တၢ်ဘျုးဒိၣ်နီၢ်မးန့ၣ်လီၤ. ဆိန့ၣ်သးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပအိၣ်ဘၣ်လၢအဂၢၤပူၤလၢတၢ်သဘျ့အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်နီၢ်မးလီၤ. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤ လၢကစၢ်သးဘိယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုး ဒီးပမိၢ်ပၢ်ဖံဖုခိၣ်ပနၢ် ပဒီပုၢ်ဒီဝဲၢ် ပတံၤဖိသကိးဖိတနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ယသးစံးဝဲ, ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤကစၢ်ဧၢ, စံးဘျုးဘၣ်ပၢ်သးဘိယွၤ ဒိၣ်နီၢ်မးန့ၣ်လီၤ. ဘူးကတၢၢ် ဒီးတနၤကျၢၤ နအိၣ်ဒီးပှၤ နပၢၤပှၤ နဆှၢပှၤ, ဒီးတကးဒံးဘၣ် နဒုးချုးန့ၢ်ဘၣ်ကဒီးပှၤလၢမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ, စံးဘျုးဘၣ်ပၢ်သးဘိယွၤ လၢသးဒီဖျၢၣ်ညါ, ဒီးတကးဒံးဘၣ် ပမ့ၢ်ကွၢ် 2025 ကစၢ်သးဘိဆှၢပှၤ အခဲအံၤန့ၣ် ပတုၤဃီၤလၢ 6 လပိုင်း လံအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ် တလါညါအံၤ ဒ်အမ့ၢ်အခီၣ်ထံးတလါ, ဒ်အမ့ၢ်မုၢ်ယဲၢ်နံၤ ကိးအဘျီဒဲး ပအိၣ်စ့ၢ်ကီးဒီးတၢ်ဒုးတၢ်အီၣ်တၢ်ထုကဖၣ်အသိးန့ၣ် ပၢ်ဧၢ, ပစံးဘျုးနၤဒိၣ်နီၢ်မး ဒီးတနံၤကျၢၤလီၤ ပကအိၣ်ဘၣ်လၢကစၢ်သးဘိယွၤအဂၢၤပူၤ လၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တနံၤညါအံၤ ကမ့ၢ်ဝဲမုၢ်နံၤသးခု မုၢ်နံၤဘၣ်ဆိၣ်ဂ့ၤလၢပဂီၢ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ် ခီဖျိလၢကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤလၢပဝဲဖိလံၤအဂီၢ်အဃိသတးဒီး ပမ့ၢ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤ, အိၣ်ပဆိးပလီၢ်ပကျဲတဒ်သိးသိးဘၣ်, ပနၣ်ရံၣ်နၢ်ဖီတၢ်အိၣ်သးသ့ၣ်တဖၣ်တဒ်သိးသိးဘၣ်, သနာ်က့လၢသးတဖျၢၣ်ဃီန့ၣ် ပအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါလၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးလီၤ. ဒီးဆိၣ်ဂ့ၤဘၣ် ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမသုလၢနီၢ်ခိဂံၢ်ဘါ နီၢ်သးအဂံၢ်အဘါ, ဒီးဝံသးစူၤမၤလၢပှဲၤန့ၢ်အဝဲမသုတၢ်လိၣ်တၢ်တိာ် တၢ်ပညိၣ်သ့ၣ်တဖၣ်, တၢ်သူၣ်မံသးမုာ် တၢ်သူၣ်ခုသးခုလၢပှဲၤန့ၣ် ကဒိးန့ၢ်ဘၣ်ဝဲဟဲလၢကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ဒ်ပဆၢအိၣ် လၢကစၢ်သးဘိယွၤအခီၣ်ထံးမဲာ်ညါအသိးန့ၣ်, ဒီးပသးခီၣ်ဆံးစ့ၢ်ကီးကဆှီဝဲကိးဒံနီၢ်ဂၤဒဲး, ဒီးကစၢ်သးမုၢ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဖီခိၣ်အဂီၢ်, ဆိၣ်ဂ့ၤသးကညီၤမၤစၢၤဘၣ် ကစၢ်အကလုၢ်ကထါ တၢ်မ့ၢ်တၢ်တီစီဆှံလၢပကနၢ်ဟူအီၤအံၤန့ၣ် ပနၢ်ဟူအီၤဝံၤဒီးသုတဝံၤဝဲဖံးတဂ့ၤ, ပကတိၢ်န့ၢ်အီၤအဂ့ၤကတၢၢ်, ပကမူထွဲအီၤအဂ့ၤကတၢၢ်အဖီခိၣ်အဂီၢ်, ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤပှၤ, ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ, ဆိၣ်ဂ့ၤဘၣ်မုၢ်တဂီၤအံၤ ကစၢ်အဖိမုၣ်လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါစ့ၢ်ကီး, ပၢၤအီၤ ကတိၤတၢ်ဒီးအီၤ, ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီး တၢ်ထုကဖၣ်သကွံာ်ကညးစ့ၢ်ကီးလီၤ. ကမ့ၢ်ဒၣ်ဝဲ တၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲ တၢ်ဘၣ်ပာ်သးဘိယွၤအသးအဂီၢ် ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပတၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤစ့ၢ်ကီး ကမ့ၢ်ဒၣ်ဝဲတၢ်ဘၣ်ကစၢ်သးဘိယွၤအသးအဂီၢ် ဝံသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဆၢကတီၢ်မုၢ်ဂီၤနၣ်ရံၣ်အံၤ ပတၢ်အိၣ်လၢကစၢ်သးဘိယွၤအခီၣ်ထံးမဲာ်ညါ တၢ်လုၢ်ကမ့ၢ်ဒၣ်ဝဲ တၢ်လုၢ်ဆိးကဲနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးညီမၤစၢၤပှၤ, အိၣ်ဒီးပှၤပၢၤပှၤဆှၢပှၤထူၣ်စုနဲၣ်ကျဲပှၤ ဆိၣ်ဂ့ၤပှၤ လၢပခိၣ်သးဘိယ့ၣ်ၡူးခရံာ် ပဃ့နၤပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤ. ပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ် ပဝဲကိးဒံၣ်နီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤအဂီၢ်, ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢ အသီန့ၣ် 507, အသီန့ၣ် 507, ယ့ၣ်ၡူးအဲၣ်ယၤ, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲး, ဒီးဒ်န့ၣ်အသိး ပကွဲမုာ်ဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ် လၢကဟဲလၢတၢ်မဲာ်ညါဒီးကတီၢ်ခိၣ်ရိၣ်မဲစ့ၢ်ကီး, ယွၤအပှၤဂီၢ်မုၢ် ယွၤအပှၤစီဆှံန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ် လၢဆှၢယွၤပှၤဂီၢ်မုၢ် ယွၤပှၤစီဆှံ လၢတၢ်သးဝံၣ်မ့ၢ်ဂ့ၤ, ဒီးပစံးဘျုးဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံၣ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖိမုၣ် လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ပကဖးဒိကနၣ်လိာ်သကိးပသးလၢကစၢ်သးဘိယွၤ အကလုၢ်ကထါန့ၣ်လီၤ. ဖဲ ဝံယံးရမံယၤ အဆၢဒိၣ် 17 အဆၢဖိ 7, 8, ဝံယံးရမံယၤ အဆၢဒိၣ် 17 အဆၢဖိ 7, 8, ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤအသးဒ်သ့ၣ်သူၣ် အသးလၢထံနံၤ, လၢအစဲၤလီၤအဂံၢ်လၢထံကျိအနံၤ, ဒီးတုၤတၢ်ကိၢ်ဟဲဝဲဒီး တထံၣ်ဘၣ်ဝဲဘၣ်. အလၣ်အိၣ်သံကစဲာ်, ဒီးနံၣ်လၢတၢ်တဟဲဆူန့ၣ်, နံၣ်လၢတၢ်တဟဲဆူဘၣ်န့ၣ် တလီၤညွံးဘၣ်ဝဲဘၣ်, ဒီးသးထီၣ်တၢ်သၣ်န့ၣ် တတုာ်ဘၣ်ဝဲဘၣ်. မုၢ်တဂီၤညါအံၤ ပှၤလၢအကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ်မူဘှံးဖီန့ၣ်လီၤ. အခဲအံၤန့ၣ် ပတၢ်ဆၢကတီၢ်လၢအဝဲစုပူၤန့ၣ်လီၤ. တၢ်ဆိန့ၣ် ပကဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, တၢ်ဘျုး, ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. ဒိးန့ၢ်ဘၣ်ကဒီးဒီးတၢ်ခွဲးတၢ်ယာ်အသီကဒီးတဘျီ, ခီဖျိလၢပၢ်သရၣ်ဒိၣ် အဝဲသ့ၣ်ဟ့ၣ်ခွဲးဟ့ၣ်ယာ်ပှၤ လၢပဝဲအမ့ၢ်ဝဲဒၣ် တၢ်ကဟုကယာ်ကၠိဖိသရၣ်သရၣ်မုၣ်သ့ၣ်တဖၣ် ဒ်သိးလၢမုၢ်ဂီၤကတီၢ်နၣ်ရံၣ်ဝဲန့ၣ် အဝဲဟ့ၣ်ပှၤတၢ်ခွဲးတၢ်ယာ် ဒ်သိးပကမၤသကိးဘၣ်တၢ်လၢမုၢ်ဂီၤဝဲအဃိသတးဒီး ပစံးဘျုးက့ၤ ပပၢ်တၢ်အိၣ်ဖှိၣ်သရၣ်ဒိၣ် ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟ့ၣ်ပှၤတၢ်ခွဲးတၢ်ယာ်ဒ်အံၤအသိးစ့ၢ်ကီးန့ၣ်လီၤ. ဒီးတဂီၤညါအံၤန့ၣ် ပကမၤလိသကိး ကစၢ်ယွၤအကလုၢ်ကထါ ဒီးယဃုထွဲထီၣ်ယဲ ဒ်ပသရၣ်မုၣ်ဖးဖျါထီၣ်တ့ၢ်ဝဲဒၣ်အသိးစ့ၢ်ကီးန့ၣ်လီၤ. လံာ်စီဆှံတီၤဝဲအံၤအဖီခိၣ်န့ၣ် ပမၤလိန့ၢ်ဘၣ်တၢ်လၢ ပရံမံယၤအိၣ် ဖဲလၢတၢ်ကိးထီၣ်အီၤ လၢကစိာ်ဝဲတၢ်စံၣ်ညီၣ်ဆူယွၤအပှၤဂီၢ်မုၢ် လၢအမ့ၢ်ဝဲဒၣ်ပှၤယူဒၤဖိသ့ၣ်တဖၣ်အအိၣ်လီၤ. ဒီးအဝဲန့ၣ်ကဘၣ်လဲၤဒုးသ့ၣ်ညါဝဲဒၣ် ယွၤအပှၤဂီၢ်မုၢ်တဖၣ် တၢ်ကမၣ်လၢအဝဲမၤဝဲဒၣ်သ့ၣ်တဖၣ်လီၤ. တချုးလၢတၢ်စံၣ်ညီၣ်ဟဲဒံးဘၣ်ဒီးန့ၣ် ပှၤယူဒၤဖိသ့ၣ်တဖၣ် ပှၤလၢအသန့ၤအသးလၢမတၤလဲၣ် ဝံဟ့ၣ်ဝဲဒၣ်တၢ်အဒိ လၢအဝဲဟ့ၣ်ပလီၢ်ဝဲ ဘၣ်ဃးဒီးတၢ်သန့ၤအသးလၢပှၤကညီဒီးယွၤအဂ့ၢ်ခံမံၤစ့ၢ်ကီးန့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပအိၣ်လၢပထံကီၢ်တဘ့ၣ်ညါအံၤအဖီခိၣ် ဒ်ပှၤဟီၣ်ခိၣ်ဖိသ့ၣ်တဖၣ်အသိး ပအိၣ်ဒီးတၢ်ကီတၢ်ခဲ ဒီးပအိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ် တၢ်လဲၤခီဖျိသ့ၣ်တဖၣ်န့ၣ် ကအိၣ်ဝဲဒၣ်အါမးစ့ၢ်ကီးလီၤ. ဒီးခဲအံၤပမ့ၢ်ကွၢ်ဝဲဒၣ်ပထံပကီၢ်အတၢ်အိၣ်သး တၢ်ဒုးတၢ်ယၤသ့ၣ်တဖၣ်န့ၣ်ဆူၣ်ထီၣ်ဝဲ ဒီးတဆီဘၣ်တဆီန့ၣ် ဟဲတုၤဃီၤဆူပဝဲသ့ၣ်တဖၣ်အအိၣ်လီၤ. ပဝဲတနီၤဒုး ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤအိၣ်, ဒီးတနီၤဒုး တလဲၤခီဖျိဘၣ်ကွၢ်ဆၢၣ်မဲာ်ဒံးဝဲဘၣ်, ဒီးတနီၤန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကအိၣ်ဘၣ်မုာ်ခုၣ်ခုၣ်အိၣ်ဝဲဒၣ်စ့ၢ်ကီးလီၤ. ဒီးတနီၤဒုးကအုကစွါဝဲဒၣ်လၢထံကီၢ်တဘ့ၣ်ညါအံၤအတၢ်အိၣ်သးအဖီခိၣ်အဃိသတးဒီးန့ၣ် တၢ်ပှ့ၤဒိၣ်ကလံၤဒိၣ် ဒီးခီဖျိလၢတၢ်ဆူးတၢ်ဆါသ့ၣ်တဖၣ်အဃိ ဘၣ်လဲၤခီဖျိဝဲဒ်အံၤအဃိသတးန့ၣ် ပကသန့ၤပသးလၢမတၤလဲၣ်န့ၣ် ပကမၤလိသကိးဒ်လာ်အံၤစ့ၢ်ကီးန့ၣ်လီၤ. တၢ်တၢတဘီမ့ၢ်ဝဲဒၣ် ပှၤလၢအသန့ၤအသးလၢပှၤကညီ, ပှၤလၢအသန့ၤအသးလၢပှၤကညီ, လံာ်ဝံယံးမံယၤအဆၢဒိၣ် 17 အဆၢဖိ 5, 6 န့ၣ်, ယွၤစံးဒ်အံၤ, ပှၤလၢအသန့ၤအသးလၢပှၤကညီ, ဒီးပာ်ပှၤကညီလၢအစိအကမီၤ, ဒီးအသးလဲၤသဒၣ်ယွၤန့ၣ် ဘၣ်ဆူၣ်အၢဝဲလီၤ. ဒီးကမၤအသးဒ်ပထိးသ့ၣ်ဂၢၢ်ဂၢၢ်လၢ ပှၤမုၣ်ကနၢအသိးန့ၣ်လီၤ. တုၤတၢ်ဂ့ၤဟဲဒီးတထံၣ်ဘၣ်ဝဲဘၣ်, ဒီးကအိၣ်ဝဲလၢဟီၣ်ခိၣ်ဃ့လၢပှၤမုၣ်ကနၢအပူၤ, လၢဟီၣ်ခိၣ်အိၣ်ဒီးအံသၣ် ဖဲပှၤတအိၣ်တဆိးဘၣ်လၢအပူၤန့ၣ်လီၤ. လံာ်စီဆှံတီၤအံၤန့ၣ် တဲဖျါပှၤဘၣ်ဃးလၢပှၤလၢအသန့ၤအသးလၢပှၤကညီအဂ့ၢ်စ့ၢ်ကီးန့ၣ်လီၤ. ဒ်ပှၤကညီအတၢ်ဘၣ်ထွဲ အိၣ်ဒီးပှၤကညီအသိးန့ၣ်, တၢ်လၢပကသန့ၤပသးဆိကတၢၢ်န့ၣ် ကမ့ၢ်ဝဲဒၣ်ပှၤကညီစ့ၢ်ကီးန့ၣ်လီၤ. ဘၣ်ဆၣ်တၢ်ကီတၢ်ခဲ, တၢ်ကိၢ်တၢ်ဂီၤ ဟဲတုၤအိၣ်ပှၤအဆၢကတီၢ်န့ၣ်, ပကသန့ၤပသးအဆိကတၢၢ်န့ၣ်, တဂၤဒီးတဂၤလၢပှၤကညီန့ၣ် တမ့ၢ်တၢ်အညီလၢပဝဲသ့ၣ်တဖၣ်အဂီၢ်ဘၣ်. အဃိန့ၣ် ဝံယံးမံယၤအဝဲကွဲးန့ၢ်ဝဲပှၤယူဒၤဖိသ့ၣ်တဖၣ်လၢ ပှၤလၢအသန့ၤအသးလၢပှၤကညီ, ဒီးပာ်ပှၤကညီလၢအစိအကမီၤ, ဒီးအသးလဲၤသဒၣ်ယွၤန့ၣ် ဘၣ်ဆူၣ်အၢဝဲအဂ့ၢ်စ့ၢ်ကီးန့ၣ်လီၤ. တၢ်ဆူၣ်အၢအံၤန့ၣ် တၢ်ကမၤအသးဒ်လဲၣ်, ဒီးကမၤအသးဒ်ပထိးသ့ၣ်ဂၢၢ်ဂၢၢ်န့ၣ်လီၤ. ပမၤလိသ့ၣ်ဝဲအံၤဒီး ပထံၣ်န့ၢ်လၢ မ့ၢ်သ့ၣ်တ့ၢ်မုၢ်လၢအဒိၣ်ထီၣ်ဝဲဒၣ်လၢ ပှၤမုၣ်ကနၢ, ဒီးဖဲသ့ၣ်အံၤဒိၣ်ထီၣ်ဝဲအလီၢ်န့ၣ် သ့ၣ်အဂုၤအဂၤန့ၣ် တဒိၣ်ထီၣ်ဝဲဘၣ်စ့ၢ်ကီးဘၣ်. တဒ်သိးဝဲဒၣ်သ့ၣ်အဂုၤအဂၤ, ဒီးတဒ်သိးဝဲဒၣ်သ့ၣ်ဝဲအံၤအဃိသတးန့ၣ် အဝဲသ့ၣ်တဖၣ်ဒိၣ်ထီၣ်ဝဲဒ်သိးသ့ၣ်ဝဲအံၤန့ၣ်တသ့ဘၣ်. ဒီးသ့ၣ်ဝဲအံၤန့ၣ် ပသ့ၣ်ညါဘၣ် အဝဲဒိၣ်ထီၣ်ဝဲတၢ်အလီၢ်န့ၣ် အိၣ်ဝဲဒၣ်ထဲအံသၣ် ဒီးဟီၣ်ခိၣ်လၢအဃ့စ့ၢ်ကီးန့ၣ်လီၤ. မတၤမးတဒိၣ်ထီၣ်ဒီးအီၤ ဒ်သိးအံၤဘၣ်. အဃိသတးန့ၣ် လံာ်စီဆှံပာ်ဖျါဝဲလၢ တုၤတၢ်ဂ့ၤဟဲန့ၣ်တထံၣ်ဘၣ်ဝဲဘၣ်န့ၣ်လီၤ. ကအိၣ်ကဆိးဝဲလၢဟီၣ်ခိၣ်ဃ့လၢပှၤမုၣ်ကနၢအပူၤ, ကန့ၢ်ကအီဘၣ်ဝဲဒၣ်ထံကဆှီအဝဲန့ၣ် တညီဝဲလၢအဂီၢ်ဘၣ်. အဃိသတးန့ၣ် ဝံယံးမံယၤဒိလီၤဝဲပှၤလၢအသန့ၤအသးလၢပှၤကညီ, ကမၤအသးဒ်သ့ၣ်တကလုာ်အံၤ အတၢ်အိၣ်မူန့ၣ်ကဃ့စိာ်ဃ့ထီ, ကပှဲၤဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ, တၢ်ဂ့ၢ်ဟဲသနာ်က့န့ၣ် ခီဖျိလၢအဝဲသ့ၣ်တဖၣ်သန့ၤအသးလၢပှၤကညီအဃိန့ၣ် တထံၣ်ဝဲတၢ်ဂ့ၢ်ဘၣ်န့ၣ် လံာ်စီဆှံန့ၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးလၢလံာ်စီဆှံအပူၤန့ၣ် ပှၤလၢအသန့ၤအသးလၢပှၤကညီန့ၣ်အိၣ်ဝဲဒၣ်အါမး, ပမ့ၢ်ဖးဒီး ပကထံၣ်ဘၣ်ဖဲလံာ်ခံစီၤပၤအဆၢဒိၣ် 1 ဖဲန့ၣ် ပကထံၣ်ဘၣ်ဝဲဒၣ် စီၤပၤအဃါစယၤအဂ့ၢ်စ့ၢ်ကီးန့ၣ်လီၤ. ဖဲစီၤပၤဝဲသံဝံၤအလီၢ်ခံန့ၣ် မိၢ်အပူထီၣ်ဝဲဒၣ်အံၣ်စရ့လးအဃိန့ၣ် စီၤပၤအဃါစယၤန့ၣ် လီၤတဲာ်ဝဲဒၣ်လၢတၢ်တူၢ်ဖျိလၢ ဒၢးလၢထးခီတဒၢးလၢၡၤမရံအပူၤလီၤ. အဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကတီၢ်န့ၣ် တၢ်ဆါန့ၣ်အိၣ်ထီၣ်ဝဲဒၣ်စ့ၢ်ကီးလီၤ. ဒီးမၢလီၤဝဲဒၣ်ကလူးတဖၣ် လဲၤဝဲဒၣ်ဆူဃ့ဘြိၣ်လၢအမ့ၢ်ဝဲဒၣ် အကစၢ်လၢအမ့ၢ်ဝဲဒၣ် ဘၤလးစဘူၣ်အအိၣ်ဒီး မၢအဝဲလဲၤသံကွၢ်ဝဲဒၣ်တၢ်လၢအမ့ၢ်ဝဲဒၣ် ကအိၣ်မူဒံးဝဲဒၣ်အဂ့ၢ်ဧါ, မ့တမ့ၢ်န့ၣ် ကသံဒံးဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်တသုးဘူးအသးဆူကစၢ်ယွၤ, ဒီးတသန့ၤအသးဆူကစၢ်ယွၤအအိၣ်ဘၣ်. မ့ၢ်တခီန့ၣ် မၢလီၤဝဲကလူးတဖၣ်, ဒီးကလူးတဖၣ်န့ၣ်ဒ်အကစၢ်စီၤပၤမၢအီၤအသိးဒီး အဝဲသ့ၣ်တဖၣ်န့ၣ် လဲၤဒီး ပသ့ၣ်ညါဘၣ်အဝဲဖဲလဲၤဝဲဒၣ်ကျဲအဆၢကတီၢ်န့ၣ် ဘၣ်သဂၢၢ်ဝဲဒီးဝံအ့လံယၤန့ၣ်လီၤ. ဒီးဖဲန့ၣ်ဝံဟဲသဂၢၢ်အီၤ, ဒီးပမ့ၢ်ဘၣ်တဲ ဝံမၢအက့ၤတဲဘၣ်ဝဲဒၣ်အစီၤပၤလၢအမ့ၢ်ဝဲဒၣ် လၢအံၣ်စရ့လးအပူၤန့ၣ် ကစၢ်ယွၤတအိၣ်ဘၣ်ဝဲဘၣ်, ဒီးမ့ၢ်ကစၢ်ယွၤန့ၣ် မ့ၢ်တသ့တမၤတဘၣ်လၢကမၤဘျါဝဲဒၣ်အတၢ်ဆူးတၢ်ဆါဘၣ်. ဘၣ်မနုၤအဃိလၢအဝဲဘၣ်လဲၤသံကွၢ်ဝဲဒၣ်ကစၢ်အဝံအဂၤတဖၣ်လဲၣ်န့ၣ်ဒီး ပကထံၣ်ဘၣ်ဝဲဒၣ်, ဒီးကလူးန့ၣ် ကလူးတဖၣ်န့ၣ် အဝဲက့ၤတဲဘၣ်အီၤ အကစၢ်စီၤပၤကစီဒီး ဘၣ်ဆၣ်သနာ်က့ စီၤပၤဝဲန့ၣ်တပီၢ်ယၢ်လီၤက့ၤအသးဘၣ်နီၤ, အဝဲဟဲက့ၤဒီး လဲၤဝဲဒၣ်ဆူကစၢ်အအိၣ်, ဒီးတကွဲဝဲဒၣ်ဝံအ့လံယၤလၢအမ့ၢ်ဝဲဒၣ် ယွၤအပှၤကညီလၢကမၤဘျါက့ၤအတၢ်ဆူးတၢ်ဆါဘၣ်နီၤ. မ့မ့ၢ်တခီန့ၣ် အဝဲန့ၣ် ပျဲလီၤဝဲဒၣ် ပှၤ 50 အခိၣ်ဒီး အပှၤ 50 ဒီးမၢဝဲဒၣ်အတၢ်လဲၤ, ဒီးပှၤ 50 အခိၣ်အံၤန့ၣ် ဖဲအဝဲလဲၤတုၤဝဲဒၣ်လၢကစၢၢ်အခီၣ်ထံးန့ၣ် ပသ့ၣ်ညါဘၣ်လၢ လဲၤတုၤဝဲလၢဝံအ့လံယၤအိၣ်အလီၢ်ဖဲန့ၣ် ပထံၣ်ဘၣ်ဝဲဒၣ် မ့ၣ်အူန့ၣ်ဟဲလီၤဝဲဒၣ်လၢမူခိၣ် ဒီးအီၣ်ကွံာ်ဝဲဒၣ်အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်တဲခံဘျီတဘျီစ့ၢ်ကီး မၢဝဲဒ်န့ၣ်အသိးလီၤ. ဒီးသၢဘျီတဘျီစ့ၢ်ကီး မၢဝဲဒ်န့ၣ်အသိးလီၤ. ဒီးပသ့ၣ်ညါဘၣ်တၢ်မၤအသးလၢ မ့ၣ်အူန့ၣ်ဟဲလီၤ, ဒီးပသ့ၣ်ညါဘၣ်လၢမ့ၣ်အူန့ၣ်အီၣ်ကွံာ်အီၤ ဒ်အပူၤကွံာ်ခံဘျီတဘျီအသိးစ့ၢ်ကီးန့ၣ်လီၤ. ဒီးလၢခံကတၢၢ်န့ၣ် ပထံၣ်ဘၣ်ဝဲဒၣ်လၢဝံအ့လံယၤမၢလီၤဝဲဒၣ် ပှၤတဂၤလၢ ကလဲၤတဲဘၣ်ဝဲဒၣ်စီၤပၤအဃါစယၤလၢ ခီဖျိအဝဲလဲၤသဒၣ်ဝဲဒၣ်ကစၢ်ယွၤဒီး အဝဲလဲၤသန့ၤဝဲဒၣ် ပှၤကညီ ဒီးလဲၤသံကွၢ်တၢ်လၢဃ့ဘြိၣ်အကစၢ်လၢအမ့ၢ်ဝဲဒၣ် ဘၤလးစဘူၣ်အဃိဒီး သံဒီးကသံသပှၢ်ကတၢၢ် ခီဖျိလၢအတၢ်ဆူးတၢ်ဆါန့ၣ်လီၤ. စီၤပၤအဃါစယၤဘၣ်သံကွၢ်တၢ် ပသ့ၣ်ညါဘၣ် ဘၣ်သံဝဲဒၣ်လၢတၢ်ဆူးတၢ်ဆါန့ၣ်လီၤ. ခီဖျိအဝဲသံကွၢ်တၢ်လၢဃ့ဘြိၣ်အကစၢ်လၢဘၤလးစဘူၣ်ဒီး သန့ၤအသးလၢပှၤကညီအဃိစ့ၢ်ကီးန့ၣ်လီၤ. တၢ်မၤအသးအံၤန့ၣ် မ့ၢ်တၢ်မၤလိဖးဒိၣ်တမံၤလၢ ပဝဲနၤယၤသ့ၣ်တဖၣ်အဂီၢ်လီၤ. လၢပကသန့ၤပသးလၢမတၤလဲၣ်အဂ့ၢ်စ့ၢ်ကီးလီၤ. ပှၤလၢအပာ်ပှၤကညီလၢအအိၣ်ဒီးတၢ်စိတၢ်ကမီၤန့ၣ် သံဒီးကသံန့ၣ်လီၤ. အခီပညီန့ၣ် ကဘၣ်တၢ်ဆိၣ်အၢန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်တၢတဘီလၢအသန့ၤအသးလၢပှၤကညီန့ၣ်လီၤ. တၢ်ခံဘီတဘီ, ပှၤလၢအသန့ၤအသးလၢကစၢ်ယွၤ, ပှၤလၢအသန့ၤအသးလၢကစၢ်ယွၤ. ယံးရမံယၤ 17 အဆၢဖိ 7 တုၤလၢ 8 န့ၣ်, ပှၤလၢအသန့ၤအသးလၢယွၤ လၢအတၢ်သန့ၤအလီၢ်န့ၣ် ဘၣ်ဆိၣ်ဂ့ၤဝဲလီၤ. ကမၤအသးဒ် သ့ၣ်သူၣ်လီၤအသးလၢထံနံၤ လၢအဆဲးလီၤအဂံၢ်လၢထံကျိအနံၤ, ဒီးတုၤတၢ်ကိၢ်တၢ်ဂီၤဟဲဒီးတထံၣ်ဘၣ်ဝဲဘၣ်. အလၢ်အိၣ်သံကစဲၣ်, ဒီးနံၣ်လၢတၢ်တဟဲဆူၣ်ဘၣ်န့ၣ် တလီၤနွံဘၣ်ဝဲဘၣ်, ဒီးသးထီၣ်တၤသၣ်န့ၣ်တတုာ်ဘၣ်ဝဲဘၣ်န့ၣ်လီၤ. ပှၤခံကလုာ်တကလုာ် မ့ၢ်ပှၤလၢအသန့ၤအသးလၢယွၤန့ၣ်လီၤ. ယံးရမံယၤ 17:8 ဒီး 7 တုၤလၢ 8 န့ၣ် ပာ်ဖျါဝဲ ဒီးသိၣ်လိပှၤ, ပှၤလၢအသန့ၤအသးလၢယွၤန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤန့ၣ်လီၤ. ပှၤအံၤန့ၣ်ကလီၤဂာ်ဒီး သ့ၣ်လၢအသူၣ်လီၤအသးလၢထံနံၤန့ၣ်လီၤ. သ့ၣ်တထံၣ်အံၤအိၣ်သူၣ်လီၤအသးလၢထံဖိကျိအနံၤ, ဒီးအဝဲန့ၣ်အဂံၢ်ဆဲးလီၤအသးလၢထံနံၤအဃိန့ၣ်, အဂံၢ်အီဘၣ်ထံဒီးလါဟ့ဝဲထီဘိ, ဒီးအမုၢ်အဘိအတြၢ်သ့ၣ်တဖၣ်န့ၣ်ဒိၣ်ထီၣ်ဝဲ, ဒီးတၢ်မ့ၢ်တဆူၣ်ဘၣ်ဆၣ်ဒီးန့ၣ်, ဒီးတၢ်မ့ၢ်ကိၢ်ဘၣ်ဆၣ်န့ၣ် အဝဲန့ၣ်အလၢ်တလီၤနွံဘၣ်, အလၢ်အိၣ်သံကစဲၣ်ဒီးလါဟ့ဝဲဒၣ်ထီဘိ, ဒီးသးထီၣ်ဝဲဒၣ်တတုာ်ဘၣ်စ့ၢ်ကီးန့ၣ်လီၤ. အဝဲန့ၣ်ပကထံၣ်ဘၣ်လၢပှၤကိးဂၤဒဲး အိၣ်ဒီးတၢ်တမံၤမံၤ လၢကပာ်ဂံၢ်ပာ်ဘါဝဲဒီး သန့ၤအသးလၢအဂီၢ်န့ၣ်အိၣ်ဝဲဒၣ်. ပှၤတနီၤနီၤန့ၣ် ကသန့ၤအသးလၢအတၢ်ကူၣ်ဘၣ်ကူၣ်သ့, တၢ်ဃံတၢ်လၤဒီးတၢ်ထူးတၢ်တီၤ, ဒီးတၢ်စိတၢ်ကမီၤသ့ၣ်တဖၣ်, ဒီးတၢ်စုတၢ်ကဝဲၤလၢအအိၣ်ဒီးန့ၣ်ကအိၣ်ဝဲဒၣ်အါမး, ဒီးပှၤကညီလၢအသန့ၤအသးန့ၣ်ကအိၣ်ဝဲဒၣ် တၢ်လၢအဂၤန့ၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်လံာ်စီဆှံန့ၣ်စံးဝဲဒၣ်လၢ ပှၤလၢအသန့ၤအသးလၢကစၢ်ယွၤ အတၢ်အိၣ်မူအတၢ်ကီတၢ်ခဲလၢအမ့ၢ်တၢ်ကိၢ်တၢ်ဂီၤ, အတၢ်ကွၢ်ဆၢၣ်မဲာ်သ့ၣ်တဖၣ်, အတၢ်အိၣ်မူအတၢ်လဲၤခီဖျိသ့ၣ်တဖၣ်န့ၣ် အဂ့ၢ်ဆဲးလီၤအသးလၢကစၢ်ယွၤလၢအမ့ၢ်ထံမူအဃိန့ၣ် ခီဖျိအသ့ၣ်ညါယွၤ, အနာ်ယွၤ, မုၢ်လၢ်တၢ်လၢကစၢ်ယွၤ, ဒီးသန့ၤအသးလၢကစၢ်ယွၤဒီးအဝဲအတၢ်အိၣ်မူန့ၣ်တလီၤနွံဘၣ်. အခီပညီန့ၣ် တတုၤဝဲဒၣ်ဆူတၢ်ဟးဂူာ်ဟးဂီၤဘၣ်စ့ၢ်ကီးန့ၣ်လီၤ. အဝဲကအိၣ်ဒီးတၢ်သၣ်လၢအတတူာ်ဘၣ်ဆိၣ်ဂ့ၤဒီးဘၣ်ဘျုးဘၣ်ဖှိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ်ဒၤနံးယ့လးအပူၤ ပှၤယူဒၤသးစၢ်လၢအမ့ၢ်ဝဲဒၣ်ဒၤနံးယ့လးဒီးတံၤသကိးသၢဂၤအဂ့ၢ်န့ၣ်လီၤ. အဝဲမ့ၢ်ဝဲဒၣ်ပှၤယူဒၤဖိသ့ၣ်တဖၣ်, ဒီးဒိၣ်ထီၣ်ဒ်ပှၤယူဒၤဖိသ့ၣ်တဖၣ်အသိး, ဒီးဒိၣ်ထီၣ်ဒ်ပှၤယူဒၤဖိသ့ၣ်တဖၣ်အတၢ်သိၣ်တၢ်သီ အတၢ်ဆဲးတၢ်လၤ ဒီးအတၢ်ဘူၣ်တၢ်ဘါအသိးန့ၣ်လီၤ. အဝဲမ့မ့ၢ်ဝဲဒၣ်သးစၢ် နာ်သက့န့ၣ် ယူဒၤအတၢ်သိၣ်တၢ်သီ လၢအမ့ၢ်ဝဲဒၣ်ကဘၣ်အိၣ်ဒီးကစၢ်ထဲတဂၤအိၣ်န့ၣ် အိၣ်သူၣ်လီၤအသးလၢအဝဲသ့ၣ်တဖၣ်အသူၣ်ကံၢ်အသးလဲပူၤအဃိသတးန့ၣ် ပမ့ၢ်ကွၢ်ဖဲလၢဘၤဘူလိၣ်အဝဲဒုးနၢၤဝဲဒၣ်ပှၤယူဒၤဖိတဖၣ်ဒီး က့ၤစိာ်မၢကၢကွံာ်ဝဲဒၣ်အဝဲသ့ၣ်တဖၣ်အခါန့ၣ် အဝဲန့ၣ်သန့ၤအသးလၢကစၢ်ယွၤ ဒီးဒုၣ်တၢ်အီၣ် တၢ်လၢစီၤပၤအတၢ်အီၣ်အဝဲတအဲၣ်ဒိးန့ၣ် အဝဲဒုးဝဲဒီးမၤပူၤဖျဲးအသး, ဒီးအဝဲန့ၣ် မ့ၢ်ဘၣ်တဲဃ့အီၣ်ဒၣ်ထဲတၢ်ဒိးတၢ်လၣ်သ့ၣ်တဖၣ်လီၤ. ဒီးတကးဒံးဘၣ် ဖဲလၢပှၤအါဂၤန့ၣ် ဘါထီၣ်တၢ်ဂီၤအခါန့ၣ် စီၤဒၤနံးယ့လးအဝဲန့ၣ် ဃ့ဘါထုကဖၣ်ဝဲဒၣ် တၢ်တနံၤသၢဘျီ ဒီးဃၣ်ဝဲအမဲာ်ဆူယရူၤၡလ့ၣ်န့ၣ်လီၤ. လၢကျဲဒ်အံၤအဃိန့ၣ် အဝဲန့ၣ် ဘၣ်တၢ်ကူၣ်အၢအီၤ ဒီးဘၣ်တၢ်ထၢနုာ်အီၤလၢခ့ယုၢ်ကပိာ်ပူၤဘၣ်ဆၣ်န့ၣ် ကစၢ်ယွၤမၤပူၤမၤဖျဲးအီၤစ့ၢ်ကီးန့ၣ်လီၤ. အခီပညီန့ၣ် မ့ၢ်ပှၤလၢအသန့ၤအသးလၢယွၤအဃိန့ၣ် ဘၣ်ဆိၣ်ဂ့ၤဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ စီၤၡၤဒြးဒီးတံၤသကိးတဖၣ် စီၤပၤမၤလိာ်လၢကဘၣ်ဘါထီၣ်ဝဲဒၣ်တၢ်ဂီၤထူ လၢစီၤပၤတ့ဝဲအခါန့ၣ် အဝဲန့ၣ် ထီဒါဝဲဒၣ်စီၤပၤအကလုၢ်ဒီးသန့ၤအသးထဲကစၢ်ယွၤအဃိန့ၣ် မ့ၢ်ဘၣ်တၢ်ထၢနုာ်အီၤလၢမ့ၣ်အူပူၤဘၣ်ဆၣ်သနာ်က့န့ၣ် ခိၣ်သူတဘိဒၣ်လဲာ်န့ၣ် မ့ၣ်အူတအီၣ်ဘၣ်န့ၣ်လီၤ. စံးထီၣ်ပတြၢၤ 125 အဆၢဖိ 1 စံးဝဲ, ပှၤလၢအသန့ၤအသးလၢယွၤန့ၣ် မၤအသးဒ်ကစၢၢ်စံယိၣ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. သရၣ်ဖးဒိၣ်တဂၤစံးဝဲဒၣ်, ဖဲနနာ်ဒီးသန့ၤနသးလၢယွၤအါအါန့ၣ် နကထံၣ်ဘၣ်တၢ်ကဲထီၣ်လိၣ်ထီၣ်အဒိၣ်အမုၢ်လၢနဟံၣ်နဃီအပူၤ, လၢနတၢ်ဖံးတၢ်မၤအပူၤဒီးလၢနတၢ်အိၣ်မူအပူၤန့ၣ်လီၤ. ဒ်န့ၣ်အသိးလီၤ. တၢ်ကွဲးတတီၤစံးဝဲဒၣ်, သန့ၤနသးလၢကစၢ်ယွၤတက့ၢ်. ဖဲနတၢ်ကီတၢ်ခဲတဖၣ် ဖျါလၢနပၢၤအီၤတန့ၢ်လၢၤဘၣ်အကတီၢ်ဒၣ်လဲာ်န့ၣ် အဝဲပၢၤဃာ်တၢ်ခဲလၢာ်ထီဘိလၢနၤလီၤ. အဃိသတးန့ၣ် ပဝဲကိးဂၤဒဲး ပကဘၣ်သန့ၤပသးထဲဒၣ်ကစၢ်ယွၤတဂၤဒီး ဒိးသန့ၤထီၣ်ပသးထဲဒၣ်လၢကစၢ်ယွၤအအိၣ်ပူၤန့ၣ် ပကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤခူသူၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလၢခံလီၤ, ကတိၤဒိအဆၢဒိၣ် 29 အဆၢဖိ 25 စံးဝဲ, တၢ်ပျံၤပှၤကညီန့ၣ် ဟဲစိာ်ဝဲဒၣ်ပျံၤသကွီၤလီၤ. မ့မ့ၢ်ပှၤလၢအသန့ၤအသးလၢယွၤန့ၣ် ကအိၣ်ခၢၣ်သနၢၣ်လီၤ. ဖဲပအိၣ်မူလၢဟီၣ်ခိၣ်အဆၢကတီၢ်န့ၣ် တၢ်ဆီၣ်သနံးပှၤန့ၣ်ကအိၣ်ဝဲဒၣ်အါမး, ဒီးတၢ်သ့ၣ်တဖၣ်အံၤန့ၣ် ကဆှၢပှၤဆူတၢ်ကီတၢ်ခဲအိၣ်လီၤ. အဃိသတးန့ၣ် ပကဃုထၢတၢ်မၤစၢၤ ဒီးတၢ်သန့ၤအလီၢ်တမံၤမံၤလီၤ. လၢတၢ်န့ၣ်အဃိန့ၣ် ဒ်သိးပဝဲပှၤကညီအသိးန့ၣ် ပဃ့ၢ်ဆူပှၤကညီအအိၣ်ဒီး ပကသန့ၤပသးလၢပှၤကညီအအိၣ်လီၤ. တုၤပသန့ၤပသးလၢပှၤကညီအအိၣ်န့ၣ် ပကဲထီၣ်ဝဲဒၣ်ပှၤကညီအကုၢ်လီၤ. ဒီးပှၤကညီမ့ၢ်မၢပှၤန့ၣ် ပဘၣ်မၤလီၤ ဒီးပအိၣ်ဘၣ်ဒၣ်လၢပျံၤသကွီၤအပူၤလီၤ. အဃိသတးန့ၣ် မ့မ့ၢ်ပှၤသ့ၣ်တဖၣ်လၢ အသန့ၤအသးလၢကစၢ်ယွၤန့ၣ်တဒ်န့ၣ်ဘၣ်နီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်, ဒီးအိၣ်ဒီးတၢ်နာ်, ဒီးပကဘၣ်အိၣ်ဒီးပှၤသ့ၣ်တဖၣ်လၢအိၣ်မံသူၣ်မံသးလၢယွၤအတၢ်ဆိၣ်ဂ့ၤဆိၣ်ဝါအပူၤ, ဒီးပှဲၤမးဒီးအသူအသ့ၣ်အလၤကပီၤ, ဒီးတၢ်ဆိၣ်ဂ့ၤဆိၣ်ဝါန့ၣ် ကအိၣ်စ့ၢ်ကီးလၢပလိၤ ခီဖျိလၢပသန့ၤပသးလၢကစၢ်ယွၤန့ၣ်လီၤ. ပကဘၣ်သ့ၣ်ညါလီၤ. ပှၤလၢအသန့ၤအသးလၢကစၢ်ယွၤန့ၣ် တကဒံတကဒါဘၣ်, ဘၣ်ဆိၣ်ဝဲဒၣ်ထီဘိစ့ၢ်ကီးန့ၣ်လီၤ. အဃိသတးဒီးမုၢ်ဂီၤကတီၢ်နၣ်ရံၣ်ဝဲအံၤ ဒ်လံာ်စီဆှံတီၤအံၤတဲဘၣ်ပှၤအသိး တၢ်ဂ့ၢ်ခံဘီ, ပှၤလၢအသန့ၤအသးလၢပှၤကညီဒီး ပှၤလၢအသန့ၤအသးလၢကစၢ်ယွၤလီၤ. ပမ့ၢ်သန့ၤပသးလၢပှၤကညီဒ်ဒီး ပကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် တၢ်မနုၤမးမၤစၢၤပှၤတသ့ဘၣ်. ဒီးပမ့ၢ်သန့ၤပသးလၢကစၢ်ယွၤဒ်ဒီး ဖဲပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် ကစၢ်ယွၤကမၤစၢၤပှၤ ဒီးကစၢ်ယွၤကအိၣ်ဒီးပှၤထီဘိစ့ၢ်ကီးန့ၣ်လီၤ. အဝဲမ့ၢ်ဒၣ် မုၢ်တဂီၤညါအံၤအတၢ်ဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်ဝဲဒၣ်ဖိမုၣ်ဖိခွါသ့ၣ်တဖၣ်လၢတၢ်သးဝံၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ် လၢမုၢ်တဂီၤညါအံၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်က့ၤစ့ၢ်ကီး ဖိမုၣ်ဖိခွါ ဖိသ့ၣ်တဖၣ် လၢကိးဒံးနီၢ်ဂၤဒဲး သးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိ ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်ဒိၣ်န့ၣ်လီၤ. တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးကစၢ်သးဘိယွၤဒိၣ်နီၢ်မး လၢအဘျုးအဖှိၣ်ဘၣ်ပှၤထူးထူးတီၤတီၤအဃိန့ၣ်လီၤ. ဒီးတကးဒံးဘၣ်မုၢ်တဂီၤအံၤ ပစံးဘျုးဘၣ်စ့ၢ်ကီးပသရၣ်မုၣ် လၢဟ့ၣ်ခီဟ့ၣ်နီၤပှၤ ဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤလၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပသရၣ်ဒိၣ်လၢခဲခၢၣ် လၢကဘိၣ်ဘံပှၤ ကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးတကးဒံးဘၣ် မ့ၢ်ဝံၤတဂီၤညါအံၤတပတီၢ်လၢ ကဟ့ၣ်က့ၤပှၤတၢ်ဆိၣ်ဂ့ၤမ့ၢ်ဂ့ၤ, ဒီးဒိၣ်န့ၢ်အါန့ၢ် စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲးစ့ၢ်ကီးန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၢ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အဆိန့ၣ် ပကရူၢ်သကိး ပဂီၤထၢၣ်သၢ ပမီထိၣ်လၢအဆိန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. လၢတီလီၤယၤ လၢယ ကဘါထုကဖၣ်သကိး လၢတၢ်သးတဖျၢၣ်ဃီ, ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ အၤဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. တနၤညါအံၤ ပမံဘၣ် ဒီးပဖုးသံနီၣ်ဘၣ်လၢပလီၢ်မံခိၣ်, ပဝဲသ့ၣ်တဖၣ်ဘူးဒံးဒီးတၢ်အခွဲး, ခီဖျိလၢကစၢ်ယွၤပာ်မူပှၤအဃိတၢ်ဘျုးလီၤ. ကစၢ်သးဘိယွၤဧၢ, တၢ်ဘျုးဒိၣ်အါ လၢနတဃ့ပှၤအပှ့ၤနီတဘ့ၣ်ဘၣ်, ဒီးနဟ့ၣ်ပှၤမုၢ်နံၤလၢအပှဲၤဒီးနတၢ်ဆိၣ်ဂ့ၤအသီ, ဒီးနပာ်မူဒံးပဝဲသ့ၣ်တဖၣ်ဒီးန့ၢ်ဒံးပှၤသးသမူအဃိန့ၣ်, ပတၢ်သါထီၣ်သါလီၤကိးအထံၣ်ကိးအဘီ, နမ့ၢ်ကစၢ်တဂၤလၢသးစဲဝဲဒၣ်ပဝဲသ့ၣ်တဖၣ်အဃိဒီးတၢ်ဘျုးလီၤ. ကစၢ်ဧၢ, ပမ့ၢ်နတၢ်, ဒီးနတ့အီၤလၢနဂီၢ်အဃိဒီး ပသးခုလၢပမ့ၢ်ပှၤလၢဘၣ်ထွဲ ဒီးကစၢ်ယွၤအဃိ, တနံၤအံၤနဒုးနၢ်ပၢၢ်ပှၤနကလုၢ်ကထါ, ခီဖျိလၢကစၢ်အဖိမုၣ် သးမူဘှ့ၣ် ပတၢ်သန့ၤ မ့ၢ်ဒၣ်ကစၢ်ယွၤလီၤ. ပဘၣ်အိၣ်စဲဘူးဒီးပကစၢ်ယွၤလီၤ. ပကဘၣ်ဒ်ဒ့ဒီးထူၣ်မိၢ်ပှၢ်ဘၣ်ထွဲလိာ်သးအသိးန့ၣ်, တၢ်ဘၣ်တ့ဒီးတၢ်ဘၣ်တ့အကစၢ် ကဘၣ်အိၣ်စဲဘူးဒီးအသးဘၣ်လီၤ. ဘၣ်ဆၣ်ကစၢ်အိၣ်တၢ်လၢပဝဲသ့ၣ်တဖၣ် တဘျီဘျီတၢ်ဘၣ်ပသးန့ၣ် ဒိၣ်န့ၢ်ဒံးတၢ်ဘၣ်ကစၢ်ယွၤအသးအဃိန့ၣ်, ဒ်ပဆၢန့ၢ် ဒီးပမၤဘၣ်ဝဲအဃိ ပတၢ်အိၣ်မူန့ၣ် လီၤဂာ်ဒီးပထီၣ်သ့ၣ်ညါရၤ လၢအိၣ်လၢဟီၣ်ခိၣ်လၢအံသၣ်ဟီၣ်ခိၣ် အသိးတဘျီဘျီဖျါလၢ ပအိၣ်ဒီးတၢ်ဘှံးတၢ်လီၤတီၤ, ပအိၣ်ဒီးတၢ်သူၣ်ဘှံးသးဘှံး, ပအိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်သ့လီၤ. အဃိကစၢ်ဧၢ နကလုၢ်ကထါဒ်ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢပကလီၤဂာ်က့ၤ ဒီးပှၤလၢအသန့ၤအသးလၢတၢ်ဘၣ်တ့ဒုးကစၢ်လၢအမ့ၢ်ယွၤ, ဒီးဒုးအးလီၤဘၣ်ပသးလၢနစုပူၤအဃိတၢ်ဘျုးလီၤ. ဆိၣ်ဂ့ၤဘၣ်တဂီၤညါအံၤသရၣ်မုၣ် လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, နကဆိၣ်ဂ့ၤအီၤမ့ၢ်သးစၢ်လီၤ. မ့ၢ်ပှၤလၢအမၤသကိးတၢ် လၢတၢ်ကဟုကယာ်အကၠိဒ်မ့ၢ်သရၣ်မုၣ်တဂၤအသိးဒီး မ့ၢ်ဒၣ်တၢ်နုာ်လီၤတၢ်မၤ လၢသီသီခိၣ်တနံၤဒီးပစံးသ့လီၤ. အဃိတၢ်သီလၢအဝဲဒၣ်အဂီၢ်ကမ့ၢ်တၢ်ခဲလၢာ်စ့ၢ်ကီးလီၤ. အဃိဆိၣ်ဂ့ၤအီၤ, ဟ့ၣ်အီၤတၢ်ကူၣ်သ့, ဟ့ၣ်အီၤတၢ်ထံၣ်, ဒီးဒိၣ်ကတၢၢ် ကစၢ်သးဘိယွၤဧၢ, တဘျီဘျီ ပအဲၣ်ဒိးမၤတၢ် ဒီးတၢ်လၢပဘၣ်မၤန့ၣ်တဒ်သိးဘၣ်. ဘၣ်ဆၣ်တၢ်ခဲလၢာ်ဒ်ပနာ် မ့တမ့ၢ်လၢကစၢ်ယွၤကျဲ ကစၢ်ယွၤမၤန့ၢ်ပဝဲသ့ၣ်တဖၣ်န့ၣ် ပမၤတၢ်သ့ၣ်တဖၣ် ကအိၣ်ဒီးတၢ်မၤလိအသီအသီထီဘိလီၤ. အဃိကစၢ်နကဆိၣ်ဂ့ၤဖိမုၣ်အံၤ, နကဆိၣ်ဂ့ၤစ့ၢ်ကီး တနံၤညါအံၤဖိမုၣ်ဖိခွါသ့ၣ်တဖၣ် လၢအဝဲသ့ၣ်မၤလၤကပီၤဘၣ်ကစၢ်လၢတၢ်သူၣ်သးဆၢ, တနီၤလၢတၢ်ဖီၣ်ဆဲးဖီၣ်ဃာ်, တနီၤလၢတၢ်ဒိတၢ်ဂီၤသ့ၣ်တဖၣ်အဃိစ့ၢ်ကီးလီၤ. ဆိၣ်ဂ့ၤဘၣ်သရၣ်မုၣ်ကၠိခိၣ်လၢမ့ၢ်သရၣ်မုၣ်စ့ဒိၣ်, အဝဲဒၣ်စ့ၢ်ကီးကလံၤဖၠါအီၤတဆံးတက့ၢ်, ဘၣ်ဆၣ်လၢနဘျုးနဖှိၣ်အဃိ တၢ်ဘၣ်လီၤဘၣ်စးသးမၤသးခဲလၢာ်ခဲဆ့အဃိတၢ်ဘျုးလီၤ. ဆိၣ်ဂ့ၤဘၣ်ဖိမုၣ်ဖိခံဂၤ, ဒီးဝၤသးဘိဃုာ်ဒီးဒီပုၢ်ဝဲၢ်သ့ၣ်တဖၣ်လၢဘၣ်ထွဲဒီးတဂၤ ဒီပုၢ်ဝဲၢ်ကျါန့ၣ် အိၣ်တဆူၣ်အါအါဘၣ်, ဆိၣ်ဂ့ၤအီၤဆိၣ်ဂ့ၤဘၣ်မိၢ်ပၢ်စ့ၢ်ကီးန့ၣ်တက့ၢ်. ကစၢ်ဧၢ, မုၢ်ယဲၢ်နံၤ ပဝဲသ့ၣ်တဖၣ် ပအိၣ်ဒီး တနွံညါအံၤ တၢ်ဒုၣ်တၢ်အီၣ်လၢလါ June အဃိပသးခု, ဒီးတနွံညါအံၤဒ်မ့ၢ်ဝဲဒၣ်လါဘၣ်ဆိၣ်ဂ့ၤအကျါ, ပဖိသ့ၣ်တဖၣ်က့ၤထီၣ်က့ၤကၠိ, ဒီးတၢ်စူၤလီၤအဆၢကတီၢ်, ဒီးပမ့ၢ်ဖိသ့ၣ်တဖၣ်လၢမၤန့ၢ်တၢ်ခွဲးတၢ်ယာ်လီၤလီၤဆီဆီ တၢ်ဘူၣ်တၢ်ဘါဂီၤခီဝံၤန့ၣ်ပိာ်ထွဲထီၣ် လၢတၢ်သူၣ်ဝံၣ်သးဆၢ ဝံၤဒ့ခွါသရၣ်စၣ်စံး ပသိၣ်လိပှၤလၢတၢ်သူၣ်ဝံၣ်သးဆၢ ဘါထုကဖၣ်လၢအဝဲဒီးဟံၣ်ဖိဃီဖိအဂီၢ်စ့ၢ်ကီးလီၤ. မၤသးဘိတနံၤညါအံၤ ပာ်လီၤသးလၢကထီၣ်လံာ်စီဆှံကၠိ ဒီးအဝဲဒၣ်ဟဲဒၣ်လၢသုးခိၣ် background လီၤ. တဂီၤဒီတဂီၤလၢအဝဲအိၣ်တ့ၢ်အလီၢ်န့ၣ် ပှၤခရံာ်ဖိတအိၣ်ဒံးဘၣ်. အဃိကစၢ်ဘါထုကဖၣ်လၢအဝဲသ့ၣ်အဂီၢ် ဆိၣ်ဂ့ၤဘၣ်သရၣ်စၣ်စံး ဒီးမၤသးဘိ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးလီၤဆီဒၣ်တၢ် ဒူၣ်ဖိထၢဖိတဒူၣ်အကျါန့ၣ် မၤကဲအဝဲၢ်မုၣ်တဂၤ အိၣ်ဝဲဒၣ်အိၣ်ဖျဲၣ်ဘၣ်ဂ့ၤဘၣ်အဃိတၢ်ဘျုးလီၤ. ကစၢ်ဧၢ, စံးဘျုးနၤဒိၣ်မး လၢပအိၣ်စ့ၢ်ကီးဒီး ပိာ်ထွဲဒီးအခံ ပသရၣ် Doctor လုၢ်ဒိၣ် အတၢ်ဟ့ၣ်ဝဲဒၣ် Bible study လီၤ. ဘါထုကဖၣ်လၢပသရၣ် Doctor လုၢ်ဒိၣ် မ့ၢ်လံာ်စီဆှံကၠိခိၣ် ဒီးမ့ၢ်ဖိတဂၤလၢကစၢ်ယွၤသူအီၤဒိၣ်ဒိၣ်မုၢ်မုၢ် လၢတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါလီၤ. ဆိၣ်ဂ့ၤအီၤ, ဆိၣ်ဂ့ၤအမၤသးဘိ, သရၣ်မုၣ်န့ၣ် အဝဲဒၣ်အိၣ်ဒီးအယံာ်ဘျါထူၣ်, နါစိၤပတနၢ်ဟူဘူးတၢ်ဆူးတၢ်ဆါဒံးစါ, ဘၣ်ဆၣ်ဘါထုကဖၣ်လၢကစၢ်ဧၢ နသ့တၢ်လဲၣ်လီၤ. ဆိၣ်ဂ့ၤအီၤ, ဆိၣ်ဂ့ၤအမၤသးဘိဃုာ်ဒီးသရၣ်လုၢ်ဒိၣ်အမိၢ်စ့ၢ်ကီး တစူၢ်ကဲၤဆိးဘၣ်, ဆိၣ်ဂ့ၤဘၣ်စ့ၢ်ကီးဒ်အဝဲၢ်မုၣ်လၢဘၣ်ကွၢ်ဆၢၣ်မဲာ်ဒီးဘၣ်အိၣ်ဝဲဒၣ် cancer ကသံၣ်ကသီ နကဆိၣ်ဂ့ၤအီၤ ဒီးတယံာ်လၢတၢ်ဟ့ၣ်ခီဟ့ၣ်နီၤ ပကမၤန့ၢ်သးတၢ်ဂံၢ်တၢ်ဘါအါအါတကးဒံးဘၣ်. ပအိၣ်စ့ၢ်ကီးဒီး ပဝဲၢ်ခွါသရၣ်အဲၣ်မူသီ အဝဲဒၣ်လၢ ကအုၣ်အသးစ့ၢ်ကီးလီၤ. ကစၢ်ပထံၣ်ဘၣ်က့ၤပခိၣ်ပဃၢၤဝးဝးန့ၣ်, ကစၢ်ဖိမုၣ်ဖိခွါပှၤမၤတၢ်သးခုကစီၣ်မ့ၢ်ဂ့ၤ, ဒီပုၢ်ဝဲၢ်သ့ၣ်တဖၣ်ဟဲက့ၤအိၣ်ကဒုအါမးခီဖျိလၢတၢ်ဒုးတၢ်ယၤ, ဒီးခီဖျိလၢကဘီယူၤသ့ၣ်တဖၣ်လဲၤခးတၢ်ကိးမုၢ်ဒၣ်နၤအဃိလီၤ. ကစၢ်ဧၢ, မၤစၢၤဘၣ်အဝဲသ့ၣ် ဒီးပကကဲထီၣ်စ့ၢ်ကီးတၢ်ကဒု ဒီးတၢ်သန့ၤတခါခါ လၢဖိလံၤလၢဟီၣ်ကဒုသ့ၣ်တဖၣ်အဂီၢ်တစိၢ်တပနၢ်မ့ၢ်ဂ့ၤ, လၢတၢ်အိၣ်သးအဃိဟဲအိၣ်ဝဲကိးဂၤဒဲးဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် 9 နၣ်ရံၣ်ဒီးအနၣ်ရံၣ် 10 ပိာ်ထွဲခံလၢ lecture 1 လၢအမ့ၢ်ဒၣ်ပသရၣ် Doctor စိပှဲၤ အဝဲဒ်ကစၢ်ဘျုးဖှိၣ်လီၤ. က့ၤအိၣ်ဒီးအမဲရကၤလီၤ. ဘၣ်ဆၣ်ကစၢ်သးကဟ့ၣ်ပှၤတၢ်သိၣ်လိစ့ၢ်ကီး ပစံးဘျုးကစၢ်ယွၤလီၤ. ကစၢ်ဧၢ, တၢ်အိၣ်သးတၢ်ကီတၢ်ခဲလၢတၢ်လဲၤတၢ်က့ၤမ့ၢ်အိၣ်ထီၣ်ဘၣ်ဆၣ် ကစၢ်အကလုၢ်ကထါဒ် ပမၤလိန့ၢ်ဒၣ်အီၤသဘျ့ခဲလၢာ်လီၤ. ဆိၣ်ဂ့ၤဘၣ်ပတံၤသကိးသရၣ်စိပှဲၤ, ဒီးမၤသးဘိဒီးဖိမုၣ်ဖိ ဒီးအဝဲသ့ၣ်အလဲၤမၤလိဒၣ် doctor အတၢ်မၤလိအံၤ ဘါထုကဖၣ်လၢကစၢ်နကဲတၢ်အိၣ်ဆူၣ်အိၣ်ချ့ တဘျီဒ်တၢ်ကီတၢ်ခဲအိၣ်လၢ stretch ပာ်စ့ၢ်ကီး လၢလံာ်လဲၢ်တပၤစ့ၢ်ကီး လၢကျိၣ်စ့တပၤကအိၣ်သ့သ့, ဘါထုကဖၣ် ဃုာ်ဒီးသရၣ်စီၤပှဲၤအမိၢ်ပၢ်လၢဘၣ်ထွဲဒီးအီၤလၢအိၣ်လၢလၢၢ်ဒိၣ်, ဒီးနကဆိၣ်ဂ့ၤဘၣ် ဒူၣ်ဖိထၢဖိလၢအလဲၤအိၣ်သကိးဒီးခရံာ်တၢ်အိၣ်ဖှိၣ်လၢအမၤသကိးတၢ်စ့ၢ်ကီးန့ၣ်တက့ၢ်. ကိးစ့ၢ်ကီးဒၣ်နၣ်ရံၣ် 10 တုၤလၢ 12 နၣ်ရံၣ်, ပဟ့ၣ်ဝဲဒၣ်တၢ်ဆၢကတီၢ်လၢ ပမိၢ်ပိာ်မုၣ်ကရၢသ့ၣ်တဖၣ် လၢကဟ့ၣ်ခီဟ့ၣ်နီၤတၢ်မ့ၢ်ဂ့ၤ သးဝံၣ်တၢ်မ့ၢ်ဂ့ၤ, ဘါထုကဖၣ်မ့ၢ်ဂ့ၤ, ဒီးကွၢ်လၢအဝဲသ့ၣ်တီခိၣ်ရိၣ်မဲပှၤ 2 နၣ်ရံၣ်အတီၢ်ပူၤအံၤ ကစၢ်ကဆိၣ်ဂ့ၤအီၤ, ကစၢ်ဆိၣ်ဂ့ၤဘၣ်စ့ၢ်ကီး ပိာ်မုၣ်ကရၢခိၣ်တဂီၤညါ ပလီၢ်ဆ့ၣ်နီၤ နဲၣ်ရွဲၣ်လၢကဟ့ၣ်ခီဟ့ၣ်နီၤတၢ်, ဒီးတကးဒံးဘၣ် ဖိလံၤသ့ၣ်တဖၣ်အမၤသကိးတၢ်ကိးဂၤဒဲးဆိၣ်ဂ့ၤအီၤ, 12 နၣ်ရံၣ်တုၤလၢ 1 နၣ်ရံၣ်ပအိၣ်ဒီးပၢ်သ့ၣ်တဖၣ် အတၢ်တီခိၣ်ရိၣ်မဲပှၤလၢတၢ်ဘူၣ်တၢ်ဘါ ဒီးပသးခုဒီးပအိၣ်စ့ၢ်ကီးဒီးပၢ်သ့ၣ်တဖၣ်လီၤလီၤ ကွံမးလၢသိၣ်ကျါပထံၣ်အီၤ တံၤစတဲထုကဖၣ် ကိးမုၢ်ဂီၤဒဲးလၢကစၢ်အမဲာ်ညါလီၤ. ဒီးပသ့ၣ်ညါအမၤသးဘိဒၣ်လဲာ် စံးလီၤက့ၤလၢတၢ်ဆါအံၤဒ် ဆိဘၣ်လဲၤဆှၢလၢဝ့ၢ်တကူၣ်ခီဖျိ ဦးနှောက်သွေးကြောပေါက်, ဘၣ်ဆၣ်ကစၢ်ဘျုးပအိၣ်ခဲက့ၤတုၤလၢဟံၣ်လံ, ဒီးပနၢ်ဟူလၢတံၤစတဲထုကဖၣ်အဒဲးမုၢ်ဒီးအဖၢဆါထီၣ်လံ, မ့ၢ်ဆံးစၢ်ဝံၤလံဧါ, ဆံးစၢ်ဝံၤဧါ ပတသ့ၣ်ညါဘၣ်, ဘၣ်ဆၣ်ဘါထုကဖၣ်လၢကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးကိးဖျဲးဘၣ်ဂ့ၤဂ့ၤဘၣ်ဘၣ်, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ပၢ်ကျါပထံၣ်ဘၣ်အဲၣ်ထူးတီၤပၢ်စ့ၢ်ကီး ဟဲဘါသကိးတၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ခီဖျိသးလၢကစၢ်, နကဆိၣ်ဂ့ၤဘၣ်တံၤဒဲး, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တကးဒံးဘၣ် ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပပၢ်သ့ၣ်တဖၣ်လၢအိၣ်ဒီးတၢ်လဲၤတၢ်က့ၤတနီၤသးပၢ် လၢမ့ၢ်ဖိစၢၤကိးဝဲဆါ, နကဆိၣ်ဂ့ၤအီၤထံပီဒီးဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ဟါခီလီၤ အိၣ်စ့ၢ်ကီးဒီးတၢ်မၤလိလဲၤဆၢ တဆၢကတီၢ်ဒ်ကစၢ်သးဘိယွၤတၢ်ဘျုးလီၤ. နကဆိၣ်ဂ့ၤဘၣ် နကတိၤတၢ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်, ဒီးကစၢ်ဒီတနံၤညါအံၤ တၢ်ပာ်စီဆှံက့ၤသးတၢ်ဘူၣ်တၢ်ဘါ, ကဘၣ်တၢ်တီခိၣ်ရိၣ်မဲက့ၤန့ၢ်ပှၤလၢပတံၤသးဒီးဒူၣ်ဖိထၢဖိသ့ၣ်တဖၣ်လီၤ. လီၤဆီဒၣ်တၢ်အဖိမုၣ်ဖိလၢအမ့ၢ်ဒၣ်ပုၢ်ဒ့မုၣ်ဖီနဲၣ်ဖျါစ့မးကဘၣ်ကွဲးဝဲဒၣ် အဝဲဒၣ်တၢ်အချံလၢအိၣ်ဝဲဒၣ်လၢအပူၤလီၤ. ဒီးပစံးဘျုးနၤလၢစံးလီၤဘၣ်တၢ်ဆါဟံၣ်လံအဃိ, တၢ်ဘျုးလီၤ. ဆိၣ်ဂ့ၤဘၣ်တံၤသးဒီးဒူၣ်ဖိထၢဖိ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. လီၤလီၤဆီဆီ ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးတနွံညါအံၤ ကစၢ်မူခိၣ်ဘီမုၢ်ဖိလၢကစၢ်ခရံာ်ဒိလီၤလၢမ့ၢ်ဒၣ် ပှၤမူခိၣ်ကလူးလၢပှၤအဒိၣ်ကတၢၢ်လၢမူခိၣ်သ့ၣ်တဖၣ်အမုၢ်နံၤလီၤ. ပအိၣ်ဒီးဖိသၣ်သ့ၣ်တဖၣ်, ကစၢ်သးဘိယွၤဧၢ, လီၤလီၤဆီဆီဘါထုကဖၣ် လၢအိၣ်ဘှံးနံၤ တၢ်ဘူၣ်တၢ်ဘါအဂီၢ်စ့ၢ်ကီး ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်ဂီၤခီ ဒီးဖရဲလဲၤဒိးခရံာ်တၢ်ဘါထုကဖၣ်ဆိ ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်ဒုးတၢ်ယၤဝးတရံးလီၤ. ဘၣ်ဆၣ်ကစၢ်ဘျုးဖှိၣ်ဝဲသ့ၣ် အိၣ်ဂၢၢ်ဆူကျၢၤဘၣ်ဒံး ဒီးဘူၣ်ဘၣ်ဘါဘၣ်ကၢၤဘၣ်ဒံး ပျဲၢ်ဘီၣ်သ့ၣ်တဖၣ်ဒံးအဃိတၢ်ဘျုးလီၤ. ဂီၤခီတၢ်ဘါလၢအိၣ်ဘှံးနံၤပအိၣ်ဒီးသရၣ်ဒိၣ်အဲလၢၢ် လၢကအုၣ်အသးစ့ၢ်ကီးနကဆိၣ်ဂ့ၤအီၤ ယဲဒၣ်အံၤတၢ်ဘါ မုၢ်ဆါခီတၢ်ဘါပအိၣ်ဒီးဖိသၣ်သ့ၣ်တဖၣ် တၢ်ကဟ့ၣ်ဂံၢ်ဟ့ၣ်ဘါလၢမိၢ်သရၣ်ဖဲပလဲ နကဆိၣ်ဂ့ၤအီၤ ဒီးပအိၣ်ဒီးဖိသၣ်ခ့ၣ်တၢ် လၢမံၤနံၤခ့ၣ်တၢ်တၢ်ကၠီဝဲဒၣ် ခွါယံာ်ဒီလါလံ ကစၢ်သးဘိဆိၣ်ဂ့ၤဖိသၣ်သ့ၣ်တဖၣ်ကိးဂၤဒဲး တနီၤကဘၣ်စံၣ်တဲၤတဲလီၤတၢ်ဒ်အန့ၣ် narrator အသိး တနီၤကဘၣ်သူၣ်ဝံၣ်သးဆၢတၢ် တနီၤကဘၣ်ဒ့တၢ် ဒီးပစံးဘျုးစ့ၢ်ကီးကစၢ် လၢပှၤလၢအတီခိၣ်ရိၣ်မဲဝဲသ့ၣ်တဖၣ် ဒီးမၤသကိးတၢ်ခဲလၢာ်ခဲဆ့ကစၢ်လၢ ကၠိခိၣ်သရၣ်မုၣ် ဒီးပမၤသကိးတၢ်ကိးဂၤဒဲးဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပတီၤဘျီကၠိ ပှၤကနံၤအီၤတစးကွၢ်လံ ကစၢ်သးဘိ မ့တမ့ၢ်ဒ်တၢ်အဂၢၢ်အကျၢၤဘၣ်ဆၣ် ခွံသီနံၤဒ်ကစးထီၣ်က့ၤနီၢ်ကီၢ်လီၤ. ဆိၣ်ဂ့ၤဘၣ်သရၣ်မုၣ်ကၠိခိၣ် ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးတၢ်စံးဘျုးက့ၤယွၤလၢကစၢ်မၤတၢ်အဒိၣ် ဒီးပသးခုလၢကစၢ်ကတဲာ်ကတီၤတၢ်ဆိၣ်ဂ့ၤ လၢပအိၣ်ဘၣ်လၢကစၢ်အမဲာ်ညါလီၤ. ကစၢ်ဧၢ တၢ်လၢအတြီယွၤတၢ်ဆိၣ်ဂ့ၤကျဲဒုးအိၣ်ဒီးပဝဲသ့ၣ်တဖၣ်ထီဘိလီၤ. တၢ်ပာ်ထီၣ်ထီသးမ့ၢ်ဂ့ၤ, တၢ်ပာ်ဒံးပာ်ကမၣ်ပှၤဂၤမ့ၢ်ဂ့ၤ, အဒိၣ်ဒီးတၢ်အ့န့ ပူၤပှီၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးကစၢ်သးဘိယွၤဧၢ, တၢ်နာ်ဘါထုကဖၣ် နာ်တၢ်စှၤသ့ၣ်တဖၣ်ခဲလၢာ်စူၢ်က့ၤန့ၢ်ပှၤ, စံးဘျုးယွၤဒိၣ်မး, လၢပအိၣ်ဒီးကစၢ်အဖိမုၣ်ဖိခွါခိၣ်နၢ်သူၣ်က့သးပှၢ်သ့ၣ်တဖၣ်, လၢဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤဒဲးလီၤ. ကစၢ်ဧၢ နမၤလဲၢ်ထီၣ်န့ၢ်ပှၤနဒဲလီၤ. ပအိၣ်ဒီးဒူၣ်ဖိထၢဖိလၢအိၣ်လၢသရိာ်စိမိၤပူၤသ့ၣ်တဖၣ် ပကွၢ်ပထံၣ်ဘၣ်ဝဲဒၣ် ညါဘဲနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါသးပှၢ်လံ, ဘၣ်ဆၣ်ကိးမုၢ်ဂီၤဒဲးပထံၣ်ဘၣ်အီၤ, ညါမိၢ်ဆၢဂ့ၤလၢတၢ်ထုကဖၣ်ဘၣ်လုၢ်ဘၣ်ဆိၣ်လၢနၤ, မၤပစီဒီးဒူၣ်ဖိထၢဖိညါန့ၢ်သါဒီးဒူၣ်ဖိထၢဖိညါတဘိ ဘါထုကဖၣ်လၢအဂီၢ်လီၤ. မ့တမ့ၢ်လၢတၢ်ဆူးတၢ်ဆါမၤတံာ်တာ်အဝဲလီၤထိတလီၤဟိနီတစဲးဘၣ်. ညါသရၣ်မုၣ်စၢ်လါမုၣ် ဘၣ်ဟဲဖးယံၤဖိ, ဘၣ်ဆၣ်မ့ၢ်ပှၤတဂၤလၢအသးဖှံလၢတၢ်ရ့ဒီးကစၢ်ယွၤလီၤ. အိၣ်ဒီးနလိၤသွံၣ်ကၠီက့နၤလၢအဆၢဂ့ၤအီၤ, ဒ်န့ၣ်အသိးကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ်ပသရၣ်ဖီကဘီအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိအိၣ်, ဒ်န့ၣ်အသိးကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပမိၢ်ပၢ်ခိၣ်နၢ်သ့ၣ်တဖၣ်လၢပထံၣ်ဘၣ်လၢ Zoom meeting, ပဆၢဂ့ၤဘၣ်ဖုပီဒီးဖံစ့ဒူၣ်ဖိထၢဖိ, ပထံၣ်ဘၣ်ဘါသကိးတၢ်တဖၣ်ကိးမုၢ်ဂီၤလီၤ မ့ၢ်အိၣ်လၢထံဂၤကီၢ်ဂၤဘၣ်ဆၣ်, အဝဲသ့ၣ်တဖၣ်ပာ်သူၣ်ပာ်သး နကဆိၣ်ဂ့ၤဘၣ်ဖုကိၣ်ဆူၣ်ချ့ ဖံကိၣ်ဆူၣ်ချ့, ဒီးဖိလၢဘၣ်ထွဲဒီးခဲလၢာ် ပအိၣ်ဒီးပဒီပုၢ်ဝဲၢ်အီၣ်ကီၢ်ပထံၣ်ဘါသကိးတၢ်ဒီးပှၤလီၤ. ဆိၣ်ဂ့ၤဘၣ်ဖိခွါဖိမုၣ်သ့ၣ်တဖၣ်, ဘၣ်ဆၣ်ဖိခွါကၠီၣ်တဲၣ်ဖိကိၣ်ဆူၣ်ချ့ ဒီးတကးဆိၣ်ဂ့ၤဘၣ်စ့ၢ်ကီးမိၢ်ပၢ်လၢသးပှၢ်အတီၤ ဆိၣ်ဂ့ၤဘၣ်ထံရီၣ်မဲသးပှၢ်လံ ဆိၣ်ဂ့ၤစ့ၢ်ကီးအီၤ ဒ်သိးဘၣ်ထံးဖးစ့ၢ်ကီးပအိၣ်စ့ၢ်ကီးဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအီၤလၢသးပှၢ်အတီၤလံ အိၣ်ဒီးခိၣ်လၢဆှီပထံၣ်ဘၣ်ဖိမုၣ်ဖိခွါ Bradley အမိၢ် မူအဲၣ်မူ ပထံၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ ဆိၣ်ဂ့ၤအဝဲသ့ၣ် ဒီးလီၤဆီဖိခွါ Bradley လၢအိၣ်လၢတၢ်ဆူးတၢ်ဆါ လၢဟးတသ့ဘၣ်အံၤ ကစၢ်ကမၤဘျါက့ၤဒီးကစၢ်ကတဲာ်ဒီးတၢ်ဆိၣ်ဂ့ၤ ဖံလီၤထုဒီးဒူၣ်ဖိထၢဖိ ဘၣ်ထံးဖးလီၤ ကပှဲၤပှဲၤဘါအီၤဆူၣ်ချ့ ဃုာ်ဒီးနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဖံလီၤထု ဃုာ်ဒီးဒူၣ်ဖိထၢဖိလၢဘၣ်ထွဲဝၤသးဘိ ဃုာ်ဒီးဖိဆံးသ့ၣ်တဖၣ် လၢဘၣ်ထွဲဒီးဖိလံၤသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ကစၢ်သးဘိပအိၣ်စ့ၢ်ကီးဒီး ဘၣ်ထံးဖးလၢအန့ၣ်နီၢ်လူ ပအိၣ်ဒီးအန့ၣ် အမိၢ်သးပှၢ်လၢအမ့ၢ်ဖံဒူဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤဒီးဒိၣ်ကတၢၢ်အန့ၣ်နီၢ်လူ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်ဧၢ မ့ၢ်မိၢ်တဂၤလၢတီခိၣ်ရိၣ်မဲတၢ်ဖံးတၢ်မၤဖးဒိၣ်သ့ၣ်တဖၣ်လီၤ. ဘၣ်ဆၣ်တချုးလၢအမၤတၢ်ပထံၣ်ဘၣ် မ့ၢ်ပှၤလၢအအးလီၤသးလၢကစၢ်အစုပူၤ ဒီးနကဆိၣ်ဂ့ၤဘၣ်ဖိမုၣ်လၢဖီၣ်ထီၣ်ဖံးထီၣ်က့ၤအတၢ်ဖံးတၢ်မၤစ့ၢ်ကီး ဆိၣ်ဂ့ၤအီၤဃုာ်ဒီးဖိခွါလၢအိၣ်ဒီးမဲာ်ချံတ့ၢ်တၢ်ဆူးတၢ်ဆါတခါအံၤ ကကွဲးဘၣ်ဂ့ၤဘၣ်ဒီးတၢ်ဘၣ်လီၤစးကမၤသးဃုာ်ဒီးဖိမုၣ်ဖိလၢလဲၤမၤလိတၢ်ထံဂၤကီၢ်ဂၤ ပအိၣ်စ့ၢ်ကီးဒီးဖံဒူနကဟ့ၣ်အီၤတၢ်ဂံၢ်တၢ်ဘါ ဘၣ်ထွဲဘၣ်ဖံစ့လၢာ် ဂီၤလီၤ. ကစၢ်သးဘိတထံၣ်အီၤဒ်ယံာ်လံဖိမုၣ်လၢ ကွၢ်ထီၣ်အံၤ နကဆိၣ်ဂ့ၤအီၤအိၣ်ဒိၣ်ကတၢၢ်ပထံၣ်ဘၣ်တံၤဒီဒီးဒူၣ်ဖိထၢဖိသ့ၣ်တဖၣ်လီၤ. နကဆိၣ်ဂ့ၤတံၤဒီ မ့ၢ်ပှၤတဂၤလၢ ဘၣ်စီဆှံသးဒီးမၤတၢ်ဖံးတၢ်မၤ ဟ့ၣ်တၢ်ဆၢကတီၢ် မၤမ့ၢ်တချုးဘၣ်ဆၣ် ဘါယွၤချုး သးခုဒိၣ်မးလၢနကဆိၣ်ဂ့ၤ ဒီမါခံဂၤလၢကိၣ်ဆူၣ်ချ့ဃုာ်ဒီးမံၤဝၤပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ် ပဆၢဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးကတု ဒီးမၤစၢ်ဒူၣ်ဖိထၢဖိလီၤ. မ့ၢ်ပှၤလၢဘၣ်ကွၢ်လိလီၤအဝဲသ့ၣ်တုၤဖဲလဲၣ်ဖဲလဲၣ် မ့ၢ်ပှၤသ့ၣ်တဖၣ် လၢအိၣ်လၢကစၢ်ယွၤအမဲာ်ညါဒီးမၤတၢ်လၢကစၢ်ယွၤအဂီၢ်ဝံၤ မၤစၢ်ထီၣ်က့ၤတၢ်ဖံးတၢ်မၤလၢတၢ်လဲၤတၢ်က့ၤတၢ်အိၣ်တၢ်ဆိးလီၤ. ဒီးပခွါအဲၣ်တၢ်မူဒီးဒူၣ်ဖိထၢဖိဆိၣ်ဂ့ၤအီၤ ဃုာ်ဒီးမိၢ်ပၢ်ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်အဲၣ်တၢ်မုာ် နကဆိၣ်ဂ့ၤဘၣ်စ့ၢ်ကီးအီၤ ဃုာ်ဒီးဟံၣ်ဖိဃီဖိဒီးအမိၢ်သးပှၢ် နကဆိၣ်ဂ့ၤဘါသကိးတၢ်ဒီးပှၤကိးမုၢ်ဂီၤလီၤ. ဆိၣ်ဂ့ၤဘၣ်စ့ၢ်ကီးပနီၢ်ဝါစံးထံဒီးဒူၣ်ဖိထၢဖိ ဒီးပနီၢ်အဲၣ်ရူၣ်ဒီးဒူၣ်ဖိထၢဖိဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီး ပနီၢ်ကစၢ်သရၣ်မုၣ်ဘျူးဒီးဒူၣ်ဖိထၢဖိ ဝဲမ့ၢ်ပှၤလၢမၤအသးခုကစီၣ် နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီး ဘါထုကဖၣ်လၢပညါအါထု ဆိၣ်ဂ့ၤဘၣ်ဖံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဆူၣ်အညါ ဒီးလၢနတၢ်ဖံးတၢ်မၤပူၤစ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးအညါလၢာ်သီဒီးဒူၣ်ဖိထၢဖိဆိၣ်ဂ့ၤအညါ မ့ၢ်ပှၤတဂၤလၢကစၢ်ဆိၣ်ဂ့ၤအီၤ အဝဲဒၣ်အးလီၤသးလၢကစၢ်စုလၢာ်လၢာ်ဆ့ဆ့လီၤ. တဘျီယၤထီၣ်စုပာ်လီၤစုတခံတကးအိၣ် ဘၣ်ဆၣ်ကစၢ်ဧၢ နမ့ၢ်ကစၢ်လီၤ. နမၤဘျါက့ၤပှၤလီၤ. အဂ့ၢ်လၢနတ့ပှၤအဃိ ဆိၣ်ဂ့ၤဘၣ် ဒ် ဘါထုကဖၣ်လၢဖံလၢာ်သီဒီးကဘၣ်လုၢ်ဘၣ်စၢၤလၢနၤ ဒီးတကးဒံးဘၣ်ပအိၣ်စ့ၢ်ကီးဒီး ဘါထုကဖၣ်ဒ်သရၣ်ဒိၣ်စိလီၤ. ကစၢ်ဝဲဒၣ်တၢ်ဖံးတၢ်မၤအါ တၢ်လဲၤတၢ်က့ၤမ့ၢ်အိၣ် ပမ့ၢ်တဘါသကိးတၢ်ဒီးပှၤ ဘၣ်ဆၣ်မ့ၢ်ခိၣ်နၢ်တဂၤဘၣ်ကွၢ်လိ နကဆိၣ်ဂ့ၤဘၣ်ဒ်သရၣ်ဒိၣ်စိ ဝဲစ့ၢ်ကီးဘၣ်အိၣ်ကလံၤကသံၣ်ကသီသ့ၣ်တဖၣ် နကဆိၣ်ဂ့ၤဖံသရၣ်မုၣ်နၢကစၢ်သဃဲၤနီၣ်အီၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လီၤဆီပညါပမၤနီၢ်ဖီ အဝဲဒၣ်ကစၢ်ဧၢ ပတသ့ၣ်ညါအဂ့ၢ်ကျိၤခဲလၢာ်ဘၣ် ဘၣ်ဆၣ်ပထံၣ်အဘူၣ်သကိးဘါသကိးတၢ်ဒီးပှၤလီၤ. တၢ်ကီတၢ်ခဲဒ်ကအိၣ်ဒီးဟီ တၢ်ဝံတၢ်ယိးမ့ၢ်ဂ့ၤ လၢဟံၣ်ဖိဃီဖိတၢ်ဖံးတၢ်မၤမ့ၢ်ကအိၣ်စ့ၢ်ကီးလီၤ. ဘါထုကဖၣ်လၢကစၢ်ဖိမုၣ်တဂၤအံၤလၢကစၢ်မဲာ်ညါကိးမုၢ်ဂီၤ နကဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဖံဖရံ ဒီးဒူၣ်ဖိထၢဖိသ့ၣ်တဖၣ် ဘူၣ်သကိးဘါသကိးတကး ဖံခးရ့ၣ်ဖိဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ် ဆိၣ်ဂ့ၤဘၣ်ဖိလံၤသ့ၣ်တဖၣ်လၢ ဘူၣ်သကိးဘါသကိးတၢ်ကိးဂၤဒဲးစ့ၢ်ကီး ပအိၣ်စ့ၢ်ကီး TLD ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်မါသးဘိလၢကလံၤမၤတံာ်တာ် နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး ပအိၣ်ဒီးပတံၤမၤမၤဒီးဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤမၤစၢၤဘၣ်အဝဲဒီး အိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ပအိၣ်စ့ၢ်ကီးဒီး Sophia အဖံ နီၢ်မုၢ်မုၢ်သ့ၣ်တဖၣ် ဘါသကိးတၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤတၢ်ဂံၢ်တၢ်ဘါ လီၤဆီဒၣ်တၢ် Sophia ဖိဝဲဘၣ်တြီဝဲဒၣ်အသွံၣ် တလါတဘျီ နကဆိၣ်ဂ့ၤအီၤဃုာ်ဒီးဖိခွါ Sunshine ပၢ်ဆၣ် ဒီးခွါသးခုၣ်သ့ၣ်တဖၣ် ဘါထုကဖၣ်လီၤ. ဒီးတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါလၢအမၤတံာ်တာ်အီၤ ပမၤစၢၤအီၤဒ်တဘၣ်ဘၣ် ဘၣ်ဆၣ်ပကစၢ်လၢပဘါအီၤန့ၣ် မ့ၢ်ကစၢ်လၢအသ့တၢ်လၢာ်တုၤဒၣ်လဲာ် ပှ့ၤက့ၤပှၤလၢအသးအဃိန့ၣ် ဘါထုကဖၣ်လၢကစၢ်ဖိမုၣ်ခွါသ့ၣ်တဖၣ်အံၤ ကိၣ်ဆူၣ်ချ့ သးမုာ် အမိၢ်သးပှၢ် ဃုာ်ဒီးပဒီပုၢ်ဝဲၢ် ဒီးဆီဒၣ်တၢ် ကစၢ်သးဘိ နကဆိၣ်ဂ့ၤဘၣ်စ့ၢ်ကီးဒ် ပ ပမၤမုာ်စီမိၢ်သးပှၢ် နကဆိၣ်ဂ့ၤနကတၢၢ်အံၤတၢ်ဘါ ခီဖျိကစၢ်သးဘိယွၤအအိၣ်, ဘါထုကဖၣ်ထံဂ့ၤ နကဆိၣ်ဂ့ၤအီၤဃီစ့ဃီလံ နကတၢၢ်အံၤတၢ်ဘါ ဖိလၢဘါထုဒီးခဲလၢာ်ခဲဆ့ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီး ဒူၣ်ဖိထၢဖိဖံဘဲဒီးဒူၣ်ဖိထၢဖိသ့ၣ်တဖၣ်လီၤ. သရၣ်မုၣ်ပထံၣ်ဘါသကိးတၢ်တဖၣ်လီၤ. ဆိၣ်ဂ့ၤဖံဘဲ ကစၢ်ဧၢ မဲာ်ချံတထံၣ်တၢ်ဘၣ် ဘၣ်ဆၣ်ပထံၣ်တနံၤနံၤဖိလံၤသ့ၣ်တဖၣ် အတၢ်ကဟုကယာ်တၢ် အိၣ်ဆၢအီၤဒီးပနာ်လၢကသးခုဒီးကနၢ်ဟူဘၣ်အဖိလံၤတဖၣ်လဲၤတၢ်လၢတၢ်မ့ၢ်တၢ်တီ ပူၤလၢ အိၣ်လၢလီၢ်မံခိၣ်ယံာ်အဃိ ကစၢ်ဧၢ ပူၤလၢဘဲစိသ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤအီၤ ပှၤလၢအံးထွဲကွၢ်ထွဲအဒိၣ်ကတၢၢ် ယံာ်ပကီၢ်ရ့ၣ်လၢအံးထွဲကွၢ်ထွဲကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ညါထြူၣ်ကစ့လၢအဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးပမၤ Easter လၢအဝဲဒၣ်ဘၣ်တြီဝဲဒၣ်ခံမိၢ် နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီး တၢ်ကန့ၢ်လံာ်စ့အမိၢ်ပထံၣ်ဘါသကိးတၢ်လီၤ. နကဆိၣ်ဂ့ၤအီၤ ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပပိာ်မုၣ်လၢအခီၣ် တၢ်ဘၣ်လီၤဘၣ်စးတမၤဒံးတၢ်ဘါထုကဖၣ် တၢ်ဘၣ်လီၤဘၣ်စးကမၤက့ၤသးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်သကိးဘါသကိးတၢ် ပဆၢဂ့ၤဘၣ်ဖံဘံမ့ၢ်အံၤဒီးဒူၣ်ဖိထၢဖိဆိၣ်ဂ့ၤအီၤလၢသးပှၢ်တီ ဖံမ့ၢ်ရံၣ်လၢမ့ၢ်ပတံၤသရၣ်စီၤဝါအမါ နကဆိၣ်ဂ့ၤအီၤ ဃုာ်ဒီးဖိလံၤသ့ၣ်တဖၣ်ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးညါ ပဖီဒံးလံစၢ်အမိၢ် အဝဲဒၣ်ဘၣ်ဆဲးစံးဆၢသူၣ်ဆၢကသံၣ်အိၣ် 6 နံၣ်လံ တချုးအီၣ်မ့ၤဘၣ်စဲး အီၣ်မ့ၤဘၣ်စဲး ဘါထုကဖၣ်လၢဝဲဒၣ်ဃုာ်ဒီးအမါဖိလၢအမ့ၢ်ဝဲဒၣ်ပတံၤစ့ၣ်ခါအံၤလၢကလံၤမၤတံာ်တာ်ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒံး ဖံဆါဒီပုၢ်ဝဲၢ်သ့ၣ်တဖၣ် နကဆိၣ်ဂ့ၤဖံဆါ 94 နံၣ်လံ ကစၢ်ဘျုးမ့ၢ်ပှၤတဂၤလၢသးဖှံ ဒီးကဲထီၣ်ဒိၣ်ထီၣ်ထီဒိၣ်မးလၢပဂီၢ်စ့ၢ်ကီးလီၤ. ဆိၣ်ဂ့ၤဘၣ်ဖံဆါကဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီး ဘါထုကဖၣ်လၢနကဆိၣ်ဂ့ၤဖံမုၢ်ကၠိၤဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ကစၢ်သးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး အဝဲကလံၤတၢ်ဂံၢ်စၢ်ဘါစၢ်အိၣ် ဘါထုကဖၣ်လၢကစၢ်ကတဲာ်ကတီၤတၢ်ဆိၣ်ဂ့ၤ ဃုာ်ဒီးဘါထုကဖၣ်လၢဖုသးရဘီပာ် 90 ဘျဲၣ်လံ ဖုကစၢ်မ့ၢ်ပှၤတဂၤလၢကဲထီၣ်ဒိၣ်ထီၣ်ထီဒိၣ်မးလီၤ. ဒီးတုၤခဲအံၤထံၣ်လီၤ ယွၤဖိလံၤသ့ၣ်တဖၣ်အဲၣ်အီၤဒိၣ်မး ဒီးအဝဲစ့ၢ်ကီးမ့ၢ်ပှၤတဂၤလၢအဲၣ်ကစၢ်ယွၤဒိၣ်မး နကဆိၣ်ဂ့ၤအီၤ ဃုာ်ဖံအ့ဖြ့ၣ်မိၢ် ကစၢ်ဃုာ်လၢနံၣ်လီၤဃီစ့ၢ်ကီးလီၤ ဖံအ့ဖြ့ၣ်မိၢ်ဘၣ်တဘီနီၣ်ထီလီၤ. ဘၣ်ဆၣ်ကစၢ်ဘျုးဖှိၣ် ဆိၣ်ချ့ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဒီးမၤစၢၤဘၣ်ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးအၣ်ဒ့မူမူ ပထံၣ်ဘၣ်ကိးမူလီၤ. သူၣ်ထီၣ်တၢ်ဆူးတၢ်ဆါလၢမၤတၢ်ကစၢ်မၤ အၣ်ဒ့မ့ၢ်ရံ အိၣ်ဒီးသဲကံၢ်ကၠၢ်ပတဲာ် ဘါထုကဖၣ်လၢအဂီၢ် ဃုာ်ဒီးအလံာ်ဖိလၢမ့ၢ်ဒဲနၤ လၢအကၠၢ်ပှၤစးထိန့ၢ်တၢ်ဘၣ်လီၤဘၣ်စးခဲလၢာ်ကမၤသးတကိးဆူၣ်ချ့ တၢ်ဘၣ်လီၤဘၣ်စးကမၤသး တၢ်ကီတၢ်ခဲသ့ၣ်တပိာ်ထွဲဒီးအခံတဂ့ၤ. ဒ်န့ၣ်အသိး ကစၢ်သးဘိယွၤဧၢ ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလီၤဆီဒၣ်တၢ် ပညါအ့ၣ်ဆူၣ်ဒီးဒူၣ်ဖိထၢဖိဆိၣ်ဂ့ၤညါဖီဘီရှဲ နကဆိၣ်ဂ့ၤမၤတၢ်လုၢ်အမိၢ် ကးဖံသရၣ်မုၣ်က့ၤမၠါသ့ၣ်တဖၣ် နကဆိၣ်ဂ့ၤအီၤ ဃုာ်ဒီးညါ ဖုမိၢ်မိၢ် မ့ၢ်မိၢ်တဂၤလၢထီဘိဘိၣ်ဘံဖိသ့ၣ်တဖၣ် တၢ်ထုကဖၣ်ဆိၣ်ဂ့ၤအီၤ ဖိလံၤသ့ၣ်တဖၣ်အကျါန့ၣ် သညါကလုာ်လုာ် ခီၣ်ကၢ်တခါ တုၤဘ့ၣ်လီၤကၠၢ်ပာ်ထံဒီးတၢ်ဘၣ်လီၤဘၣ်စးကမၤသးခဲလၢာ်ခဲဆ့ ဒီးတကးဒံးဘၣ် ဆိၣ်ဂ့ၤဘၣ်ဖံသရၣ်ဒိၣ်ဆၣ်မူ ပထံၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. ဆိၣ်ဂ့ၤဘၣ်သရၣ်ဒိၣ် အိၣ်ဒီးသူၣ်တၢ်ဂံၢ်စၢ်ဘါစၢ်လၢဘၣ်လဲဝဲဒၣ်လဲာ်လီၤ. ဘၣ်ဆၣ်ဘါထုကဖၣ်ဒ်အဝဲနာ်လၢကစၢ်ယွၤကမၤသီထီၣ်က့ၤပှၤလၢအိၣ်လၢခရံာ်အပူၤအဃိန့ၣ် ဆိၣ်ဂ့ၤအီၤ ဒီးကဲထီၣ်တၢ်အုၣ်သး ဆိၣ်ဂ့ၤဖံသရၣ်မုၣ်လၢကစၢ်သဃဲဒီးအီၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးညါအထံကီၢ်မိၢ်လၢပထံၣ်ဘူၣ်သကိးဘါသကိးတၢ်ဒီးပှၤ ဆိၣ်ဂ့ၤအီၤ မ့ၢ်မိၢ်တဂၤလၢပာ်လီၤကစၢ်လၢအမဲာ်ညါတထံၣ်ဃီတၢ်ကီတၢ်ခဲဒ်အိၣ် ဘၣ်ဆၣ်လဲၤခီဖျိန့ၣ်လၢယွၤအဂံၢ်ဘါလီၤ. ဆိၣ်ဂ့ၤဘၣ်ညါ ဃုာ်တၢ်ဖံးတၢ်မၤဃုာ်ဒီးဖိလံၤ ဒီးတကးဒံးဘၣ် ပအိၣ်စ့ၢ်ကီးဒီးကစၢ်ဧၢ နကဆိၣ်ဂ့ၤဘၣ်စ့ၢ်ကီးမၤအနုဖိအပၢ် လၢအပျံၤဆူၣ်တခါအံၤ ကတိၢ်ကဒီးက့ၤတၢ်ကပံာ်ဒီးတၢ်ဘၣ်လီၤစးကမၤအသး ဒီးတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးပတ့တိာ်ဖုဖံသ့ၣ်တဖၣ်လၢသးပှၢ်တီနၤကလံၤထီၣ် ပကတိၤတၢ်နၢ်ဟူဂ့ၤဘၣ် ဘၣ်ဆၣ်ကစၢ်ဘျုးဖှိၣ်ဆူၣ်ချ့ကိးဂၤဒဲး နကဆိၣ်ဂ့ၤအီၤ နကအံးထွဲဒီးပၢဆှၢအီၤ လဲၤဃုာ်တၢ်ဒီးအီၤ တကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးပတ့တိာ်အမိၢ်လၢအိၣ်ဒီးသဲဆးတၢ်ဆူးတၢ်ဆါအံၤ ကစၢ်ဧၢ ဝဲဒ်ပမၤဘျါတသ့ဘၣ် ဘၣ်ဆၣ်ကစၢ်အစိကမီၤမ့ၢ်အိၣ်ဒီးပှၤဒ်ဘျါလီၤ. အဃိကစၢ်ဧၢ ခီဖျိလၢဘါထုကဖၣ်အဃိလၢယွၤမၤတၢ်အဃိန့ၣ် ပသ့ပာ်ထီၣ်ထီဘၣ်ပသးလၢတၢ်ဂ့ၢ်နီတမံၤတဂ့ၤ, တၢ်ခဲလၢာ်မ့ၢ်ဒၣ်ယွၤတၢ်ဟဲလၢကစၢ်ယွၤဒီးကြၢးဒီးကစၢ်လီၤ. ပဝဲသ့ၣ်တဖၣ်ပမ့ၢ်ဒၣ် ကစၢ်အဖိသ့ၣ်တဖၣ်လၢကဘၣ်ကဲထီၣ်ဝဲဒၣ်ကစၢ်အတၢ်အိၣ်မူကဖျါထီၣ် လၢကစၢ်ယွၤနာ်န့ၢ်ပှၤဒီးပာ်လီၤပှၤလၢအလၤကပီၤကဖျါထီၣ်အဃိန့ၣ် ကစၢ်ယွၤပကပာ်လုၢ်ပာ်ပှ့ၤလီၤက့ၤတၢ်မ့ၢ်တၢ်ခဲလၢာ် ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်လၢပအိၣ်စ့ၢ်ကီးဒီး ကစၢ်ဧၢ နကဆိၣ်ဂ့ၤဘၣ်စ့ၢ်ကီးဒ် တံၤတဝါလံာ်ပၢ်နကဲတၢ်ဂံၢ်တၢ်ဘါလၢအိၣ်ဒီးတၢ်သးသူၣ်တၢ်ဆါ, ဆိၣ်ဂ့ၤဒီးမၤစၢၤစ့ၢ်ကီးညါ ဖီမုၢ်သ့ၣ်မိၢ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအဝဲသ့ၣ်ဒူၣ်ဖိထၢဖိအါတက့ၢ် ဘၣ်အိၣ်ဝဲဒၣ်ကလံၤကသံၣ်သီ ညါဖီမုၢ်သ့ၣ်မိၢ်ဘၣ်ဆဲးကလံၤကသံၣ်သီဒၣ်လဲာ် လၢတလါတဘျီလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး နကအံးထွဲကွၢ်ထွဲပၢဆှၢဒီးမၤစၢၤဘၣ်စ့ၢ်ကီးဒ် ပှၤဒီးသးကညီၤဆူနၤ ဒီးဘါထုကဖၣ်လီၤဆီဒၣ်တၢ် အိၣ်စ့ၢ်ကီးဒီး ကစၢ်သံသ့ၣ်ဖီထူဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ သူၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဃုာ်ဒီးမၤဘိလီၤ ဘါထုကဖၣ်လၢဂီၤလၢတကီဒ်တတုၤဘၣ် ပနာ်လီၤတၢ်ဆီတလဲကမၤဆိသး လၢတၢ်ထုကဖၣ် ဂ့ၤလၢအဝဲသုးတၢ်ခဲလၢာ် ပျံၤတၢ်ခဲလၢာ် မံမီၢ်တၢ်နၢ်ဟူတၢ်ကဒဲကဒဲ ကစၢ်ဧၢ တၢ်ဆါတခါအံၤ မ့ၢ်ဟဲလၢပတၢ်ဂံၢ်စၢ်ဘါစၢ် ပဃ့ပျၢ်ကွံာ်တၢ်ဂံၢ်စၢ်ဘါစၢ် မ့ၢ်ဟဲလၢအဝဲတၢ်ဂံၢ်စၢ်ဘါစၢ် ဒီးကနီၣ်ထီၣ်ကွံာ်ဝဲလၢပှၤနစၢ်ဖိယ့ၣ်ၡူးခရံာ်မ့ၢ်ဒိၣ် အဝဲနီၣ်မ့ၢ်တန့ၢ်ကစၢ်နီၣ်လီၤဒုးခဲလၢာ် ဒီးဟ့ၣ်က့ၤအီၤတၢ်ထူၣ်ဖျဲးဖိခွါလၢအံးထွဲကွၢ်ထွဲ စံးအီၤစံးဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သုးက့သးပှၢ်သ့ၣ်တဖၣ် တီကလုၢ်ထူဖံဘါထုကဖၣ်လၢအဂီၢ်လီၤ. နကစၢ်ဖိခွါဖိ ကစၢ်ဧၢ ဘၣ်ဒိဘၣ်ထံးဃာ်န့ၣ် ကစၢ်ဧၢ လၢပှၤနစၢ်ဖိယ့ၣ်ၡူးခရံာ်စံးလီၤက့ၤတၢ်ဆါဟံၣ်ဂံၢ်ဘါလံ အဃိတၢ်ပူၤလီၢ်ပူၤကျဲခဲလၢာ်ကဘျါက့ၤဒီး ကစိာ်ချ့ထီၣ်က့ၤ စံးဘၣ်စ့ၢ်ကီးဒ် ဘါထုကဖၣ်ထံလူၤမီၢ်လၢအိၣ်ဒီးကီၢ်လူၢ်ကစၢ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးထံ union ဖီပာ်လၢအိၣ်ဒီးသးပှၢ်ဆၢကတီၢ်တကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကိၣ်ဒၣ်မံဝၤပီၣ်မံ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သရၣ် စးဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပညါအ့ဒြူမိၢ်ဒီးဒူၣ်ဖိထၢဖိ နကဆိၣ်ဂ့ၤအတံၤ ကစၢ်ဃီစံးဘျုးလံဆိၣ်ဂ့ၤတကးဒံးဘၣ် ညါအ့ဒြူမိၢ် နကဆိၣ်ဂ့ၤနကဲတၢ်ဂံၢ်တၢ်ဘါ ခီဖျိလၢကစၢ်သးဘိယွၤအအိၣ် နက့ၤထီၣ်ဒီးပၢဆှၢဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤတၢ်ကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လၢပအိၣ်ဒီးပဖိပလံၤသ့ၣ်တဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ ညါစီၤဖီမိၢ်နကဟ့ၣ်အီၤတၢ်ဂံၢ်တၢ်ဘါ ပထံၣ်ဘၣ်ညါဒါဒ်အတံၤ စံးဘၣ်ညါစီၤကဒါမိၢ်နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိလၢကစၢ်အိၣ် တကးဒံးဘၣ် ညါအဲၣ်ဂ့ၤမိၢ်ကစၢ်လူၤအဘျီဟးထီၣ်က့ၤလီၤက့ၤန့ၣ်လံ စီၤညါကနဲထံမိၢ်ကျိၣ်စါတခါအံၤကဘျါက့ၤ ဒီးယွၤလၤကပီၤကအိၣ်ဖျါထီၣ် စီၤညါကံမိၢ်စ့ၢ်ကီးအိၣ်ဒီးသဲကံကၠီတဲာ် နကဆိၣ်ဂ့ၤအီၤ တကးဒံးဘၣ် ဘါထုကဖၣ်ညါမိၢ်ပှၢ်မိၢ်တံၤမိၢ်ပှၢ်ပၢ် နကဆိၣ်ဂ့ၤအီၤ လီၤဆီဒၣ်တၢ် ပုၢ်ဒ့မုၣ်အ့ဖြ့ၣ်ဖီလၢနဘျုးတပူၤဃီဝဲဒၣ်ထံၣ်လီၤဘၣ်အကလံၤ ထံၣ်လီၤဘၣ်ဝဲဒၣ် တၢ်ဒ်ဂ့ၤဂ့ၤဘၣ်ဘၣ်လံ ဒီးလၢၢ်သ့ၣ်တဖၣ်ခဲလၢာ်အဃိ တၢ်ဘၣ်လီၤစှၤကမၤက့ၤအသး ဆိၣ်ဂ့ၤဒီးမၤစၢၤစ့ၢ်ကီးညါစၢ်တူၢ်ဂီၢ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးမၤအံၤခါ အဝၤလၢအခီၣ်ဆါတခါအံၤ တၢ်ဘၣ်လီၤစှၤကမၤက့ၤအသးအဃိဒီး ဘါထုကဖၣ်လၢသရၣ်ဘျုးလၢ်လၢ်ဒ်ဘါထုကဖၣ်အသိးဝဲဒၣ်တကွဲးဘၣ်အသးဘၣ် တၢ်ဘၣ်လီၤစှၤမၤသးဆူညါစၢ်ရူ ဒီးတကးဒံးဘၣ်ပအိၣ်စ့ၢ်ကီးဒီး ဘါထုကဖၣ်လၢပနၢ်မိၢ်ပှၢ်အမိၢ်လီၤ. အဝဲဒၣ်ဒ်တမ့ၢ်လၢအသးပှၢ်ကျါဘၣ်ဆၣ် အဝဲဒၣ်အသွံၣ်ကျိၤတဘိလၢဃ့ၢ်နၤသးန့ၣ် ဒ်သရၣ်ဒ်တဲဝဲဒၣ် ကစၢ်ဘၣ်ကတီၤသးလီၤ. အဃိနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိအိၣ်ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီး စီၤခုၣ်အဖံ ဘါထုကဖၣ် စီၤညါ စီၤခုၣ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးသရၣ်မုၣ်ခးဖီအမိၢ်ပၢ်သ့ၣ်တဖၣ်လၢသးပှၢ်တီၤ ဘါထုကဖၣ်စ့ၢ်ကီး လၢပအိၣ်ဒီး ကစၢ်ဧၢ နကဆိၣ်ဂ့ၤဘၣ်စ့ၢ်ကီးဒ် ဖံအဲၣ်မူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးမၤမုၢ်ဆံးမံဝၤပိာ်မုၣ် နကဆိၣ်ဂ့ၤအီၤ မၤမုၢ်ဆံးက့ၤပှၤတမုာ်အါကံလီၤ. ဆိၣ်ဂ့ၤဘၣ်မၤမုၢ်ဆံး အဝဲစ့ၢ်ကီးကစၢ်ဘျုးဖှိၣ်ဖိ ဖိဒုးအိၣ်ဆူၣ်ချ့ ဘၣ်ဆၣ်ဝဲဒၣ်ဒၢလီၤပူၤအိၣ်ဒီး ယဲအံၤတခါသုတဒိၣ်ဒီးသုတမၤကီမၤခဲဒ်န့ၣ်အသိး ဘါထုကဖၣ်ပုၢ်ဒ့မုၣ်နရ့စ့ၢ်ကီးတၢ်တမံၤဃီအံၤလီၤ. ဃုာ်ဒီးပဒီပုၢ်မုၣ်လၢပှဲၤ မၤတၢ်မနုၤပှဲၤမူသ့ၣ်တဖၣ်အိၣ်ဒီးတၢ်အချံသ့ၣ်တဖၣ်လီၤ. ဘါထုကဖၣ်နကတဲာ်ကတီၤမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤလၢပှၤနစၢ်ဖိယ့ၣ်ၡူးခရံာ်မံၤလၢအိၣ်ဒီးတၢ်အၢၣ်လီၤလၢ မ့ၢ်ကစၢ်လၢပလၢ်သရၣ်ဒိၣ်မးခဲလၢာ်ဒီးမၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိန့ၣ် ပဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဂၤဒဲး ဒီးဒိၣ်ကတၢၢ် ယွၤပကစၢ်ဧၢ ပပှၤတၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါဒူၣ်ဖိထၢဖိ လၢအိၣ်လၢကစၢ်အမဲာ်ညါသ့ၣ်တဖၣ်လၢ ကစၢ်သးဝံၣ်အလိၤ တၢ်မၤစၢၤလၢကစၢ်ယွၤတၢ်ကဟုကယာ် တၢ်မၤဘျါက့ၤဒီးပထံၣ်လၢ ထိၣ်စှၤလီၤသးလၢကစၢ်မဲာ်ညါဒီးဘူၣ်သကိးဘါသကိးအဃိဒ်ဒီး နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တၢ်ပှၤပၢၤလီၢ်ဆ့ၣ်နီၤ အိၣ်ဒီး ခိၣ်လၢ strong တၢ်ဆူးတၢ်ဆါတကး တၢ်ပှၤပၢၤလီၢ်ဆ့ၣ်နီၤခံဂၤတဂၤ ခီၣ်လ့ၢ်ကစၢ် ကစၢ်ကမၤဘျါက့ၤစီၤညါမိၢ် ဘါထုကဖၣ်လၢအဂီၢ်လီၤ. အဝဲဒၣ်အဟံၣ် အိၣ်ဒီးကစၢ်သးအိၣ်တမုာ်တပျီၤသ့ၣ်တဖၣ်ထီဘိလီၤ. လီၤဆီဒၣ်တၢ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဖိပလံၤသ့ၣ်တဖၣ်လၢ ကစၢ်သးအိၣ်လၢညါမိၢ်အဟံၣ် လီၤဆီဒၣ်တၢ်ခိၣ်လၢအမိၢ် နကဆိၣ်ဂ့ၤအီၤတကးဒီးအဖိလၢအဘၣ်ထွဲဒီးခဲလၢာ်ခဲဆ့ ဒီးပှၤကူစါယါဘျါသးလၢဟဲကူစါသးလၢအဝဲဟံၣ်တဖၣ်စ့ၢ်ကီး နကဆိၣ်ဂ့ၤအီၤလီၤဆီပအိၣ်ဒီးမၤထံဆၢဟံၣ်ဖိခွါတဂၤလၢဟဲကူစါယါဘျါသးဘၣ်ဆှၢဃာ်သးစၢ် လၢဝ့ၢ်တကူၣ်စ့ၢ်ကီး နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီး ပဖိကညီဆှံအဝဲဒၣ်စ့ၢ်ကီး ကစၢ်အခးချံတဂၤဘၣ်ဆှၢဃာ်သးစၢ် နကဆိၣ်ဂ့ၤတၢ်ဘၣ်လီၤစှၤကမၤသး ဒီးတၢ်ဘၣ်လီၤစှၤကမၤသးခဲလၢာ် ကဆှံကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်သးဝံၣ်အဆိၣ်ဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးသးကညီၤဆူနၤ ဒီးဘါထုကဖၣ်လီၤဆီဒၣ်တၢ် ကစၢ်သးဝံၣ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါ နကဆိၣ်ဂ့ၤမၤစၢၤစ့ၢ်ကီးဒ် ပၢ်ဒိၣ်ပှၤလုၢ်ကၢ်ဖုလၢအိၣ်ဒီးဆံးက့တၢ်ဆါဆါ တကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢကစၢ်သးဘၣ်ကွၢ်ဆံးက့တၢ်ဆါအိၣ်တဘျုးဂၤ တံသး ဒီးတၢ်သံတၢ်ကျၢၤသ့ၣ်တဖၣ် အိၣ်ဒီးထံက့ အိၣ်ဒီးကးဒံးဘၣ် အိၣ်ဒီးသွံၣ်ထီၣ်တကးဒံး အိၣ်ဒီးတၢ်ဂံၢ်စၢ်ဘါစၢ်မၤတံာ်တာ်အကလုာ်ကလုာ်ဘၣ်ဆၣ် ထိၣ်သးဖှံသးထီဘိလၢဘီမုၢ်သးခုကစီၣ်တၢ်ဖံးတၢ်မၤအဃိတၢ်ဘျုးလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မ့ၢ်တၢ်ဂ့ၢ်ဖုစ့ၢ်ကီးအိၣ်ဒီးဆံးက့တကးဒံးဘၣ် ဘါထုကဖၣ်လၢသ့ၣ်တဖၣ်အဂီၢ်စ့ၢ် နကတဲာ်ကတီၤတၢ်ဆိၣ်ဂ့ၤတမံၤမံၤ လၢဖိလံၤသ့ၣ်တဖၣ်အံၤ မ့ၢ်ကတံၤသရၣ်ဒ်တဲသးပှၢ်ဒ်ဒီးတကွဲးလၢၤဘၣ် ဘၣ်ဆၣ်ဘၣ်ထုကဖၣ် ပနာ်ပှၤကညီအါန့ၢ်ဒံးတနံၤအံၤ ပနာ်ဝဲဒၣ်ကစၢ်ယွၤအါန့ၢ်ဒံး ပနာ်ပှၤကညီအဃိဒီးကစၢ်တနံၤအံၤ နကလုၢ်ကထါအသိးပဝဲသ့ၣ်တဖၣ် ပတၢ်သန့ၤသးဒီးဆီလီၤသးလၢကစၢ်အပူၤန့ၣ် ကစၢ်ဧၢ နကဒုးလၢထီၣ်ပှဲၤထီၣ်ပှၤဒ်နကလုၢ်ကထါစဲ သုတၢ်နာ်မ့ၢ်အိၣ်ဒီး တနံၤညါအံၤတၢ်သ့ၣ်တဖၣ်အံၤခဲလၢာ် သုသုးကွံာ်အီၤသ့အဃိတမ့ၢ်လၢပစိကမီၤနီတခါလၢပှၤနစၢ်ယ့ၣ်ၡူးခရံာ်အမံၤလီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်တၢ်သးကညီၤဆူနၤဒီးဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ခိၣ်နၢ်သ့ၣ်တဖၣ်အကျါ ကစၢ်ဘါထုကဖၣ်စ့ၢ်ကီးလၢ ဖံသၣ်စ့ၣ် နကဆိၣ်ဂ့ၤအီၤဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီး ဖံဖဲထူဘါထုကဖၣ်လၢအဂီၢ်လီၤ. ကိၣ်ၡ့မိၢ်နကဆိၣ်ဂ့ၤအီၤတကးဒံးဘၣ် ဖံကွဲးလၢ်ၡံပၢ်ဒီးဒူၣ်ဖိထၢဖိနကဆိၣ်ဂ့ၤအီၤတကးဒံး ပအိၣ်စ့ၢ်ကီးတၢ်မတဲမးမိၢ် နုာ်လၢ 90 လံ နကဆိၣ်ဂ့ၤအီၤနကဲတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး ညါသရၣ်မုၣ်အ့စတၢ်စ့ မိၢ်ပၢ်လၢသးပှၢ်တီၢ်ဆိၣ် ဖံဒ်အညါဒ်ဟးထီၣ်လံဘၣ်ဆၣ်ခီၣ်ဒ်တဘၣ်လီၤဘၣ်ဆၣ်တမၤသးဒ်အတံၤဒ် သးလၢကွဲးသးပထံၣ်ဘၣ်ဟးထီၣ်က့ၤလီၤစှၤလီၤ. ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်စံၣ်ကၠီၣ်မိၢ်ပၢ်လၢက့ၤလၢကစၢၢ်ခိ ဒီးတကးဒံးဘၣ် ပအိၣ်စ့ၢ်ကီးဒီးသူၣ်က့သးဒ်ဘုစဲးမံၤဝၤပိာ်ခွါ တံၤသကိး ကစၢ်ဘါထုကဖၣ်တံၤသကိးဖးဝ့ၢ်ဖိလီၤ. အမါဒီးအဖိသ့ၣ်တဖၣ်ဘါထုကဖၣ်ကိးဘၣ်ဒီး ပဘါထုကဖၣ်လၢကစၢ်ဖိခွါတဂၤကအိၣ်ဆူၣ်အိၣ်ချ့ထီၣ်က့ၤ အဘၣ်ဒီးစးကမၤက့ၤသးဒီး ခိၣ်သးခွါဒီးဒ်လံာ်အိၣ်သရၣ်အိၣ်ဒီးအိၣ်ဒီးတၢ်ဂံၢ်တၢ်ဘါ ဒီးမၤလၤကပီၤဒ်နၤဆူညါကွ့ၢ်ကွ့ၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤတၢ်သးကညီၤဆူနၤ ဒီးဘါထုကဖၣ်လၢပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးလူၤကၣ်ပၢ်လၢသးပှၢ်တီၢ်ဆိၣ်ဂ့ၤအီၤ ပအိၣ်စ့ၢ်ကီးဒီး ကစၢ်ဧၢ နကဆိၣ်ဂ့ၤဘၣ်တံၤလုၢ်ဖိဒီးအမိၢ်သးပှၢ် နကဆိၣ်ဂ့ၤအီၤညါထံဖီ နကဟ့ၣ်အီၤတၢ်ဂံၢ်တၢ်ဘါ ပူၤဖီၣ်လၢကလံၤမၤတံာ်တာ် ဆိၣ်ဂ့ၤဘၣ်စ့ၢ်ကီး မၤဝဲစ့ထံအမိၢ် ကလီၤတူၢ်လိာ်က့ၤကစၢ်ယွၤခီဖျိလၢတနံၤတံာ်တာ်ဘၣ်ထွဲ ဒီးဘၣ်ဖီလာ်ယံၤအမိၢ်လၢသးပှၢ်တီၢ်ဆိၣ်ဂ့ၤအီၤ တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒ် မညါစၢ် ဆၣ်လါမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်သးဘိယွၤဧၢ သူၣ်က့သးပှၢ်သ့ၣ်တီသ့ၣ်တဖၣ် ညါစံးဘၣ်မိၢ် ဒီးအဒိၣ်မုၢ်လၢအမ့ၢ်ဒၣ်ကစၢ်သးဖံမၤမါ နကဆိၣ်ဂ့ၤအီၤ အိၣ်ဒီးသွံၣ်ထီၣ်ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်တံၤသကိးဖးလံာ်မံၤဝၤပိာ်မုၣ် နကဆိၣ်ဂ့ၤအီၤ အဝဲဒ်သးပှၢ်လံဘၣ်ဆၣ် လၢတၢ်ရ့ဒီးကစၢ်ဒ်အိၣ်ဒၣ်သံကစဲးထီဘိသးခု ဆိၣ်ဂ့ၤညါစၢ်သီမိၢ်လၢခီၣ်လ့ၢ်ခိၣ်ဆါ ဘါထုကဖၣ်စ့ၢ်ကီးလၢ ဖံဖီဂ့ၤ ဘါထုကဖၣ်ဒ်လၢအဂီၢ်လီၤခံ ဘၣ်သးဒီး oxygen နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တံၤသရၣ်ဒိၣ်ဖိလ့ၣ်စ့ၢ်ကီး ကစၢ်ပနာ်လၢက့ၤထီၣ်လၢသဝီလၢအပူၤကွံာ် ဘၣ်သးဒီး oxygen နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ညါစၢ်သီမိၢ်လၢခီၣ်လ့ၢ်ခိၣ်ဆါ ဒီးတကးဒံးဘၣ် ဘါထုကဖၣ်စ့ၢ်ကီးလၢတီတီဝါ အမံၤပှၤပိာ်ခွါလၢ ကစၢ်အဝဲဒ်က့ၤဘၣ်ထံးထီၣ်ဝဲဒၣ်စံးက့သ့ၣ်တဖၣ် ဒီးဒိၣ်ကတၢၢ်ဘၣ်ထံးဒီးစံးဒၢလၢတၢ်ချၢလီၤ နကဆိၣ်ဂ့ၤဒီးကစၢ်ခိၣ်ဆူၣ်ချ့ ဒီးအဒီးက့ၤလီၤက့ၤတၢ်ဘၣ်လီၤဘၣ်စးခဲလၢာ်ကမၤက့ၤသးဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိခွါဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤ ဘူၣ်သကိးဘါသကိးကိးဒံဒီးဂၤဒီး အဘူၣ်မ့ၢ်ဂ့ၤ အယံၤမ့ၢ်ဂ့ၤ ကစၢ်ဧၢ နကဆိၣ်ဂ့ၤအီၤ လုၢ်ထူၣ်ဖျဲးထီၣ်က့ၤအီၤ ဒီးတကးဒံးဘၣ် ဘါထုကဖၣ်တံၤအဲလ်ဝဲစ့ၢ်ကီး ကလံၤမၤတံာ်တာ်အီၤ ဘါထုကဖၣ်လၢတံၤတၢ်ဝါပၢ်အမိၢ်တဖၣ်သးပှၢ်လံ နကဆိၣ်ဂ့ၤအီၤသ့ၣ်တဖၣ် ဘၣ်ဆူၣ်လၢနၤ တကးဒံးဘၣ် ယွၤကစၢ်ဧၢ ဘါထုကဖၣ်စ့ၢ်ကီး လၢကစၢ်ဘျုးဖှိၣ်အဃိ အိၣ်ဒီးတၢ်အခွဲးလၢပသ့ၣ်နီၣ်ဘၣ်ဒီး ဘိၣ်ဘံလိာ်ဘၣ်ပသးလၢတၢ်ထုကဖၣ်အဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢတနံၤညါအံၤ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤအံၤဟဲဒီးသုးဘူးသးဘျီဆၢအဘူးဒီးတၢ်ကုကၢ်ကၠိဖိသ့ၣ်တဖၣ်အကျါ ပအိၣ်ဒီးဖိတနီၤလၢလ့ပနၢ်တၢ်ဆူးတၢ်ဆါ အပူၤဒ်မ့ၢ်ရ့ၣ်ဖိ တကးဒံးအပူၤဒ်မ့ၢ်လါဂီၤစ့ ဘါထုကဖၣ်လၢသ့ၣ်တဖၣ် တကးဒံးပအိၣ်ဒီးသုလ့ပနၢ်တနီၤသ့ၣ် ဖိမုၣ်ကလုာ်မုၣ် ကစၢ်ဧၢ နကဆိၣ်ဂ့ၤအဝဲတုၤလၢယံာ်ပျါလ့ပနၢ်လံအဃိ ဘါထုကဖၣ်လၢကစၢ်ကတဲာ်ဒီးတၢ်ဆိၣ်ဂ့ၤ ဒီးတကးဒံးဘၣ်ပအိၣ်စ့ၢ်ကီးသရၣ် သရၣ်မုၣ်ရိၣ်စံသ့ သရၣ်အံၣ်စၢၤဝါ နကဆိၣ်ဂ့ၤဝဲသ့ၣ်တဖၣ် ဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးညါသးပီညါစံးမိၢ် နကဟ့ၣ်အီၤတၢ်ဂံၢ်တၢ်ဘါ အံးထွဲကွၢ်ထွဲပၢဆှၢအီၤ ဒီးလဲၤဃုာ်တၢ်ဒီးယွၤတၢ်ကူၣ်သ့အခီပညီသးလၢကစၢ်သးဘိယွၤအအိၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လီၤဆီဒၣ်တၢ် ကစၢ်ဖိမုၣ်ခွါဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤ ပကွၢ်တၢ်သးကညီၤဆူနၤလၢကစၢ်လၤကပီၤကဖျါထီၣ်က့ၤ ဒီးကစၢ်ကမၤဘျါက့ၤဝဲသ့ၣ်တဖၣ်အကျါန့ၣ် ကစၢ်သးဘိယွၤပအိၣ်စ့ၢ်ကီးဒီး တနံၤညါအံၤဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလၢလူၤကစၢ်တၢ်မၤထံကီ ဒ်သိးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖိမုၣ် Julia Lady ဘါထုကဖၣ်လၢအဝဲဒၣ်အိၣ်ခံနံၣ်လၢအိၣ်ဒီး bone cancer ဘါထုကဖၣ်ဘၣ်ဆဲးဒၣ် chemo သ့ၣ်တဖၣ်လၢဖိသၣ်စၢ်တလၢလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် အိၣ်စ့ၢ်ကီးဒီး ပပုၢ်ဒုခွါစၢ်လုၢ်ထူလၢအိၣ်ဒီးခး cancer တကးဒံးဘၣ် ကစၢ်ဆိၣ်ဂ့ၤဘၣ်စ့ၢ်ကီးဒ် ပဖိမုၣ်စၢ်လီၤအံၤလၢဘၣ်ဆဲး chemo တကးဒံးဘၣ် ပအိၣ်ခွါကိးအူ နကဆိၣ်ဂ့ၤဘၣ်အူကသံၣ်ဒီးအပုၢ်ပိာ်မုၣ်လၢဘၣ်ဆဲး chemo ဘၣ်အိၣ်ဒီးပဒီပုၢ်ဝဲၢ်သ့ၣ်တဖၣ် ဘါသကိးတၢ်ဒီးပှၤ ဘၣ်ဆဲးတ့ၢ်ကသံၣ်ကသီဒီး အိၣ်ကသံၣ်ကသီကဲ ပသရၣ်မုၣ်နိနၤ ဆိၣ်ဂ့ၤဘၣ်သရၣ်မုၣ် အ့ဘ့န့စၢ် နကဆိၣ်ဂ့ၤဘၣ်သရၣ်မုၣ်ထံမီၤဖိမုၢ်ဆံးဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ခွါဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တၢ်ဆီၣ်သနံးသ့ၣ်တဖၣ်လၢ cancer ကစၢ်အိၣ်တ့ၢ်ညါလၢပှၤကစၢ်ဖိယ့ၣ်ၡူးကစၢ်ကမၤဘျါက့ၤ ဘၣ်စမီလၢဖိလၢတဘျီခါအိၣ်ဒီး ကံၣ် cancer လၢခိၣ်သၣ်ဃံလီၤ ဘၣ်ဆၣ်နဘ့ၣ်ဖိဃိကစၢ်မၤဘျါက့ၤဒီးက့ၤဘါသကိးတၢ်ဒီးပှၤကိးမုၢ်ဂီၤ ဆိၣ်ဂ့ၤဟံၣ်ဖိဃီဖိ ဒီးဆိၣ်ဂ့ၤဘၣ်စ့ၢ်ကီးပတံၤဘီမဲလၢဘၣ်လဲၤပျးသးလၢက့ၤကွဲးကဘီတၢ်ဆါဟံၣ် နကဆိၣ်ဂ့ၤအီၤ ဒ်သရၣ် Thomas လၢကစၢ်လၢထီၣ်တၢ်ဆါဟံၣ် ကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်အိၣ်ဆူၣ်ချ့ တၢ်မၤလၤကပီၤတၢ်ဆူညါကွ့ၢ်ကွ့ၢ် ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘၣ်ထံးဘၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါဒူၣ်ဖိထၢဖိသ့ၣ်တဖၣ် လၢကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ်ခဲလၢာ်ခဲဆ့ ဒီးအဒိၣ်ကတၢၢ်ကစၢ်သးဘိယွၤဧၢ နကတဲာ်ကတီၤတၢ်ဆိၣ်ဂ့ၤ လၢဒူၣ်ဖိထၢဖိသ့ၣ်တဖၣ် လၢကစၢ်သးဘိယွၤဧၢ အိၣ်လၢကစၢ်ခီၣ်ထံးမဲာ်ညါ လၢတနံၤညါအံၤ လိၣ်ဘၣ်ကစၢ်ယွၤနီၢ်နီၢ်သ့ၣ်တဖၣ် ကစၢ်အိၣ်တ့ၢ်ညါ ပတၢ်ကွၢ်တၢ်ညီဆူညါ ပအိၣ်ဒီးမိၢ်ပၢ်တနီၤလၢဖိသ့ၣ်ဘၣ်က့ၤထီၣ်ကၠိဒီးတၢ်ကီတၢ်ခဲလၢတလိၣ်စ့ကိးအိၣ်သ့ၣ်သ့ၣ်လီၤ. ဆိၣ်ဂ့ၤဝဲသ့ၣ် ပအိၣ်ဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်တဖၣ် ဆိၣ်ဂ့ၤဝဲသ့ၣ် တၢ်ဆၢတဲာ် ယွၤလၤကပီၤကအိၣ်ဖျါ ပအိၣ်ဒီးသရံးဒီးဖဲတၢ်ဆါဟံၣ် KBC တၢ်ဆါဟံၣ်ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ တၢ်ဆါဟံၣ်လၢ အဲၣ်တၢ်သးခုကစီၣ်ဒီးမၤသကိးတၢ်သးခုကစီၣ်တဘျုးဖျၢၣ် နကဆိၣ်ဂ့ၤကစၢ်လၢကစၢ်ပှၤဘၣ်မူဘၣ်ဒါအဒိၣ်တုၤလၢအဆံးကိးဂၤဒဲး ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါလီၤဆီဒၣ်တၢ် ကစၢ်သးဘိယွၤဘါထုကဖၣ်စ့ၢ်ကီး လၢပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် တနီၤကစၢ်ပသ့ၣ်ညါလၢ COVID တၢ်ဆူးတၢ်ဆါဒီတဒၢလၢပှၤနစၢ်ဖိယ့ၣ်ၡူးခရံာ်မံၤလီၤ. ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် နကဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်သကိးဘါသကိးတၢ်သ့ၣ်တဖၣ်အံၤ တနီၤလၢတၢ်လီၢ်အါပူၤအါတီၤ နကဆိၣ်ဂ့ၤဝဲသ့ၣ်တဖၣ် ဒီးဆိၣ်ဂ့ၤမၤစၢၤဘၣ်ကစၢ်ဖိမုၣ်ခွါသ့ၣ်တဖၣ် တၢ်ကလိၣ်ဖးလီၤတၢ်ဖံးတၢ်မၤ တနီၤမၤပဒိၣ်တၢ်ဖံးတၢ်မၤ တနီၤမၤ NGO တၢ်ဖံးတၢ်မၤ ဆူဘၣ်ညါစ့သးဒီးမီခံဂၤခိၣ်ဆူၣ်ချ့ ဒီးတကးဒံးဘၣ်ဘါထုကဖၣ်စ့ၢ်ကီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လီၤဆီဒၣ်တၢ် တနီၤကူၣ်လဲၤမၤကၤတၢ် တနီၤကစၢ်ခူၣ်ထူခူၣ်လၢာ် ဆိၣ်ဂ့ၤဝဲသ့ၣ်အပူၤလၢတၢ်လီၤပှီၢ်ကလုာ်ကလုာ် တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ် လီၤဆီဒၣ်တၢ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်မဲာ်ညါ လီၤဆီဒၣ်တၢ် ကစၢ်သးလၢဖံးမၤထံဆၢကီၢ်ဆၢထံဂၤကီၢ်ဂၤကိးဂၤဒဲး ဆိၣ်ဂ့ၤအီၤ ဒီးဘါထုကဖၣ်စ့ၢ်ကီးလၢပအိၣ် နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ကစၢ်ဧၢ, အံးထွဲကွၢ်ထွဲပၢဆှၢဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပှၤတၢ်သးကညီၤဆူနၤ, ဒီးဘါထုကဖၣ်လၢကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးတၢ်ဆူးတၢ်ဆါ အဒိၣ်ကတၢၢ် ကစၢ်သးဘိယွၤထံကီၢ်တဘ့ၣ်လီၤ. က့ၤအိၣ်ဒီးထံကီၢ်တၢ်ထံဒိၣ်တၢ်ကီတၢ်ခဲ တၢ်ဒုးတၢ်ယၤတၢ်ကီတၢ်ခဲ ပသ့ၣ်ညါပှၤဘၣ်ဒိဘၣ်ထံး ပှၤသုးလီၢ်သုးကျဲအိၣ်ဒိၣ် တၢ်လီၢ်တၢ်ကျဲသ့ၣ်တဖၣ် ကီခဲဝဲဒၣ်လီၤ. အဃိဘါထုကဖၣ်လၢကစၢ်ကတဲာ်ကတီၤတၢ်အိၣ်ဆူၣ်အိၣ်ချ့လၢအဝဲသ့ၣ်တဖၣ်အဂီၢ်လီၤနီၤဆီဆီ, ဒီးထံကီၢ်တဘ့ၣ်အံၤကစၢ်ဧၢ, အိးထီၣ်က့ၤခိၣ်နၢ်သ့ၣ်တဖၣ်လၢအဲၣ်ဒိးပၢတၢ်အသူၣ်အသးသ့ၣ်တဖၣ်လၢတမ့ၢ်အတၢ်မ့ၢ်ဒၣ်ကစၢ်အတၢ်လီၤ. အဃိကစၢ်ဧၢ, တနံၤညါအံၤကစၢ်ခရံာ်ကပၢက့ၤတၢ်လၢထံကီၢ်တဘ့ၣ်အပူၤဒီး ကစၢ်တၢ်လီၤဆီသ့ၣ်တဖၣ်ကမၤဂ့ၤသး, ဒီးအဒိၣ်ကတၢၢ်မ့ၢ်ဖိသ့ၣ်တဖၣ်လၢသုးဘူးသးလၢကစၢ်ခီၣ်ထံးမဲာ်ညါ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဖိမုၣ်ဖိခွါသ့ၣ်တဖၣ်လၢကစၢ်သးဘိယွၤဘါထုကဖၣ်လီၤလီၤဆီဆီ လၢကစၢ်သးဘိပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်စံးဆၢသုးဆၢ ဒ်သရၣ်ဒိၣ်ကနၣ်ဒိၣ် သရၣ်မုၣ်ဒိၣ်မ့ၢ်ဂ့ၤ, သရၣ်မုၣ်ဖီလူမ့ၢ်ဂ့ၤ, ဘါထုကဖၣ်လၢသရၣ်မုၣ်ဖဲထူဃုာ်ဒီး ဒ်သရၣ်အဒိၣ်ဝီလ့ၣ်စမံသ့ၣ်တဖၣ် ကစၢ်ဘၣ်အိၣ်ဒီးစံးဆၢကသံၣ်ထီဘိလီၤ. ဒီးတကးဒံးဘၣ် ပအိၣ်စ့ၢ်ကီးမၤကဘျၣ်ဖဲညါစၢ် မၤလ့ၤပတံၤ နကဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဘိယွၤ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပသ့ၣ်မ့ၢ်ပှၤသ့ၣ်တဖၣ်လၢကစၢ်သးဘိယွၤဧၢ, ကစၢ်အကစိမီကလီဘၣ်လၢလိၤဒီးမၤဘျါက့ၤညါ အဲၣ်ထူအိၣ်ဒီး cholesterol အိၣ်ဒီးယိပှာ် စံးဘၣ်မၤညါ စံလါမိၢ်နကဆိၣ်ဂ့ၤအီၤ ဘၣ်အိၣ်ဝဲဒၣ် စံးဆၢသုးဆၢကသ့ယံာ်လံ ဆိၣ်ဂ့ၤညါထူမုၢ်ဒီးညါစံလါမိၢ်နကဆိၣ်ဂ့ၤအီၤ တကးဒံးဘၣ်ဆိၣ်ဂ့ၤဘၣ်ညါခဲလၢာ်မိၢ်လၢအိၣ်ဒီးသုးထီၣ်ကစၢ်ကမၤဘျါက့ၤဆိၣ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢကစၢ်မဲာ်ညါ ကစၢ်နကဆိၣ်ဂ့ၤသ့ၣ်တဖၣ်ကိးဒံနီၢ်ဂၤဒဲး ဘၣ်ဘျုးဘၣ်ဆိၣ်လၢနၤ ဒီးတကးဒံးဘၣ် ကစၢ်ဘါထုကဖၣ်စ့ၢ်ကီးလၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီး Gloria မ့ၢ်ဂ့ၤ, ပအိၣ်စ့ၢ်ကီးဒီးမၤစၢ်လၢဝါၡံအမိၢ်မ့ၢ်ဂ့ၤ, ပအိၣ်စ့ၢ်ကီးသရၣ် ဒီပုၢ်ဝဲၢ်န့ၣ်ကျဲၤထူမၤသးဘိ အိၣ်ဒီးဟူသၣ်သ့ၣ်တဖၣ် ဘါထုကဖၣ်ဒ်ဆၢကတီၢ်ဆံးစၢ်ဂ့ၤဘၣ်ဒီးတကးဒံးဘၣ် ဘါထုကဖၣ်ပဒ့ခွါန့ၣ်ကျဲၤမ့ၢ် ပဒီပုၢ်ဝဲၢ် Joseph သ့ၣ်တဖၣ် ဒီးပဒီပုၢ်ဝဲၢ်လၢမၤသိလ့ၣ်တၢ်အံၤတၢ်မၤ ကမ့ၢ်ပှၤလၢဘါထုကဖၣ်ဝံၤ မၤစးထီၣ်ဒီးလဲၤတၢ်ဒီးကစၢ်ကစီၣ်တၢ်ဘၣ်လီၤကစၢ်ဒီးတၢ်ခဲလၢာ်ကစၢ်မ့တမ့ၢ်ကစၢ်မၤဒီးမနုၤအသ့ဘၣ် အဃိဘါထုကဖၣ်လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤအိၣ်လၢကစၢ်မဲာ်ညါလၢတနံၤအံၤကစၢ်သးဘိယွၤဧၢ, မ့ၢ်ဖိသ့ၣ်တဖၣ်လၢမၤန့ၢ်တၢ်ဒီးအဒိၣ်ကတၢၢ်ကစၢ် ကစၢ်ကအိးထီၣ်န့ၢ်ဝဲဒၣ် လၢအသးသ့ၣ်တဖၣ်အံၤခဲလၢာ် ဆီတလဲကွံာ်လၢတၢ်အကပုာ်လုာ်ဖိလၢကစၢ်အစုစီဆှံအဃိန့ၣ် တနံၤအံၤပဝဲကိးဂၤဒဲး ပကပုာ်လုာ်လၢကစၢ်ယွၤအဂီၢ်လၢတၢ်ပာ်သူၣ်ပာ်သး မ့မ့ၢ်လၢတၢ်ကျဲးစၢးဒၣ် ပကပာ်သးကျၢၤမုၢ်ဆှုဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်ဖိအိၣ်စ့ၢ်ကီးဒီး ပှၤမၤသကိးတၢ်ကိးဂၤဒဲး လၢအိၣ်လၢကစၢ်သးဘိယွၤတၢ်လီၢ်အါဘူၣ်အါတီၢ် မ့ၢ်ဖိသ့ၣ်တဖၣ်လၢပှဲၤပှဲၤဘၣ်သးခုဘၣ် လၢကစၢ်တၢ်ဖံးတၢ်မၤအပူၤတကးဒံးဘၣ် ကစၢ်တနံၤအံၤပဒီပုၢ်ဝဲၢ်လၢချုးနံၣ်အိၣ်ဖျဲၣ်ဆၢက့ၤ ပဒီပုၢ်ဝဲၢ်လၢချုးနံၣ်စံးဘျုးသ့ၣ်တဖၣ်ဆိၣ်ဂ့ၤဝဲသ့ၣ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လီၤဆီဒၣ်တၢ် ပဖိသ့ၣ်တဖၣ်လၢဘၣ်ဆဲဝဲဒၣ်ကလံၤတၢ်ဂံၢ်တၢ်ဘါစ့ၢ်ကီးအိၣ် လီၤဆီဒၣ်တၢ်ဘါထုကဖၣ်စ့ၢ်ကီး လၢကစၢ်ဧၢ နကဆိၣ်မၤစၢၤဘၣ်စ့ၢ်ကီးဒ် ဒူၣ်ဖိထၢဖိလၢဘၣ်ဆူးဘၣ်ဆါသ့ၣ်တဖၣ်ခဲလၢာ် ကစ့ၢ်ကီးကစၢ်ဘါထုကဖၣ်လၢအဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ် လၢယွၤအလၤကပီၤအိၣ်ဖျါထီၣ်သကိး ပှၤကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဒီးမၤစၢၤဘၣ်စ့ၢ်ကီးဒ်နတၢ်အိၣ်ဖှိၣ်တဖုအံၤ ကစၢ်ဧၢ ပအိၣ်လၢတၢ်အသနၢၣ်လီၤ. ဘၣ်ဆၣ်တနံၤအံၤပအိၣ်ဒီးတၢ်အခွဲးလၢပကဒုးဘၣ်တၢ်အီၣ်ဒီးဘါထုကဖၣ်ဘၣ်ဒီးဃ့တကလုာ်ညါထီၣ်တၢ်နၢ်ဟူကစၢ်အကလုၢ်ကထါအဃိတၢ်ဘျုးလီၤ. ဆၢတၢ်အိၣ်ဖှိၣ်သရၣ်ဒ်မ့ၢ်ဒၣ်ကစၢ်ခရံာ်လီၤ. ပဝဲလၢမၤသကိးကိးဂၤဒဲး ကစၢ်ပာ်လီၤန့ၢ်ပှၤသးလၢ်ဖိဂၤမံၤဂၤမံၤလၢပကမၤသကိးတၢ်အဃိ ကစၢ်သုတမၤလၢတၢ်ပာ်ထီၣ်ထီသးမံၤခီ ကမၤလၢတၢ်အံၤကစၢ်အနီၢ်နီၢ်အဂ့ၢ်လဲၤ ကစၢ်ညိကွံာ်တၢ်ခဲလၢာ်လၢပဂီၢ် အဃိပမ့ၢ်ဖိသ့ၣ်တဖၣ်လၢသးခုဘၣ်လၢဟ့ၣ်ဆၢက့ၤတၢ်ဂ့ၤတၢ်လၢကစၢ်ဂီၢ်တကးဒံးဘၣ် ကစၢ်ဧၢ ပအိၣ်စ့ၢ်ကီးဒီး ပိာ်မုၣ်ကရၢခိၣ်နၢ်သ့ၣ်တဖၣ် ဒီးပိာ်မုၣ်ကရၢဖိကျဲးစၢးကရၢခိၣ်နၢ် သးစၢ်တၢ်ဖိသၣ်ကျဲးစၢးဖိ ခါတၢ်သးသရၣ်သးမုၣ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤဒီးတကးဒံးဘၣ် နကအံးထွဲကွၢ်ထွဲပၢဆှၢဒီးဆိၣ်မၤစၢၤနတၢ်အိၣ်ဖှိၣ်တဖု ပှၤမၤသကိးတၢ်လၢဆီၣ်ထွဲလၢ စံးထံၣ်တၢ်မၤစၢၤသ့ၣ်တဖၣ်ဒီးတကးဒံးဘၣ် ဘါထုကဖၣ်စ့ၢ်ကီး တနီၤလၢဆံဆဲၣ်ပူ တနီၤသးသးဆူ တနီၤလါလဲဆိကတၢၢ် ဒီးတနီၤဆှၢလၢပဘျီဝဲၢ်ဘၣ်ကီဘၣ်ခဲသ့ၣ်တဖၣ်အဃိ ဘါထုကဖၣ်နကဆိၣ်ဂ့ၤဒူၣ်ဖိထၢဖိသ့ၣ်တဖၣ်လၢအဲၣ် တၢ်ကစီၣ်လဲၤတုၤလၢထံဂၤကီၢ်ဂၤဘၣ်ဆၣ်တသးပ့ၤနီၣ်ကစၢ်သးဘိအတၢ်မ့ၢ်တၢ်ဒီးဒိၣ်ဒီး ကစၢ်ဖိမုၣ်ခွါသ့ၣ်တဖၣ်အဃိ စံးဘျုးကစၢ်ယွၤဒီးဆိၣ်ဂ့ၤဘၣ် ကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤသးညီစ့ၢ်ကီးဒီးဘါထုကဖၣ်လီၤဆီဒၣ်တၢ် လၢပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဖိလံၤသ့ၣ်တဖၣ် လၢတနံၤအံၤကချုးန့ၢ်ဒၣ်ဖိသၣ်မုၢ်နံၤဒီးကစၢ်သးဘိယွၤတၢ်ရဲၣ်တၢ်ကျဲၤတခါတခါ ဆိၣ်ဂ့ၤဖိသၣ်သ့ၣ်တဖၣ်ကိးဂၤဒဲး ကိၣ်ဆူၣ်ချ့ ခဲကဝဲသ့ၣ်က့ၤထီၣ်ကၠိလံ ဘၣ်ဆၣ်ကစၢ်သးဘိယွၤဧၢ ပဘၣ်ဘၣ်ယိၣ်လၢသုလိၤတိာ်ကွံာ်လီၤ. ဘါထုကဖၣ်လၢဖိသၣ်သ့ၣ်တဖၣ်ကိၣ်ဆူၣ်ချ့ ဒီးတကးဒံးဘၣ် ကစၢ်သးဘိယွၤတၢ်မၢလီၤ ခရံာ်တၢ်ဖိလၢအမူဒံးတၢ်မၢလီၤကဘၣ်အိၣ်က့ၤဒ်ပစးထီၣ်သီသံၣ်ဘှဲလီၤ. ဒီးကစၢ်ဧၢ မုၢ်ခံနံၤဒ်သိးသိးလီၤ ကစၢ်သးဘိယွၤပအိၣ်စ့ၢ်ကီးဒီး မၤန့ၢ် ကမ့ၢ်မၤန့ၢ်ဒ်သိးလီၤ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢကမ့ၢ်ဖိသ့ၣ်တဖၣ်လၢမၤလၤကပီၤကစၢ်ယွၤအါန့ၢ်ဒ်လီၤကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးဟံၣ်ပူၤဃီထွဲတနီၤလၢပၢ်သ့ၣ်တဖၣ် တနီၤလၢဖိသ့ၣ်တဖၣ် စးတၢ်တဘၣ်ဆၣ်တၢ်တမံၤဆံးဖးဝးလဲအိၣ် ဘါထုကဖၣ်လၢဖိသ့ၣ်တဖၣ်လၢအိၣ်တၢ်သ့သ့ၣ်တဖၣ်စ့ၢ်ကီး ကစၢ်ဧၢ ဟီထီၣ်ကွံာ်န့ၢ်အီၤသးအၢခံစိကမီၤလၢ အအဲၣ်ဒိးအိၣ်တၢ်အံၤ ဒီးတကးဒီးပအိၣ်ဒီးဖိတနီၤလၢ games တနီၤလၢကစၢ်သးဘိယွၤ တၢ်တၢ်တိာ်တၢ်စ့သ့ၣ်တဖၣ် ဆိဝဲသ့ၣ်ကိးဂၤဒဲးဒီးခရံာ်တၢ်အိၣ်ဖှိၣ်လၢကစၢ်သူၣ်လီၤတံၢ်လၢကစၢ်အခိၣ်အံၤန့ၣ် ကပူၤဖျဲးဒီးတၢ်သ့ၣ်တဖၣ်ဘၣ်မၤဒ်လဲၣ်နဲၣ်ပှၤကျဲဒီးဝဲမုၢ်ဖိသ့ၣ်တဖၣ်မၤဘၣ်တၢ်ဘၣ်ကစၢ်သးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဃ့သကွံာ်ညါထီၣ်တၢ် ဒီးကွၢ်ဒီးသးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် အိၣ်ဒီးထံကီၢ်တဘ့ၣ်အံၤအပူၤ ကစၢ်ပှၤလၢကစၢ်သးဘိယွၤ ဘၣ်လဲၤဘၣ်က့ၤသ့ၣ်တဖၣ် ကိးဘူၣ်ထီဘိတကလုာ် နကဆိၣ်ဂ့ၤနကံၢ်ထီၣ်တပၢဆှၢဝဲသ့ၣ်တဖၣ် ကစၢ်သးဘိတၢ်လဲၤကီခဲ ဒီးတၢ်ဆီၣ်သနံးသ့ၣ်တဖၣ်အိၣ်ထီဘိလီၤ. အဃိဘါထုကဖၣ်လၢကစၢ်သးဘိ နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ ဒီးပှၤလၢအဘၣ်ထွဲ ဒီးကစၢ်အဖိမုၣ်ဖိခွါသ့ၣ်တဖၣ်ကိးဂၤဒဲး ပမၤသကိးတၢ်သးခုကစီၣ်လၢတၢ်သူၣ်အိၣ်သးအိၣ်သကိးသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဃ့သကွံာ်ညါထီၣ်တၢ် ဒီးပကွၢ်ဒီးသးကညီၤဆူနၤ ဒီးဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ နဘျုးအဃိပဘၣ်ဆိၣ်ဂ့ၤ လၢနတၢ်ကတဲာ်ကတီၤအဃိ ပအိၣ်ဒီးဒူၣ်ဖိထၢဖိသ့ၣ်တဖၣ် ပရ့လိာ်မုာ်လိာ်ဘၣ်ပသးအဃိတၢ်ဘျုးလီၤ. ပအိၣ်ဒီးဖိလၢအိၣ်လၢဆူကရၢၢ်သ့ၣ်တဖၣ်စ့ၢ်ကီး ကိၣ်ဆူၣ်ချ့ဒီးဖိဆံးပာ်တက့ၢ်ဒ်မၤလိမၤဒိးတၢ်လီၤ. နဆိၣ်ဂ့ၤဝဲသ့ၣ်တဖၣ် ဒီးယွၤတၢ်ဂံၢ်တၢ်ဘါခီဖျိသးကစၢ်သးဘိန့ၣ်တက့ၢ်. ကစၢ်သးဘိတၢ်ဘျုး လၢန့ၣ်ပှၤအခွဲးလၢပအိၣ်ဘၣ်လၢကစၢ်အမဲာ်ညါအသိးန့ၣ် ပစံးဘျုးနၤဒိၣ်မးလၢပနၢ်ဟူဘၣ်ကစၢ်အကလုၢ်ကထါလၢပနၢ်ဟူတ့ၢ်လံဒီးပကနၢ်ဟူဒံး ဒီးမၤလၤကပီၤဒံးကစၢ်ယွၤဒီးမၤလၤကပီၤအါထီၣ်အါထီၣ်ဆူညါကသ့အီၤမၤစၢၤတက့ၢ်. ဆိၣ်ဂ့ၤဘၣ်တ့ၢ်ယွၤပှၤမုၣ်လၢဒုးဘူးတၢ်အီၣ်အိၣ်အသိးန့ၣ် တဒုးဘူးတၢ်အီၣ်ဒီးသီသံၣ်ဘှဲလၢအဂီၢ်ဘၣ်သ့ၣ်ကအိၣ်တနီၤလီၤ. ကစၢ်ဧၢ လိၣ်တၢ်စိတၢ်ကမီၤလၢတၢ်အဲၣ်ကစၢ်ယွၤ မ့ၢ်အါန့ၢ်တၢ်ခဲလၢာ်တနံၤအံၤ ကစၢ်ဧၢ မ့ၢ်ဒၣ်တၢ်ဆိၣ်ဂ့ၤခဲလၢာ်လၢဖိသ့ၣ်တဖၣ်ဘၣ်ဆိၣ်လၢတၢ်လီၤ. အဃိဘါထုကဖၣ်လၢမုၢ်တနံၤ ခိၣ်နၢ်လၢဖျိစိ လၢယွၤသုဂီၢ်ဒိၣ်ဒိၣ်ကပၢၢ်ထီၣ်လၢကစၢ်ဖိမုၣ်ခွါသ့ၣ်တဖၣ်အံၤ လၢတၢ်ဒိးပၢဒိးဆှၢသးအံၤ ကစၢ်မၤတၢ်မျးကယၤပှဲၤပှဲၤကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ တၢ်ကစီၣ်တဆှံ လၢအတြီယွၤတၢ်ဆိၣ်ဂ့ၤကျဲခဲလၢာ် တြူာ်ကွံာ်ဒံးပှၤ ဒီးတနံၤအံၤဒ်ကစၢ်အိၣ်ဒီးတၢ်လီၢ်မ့ၢ်ဘါထုကဖၣ်လၢအမံၤန့ၣ် ကဒိကနၣ်ဒီး မၤပှဲၤအဃိန့ၣ် ကစၢ်ဧၢ တနံၤအံၤလၢပှၤကစၢ်ယွၤ ဘါထုကဖၣ်လၢဒီးစံးဘျုးဒိၣ်ပၢတၢ်အလီၢ်တၢ်ခဲလၢာ် ယွၤလၤကပီၤခီဖျိခရံာ်ကစၢ်သးဘိယ့ၣ်ၡူး အမံၤလီၤတၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ပအဲၣ်ဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ်, ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ် အိၣ်ဒီးပှၤအသိးတက့ၢ်. ဒုးလၢပှၤဆူတၢ်လ့ပစီပူၤ, မ့မ့ၢ်ဆၢကွံာ်လီၤပှၤလၢတၢ်အဲၣ်အသီပူၤတက့ၢ်. အဂ့ၢ်ဒ်အံၤ, မ်မုၢ်အိၣ်ဒီးဆူတၢ်အိၣ်, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်ဆိၣ်ဂ့ၤဆိၣ်ဝါလီၤ. မ့ၣ်. စူၢ်နာ်ပသး ခုကျဲထီၣ်မ့ၢ်, လၢနၤပတၢ်ပဆၢဟဲဝဲ, ပတၢ်အိၣ်ဆိးလၢပျၢၤ, တၢ်တ့လီၤကစၢ်ယွၤ, တၢ်ဒိးစၢ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ တၢ်စိတၢ်ကမီၤ တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤ ခီဖျိပှၤနစၢ်ဖိယ့ၣ်ၡူးခရံာ် ခီဖျိလၢပအိၣ်လၢခရံာ်ပူၤဒီးဘါယွၤ, ဆၢဂ့ၤဆၢဝါဒီးဒိးပၢတၢ်ဆၢကစၢ်အကလုၢ်ကထါအံၤ ယွၤတၢ်ဆိၣ်ဂ့ၤပၢပၢက့ၤဒူၣ်ဖိထၢဖိ, ကစၢ်ဖိမုၣ်ခွါလၢတီခိၣ်ရိၣ်မဲပှၤသရၣ်မုၣ်လၢဂ့ၤခီဂ့ၤနီၤတၢ်ဃုာ်ဒီးပှၤမၤသကိးတၢ် ဒီးသူၣ်သးဆၢဖိသၣ်သ့ၣ် သူၣ်စၢ်သးဘီၣ်သ့ၣ်တဖၣ်ကိးဂၤဒဲး, ဃုာ်ဒီးတနံၤအံၤ ကစၢ်ဖိမုၣ်ခွါလၢချုးနံၤဖျၢၣ်ဆၢက့ၤအိၣ်ဒီးတၢ်စံးဘျုးစံးဖှိၣ်ကိးဒံနီၢ်ဂၤဒဲး, အဒိၣ်ကတၢၢ်ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤအံၤ နတၢ်အိၣ်ဖှိၣ်တဖုလၢအိၣ်ဒီးတၢ်ဒုၣ်တၢ်ဘါထုကဖၣ် ကွၢ်ထီၣ်သးကညီၤဆူပၢ်အိၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒ်မဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်ထံလၢတၢ်လၢတၢ်ပှဲၤ, ဒီးယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢတနံၤအံၤဖိမုၣ်ဖိ လၢအမ့ၢ်ဝဲဒၣ်မိၢ်လါလၢချုးနံၤဖျၢၣ်ဆၢက့ၤ ဃုာ်ဒီးပဒီပုၢ်ဝဲၢ်ကိးဒံနီၢ်ဂၤဒဲးအလိၤ တၢ်မူလၢပၢၢ်ဒံးထံကလ့ၢ်ဒ်မဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်ထံလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Happy New Day လၢကစၢ်ဟ့ၣ်ပှၤ ဒီးပကပိာ်ထွဲဒီးခံတဆီဘၣ်တဆီလၢတၢ်ဒ Happy New Days to you all. To you. တၢ်ဘျုး တၢ်ဘျုး. ကဲ, ပဝဲသ့ၣ်တဖၣ် ဃုနၣ်ရံၣ်တခီ, ကစးထီၣ်တၢ်သူၣ်သးဆၢ, ဒီးတဂီၤညါအံၤ ဂီၤခီ 7 နၣ်ရံၣ်တုၤလၢ 8 နၣ်ရံၣ်ဒ်ပ တံၤသကိး Doctor လုၢ်ဒိၣ်က့ၤပှၤလၢ Bible study, ဒီးတကးဒံးဘၣ် 8 နၣ်ရံၣ်တုၤလၢ 9 နၣ်ရံၣ်န့ၣ် ပအိၣ်ဒီး ပဝဲခွါကိး သရၣ်အဲၣ်မူသီ လၢအမ့ၢ်ဒၣ် ထိဘိၣ်ကၠံ တၢ်အိၣ်ဖှိၣ်သရၣ်, ဒီး 9 နၣ်ရံၣ်န့ၣ် 10 ပအိၣ်ဒီးသရၣ်ဒိၣ် သရၣ်စိပှဲၤ, အဝဲမ့ၢ်ပှၤလၢလဲၤမၤလိတၢ်လၢကီၢ်အမဲရကၤ doctor, ဒီးပသးခုဒီးအနၣ်ရံၣ် 10 တုၤလၢ 2 နၣ်ရံၣ်ပအိၣ်ဒီးပိာ်မုၣ်ကရၢ လၢကတီခိၣ်ရိၣ်မဲပှၤ, 12 နၣ်ရံၣ်တုၤလၢ 1 နၣ်ရံၣ်ပအိၣ်ဒီးပၢ်သ့ၣ်တဖၣ် လၢကတီခိၣ်ရိၣ်မဲပှၤ, ဒီးတကးဒံးဘၣ် ပမ့မ့ၢ်လၢတၢ်ဂဲၤကလံၤဒ် ဘၣ်လၢသရၣ်မုၣ်ဖီကဘိၣ် သရၣ်မုၣ်ညါဆၣ်လါသ့ၣ်တဖၣ်လီၤ. အဝဲသ့ၣ်အံၤန့ၣ် မံဘီၣ်လီၤကးနကွၢ်ဂ့ၤတဆဲး, စီၤတၢ်ကဘှံးတၢ်ကတီၤသးလီၤ ဘၣ်ဆၣ် ဘၣ်အဝဲသ့ၣ်သးဖှံကဲ, အဝဲဒၣ်က့ပကွၢ်ဒီးပသးဖှံဃုာ်လီၤ. ဒီးတကးဒံးဘၣ် 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်ဒ်ကွဲးဒၣ် တၢ်သိၣ်လိသီတခါ, ဒီးပအိၣ်စ့ၢ်ကီးဒီးတၢ်ပာ်စီဆှံက့ၤသးတၢ်ဘူၣ်တၢ်ဘါအဃိန့ၣ် တနံၤညါအံၤ သးခု လၢပဝဲသ့ၣ်တဖၣ်ပအိၣ်ဒီးပှၤမၤသကိးတၢ်, ပအိၣ်ဒီးပခိၣ်ပနၢ်, ဒီးပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လၢတနံၤညါအံၤလၢကစၢ်ခီၣ်ထံးမဲာ်ညါအဃိန့ၣ်, ဒီးပဝဲသ့ၣ်တဖၣ် တနံၤညါအံၤပှၤလၢကတီခိၣ်ရိၣ်မဲန့ၣ် ပှၤလၢကပၢၢ်လီၤဆ့ၣ်နီၤ မ့ၢ်ဒၣ်သရၣ်မဲစၢ်, ပကတီခိၣ်ရိၣ်မဲပှၤ, အခီပညီဒ်ကမ့ၢ်ပဒဲးပှၤသရၣ်ဟ့ၣ်သါ, ကလဲၤလဲၤပစံးဘျုးကစၢ်အဘျုးဖးဒိၣ် ဒီးပသးခု လၢပမံသးကိးဘှံးတစိၢ်ဖိ, ဃုနၣ်တခီတီတီ, ကစးထီၣ်က့ၤ, ဒီးပဃ့ကညးစ့ၢ်ကီး လၢလံာ်သးအဲၣ်ဖျၢၣ်သ့ၣ်တဖၣ် ပမံတဝံၤလီၤဘၣ်ဆၣ် ယဆိကမိၣ်ပဒ့မုၢ်ကပာ်ဖျါန့ၢ်ပှၤလၢတၢ်ဖီခိၣ်စ့ၢ်ကီး, ဒီးသရၣ် သညဲသရၣ်စၣ်စံၣ်, ဝဲဒၣ်ကသိၣ်လိပှၤလၢတၢ်သူၣ်ဝံၣ်သးဆၢသ့ၣ်တဖၣ်လီၤ. အဃိန့ၣ် သးဘျုးသးခု, ဒီးစံးဘျုးက့ၤကစၢ်ယွၤဒိၣ်မးလၢအမၤတၢ်အဒိၣ် လၢပဝဲဒူၣ်ဖိထၢဖိခဲလၢာ်ခဲဆ့လၢပကအိၣ်ဘၣ်လၢလါတလါညါအံၤ အဆိကတၢၢ်တသီ, အဆိကတၢၢ်တလါနွံ အဆိကတၢၢ်တနွံအံၤ လၢတၢ်ဒုၣ်တၢ်တၢ်ထုကဖၣ်အဃိန့ၣ်လီၤ. ကဲ သ့ၣ်ညါယလံ လၢဟီၣ်ခိၣ်တၢ်ဂၢၢ်ကျၢၤတအိၣ်လၢယဂီၢ်, ဃုထံၣ်ယဲမၤစၢ် မ့ၢ်ဝဲတၢ်တစိၤယဂီၢ်, ယမုၢ်နံၤဆူညါ လၢယကဘၣ်လဲၤခီဖျိ ထဲလၢယဂံၢ်ဘါ ကသ့ဒ်လဲၣ်. တၢ်လၢယကအိၣ်ဝးတရံးယၤ မ့ၢ်ထဲတၢ်သးလီၤဘှံး, ယခီအတၢ်ထွဲ ပှဲၤဒီးတၢ် ဆိၣ်ဂ့ၤဘၣ်ထူ ယွၤပပၢ်စီဆှံဧၢ, တၢ်ဘျုးလီၤ. နဟ့ၣ်ကဒီးပှၤမုၢ်နံၤအသီ, လါအသီကဒီးတလါ လၢပကလဲၤခီဖျိကဒီးအဃိတၢ်ဘျုးလီၤ. ဒီးပသ့ၣ်ညါလၢပၢ်ယွၤဆှၢပှၤလၢတလါအံၤ တုၤဃီၤလၢဃုသီတသီ, ဒီးမ့ၢ်မုၢ်နံၤလုၢ်ဒိၣ်ပှ့ၤဒိၣ်, ဒီးလၢလါတလါအံၤ ပဝဲပှၤလၢအစူၢ်က့ၤနာ်က့ၤနၤလီၤဆီဖိလၢပအိၣ်လၢပခရံာ်တၢ်အိၣ်ဖှိၣ်တဖုအံၤ, ပှၤမၤသကိးတၢ် ဃုာ်ဒီးပခိၣ်ပနၢ်သ့ၣ်တဖၣ် လၢထံလီၢ်ကီၢ်ပူၤထူကိးဂၤ လၢတၢ်ပာ်ဖှိၣ်သကိးသးဒီးအိၣ်ဖျါထီၣ်က့ၤလၢယွၤခီၣ်ထံးမဲာ်ညါ လၢမ့ၢ်တၢ်ဒုၣ်တၢ်အီၣ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဃိပၢ်ဧၢ, တၢ်ဘျုးဒိၣ်မးလီၤ. ဒီးတနံၤအံၤ ပစံးဘျုးဘၣ်ယွၤလၢပၢ်ယွၤအိၣ်ဒီးပှၤလၢဂဲၤထၢၣ်သၢတၢ်ဘူၣ်တၢ်ဘါဝံၤ လီၢ်ခံပိာ်ထွဲထီၣ်အခံ လၢမ့ၢ်ဝဲဒၣ်တၢ်သးဝံၣ်စံးထီၣ်ပတြၢၤယွၤအဆၢကတီၢ်န့ၣ်လီၤ. ပၢ်ယွၤကအိၣ်ဒီးပှၤ တၢ်သးဝံၣ်အယုၢ်အဖျၢၣ်သ့ၣ်တဖၣ် က့ၤပှၤတၢ်သူၣ်မံတၢ်သးမုာ် ကစိာ်ပှၤလၢသးသမူအတၢ်လဲၤ ကသ့အီၣ်မၤစၢၤပှၤတက့ၢ်. ဆိၣ်ဂ့ၤက့ၤနပှၤဂီၢ်မုၢ် နပှၤစီဆှံ ပှၤလၢအိၣ်ဖျါထီၣ်လၢနခီၣ်ထံးမဲာ်ညါတဂၤဒီးကိးဂၤဒဲး မၤပှဲၤပှၤဒီးနသးစီဆှံအစိကမီၤ, ဒ်သိးမုၢ်တနံၤအံၤ ပကလဲၤခီဖျိအီၤ လၢတၢ်အိၣ်ဖျါထီၣ်က့ၤလၢနခီၣ်ထံးမဲာ်ညါလၢတၢ်သးတဖျၢၣ်ဃီ တုၤလၢတၢ်လၢတၢ်ပှဲၤဒီးပှၤတဆှၢအီၣ်မၤစၢၤပှၤတက့ၢ်. ပတၢ်ဂ့ၤတအိၣ်ဘၣ် ပနၣ်ရံၣ်ဆၢကတီၢ်လၢအအိၣ်လီၤတဲာ် ပအးလီၤလၢပၢ်ယွၤအစုပူၤ ဃုာ်ဒီးပတၢ်စံးထီၣ်ပတြၢၤ ခဲလၢာ်န့ၣ် ပဒိးသးလၢပှၤကစၢ်ရ့ၣ်ဖိယ့ၣ်ၡူးအမံၤလီၤ. ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. ယကသးအံၤအဆိတဂီၤနီၤ, လဲၤဖးလီၤ. စုကဝဲၤလၢတအိၣ်ဖျါ, မ့ၢ်စုကဝဲၤလၢဟဲလၢယွၤ, မ့ၢ်ပတၢ်နာ်အတၢ်တကပၤ ဖဲဟီၣ်ခိၣ်တၢ်ဆီတနံၤ, ဖဲနတၢ်မုၢ်လၢ်လၢကွံ, ဆီလီၤနသးလၢယွၤအမဲာ်ညါ အိၣ်ယံၤကွံာ်ဒီးဟီၣ်ခိၣ် သုဘူးနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤအဂီၢ်ထံး. စုကဝဲၤလၢတအိၣ်ဖျါ, မ့ၢ်စုကဝဲၤလၢဟဲလၢယွၤ, မ့ၢ်ပတၢ်နာ်အတၢ်တကပၤ ဖဲဟီၣ်ခိၣ်တၢ်ဆီတနံၤ, ဖဲနတၢ်မုၢ်လၢ်လၢကွံ, ဆီလီၤနသးလၢယွၤအမဲာ်ညါ အိၣ်ယံၤကွံာ်ဒီးဟီၣ်ခိၣ်, သုဘူးနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤအဂီၢ်ထံး သုဘူးနသးလၢယွၤ လၢနတၢ်အိၣ်မူ, ကိးထီၣ်ဆူယွၤ, ကိးဆၢတၢ်ကမၣ်, သုဘူးနသးလၢယွၤ လၢနတၢ်အိၣ်မူ, ကိးထီၣ်ကွၢ်ထီၣ်ဆူယွၤ, ကိးဆၢကိးကတီၢ်. ယ့ၢ်ကွံာ်နီၢ်ဟီၣ်ခိၣ်, ယ့ၢ်ကွံာ်နီၢ်ဟီၣ်ခိၣ်, သုမူနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤဂီၢ်ထံး. ပကမၤဘၣ်လၢအ pre ဝဲ, သုမူနသးလၢယွၤ, သုမူနသးလၢယွၤ, ကိးဆၢကိးကတီၢ်, ကိးထီၣ်ကွၢ်ထီၣ်ဆူယွၤ, နကိးကတီၢ်. အိၣ်ယံၤကွံာ်နီၢ်ဟီၣ်ခိၣ်, သုမူနသးလၢယွၤ, နက လၢ နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤဂီၢ်ထံး, ဖဲနအိၣ်ဘူးလၢယွၤဂီၢ်ထံး. မၤသရီနီၤ. စုကဝဲၤလၢတအိၣ်ဖျါ, မ့ၢ်စုကဝဲၤလၢဟဲလၢယွၤ, မ့ၢ်ပတၢ်နာ်အတၢ်ထုကဖၣ်. ဖဲဟီၣ်ခိၣ်တၢ်ဆီၣ်သနံး, ဖဲနတၢ်မုၢ်လၢ်လၢကွံ, ဆီၣ်လီၤနသးလၢယွၤအမဲာ်ညါ. အိၣ်ယံၤကွံာ်ဒီးဟီၣ်ခိၣ်, သုမူနသးလၢယွၤ, နကထံၣ်ယွၤတၢ်မၤလီၤလး, ကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤဂီၢ်ထံး. စုကဝဲၤလၢတအိၣ်ဖျါ, မ့ၢ်စုကဝဲၤလၢဟဲလၢယွၤ, မ့ၢ်ပတၢ်နာ်အတၢ်ထုကဖၣ်. ဖဲဟီၣ်ခိၣ်တၢ်ဆီၣ်သနံး, ဖဲနတၢ်မုၢ်လၢ်လၢကွံ, ဆီၣ်လီၤနသးလၢယွၤအမဲာ်ညါ. အိၣ်ယံၤကွံာ်ဒီးဟီၣ်ခိၣ်, သုမူနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤဂီၢ်ထံး. သုမူနသးလၢယွၤ, ကိးဆၢကိးကတီၢ်, ကိးထီၣ်ကွၢ်ထီၣ်ဆူယွၤ လၢနတၢ်အိၣ်မူ. အိၣ်ယံၤကွံာ်ဒီးဟီၣ်ခိၣ်, သုမူနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤဂီၢ်ထံး, အိၣ်မူလၢယွၤဂီၢ်ထံး. ဘၣ်လီၤတစဲးဧါ, ဒ်မ့ၢ်တတီၤဖိန့ၣ် ကမၤသီတဂီၢ်နီၤ. တအိၣ်ဖျါ မ့ၢ်စူးကဝဲၤလၢဟဲလၢယွၤ မ့ၢ်ပတၢ်နာ်အတၢ်ထုကဖၣ် ဖဲဟီၣ်ခိၣ်တၢ်ဆီၣ်သနံး ဖဲဒၣ်တၢ်မုၢ်လၢ်လၢကွံာ် ဆီလီၤနသးလၢယွၤအမဲာ်ညါ အိၣ်ယံၤကွံာ်ဒီးဟီၣ်ခိၣ် သုဘူးနသးလၢယွၤ နကထံၣ်ယွၤတၢ်မၤလီၤလး နကန့ၢ်တၢ်သးမံ နကပှဲၤတၢ်သးခု ဖဲနအိၣ်ဘူးလၢယွၤအဂီၢ် စူးကဝဲၤလၢတအိၣ်ဖျါ မ့ၢ်စူးကဝဲၤလၢဟဲလၢယွၤ မ့ၢ်ပတၢ်နာ်အတၢ်ထုကဖၣ် ဖဲဟီၣ်ခိၣ်တၢ်ဆီၣ်သနံး ဖဲဒၣ်တၢ်မုၢ်လၢ်လၢကွံာ် ဆီလီၤနသးလၢယွၤအမဲာ်ညါ အိၣ်ယံၤကွံာ်ဒီးဟီၣ်ခိၣ် သုဘူးနသးလၢယွၤ နကထံၣ်ယွၤတၢ်မၤလီၤလး နကန့ၢ်တၢ်သးမံ နကပှဲၤတၢ်သးခု ဖဲနအိၣ်ဘူးလၢယွၤအဂီၢ် သုဘူးနသးလၢယွၤ ကိးဆၢကိးကတီၢ် ကိးထီၣ်ကွၢ်ထီၣ်ဆူယွၤ ကိးဆၢကိးကတီၢ် အိၣ်ယံၤကွံာ်ဒီးဟီၣ်ခိၣ် သုဘူးနသးလၢယွၤ နကယွၤတၢ်မၤလီၤလး နကန့ၢ်တၢ်သးမံ နကပှဲၤတၢ်သးခု ဖဲနအိၣ်ဘူးလၢယွၤအဂီၢ် ဖဲနအိၣ်ဘူးလၢယွၤအဂီၢ် ကဲသးဝံၣ်အပျဲၢ်ကမၣ်, ပှၤဒိဂၤန့ၣ်အပျဲၢ်ဘၣ်မး, သုဘူးနသးလၢယွၤ လၢနတၢ်အိၣ်မူလီၤ. ကိးထီၣ်ကွၢ်ထီၣ်ဆူယွၤ ကိးဆၢကိးကတီၢ်, ကဲပကမၤကတၢၢ်တဂီၤလီၤ. စူးကဝဲၤလၢတအိၣ်ဖျါ, မ့ၢ်စူးကဝဲၤလၢဟဲလၢယွၤ, မ့ၢ်ပတၢ်နာ်အတၢ်ထုကဖၣ် ဖဲဟီၣ်ခိၣ်တၢ်ဆီၣ်သနံး, ဖဲနတၢ်မုၢ်လၢ်လၢကွံာ်, ဆီလီၤနသးလၢယွၤအမဲာ်ညါ, အိၣ်ယံၤကွံာ်ဒီးဟီၣ်ခိၣ်, သုဘူးနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤအဂီၢ်. စူးကဝဲၤလၢတအိၣ်ဖျါ, မ့ၢ်စူးကဝဲၤလၢဟဲလၢယွၤ, မ့ၢ်ပတၢ်နာ်အတၢ်ထုကဖၣ်. တၢ်ဆီၣ်သနံး ဖဲနတၢ်မုၢ်လၢ်လၢကွံ ဆီလီၤနသး အမဲာ်ညါ အိၣ်ယံၤကွံာ်ဒီးဟီၣ်ခိၣ် သုးဘူးနသးလၢယွၤ နကထံၣ်ယွၤတၢ်မၤလီၤလး နကန့ၢ်တၢ်သးမံ နကပှဲၤတၢ်သးခု ဖဲနအိၣ်ဘူးလၢယွၤအဂီၢ် သုးဘူးနသးလၢယွၤ ကိးဆၢတၢ်အိၣ်မူ ဒီးကွၢ်စိာ်ဆူယွၤ ကိးဆၢကိးကတီၢ် အိၣ်ယံၤကွံာ်ဒီးဟီၣ်ခိၣ် သုးဘူးနသးလၢယွၤ နကထံၣ်ယွၤတၢ်မၤလီၤလး နကန့ၢ်တၢ်သးမံ နကပှဲၤတၢ်သးခု ဖဲနအိၣ်မူလၢယွၤအဂီၢ် ဖဲနအိၣ်မူလၢယွၤအဂီၢ် ယွၤပကစၢ်ဧၢ, တၢ်ဘျုးဒိၣ်မး လၢန့ၢ်ပှၤတၢ်သးဝံၣ်အဖိတယုၢ်အံၤ လၢပကစံးထီၣ်ပတြၢၤနၤအဃိ ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤက့ၤနပှၤဂီၢ်မုၢ်တဂၤဒီးကိးဂၤဒဲးလၢ ယသးဝံၣ်စံးထီၣ်ပတြၢၤနၤလၢကတီၢ်နၣ်ရံၣ်အံၤ တၢ်သမူတၢ်လဲၤခါဆူညါ ကမ့ၢ်ပှၤသ့ၣ်တဖၣ်လၢအိၣ်ဘူးဒီးနၤ, ဒီးမၤနၢၤကွံာ်ဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ်ကသ့အဂီၢ် မၤစၢၤက့ၤပှၤ, ဆိၣ်ဂ့ၤက့ၤပဝဲတဂၤဒီးကိးဂၤဒဲး တနံၤအံၤပတၢ်အိၣ်ဖျါလၢအခီၣ်ထံးမဲာ်ညါ ကမ့ၢ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်, ကမ့ၢ်တၢ်လၢအကြၢးဒီးကစၢ်နီၢ်နီၢ် ကသ့အဂီၢ်မၤစၢၤပှၤတက့ၢ်. တၢ်ပီးတၢ်လီလၢပသူအီၤဃုာ်ဒီး line connection ခဲလၢာ်တၢ်ဘၣ်လီၢ်ဘၣ်စးကအိၣ်ဝဲ ဃုာ်ဒီးပဒ့မုၣ်သရၣ်မုၣ်လၢရၤလီၤန့ၢ်ပှၤယွၤကလုၢ်ကထါကစၢ်က့ၤတၢ်ဂံၢ်တၢ်ဘါ, ဃုာ်ဒီးနပှၤဂီၢ်မုၢ် နပှၤစီဆှံလၢအိၣ်ဖျါလၢနခီၣ်ထံးမဲာ်ညါ နကဟ့ၣ်သးဂံၢ်ဘါနီၢ်ခိဂံၢ်ဘါလၢပှဲၤ ခိၣ်ပနၢ်လၢကတီခိၣ်ရိၣ်မဲပှၤဒီးဆှၢပှၤလၢနခီၣ်ထံးမဲာ်ညါ လၢတၢ်သိၣ်လိတကတီၢ်ဘၣ်တကတီၢ်စ့ၢ်ကီး နကဖှူအီၤလၢနသးစီဆှံအစိကမီၤလၢလၢပှဲၤပှဲၤ ဒီးပနၣ်ရံၣ်ဆၢကတီၢ်လၢတနံၤအံၤ ပအးလီၤလၢပၢ်ယွၤအစုပူၤ ထဲဒၣ်ပှၤနစၤရ့းဖိယ့ၣ်ၡူးအမံၤလီၤ. ပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်စၣ်စံလၢမုၢ်တဂီၤညါအံၤ တီခိၣ်ရိၣ်မဲပှၤလၢတၢ်သူၣ်ဝံၣ်သးဆၢအဃိန့ၣ်လီၤ. ဒီးခဲအံၤ ပဟ့ၣ်လီၤတၢ်ဆၢကတီၢ်လၢပသရၣ်လုၢ်ဒိၣ်အစုပူၤစ့ၢ်ကီးန့ၣ်လီၤ. ဒ်သိးသရၣ်ဒိၣ်လၢအကွဲမုာ်ယၤလၢတၢ်ရဲၣ်တၢ်ကျဲၤတဘျီအံၤအဃိစ့ၢ်ကီးန့ၣ်လီၤ. အခဲအံၤ ပကသးဝံၣ်ဒၣ်တယုၢ်, ပသရၣ်လုၢ်ဒိၣ်မ့ၢ်က့ၤထီၣ်ဝဲဒၣ် ပကဟ့ၣ်က့ၤတၢ်ဆၢကတီၢ်လၢပသရၣ်လုၢ်ဒိၣ်အစု တၢ်သးဝံၣ်အခိၣ်တီ အိၣ်လီၤမၤမူထီၣ်ယၤ, ပသးဝံၣ်ဘၣ်လီၤ. ဟဲ တၢ်ဘျုးဒိၣ်နီၢ်ဝါန့ၣ်လီၤ. ပဆ့ၣ်နီၤသ့. သရၣ်လုၢ်ဒိၣ်မ့ၢ်ထီၣ်ဝဲဒုး ပဟ့ၣ်က့ၤတၢ်ဆၢကတီၢ်လၢအစုပူၤ. Hello, နၢ်ဟူဧါ, မ့ၢ်သရၣ်မုၣ်နၢ်ဟူဧါ, မ့ၢ်သရၣ်နၢ်ဟူ, တၢ်ဘျုးဒိၣ်မးလီၤ. ယ computer ယဝၤ Zoom တန့ၣ်နီတစဲးလၢၤဘၣ်. ယအဲၣ်ဒိးမၤ share screen သနာ်က့န့ၣ် ယတၢ်ဒုးတဘၣ်လီၢ်ဘၣ်စးလၢၤဘၣ်န့ၣ်နီၤ. အဒ်လဲၣ်ဂ့ၤဒ်လဲၣ်ဂ့ၤဒီး သရၣ်မ့ၢ် share န့ၢ် file သ့နီၤ. File န့ၣ် သရၣ်မုၣ် ယဘၣ် share န့ၢ်နၤလၢဖဲလဲၣ်ပူၤ. Telegram or something လၢဖံလၢတ့အိၣ်လီၤသရၣ်, လၢယက share က့ၤနၤနီၤ. ယတၢ်အိၣ်လၢ သရၣ်မုၣ်လၢ Telegram န့ၣ် Telegram န့ၣ် ဒ်သိးသိး ယ Telegram ဟးဂီၤဝဲသရၣ်မုၣ်, ဟးဂီၤဝဲစံးဒၣ်န့ၣ် ယမ့ၢ်မတၤဟဲက့ၤတၢ်လၢသညါ ယဝၤနုာ်တန့ၢ်လၢၤဘၣ်အဃိ ယမၤဃာ်အသီတဖျၢၣ်န့ၣ်, န Viber အိၣ်ဝဲသရၣ်မုၣ်. မ့ၢ်မ့ၢ်အိၣ်သရၣ်မ့ၢ်. သရၣ်မုၣ်န့ၣ် ဟ့ၣ်က့ၤယၤမ့ၢ်တၢ်စဲန phone လီၤက့ၤသ့ဧါ. Okay, လၢ chat သရၣ်. သရၣ်မုၣ် အဆင်တပြေလၢၤဘၣ် ယကမၤဒ်အီၤနီၤ, ဝံသးစူၤ ယယီၢ်ဘၣ်, ယယီၢ်ဘၣ်ခဲလၢာ်လီၤနီၤ, ယ computer တဖျၢၣ်တဂီၤညါအံၤမး, တၢ်မနုၤမးတဘျီလၢၤဘၣ်. အါလီၤဆိဂၤသရၣ်လုၢ်ဒိၣ်အလဲ လၢ connection ကလဲၤတၢ်ဂ့ၢ်ဘၣ်ဘါထုကဖၣ်, အဘၣ်ပၢ်ဧၢ, တၢ်ဘျုးလီၤ. အိၣ်ဒီးပတံၤသကိးသရၣ် Doctor လုၢ်ဒိၣ် ကတဲာ်ကတီၤဃာ်သးလီၤတံၢ်လီၤဆဲးလီၤ. ဒီးပဝဲလၢပကဟံးန့ၢ်တၢ်သ့ၣ်တဖၣ်စ့ၢ်ကီး ပကတဲာ်ကတီၤဃာ်လီၤတံၢ်လီၤဆဲးလီၤ. ဘၣ်ဆၣ်တနံၤအံၤလၢတၢ်ဘၢၣ်စၢၤတၢ်လၢကတုၤအိၣ်ပှၤ လၢမ့ၢ်ဒၣ် ပတၢ်ဘၣ်ထွဲ line connection အံၤ မၤအသးတမုာ်အဆၢကတီၢ်လိာ်သး အဃိလၢတၢ်သ့ၣ်တဖၣ်အံၤအဖီခိၣ်န့ၣ် ကစၢ်ဧၢ, ပအးလီၤတၢ်မၤလိတကတီၢ်အံၤ လၢကစၢ်ယွၤအစိကမီၤကပၢပၢပှၤ, နကလုၢ်ကထါစံးပှၤလီၤတံၢ်လီၤဆဲးလီၤ. တနံၤညါအံၤခီဖျိလၢပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်အဃိန့ၣ်, ကစၢ်ယွၤကသုးကွံာ်တၢ်လၢကစၢၢ်, ကစၢ်ယွၤကသုးကွံာ်တၢ်လၢသးခံအစိကမီၤသ့ၣ်တဖၣ်အဃိ, တနံၤအံၤတၢ်အဆိကတၢၢ်လၢပလိၣ်ဘၣ်န့ၣ် ကစၢ်ဧၢ, connect က့ၤန့ၢ်ပှၤ တၢ်ကလုၢ်လၢပကနၢ်ဟူ ပကထံၣ်ဘၣ်ဂ့ၤဂ့ၤကလဲာ် လၢပှၤကညီမဲာ်ကဲထီၣ်မ့ၢ်တသ့, မ့ၢ်ကဲထီၣ်တၢ်လီၤတဲာ်တဘျီဝံၤတဘျီဘၣ်ဆၣ်လၢကစၢ်ယွၤဖီၣ်ဃၢၤ, ကစၢ်ယွၤမၤကျၢၤန့ၢ်ပှၤအဃိန့ၣ်, ပကနၢ်ဟူဘၣ်ကစၢ်အဖိခွါတဂၤတၢ်ဟ့ၣ်ခီဟ့ၣ်နီၤလီၤတံၢ်လီၤဆဲး, ဒီးတၢ်သိၣ်လိတကတီၢ်အံၤ ပအးလီၤလၢကစၢ်စုပူၤလီၤ. တၢ်လၢကစၢ်ယွၤအဲၣ်ဒိးကတိၤတၢ်ဒီးပဝဲသ့ၣ်တဖၣ်ခီဖျိလၢအီၤပကနၢ်ဟူဘၣ်, ဒီးတၢ်လၢပကဘၣ်ကတဲာ်ကတီၤပသးလၢကစၢ်အဂီၢ်စ့ၢ်ကီး ကအိၣ်ဖျါထီၣ်က့ၤလၢပတၢ်အိၣ်မူ, ဒီးပကမၤလိဘၣ်ကစၢ်ကလုၢ်ကထါ ခီဖျိလၢကစၢ်ဖိခွါတဂၤအံၤစ့ၢ်ကီး, ပဒိးအးလီၤအဝဲဒၣ်, ပဒိးအးလီၤစ့ၢ်ကီး line connection, ပဒိးအးလီၤစ့ၢ်ကီးအဝဲအ connection သ့ၣ်တဖၣ်ဒီးတၢ်လၢစူးကါဝဲခဲလၢာ်ခဲဆ့, ကစၢ်ဧၢ ပနာ်ဒၣ်လီၤ. အဂ့ၢ်ဒ်လဲၣ် တနံၤအံၤပအိၣ်လၢကစၢ်အပူၤ လၢအမ့ၢ်တၢ်သ့တၢ်လၢာ် ကစၢ်လၢကသုးကလဲၤန့ၢ်ပှၤတၢ်အဂ့ၤကတၢၢ်အဃိဒီး, ပဒိးပၢဒိးဆှၢ connection တၢ်အပီးအလီလၢပကစူးကါအီၤဒီတနံၤညါအံၤ, ဃုာ်ဒီးမ့ၣ်အူဖးဆါ ဃုာ်ဒီးစဲးဖီကဟၣ်အဒိၣ်ကတၢၢ် ပဝဲလၢအမ့ၢ်ကစၢ်တၢ်လုၢ်ဒိၣ်ပှ့ၤဒိၣ် လၢအမ့ၢ်ယွၤအသးသမူသ့ၣ်တဖၣ်လၢကစၢ်အစိကမီၤကမၤတၢ်မျးကယၤပှဲၤပှဲၤ တမ့ၢ်လၢပဂံၢ်ပဘါနီတခါဘၣ်. ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤ ဒိးပၢဒိးဆှၢအးလီၤတၢ်ခဲလၢာ် လၢကစၢ်အလၤကပီၤအခိၣ်ဖျါထီၣ် ဒီးတနံၤအံၤကစၢ်ဖိခွါလၢကဟ့ၣ်ခီနီၤဒီးတၢ်အပီးအလီစူးကါခဲလၢာ်န့ၣ်, ခီဖျိလၢပလုၢ်ထီၣ်လၢကစၢ်, ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. ပစံးဘျုးဘၣ်ပသရၣ်ဒိၣ်လၢ အိၣ်ဒီးတၢ်ထုကဖၣ်, တဂီၤညါယ computer ဘၣ်မနုၤလဲၣ်တသ့ၣ်ညါလၢၤဘၣ်. ပှၤနုာ်တနံၤနီတစဲးဘၣ်, ဘၣ်ဆၣ်သနာ်က့ က့ၤဆီတလဲက့ၤသရၣ်မုၣ် computer စ့ၢ်ကီး ကဲထီၣ်တၢ်ဆိၣ်ဂ့ၤတခါလီၤနီၤ. ဃ့ဝံသးစူၤဘၣ် ယွၤအပှၤဂီၢ်မုၢ်ကမျၢၢ်သ့ၣ်တဖၣ် လၢအနၢ်ပၢၢ်စၢၤယၤအဃိစ့ၢ်ကီးန့ၣ်လီၤ. တဂီၤညါအံၤ ယွၤကလုၢ်ကထါလၢယသးအိၣ်မၤလိန့ၣ် ယအဲၣ်ဒိး share screen တစဲးဖိကသ့ဧါနီၤ. ယွၤကလုၢ်ကထါလၢမုၢ်တဂီၤဒီနၣ်ရံၣ်အံၤ အဝဲန့ၣ် မ့ၢ် ယဲနီၢ်ကစၢ်ဒၣ်ယဲစ့ၢ်ကီး ယတၢ်လဲၤခီဖျိသ့ၣ်တဖၣ်အဖီခိၣ် အခဲအံၤတၢ်အိၣ်သးသ့ၣ်တဖၣ်အဖီခိၣ်န့ၣ် နီၢ်ကစၢ်ဒၣ်ဝဲစ့ၢ်ကီးလိၣ်ဘၣ်ဝဲဒၣ်သးတၢ်ဂံၢ်တၢ်ဘါအဃိန့ၣ် ဘၣ်ဟံးန့ၢ်ခီၣ်တဃာ်, ဘၣ်ဟံးန့ၢ်တၢ်ဂံၢ်တၢ်ဘါလၢယွၤကလုၢ်ကထါလီၤ. ဒီးတဂီၤညါအံၤစ့ၢ်ကီး တၢ်လဲၤခီဖျိတခါလီၤန့ၣ်နီၤ. အမ့ၢ်ဘၣ်တဲတီတီဒုး ပှၤမ့ၢ်မၢယသူၣ်လီၤ line ခိၣ်န့ၣ် ယသးဃၢလီၤ, မ့ၢ်လၢပတၢ်အိၣ်သးအဖီခိၣ်. ဘၣ်မနုၤအဃိလဲၣ်န့ၣ် ပကတဲယွၤကလုၢ်ကထါနာ်က့ တဘျီတခီၣ်တၢ်သးတံာ်တာ်သ့ၣ်တဖၣ်အိၣ်ထီၣ်နီၤ. ဘၣ်ဆၣ်သနာ်က့ တၢ်ခဲလၢာ်ဒုးယွၤမၤသ့လီၤနီၤ. အဝဲန့ၣ်အဃိန့ၣ် မုၢ်တဂီၤန့ၣ် ယွၤကလုၢ်ကထါလၢပအဲၣ်ဒိးမၤလိဆိကမိၣ်သကိးန့ၣ် ပှၤခရံာ်ဖိ ဒီးတၢ်မၤနၢၤလၢခံခါအတၢ်တာ်ဘၣ်ဒီး တဂီၤညါအံၤဒုး လီၤလီၤလၢ်လၢ်ပတၢ်တာ်လီၤန့ၣ်နီၤ. လံာ်စီဆှံအခီၣ်တဃာ်လၢယဟံးဃာ်ဒုး အဝဲန့ၣ်မ့ၢ်ဝဲဒၣ် 1 ပ့းတရူးအဆၢဒိၣ် 2 အဆၢဖိ 11 အပူၤန့ၣ်လီၤ. ဒီးပမ့ၢ်ကွၢ်ကဒါက့ၤတၢ်ကတိၤလၢညါအဂီၢ်တစဲးန့ၣ် ယတီၣ်ထီၣ်ဃာ် တၢ် အခိၣ်တီဖိအဝဲန့ၣ် တၢ်ဂီၤဖိတဘ့ၣ်ဖိ, ဒီး တၢ်ဂီၤဖိတဘ့ၣ်န့ၣ်ခဲအံၤ မ့မ့ၢ်ကီၢ်ချၢ ပှၤအိၣ်လၢကီၢ်ချၢသ့ၣ်တဖၣ်ဒုး ပတသ့ၣ်ညါဘၣ်နီၤ. လၢခဲအံၤပထံကီၢ်လၢပအိၣ်လၢကီၢ်ပူၤဒုး ပထံကီၢ်တၢ်အိၣ်သးအဖီခိၣ်န့ၣ် တၢ်ဂီၤလီၤဂာ်ဒ်သိးတၢ်ဂီၤဖိတဘ့ၣ်လီၤ. ပခိၣ်နူာ်ဆိး ပသးတံာ်တာ် ဒီးပအိၣ်ဒီးပတၢ်ထုကဖၣ်လၢ တၢ်ဂ့ၢ်လိာ်ဆူကစၢ်ယွၤအအိၣ်, ဘၣ်မနုၤအဃိလဲၣ်, ဘၣ်မနုၤအဃိလဲၣ်, တၢ်လဲၤခီဖျိအံၤန့ၣ်, ဒီးယနီၢ်ကစၢ်လၢ ပှၤအဝဲန့ၣ်အကျါယပာ်လီၤ. ဘၣ်မနုၤအဃိလဲၣ်န့ၣ် ယသံကွၢ်ကစၢ်ယွၤ, ဘၣ်မနုၤအဃိပဘၣ်လဲၤခီဖျိပသ့တၢ်ထဲအံၤညါလံလဲၣ်. တၢ်လဲၤခီဖျိဝဲန့ၣ် ဘၣ်မနုၤအဃိ နဒုးလဲၤခီဖျိတၢ်အခၣ်ထဲအံၤညါလဲၣ်. ဒီးတၢ်ကီတၢ်ခဲသ့ၣ်တဖၣ်န့ၣ် ဘၣ်မနုၤအဃိ ခီပညီန့ၣ် ပဘၣ်လဲၤခီဖျိတၢ်ဝဲအံၤလဲၣ်, ပတူၢ်တကဲလၢၤဘၣ်. ဒီးဘၣ်မနုၤအဃိနဒုးထံၣ်ပှၤတၢ်ဝဲအံၤလဲၣ်, အိၣ်ထဲဘၣ်မနုၤအဃိ, ဘၣ်မနုၤအဃိ, ဘၣ်မနုၤအဃိ, ဘၣ်မနုၤအဃိန့ၣ် ခိၣ်ဃၢန့ၣ်လီၤ. ပခိၣ်ဃၢ, ပခိၣ်ဃၢဒီး ပမ့ၢ်တဲန့ၣ် ပတအဲၣ်ဒိးတူၢ်တပှဲၤလၢၤဘၣ်. ဒီးပတူၢ်တပှဲၤလၢၤဘၣ် ကဲထီၣ်ဒ်န့ၣ်မ့ၢ်နီၤ. အခဲအံၤဒုး မ့ၢ်ဘၣ်တဲတီတီန့ၣ် ယတဲဒၣ် ယတဲလီၤယဂ့ၢ်လီၤနီၤ. ဒီးယမၤလိက့ၤ တၢ်လဲၤခီဖျိသ့ၣ်တဖၣ်အဖီခိၣ်ဒီး ယဃုမၤလိယွၤကလုၢ်ကထါဒီး ဃုဂုာ်ကျဲးစၢးဟံးန့ၢ်သးတၢ်ဂံၢ်တၢ်ဘါလၢယွၤကလုၢ်ကထါအဖီခိၣ်လီၤနီၤ. ဒီးအခဲအံၤ ပှၤဒ်သိးယကဲဒ် ဒီးယတူၢ်တကဲဘၣ်, ယတူၢ်တပှဲၤဘၣ်, ဘၣ်ဆၣ်သနာ်က့ တနံၤတနံၤဒုး ယွၤဆှၢပှၤဒုးပထံၣ်ဘၣ်န့ၣ်နီၤ. ဘၣ်ဆၣ်သနာ်က့န့ၣ် ပခိၣ်ဒုး ဃၢတၢ်လၢ တၢ်ကွၢ်ဆၢၣ်မဲာ်အကီအခဲသ့ၣ်တဖၣ်ဝဲန့ၣ်လီၤ. ဒီးယဲယဟးဒိကနၣ်တၢ်ကစီၣ်သ့ၣ်တဖၣ်, ဟးဖးဝဲဒၣ်တၢ်ကွဲးသ့ၣ်တဖၣ် လၢကဟံးန့ၢ်သးတၢ်ဂံၢ်တၢ်ဘါအဂီၢ်န့ၣ်, ဒီးဖဲန့ၣ်ယလဲၤထံၣ်ဘၣ် တၢ်စံးဆၢတခါလၢ သရၣ်တဂၤအတၢ်တဲအီၤနီၤ, အဝဲတဲဝဲဒၣ်ဒ်လဲၣ်န့ၣ်, ခီပညီန့ၣ် ပှၤကညီမ့ၢ်အိၣ်ဒီးတၢ်တိာ်လီၤတံၢ်လီၤဆဲးန့ၣ် တၢ်ကီတၢ်ခဲသ့ၣ်တဖၣ်န့ၣ် မ့ၢ်တၢ်ကလီကလီလီၤ. အခီပညီန့ၣ် ပဘၣ်အိၣ်ဒီးတၢ်တိာ်ဘၣ်နီၤ, ပမ့ၢ်တဲအဒိ ပှၤဃ့ၢ်တၢ်, ပှၤဃ့ၢ်ပြၢတၢ်တဂၤန့ၣ် အဝဲအတၢ်တိာ်န့ၣ် ကမၤနၢၤတၢ်ဃ့ၢ်ပြၢလီၤ. တၢ်ဃ့ၢ်ပြၢအဃိန့ၣ် တနံၤတနံၤန့ၣ် အဝဲဘၣ်ခီၣ်ပဲာ်ပာ်သးလီၤ. အခဲအံၤ နၤနၤယၤယၤ ပအိၣ်လၢ screen မဲာ်ညါမ့ၢ်န့ၣ် ပရ့လိာ်သးလၢယွၤမ့ၢ်ဂ့ၤန့ၣ် ပမ့တမ့ၢ်ပှၤလၢအဃ့ၢ်တၢ်ပြၢတၢ်န့ၣ် အခဲအံၤ ပမ့ၢ်ဃ့ၢ်ဘၣ်တစဲးဖိန့ၣ် ပပဲာ်ပာ်ပသ့လီၤ. လၢခံတဘျီပမၤလၢၤဘၣ်, ပစုတကံခီၣ်တကံ. ဘၣ်ဆၣ်သနာ်က့ အဝဲမုၢ်ကပှၤဃ့ၢ်ပြၢတၢ်တဂၤန့ၣ် အဝဲအတၢ်တိာ်န့ၣ် မ့ၢ်ဝဲဒၣ် ကအိၣ်ဒီးတၢ်မၤနၢၤအဃိန့ၣ် တနံၤတနံၤဘၣ်ကၠီသးအဃိန့ၣ် တၢ်ပဲာ်ပာ်လၢအဝဲဒၣ်အဂီၢ်န့ၣ် တမ့ၢ်တၢ်ကီတၢ်ခဲဘၣ်. တမ့ၢ်တၢ်လၢအမၤဘၣ်ဒိဘၣ်ထံးအီၤဘၣ်. အခီပညီန့ၣ် အဝဲအိၣ်ဒီးတၢ်တိာ်လီၤတံၢ်လီၤဆဲးလီၤ. တၢ်တိာ်လီၤတံၢ်လီၤဆဲး တၢ်ကွၢ်ဆၢၣ်မဲာ်ခဲလၢာ်န့ၣ် အဝဲအဂီၢ်န့ၣ် မ့ၢ်ဝဲဒၣ် အခီပညီန့ၣ် တၢ်ကလီကလီလီၤန့ၣ်နီၤ, တူၢ်ဝဲဒၣ်ပှဲၤ လဲၤခီဖျိဝဲဒၣ်န့ၣ်န့ၣ်လီၤ. ဒ်န့ၣ်အသိး အခဲအံၤဒုးဝဲဒုးပကွၢ် ဘောလုံးပွဲ အါတစဲးနီၤ, ပှၤထူဘီသ့ၣ်တဖၣ်န့ၣ် ပဲာ်ပာ်ဒိၣ်နီၢ်မးလီၤ. ပဲာ်ပာ်ဒိၣ်နီၢ်မးလီၤ. ဘၣ်ဆၣ်သနာ်က့ အဝဲသ့ၣ်အတၢ်တိာ်န့ၣ် ဒ်သိးကမၤနၢၤတၢ်အဂီၢ်လီၤ. အဝဲန့ၣ်အဃိန့ၣ် တနံၤတနံၤဘၣ်ကၠီသးလီၤ. ဘၣ်ကၠီသးအဃိန့ၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်ခဲလၢာ်န့ၣ် အဝဲသ့ၣ်အဂီၢ်န့ၣ် မ့ၢ်ဝဲဒၣ် တၢ်မနုၤမးတမံၤလၢၤဘၣ်. အခီပညီန့ၣ် လဲၤခီဖျိဝဲဒၣ်သ့ဘၣ်နီၤ, မ့ၢ်လၢအအိၣ်ဒီးတၢ်တိာ်န့ၣ်လီၤ. တၢ်တိာ်လီၤတံၢ်လီၤဆဲး အိၣ်ဒီးဖီတိာ်လီၤတံၢ်လီၤဆဲးန့ၣ်လီၤ. ဒီးယနၢ်ဟူဘၣ်တၢ်ကတိၤဝဲန့ၣ်ဒီး ကဲထီၣ်ကဒါက့ၤတၢ်ဆိကမိၣ်တခါလၢ ပဝဲခရံာ်ဖိသ့ၣ်အီၤ ဘၣ်မနုၤအဃိတၢ်လဲၤခီဖျိဝဲန့ၣ် ပလဲၤခီဖျိတကဲ လဲၤခီဖျိတန့ၢ်န့ၣ် မ့ၢ်ပတၢ်တိာ်တအိၣ်အဃိဧါ. တၢ်သံကွၢ်ဝဲန့ၣ် ဟဲအိၣ်နုာ်လၢယခိၣ်နူာ်ပူၤန့ၣ်နီၤ. ဒီးယဆိကမိၣ်က့ၤ လၢယတၢ်တိာ်အိၣ်မးန့ၣ် ဘၣ်မနုၤအဃိယတူၢ်တပှဲၤလဲၣ် တၢ်ဝဲအံၤဆၢဘၣ်နီၤ, တၢ်ဝဲအံၤဆၢန့ၣ် ဟဲအိၣ်ဒီးလီၤ. တၢ်ဘၣ်ဆၣ်သနာ်က့ မုၢ်ကတၢ်စံးဆၢလၢအဝဲအံၤ သရၣ်တဂၤအတၢ်စံး ပှၤတဂၤအတၢ်စံးန့ၣ် မ့ၢ်ဝဲဒၣ်ဟီၣ်ခိၣ်အတၢ်စံးဆၢလီၤ. ဟီၣ်ခိၣ်အတၢ်စံးဆၢ လၢမ့ၢ်ကွၢ်လၢဟီၣ်ခိၣ်တကပၤဒီးအဝဲတၢ်ဘၣ်လီၤ. ပှၤတဂၤလၢအတၢ်တိာ်မ့ၢ်အိၣ်လီၤတံၢ်လီၤဆဲးန့ၣ် တၢ်ကီတၢ်ခဲသ့ၣ်တဖၣ်န့ၣ် အဝဲအဂီၢ်န့ၣ် မ့ၢ်ဝဲဒၣ်ဃီသွါလၢကထီၣ် ကလဲၤ ကန့ၢ်ဝဲဒၣ်အဂီၢ်န့ၣ်လီၤ. ဒီးအဝဲန့ၣ်အဃိန့ၣ် ပအဲၣ်ဒိးဆိကမိၣ်က့ၤမ့ၢ် ဝဲပခရံာ်ဖိန့ၣ် ဘၣ်မနုၤအဃိပတူၢ်တၢ်တပှဲၤလဲၣ်, ပလဲၤခီဖျိတၢ်တန့ၢ်လဲၣ်, မ့ၢ်ပတၢ်တိာ်တအိၣ်အဃိဧါ, မ့ၢ်တၢ်ဂ့ၢ်မနုၤအဖီခိၣ်န့ၣ် ပအဲၣ်ဒိးထိၣ်သတြီၤက့ၤ မၤလိက့ၤလၢယွၤအကလုၢ်ကထါန့ၣ်လီၤ. အဝဲဒုးမုၢ်က slide ဖိလၢပတၢ်သံကွၢ်နီၤ. အဝဲန့ၣ်အဃိန့ၣ် ယွၤကလုၢ်ကထါလၢယဃုထၢပာ်န့ၣ် မ့ၢ်ဝဲဒၣ် အဖျါလၢ ယအဲၣ်ဒိးဖးဖျါထီၣ်တစဲးစ့ၢ်ကီးန့ၣ်လီၤ. 1 ပ့းတရူးအဆၢဒိၣ် 2 အဆၢဖိ 11 တဲဝဲဒၣ်, ပှၤလၢတၢ်အဲၣ်အီၤသ့ၣ်ဧၢ, ယဃ့ကညးသု ဒ်ပှၤတမှံၤ ဒီးပှၤလၢတၢ်အသိး, ဟးဆှဲးတၢ်သးကွံဘၣ်ဃးဒီးတၢ်ဖံးတၢ်ညၣ်လၢအဒုးတၢ် ဒီးပသူၣ်ပသးန့ၣ်တက့ၢ်. အဝဲန့ၣ် 1 ပ့းတရူးအဆၢဒိၣ် 2 အဆၢဖိ 11 န့ၣ်လီၤ. ပအဲၣ်ဒိးမၤလိသကိး ပ့းတရူးအဂ့ၢ်ဖိတစဲးန့ၣ်လီၤ. ပတလဲၤအါအါဘၣ်. 1 ပ့းတရူး အဝဲန့ၣ် ပမ့ၢ်ကွၢ်လၢ 1 ပ့းတရူးအဆၢဒိၣ် 1 အဆၢဖိ 1 ဖဲန့ၣ် ပထံၣ်ဘၣ်ဖျိဖျိဖျါဖျါလၢ စီၤပ့းတရူးန့ၣ် ကွဲးန့ၢ်ပှၤလၢအလီၤပြံလီၤပြါ, လီၤပြံလီၤပြါလၢတၢ်မၤအၢမၤနး တၢ်ကွၢ်ဆၢၣ်မဲာ်အကီအခဲသ့ၣ်တဖၣ်အဃိလီၤ. ဒီးပှၤလီၤပြံလီၤပြါသ့ၣ်တဖၣ်န့ၣ် ပှၤကူၣ်ဘၣ်ကူၣ်သ့တဲဝဲဒၣ်လၢ တမ့ၢ်ပှၤယူဒၤဖိဘၣ်, ပှၤတခီဘီမုၢ်ဖိသ့ၣ်တဖၣ် လၢအကဲထီၣ်ခရံာ်ဖိ ဝံၤဒီးခီဖျိလၢတၢ်ဆီသနံတၢ်ကွၢ်ဆၢၣ်မဲာ်အကီအခဲအဃိန့ၣ် လီၤပြံလီၤပြါ, ဖဲပမ့ၢ်ကွၢ်လၢ အဆၢဖိ 1 ဖဲန့ၣ်န့ၣ်ဒုး ပကထံၣ်ဘၣ်လီၤ. ယကဖးတစဲးလီၤ. မ့မ့ၢ် screen ဖီခိၣ်ဒီးယတမၤဃာ်ဘၣ်တဲဒၣ်, ယ့ၣ်ၡူးခရံာ်အပှၤတၢ်မၢဖိ ယၤစီၤပ့းတရူး, ယစံးဘၣ်ပှၤတမှံၤဘၣ်ဃးဒီးတၢ်လီၤပြံလီၤပြါလၢပီၣ်တူး, လၢကလၤတံ, လၢကၤပၤဒကံ, ဒီးအၤစံ, ဒီးဘ့ၤသနံအပူၤန့ၣ်လီၤ. ခီပညီန့ၣ် ပှၤရၤလီၤသးအါမးလီၤ. ပှၤရၤလီၤသးအါမးအကျါန့ၣ် ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ် ဒ်သိး အဂ့ၤကဆူၣ်ထီၣ် ဒ်သိးတၢ်နာ်ကယိာ်ထီၣ်အဂီၢ်န့ၣ် အဝဲစီၤပ့းတရူးကွဲးဟ့ၣ်ဂံၢ်ဟ့ၣ်ဘါက့ၤန့ၣ်လီၤ. မ့မ့ၢ်လံာ်ပ့းတရူးတဘ့ၣ်န့ၣ် ပှၤခွဲးဝဲဒၣ်သၢပိုင်းမ့ၢ်နီၤ. တၢတပိုင်းန့ၣ် ပမ့ၢ်ကွၢ် 1 တုၤ အဆၢဒိၣ် 1 အဆၢဖိ 13 တုၤ 2 အဆၢဖိ 10 န့ၣ် အဝဲန့ၣ်မ့ၢ်ဝဲဒၣ်တပိုင်း ဒီးခံပိုင်းတပိုင်းန့ၣ်မ့ၢ်ဝဲဒၣ် အခဲအံၤပတၢ်ဂ့ၢ်မ့ၢ်နီၤ, ပတၢ်ဂ့ၢ် အဆၢဒိၣ် 2 အဆၢဖိ 11 တုၤ 4, 11 အတၢ်ဂ့ၢ်အခိၣ်သ့ၣ်ဒုးမ့ၢ်ဝဲဒၣ် ပတၢ်တူၢ်ဘၣ်ခီၣ်ဘၣ်ဒီး ပတၢ်ကဲထီၣ်တၢ်အုၣ်သးလၢခရံာ်အဂီၢ် အဝဲအပိုင်းန့ၣ်ပထံၣ်ဘၣ်. ဆိုတော့ ပတၢ်ဂ့ၢ်ဒုးကအိၣ်ဝဲဒၣ်လၢခံပိုင်းတပိုင်း, သၢပိုင်းတပိုင်းဒုးမ့ၢ်ဝဲဒၣ် အဆၢဒိၣ် 4 အဆၢဖိ 12 တုၤ 5 အဆၢဖိ 9 ဖဲန့ၣ် ခီမ့ၢ်န့ၣ် တၢ်ပပှၤ တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်ဒီးတၢ်မုၢ်လၢ်ဝဲနီၤ. ဆိုတော့ အဝဲန့ၣ်အဃိန့ၣ် လံာ်စီဆှံ 1 ပ့းတရူးအဆၢဒိၣ် 2 အဆၢဖိ 11 လၢပကမၤလိန့ၣ် အိၣ်ဝဲဒၣ်လၢ ပှၤခရံာ်ဖိအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်ဒီး မ့ၢ်ဝဲဒၣ်လၢ ခီမ့ၢ်န့ၣ် ကဲထီၣ်က့ၤတၢ်အုၣ်သးလၢခရံာ်အဂီၢ်န့ၣ်လီၤ. အဝဲန့ၣ်အဃိန့ၣ် ပအဲၣ်ဒိးမၤလိက့ၤမုၢ်ကၢၢ်လံာ်စီဆှံတဆၢလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဖဲအံၤ ပမ့ၢ်ကွၢ်က့ၤ တၢ်ကတိၤတဖျၢၣ်လၢစီၤပ့းတရူးအဆိကတၢၢ်ဟ့ၣ်ဂံၢ်ဟ့ၣ်ဘါဝဲနီၤ, ဟ့ၣ်ဘံၣ်ဟ့ၣ်ဘါန့ၣ်ဖဲအံၤ ပှၤလၢတၢ်အဲၣ်အီၤသ့ၣ်ဧၢ, ယဃ့ကညးသု ဒ်ပှၤတမှံၤဒီးပှၤလဲၤတၢ်အသိး, ဟးဆှဲးတၢ်သးကွံဘၣ်ဃးဒီးတၢ်ဖံးတၢ်ညၣ်လၢအဒုးတၢ်လၢယွၤဒီးပသူၣ်ပသးန့ၣ်တက့ၢ်. တၢ်ကတိၤအဆိကတၢၢ်တဖျၢၣ်လၢ စီၤပ့းတရူးတဲဝဲဒၣ်, ပှၤလၢတၢ်အဲၣ်အီၤသ့ၣ်ဧၢ, ပှၤလၢတၢ်အဲၣ်အီၤသ့ၣ်ဧၢ, တၢ်ကတိၤကပူၤလူၤဖိတဖျၢၣ်လီၤ. ဘၣ်မနုၤအဃိ အဝဲသူဝဲဒၣ်ပှၤလၢတၢ်အဲၣ်အီၤလဲၣ်န့ၣ်, ပမ့ၢ်ကွၢ်န့ၣ် မုၢ်ကၢၢ် ပှၤခရံာ်ဖိသ့ၣ်တဖၣ်န့ၣ် မၤလီၤပြံလီၤပြါ လၢတၢ်တူၢ်ဘၣ်ခီၣ်ဘၣ်အဖီခိၣ် အဝဲန့ၣ်အဃိန့ၣ် ဒ်သိးအဝဲသ့ၣ်ကအိၣ်ဒီးတၢ်မံသူၣ်မံသး, ကအိၣ်ဒီးသးတၢ်ဂံၢ်တၢ်ဘါအဂီၢ်န့ၣ်, စီၤပ့းတရူးသူဝဲဒၣ်တၢ်ကတိၤတဖျၢၣ်လၢအမ့ၢ် ပှၤလၢတၢ်အဲၣ်အီၤ, ခီမ့ၢ်န့ၣ် ယအဲၣ်အီၤ, ယကွဲးန့ၢ်သုလၢတၢ်အဲၣ်တၢ်ကွံ, ယအိၣ်ဒီးသုလၢ ယမ့ၢ်အိၣ်ယံၤဒီးသုသနာ်က့န့ၣ်, ယအိၣ်ဒီးသုလၢတၢ်ကွၢ်ဆၢၣ်မဲာ်ဝဲအံၤအပူၤန့ၣ်လီၤ. ပာ်ဖျါထီၣ်ဝဲဒၣ် တၢ်ဘူးဘူးတံၢ်တံၢ်ဒီးပှၤလၢအဘၣ်တၢ်တူၢ်တဖၣ်န့ၣ်လီၤ. ခံခါတခါ, ပစံးသ့စ့ၢ်ကီးလၢတၢ်ကတိၤတဖျၢၣ်အံၤန့ၣ် မ့ၢ်တၢ်ကတိၤလၢ အမၤမုာ်ထီၣ်က့ၤ ပှၤလၢအဖးဘၣ် အီၤပခိၣ်ပနၢ်တဂၤအံၤ ကွဲးန့ၢ်ပှၤလၢတၢ်အဲၣ်တၢ်ကွံလၢတၢ်ဟ့ၣ်ဂံၢ်တၢ်ဟ့ၣ်ဘါအပူၤမးလၢန့ၣ် ပထံၣ်ဘၣ်အဝဲန့ၣ်စ့ၢ်ကီးန့ၣ်လီၤ. ပမ့ၢ်ဆဲးဖးက့ၤတစဲးန့ၣ် တၢ်ဂ့ၢ် ပကမၤလိန့ၢ်တၢ် တၢ်ဂ့ၢ်သၢခါလၢလံာ်စီဆှံတဆၢအံၤအပူၤန့ၣ်လီၤ. တဲဝဲဒၣ် ပမ့ၢ်ဆဲးဖးက့ၤန့ၣ် မုၢ်ကၢၢ်လံာ်စီဆှံဒုးဖဲအံၤယပာ်လၢတၢ်ကပၤဘၣ်နီၤ, ယဃ့ကညးသု ဒ်ပှၤတမှံၤ ဒီးပှၤလဲၤတၢ်အသိး, အဝဲန့ၣ်အဃိန့ၣ် တၢ်ဂ့ၢ်တၢတခါလၢပမၤလိန့ၢ်တၢ်လၢတၢ်ကွဲးအံၤအဖီခိၣ်န့ၣ် တဲဝဲဒၣ် အလီၢ်အိၣ်လၢ ပကြၢးသ့ၣ်ညါ, ပဘၣ်သ့ၣ်ညါ ပတၢ်မ့ၢ်တၢ်, ပတၢ်မ့ၢ်တၢ်န့ၣ် မ့ၢ်တၢ်မနုၤလဲၣ်. ဖဲအံၤစီၤပ့းတရူးတဲဝဲဒၣ်လၢ ယဃ့ကညးသု ဒ်ပှၤတမှံၤ ဒီးပှၤလဲၤတၢ်, အဝဲတတဲလၢ သုမ့ၢ်ပှၤတမှံၤ, သုမ့ၢ်ပှၤလဲၤတၢ်ဘၣ်. အဝဲတဲလၢယဃ့ကညးသု, ဒ်ယမ့ၢ်ပှၤတမှံၤတဂၤ, ဒ်ယမ့ၢ်ပှၤလၢအလဲၤတၢ်လၢဟီၣ်ခိၣ်ဖျဲၣ်တဂၤအသိးန့ၣ် သုစ့ၢ်ကီးမ့ၢ်တၢ်တမံၤဃီဒ်န့ၣ်န့ၣ်လီၤ. အဝဲအဲၣ်ဒိးတဲဝဲဒၣ် ခီပညီန့ၣ် အဲၣ်ဒိးတဲလၢ ဖဲအံၤန့ၣ် ပဘၣ်သ့ၣ်ညါလီၤက့ၤ ပတၢ်မ့ၢ်တၢ်လၢဟီၣ်ခိၣ်ဖျၢၣ်အဝဲအံၤအပူၤန့ၣ်လီၤ. ဟီၣ်ခိၣ်ဖျၢၣ်လၢ ပအိၣ်ဖျဲၣ်အပူၤန့ၣ်, ပအိၣ်ဘၣ်အပူၤန့ၣ်, ပမ့ၢ်ဝဲဒၣ်ပှၤတမှံၤ, ပမ့ၢ်ဝဲဒၣ်ပှၤလဲၤတၢ်န့ၣ် ဖဲအံၤ စီၤပ့းတရူးတဲဘၣ်ဝဲဒၣ်လီၤ. အဃိန့ၣ်အဃိန့ၣ် ပအဲၣ်ဒိးမၤလိသကိး တၢ်ကတိၤလၢအမ့ၢ် ပှၤတမှံၤ, ပှၤလဲၤတၢ် ဒီးလံာ်စီဆှံအခီပညီသ့ၣ်တဖၣ်ဒုးတဲဝဲဒၣ်အမျိုးမျိုးလီၤ. ဘၣ်ဆၣ်သနာ်က့ ဖဲအံၤယတဟံးန့ၢ်အါအါဘၣ် ပနၢ်ပၢၢ်သုလီၤ. တုၤမ့ၢ်ပတဲလၢပှၤတမှံၤ, တုၤမ့ၢ်ပတဲလၢပှၤလဲၤတၢ်န့ၣ်, တၢတခါန့ၣ် တၢ်လီၢ်လၢပအိၣ်န့ၣ် တၢ်န့ၢ်သါတအိၣ်ဘၣ် ပဂီၢ်န့ၣ်, တၢ်န့ၢ်သါတအိၣ်ဘၣ်. ခံခါတခါ တၢ်ခွဲးတၢ်ယာ်လၢလၢပှဲၤပှဲၤတအိၣ်ဘၣ်. ဘၣ်မနုၤအဃိလဲၣ်န့ၣ် ပမ့ၢ်ပှၤတမှံၤလီၤ. အခဲအံၤလၢဆီထံသီပူၤစ့ၢ်ကီး ပထံၣ်ဘၣ်ပှၤသူၣ်လီၤသူၣ်ကျဲသ့ၣ်တဖၣ်အိၣ်, ယနီၢ်ကစၢ်ဒၣ်ယဲစ့ၢ်ကီး ခဲအံၤ ယမ့ၢ်ပှၤတဂၤလၢအသူၣ်လီၤသူၣ်ကျဲလီၤ. ယဟဲအိၣ်ဘၣ်လၢဖးဒိၣ်ပျီ, နီၢ်ယသးသးခုကစီၣ်အလီၢ်ဒုးအိၣ်ဝဲဒၣ်လၢ လၢၢ်ဒိၣ်မ့ၢ်နီၤ, ဘၣ်ဆၣ်နာ်က့ခီဖျိလၢတၢ်အိၣ်သး, ဘၣ်ဆၣ်န့ၣ်တၢ်ဂ့ၢ်ဝဲဒုးပတဲဒီးတဲလၢၤဘၣ်. ဘၣ်ဆၣ်ဒ်လဲၣ်ဒ်လဲၣ် ယဟဲတုၤဖဲအံၤန့ၣ် ယမ့ၢ်ပှၤတမှံၤတဂၤလီၤ. ဒီးတၢ်ဘၣ်ထွဲဒီးတၢ်အိၣ်ဖှိၣ်လၢအဘူးတံၢ်ဖဲအံၤသ့ၣ်တဖၣ်မ့ၢ်ဂ့ၤန့ၣ် အခီပညီန့ၣ် ယမ့ၢ်ဒၣ်ပှၤတမှံၤလီၤ. ပှၤတမှံၤလီၤအဃိန့ၣ် ပှၤမ့ၢ်ကွဲမး တၢ်ဂ့ၢ်မ့ၢ်အိၣ်တခါခါမးလီၤ. အခီပညီန့ၣ် ပမူပဒါပတၢ်ဖံးတၢ်မၤလၢလၢပှဲၤပှဲၤန့ၣ် တအိၣ်လၢတၢ်လီၢ်ဝဲအံၤပူၤဘၣ်. ဘၣ်မနုၤအဝဲန့ၣ်အဃိန့ၣ် ပမ့ၢ်တဲန့ၣ် အဝဲဒုးသ့ၣ်နီၣ်ထီၣ်က့ၤ ပမ့ၢ်ပှၤတမှံၤ ပတၢ်န့ၢ်သါလၢ ပအိၣ်ဆိးလီၢ်ဖဲ တလၢလၢပှဲၤပှဲၤတအိၣ်ဘၣ်, တၢ်ကွၢ်တၢ်ခွဲးတၢ်ယာ်လၢလၢပှဲၤပှဲၤ အဒိပမ့ၢ်လဲၤဆူပှၤထံပှၤကီၢ်စ့ၢ်ကီးဒ်န့ၣ်လီၤ. အဝဲသ့ၣ်ထံဖိကီၢ်ဖိတၢ်ခွဲးတၢ်ယာ်ဒီး ဝဲလၢပလဲၤ တၢ်ခွဲးတၢ်ယာ်တဒ်သိးဘၣ်. တုၤဒၣ်လဲာ် ထံကီၢ်တနီၤ ပှၤထံထူလံၤဖိတၢ်ခွဲးတၢ်ယာ်သ့ၣ်တဖၣ် တုၤဒၣ်လဲာ်န့ၣ်အိၣ်ဝဲဒၣ်. စီၤတၢ်လၢယအဲၣ်ဒိးတဲဖဲအံၤန့ၣ် စီၤပ့းတရူးဒုးသ့ၣ်နီၣ်ထီၣ်က့ၤပှၤလၢ ဟီၣ်ခိၣ်ဖျၢၣ်ဝဲအံၤပူၤန့ၣ် ပမ့ၢ်ဝဲဒၣ် ပှၤတမှံၤ, ပှၤတမှံၤအဃိန့ၣ် တၢ်န့ၢ်သါ တၢ်ခွဲးတၢ်ယာ်ဒုး တအိၣ်ဒ်သိးဟ့ၣ်ကစၢ်တဂၤအသိးဘၣ်. စီၤဖဲပအဲၣ်ဒိးမၤလိအါထီၣ် စီၤအၤဘြၤဟၣ်အဂ့ၢ်တစဲး, ပှၤသၢဂၤအဂ့ၢ်မ့ၢ်နီၤ, ပှၤတမှံၤသၢဂၤအဂ့ၢ်, အဆိကတၢၢ်တဂၤလၢယဃုထၢဃာ်ဒုးမ့ၢ်ဝဲဒၣ်စီၤအၤဘြၤဟၣ်လီၤ. ပသ့ၣ်ညါလံ စီၤအၤဘြၤဟၣ်လၢပမ့ၢ်ကွၢ်လၢ 1 မိၤၡ့ 12 အဆၢဖိ 1 ဖဲန့ၣ်န့ၣ် လံာ်စီဆှံဖဲအံၤတကွဲးဘၣ်ဘၣ်, ဘၣ်ဆၣ်နာ်က့ယကဖးထီၣ်စဲးလီၤ. ဒီးယွၤစံးဘၣ်စီၤအၤဘြၤဟၣ်, ဟးထီၣ်နၤလၢနထံနကီၢ်, ဒီးနဘူးနတံၢ်အအိၣ်, ဒီးလၢနပၢ်အဟံၣ်, ဆူကီၢ်တဘ့ၣ်လၢယကဒုးနဲၣ်နၤတက့ၢ်. ကစၢ်ယွၤမၢအဝဲဒၣ်ဟးထီၣ်, ဒီးတၢ်ဟးထီၣ်ဒုး ပမ့ၢ်တဲန့ၣ် တဘျီတခီၣ်ဒုးပဆိကမိၣ်လၢဟးထီၣ်လၢတၢ်လီၢ်လၢအဝဲအိၣ်လီၤ. အနီၢ်နီၢ်ဒုး ပမ့ၢ်ကွၢ်ကဒါက့ၤတၢ်လီၢ်ခံတၢ်အိၣ်သးန့ၣ် ယတဲဘူးတဘျီဘၣ်တဘျီလံဘၣ်နီၤ. ကစၢ်ယွၤမၢအဟးထီၣ်န့ၣ် စီၤအၤဘြၤဟၣ်ဘၣ်ဟးထီၣ်လၢတၢ်ဃုထၢ ယွၤအါဂၤအတၢ်ဘူၣ်တၢ်ဘါဆူယွၤထဲတဂၤ, polytheism ဆူ monotheism မ့ၢ်နီၤ. အခီပညီန့ၣ် စိၤဖဲန့ၣ်အခါန့ၣ် စီၤအၤဘြၤဟၣ်အိၣ်မူအဆၢကတီၢ်န့ၣ် ပှၤကူပှၤကညီသ့ၣ်တဖၣ်န့ၣ် ဘါဝဲဒၣ် ကယဲၢ်တၢ်လီၤလးမ့ၢ်အိၣ်န့ၣ် အဝဲသ့ၣ်ဘါဝဲဒၣ် အခီပညီန့ၣ် ဘါဝဲဒၣ်ကယဲၢ် ကစၢ်လၢအဝဲသ့ၣ်ထံၣ်လၢကြၢး အိၣ်ဒီးတၢ်လီၤလးန့ၣ် အဝဲသ့ၣ်ဘါလီၤ. ဘါယွၤခဲလၢာ်လီၤ. အခီပညီန့ၣ် အဝဲန့ၣ်အဃိန့ၣ် ကစၢ်ယွၤန့ၣ် ဃုထၢထီၣ်အၤဘြၤဟၣ်လၢမၢအဟးထီၣ်, အဟးထီၣ်စံးဒၣ်န့ၣ် ဟးထီၣ်လၢတၢ်ဘူၣ်တၢ်ဘါအဝဲန့ၣ်ဒီး ဃုထၢဝဲဒၣ်ယွၤထဲတဂၤလၢအကိးဝဲဒၣ်. အဝဲန့ၣ်အဃိန့ၣ် ပမ့ၢ်ကွၢ်န့ၣ် စီၤအၤဘြၤဟၣ်န့ၣ် ဒ်ယွၤကိးဝဲဒၣ်အသိးန့ၣ် အဝဲပာ်တ့ၢ်ကွံာ်ယွၤအါဂၤအတၢ်ဘူၣ်တၢ်ဘါအတၢ်စူၢ်တၢ်နာ်နီၤ, ဃုထၢထီၣ်ယွၤထဲတဂၤလၢအကိးဝဲဒၣ်အဝဲဒီး နာ်ဝဲဒၣ်လၢလၢပှဲၤပှဲၤန့ၣ်လီၤ. နာ်ဝဲဒၣ်လၢလၢပှဲၤပှဲၤ, ဒီးစးထီၣ်ဖဲန့ၣ်န့ၣ် အဝဲဘၣ်ဟးထီၣ်လီၤ. ဟးထီၣ်တဘျီဃီန့ၣ် အဝဲဘၣ်အိၣ်က့ၤတမှံၤ စးထီၣ်လၢကီၢ်ကနၤဧၣ်ဖဲန့ၣ်လီၤ. ဒီးအဝဲန့ၣ်ဖဲအလဲၤအိၣ်လၢပှၤထံပှၤကီၢ်, အဝဲဘၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် တုၤဒၣ်လဲာ်န့ၣ် ဘၣ်ယိၣ်ဘၣ်ဘီဒၣ်လဲာ် အမါအဂီၢ်ဒၣ်လဲာ်, အမါအဂီၢ်ဒၣ်လဲာ်. အဝဲအဂီၢ်စ့ၢ်ကီး တၢ်ကွၢ်ဆၢၣ်မဲာ်ကကီထဲလဲၣ်ညါလဲၣ် ဒ်ပှၤတမှံၤတဂၤအသိးန့ၣ် ပထံၣ်ဘၣ်လီၤ. ဘၣ်ဆၣ်နာ်က့န့ၣ် ဒ်ပှၤတမှံၤတဂၤအသိး လၢခံကတၢၢ်န့ၣ် အဝဲထံၣ်ဘၣ်ဝဲဒၣ် ယွၤအတၢ်တိာ်, ယွၤအတၢ်အၢၣ်လီၤအီလီၤလၢအဝဲဒၣ်အဖီခိၣ်, ဒီးစိၤတစိၤဘၣ်, စၢသွဲၣ်တစၢသွဲၣ်ဘၣ်လၢကဟဲဝဲဒၣ်အဖီခိၣ်. အဝဲန့ၣ်အဃိန့ၣ် ပှၤတမှံၤတစိၤတလီၢ်နာ်က့န့ၣ်, ပှၤတမှံၤတစိၤတလီၢ်အဖီခိၣ်န့ၣ် ယွၤဒုးထံၣ်ဝဲဒၣ် တၢ်အၢၣ်လီၤအီလီၤတၢ်တိာ်လၢစီၤအၤဘြၤဟၣ်အဖီခိၣ်န့ၣ် ပထံၣ်ဘၣ်န့ၣ်လီၤ. ပကလဲၤကဒါက့ၤဆူပှၤခံဂၤတဂၤ, ပှၤခံဂၤတဂၤ လၢယဃုထၢဃာ်ဒုးမ့ၢ်ဝဲဒၣ် စီၤ အဝဲန့ၣ် စီၤယိၤသးလီၤ. စီၤယိၤသးအတၢ်အိၣ်မူဒုး ပထံၣ်ဘၣ် ပသ့ၣ်ညါခဲလၢာ်လီၤ ပတလိၣ်ကတဲအါအါလၢၤဘၣ်နီၤ. အဝဲဘၣ်လဲၤအိၣ်တမှံၤလၢကီၢ်အဲၤကူပတူး, တၢ်အိၣ်တမှံၤလၢကီၢ်အဲၤကူပတူးန့ၣ် အတၢ်ကွၢ်ဆၢၣ်မဲာ်ကီခဲထဲလဲၣ်ညါလဲၣ်, ဘၣ်တၢ်ဆီၣ်ဘံၣ်ဆီၣ်ဘၢအီၤ, တုၤဒၣ်လဲာ်န့ၣ် ဘၣ်တၢ်သးပ့ၤနီၣ်ကွံာ်အီၤ တၢ်ဘျုးတၢ်ဖှိၣ်လၢအဝဲမၤဘၣ်. အဝဲအံၤန့ၣ်မ့ၢ်ဝဲဒၣ် ပှၤတမှံၤအတၢ်လဲၤခီဖျိ အတၢ်ကွၢ်ဆၢၣ်မဲာ်လီၤ. ဘၣ်ဆၣ်နာ်က့ အဝဲနၢ်ပၢၢ်က့ၤအတၢ်မ့ၢ်တၢ်လၢပှၤတမှံၤန့ၣ် ဖဲအထံၣ်လိာ်သးလၢ အဒီပုၢ်ဝဲၢ်သ့ၣ်တဖၣ်အခါန့ၣ် ဖဲအံၤ ယကွဲးဃာ် 1 မိၤၡ့အဆၢဒိၣ် 45 အဆၢဖိ 7 န့ၣ် ယအဲၣ်ဒိးဖးဖျါထီၣ်စဲးလီၤ. ဒီးယွၤမၢယလဲၤလၢသုမဲာ်ညါ, ဒ်သိးအကပာ်တၢ်အိၣ်လီၤတဲာ်လၢသုဂီၢ် လၢဟီၣ်ခိၣ်ချၢ, ဒီးဒုးမူဒံးသုလၢတၢ်မၤထူၣ်ဖျဲးတၢ်ဖးဒိၣ်လီၤ. အခီပညီန့ၣ် အဝဲဘၣ်လဲၤအိၣ်ဆိးတၢ်လၢအဲၤကူပတူး ဒ်ပှၤတမှံၤတဂၤအသိး, ယွၤအိၣ်ဒီးတၢ်တိာ်တခါ, ဒ်သိးအဟံၣ်ဖိဃီဖိ, ဒီးပှၤကူပှၤကညီ ကမူဒံး, ဒီးကပူၤဖျဲးဒီးတၢ်သံတၢ်ပှၢ်လၢတၢ်သးဝံၤလီၤဒိဖးဒိၣ်တခါလၢယွၤကတဲာ်ကတီၤတဂၤအဂီၢ်န့ၣ်လီၤ. အဝဲန့ၣ်အဃိန့ၣ် ပှၤတမှံၤသနာ်က့န့ၣ် အဝဲထံၣ်ဘၣ်ယွၤအတၢ်တိာ်, ဒီးအဝဲကဲထီၣ်ဘၣ်တၢ်ဆိၣ်ဂ့ၤလၢဟီၣ်ခိၣ်ပှၤကူပှၤကညီအဂီၢ်န့ၣ်လီၤ. တၢ်န့ၢ်သါဒုတအိၣ်ဘၣ်, တၢ်ခွဲးတၢ်ယာ်လၢလၢပှဲၤပှဲၤတအိၣ်ဘၣ်, ဘၣ်ဆၣ်နာ်က့န့ၣ် အဝဲကဲထီၣ်ဘၣ်တၢ်ဆိၣ်ဂ့ၤ ပထံၣ်ဘၣ်စ့ၢ်ကီးန့ၣ်လီၤ. ပှၤသၢဂၤတဂၤဒီးအကတၢၢ်တဂၤန့ၣ် ယဃုထၢဃာ်ပိာ်မုၣ်ဖိတဂၤမ့ၢ်နီၤ, ပိာ်မုၣ်ဖိတမ့ၢ်ပိာ်မုၣ်ဖးဒိၣ်, အဝဲတဂၤမ့ၢ်နီၤ, အဝဲစ့ၢ်ကီးမ့ၢ်ဝဲဒၣ်ပှၤတမှံၤလီၤ. တၢ်န့ၢ်သါတအိၣ်ဘၣ်, တၢ်ခွဲးတၢ်ယာ်တအိၣ်ဘၣ်. ဘၣ်ဆၣ်နာ်က့ အဝဲဃုထၢထီၣ်အပှၤတမှံၤအတၢ်မ့ၢ်တၢ်န့ၣ် ပထံၣ်ဘၣ်လၢ နီၢ်ရူၤသးအဆၢဒိၣ်, လံာ်နီၢ်ရူၤသးအဆၢဒိၣ် 1 အဆၢဖိ 16, 17, လံာ်စီဆှံတဆၢအံၤဒိၣ် ပှၤအါဂၤဟ့ၣ်တၢ်ကစီၣ်န့ၣ် ပနၢ်ဟူလီၤ. ယအဲၣ်ဒိးဆိးကါက့ၤအသီတဘျီလီၤ. ဝံၤဒီးယအဲၣ်ဒိးဖးက့ၤလီၤ. ဖဲအံၤန့ၣ် အမံၤပှၢ် မၢအက့ၤကဒါက့ၤလီၤ. ဘၣ်ဆၣ်နာ်က့ဖဲန့ၣ်န့ၣ် နီၢ်ရူၤသးအတၢ်ဃုထၢ ပထံၣ်ဘၣ်ဒ်လဲၣ်န့ၣ် တဲဝဲဒၣ်, လံာ်နီၢ်ရူၤသးအဆၢဒိၣ် 1 အဆၢဖိ 16, 17 န့ၣ်တဲဝဲဒၣ်, ဒီးနီၢ်ရူၤသးစံးဝဲဒၣ်, ဃ့ကညးယၤ, ဒ်သိးယကလဲၤသဒၣ်နၤ, ဒ်သိးယသုတပိာ်နခံတဂ့ၤန့ၣ်တဂ့ၤ. အဂ့ၢ်ဒ်အံၤ, ဖဲနလဲၤတၢ်ယကလဲၤယဲ, ဒီးဖဲနမံယကမံယဲ, နပှၤကလုာ်န့ၣ် ကကဲထီၣ်ယပှၤတကလုာ်, ဒီးနကစၢ်န့ၣ် ကကဲထီၣ်ယကစၢ်လီၤ. အဆၢဖိ 17 န့ၣ်, ဖဲနသံယကသံယဲ, ဒီးယကဘၣ်တၢ်ခူၣ်လီၤကွံာ်ယၤဖဲန့ၣ်လီၤ. တၢ်လၢအတမ့ၢ်ဘၣ်တၢ်သံန့ၣ် မ့ၢ်မၤလီၤမုၢ်လီၤဖးယၤဒီးနၤဒီး, မ်ယွၤမၤယၤဒ်န့ၣ် ဒီးအါန့ၢ်အန့ၣ်တက့ၢ်. အခီပညီန့ၣ် အဝဲအံၤန့ၣ် နီၢ်ရူၤသးအတၢ်ဃုထၢလီၤ. ကကဲထီၣ်အမံၤပှၢ်အပှၤကလုာ်, ကကဲထီၣ်အမံၤ ကဘူၣ်ထီၣ်ဘါထီၣ်အမံၤပှၢ်အတၢ်ဘူၣ်တၢ်ဘါ, အဒိပဟံၣ်ဖိဃီဖိ မ့မ့ၢ်ပှၤဒ်သိးတဂၤအံၤန့ၣ် ပကသးကထီၣ်ထဲလဲၣ်ညါလဲၣ်. ဒီးယအိၣ်ကွၢ်လၢနီၢ်ရူၤသးအလီၢ်, ကဘၣ်လဲၤအိၣ်ဒ်သိးပှၤတမှံၤတဂၤ ဘၣ်ဃုထၢဝဲဒၣ်တၢ်ဘူၣ်တၢ်ဘါ, ဘၣ်ဃုထၢဝဲဒၣ်အပှၤကလုာ်, ဘၣ်လဲၤအိၣ်ဖှီၣ်ဖှီၣ်ယာ်ယာ်ဒ်ကူၣ်မူၣ်တဂၤအသိး, ဒ်ဒဲးမူၣ်တဂၤအသိး, ကကီထဲလဲၣ်ညါလဲၣ်. အဝဲအံၤန့ၣ်မ့ၢ်ဝဲဒၣ် အဝဲဘၣ်တၢ်လဲၤအိၣ်လၢပှၤတမှံၤဒ်သိးကီၢ်ယူဒၤအပူၤလီၤ. ဘၣ်ဆၣ်နာ်က့န့ၣ် ပထံၣ်ဘၣ်က့ၤ ယွၤအိၣ်ဒီးတၢ်တိာ်လၢမုၣ်တဂၤအံၤ, ပိာ်မုၣ်တဂၤအံၤအဖီခိၣ်, ဒီးတၢ်အုၣ်က့ၤ အဝဲအိၣ်ဘၣ်က့ၤလၢတၢ်အုၣ်က့ၤခီၣ်က့ၤအကျဲန့ၣ်လီၤ. ဒီးအဝဲန့ၣ် ပထံၣ်ဘၣ်ဝဲဒၣ် ပှၤတမှံၤအခီပညီ, ဒီးပှၤသၢဂၤလၢ ဟဲအိၣ်ဘၣ်လၢပှၤတမှံၤ, ဒီးထံၣ်ဘၣ်ဝဲဒၣ်ယွၤအတၢ်တိာ်ပာ်လီၤတံၢ်လီၤဆဲးန့ၣ်လီၤ. ဒီးအဝဲန့ၣ်အဃိန့ၣ် ဖဲအံၤန့ၣ် လၢပှၤသၢဂၤဒီးတၢ်ကတိၤ ပှၤတမှံၤ ပှၤလဲၤတၢ်အဖီခိၣ်န့ၣ် ပမၤလိန့ၢ်တၢ်သ့တၢ်မနုၤလဲၣ်. တၢ်မနုၤလဲၣ်န့ၣ် တၢ်တခါန့ၣ် ပဝဲလၢခဲအံၤပအိၣ်လၢကလံၤကျါမ့ၢ်ဂ့ၤ, လၢသရိာ်ပူၤမ့ၢ်ဂ့ၤ, ဆဲးကျိးန့ၢ်တီဒ်သိးမ့ၢ်န့ၣ်, ပမ့ၢ်ပှၤတမှံၤလီၤ. လၢဟီၣ်ခိၣ်ဖျၢၣ်အဝဲအံၤန့ၣ် ပမ့ၢ်ပှၤတမှံၤလီၤ. ဘၣ်ဆၣ်နာ်က့န့ၣ် ပှၤတမှံၤဒီးဟဲဟးဒီးက့ၤ ဒ်န့ၣ်တမ့ၢ်ဘၣ်. လၢပှၤသၢဂၤအဖီခိၣ်န့ၣ် ပမၤန့ၢ်တၢ်မနုၤလဲၣ်န့ၣ်, ယွၤအိၣ်ဒီးတၢ်တိာ်လီၤတံၢ်လီၤဆဲးလၢ ပကဟဲအိၣ်ဘၣ် တမှံၤလၢဟီၣ်ခိၣ်ဖျၢၣ်န့ၣ်လီၤ. အဝဲန့ၣ်အဃိန့ၣ် အလီၢ်အိၣ်လၢပကြၢးဆိကမိၣ်ကဒါက့ၤ, အခဲအံၤယဟဲအိၣ်မူလၢဟီၣ်ခိၣ်ဖျၢၣ်အံၤန့ၣ် ကစၢ်ယွၤပာ်ယၤလၢတၢ်တိာ်မနုၤအဖီခိၣ်လဲၣ်. တၢ်တိာ်မနုၤအဖီခိၣ်လဲၣ်. ယအဲၣ်နီၢ်ကစၢ်ဒၣ်ဝဲစိၤလၢညါ ယဃုသ့ၣ်ညါလီၤ, ယအဲၣ်ဒိးကဲပသ့ၣ်အစိၣ်ဒီး ယအဲၣ်ဒိးကဲပသ့ၣ်ပှၤဒ့တၢ်, ယဂုာ်ကျဲးစၢးပသ့ၣ်တၢ်အမျိုးမျိုးလီၤ. လၢခံထူၣ်မ့ၢ်ယဟးမၤလိတၢ်ဝံၤဒီး ယသ့ၣ်ညါတၢ်ဂ့ၤ အဝဲတမ့ၢ်ယ line လၢၤဘၣ်. အဝဲန့ၣ်အဃိ ယပာ်တ့ၢ်ကွံာ်ခဲလၢာ်လီၤ. ယတမၤတၢ်မနုၤမးလၢၤဘၣ်. ဘၣ်ဆၣ်နာ်က့ ယဃုကစၢ်ယွၤန့ၣ် အဲၣ်ဒိးသူယၤလၢတၢ်မနုၤလဲၣ်. လၢခံယသ့ၣ်ညါဘၣ်လၢ ကစၢ်ယွၤအဲၣ်ဒိးသူယၤလၢတၢ်သိၣ်လိလၢ ယွၤကလုၢ်ကထါဒီး မ့ၢ်ဘၣ်တဲန့ၣ် ယဟ့ၣ်လီၤသးဘျးက့ၤယၤ 100 လၢတၢ်သိၣ်လိလၢယွၤကလုၢ်ကထါလၢလံာ်စီဆှံကၠိန့ၣ်နီၤ, ယအူစါပ့က့ၤဒၣ်ဝဲလီၤ. ယမၤဂ့ၤထီၣ်တၢ် ယတၢ်ဖးလံာ်လဲၢ် ဘၣ်ဆၣ်နာ်က့ တလၢပှဲၤဒံးဘၣ်ဒီးယထံၣ်ဘၣ်. ဘၣ်ဆၣ်သနာ်က့ တၢ်လၢယပလၢၢ်ဘၣ်တခါန့ၣ် ကစၢ်ယွၤကိးယၤလၢတၢ်သိၣ်လိတကပၤလီၤ. အဃိန့ၣ်အဃိန့ၣ် လၢလံာ်စီဆှံကၠိဒုး ဘျးက့ၤယၤပယၤဒုး မ့ၢ်တလၢပှဲၤသနာ်က့ ယဟ့ၣ်လီၤသးလီၤ. ဒီးယပလၢၢ်ဘၣ်လၢအဝဲအံၤတၢ်တိာ်လၢယွၤပာ်ယၤလီၤ. ဒီးအဝဲန့ၣ်အဃိန့ၣ် ဖဲအံၤမိၢ်ပၢ်ဒီပုၢ်ဝဲၢ်သ့ၣ်ဧၢ, ပမ့ၢ်ပှၤတမှံၤလီၤ. ပှၤတမှံၤဘၣ်ဆၣ်သနာ်က့ ဝဲပှၤတဂၤဘၣ်တဂၤအဖီခိၣ်န့ၣ် ကစၢ်ယွၤအိၣ်ဒီးတၢ်တိာ်လီၤ. ကစၢ်ယွၤအိၣ်ဒီးတၢ်တိာ်လၢ ပကကဲထီၣ်တၢ်ဆိၣ်ဂ့ၤတဂၤတမံၤလီၤ. မ့ၢ်ကပှၤသၢဂၤ, ပှၤတမှံၤလၢတၢ်လီၢ်တဒ်သိးဘၣ်, ပှၤတမှံၤဒီးတၢ်လဲၤခီဖျိတဒ်သိးဘၣ်, ဒ်န့ၣ်အသိး ပှၤတမှံၤဒီးပှၤလဲၤတၢ်တဂၤအသိး အတၢ်တိာ်စ့ၢ်ကီးတဒ်သိးဘၣ်. ဘၣ်ဆၣ်သနာ်က့ ဒ်ယွၤတိာ်ပာ်ဝဲဒၣ်အသိးန့ၣ် တၢ်လဲၤခီဖျိမ့ၢ်အိၣ်ထဲလၢာ်သနာ်က့န့ၣ် အဝဲသ့ၣ်တဖၣ်မၤလၢပှဲၤလီၤ. မၤလၢပှဲၤဒီးဒုးထံၣ်န့ၢ်ပှၤတၢ်ဂ့ၢ်တခါဒ်လဲၣ်န့ၣ် တဲဝဲဒၣ် လၢပတၢ်ဟဲတမှံၤအပူၤန့ၣ်ဒီး ပဘၣ်လဲၤတၢ်လၢတၢ်တိာ်အပူၤလီၤ. တၢ်တိာ်လၢအမ့ၢ် ကဘၣ်မ့ၢ်ဝဲဒၣ် ယွၤအလၤကပီၤအဂီၢ်န့ၣ်လီၤ. ယွၤအလၤကပီၤအဂီၢ်, ဒီးယွၤအမံၤကဘၣ်ဖျါထီၣ်လၢ ပတၢ်ဟဲကဲထီၣ်ပှၤတမှံၤအပူၤစ့ၢ်ကီးန့ၣ်လီၤ. ပအိၣ်လၢဟီၣ်ခိၣ်ဖျၢၣ်အံၤအပူၤ, ဘၣ်ဆၣ်သနာ်က့ ပတမ့ၢ်တၢ်ဘၣ်. ပတမ့ၢ်တၢ်ဘၣ်, ပမ့ၢ်ပှၤတမှံၤအဃိန့ၣ် ပမ့ၢ်ဒံးဒၣ်ယွၤအတၢ်လီၤ. အဃိန့ၣ်အဃိန့ၣ် ပဘၣ်မၤလၢပှဲၤ ယွၤအတၢ်တိာ်န့ၣ်လီၤ. အဃိန့ၣ်အဃိန့ၣ် တၢ်ဂ့ၢ်တၢတခါလၢပမၤလိန့ၢ်တၢ်န့ၣ် ယဃ့ကညးသု ဒ်ပှၤတမှံၤ ဒီးပှၤလဲၤတၢ်အသိးန့ၣ် ပမၤလိန့ၢ်တၢ်တၢ်ဂ့ၢ်တၢတခါန့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢအသ့ၣ်ညါလီၤက့ၤ ပတၢ်မ့ၢ်တၢ်န့ၣ် အဝဲအံၤ ပမၤလိန့ၢ်တၢ်တၢတခါန့ၣ်လီၤ. ခံခါတခါ ဒီးပကဆဲးက့ၤတစဲးစ့ၢ်ကီးန့ၣ်လီၤ. ခံခါတခါန့ၣ် ဒ်ပမ့ၢ်ပှၤတမှံၤ ပှၤလဲၤတၢ်အသိးန့ၣ် စီၤပ့းတရူးဒုးသ့ၣ်နီၣ်ထီၣ်က့ၤပှၤလၢ ပကဘၣ်ဟးဆှဲးတၢ်, ပကဘၣ်ဟးဆှဲးတၢ်, ဟးဆှဲးတၢ်သးကွံ ဘၣ်ဃးဒီးတၢ်ဖံးတၢ်ညၣ်. တၢ်ဂ့ၢ်ဝဲအံၤန့ၣ် ကဲထီၣ်က့ၤတၢ်ဂံၢ်တၢ်ဘါလၢယဂီၢ်ဘၣ်နီၤ. လၢ intro အခါန့ၣ် တၢ်ကတိၤလၢညါအခါန့ၣ် ပတဲပာ်ဘၣ်နီၤ, ဟီၣ်ခိၣ်အံၤန့ၣ် ဘၣ်မနုၤဃိယဘၣ်တူၢ်တၢ်လဲၣ်, ဘၣ်မနုၤဃိပတူၢ်တပှဲၤလဲၣ်, ပတူၢ်တပှဲၤလၢ ဘၣ်မနုၤဃိယသူၣ်လီၤဘှံးသးလီၤတီၤလဲၣ်န့ၣ် ယဒိးန့ၢ်ဘၣ်တၢ်အစဲးလၢတၢ်ဂ့ၢ်ဝဲအံၤ ဒီးမုၢ်တဂီၤဒီးနၣ်ရံၣ်ဒၣ်လဲာ်န့ၣ်မ့ၢ်နီၤ, ယဘၣ် change ကဒံ change ကဒါ ယ internet connection သ့ၣ်တဖၣ် ယ phone တဖျၢၣ်ဖျၢၣ်တဖျၢၣ်ဖျၢၣ်မ့ၢ်နီၤ, တုၤဒၣ်လဲာ်လၢခံယဘၣ်ဆိးကါက့ၤယသရၣ်မုၣ်အ computer ဒ်မ့ၢ်နီၤ, အဝဲစ့ၢ်ကီးမ့ၢ်တၢ်လဲၤခီဖျိတခါလီၤ. ဘၣ်ဆၣ်သနာ်က့ အဝဲစ့ၢ်ကီးမ့ၢ်ဝဲဒၣ် တဘျီတခီၣ် ပတၢ်ဟးဂီၤကိးပလိၣ်ဘၣ်တၢ် ပလိၣ်ဘၣ်တၢ်ဂ့ၤန့ၣ် ဂ့ၤန့ၣ် ဂ့ၤန့ၣ်, အဝဲတၢ်သးကွံ တၢ်သးကွံ တၢ်သးကွံသ့ၣ်တဖၣ်အါထီၣ်အဃိန့ၣ် တၢ်သးမံလၢဟီၣ်ခိၣ်န့ၣ် ပတထံၣ်ဘၣ်တၢ်လၢၤဘၣ်. ပတထံၣ်ဘၣ်တၢ်လၢၤဘၣ်. တၢတခါန့ၣ်မ့ၢ်ဒၣ် ပသးပ့ၤနီၣ်က့ၤပတၢ်မ့ၢ်တၢ်, ပသးပ့ၤနီၣ်က့ၤပတၢ်မ့ၢ်တၢ်ဝံၤဒီး ပသးကွံဟီၣ်ခိၣ်အတၢ်ဖံးတၢ်ညၣ်သ့ၣ်တဖၣ်အဃိန့ၣ် အဝဲန့ၣ် ကဲထီၣ်ကဒါက့ၤ အခီပညီန့ၣ် တၢ်တမုာ်တလၤလၢပတၢ်အိၣ်မူန့ၣ်လီၤ. ဒီးအဝဲန့ၣ်အဃိန့ၣ် ဖဲစီၤပ့းတရူးတဲဝဲဒၣ် ဟးဆှဲးတၢ်သးကွံ ဘၣ်ဃးဒီးတၢ်ဖံးတၢ်ညၣ်, ဘၣ်မနုၤအဃိပဘၣ်ဟးဆှဲးလဲၣ်. မုၢ်က ပမ့ၢ်မၤက့ၤလၢတၢ်ဂ့ၢ်တၢတခါန့ၣ် ပဘၣ်သ့ၣ်ညါပတၢ်မ့ၢ်တၢ်, ပတၢ်မ့ၢ်တၢ်န့ၣ် ဖဲအံၤစီၤပီလူးတဲန့ၢ်ပှၤလၢတၢ်မနုၤလဲၣ်န့ၣ် ပမ့ၢ်မူခိၣ်ဘီဖိမုၣ်ဖိ, ပမ့ၢ်မူခိၣ်အဘီဖိမုၣ်ဖိအဃိန့ၣ်လီၤ. ယအဲၣ်ဒိးဖး ဖံလံးပံးအဆၢဒိၣ် 3 အဆၢဖိ 20 န့ၣ်လီၤ. အဂ့ၢ်ဒ်အံၤ, ပတၢ်ဝ့ၢ်ဖိအလီၢ်ဘၣ်ဃးဒီးမူခိၣ်, အခီပညီန့ၣ် ဖဲအံၤတၢ်ကတိၤဒုး Doctor Macy ကျိာ်ထံန့ၢ်ပှၤဒုး ပကဖးအဂီၢ်ဒုး ကီတစဲးဘၣ်နီၤ, တဲဝဲဒၣ် ပတၢ်ဝ့ၢ်ဖိအလီၢ်ဘၣ်ဃးဒီးမူခိၣ်, အခီပညီန့ၣ် အဝဲပမ့ၢ်မူခိၣ်ဘီဖိမုၣ်ဖိအဝ့ၢ်ဖိ, မူခိၣ်အဘီဖိမုၣ်ဖိလၢမူခိၣ်ဘီမုၣ်အဝ့ၢ် ပဟဲလၢအဝ့ၢ်န့ၣ်လီၤ. အဝဲအဲၣ်ဒိးတဲဝဲဒၣ်ဒ်န့ၣ်, ဒီးဆၢတဲာ်က့ၤဒ်လဲၣ်န့ၣ် လၢအပူၤန့ၣ် ပကွၢ်လၢ်တၢ်အုၣ်က့ၤခီၣ်က့ၤတၢ်လၢကစၢ်ယ့ၣ်ၡူးခရံာ်အကျဲစ့ၢ်ကီးလီၤ. ပတၢ်မုၢ်လၢ်န့ၣ်မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤအကျဲလီၤ. တၢ်အုၣ်က့ၤခီၣ်က့ၤအတၢ်လဲၤလီၤ. ဟီၣ်ခိၣ်ဝဲအံၤန့ၣ်မ့ၢ်ဝဲဒၣ်တၢ်တစိၢ်တလီၢ်လီၤ. တၢ်တစိၢ်တလီၢ်လၢကစၢ်ယွၤဟဲပာ်လီၤန့ၢ်ပှၤန့ၣ် ပဘၣ်သ့ၣ်ညါလီၤ. ပမ့ၢ်သ့ၣ်ညါလံန့ၣ် တၢ်လဲၤခီဖျိဝဲအံၤန့ၣ် တမ့ၢ်တၢ်မနုၤဘၣ်န့ၣ် ပနၢ်ပၢၢ်က့ၤဒ်န့ၣ်အီၤနီၤ. ပမ့ၢ်ဘု အခီပညီန့ၣ် မူခိၣ်ဘီဖိမုၣ်ဖိအဝ့ၢ်ဖိ, မူခိၣ်ဘီဖိမုၣ်ဖိလီၤ. ပမ့ၢ်တဲလၢပစးန့ၣ် ဆိုတော့ ပအိၣ်လၢဟီၣ်ခိၣ်အဖျၢၣ်ဝဲအံၤလီၤ. ဘၣ်ဆၣ်သနာ်က့န့ၣ် တၢ်လၢပဘၣ်သ့ၣ်ညါန့ၣ် ပတမ့ၢ်အတၢ်ဘၣ်. မုၢ်ကလၢတၢ်ကတိၤလၢညါအခါန့ၣ် ယတဲဝဲဒၣ် ပတုၤ တၢ်ကီတၢ်ခဲတၢ်ကွၢ်ဆၢၣ်မဲာ်တကဲဘၣ်န့ၣ် ပှၤတဂၤဒုးစံးဆၢဝဲဒၣ်လၢ ပတအိၣ်ဒီးတၢ်တိာ်ဘၣ်. အဝဲန့ၣ်မ့ၢ်ဝဲဒၣ်ဟီၣ်ခိၣ်အတၢ်တိာ်. ပမ့ၢ်အိၣ်ဒီးဟီၣ်ခိၣ်အတၢ်တိာ်န့ၣ် ပကအိၣ်ဒီးတၢ်မၤနၢၤဒီးတၢ်မၤနၢၤန့ၣ် ပကဒိးန့ၢ်တၢ်မံသူၣ်မံသးဝဲ. ဘၣ်ဆၣ်သနာ်က့ဖဲအံၤဒုး စီၤပ့းတရူး ဆီတလဲက့ၤပတၢ်ထံၣ် ပမ့ၢ်ပှၤတမှံလၢဟီၣ်ခိၣ်လီၤ. အဝဲန့ၣ်အဃိန့ၣ် ပဟဲအိၣ်လၢဟီၣ်ခိၣ်ပူၤတစိၢ်တလီၢ်သနာ်က့န့ၣ် ပတမ့ၢ်အတၢ်ဘၣ်. ပတမ့ၢ်အတၢ်ဘၣ်. အဝဲန့ၣ်ပဘၣ်သ့ၣ်ညါဝဲဒၣ်. အဝဲန့ၣ်အဃိန့ၣ် ပဘၣ်ဟးဆှဲးကွံာ်တၢ်သ့ၣ်တဖၣ်န့ၣ်လီၤ. ဝံၤဒီးသီတခါန့ၣ်တဲဝဲဒၣ် ပအိၣ်မူလၢအပူၤဘၣ်ဆၣ်ဒီး တမ့ၢ်တၢ်တမံၤဃီဒီးဟီၣ်ခိၣ်ဘၣ်. ပတမ့ၢ်တၢ်တမံၤဃီဒီးဟီၣ်ခိၣ်ဘၣ်. အဝဲန့ၣ်အဃိန့ၣ် ပကဘၣ်ဟးဆှဲးတၢ်သးကွံ ဘၣ်ဃးဒီးတၢ်ဖံးတၢ်ညၣ်သ့ၣ်တဖၣ်လီၤ. ပအိၣ်လၢအပူၤ ဘၣ်ဆၣ်တမ့ၢ်အတၢ်ဘၣ်. ပအိၣ်လၢအပူၤ ပတမ့ၢ်တၢ်တမံၤဃီဘၣ်. ဒီးအခဲအံၤဒုး ခဲခါဆၢကတီၢ်တၢ်အိၣ်သးတၢ်တာ်တၢ်ဒီးပှၤမ့ၢ်နီၤ, တဘျီတခီၣ်န့ၣ် ပပိာ်ဘၣ်ဆူ materialism မ့ၢ်နီၤ, တၢ်အသီအသီမ့ၢ်ဟဲထီၣ်ဒီးန့ၣ် ပသးလီၤ ပှၤဖီၣ်သ့ ပအဲၣ်ဒိးဖီၣ် ပအဲၣ်ဒိးဒိးန့ၣ် ပတၢ်တအိၣ်အဃိန့ၣ် ပသးတမံဘၣ်. ဘျီဃီန့ၣ် တၢ်တမံလီၤဒီး ပဆိကမိၣ်လၢက့ၤက့ၤလၢ ကစၢ်ယွၤန့ၣ် ဆိၣ်ဂ့ၤဒၣ်ထဲပှၤဂၤလီၤ တဆိၣ်ဂ့ၤပှၤဘၣ်. တၢ်သံကွၢ်ဝဲသ့ၣ်တဖၣ်အိၣ်ထီၣ်ဝဲလီၤ. ဒီးပမဲာ်ချံတၢ်ထံၣ်သ့ၣ်တဖၣ်အဃိန့ၣ် နီၢ်ခိအတၢ်မုာ်တၢ်ပၢၤအဃိန့ၣ် တဘျီတခီၣ် ပသးပ့ၤနီၣ်ဘၣ်က့ၤ ခီမ့ၢ်န့ၣ် ပတၢ်မ့ၢ်တၢ်သ့ၣ်တဖၣ်န့ၣ်လီၤ. အဝဲန့ၣ်အဃိန့ၣ် တၢ်ဂ့ၢ်ခံခါတခါလၢ စီၤပ့းတရူးဒုးသ့ၣ်နီၣ်ပှၤန့ၣ် ဟးဆှဲးတၢ်သးကွံဘၣ်ဃးဒီးတၢ်ဖံးတၢ်ညၣ်စံးတၢ်န့ၣ် ပကဘၣ်သ့ၣ်ညါလီၤက့ၤ ပတၢ်မ့ၢ်တၢ်လၢပမ့ၢ်မူခိၣ်ဘီဖိမုၢ်ဖိ, အဝဲန့ၣ်အဃိန့ၣ် ပအိၣ်ဘၣ်လၢဟီၣ်ခိၣ်ဖျၢၣ်အပူၤသနာ်က့န့ၣ် ပတမ့ၢ်အတၢ်ဘၣ်, ဒီးတမ့ၢ်စ့ၢ်ကီးတၢ်တမံၤဃီဒီးဟီၣ်ခိၣ်ဘၣ်န့ၣ် အဝဲဒုးသ့ၣ်နီၣ်ထီၣ်က့ၤ ပှၤလီၤပြံလီၤပြါလၢဘၣ်ကွၢ်ဆၢၣ်မဲာ်သ့ၣ်တဖၣ်အဂီၢ်န့ၣ်လီၤ. တၢ်ဂ့ၢ်သၢခါတခါဒီးအကတၢၢ်တခါန့ၣ် ပမ့ၢ်ကွၢ်ကဒါက့ၤန့ၣ် ပကထံၣ်ဘၣ်လီၤ. ယအဲၣ်ဒိးဖးလံာ်စီဆှံလီၤ. ပှၤလၢတၢ်အဲၣ်အီၤသ့ၣ်ဧၢ, ယဃ့ကညးသု, ဒ်ပှၤတမှံၤဒီးပှၤလဲၤတၢ်အသိး, ဟးဆှဲးတၢ်သးကွံဘၣ်ဃးဒီးတၢ်ဖံးတၢ်ညၣ်လၢအဒိးတၢ်လၢယွၤ, ဒီးပသူၣ်ပသးန့ၣ်တက့ၢ်. အခီပညီန့ၣ် အခဲအံၤန့ၣ် ပမ့ၢ်သ့ၣ်ညါပတၢ်မ့ၢ်တၢ်လံ, ခံခါတခါ, ပမ့ၢ်သ့ၣ်ညါပမ့ၢ် မူခိၣ်ဘီမုၢ်ဖိအသိးန့ၣ် ပဟးဆှဲးတုၤလံ. သၢခါတခါဒီးအကတၢၢ်န့ၣ် လၢပတၢ်ဟးဆှဲးအပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအမၤနၢၤ ပသးတၢ်ဒုးအဝဲအံၤန့ၣ်လီၤ. ပသးအတၢ်ဒုးအဝဲန့ၣ်လီၤ. ပတဟံးလံာ်စီဆှံအဆၢအါအါလၢၤဘၣ်. ဖဲအံၤပအဲၣ်ဒိးတဲလၢကစၢ်ခရံာ်အတၢ်ကတိၤလိၤလိၤန့ၣ်လီၤ. ပမ့ၢ်ကွၢ်လၢယိၤဟၣ်အဆၢဒိၣ် 16 အဆၢဖိ 33 န့ၣ် တဲဝဲဒၣ်ဒ်လဲၣ်န့ၣ်, အဝဲယ့ၣ်ၡူးခရံာ်အတၢ်ကတိၤလီၤ. ယစံးဘၣ်သုလၢတၢ်န့ၣ်တဖၣ်, ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤသုကဘၣ်ဖီၣ်လီၤ, ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. အဝဲယနၢ်ဟူပူၤ ယမူဒါသရၣ်မုၣ်ဖီဝါဒိၣ်တဲဝဲဒၣ်တၢ်ကတိၤတဖျၢၣ်ညီနုၢ်, တၢ်ကတိၤလၢဟီၣ်ခိၣ်, အဝဲတဲဝဲဒၣ် ဟီၣ်ခိၣ် ဟီၣ်ခိၣ်, ဟီၣ်ခိၣ်အံၤ တမ့ၢ်နံခိၣ်ဘၣ်. ဟီၣ်ခိၣ်တမ့ၢ်နံခိၣ်ဘၣ်. အဝဲတဲဝဲဒၣ်တၢ်ကတိၤဝဲန့ၣ်မ့ၢ်နီၤ. ဆိုတော့ အဝဲန့ၣ်အဃိန့ၣ် ကစၢ်ခရံာ်စ့ၢ်ကီးတဲဝဲဒၣ် လၢဟီၣ်ခိၣ်အံၤ သုကဘၣ်အဖီၣ်လီၤ. အဝဲဒုးပဘၣ်လဲၤခီဖျိတၢ်ခဲလၢာ်လီၤ. တဘျီတခီၣ်တၢ်ဟီၣ်တၢ်ယၢၤ တၢ်ဟီၣ်တၢ်ယၢၤ တၢ်ကွၢ်ဆၢၣ်မဲာ်သ့ၣ်တဖၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် ပဘၣ်သ့ၣ်ညါလၢ ယ့ၣ်ၡူးလၢပနာ်အီၤတဂၤအံၤန့ၣ် မၤနၢၤလံဟီၣ်ခိၣ်လံန့ၣ်လီၤ. အဝဲန့ၣ်အဃိန့ၣ် ဒ်ပမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်အသိးန့ၣ် ပဘၣ်အိၣ်မူဒ်လဲၣ်န့ၣ် တၢ်အိၣ်မူစီဆှံဘၣ်နီၤ. တၢ်ကတိၤတၢ်အိၣ်မူစီဆှံဘၣ်နီၤ. မ့မ့ၢ်ကလၤဝါကျိာ်ဒုးတဲဝဲဒၣ် holy ဘၣ်ဆၣ်သနာ်က့ holy န့ၣ် ပဆိကးသ့ဒၣ်လၢယွၤအဂီၢ်လီၤ. မ့ၢ်ပှၤကညီအဂီၢ်, ပှၤကညီအဂီၢ်ဒုး ပှၤတဲဝဲဒၣ် saint, Saint Peter, Saint Martin Luther, Mother Teresa အဝဲန့ၣ်ဆၢဘၣ်နီၤ. ဆိုတော့ အဝဲသ့ၣ်တဖၣ်န့ၣ် အိၣ်မူစီစီဆှံဆှံဒ်လဲၣ်. ယဟ့ၣ်ထီၣ်လံာ်စီဆှံကၠိအခါန့ၣ် အါတက့ၢ် ပသရၣ်သမါဆၢန့ၣ် ဟ့ၣ်ဂံၢ်ဟ့ၣ်ဘါပှၤလၢ ဖိ နမ့ၢ်ထီၣ်လံာ်စီဆှံကၠိန့ၣ် တဲဝဲဒၣ်လၢ အခီပညီန့ၣ် သုကဘၣ်ပာ်စီဆှံသုသး လၢညါခါထူၣ်စုညါလၢပာ်စီဆှံသးန့ၣ် ဘါထုကဖၣ်ဖးလံာ်စီဆှံ ဘါထုကဖၣ်ဖးလံာ်စီဆှံ ဒီးယဟးသံကွၢ် နဘါထုကဖၣ်ဖးလံာ်စီဆှံ နစီဆှံသ့ဧါ, မတၤမးတအုၣ်ခီၣ်န့ၢ်ယၤ. စီၤဝဲန့ၣ်အဃိန့ၣ် ယဃုကွၢ်သ့ၣ်ညါ ဖးလံာ် ဘၣ်အိၣ်မူစီစီဆှံဆှံအခီပညီတၢ်မနုၤလဲၣ်န့ၣ် လၢခံန့ၣ် ယထံၣ်န့ၢ်က့ၤတၢ်လၢ လံာ်စီဆှံအပူၤ လၢစီၤပီလူးအတၢ်သိၣ်လိနဲၣ်ယုာ်ပူၤန့ၣ်လီၤ. ပမ့ၢ်ကွၢ်လၢ 1 သ့းစၤလနံအပူၤန့ၣ် ပထံၣ်ဘၣ်ဝဲဒၣ်စီၤပီလူးတဲဝဲဒၣ်တၢ်ဂ့ၢ်တဘျုးထံၣ် ဘၣ်ဃးဒီးတၢ်အိၣ်မူစီစီဆှံဆှံအဂ့ၢ်. ဘၣ်ဆၣ်သနာ်က့ဖဲအံၤ ယကဟံးဝဲဒၣ်လံာ်စီဆှံတဆၢလီၤ. အဝဲတဲဝဲဒၣ်ဒ်န့ၣ်လံ ပှၤသ့းစၤလနံဖိသ့ၣ်တဖၣ်န့ၣ် သုမ့ၢ်ပှၤအုၣ်အသးဒီးယွၤစ့ၢ်ကီး လၢအိၣ်စီစီဆှံဆှံ ဒီးတီတီလိၤလိၤ ဒီးတၢ်ပာ်တၢ်ကမၣ်လၢပလိၤအလီၢ်တအိၣ်ဘၣ်. လၢပှၤစူၢ်က့ၤနာ်က့ၤသုဝဲအကျါဒ်လဲၣ်ဒ်လဲၣ်န့ၣ်လီၤ. ဖဲအံၤန့ၣ် စီၤပီလူးတဲဝဲဒၣ် ပှၤသ့းစၤလနံဖိသ့ၣ်တဖၣ်ဧၢ, ပမ့ၢ်ကွၢ်လၢလံာ်မၤတၢ်ပူၤန့ၣ် ပကထံၣ်ဘၣ်ဝဲဒၣ် စီၤပီလူးန့ၣ်လဲၤဟးအိၣ်သကိးဘၣ်သ့းစၤလနံအိၣ်ဒၣ် 3 နွံလီၤ. သၢအိၣ်ဘှံးနံၤန့ၣ် တဲဝဲဒၣ် အခီပညီန့ၣ် လဲၤအိၣ်ဘၣ်တဘျီဖိအဃိန့ၣ် တုၤမ့ၢ်ဟဲက့ၤတဘျီဃီန့ၣ် သ့းစၤလနံဖိသ့ၣ်တဖၣ်န့ၣ် ကဘၣ်အိၣ်မူက့ၤဒ်လဲၣ်န့ၣ် အဝဲသ့ၣ်တသ့ၣ်ညါဘၣ်အဃိန့ၣ် က့ၤသံကွၢ်က့ၤစီၤပီလူး ဒ်ခရံာ်ဖိတဂၤအသိး ပကဘၣ်အိၣ်မူဒ်လဲၣ်. ဘျီခီန့ၣ် စီၤပီလူးတဲဝဲဒၣ် အိၣ်မူစီစီဆှံဆှံ, ဖဲန့ၣ်န့ၣ် လံာ်စီဆှံအခီပညီ ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်န့ၣ် အိၣ်မူစီစီဆှံဆှံအခီပညီန့ၣ် အဝဲသ့ၣ်မၤန့ၢ်ပှၤ bracket ဖိ အဝဲတဲဝဲဒၣ် တီတီလိၤလိၤ ဒီးတၢ်ပာ်ဒ့ၣ်ပာ်ကမၣ်အလီၢ်တအိၣ်ဘၣ်. ခီပညီန့ၣ် နစီဆှံ holy တသ့ဘၣ်. ဘၣ်ဆၣ်သနာ်က့ န consecrate နပာ်စီဆှံနသးသ့ကဆှီဒီး အိၣ်မူစီစီဆှံ ပာ်စီဆှံသးန့ၣ် နကဘၣ်အိၣ်မူတီတီလိၤလိၤ ဝံၤဒီး နကဘၣ်ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်အလီၢ်သုတအိၣ်တဂ့ၤ. နမ့ၢ်အိၣ်မူတီတီလိၤလိၤဒီးပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်ဒ်ခရံာ်ဖိတဂၤအသိးန့ၣ် အဝဲအံၤနအိၣ်မူဝဲဒၣ်စီစီဆှံဆှံလီၤ. ဒီးအဝဲန့ၣ်အဃိန့ၣ် အခဲအံၤ ပဝဲပတၢ်အိၣ်မူပတၢ်လဲၤခီဖျိသးအတၢ်ဒုးအိၣ်ဒီးပှၤလီၤ. ဒီးအဝဲန့ၣ်အဃိန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဒ်ခရံာ်မၤနၢၤအသိးန့ၣ် တၢ်ဂ့ၢ်သၢခါတခါန့ၣ် စီၤပ့းတရူးစ့ၢ်ကီးအသးအိၣ်လၢပကမၤနၢၤလီၤ. ပကမၤနၢၤအဃိန့ၣ် တၢ်မၤနၢၤကျဲလၢပမၤနၢၤသ့န့ၣ် အိၣ်မူစီဆှံ, အိၣ်မူစီဆှံအခီပညီစံးတၢ်န့ၣ် အိၣ်မူတီတီလိၤလိၤ ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်န့ၣ် အဝဲတၢ်အိၣ်မူစီစီဆှံဆှံအခီပညီလၢစီၤပီလူးတဲန့ၢ်ပှၤန့ၣ်လီၤ. ဒီးအဝဲန့ၣ်အဃိန့ၣ် ပမ့ၢ်ကွၢ်တနံၤညါအံၤ စီၤပီလူး စီၤပ့းတရူးဟ့ၣ်ဂံၢ်ဟ့ၣ်ဘါပှၤလီၤ. ပှၤလၢတၢ်အဲၣ်အီၤသ့ၣ်ဧၢ, ယဃ့ကညးသု ဒ်ပှၤတမှံၤ ဒ်ပှၤလဲၤတၢ်အသိး, ဟးဆှဲးတၢ်သးကွံ ဘၣ်ဃးဒီးတၢ်ဖံးတၢ်ညၣ်လၢအဒုးတၢ်ဒီးယၤဘၣ်နီၤ. ဖဲအံၤတၢ်ကတိၤကမၣ် ပှၤဟဲဘီန့ၢ်ယၤ ဝံသးစူၤလီၤ, ယ typing error နီၤ, ယၤ ဒီးပသူၣ်ပသးန့ၣ်တက့ၢ်. ပထံၣ်ဘၣ်တၢ်ဂ့ၢ်ဖိသၢခါန့ၣ်လီၤ. အဝဲန့ၣ်အဃိန့ၣ် လၢတၢ်ကတိၤလၢခံအဂီၢ်န့ၣ် ပမ့ၢ်ကွၢ်ကဒါက့ၤန့ၣ် တနံၤညါအံၤ ပအိၣ်ဒီးတၢ်ဒူၣ်တၢ်အီၣ်အတၢ်ရဲၣ်တၢ်ကျဲၤ တၢ်ဟဲရ့လိာ်သးဒီးယွၤအပူၤန့ၣ် စီၤပ့းတရူးဒုးသ့ၣ်နီၣ်ပှၤ ခီဖျိလၢအတၢ်ဟ့ၣ်ဂံၢ်ဟ့ၣ်ဘါဆိပှၤလီၤပြံလီၤပြါသ့ၣ်တဖၣ်န့ၣ် တၢ်တခါန့ၣ် ပဘၣ်သ့ၣ်ညါပတၢ်မ့ၢ်တၢ် ပတၢ်မ့ၢ်တၢ် ပမ့ၢ်ပှၤတမှံၤ ဘၣ်ဆၣ် ပဘၣ်လဲၤတၢ်လၢ ယွၤအတၢ်တိာ် ယွၤလၤကပီၤအဂီၢ်န့ၣ် အဝဲဒုးသ့ၣ်နီၣ်ပှၤလီၤ. ဒ်ပမ့ၢ်ပှၤတမှံၤအသိးန့ၣ် ပဘၣ်ဟးဆှဲးတၢ်သးကွံဘၣ်ဃးဒီးတၢ်ဖံးတၢ်ညၣ်, အဝဲန့ၣ် ဒ်ပမ့ၢ်မူခိၣ်ဂီၤဖိမုၣ်ဖိအသိးန့ၣ် ပအိၣ်လၢဟီၣ်ခိၣ်သနာ်က့န့ၣ် ပတမ့ၢ်အတၢ်ဘၣ်. ပအိၣ်လၢဟီၣ်ခိၣ်အပူၤသနာ်က့န့ၣ် ပတမ့ၢ်တၢ်တမံၤဃီဒီးအဝဲဘၣ်. အဝဲန့ၣ်အဃိန့ၣ် ဟီၣ်ခိၣ်အတၢ်သးကွံပမ့ၢ်လူၤအါစ့ၢ်ကီးန့ၣ် တၢ်မံသူၣ်မံသး တၢ်သူၣ်ခုသးခု လုၢ်ဘၢပှၤတသ့လၢၤဘၣ်. ဒီးပသ့ၣ်ညါစ့ၢ်ကီးပတၢ်မ့ၢ်တသ့လၢၤဘၣ်. ဒီးအဝဲန့ၣ်အဃိန့ၣ် ထီဘိန့ၣ် ပတရံးက့ၤပတၢ်အိၣ်မူလၢ အခီပညီန့ၣ် တၢ်ကအံၣ်ကအုသ့ၣ်တဖၣ်န့ၣ် အဝဲယဲနီၢ်ကစၢ်ဒၣ်ဝဲဒိးန့ၢ်က့ၤတၢ်စံးဆၢန့ၣ်လီၤ. သၢခါတခါဒီးအကတၢၢ်တခါန့ၣ် ဒ်ပမ့ၢ်မူခိၣ်ဘီဖိမုၣ်ဖိအသိးန့ၣ် စီၤပ့းတရူးအသးအိၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်မၤနၢၤလၢသးအတၢ်ဒုးအဂီၢ်န့ၣ်လီၤ. ဒ်သိးပကမၤနၢၤအဂီၢ်ဒုး ပထံၣ်ဘၣ်လၢစီၤပ့းတရူး စီၤပီလူးဟ့ၣ်ပှၤကျဲန့ၣ်လီၤ. ပကအိၣ်မူစီစီဆှံဆှံလီၤ. ဖဲအံၤစီၤပီလူးတဲဝဲဒၣ် စီစီဆှံဆှံအကျဲစံးတၢ်န့ၣ် ပကဘၣ်အိၣ်မူ တီတီလိၤလိၤ, ပကပူၤဖျဲးဒီး တၢ်ပာ်ဒ့ၣ်ပာ်ကမၣ်, ပှၤကွၢ်တဘျီဃီန့ၣ် အဝဲန့ၣ်မ့ၢ်ဝဲဒၣ်ပှၤခရံာ်ဖိလီၤ. အိၣ်မူတီလိၤ, အိၣ်မူပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်, လၢညါပနၢ်ဟူပူၤဘၣ်နီၤ, ပဝဲပှၤခရံာ်ဖိသ့ၣ်တဖၣ်န့ၣ် မ့ၢ်မၤတၢ်တခါခါန့ၣ် အိၣ်ထဲပှၤတခီဘီမုၢ်ဖိသ့ၣ်တဖၣ်န့ၣ် အုၣ်အသးဘၣ်နီၤ, အုၣ်အသးလၢပှၤခရံာ်ဖိသ့ၣ်တဖၣ်န့ၣ် မ့ၢ်မၤတၢ်န့ၣ် ဒ်အံၤဒ်အံၤဒ်အံၤဘၣ်န့ၣ် အဝဲသ့ၣ်အိၣ်မူစၢၤပှၤ တီတီလိၤလိၤ, အိၣ်မူစၢၤပှၤလၢတၢ်ပာ်ဒ့ၣ်ပာ်ကမၣ်အလီၢ်တအိၣ်, အဝဲန့ၣ်မ့ၢ်ဝဲဒၣ် ပာ်ဖျါထီၣ် တၢ်အိၣ်မူစီဆှံလီၤ. ခီပညီန့ၣ် အိၣ်မူဒ်သိးပှၤနၢၤ ပှၤမၤနၢၤတၢ်တဂၤ, ပှၤမၤနၢၤတၢ်လၢသးတၢ်ဒုးအသိးန့ၣ်လီၤ. အဃိန့ၣ်ဃိန့ၣ် လၢခံကတၢၢ်ဘၣ်နီၤ, စီၤပ့းတရူးစံးဝဲဒၣ်ဒ်လဲၣ်န့ၣ်, ပှၤလၢတၢ်အဲၣ်အီၤသ့ၣ်ဧၢ, ယဃ့ကညးသုဒ်ပှၤတမှံၤ ဒီးပှၤလဲၤတၢ်အသိး, ဟးဆှဲးတၢ်သးကွံဘၣ်ဃးဒီးတၢ်ဖံးတၢ်ညၣ် လၢအဒုးတၢ်ဒီးယၤ ဒီးပသူၣ်ပသးန့ၣ်တက့ၢ်. န့ၣ်အဝဲအံၤန့ၣ် တနံၤညါအံၤပတၢ်မၤလိဖိတစဲးန့ၣ်လီၤ. ဒီးယွၤပှၤဂီၢ်မုၢ်သ့ၣ်တဖၣ် ပကသ့ၣ်ညါက့ၤပတၢ်မ့ၢ်တၢ်, ပကဟးဆှဲးက့ၤတၢ်သးကွံဘၣ်ဃးဒီးတၢ်ဖံးတၢ်ညၣ်ဒ်ပမ့ၢ်မူခိၣ်ဘီဖိမုၢ်ဖိအသိး, ဒီးပကအိၣ်ဒီးတၢ်မၤနၢၤလၢယွၤပာ်လီၤပှၤလၢဟီၣ်ခိၣ်ချၢအံၤ, ဒီးပကအိၣ်မူစီစီဆှံဆှံစံးတၢ်န့ၣ် ပကအိၣ်မူတီတီလိၤလိၤ ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်ဒီး ပကလီၣ်ဖျါထီၣ်ဘၣ်ယွၤအလၤကပီၤန့ၣ် တနံၤညါအံၤ မ့ၢ်တၢ်မၤလိယွၤကလုၢ်ကထါစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤယွၤကလုၢ်ကထါ, ဒီးဆိၣ်ဂ့ၤပှၤမၤလိတၢ်ဖိ, ပှၤလၢဟဲရ့လိာ်သးလၢတၢ်ဘူၣ်တၢ်ဘါ, လၢတၢ်ဒုးတၢ်အီၣ်တၢ်ရဲၣ်တၢ်ကျဲၤကိးဒ်နီၢ်ဂၤဒဲးအလိၤ, ဒီးပဝဲကိးဒ်နီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤစ့ၢ်ကီးန့ၣ်လီၤ. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပမ့ၢ်အဲၣ်ဒိးစးသံကွၢ်ဒီး ပစးသံကွၢ်ဒီးသ့စ့ၢ်ကီးန့ၣ်လီၤ. ပသးခု, အဂ့ၢ်ဒ်လဲၣ်, ပအိၣ်ဒီးတၢ်မၤကွၢ်သ့ၣ်တဖၣ်, ဒီးပသရၣ်အဝဲဒၣ် ဟ့ၣ်ခီဟ့ၣ်နီၤပှၤ, အဃိန့ၣ် တနံၤညါအံၤ ပဝဲအါတက့ၢ် ပနီၢ်သးသ့ၣ်တဖၣ် ပသ့ဟံးန့ၢ်တၢ်ဂံၢ်တၢ်ဘါလၢပခိၣ်ပနၢ်, ဒီးပသ့ဟံးန့ၢ်ဝဲဒၣ် အန့ၣ် ကစၢ်ယွၤအကလုၢ်ကထါ လၢပခိၣ်ပနၢ်သ့ၣ်တဖၣ်လီၤ. အဃိန့ၣ် တနံၤညါအံၤ ပသရၣ် အဝဲဒၣ် ပာ်လီၤန့ၢ်ပှၤ, ဒီးဃုန့ၢ်ပှၤတၢ်စံးဆၢ, ဒီးတၢ်လၢတနံၤညါအံၤပမၤလိန့ၢ်အီၤန့ၣ် ခီဖျိလၢ ပတၢ်တိာ်ဒ်သိးပှၤဃ့ၢ်တဂၤအသိး, မ့ၢ်ပတၢ်တိာ် တလီၤတံၢ်လီၤဆဲးအဃိ ပသးလီၤဘှါဧါ. အဃိတၢ်မိၣ်သံ, တၢ်မိၣ်အခါလၢပဒီပုၢ်ဝဲၢ်ခဲလၢာ်ကစးဒီးပသရၣ်, ယကီယနာ်လၢအဝဲဒၣ် ကအိၣ်စ့ၢ်ကီးဒီး တၢ်စံးဆၢလၢလၢပှဲၤပှဲၤလီၤ. အခဲအံၤန့ၣ် တၢ်လၢပဘၣ်ကွၢ်ဆၢၣ်မဲာ်န့ၣ် ပမ့ၢ်ကွၢ် ဒ်သိး 1 ကရံၣ်သူး 10 အဆၢဖိ 13 န့ၣ် တမ့ၢ်တၢ်လၢအတဘၣ်ဒံးပှၤနီတဂၤဘၣ်, ဘၣ်ပဝဲသ့ၣ်တဖၣ် ဒီးတၢ်လၢပတူၢ်တန့ၢ်ဘၣ်န့ၣ် အဝဲ ကစၢ်ယွၤဒ်တဒုးတူၢ်ပှၤဘၣ်. ဘၣ်ဆၣ် တနံၤညါအံၤ တၢ်လၢပအဲၣ်ဒိးဃ့တၢ်အဲၣ်ကွံာ်ဖး ပဘၣ်အိၣ်ကတဲာ်ကတီၤပသး တုၤလၢတၢ်တိာ်ထဲလဲၣ်မး, ပဘၣ်ပာ်ပတၢ်တိာ်ထဲလဲၣ်မး, တနံၤညါအံၤ ပဝဲသ့ၣ်တဖၣ် ပဂဲၤဆၢထၢၣ် ဒီးခီပညီန့ၣ် လဲၤသကိးတၢ် ဒ်ကစၢ်ဖိမုၣ်ဖိခွါသ့ၣ်တဖၣ်ဖျါလဲၣ်, ပမ့ၢ်ကစၢ်ဖိမုၣ်ဖိခွါလီၤ. လီၤဘှံးတဘျီဘျီကစၢ်, ဘၣ်မနုၤလဲၣ်န့ၣ် ယထံၣ်ဝဲဒၣ် ဖဲလံာ်စီဆှံတတီၤန့ၣ် ဖဲလံာ်တၢ်လီၣ်ဖျါအဆၢဒိၣ် 7 န့ၣ် တဲဝဲဒၣ် မုၢ်ကဝဲဒၣ်တနံၤန့ၣ် တၢ်မၤကွၢ်သ့ၣ်တဖၣ်အဆူၣ်ကတၢၢ်ကျါလီၤ. ယဆိကမိၣ်တဲဒၣ်မနုၤလဲၣ်, ဖဲတဲဒၣ် ကလံၤတအူလၢၤဘၣ်. အခီပညီန့ၣ် ကလံၤမ့ၢ်တအူဒီး oxygen တအိၣ်လၢၤဘၣ်န့ၣ် အဃိ တၢ်လၢပအဲၣ်ဒိးဟံးန့ၢ်တၢ်အဲၣ်ကွံာ်ဖးလၢပသရၣ်, နဲနအိၣ်ကတဲာ်ကတီၤဃာ်နသးတုၤလၢထဲလဲၣ်အဆင့်, ဒီးပဝဲသ့ၣ်တဖၣ် သရၣ်အဲၣ်ဒိးဟ့ၣ်ကွံာ်ဖးပှၤ လၢပကဘၣ်အိၣ်ကတဲာ်ကတီၤပသး တုၤလၢထဲလဲၣ်, ခဲကမုၢ်တနံၤမ့ၢ်ဟဲဝဲဒၣ်တုၤထဲသိးဝဲဒၣ် ခီပညီ န့ဆၢၣ်သ့ၣ်တဖၣ် ဟးဂီၤတကးဒံးဘၣ် ကလံၤဒၣ်လဲာ် တအူလၢၤဘၣ် oxygen ဒၣ်လဲာ် မ့ၢ်တအိၣ်လၢၤဘၣ်, အဆီၣ်သနံးသ့ၣ်တဖၣ်ဒ်ကစၢ်ထီၣ်ကစၢ်ထီၣ်လီၤန့ၣ်, အဃိန့ၣ် ပဝဲသ့ၣ်တဖၣ် ပကဘၣ်ဟံးန့ၢ်တၢ်မၤလိ, ဒီးတနံၤအံၤသရၣ်အဲၣ်ဒိးဟ့ၣ်ကွံာ်ဟ့ၣ်ဖး, ဒီးသရၣ်ပာ်လီၤစ့ၢ်ကီးဝဲဒၣ် အနီၣ်ထိၣ်ဒ်လဲၣ် လၢပဝဲသ့ၣ်တဖၣ် တနံၤညါအံၤ ပအဲၣ်ဒိးဟံးန့ၢ်တၢ်ဟ့ၣ်ကွံာ်ဟ့ၣ်ဖး ဒ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ဒ်လံာ်စီဆှံကၠိမ့ၢ်ဂ့ၤ, ဒ်ပဝဲတဂၤဘၣ်တဂၤမ့ၢ်ဂ့ၤ, လၢတၢ်အိၣ်သးသ့ၣ်တဖၣ်ဒ်ကစှၤလီၤစှၤလီၤဒ်ယဆိကမိၣ် တအိၣ်ဘၣ် ကဆူၣ်ထီၣ်ဆူၣ်ထီၣ်လီၤအဃိန့ၣ် သရၣ်အဲၣ်ဒိးနဲၣ်ပှၤကျဲ, ဒီးအဲၣ်ဒိးဟ့ၣ်ဂံၢ်ဟ့ၣ်ဘါ, အဲၣ်ဒိးဟ့ၣ်ပလီၢ်စ့ၢ်ကီး ပဝဲသ့ၣ်တဖၣ် လၢတၢ်ဂ့ၢ်မ့ၢ်အိၣ်တမံၤမံၤဒီး ပအဲၣ်ဒိးသ့ၣ်ညါစ့ၢ်ကီးန့ၣ်လီၤ. တဲခါလၢတၢ်ကတိၤလၢညါ ဘၣ်ဆၣ်တၢ်ကတိၤလၢခံန့ၣ် တၢ်ဂ့ၢ်အဝဲတပၢ်အိၣ်ဒံးဘၣ်နီၤ. ဒီးအဝဲအံၤ ယနာ်လၢကစၢ်ယွၤကတဲာ်ကတီၤန့ၣ် တၢ်ဆၢကတီၢ်တခါလၢ ယကဘၣ်မၤပှဲၤက့ၤဘၣ်နီၤ. ဖဲယမၤ intro ခါန့ၣ် မုၢ်က ပတဲလၢပှၤတဂၤအံၤန့ၣ် ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် ပတူၢ်တကဲစံးဒၣ်န့ၣ် ပတၢ်တိာ်တအိၣ်ဘၣ်. မုၢ်ကယတဲတ့ၢ်လံသိး အဝဲန့ၣ်မ့ၢ်ဝဲဒၣ်ဟီၣ်ခိၣ်အတၢ်တိာ်မ့ၢ်နီၤ. ဟီၣ်ခိၣ်တၢ်တိာ်အဃိန့ၣ် ပပာ်လီၤ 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 ပလူပလူဒၣ်အဝဲန့ၣ်အဃိန့ၣ် ပသးပ့ၤနီၣ်ကွံာ်တၢ်တိာ်လၢယွၤပာ်န့ၢ်ပှၤမ့ၢ်နီၤ. တၢ်တိာ်လၢ ယွၤအသးအိၣ်ပှၤလၢပဂီၢ်န့ၣ် ပသးပ့ၤနီၣ်ဘၣ်ဒ်န့ၣ် အိၣ်သ့ဝဲဒၣ်မ့ၢ်နီၤ. အဝဲန့ၣ်အဃိန့ၣ် မ့မ့ၢ်ယၤဒုး ယမ့ၢ်ဘၣ်တဲတီတီဒုး ယတၢ်အိၣ်မူပူၤန့ၣ် ယမ့ၢ်တဲဒ်အံၤလၢသးစၢ်ဆှဲဂီၤကြၢးတကြၢးတသ့ၣ်ညါဘၣ်နီၤ. ယတဲဒ်အံၤ လၢညါခါဒုး ယတၢ်တိာ်မ့ၢ်နီၤ ပှၤတဲဝဲဒၣ် နမ့ၢ်အဲၣ်ဒိးမၤနၢၤတၢ်န့ၣ် နကဘၣ်အိၣ်ဒီးတၢ်တိာ် တၢ်တိာ် တၢ်တိာ်ဆဲန့ၣ် ဒ်န့ၣ်ဆဲမ့ၢ်နီၤ. ယတၢ်အိၣ်မူပူၤန့ၣ် တၢ်တိာ်လီၤလီၤဆီဆီလၢ ယပာ်ဒုး တအိၣ်ဘၣ်. ဒီးအခဲအံၤ ယသံကွၢ်ယဖိခွါ နတၢ်တိာ်အိၣ်တၢ်မနုၤလဲၣ်, ယတဲယဖိခွါတသ့ၣ်ညါဘၣ်. ဒီးယၤလၢယဒ်န့ၣ်လီၤ. ဘၣ်ဆၣ်သနာ်က့ မ့ၢ်ဘၣ်တဲတဲ ယထီၣ်လံာ်စီဆှံကၠိဒၣ်လဲာ်န့ၣ် တမ့ၢ်လၢယအဲၣ်ဒိးထီၣ်အဃိဘၣ်. ယမိၢ်မၢယထီၣ်အဃိယထီၣ်လီၤ. ယမိၢ်မၢယထီၣ်အဃိယထီၣ်လီၤ. ဘၣ်ဆၣ်သနာ်က့ လၢခံန့ၣ် ယဃုက့ၤဘၣ်နီၤ ကစၢ်ယွၤအဲၣ်ဒိးသူယၤဒ်လဲၣ်, အဲၣ်ဒိးကိးယၤဒ်လဲၣ်. အဝဲန့ၣ်ဖီတခိၣ်န့ၣ် ယဃုယလူဒၣ်ကျဲဝဲန့ၣ်လီၤ. ဒီးအခဲအံၤမ့ၢ်ဘၣ်တဲတီတီန့ၣ် ယဟဲတုၤဆူကီၢ်ဆီထံး, ဒီးယထီၣ်ဘၣ်ကၠိလၢတၢ်လီၢ်တတီၤတတီၤဒ်န့ၣ် ယတၢ်မုၢ်လၢ်ပူၤန့ၣ် တၢ်ဝဲန့ၣ်ဆၢတအိၣ်ဘၣ်. ယကဘၣ်ထီၣ်ကၠိဝဲဆၢ ဘၣ်ဆၣ်သနာ်က့ မ့ၢ်ဘၣ်တဲတီတီန့ၣ် ကစၢ်ယွၤကျဲၤတၢ်တၢ်လီၤ. ပှၤယထံၣ်ဘၣ်ယသကိးတနီၤစိၤ အဲၣ်ဒိးထီၣ်ကၠိလၢကီၢ်ချၢတၢ်မနုၤဃိ ဂုာ်ကျဲးစၢးပသ့ဒၣ်. ယတဂုာ်ကျဲးစၢးဘၣ်တၢ်မနုၤမးဘၣ်. အကတီၢ်မ့ၢ်ဘၣ်န့ၣ် phone အဟဲတုၤ, စကီးအဝဲန့ၣ် sponsor ဟဲတုၤ အ့ၣ်ဒ်န့ၣ်လီၤ. အဟဲတုၤဒၣ်ဒ်ဒီး အိၣ်ဒၣ်ယမၤပှဲၤတၢ်လီၤ. ယပိာ်ကျဲလီၤ. ယတၢ်တိာ်ဒီး တုၤဒၣ်လဲာ်န့ၣ် ယတၢ်မံမီၢ်အပူၤန့ၣ် ယကဘၣ်ကဲထီၣ်လံကၠိခိၣ်န့ၣ် ယတအိၣ်ဘၣ်. တဘၣ်တဲလၢကၠိခိၣ်တဂ့ၤ, ယကဘၣ်ထီၣ်လၢတၢ်မဲာ်ညါဒၣ်လဲာ်န့ၣ် ယသးတဒူဘၣ်လၢညါလံၤလံၤလီၤ. ယထီၣ်လံာ်စီဆှံကၠိအခါစ့ၢ်ကီး ပှၤပာ်ယၤလၢခိၣ်နၢ်အလီၢ်ဆၢအိၣ်, ယဃ့ၢ်ပူၤဖျဲးခဲလၢာ်လီၤ. ပှၤလၢအသ့ၣ်ညါ သရၣ်ဒိၣ်လၢကသ့ၣ်ညါလီၤအသိးနီၤ, ယဃ့ၢ်ပူၤဖျဲးခဲလၢာ်လီၤ. ယပျံၤတၢ်အဃိန့ၣ်, ယပျံၤတၢ်အဃိန့ၣ် ဘၣ်ဆၣ်သနာ်က့လၢတၢ်တမုၢ်လၢ်ပူၤန့ၣ် တၢ်ဝဲသ့ၣ်တဖၣ်ကဲထီၣ်န့ၣ် ယထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ် ယွၤသုးကျဲၤတၢ်လီၤ. အခီပညီန့ၣ် ပလဲၤတၢ်လၢယွၤအတၢ်တိာ်လီၤဘၣ်နီၤ, ယွၤကျဲၤတၢ်ဝဲဒၣ်. အခဲအံၤဒီးတၢ်လဲၤခီဖျိသ့ၣ်တဖၣ်ပူၤစ့ၢ်ကီး ယနာ်လၢ ကစၢ်ယွၤအတၢ်တိာ်ကအိၣ်တဂၤတမံၤဘၣ်နီၤ, တဂၤတမံၤ တဂၤတမံၤလီၤ. ဒီးအဝဲန့ၣ်အဃိန့ၣ် မုၢ်ကၢၢ်သရၣ်ဒိၣ်ဒုးတံကွၢ်ဝဲဒၣ်လၢ တၢ်တိာ်မ့ၢ်တုၤဒ်လဲၣ်ဒ်လဲၣ်မး ကလၢထီၣ်ပှဲၤထီၣ်လဲၣ်န့ၣ် အဝဲဒုးမ့ၢ်ဝဲဒၣ်ဟီၣ်ခိၣ်အတၢ်ထိၣ်န့ၣ်လီၤ. ဟီၣ်ခိၣ်တၢ်တိာ်န့ၣ်လီၤ. ဟီၣ်ခိၣ်တၢ်တိာ်အဃိဒုး ပှၤတဂၤဒုးတဂၤဒုးတဒ်သိးဘၣ်. ဘၣ်ဆၣ်သနာ်က့ မ့မ့ၢ်ယၤဒုး ယတထံၣ်ဒ်န့ၣ်ဘၣ်, ယတအိၣ်ဒ်န့ၣ်ဘၣ်. ဒီးယဃုဒၣ်လၢကစၢ်ယွၤ အဲၣ်ဒိးတူၢ်ယၤလၢဒ်လဲၣ်, အဲၣ်ဒိးကိးယၤလၢဒ်လဲၣ်. ဒီးအဝဲန့ၣ်အဖီခိၣ်န့ၣ် ယဂုာ်ကျဲးစၢးလူၤလီၤ, ယဂုာ်ကျဲးစၢးကဘၣ်လၢ အဝဲန့ၣ်အဃိန့ၣ် ယဃုဒၣ်ကျဲလၢ ကစၢ်ယွၤအဲၣ်ဒိးကိးယၤဒ်လဲၣ်, အဲၣ်ဒိးသူယၤထံၣ်န့ၣ်လီၤ. တၢ်မံၤဟူသၣ်ဖျါဆၢလၢတၢ်ဆၢလၢ ဒ်န့ၣ်ဆၢဒုး တဘၣ် အဝဲန့ၣ်ပှၤတနီၤနီၤ ယသိၣ်လိတၢ်အဃိန့ၣ် တဲဒ်အိၣ်မၤဝဲဒၣ် YouTube channel မ့ၢ်တၢ်မနုၤန့ၣ် ယတဲတၢ်ဝဲဆၢန့ၣ် ယမဲာ်ဆှးလီၤ, ယပျံၤယၤလီၤ. ပှၤမ့ၢ်ကိးယၤတဘျီတဘျီဒုး အဝဲန့ၣ်ဒုး ပမၤလီၤန့ၣ် ပသိၣ်လိတၢ်လီၤန့ၣ် ဘၣ်ဃးဒီးဒ်န့ၣ်ဆၢန့ၣ် ပတၢ်တိာ်တအိၣ်အဃိစ့ၢ်ကီး တဘၣ်မၤဒုးဒ်န့ၣ်တမ့ၢ်ဘၣ်န့ၣ်လီၤ. တၢ်လၢယအဲၣ်ဒိးတဲဖဲအံၤဒုး ယဃုဒၣ်လၢကစၢ်ယွၤ အဲၣ်ဒိးကိးယၤဒ်လဲၣ်, အဲၣ်ဒိးသူယၤဒ်လဲၣ်, အဝဲန့ၣ်အဖီခိၣ်န့ၣ် အိၣ်ဒၣ်ယလူလီၤမ့ၢ်နီၤ. ယလူလီၤအဃိန့ၣ် လၢခံကတၢၢ်န့ၣ် ယဒိးန့ၢ်ဘၣ်က့ၤ သးတၢ်ဂံၢ်တၢ်ဘါ, သးတၢ်မံသူၣ်မံသးလီၤ. ကစၢ်ယွၤသးအိၣ်ဒၣ်ထဲအံၤလီၤ. ယဟံးန့ၢ်က့ၤအတၢ်ဂံၢ်တၢ်ဘါဒ်အံၤလီၤန့ၣ်လီၤ. မ့မ့ၢ်တၢ်တိာ်လၢဟီၣ်ခိၣ်ဖိဒ်သိး ပှၤဃ့ၢ်တၢ်ဖိဒ်သိးပှၤထူဖျၢၣ်ထူဖိ ကဘၣ်အိၣ်တၢ်မနုၤတၢ်မနုၤဒုး လၢယပူၤဒုးတအိၣ်ဘၣ်. ဘၣ်ဆၣ်သနာ်က့ ယလဲၤတၢ်လၢ ယွၤကိးယၤ, ယွၤတၢ်တိာ်တၢ်ပူၤ, ပမ့ၢ်ကွၢ်လၢတၢမိၤၡ့ 14 န့ၣ် ဖဲန့ၣ်န့ၣ် ခံမိၤၡ့ 14 ဖဲန့ၣ်န့ၣ် sorry အဝဲန့ၣ်န့ၣ် ဖၤရိၤ, ကစၢ်ယွၤမၤဆူၣ်ထီၣ်ဖၤရိၤအသးဘၣ်နီၤ. ဒီးတၢ်ခဲလၢာ်န့ၣ်အိၣ်ဒီးယွၤအိၣ်ဒီးအ plan, plan ပာ်စၢၤလံန့ၣ်လီၤ. အဝဲန့ၣ်အဃိန့ၣ် ပပိာ်လၢအဝဲအ plan ဒၣ်ဝဲန့ၣ်ဒုး ယဲယဂီၢ်ဒုး ယထံၣ်ဝဲဒၣ်လၢ ပှၤဖဲန့ၣ် တၢ်အဂ့ၤကတၢၢ်ဘၣ်နီၤ. တၢ်တိာ်လၢဟီၣ်ခိၣ်ပာ်ဒုး ပပာ်လီၤဒုးတဘျီတခီၣ်မ့ၢ်တတုၤန့ၣ် ဝဲပဂီၢ်န့ၣ် တၢ်သူၣ်အုးသးအုးကဲသ့အဃိန့ၣ် အဝဲအံၤကထီၣ်ဘးဒ်အံၤဒ်အံၤဒုး လၢယပူၤဒုးတအိၣ်ဘၣ်န့ၣ် အဝဲမ့ၢ်ဘၣ်တဲန့ၣ် တၢ်ဘျးစဲက့ၤ တၢ်ကတိၤလၢညါဒီးတၢ်ကတိၤလၢခံ ကမ့ၢ်ဝဲဒၣ်အဝဲအံၤလီၤ. ယနာ်လၢ သရၣ်ဒိၣ်ဒုး အသးကမံအတမံတသ့ၣ်ညါဘၣ်နီၤ. အဝဲဒုးလၢယတၢ် ခီန့ၣ် ယတၢ်လဲၤခီဖျိဒီး ယဟံးန့ၢ်ဃာ်တခါလီၤနီၤ, ဟံးသ့တဟံးသ့အီၤနီၤ, အဝဲန့ၣ်မ့ၢ်တၢ်ဘျုး ဘၣ် Doctor သရၣ်လုၢ်ဒိၣ်ဒိၣ်မးလီၤ. ဘၣ်မနုၤလဲၣ်န့ၣ် ပဘၣ်မၤလိတၢ်, ဒီးပသ့ၣ်ညါလၢသရၣ်လုၢ်ဒိၣ် အဝဲဒၣ်ပထံၣ်ဘၣ်လၢကစၢ်ယွၤသူအီၤဒိၣ်ဒိၣ်မုၢ်မုၢ် ခီဖျိလၢအဝဲဒၣ် ပာ်လီၤသးကျဲၤမုၢ်ဆှုလၢကစၢ်ယွၤအတၢ်ကိး, ဒီးကစၢ်ယွၤအတၢ်ဆှၢလီၤ. အဃိန့ၣ် တနံၤညါအံၤ ခီဖျိလၢအဝဲဒၣ်အတၢ်နဲၣ်ပှၤကျဲ ဒီးပဝဲသ့ၣ်တဖၣ်စ့ၢ်ကီး ပစံးဘျုးက့ၤယွၤ, လၢတနံၤညါအံၤပဝဲသ့ၣ်တဖၣ်စ့ၢ်ကီး မ့တမ့ၢ်လၢကစၢ်ယွၤနဲၣ်ပှၤ တနံၤညါအံၤ နဒီက့ၤနသးတလိၤ, အဂ့ၢ်ဒ်လဲၣ် တၢ်ကွၢ်ဆၢၣ်မဲာ်တၢ်ဆီၣ်သနံးသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢထံကီၢ်ကိးဘ့ၣ်ဒဲး လၢတၢ်လီၢ်ကိးတီၤဒဲး အဒိၣ်ဒီးပဝဲတဂၤဘၣ်တဂၤအပူၤအဃိန့ၣ် ဒ်တနံၤညါအံၤသရၣ်အတၢ်နဲၣ်ပှၤကျဲအသိး ပကမ့ၢ်ပှၤသ့ၣ်တဖၣ်လၢပိာ်ထွဲတၢ် ကစၢ်ယွၤ လၢအတ့လီၤပှၤတဂၤအံၤ အတၢ်နဲၣ်ပှၤကျဲ ဒီးပကမၤထွဲဒ်အဝဲဒၣ်အတၢ်တိာ်အသိးန့ၣ်, သရၣ်အဝဲဒၣ်ဟ့ၣ်ခီဟ့ၣ်နီၤပှၤဒီးပစံးဘျုးအီၤ ဒီးပသးခု လၢတနံၤအံၤ အဝဲဒၣ်အတၢ်မၤသကိးတၢ် ခီဖျိလၢတၢ်ဟ့ၣ်ခီဟ့ၣ်နီၤ, ဒီးတနံၤအံၤန့ၣ် ပစံးဘျုးက့ၤအီၤဒိၣ်မး, တနံၤအံၤယကွဲဒၣ်ယသရၣ်ဖးဒိၣ်ခံဂၤလီၤ. တၢ်လၢသရၣ်လုၢ်ဒိၣ်န့ၣ် ယဲတုၤတီအူန့ၣ် ပဘၣ်ထွဲဒီးအီၤဘူးဘူးကတၢၢ်, ခဲခဲဒံးတဂၤဒံး, 9 နၣ်ရံၣ်နၣ်ရံၣ် 10 န့ၣ် သရၣ်စိပှဲၤ, အဝဲဒၣ်န့ၣ်လၢသုးမုၢ်ကၠိတုၤလၢတီ 10, တုၤလၢလံာ်စီဆှံကၠိ, အဝဲဒၣ်စ့ၢ်ကီးခဲကဟ့ၣ်ခီဟ့ၣ်နီၤစ့ၢ်ကီးပှၤတၢ်သိၣ်လိအဃိန့ၣ်, အိၣ်ဒီးပတံၤသကိးသ့ၣ်တဖၣ် အဃိန့ၣ် မ့ၢ်တၢ်တခါလၢပစံးဘျုးက့ၤကစၢ်ယွၤလၢအဝဲသ့ၣ်တဖၣ် လၢတၢ်သးခုကစီၣ်အဂီၢ်မ့ၢ်ပှၤသ့ၣ်တဖၣ် လၢနဲၣ်ပှၤကျဲ ဒီးလဲၤတ့ၢ်တၢ်ဒ်ခိၣ်နၢ်သ့ၣ်တဖၣ်အသိးအဃိန့ၣ် ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးပခိၣ်နၢ်သ့ၣ်တဖၣ် လၢတနံၤအံၤ ပကမ့ၢ်ဖိသ့ၣ်တဖၣ်လၢထိၣ်သး လၢကစၢ်ယွၤအတၢ်တိာ် ဒီးကစၢ်ယွၤအတၢ်ကိးပှၤကျဲ လၢတနံၤအံၤ တၢ်တၤသ့ၣ်တဖၣ် အဝဲသ့ၣ်ဒ်ကအိၣ်လီၤ. ဘၣ်ဆၣ်တနံၤအံၤ ကစၢ်ယွၤဒ်န့ၣ် အိၣ်ဒီးတၢ်တိာ်ထီန့ၢ်ဒံးတၢ်တၤသ့ၣ်တဖၣ်အံၤအဃိန့ၣ် ပသးခု လၢပသရၣ်တၢ်ဟ့ၣ်ခီဟ့ၣ်နီၤ ဒီးပစံးဘျုးက့ၤအီၤ ဒီးပဆၢဂ့ၤဆၢဝါအီၤ ဒူၣ်ဖိထၢဖိသ့ၣ်တဖၣ် လၢတၢ်မၤတၢ်သးခုကစီၣ်န့ၣ် မ့ၢ်တၢ်လၢပအဲၣ်ဒိးပာ်ဖျါက့ၤလီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်လုၢ်ဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ဟ့ၣ်ကဒီးတၢ်ဆၢကတီၢ်လၢပသရၣ်အဲၣ်မူသီအစုပူၤန့ၣ်လီၤ. အံၤလၢအဂ့ၤ, ယွၤမၤတၢ်ဒိၣ်တဖၣ်လၢပဂီၢ်, ဒီးပသးခုလၢအဃိလီၤ. ခံဘျီတဘျီ လၢပျဲၢ်စီခိၣ် လၢပသရၣ်ဒိၣ်အတၢ်ကွဲမုာ်အဃိလီၤ. သ့ၣ်ညါတဘျီဒ် ပာ်သူၣ်ပာ်သးအိၣ်လံ တနံၣ်ဒီးလါ 10 နီၤ, လၢဂီၤခီဆၢကတီၢ် တၢ်ဆၢကတီၢ်လၢကဟးထီၣ်န့ၣ် 7 နၣ်ရံၣ်, 7 နၣ်ရံၣ်ကဘၣ်လီၤ. ပှၤဟဲကိးယၤဖဲတဂၤတဂၤနီၤ, ယကတိၤတၢ်အီၤန့ၣ် တကတၢၢ်လံ, တကတၢၢ်လံဘၣ်ဒီး ယပာ်သူၣ်ပာ်သး, ဒီးပှၤဟဲတဘျီခံဘျီဘျီန့ၣ် ယတၢ်ကတိၤခါန့ၣ် ယပာ်တီၢ်ဖဲလဲၣ်ဒ်ယတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ယသ့ၣ်ညါလၢယပာ်ကတီၢ်တၢ်ကတိၤလၢ ကစၢ်ခရံာ်ဟ့ၣ်တ့ၢ်ပှၤ ဖဲဒ့နရံၣ်ခံဘ့ၣ်နီၤ, လၢအမ့ၢ်လံာ်စီဆှံအသီတကတြူၢ်, အလီၢ်လံၤတကတြူၢ်, လၢပကကူစါယါဘျါပသးနီၤ, ယမၤကတၢၢ်ဖဲန့ၣ်, ပှၤတနီၤနီၤဒ်မ့ၢ် ပပာ်သူၣ်ပာ်သးဝဲဒၣ်ဒ်တဲတဘၣ်ဘၣ်နီၤ, ဒီးသရၣ်ဒိၣ်မဟါန့ၣ်ထံၣ်ယၤ သရၣ်ဖိကျိၤဝါနီၤ, ကျိၤဝါထံၣ်ယၤ, သရၣ်ဖိကျိၤဝါန့ၣ် အဝဲကွဲမုာ်ယၤလၢဆိနီၤ, တဲ 1 နၣ်ရံၣ်, ဒီးယကွၢ်က့ၤလၢတၢ်မၤအသးသ့ၣ်တဖၣ်အဖီခိၣ်နီၤ, ခရံာ်တၢ်အိၣ်ဖှိၣ်လၢ ပပာ်ဖှိၣ်ပသးလၢထိမိၢ်ကၠံနီၤ, ဟဲအိၣ်ဖှိၣ်သကိးလၢနီၤ, တၢ်လီၢ်အါဒံအါပူၤဒီး ပဲာ်ထီသ့ၣ်တဖၣ် မၢလိာ်ယၤ, ဒီး တဲပကမၤတၢ်မနုၤလဲၣ်နီၤ, ပကဘူၣ်သကိးမၤသကိးတၢ်, ဒီးစရီပတီၢ်သ့ၣ်တဖၣ်လၢ ပဘၣ်မၤပှဲၤအိၣ်အါမးနီၤ, ပဘၣ်မၤဂ့ၤက့ၤ ပဘၣ်ကွဲးက့ၤ တၢ်အိၣ်အါမးဒီး ပကမၤသကိးအီၤ တနံၤညါအံၤ ဘၣ်ဆၣ်သနာ်က့ဒီး တၢ်ဖိကဝါန့ၣ် ယညဲအီၤနီၤ, တသ့ဘၣ်. ယတိလၢသရၣ်ဒိၣ်အီၤန့ၣ် ယညဲတသ့လၢၤဘၣ်နီၤ. မ့ၢ်သရၣ်ဒိၣ်အဃိဒ်တမ့ၢ်ဘၣ်, တမ့ၢ်ဒ်န့ၣ်ဘၣ်နီၤ. မ့ၢ်လၢ ပနၢ်ပၢၢ်လိာ်သကိးပသး ဒီးပကဘၣ်မၤသကိးတၢ် ဒ်ပှၤမၤသကိးတၢ်အဃိန့ၣ်လီၤ. အဆိန့ၣ်ယသ့ၣ်နီၣ် အဝဲအီၤန့ၣ်တဲယၤနီၤ, နဘၣ်အုၣ်နသးမ့ၢ်နီၤ. ယဘၣ်အုၣ်ယသးဆိဒီး တၢ်လၢပအုၣ်ပသးန့ၣ် ပဆိကမိၣ်က့ၤ ပကဘၣ်တဲဖျါထီၣ်က့ၤ ပဂ့ၢ်ပကျိၤသ့ၣ်တဖၣ်နီၤ. တၢ်ဂ့ၢ်တမံၤအံၤ ပဆိကမိၣ်ကွၢ်နီၤ, ပှၤအါဂၤတဆိကမိၣ်ဘၣ်. ပကဆိကမိၣ်က့ၤပဂ့ၢ်ဒီး ပကဟးတဲက့ၤပှၤတဆီဆီန့ၣ်ဂၤ ပတမၤအီၤကြီကြီဘၣ်နီၤ. အဃိသတးဒီး ယစံးဘျုးစ့ၢ်ကီးအီၤလီၤ. အဆိကတၢၢ်န့ၣ် ယသ့ၣ်နီၣ်က့ၤ တၢ်မၤအသးအဖီခိၣ်န့ၣ် ယသ့ၣ်နီၣ်က့ၤ ပဖုသရၣ်ဒိၣ်အ့စရၣ်နီၤ, အတၢ်ကတိၤ အဝဲတဲဒၣ်တၢ်မနုၤလဲၣ်နီၤ, နမ့ၢ်ထံၣ်သုးန့ၣ်နီၤ, သုးကွံာ်နသးဂ့ၤဂ့ၤ, နမ့ၢ်ထံၣ်သံန့ၣ် သံနုာ်နသး. တၢ်ဝဲန့ၣ်န့ၣ် ယတသးပ့ၤနီၣ်နီတဘျီဘၣ်. ကဲတၢ်တဘျီအံၤဒုး ပထံၣ်သုးအဃိနီၤ, သုးကွံာ်နသးနီၤ, သုးလီၤနီၤ. တၢ်အိၣ်ဖှိၣ်ဖိသ့ၣ်တဖၣ်တဲကနၣ်ဒံး, ဘၣ်ယိၣ်တၢ်တဂ့ၤ ကနၣ်ထံကနၣ်လီၤ, ဒီး လၢတၢ်ပျံၤတၢ်ဖုးန့ၣ်အိၣ်ယံၤဒီးတစဲး, ပၢ်တၢ်တဖုနးမးလီၤနီၤ. ဟ့ၣ်တၢ်ကီတၢ်ခဲ ဟ့ၣ်တၢ်ပျံၤတၢ်ဖုးဒူ, တီတၢ်ဝ့ၤတၢ်နီၤ, ဟုၣ်တၢ်ဘျၣ်တၢ်, အဆၢကတီၢ်ဖဲန့ၣ်ဘျီန့ၣ် ယွၤပှၤဂီၢ်မုၢ်ခိးဝဲတခဲလၢာ်ဘၣ်နီၤ. ဟးဃ့ၢ်တဂၤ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 , ယဲဝဲန့ၣ်ဘၣ်ယလဲၤအိၣ်လၢ ပှၢ်ပူၤနီၤ, လၢဆီၣ်ပူၤဒီး ပကလဲၤဘှါကီဒဲဖိတဖျၢၣ်, ပကလဲၤအိၣ်ဂီၤဖဲန့ၣ်နီၤ, ဟံၣ်ဖိဃီဖိသ့ၣ်တဖၣ် ကယံၤဂီၤဒီးသဝီတစဲးမ့ၢ်နီၤ. အဆၢနာ်က့ဒီး အဆၢကတီၢ်န့ၣ်လၢပကဘၣ်က့ၤအဆၢကတီၢ်, ပှၤဝဲနုာ်လၢသဝီပူၤတသ့လၢၤဘၣ်နီၤ. ပှၤဟးထီၣ်လၢတၢ်ချၢတဖၣ်န့ၣ် တဘၣ်ဟဲက့ၤဝဲနုာ်ဘၣ်, ပှၤအိၣ်လၢသဝီပူၤတဖၣ်န့ၣ် တဘၣ်ဟးထီၣ်တၢ်ချၢဘၣ်နီၤ. ဒီးပှၤက့ၤန့ၣ်တအဲၣ်ဝဲကဆိဘၣ်နီၤ, ပှၤက့ၤန့ၣ်တအဲၣ်ဝဲနီၢ်ကီၢ်လီၤ. အဃိသတးဒီး တလီၤဆီဘၣ်နီၤ, သုးနသးဂီၤနီၤ. နမ့ၢ်ထံၣ်သုးန့ၣ် သုးနသးဂီၤနီၤ, ဒီးသုးတဘျီဃီဒီးတုၤဂၤဒီးလၢတီအူ, လၢတီအူလီၤနီၤ. ကစၢ်ယွၤမၤတၢ်ဒိၣ်တဖၣ်လၢပဂီၢ် ပသးခုလၢအဃိလီၤ. ယွၤမံၤဘၣ်တၢ်စံးထီၣ်ပတြၢၤတက့ၢ်နီၤ. ယဖးဘၣ်တၢ်ကွဲးတခါနီၤ. တသီတသီန့ၣ် ဟီၣ်ခိၣ်ဒီတဘ့ၣ်ညါ ပှၤအဂၤ 7000 သံဝဲဒၣ်လီၤနီၤ. ပတသံဒံးဘၣ်. ပကသးခုလၢကစၢ်အပူၤ, ပကမူဒီးပကစံၣ်တဲၤတဲလီၤ ယွၤအတၢ်သးခုကစီၣ်သကိးလီၤနီၤ. 1967 နံၣ် ယအိၣ်ဖျဲၣ်ထီၣ် 70 နီၤ, ယၤန့ၣ်ယအိၣ်ဖျဲၣ်လၢကီၢ်သးစ့နီၤ, ယဒ့ပီၤန့ၣ်အိၣ်လၢကီၢ်သးစ့နီၤ, ဒီး ယပၢ်ဂီၢ်န့ၣ် အါတက့ၢ်ပှၤသ့ၣ်ညါကစီဒီလီၤနီၤ, ပှၤကိးလၢအထံဘ့အထံဘ့နီၤ, ပဝဲန့ၣ် ပဒိၣ်ထီၣ်လၢလၢၢ်ဒိၣ်, လၢၢ်ဒိၣ်လူၢ်နီၤ, တခီလီၤ. ပအိၣ်သၢနံၣ်ဒီး မိၢ်ပၢ်သ့ၣ်တဖၣ်အဝဲဒၣ် သုးက့အလီၢ်ဆူလၢၢ်ဒိၣ်, ပဒိၣ်လၢကီၢ်သးစ့ဘၣ်နီၤ, ဒီးပဟဲဒီး ဒိၣ်ထီၣ်ဖဲန့ၣ် တုၤလီၤလၢ အနံၣ် 20 န့ၣ်နီၤ, ယမၤလိဘၣ်တၢ်နီၤလၢတီဖုၣ် တီခၢၣ်သးတီထီ, တီ 10 န့ၣ် 4 နံၣ် တဖျိဘၣ်, တဖျိဘၣ် ကျဲးစၢးတၢ်ဆူၣ်မးဆူၣ်လီၤနီၤ, 4 နံၣ်မး တီ 10 တဖျိတခါဒီး ပသ့ၣ်ညါလၢပတၢ်ကျဲးစၢးန့ၣ် ဂ့ၤဧါ တဂ့ၤဧါဒ်နီၤ ပသ့ၣ်ညါလီၤသးဒ်န့ၣ်လီၤ. ပတၢ်ဒီး ပယီၤဖိဝဲန့ၣ်တဲဝဲဒၣ်နီၤ, ပညာရှာ ဥစ္စာရှာ ပညာရှာ, ပယီၤဖိဝဲန့ၣ်တဲဝဲဒ်န့ၣ်မ့ၢ်နီၤ, ဘၣ်ဆၣ်သနာ်က့ တၢ်အိၣ်မူန့ၣ် ပညာရှာဒီး ပညာရှာဝံၤဒီးဝံၤလီၤ, က့ညါစှၤလီၤနီၤ ဥစ္စာတစှၤလၢၤဘၣ်နီၤ အဝဲအံၤန့ၣ် ယခီပတာ်ကွံာ်တပတီၢ် 23 နီၤ ဖဲန့ၣ်န့ၣ် လံာ်စီဆှံခီနီၤ ပညါစစးပူၤလီၤနီၤ မ့ၢ်ပတၢ်အဲၣ်အါကဲၤဆိဧါ မ့ၢ်ပတၢ်ကီသူၣ်ကီသးတအိၣ်ကဲၤဆိဧါ မ့ၢ်ပတၢ်လူၤပသးမ့ၢ် ဒီး မ့ၢ်တၢ်အဲၣ်ခံခါအံၤန့ၣ် အကသဟီၣ်ဆူၣ်ကဲၤဆိဧါ ဒ်တဲတဘၣ်ဘၣ်နီၤ ပာ်ဖှိၣ်ထီၣ်အသးလၢ ပသးပညါစစးဖိဒံးအခါ ဒီး ပစံးဘျုးကစၢ်ယွၤလီၤနီၤ ဒ်ကစၢ်ယွၤပာ်ဖှိၣ်ပှၤအသိးဒီး တုၤလီၤလၢမုၢ်မဆါတနံၤညါ ပအဲၣ်လိာ်ကွံလိာ်ပသး ထီဘိတဘိယူၢ်ဃီစ့ၢ်ကီးလီၤ. ပဒိးန့ၢ်ဘၣ်ပဖိပလံၤသ့ၣ်တဖၣ်, ယဖိန့ၣ်အိၣ်ဃိဂၤ, ယဖိခွါလွံၢ်ဂၤ, ယဖိမုၣ်လွံၢ်ဂၤ, ယလံၤအီၤန့ၣ်ယဲၢ်ဂၤ, တီၢ်ပံတီၢ်ပၤရၤနီၤ, တနံၤဒီးတနံၤန့ၣ် ပသးခုဘၣ်စ့ၢ်ကီး လၢပတၢ်ဘၣ်ထွဲသ့ၣ်တဖၣ်အပူၤလီၤ. 23 နံၣ် ထီၣ်ပှၤလံ, တုၤလီၤလၢအနံၣ် 40, အဖဲန့ၣ်အီၤန့ၣ် တၢ်ဃုက့ၤဟီၣ်ခိၣ် တၢ်ထူးတၢ်တီၤနီၤ. 1988 ယပၢ်တဲယၤလဲၤဝဲဒၣ် လဲၤထီၣ်လံာ်စီဆှံကၠိနီၤ, တလဲၤဘၣ်. သရၣ်ကွဲးမူကိးယၤနီၤ, ပကလဲၤ, လဲၤတမုာ်ဘၣ်ဧါ, လဲၤတမုာ်ဘၣ်ဧါ, လဲၤဒံးဘၣ်ဧါ, လဲၤလီၢ်ခံနီၤ. ယပၢ်န့ၣ်အတၢ်တိာ်လၢယကဘၣ်ထီၣ်လံာ်စီဆှံကၠိ ဒီး ယတမၤလၢမၤပှဲၤန့ၢ်အီၤဘၣ်, လၢအဝဲတိာ်ပာ်ဝဲအဆၢကတီၢ်ဖဲန့ၣ်, 88 န့ၣ် တထီၣ်လံာ်စီဆှံဘၣ်, တလဲၤလၢ အ့စ့ၣ်ဘၣ်, သရၣ်ကွဲးမူလဲၤ, ယဟဲထီၣ်လၢယတပၤ, ဒီးယဟဲထီၣ်က့ၤလံာ်စီဆှံကၠိလၢ မ့ၢ်ကပတဲမး တၢ်အဲၣ်လံာ်စီဆှံကၠိလၢလၢပှဲၤပှဲၤဒၣ်ဂီၢ်, အဃိန့ၣ် ကစၢ်ယွၤအတၢ်တိာ်လၢယဂီၢ်ဒ်လဲၣ်ဒ်ယတသ့ၣ်ညါဘၣ်. ယတမၤဒ်ကစၢ်ယွၤအတၢ်တိာ်ဘၣ်, ယမၤဒ်ယတၢ်တိာ်အသိး, ထီၣ်ပှၤသိနီၤ. 23 နံၣ်ထီၣ်ပှၤလံနီၤ, တုၤလီၤလၢ 40 န့ၣ် ဒ်ဟီၣ်ခိၣ်ဖိတဂၤအသိးနီၤ, ဒ်ပၢ်တဂၤအသိး, ဒ်ဝၤတဂၤအသိးန့ၣ် ပဘၣ်မၤလၢပှဲၤဟံၣ်ဖိဃီဖိအတၢ်လိၣ်မးနီၤ. ဒီးပကျဲးစၢးမၤတၢ်ခဲလၢာ်လီၤမး, လၢဟံၣ်ဖိဃီဖိကီၢ်ဘၣ်အီၣ်ဘၣ်အဂီၢ် တပှဲၤဒီးနံၣ် 40 နီၤ, ကစၢ်ယွၤထံၣ်ဝဲဒ်လဲၣ်ဒ်ယတသ့ၣ်ညါဘၣ်, ကစၢ်ယွၤအတၢ်တိာ်ဒီး ပတၢ်ဆိကမိၣ်န့ၣ် တဒ်သိးနီတစဲးဘၣ်မးနီၤ. အဝဲန့ၣ် အဃိသတးဒီး ပတဲကတီၤဝဲဒၣ် ဖဲန့ၣ်အခါန့ၣ် ခရံာ်တၢ်အိၣ်ဖှိၣ်ထီဘိကၠံန့ၣ် သရၣ်ဒိၣ်ကၠိစဲး အဝဲဒၣ်ကွၢ်ဝဲဒၣ်တၢ်အိၣ်ဖှိၣ် အဝဲထံၣ်ယၤဒီး ကွၢ်ယၤဒ်လဲၣ်ဒ်ယတသ့ၣ်ညါဘၣ်နီၤ, ထံၣ်ယၤဖျါဒ်လဲၣ်ဒ်ယတသ့ၣ်ညါဘၣ်, တဲနဘၣ်ထီၣ်လံာ်စီဆှံကၠိနီၤ, နဘၣ်ဟဲက့ၤကွၢ်က့ၤ ခရံာ်တၢ်အိၣ်ဖှိၣ်ဝဲအံၤနီၤ, နဘၣ်ဟဲက့ၤအိၣ်သူၣ်လီၤက့ၤနသးဖဲအံၤ, နဘၣ်ကွၢ်ပှၤဂီၢ်မုၢ်သ့ၣ်တဖၣ်လီၤနီၤ. ယတဆိကမိၣ်အါဘၣ်နီၤ, ယတဆိကမိၣ်ထီထီဒီးယိာ်ယိာ်ကဲၤဆိဘၣ်, ဘၣ်ဆၣ်သနာ်က့ဒီး ကစၢ်ယွၤ အဝဲဒၣ်ဟဲစိာ်န့ၢ်အ phone နီၤ, ဒီးယမၤပှဲၤ phone, ယဒိးစဲး, ယဖျိကဒီး, ယဖျိကဒီးဒီး မ့ၢ်တဲလၢအဖုၣ်န့ၣ်နီၤ, ယထီၣ်ဘၣ်ကၠိလၢတီအူပကူဖဲအံၤ, ယထီၣ်လီၤ 3 နံၣ်လီၤနီၤ, ယတထီၣ် 4 နံၣ်လၢၤဘၣ်. ကၠိခိၣ်မုၣ် သရၣ်မုၣ်အ့မၠးတဲ ပှၤထီၣ်အဒီးသီတနံၣ်မး ဒီးဖဲယထီၣ်ကၠိအခါန့ၣ် ယဖိအိၣ်သၢဂၤလွံၢ်ဂၤန့ၣ်မးနီၤ, နက့ၤကွၢ်ဒီး အလၢဟံၣ်ဖိဃီဖိတဒူၣ်န့ၣ် ပၢ်တအိၣ်ဒီး ပသ့ၣ်ညါလီၤမးနီၤ, ပၢ်ပာ်တ့ၢ်ဖိလံၤဟံၣ်ဖိဃီဖိတနံၣ်, ခံနံၣ်, သၢနံၣ် ဒီးပသးကညီၤဘၣ်အီၤ ဖိပလံၤသ့ၣ်တဖၣ်မးနီၤ, ပက့ၤကွၢ်ဒီးတၢ်လီၤဖျဲၣ်လီၤဟိအါမးနီၤ, တၢ်ဆံးလီၤစှၤလီၤအါမး, အဃိသတးဒီး ယထီၣ်လီၤ 3 နံၣ်လီၤ, ယတမၤလၢ 4 နံၣ်လၢၤဘၣ်, ဒီးပက့ၤကတဲာ်ကတီၤက့ၤဟံၣ်ဖိဃီဖိ, ဃုာ်ဒီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, ဒီး ခံနံၣ်ပှဲၤထီၣ်ဒီး ပှၤပာ်ထီၣ်ယၤ လၢတၢ်အိၣ်ဖှိၣ်ဒ်တၢ်အိၣ်ဖှိၣ်သရၣ်တဂၤအသိးနီၤ, ဒီးပှၤဘၣ်ခရံာ်တၢ်အိၣ်ဖှိၣ် တမ့ၢ်ယတၢ်အိၣ်ဖှိၣ်ဘၣ်, ကစၢ်ခရံာ်အတၢ်အိၣ်ဖှိၣ် တၢ်အိၣ်ဖှိၣ်ဖိ ရံဖျဲးဘီးပှၤစူၢ်က့ၤနာ်က့ၤ သရၣ် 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 ကိးယၤလၢသရၣ်တဂ့ၤနီၤ, ပတမ့ၢ်သရၣ်ဘၣ်, ပဝဲန့ၣ်ပမ့ၢ်သုပျဲၢ်, ပမ့ၢ်သုပျဲၢ်လီၤ. သုမ့ၢ်မၢပှၤမး ပဘၣ်မၤ, သုမ့ၢ်မီထီၣ်ဟးပှၤန့ၣ် ပဘၣ်ဟးထီၣ်. အဃိသတးဒီး ပမ့ၢ်တၢ်ခ့တၢ်ပှၤလၢသုဂီၢ်လီၤ. ဖဲ ဒီးအဝဲသ့ၣ်နၢ်ပၢၢ်ဝဲတနၢ်ပၢၢ်ဝဲဒ်တဲတဘၣ်ဘၣ်. အဃိသတးဒီး ယတၢ်အိၣ်မူအဂီၢ်န့ၣ် ခဲအံၤန့ၣ်ယအိၣ် 50 ဒီး ကပှဲၤဒီး 9 နံၣ်လီၤ. 57 နံၣ်လီၤ. တၢ်မၤသကိးတၢ်ဒီးခရံာ်တၢ်အိၣ်ဖှိၣ်နီၤ 15 နံၣ်, 16 နံၣ်ဃၣ်ဃၣ်, ဒီးပသးခုသကိး ခရံာ်တၢ်အိၣ်ဖှိၣ် ဖဲ စးထီၣ်မၤသကိးတၢ်န့ၣ်နီၤ အိၣ်ဝဲ 70, ခဲအံၤန့ၣ်အိၣ် 120 လံမ့ၢ်နီၤ. အဃိသတးဒီးမ့ၢ်စ့ၢ်ကီး ကစၢ်ယွၤအတၢ်ဃုပှၤ, ဒီးကစၢ်ယွၤအတၢ်ထၢထီၣ်ပှၤ, ဒီးကစၢ်ယွၤအတၢ်သူယၤ ယအၢၣ်လီၤယဲဒ်န့ၣ်လီၤ. တၢ်ဒီးယွၤအမံၤကဘၣ်တၢ်စံးထီၣ်ပတြၢၤ တၢ်မၤလၤကပီၤန့ၣ်တက့ၢ်. တၢ်ပတၢ်အိၣ်မူပတၢ်လဲၤခီဖျိကအိၣ်ဝဲဒၣ်တဂၤတမံၤတဂၤတမျိုး လၢယွၤအတၢ်တိာ်သ့ၣ်တဖၣ်အပူၤလီၤ. တမ့ၢ်ပဟးတမှံလၢဟီၣ်ခိၣ်အံၤဒီးကစၢ်ယွၤပာ်လီၤပှၤဘၣ်. ယအဲၣ်ဒိးအိၣ်မူ ယအဲၣ်ဒိးအိၣ်ဖျဲၣ်ထီၣ်လၢ စ့ၣ်ကပူၤလီၤ, တန့ၢ်ဘၣ်. ယအဲၣ်ဒိးအိၣ်ဖျဲၣ်ထီၣ်လၢယပၣ်လီၤ, တန့ၢ်ဘၣ်. ယွၤအတၢ်တိာ်လၢပဝဲဒၣ်နၤယၤ ပဝဲဒၣ်ကိးဒံကိးနီၢ်ဂၤဒဲးအဂီၢ်န့ၣ် ပနၢ်တပၢၢ်ဘၣ်. ဘၣ်ဆၣ်သနာ်က့ဒီး ဖဲပအိၣ်ဖျဲၣ်ထီၣ်အလီၢ်ဝဲအံၤအဂီၢ်န့ၣ် ကဘၣ်မ့ၢ်ဝဲဒၣ် ကစၢ်ယွၤအလၤကပီၤအဂီၢ်လီၤ. ကစၢ်ယွၤအလၤကပီၤအဂီၢ်စ့ၢ်ကီးန့ၣ်လီၤ. တၢ်အိၣ်မူသၢတပတီၢ် ခံပတီၢ် သၢပတီၢ်တပတီၢ်နီၤ ဒီးလွံၢ်ပတီၢ်တပတီၢ်ခဲအံၤနီၤ ဘၣ်ဃးဒီးလၢသူၣ်လၢသး ဒီးတၢ်ဘၣ်ထွဲလိာ်သးဒီး ပှၤဂီၢ်မုၢ်သ့ၣ်တဖၣ်ဒ်နီၤ မ့ၢ်တၢ်အကါဒိၣ်လၢယဂီၢ်စ့ၢ်ကီး တဘျီဘျီန့ၣ် တၢ်လီၤမၢ်အိၣ်ဒီးပဝဲဒၣ်သ့ၣ်တဖၣ်အါမးလီၤ. ပကွၢ်က့ၤနီၤ ယတၢ်အိၣ်ဖှိၣ်ဖိသ့ၣ်တဖၣ် တၢ်အိၣ်ဖှိၣ်ဖိ ယတၢ်အိၣ်ဖှိၣ်ဖိတမ့ၢ်ဘၣ်နီၤ ခရံာ်တၢ်အိၣ်ဖှိၣ်ပှၤဂီၢ်မုၢ်သ့ၣ်တဖၣ် တဘျီဘျီန့ၣ် သုကွၢ်သုဒိၣ်ထီၣ် သုညါပှၢ်ဒီးသုသံလီၤနီၤ သုဒိၣ်ထီၣ်ထဲလဲၣ်နီၤ နသုကွၢ်ကဖးဖျိလံာ်စီဆှံတနံၣ်တဘျီ နသုကွၢ်တဖျိနီတဂၤနီၤ. တၢ်ဆၢကတီၢ်စးထီၣ်လၢ COVID ဒီးတုၤလၢဆၢကတီၢ်ခဲအံၤန့ၣ် ခရံာ်တၢ်အိၣ်ဖှိၣ်မၤ ပဘူၣ်တၢ်ဘါတၢ်တနွံမးတဘျီလီၤ. မုၢ်ထူၣ်တဘျီလီၤ. ယတဲဝဲသ့ၣ် သုဒိၣ်ထီၣ်ထဲလဲၣ်, သုဒိၣ်ထီၣ်ကစီဒီဧါနီၤ. သုမ့ၢ်တဒိၣ်ထီၣ်ဒ်နီၤ, ဒီးသုဟဲဘါယွၤန့ၣ် မ့ၢ်အီၤတၢ်ဘူၣ်တၢ်ဘါလၢအမၤမုာ်သုသးဂီၢ်ဧါ. တဘျီဘျီန့ၣ် မ့ၢ်ဘါတၢ်န့ၣ် လီၤစူၤလီၤစဲး နတဲတၢ်မနုၤဒီးတနၢ်ဟူနီၤ. မ့ၢ်ဟဲဘါတၢ်မနုၤလဲၣ်နီၤ. သုဟဲမၤဝံၤတၢ်မံၤဧါ. တၢ်ဘူၣ်တၢ်ဘါလၢအမ့ၢ်တမၤမုာ်သုသးန့ၣ် ဟဲတဂ့ၤ. ယတဲအလိၤလိၤလီၤနီၤ. မ့ၢ်တကဲဘျုးကဲဖှိၣ်လၢသုဂီၢ်န့ၣ် ဟဲတဂ့ၤ, မံလၢသုဟံၣ်. တနံၤန့ၣ်အိၣ် 52 နွံလီၤနီၤ. အါတၢ်တၢ်တကသုကဟဲဘါတၢ်, တၢ်ဘါတဘျီမးန့ၣ် တနၣ်ရံၣ်မ့ၢ်အါန့ၣ် အဝဲသ့ၣ်ဆ့ၣ်နီၤဝဲတကဲက့ၤဆိဘၣ်. ဘၣ်ဆၣ်သနာ်က့ဒီး ယဒွးန့ၢ်သုတနၣ်ရံၣ်လီၤ. တနွံမးတနၣ်ရံၣ်နီၤ လၢသူၣ်လၢသးန့ၣ် သုမ့ၢ်ကတဲာ်ကတီၤသုသး ဘၣ်ဆၣ်သနာ်က့ဒီး သုမ့ၢ်တဒိၣ်ထီၣ်ဒ်နီၤ, တနံၤမးန့ၣ် 52 နၣ်ရံၣ်လီၤ. သုကဒိၣ်ထီၣ် 52 နၣ်ရံၣ်, 52 နၣ်ရံၣ်န့ၣ် ကအိၣ်ဒၣ် 2 သီနီၤ, ဒီးတမုၢ်ထူၣ်. တနံၤမးသုမ့ၢ်ဒိၣ်ထီၣ် လၢသူၣ်လၢသး 2 သီဒီးတမုၢ်ထူၣ်န့ၣ် အနံၣ် 10 န့ၣ် အသီ 20, အနံၣ် 30 န့ၣ် အသီ 60, 70. ပှၤဖိသၣ်အိၣ် အသီ 60 စိၤကအိၣ် 2 လါလီၤမ့ၢ်နီၤ. အနံၣ် 20 အနံၣ် 30 န့ၣ် သုကဒိၣ်ထီၣ်တၢ် 3 လါ 4 လါနီၤ. ပှၤ 3 လါ 4 လါန့ၣ် တသ့ၣ်ညါတၢ်နီတမံၤဘၣ်, ကတိၤတၢ်မးတသ့ဘၣ်. တၢ်ဂ့ၤတၢ်အၢတသ့ၣ်ညါဘၣ်, တၢ်လၢအဲၣ်ဒိးမၤမၤဝဲလီၤ. တဲဘၣ်အီၤဒ်န့ၣ် နၢ်ပၢၢ်ဧါ တနၢ်ပၢၢ်ဧါ တဲတဘၣ်ဘၣ်နီၤ. အတၢ်ဒိၣ်ထီၣ်သ့ၣ်တဖၣ်အဖီခိၣ် လၢသူၣ်လၢသးန့ၣ် ပပာ်သူၣ်ပာ်သးဝဲက့ၤဆိဘၣ်. ပဝဲဒၣ်ပှၤစူၢ်က့ၤနာ်က့ၤတၢ်ကိးဂၤဒဲးနီၤ. တၢ်လီၤမၢ်ဒီးပှၤအိၣ်ဝဲဒၣ်အါမးလီၤ. လၢပတၢ်လဲၤခီဖျိပတၢ်ဒိၣ်ထီၣ် တနီၤနီၤလၢသးဖိသၣ် တနီၤနီၤလၢသးစၢ်နီၤ, တနီၤနီၤလၢသးပှၢ် ဒိၣ်ထီၣ်ထဲလဲၣ်လံလဲၣ်နီၤ. တၢ်ဒ်အိၣ်ယဲ တၢ်ဒ်ကအိၣ် 60 ဃၣ်ဃၣ်လံနီၤ, 60 ဃၣ်ဃၣ်လံနီၤ. တဘျီဘျီန့ၣ် ပဘၣ်ဂံၢ်ဆီၣ်ပမုၢ်နံၤသ့ၣ်တဖၣ်, ပကဘၣ်န့ၢ်ဒိးန့ၢ်အါထီၣ် တၢ်ကူၣ်သ့တၢ်သ့ၣ်ညါသ့ၣ်တဖၣ်. ပှၤလၢအကူၣ်သ့ဒ်န့ၣ် ကဘီအဟံၣ်လၢလၢၢ်ခိၣ်မ့ၢ်နီၤ, လၢအမ့ၢ်ခရံာ်, ဒီးကအိၣ်ဂၢၢ်ဆိးကျၢၤဝဲလီၤ. တၢ်ဟါမၢ်အဂီၢ်န့ၣ် ကစၢ်ခရံာ်မၤသိၣ်လိပှၤမ့ၢ် တၢ်ဟါမၢ်အဂီၢ်န့ၣ် သၢမံၤနီၤ, တၢ်ဟါမၢ်သၢမံၤအဂီၢ်န့ၣ် အမျးကယၤအဂီၢ်န့ၣ် တဒ်သိးဘၣ်. တၢ်ဟါမၢ်တဒု တခါ မျးကယၤတၢဒု စှၤတစဲးမ့ၢ်နီၤ, ကအိၣ်ဒံး 99 မျးကယၤ. တၢ်ဟါမၢ် 10 မျးကယၤနီၤ, အါထီၣ်တစဲးလံနီၤ, အါထီၣ်တစဲးလံ, တၢ်ဟါမၢ် 10 မျးကယၤ. 10 န့ၣ် ဟါမၢ်တခါ ဆိုတော့ 10 မျးကယၤလံနီၤ. တၢ်ဟါမၢ်မျးကယၤ 50 နီၤ, မျးကယၤ 50 အါထီၣ်ဖးဒိၣ်လံနီၤ, အါထီၣ်ဖးဒိၣ်လံ. လံာ်စီဆှံအံၤန့ၣ် သိၣ်လိပှၤဖိခွါသဒါဟါမၢ်နီၤ, ပၢ်တဂၤအိၣ်လီၤခံဂၤလီၤ. ဟါမၢ်တဂၤဆိုတော့ တဝက်လောက် ပျောက်သွားတာပေါ့. ဘၣ်ဆၣ်သနာ်က့ဒီး လံာ်စီဆှံ အတၢ်မ့ၢ်တၢ်တီသိၣ်လိပှၤအဖီခိၣ်ဒီး ပထံၣ်လၢဖိခွါဒိၣ်စ့ၢ်ကီးဝဲဒၣ်ဟါမၢ်အဂီၢ်လီၤနီၤ. ပုၢ်တဂၤအံၤဟဲက့ၤလံ, အဲၣ်ဝဲတကဲဘၣ်နီၤ, အဲၣ်ဝဲတကဲဘၣ်, အဲၣ်ဝဲတကဲဘၣ်, တူၢ်လိာ်ဝဲတကဲဘၣ်, ပာ်ဖျါထီၣ်တၢ်အဲၣ်တၢ်ကွံတကဲဘၣ်. အဃိသတးဒီး ဖိခွါဒိၣ်တဂၤအံၤန့ၣ် ပကဘၣ်ထံၣ်လၢအဝဲဒၣ်ဟါမၢ်စ့ၢ်ကီး, အဝဲဒၣ်ဟါမၢ်စ့ၢ်ကီးလီၤ. တၢ်လဲၤခီဖျိ တဂၤတမံၤတဂၤတမံၤနီၤ, ပနံာ်ပလါအဖီခိၣ် အိၣ်ဝဲဒၣ်အါမးစ့ၢ်ကီးလီၤ. တၢ်လီၤမၢ်ဒီးပှၤသ့ၣ်တဖၣ်အိၣ်ဧါနီၤ, တအိၣ်ဧါ. ယလီၤမၢ်လၢတၢ်မနုၤအပူၤလဲၣ်. ပကဂံၢ်ဆီၣ်ပမုၢ်နံၤသ့ၣ်တဖၣ် ပကဒိးန့ၢ်ဘၣ်က့ၤ ပကထံၣ်န့ၢ်က့ၤ ပသးသမူပတၢ်လီၤမၢ်သ့ၣ်တဖၣ်, ယလီၤမၢ်လၢတၢ်အဲၣ်တၢ်ကွံ, တၢ်အဲၣ်ပှၤလၢယဃၢၤ, တၢ်အဲၣ်ယွၤ, တၢ်ပျံၤယွၤ, တၢ်အဲၣ်တၢ်အိၣ်ဖှိၣ်, တၢ်အဲၣ်တၢ်သးခုကစီၣ်, ကအိၣ်ဝဲဒၣ်အါမးလီၤ ပတၢ်လီၤမၢ်သ့ၣ်တဖၣ်နီၤ. အလၢဒိၣ်ထဲလဲၣ်, အလၢဒိၣ်ထဲလဲၣ်. မုၢ်နံၤသ့ၣ်တဖၣ်အဖီခိၣ် ပဟံးန့ၢ်က့ၤ ပသးသမူအစၢနီၤ, အတၢ်မ့ၢ်တၢ်သ့ၣ်တဖၣ်သ့ဝဲဒၣ်. ပမ့ၢ်တဂံၢ်ဆီၣ်ဒီး ပဒိးန့ၢ် ပထံၣ်န့ၢ်က့ၤ ပတၢ်လီၤမၢ်အစၢသ့ၣ်တဖၣ်တသ့ဘၣ်. လီၤမၢ်, တလီၤမၢ်နီၤ, အဂ့ၤကတၢၢ်ဧါ, တဂ့ၤဧါဒ်နီၤ, မ့ၢ်ဒၣ် ပတၢ်အိၣ်မူပတၢ်လဲၤခီဖျိသကိးစ့ၢ်ကီးန့ၣ်လီၤ. မ့ၢ်န့ၣ်တၢ်ဆၢကတီၢ်လၢ ကစၢ်ယွၤကဒုးမူဒံးပှၤလီၤ. ကစၢ်ယွၤကဒုးမူဒံးပှၤလီၤ. အဃိသတးဒီး မ့ၢ်န့ၣ်တၢ်ဆၢကတီၢ်ပတသ့ၣ်ညါဘၣ်. ပှၤလၢသ့ၣ်ညါတၢ်ဆၢကတီၢ် ပမုၢ်နံၤသ့ၣ်တဖၣ်မ့ၢ်ဒၣ် ပကစၢ်ယွၤလၢ ပဘါအီၤ, ဒီးပအဲၣ်တ့ၢ်လံအီၤ, ဒီးပကအဲၣ်အီၤဆူညါအဂီၢ်စ့ၢ်ကီးန့ၣ်လီၤ. ပကဒိၣ်တုာ်ခိၣ်ပှဲၤအါထီၣ်သကိး လၢပမုၢ်နံၤမုၢ်သီသ့ၣ်တဖၣ်အပူၤ တနံၤမးပမ့ၢ်ကတဲာ်ကတီၤပသးဒီးယွၤနီၤ, တနၣ်ရံၣ်ဆိုတော့ 365 နၣ်ရံၣ်, တနံၤမး 365 နၣ်ရံၣ်. ကိးမုၢ်နံၤဒဲး ပကပာ်ပတၢ်ဒိၣ်ထီၣ်, ပကကတဲာ်ကတီၤက့ၤပတၢ်ဒိၣ်ထီၣ် ပှဲၤနၣ်ရံၣ်လဲၣ်နီၤ. ပှဲၤနၣ်ရံၣ်လဲၣ်နီၤ. ပမ့ၢ်ပာ်ဒၣ်ထဲတနၣ်ရံၣ်ဒီး 365 နၣ်ရံၣ်, ပတၢ်ဒိၣ်ထီၣ် ပကဒိးန့ၢ်ဘၣ်အီၤလၢတနံၤအတီၢ်ပူၤ, အနံၣ် 60 အတီၢ်ပူၤန့ၣ် ပထိၣ်ဒွးကွၢ်က့ၤသ့လီၤ. အဃိသတးဒီး တၢ်အိၣ်မူတၢ်ဘၣ်ယွၤအသး တမံၤဒ်နီၤ, မ့ၢ်ဒၣ်တၢ်လီၤတံၢ်လီၤမံ လၢယွၤဒီးပှၤကညီအဘၢၣ်စၢၤလီၤ. တၢ်ဘါယွၤအတၢ်တမံၤအံၤ, အဃိသတးဒီး ပှၤကိးဂၤဒဲးဒ်ကကိးထီၣ်ဝဲဒၣ် ကစၢ်ဧၢ ကစၢ်ဧၢလီၤ. တၢ်ဧၢ ကစၢ်ဧၢစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးပှၤခဲလၢာ် လၢအန့ၢ်ဘၣ်ဆူမူခိၣ်အဘီအမုၢ်နီၤ, ဃုာ်ဒီးတၢ်လၤတၢ်ကပီၤလၢကစၢ်ယွၤဟ့ၣ်ပှၤခီန့ၣ်နီၤ, ပကမ့ၢ်ယွၤအဖိယွၤအလံၤ, ယွၤအပှၤဂီၢ်မုၢ်, ယွၤအဖိခွါယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး, လၢပတၢ်သမူပတၢ်လဲၤ, ပကကဲထီၣ်ပှၤအုၣ်သးအဂ့ၤကတၢၢ် လၢပှၤဂၤအဂီၢ်ဒိၣ်န့ၢ်အါန့ၢ်အန့ၣ်, တၢ်အုၣ်သးလၢလၢပှဲၤပှဲၤ အဂ့ၤကတၢၢ်လၢပဂီၢ်ဒၣ်ပဝဲစ့ၢ်ကီးန့ၣ်တက့ၢ်နီၤ. ပက ယဟဲဒီး ယဟဲဃ့ၢ်လီၤလၢပှၢ်ပူၤလီၤနီၤ, ယတၢ်စီၤလံၤ ယတၢ်စီၤလဲၤ ယတစီဆှံမးတဘၣ်ဘၣ်, ပှၤယတၢ်အိၣ်ဖှိၣ်တဘ့ၣ်, ဒီးယဟဲ ဖဲဖဲဒီး ယကွၢ်လၢယဖိဒိၣ်ဟံၣ်အီၤ ယဃုလံာ်စီဆှံတထံၣ်ဂီၢ်, ယကဖးလံာ်စီဆှံတထံၣ်ဂီၢ်လံာ်စီဆှံဘၣ်. အဃိသတးဒီး ခံဆံတဆံခံနီၤ, စီၤမိၤၡ့တၢ်ထုကဖၣ်ဒ်ပဝဲဒၣ်ကိးဒံကိးနီၢ်ဂၤဒဲးပသ့ၣ်ညါလီၤနီၤ. မ့ၢ်လၢပှၤဒ်သိးပကဂ့ၢ်ပမုၢ်နံၤသ့ၣ်တဖၣ်, ဒီးအိၣ်ဒီးသးလၢအကူၣ်တၢ်သ့န့ၣ်တက့ၢ်. ခရံာ်တၢ်အိၣ်ဖှိၣ်ထိမိၢ်ကၠံနီၤ, ယပာ်လီၤန့ၢ်အဝဲဒၣ်သ့ၣ်တဖၣ် တၢ်တိာ်ထူ 14, 12 ယိၤဟၣ် ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤဝဲဒီးကမၤတၢ်ဒိၣ်နၢ်န့ၣ်တက့ၢ်လီၤ. ပသ့ၣ်ညါတ့ၢ်ခရံာ်ဖးယံာ်လံ, ခရံာ်ပှ့ၤက့ၤတ့ၢ်လံပှၤဖးယံာ်လံ, လၢပကဘၣ်မၤတၢ်အီၤ, ခရံာ်အတၢ်သးခုကစီၣ် ခရံာ်အတၢ်ဘူၣ်တၢ်ဘါန့ၣ် စးထီၣ်ဝဲဒၣ်လၢအတၢ်ကိးပှၤ အိၣ်ခံတက့ၢ်နီၤ, ဒီးမၤကတၢၢ်ဝဲလၢ လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤ ခရံာ်ပသးခုကစီၣ်တက့ၢ်နီၤ. ယွၤကဆိၣ်ဂ့ၤပှၤဂီၢ်မုၢ် ကဆိၣ်ဂ့ၤကလုၢ်ကထါ, ဒီးတၢ်အုၣ်သးတဆံးတက့ၢ်န့ၣ်တက့ၢ်နီၤ. တၢ်ဘျုးဒိၣ်နီၢ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ်နီၢ်မးလၢဟံးခီဟံးနီၤပှၤလၢတၢ်လဲၤခီဖျိတၢ်အိၣ်သးအဃိန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ်တယုၢ်ဒီး ပှၤလၢကဆှၢပှၤန့ၣ် မ့ၢ်ဝဲဒၣ် သရၣ်မုၣ်ဆၣ်လါမူန့ၣ်လီၤ. ဒီးကမ့ၢ်ဝဲဒၣ် တၢ်သးခုကစီၣ်အဂီၢ်, ဒီးတကးဒံးဘၣ် ပခရံာ်တၢ်အိၣ်ဖှိၣ်အဂီၢ်, ဒီးတကးဒံးဘၣ် ပဝဲကစၢ်ဖိမုၣ်ဖိခွါ လၢမုၢ်တနံၤညါအံၤ လၢပဟဲသူၣ်ဘူးဃီၤပသးလၢကစၢ်ခီၣ်ထံးမဲာ်ညါ, ပဝဲတနီၤဒုန့ၣ် ပအိၣ်ဝဲဒၣ်လၢ ကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤဒုန့ၣ် ပအိၣ်ဝဲဒၣ်လၢဆဲးကျိးန့ၢ်တီၢ်ပူၤန့ၣ်လီၤ. အဃိ ပသရၣ်မုၣ်ကသ့ၣ်နီၣ်ဒီးဆၢဂ့ၤဆၢဝါဘၣ် လၢတၢ်ထုကဖၣ်န့ၣ်တက့ၢ်. ကဘၣ်ထုကဖၣ်. ပပၢ်စီဆှံသးဘိယွၤဧၢ, မ်နမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤကိးနၣ်ရံၣ်ကိးဆၢကတီၢ်ဒဲးအစိၤစိၤဃၣ်ဃၣ်တက့ၢ်. ပစံးဘျုးက့ၤကစၢ်သးဘိယွၤအဘျုးဖှိၣ်ဒိၣ်မး, လၢကစၢ်ဟ့ၣ်ဒံးပှၤမုၢ်နံၤအသီတနံၤ, ဒီးဟ့ၣ်ဒံးပှၤတၢ်မူအသါ, ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်, လၢပကလဲၤခီဖျိဘၣ်ဒံးမုၢ်တနံၤအံၤ, ဒီးပာ်စီဆှံဘၣ်က့ၤအီၤလၢကစၢ်သးဘိယွၤအဂီၢ်, ဒီးပအိၣ်ဘၣ်လၢယွၤအဂၢၤပူၤ, လၢတၢ်ရ့ဒီးယွၤ, ဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ, မၤလိဟံးန့ၢ်သကိးသးအတၢ်ဂံၢ်တၢ်ဘါ, ဒီးသးဝံၣ်စတြီၤပတြၢၤမၤလၤကပီၤဘၣ်ကစၢ်သးဘိယွၤ, ဒီးနၢ်ဟူဘၣ်စ့ၢ်ကီး တၢ်အုၣ်သးတၢ်လဲၤခီဖျိသ့ၣ်တဖၣ်, ပသ့ၣ်ညါစ့ၢ်ကီးလၢ ပဒိကနၣ်အီၤဒီး ကဲထီၣ်မးတၢ်ဂံၢ်တၢ်ဘါလၢပဂီၢ်, ကဲထီၣ်စ့ၢ်ကီးတၢ်မၤလိလၢပဂီၢ်, လၢပကလဲၤခီဖျိကဒီးမုၢ်နံၤမုၢ်သီဆူညါ, ပကမ့ၢ်ကစၢ်ဖိမုၣ်ခွါတဖၣ်လၢ လဲၤခီဖျိမုၢ်နံၤမုၢ်သီသ့ၣ်တဖၣ်လၢယွၤအဂံၢ်ဘါ, ဒီးမုၢ်လၢ်တၢ်လၢကစၢ်သးဘိယွၤ, သန့ၤသးလၢကစၢ်သးဘိယွၤ, ကိးထီၣ်ကစၢ်သးဘိယွၤကိးဆၢကိးကတီၢ်ဒဲး, အဂ့ၢ်ဒ်အံၤ, ပတၢ်လဲၤခီဖျိလၢမုၢ်မဆါတနံၤအံၤ, လၢပခိၣ်ပဃၢၤဝးဝးန့ၣ်ဒီး, အိၣ်ဒီးတၢ်ကွၢ်ဆၢၣ်မဲာ်, အိၣ်ဒီးတၢ်မဲာ်ထံမဲာ်နိ, အိၣ်ဒီးတၢ်ကအုကစွါ, အိၣ်ဒီးတၢ်မိၢ်တၢ်မး, တၢ်သ့ၣ်တဖၣ်အံၤန့ၣ်န့ၣ်ဒီး ပသ့ၣ်ညါလၢ တၢ်လဲၤခီဖျိလၢပှၤဟီၣ်ခိၣ်ဖိသ့ၣ်တဖၣ် ဘၣ်လဲၤခီဖျိဝဲစ့ၢ်ကီးအဃိဒီး, ပဃ့ကညးလၢကစၢ်သးဘိယွၤဧၢ, ခီဖျိလၢနကတဲာ်ကတီၤတၢ်ဆိၣ်ဂ့ၤလၢ ပဆီၣ်တံၢ်သီတၢ်အိၣ်ဖှိၣ်, ဒ်မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်, ဒ်ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်အသိး, လၢလီၢ်ယံၤလၢလီၢ်ဘူး လၢတၢ်ပာ်ဖှိၣ်ထီၣ်သကိးသးလၢကစၢ်အဂၢၤပူၤ, ဒ်သိးအံၤန့ၣ်န့ၣ်ဒီး ပသ့ၣ်ညါလၢ ကစၢ်ဟ့ၣ်ပှၤတၢ်ခွဲးတၢ်ယာ်လၢလၢပှဲၤပှဲၤ, ဒီးမ့ၢ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပဂီၢ်သတးဒီး, ကစၢ်ယွၤဧၢ, ပတစံးဘျုးနၤဒီးပအိၣ်တသ့ဘၣ်. ပသ့ၣ်ညါဆၢက့ၤလၢဒ်ပမ့ၢ်တ့ၢ်လံခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်န့ၣ်ဒီး, လၢယွၤအဂၢၤပူၤဒ်သိးအံၤန့ၣ်ဒီး ပအိၣ်ဘၣ်အဃိဒီး, မ့ၢ်တၢ်ကလၢၤလၢပဂီၢ်, မ့ၢ်ဝဲစ့ၢ်ကီးတၢ်ဘံၣ်တၢ်ဘၢလၢပဂီၢ်, မ့ၢ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု လၢနီၢ်ခိအဂီၢ်တကးဘၣ်လၢသူၣ်လၢသး လၢပကဒိၣ်တုာ်ခိၣ်ပှဲၤအဂီၢ်အဃိဒီးတၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ဒီးနၣ်ရံၣ်ခဲအံၤ, တၢ်လၢပအဲၣ်ဒိးဃ့ထီၣ်တၢ်ဆူကစၢ်သးဘိယွၤအအိၣ်န့ၣ်န့ၣ်ဒီး, ပသ့ၣ်ညါလၢတချုးလၢပဃ့ဒံးဒၣ်လဲာ် ကစၢ်ထံၣ်ဒီးသ့ၣ်ညါန့ၣ်လီၤ. အဆိပျၢ်ကွံာ်ယတၢ်ဂံၢ်စၢ်ဘါစၢ်, ပျၢ်ကွံာ်ပဝဲကိးဂၤဒဲးပတၢ်ဂံၢ်စၢ်ဘါစၢ်တက့ၢ်. ပမ့ၢ်ပှၤဂံၢ်စၢ်ဘါစၢ်လီၤန့ၣ် ပအၢၣ်လီၤတူၢ်လိာ်လီၤ. ကစၢ်ယွၤဧၢ, ပသ့ၣ်ညါလၢနတကွၢ်လၢပတၢ်ဂံၢ်စၢ်ဘါစၢ်ဒီး လဲၤပူၤလဲၤသဒၣ်ကွံာ်ပှၤဘၣ်. နအဲၣ်ပှၤလၢတၢ်အဲၣ်အထူအယိာ်, နမိၢ်ပှၤလၢတၢ်ဘျုးတၢ်ဖှိၣ် ဒီးကစၢ်အတၢ်ဆိၣ်ဂ့ၤဒီးအဘျုးအဖှိၣ်သ့ၣ်တဖၣ်န့ၣ်ဒီး ပဂံၢ်ထီၣ်က့ၤအီၤလၢတနံၣ်ကတၢၢ်တသ့ဘၣ်. မ့ၢ်တၢ်လၢအထူၣ်ဝဲတီၤဝဲ မ့ၢ်တၢ်လၢအလၢဝဲပှဲၤဝဲသတးဒီး ပကမ့ၢ်ဖိတဖၣ်လၢစံးဘျုးစံးထီၣ်ပတြၢၤကစၢ်ကိးနၣ်ရံၣ်ကိးဆၢကတီၢ်ဒဲး, ဂံၢ်ထီၣ်က့ၤယွၤအတၢ်ဆိၣ်ဂ့ၤ, ဒီးအိၣ်မူသကိးလၢတၢ်ဆိၣ်ဂ့ၤအဖီခိၣ်န့ၣ်တက့ၢ်. တၢ်ဘျုးဒိၣ်မးလီၤကစၢ်သးဘိယွၤ. ဆၢကတီၢ်ဒီးနၣ်ရံၣ်ခဲအံၤ ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ဟီၣ်ခိၣ်တဘ့ၣ်အံၤန့ၣ်ဒီး ပသ့ၣ်ညါလၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝးတရံးပှၤလီၤ. တၢ်ဒုးတၢ်ယၤ, ထံဒိၣ်နိယွၤ, ကလံၤလီၤ ကလံၤမုၢ်လီၤ, ဒီးဟီၣ်ခိၣ်တဘ့ၣ်အံၤန့ၣ်န့ၣ် ပထံၣ်ဘၣ်လၢ တၢ်လီၤပှီၢ်ဝဲဒၣ် မ့ၣ်အူအီၣ်ထီၣ်တၢ်, သးသမူသ့ၣ်တဖၣ်ဘၣ်ယူၤထီၣ်, တၢ်သ့ၣ်တဖၣ်အံၤန့ၣ်န့ၣ်ဒီး ပထံၣ်ဘၣ်, ပလဲၤခီဖျိဘၣ်, ဘၣ်ဆၣ်သနာ်က့ဒီး ပသ့ၣ်ညါလၢတၢ်ကီတၢ်ခဲအခါဒၣ်လဲာ်န့ၣ်ဒီး ပဝဲလၢအမ့ၢ်ကစၢ်ဖိမုၣ်ခွါတဖၣ်အံၤန့ၣ်န့ၣ်ဒီး ပလဲၤတၢ်န့ၣ်ဒီး ပတလဲၤတၢ်လၢပဂံၢ်ပဘါဘၣ်, ပလဲၤတ့ၢ်ဒံးဒၣ်လၢကစၢ်ယွၤအဂံၢ်ဘါအဃိသတးဒီး 2025 နံၣ်တုၤလၢလါ June ဒၣ်လဲာ် ပသ့ၣ်ညါလၢပလဲၤခီဖျိအီၤသ့, ပလဲၤခီဖျိအီၤန့ၢ်, မ့ၢ်ဒၣ်လၢယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ်ဒီးယွၤအတၢ်ကတဲာ်ကတီၤအဃိဒီး ပစံးဘျုးက့ၤကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ကစၢ်ယွၤဧၢ, ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်ဆိၣ်အၢဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတဖၣ်မ့ၢ်သီၣ်ထီၣ်ရူၢ်ဒီးသဝဲထီၣ်ဘၣ်ဆၣ်, ကစၢၢ်ကလိဆဲးဆှၢလၢအလၢာ်ပီဒိၣ်အဃိဘၣ်ဆၣ် ပတပျံၤဘၣ်တၢ်ဘၣ်. အဂ့ၢ်ဒ်အံၤ ပသ့ၣ်ညါလၢကစၢ်ယွၤအိၣ်ဒီးပှၤ, ကစၢ်ယွၤဆှၢပှၤ, ကစၢ်သးဘိယွၤအံးက့ၤကွၢ်က့ၤပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး, မ့ၢ်ပဝဲလၢအမ့ၢ်အပျဲၢ်အဘီၣ်ကိးဂၤဒဲးပမူပဒါ လၢပအၢၣ်လီၤအီလီၤတ့ၢ်လံကစၢ်သးဘိယွၤအသိးန့ၣ်ဒီး, ပကဲထီၣ်တ့ၢ်လံခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်ဒီး ပပိာ်တ့ၢ်လံကစၢ်ခရံာ်အခံအဃိန့ၣ်ဒီး, မူဒါအိၣ်ဒံးဝဲဒၣ်လၢပဝဲတဂၤဘၣ်တဂၤ, လၢပကဘၣ်ကဲထီၣ်စ့ၢ်ကီးဒ်ပှၤအုၣ်သး လၢသးသမူလၢတထံၣ်ဒီးသ့ၣ်ညါဒံးခရံာ်သ့ၣ်တဖၣ် ဒီးတအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤဒံးကစၢ်သးဘိယွၤသ့ၣ်တဖၣ်န့ၣ်န့ၣ်ဒီး, မ့ၢ်ပဝဲကစၢ်ဖိမုၣ်ခွါတဖၣ်ပမူပဒါလီၤ. ပအိၣ်မံခ့မံသပ့ၤတသ့ဘၣ်. ပကဘၣ်မ့ၢ်ပှၤသ့ၣ်တဖၣ်လၢဂဲၤလိာ်သပှၢ်ပှၢ်, ဒီးတကျဲးစၢးသကိးပဝဲ, အဂ့ၢ်ဒ်အံၤ, ကစၢ်ယွၤဟ့ၣ်န့ၢ်သါပှၤတၢ်သ့တၢ်လၢ်စ့ၢ်ကီးန့ၣ်န့ၣ်ဒီး, တမ့ၢ်တၢ်ဒ်သိးသိးဘၣ်. တနီၤန့ၣ်ကမ့ၢ်ဝဲဒၣ်တၢ်လၢ်လၢအစှၤ, တနီၤန့ၣ်အအါလီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်န့ၣ် အါမ့ၢ်ဂ့ၤစှၤမ့ၢ်ဂ့ၤန့ၣ်ဒီး, လၢတၢ်ပာ်ဖှိၣ်မၤသကိးတၢ်အပူၤန့ၣ်ဒီး, တဂၤလၢပလီၢ်ပကျဲ တဂၤလၢပသနၢၣ်တၢ်ပဝဲစုာ်စုာ်, တၢ်လၢပမၤအီၤသ့န့ၣ်န့ၣ်ဒီး ပကမၤအီၤအဂ့ၤကတၢၢ် လၢယွၤအလၤကပီၤအဂီၢ်, ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, ပကပာ်စီဆှံထီၣ်က့ၤပသး, ဒီးတဘျီဃီပကဒိးသူစ့ၢ်ကီးပသး, ဒီးကစၢ်ယွၤကသူပှၤလၢပလီၢ်ပကျဲပသနၢၣ်ဒၣ်ပှဲၤစုာ်စုာ်, ဒ်သိးပကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်န့ၣ်တက့ၢ်. ကစၢ်ယွၤဧၢ, ပအိၣ်စ့ၢ်ကီးဒ်ဒီး ပကီၢ် တဘ့ၣ်ဘၣ်တဘ့ၣ် တၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီးန့ၣ်ဒီး ပနာ်လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ မ့ၢ်အိၣ်ဝးတဒံးပှၤဘၣ်ဆၣ်သနာ်က့ဒီး တၢ်သးခုကစီၣ်အံၤန့ၣ်န့ၣ် တဂုၤလီၤအလီၢ်ခံဘၣ်. ပနာ်သပှၢ်ကတၢၢ်ဆၢဂ့ၤလၢ ကဒိၣ်ထီၣ်ထီထီၣ် ကမူထီၣ်ဂဲၤထီၣ် တုၤလၢဟီၣ်ခိၣ်တဘ့ၣ်အံၤန့ၣ်န့ၣ် တၢ်သးခုကစီၣ်ဝးက့ၤအီၤတစုကသ့, ကစၢ်ယွၤဧၢ, ပနာ်လၢ နကမၤတၢ်အဒိၣ်အအါန့ၣ်န့ၣ်ဒီး ပဝဲလၢအမ့ၢ် ယွၤအပှၤဃုထၢ, ယွၤအပှၤစီဆှံသ့ၣ်တဖၣ် လၢတၢ်ဖံးတၢ်မၤအပူၤန့ၣ်န့ၣ်ဒီး ပတၢ်အိၣ်တၢ်ဆိးအလီၢ်န့ၣ်န့ၣ်ဒီး တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်သ့ၣ်တဖၣ် ဆီၣ်သနံးပှၤဘၣ်ဆၣ်သနာ်က့ဒီး ခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ပနာ်လၢပအိၣ်ဒီးပခိၣ်ပနၢ်သ့ၣ်တဖၣ် လၢဂုာ်ကျဲးစၢးတူၢ်ဖျိ, ဂုာ်ကျဲးစၢးဂဲၤလိာ်သပှၢ်ပှၢ် လၢတၢ်သးခုကစီၣ်တၢ်ဖံးတၢ်မၤသတးဒီး ကစၢ်ယွၤကဒုးမူထီၣ်ဂဲၤထီၣ်က့ၤ ပတၢ်သးခုကစီၣ်အတၢ်ဖံးတၢ်မၤ လၢပကီၢ်တဘ့ၣ်ဘၣ်တဘ့ၣ်န့ၣ်တက့ၢ်. ပအိၣ်ဝဲဒၣ်ကီၢ်အဘ့ၣ် 20 လၢတၢ်မၤသကိးတၢ်အဃိန့ၣ်ဒီး ပနာ်သပှၢ်ကတၢၢ်ဆၢဂ့ၤလၢ ဒိၣ်ထီၣ်ထီထီၣ်ဒီးအါထီၣ်စ့ၢ်ကီးလီၤ. အဃိဒီးဆိၣ်ဂ့ၤက့ၤပကီၢ်ခိၣ်ကီၢ်နၢ်သ့ၣ်တဖၣ်, ကီၢ်ဖိကီၢ်လံၤပှၤမၤသကိးတၢ်သ့ၣ်တဖၣ်, ဒီးဒ်န့ၣ်အသိး လၢတၢ်မၤသကိးတၢ်အပူၤန့ၣ်န့ၣ်ဒီး ပနာ်သပှၢ်ကတၢၢ်ဆၢဂ့ၤလၢအိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ်တကျိၤဘၣ်တကျိၤ လၢအကျိၤဒၣ်ဝဲစုာ်စုာ်, ပကမူသကိးလဲၤသကိးတၢ် တဂၤလၢပဝဲၤကျိၤဒၣ်ဝဲစုာ်စုာ်န့ၣ်ဒီး ပကပာ်ဖှိၣ်မၤသကိးတၢ် အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးန့ၣ်တက့ၢ်. ကစၢ်ယွၤဧၢ, ဒ်နဆိၣ်ဂ့ၤတ့ၢ်လံ ပတၢ်အိၣ်ဖှိၣ်တဖုအံၤ, ပသ့ၣ်ညါလၢမ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်အဃိန့ၣ်န့ၣ်ဒီး ပှၤအါဂၤပာ်ဖှိၣ်မၤသကိးတၢ်, အဃိန့ၣ်ဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢပဝဲၤကျိၤသ့ၣ်တဖၣ်အဂီၢ်လီၤ. ပအိၣ်စ့ၢ်ကီးဒီး ပတၢ်အိၣ်ဖှိၣ်တဖုအံၤန့ၣ်န့ၣ်ဒီး အိၣ်စ့ၢ်ကီးဒီးမိၢ်ပၢ် သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ်လီၤ. ဒ်န့ၣ်အသိးန့ၣ်န့ၣ်ဒီး ပအိၣ်စ့ၢ်ကီးဒီးပတၢ်အိၣ်ဖှိၣ်သရၣ် လၢအအံးထွဲကွၢ်ထွဲကဟုကယာ်က့ၤပှၤ, လုၢ်အီၣ်လုၢ်အီပှၤလၢထံကလုၢ်ယွၤကထါ, ဒီးဒုးဒိၣ်ထီၣ်ပှၤလၢသူၣ်လၢသး အသိးန့ၣ်န့ၣ်ဒီး ပနာ်လၢမ့ၢ်ဒၣ်ကစၢ်ယွၤဆိၣ်ဂ့ၤပသရၣ်ဒိၣ်နီၢ်ကစၢ်ဒၣ်ဝဲ, ဒီးမူဒီးမၤဘၣ်ဒ်ယွၤတၢ်သးခုကစီၣ်တၢ်ဖံးတၢ်မၤအသိး, ကလဲၤခီဖျိကဒီးမုၢ်နံၤမုၢ်သီဆူညါလၢတၢ်မၤယွၤတၢ်ဖံးတၢ်မၤ, ကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်, ဒီးဟ့ၣ်ခီဟ့ၣ်နီၤဘၣ်စ့ၢ်ကီးယွၤအကလုၢ်ကထါ, ခီဖျိယွၤကတိၤတၢ်ဒီးအီၤဒီးအဝဲကကတိၤလီၤတၢ်ဆူယွၤအပှၤဂီၢ်မုၢ်သ့ၣ်တဖၣ်အအိၣ်, လၢကမ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, လၢတၢ်ကတိၤလၢကကဲဘျုးကဲဖှိၣ်စ့ၢ်ကီး, ဒီးကစၢ်သးဘိယွၤကစူးကါဒီးသူဘၣ်ဒံး ပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်သးခုကစီၣ်တၢ်ဖံးတၢ်မၤ ဒိၣ်ဒိၣ်မုၢ်မုၢ်န့ၣ်တက့ၢ်. ပသရၣ်မုၣ်စ့ၢ်ကီးလၢတၢ်မၤသကိးတၢ်, တၢ်လၢအဝဲမၤဝဲသ့န့ၣ်လၢအနံၣ်အနၢၣ်န့ၣ်ဒီး အဝဲကျဲးစၢးဝဲဟ့ၣ်လီၤအသး, မၤချုးမၤဒးအသး, ဒီးမၤလၤကပီၤကစၢ်သးဘိယွၤအဂ့ၤဒီးအဂ့ၤကတၢၢ်လီၤ. ကစၢ်ယွၤကဆိၣ်ဂ့ၤက့ၤပသရၣ်မုၣ် ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤ, ဃုာ်ဒီးဖိမုၣ်ဖိခွါခံဂၤလၢကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါအီၤ, ကဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လိၤအိၣ်ဒီးဂံၢ်ဒီးဘါအိၣ်ဆူၣ်အိၣ်ချ့, ဒီးကမ့ၢ်ဖိနၢ်လိၤသးဆါ, ဒီးမုၢ်တနံၤကကဲထီၣ်စ့ၢ်ကီးပှၤလုၢ်ဒိၣ်ပှ့ၤဒိၣ်ပှၤခိၣ်ပှၤနၢ်, မူဒီးမၤဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤ, ဒီးလီၣ်ဖျါစဲကစၢ်ယွၤအလၤကပီၤနီၢ်နီၢ်ကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးလၢတၢ်ပာ်ဖှိၣ်ထီၣ်သကိးပသး လၢကတီၢ်ဒီနၣ်ရံၣ်ခဲအံၤန့ၣ်န့ၣ်ဒီး ပတအိၣ်လၢတၢ်လီၢ်တပူၤဃီတလိၣ်ဃီဘၣ်. တနီၤနီၤန့ၣ်လၢတၢ်လုၢ်ဟံၣ်အပူၤ, တနီၤနီၤန့ၣ်လၢဟံၣ်ဃီအပူၤ, တနီၤနီၤန့ၣ်ကအိၣ်လၢတၢ်ဖံးတၢ်မၤအလီၢ်အပူၤလီၤ. အဃိန့ၣ်ဒ်လဲၣ်ဂ့ၤဒ်လဲၣ်လၢတၢ်ပာ်ဖှိၣ်မၤသကိးတၢ်, လၢတၢ်ပာ်ဖှိၣ်ထီၣ်သကိးသးလၢကစၢ်ယွၤအခီၣ်ထံးမဲာ်ညါ လၢတနံၤအံၤအတၢ်မူ တၢ်ဆၢကတီၢ်ဒ်သိးအံၤန့ၣ်န့ၣ်ဒီး ယွၤပကစၢ်ကဆိၣ်ဂ့ၤဆိၣ်ဝါက့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဂၤဒဲး လၢပာ်စီဆှံတ့ၢ်လံအသးဒီး ဒိကနၣ်ကစၢ်ယွၤအကလုၢ်ကထါ လၢတနံၤအံၤကိးဂၤဒဲးစ့ၢ်ကီး လၢတၢ်လီၢ်အါပူၤအါတီၤစ့ၢ်ကီး ကဒိးန့ၢ်ဘၣ်စ့ၢ်ကီး နီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ မူဒီးလဲၤခီဖျိကဒီးမုၢ်နံၤမုၢ်သီဆူညါ လၢတၢ်သူၣ်လီၤတၢ်စူၢ်တၢ်နာ်အဂံၢ်ယီၢ်ယီၢ် ဒီးမူလဲၤခီဖျိကဒီးဝဲဒၣ်မုၢ်နံၤမုၢ်သီဆူညါ သူၣ်ထီၣ်သးထီၣ်ဖီထီၣ် ဒီးဘၣ်ဆိၣ်ဂ့ၤဆိၣ်ဝါလၢယွၤဒီး ကဒိးန့ၢ်ဘၣ်စ့ၢ်ကီးဝဲဒၣ်တၢ်သးမံသးမုာ်တၢ်သခုသးခုအလၢအပှဲၤကသ့, ပၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ ပသ့ၣ်ညါစ့ၢ်ကီးလၢ တၢ်သးခုကစီၣ်အတၢ်ဖံးတၢ်မၤအံၤန့ၣ်ဒီး အိၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်ညါလီၤ. လီၤဆီဒၣ်တၢ်ခိၣ်နၢ် ပှၤလၢဟ့ၣ်လီၤတ့ၢ်လံအသး လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤလၢဟီၣ်ခိၣ်ဒီဘ့ၣ်ညါစ့ၢ်ကီးန့ၣ်န့ၣ်ဒီး မ့ၢ်စ့ၢ်ကီးပှၤတကလုာ်ဃီဘၣ်, မ့ၢ်ဝဲဒၣ်ပှၤအါကလုာ်စ့ၢ်ကီးန့ၣ်လီၤ. ဒ်ပယီၤအိၣ်အသိးန့ၣ်ဒီး ပှၤကညီအိၣ်လီၤ. ပှၤကညီအိၣ်အသိးန့ၣ်ဒီး ကလံးဝါအိၣ်စ့ၢ်ကီးလီၤ. ကလံးဝါအိၣ်စ့ၢ်ကီးဒီး ကီၤလၤသူစ့ၢ်ကီးအိၣ်လီၤ. ကလုာ်သ့ၣ်တဖၣ်အိၣ်ဝဲဒၣ်အါကလုာ်ဘၣ်ဆၣ်သနာ်က့ဒီး ဒ်ပမ့ၢ်တ့ၢ်လံတၢ်စူၢ်တၢ်နာ်တမံၤဃီ, ပှၤလၢမၤသကိးတၢ်, ပှၤလၢစူၢ်က့ၤနာ်က့ၤကစၢ်သးဘိယွၤအသိးန့ၣ်န့ၣ်ဒီး ကလုာ်မ့ၢ်လီၤဆီဘၣ်ဆၣ်သနာ်က့ဒီး တၢ်စူၢ်တၢ်နာ်မ့ၢ်တမံၤဃီအဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢပှၤလၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢအဂီၢ် ဒီးမူသကိးမၤသကိးတ့ၢ်လံဝဲအသိးန့ၣ်ဒီး လၢအလီၢ်အကျဲအသနၢၣ်ဒၣ်ဝဲစုာ်စုာ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ပမ့ၢ်ဒၣ်ကစၢ်ယွၤအစုတၢ်ဘၣ်တ့ဒ်သိးသိးလီၤ. တမံၤအံၤန့ၣ်န့ၣ်ဒီး ကလုာ်ကတိၤအီၤန့ၣ်တဒ်သိးဘၣ်. အဃိန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ဒ်ကစၢ်ယွၤအကလုၢ်ကထါစံးဝဲဒၣ်လီၤ. လၢမုၢ်နံၤခံကတၢၢ်န့ၣ်န့ၣ်ဒီး ပှၤကိးကလုာ်ပှၤကိးမျိုးဒဲး ကဟဲက့ၤဒီးတီၤလီၤချံးလီၤအခီၣ်လၢကစၢ်အခီၣ်ထံးမဲာ်ညါ အဝဲအံၤန့ၣ်န့ၣ်ဒီး ပလူၤ ပစိၤပဆၢကတီၢ်ခဲအံၤ ပမ့ၢ်တထံၣ်ဘၣ်, ပမ့ၢ်တလဲၤခီဖျိဘၣ်ဘၣ်ဆၣ်သနာ်က့ဒီး ကစၢ်ယွၤအကလုၢ်ကထါန့ၣ် ကလၢထီၣ်ပှဲၤထီၣ်က့ၤဝဲမုၢ်တနံၤ ပှၤဟီၣ်ခိၣ်ဖိကိးဂၤဒဲး ပှၤကိးကလုာ်ဒဲး ကမ့ၢ်ပှၤသ့ၣ်တဖၣ်လၢတီၤလီၤချံးလီၤက့ၤအခီၣ်လၢကစၢ်အခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်ကစၢ်ဒီးအၢၣ်လီၤအီလီၤတူၢ်လိာ်ကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢအဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိယွၤဧၢ, ဒ်န့ၣ်အသိးပအိၣ်စ့ၢ်ကီးဒီး ပခဝ့ၡၢၣ်ခိၣ်နၢ်သ့ၣ်တဖၣ် လၢတၢ်မၤသကိးတၢ်လီၤ. ပခိၣ်ပနၢ်သ့ၣ်တဖၣ်မ့ၢ်ပှၤလၢအကါဒိၣ်ဝဲဒၣ်အဃိန့ၣ်ဒီး ပခဝ့ၡၢၣ်ခိၣ်နၢ်ခိၣ်ကျၢၢ် နဲၣ်ရွဲၣ်ခိၣ်ကျၢၢ်မ့ၢ်ဂ့ၤ, ဒ်န့ၣ်အသိး နဲၣ်ရွဲၣ်ခိၣ်ကျၢၢ်စၢ သဃဲသ့ၣ်တဖၣ် လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်လီၤ. အဝဲသ့ၣ်တဖၣ်ဒ်ဘၣ်ထွဲဒီးခဝ့ၡၢၣ်ခိၣ်နၢ်, ဘၣ်ထွဲဒီးကီၢ်ခိၣ်ကီၢ်နၢ်, ဘၣ်ထွဲဒီးခဝ့ၡၢၣ်ဖိလံၤသ့ၣ်တဖၣ်အဃိဒီး ကယဲၢ်မ့ၢ်အတၢ်တိာ်တၢ်မုၢ်လၢ်တၢ်ထံၣ်တမံၤလၢ်လၢ်န့ၣ်န့ၣ်ဒီး ကမ့ၢ်ဒၣ်ဝဲတၢ်ကူၣ်သ့တၢ်သ့ၣ်ညါဟဲခီဖျိလၢကစၢ်သးဘိယွၤအအိၣ်, ဒီးကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဒီးကမ့ၢ်ပှၤသ့ၣ်တဖၣ်လၢ ဂဲၤဆၢထၢၣ်ဂၢၢ်ကျၢၤ လၢတၢ်အဲၣ်ကစၢ်ပျံၤကစၢ်ပာ်ဒိၣ်ကစၢ် တၢ်သန့ၤသးလၢကစၢ်ဒီး တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ဟဲခီဖျိကစၢ်သးဘိယွၤအအိၣ်ဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပခဝ့ၡၢၣ်ခိၣ်နၢ်ကိးဂၤဒဲး လၢကီၢ်တဘ့ၣ်ဘၣ်တဘ့ၣ်အပူၤ ကသ့န့ၣ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. အဂ့ၢ်ဒ်အံၤ, ပသ့ၣ်ညါစ့ၢ်ကီးလၢတၢ်မၤသကိးတၢ်န့ၣ်န့ၣ်ဒီး ပအိၣ်စ့ၢ်ကီးဒီး ပခဝ့ၡၢၣ်ခိၣ်နၢ် လၢမ့ၢ်ဒၣ်ပိာ်မုၣ်ကရၢခိၣ်နၢ်သ့ၣ်တဖၣ်လီၤ. ပသ့ၣ်ညါလၢအိၣ်စ့ၢ်ကီးဒီးပိာ်မုၣ်ကရၢခိၣ်နၢ် လၢတၢ်မၤသကိးတၢ်လၢအဝဲၤကျိၤဒၣ်စုာ်စုာ်အဃိဒီး စးကွၢ်က့ၤအဝဲသ့ၣ်တဖၣ် ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ် ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ဒီးပပိာ်မုၣ်ကရၢအံၤန့ၣ်န့ၣ်ဒီးကမူဒီးကလဲၤဒံးတၢ် ဒီးကဒိၣ်ထီၣ်ထီထီၣ်ကမူထီၣ်ဂဲၤထီၣ်ဒံးဝဲကသ့န့ၣ်မၤစၢၤန့ၣ်တက့ၢ်. ပအိၣ်စ့ၢ်ကီးဒံးဒီးကညီလံာ်လဲၢ်တၢ်ဆဲးတၢ်လၤ ဝဲၤကျိၤစ့ၢ်ကီးန့ၣ်လီၤ. ပသ့ၣ်ညါလၢဝဲၤကျိၤတကျိၤအံၤန့ၣ်ဒီး မ့ၢ်ဝဲၤကျိၤလၢဟူးဂဲၤကစီဒီ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးတလါတဘျီအိၣ်စ့ၢ်ကီးဒီးတၢ်သတြီသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးပခိၣ်ပနၢ်လၢမၤသကိးတၢ်ကိးဂၤဒဲး ပအိၣ်ဒီးတၢ်တၢၣ်ပီၣ်တၢၣ်ဖး ဖံးသကိးမၤသကိးဟ့ၣ်ကူၣ်ဟ့ၣ်ဖးလိာ်သကိးသး မူသကိးလဲၤသကိးဒီးပဝဲၤကျိၤအံၤန့ၣ်ဒီး ကမူထီၣ်ဂဲၤထီၣ်ကဒိၣ်ထီၣ်ထီထီၣ်ဝဲဒၣ်ခါဆူညါအဂီၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပအိၣ်စ့ၢ်ကီးဒီးသးစၢ်ဝဲၤကျိၤစ့ၢ်ကီးန့ၣ်လီၤ. လၢပခိၣ်ပနၢ်အတၢ်သုးတၢ်ကျဲၤအတၢ်ဟူးတၢ်ဂဲၤန့ၣ်န့ၣ်ဒီး တၢ်ကီတၢ်ခဲဒုးအိၣ် တၢ်ကွၢ်ဆၢၣ်မဲာ်အိၣ် တၢ်တြီမၤတံာ်တာ်အိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ပဝဲၤကျိၤသးစၢ်အံၤန့ၣ်န့ၣ် မ့ၢ်စ့ၢ်ကီးဝဲၤကျိၤတကျိၤလၢအရ့ဒိၣ်ဒိၣ်မး လၢတၢ်သးခုကစီၣ်တၢ်ဖံးတၢ်မၤအဃိဒီးဆိၣ်ဂ့ၤက့ၤ ပခိၣ်ပနၢ်သ့ၣ်တဖၣ်လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်တဂၤဘၣ်တဂၤအပူၤ ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး တၢ်လဲၤလၢညါသးတဂၤဘၣ်ကသ့န့ၣ်မၤစၢၤန့ၣ်တက့ၢ်. ပအိၣ်စ့ၢ်ကီးဒံးဒီးပခးတၢ်အဝဲၤကျိၤ လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်လီၤ. ပသ့ၣ်ညါလၢပအိၣ်ဒီးခိၣ်နၢ်သ့ၣ်တဖၣ် လၢအိၣ်ဒီးတၢ်သုးတၢ်ကျဲၤတၢ်ရဲၣ်တၢ်ကျဲၤသ့ၣ်တဖၣ်လၢ ဖိသၣ်မ့ၢ်ဂ့ၤ သးစၢ်မ့ၢ်ဂ့ၤ သးပှၢ်မ့ၢ်ဂ့ၤ ပကမၤလိဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါအသိးန့ၣ်ဒီး ဟ့ၣ်ခီဟ့ၣ်နီၤ ထုးထီၣ်ရၤလီၤစ့ၢ်ကီးဝဲဒၣ် လံာ်လဲၢ်သ့ၣ်တဖၣ် လၢပကဖးအီၤဒီး ပကမၤလိဘၣ်စ့ၢ်ကီးအသိးန့ၣ်ဒီး ပနာ်လၢတၢ်အိၣ်ဖှိၣ်တနီၤနီၤဒ်န့ၣ်န့ၣ်ဒီး ဒိးန့ၢ်ဘၣ်ဝဲဒီးမၤလိတ့ၢ်လံဝဲအသိးန့ၣ်ဒီး ပသ့ၣ်ညါလၢတၢ်ဆၢကတီၢ်သ့ၣ်တဖၣ်အံၤန့ၣ်န့ၣ်ဒီး တမ့ၢ်တၢ်လၢအဘၣ်လီၢ်ဘၣ်စးဘၣ်အဃိဒီး ပနာ်လၢတၢ်အိၣ်ဖှိၣ်ဖိတနီၤန့ၣ်န့ၣ် ကီၢ်တနီၤဒ်န့ၣ် တဒိးန့ၢ်ဘၣ်ဝဲဒၣ် လံာ်လဲၢ်သ့ၣ်တဖၣ် လၢကမၤလိမၤဒိးဘၣ်ဝဲဘၣ်. ဒ်လဲၣ်ဂ့ၤဒ်လဲၣ်န့ၣ် ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပခးတၢ်အဝဲၤကျိၤအံၤစ့ၢ်ကီးန့ၣ် မူဒီးလဲၤဒံးတၢ်အဃိဒီး စံးဘျုးကစၢ်အဘျုးဖှိၣ်ဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဒ်န့ၣ်အသိးပအိၣ်စ့ၢ်ကီးဒီး ပှၤလၢအထုးထီၣ် ပခိၣ်ပနၢ်လၢအထုးထီၣ်န့ၢ်ပှၤ လဲၤဆူညါမ့ၢ်ဂ့ၤ, ဒ်န့ၣ်အသိးပဟံၣ်ပဃီမ့ၢ်ဂ့ၤ, ဘှ့ၣ်လီၤစီၤ လံာ်လဲၢ်သ့ၣ်တဖၣ်လီၤ. အဃိဒီးပှၤကွဲးတၢ်ဖိသ့ၣ်တဖၣ် ဟ့ၣ်ထီၣ်လံတၢ်ကွဲးအဂ့ၤကတၢၢ်အသိးန့ၣ်ဒီး ပှၤဖးတၢ်ဖိသ့ၣ်တဖၣ်န့ၣ် မ့ၢ်တအိၣ်ဒီးတမ့ၢ်ကဒီး တၢ်လၢကဘၣ်ဘျိးဘၣ်ဒါစ့ၢ်ကီးဘၣ်. အဃိဒီးပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢပခိၣ်ပနၢ်လၢဘၣ်မူဘၣ်ဒါလၢတၢ်ထုးထီၣ်လံာ်ထုးထီၣ်လဲၢ်သ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဒီးတဘျီဃီ လၢတၢ်သုးတၢ်ကျဲၤတမံၤလၢ်လၢ်စ့ၢ်ကီး ကပူၤဖျဲးဒီးထံကီၢ်တၢ်တြီမၤတံာ်တာ် တၢ်ဘၣ်ယိၣ်သးအုးကလုာ်ကလုာ်ဒီး ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး လံာ်လဲၢ်တဘ့ၣ်ဘၣ်တဘ့ၣ်လၢဘၣ်တၢ်ထုးထီၣ်ရၤလီၤ ခီဖျိလၢခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ပှၤကွဲးတၢ်ဖိသ့ၣ်တဖၣ်မ့ၢ်ဂ့ၤ, ကမ့ၢ်ဒၣ်ဝဲသးမုၢ်စီဆှံအစိကမီၤမၤတၢ်, ဒီးပှၤဖးတၢ်ဖိကိးဂၤဒဲးစ့ၢ်ကီးန့ၣ်ဒီး ကဖးဝဲဒီးကမၤန့ၢ်စ့ၢ်ကီးသးအတၢ်ဂံၢ်တၢ်ဘါ လၢပကမူဘၣ်ထွဲမုၢ်သကိးသးပှဲၤဒီးယွၤအတၢ်အဲၣ်တၢ်ကွံကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိယွၤဧၢ, လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢပတၢ်သးခုကစီၣ်အံၤန့ၣ် တဂုၤလီၤအလီၢ်ခံဘၣ်. တၢ်ကဒံကဒါ, တၢ်လီၤမုၢ်လီၤဖး, တၢ်လီၤမုၢ်လီၤပှီၢ် အိၣ်ထီၣ်ဝဲဒၣ်န့ၣ်လီၤ. ပထံၣ်ဘၣ်လၢတၢ်အိၣ်ဖှိၣ်တနီၤ ဒီးလၢကီၢ်တနီၤန့ၣ်န့ၣ်ဒီး တၢ်အိၣ်ဖှိၣ်သရၣ်အိၣ်တကျိၤ, တၢ်အိၣ်ဖှိၣ်ဖိသ့ၣ်တဖၣ်အိၣ်တကျိၤ, ဒီးဒ်န့ၣ်အသိးတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် လီၤမုၢ်ပြံပြါဝဲဒၣ် လၢတၢ်လီၢ်အါပူၤအါတီၤလီၤ. အဃိဒီးထီဘိန့ၣ် ဘါထုကဖၣ် လၢခရံာ်ဖိလံာ်ပျဲၢ်ဘီၣ် တၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်သ့ၣ်တဖၣ် ဖဲအဝဲသ့ၣ်တဖၣ်လဲၤအိၣ်ဝဲဒၣ်တၢ်လီၢ် လၢမ့ၢ်ဝဲဒၣ်တၢ်အိၣ်ဖှိၣ်မ့ၢ်ဂ့ၤ, မ့တမ့ၢ်ဒီးဒူသဝီတဖျၢၣ်ဖျၢၣ်မ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢအဲၣ်ယွၤ ပျံၤယွၤ ပာ်ဒိၣ်ယွၤ, ဒီးလၢတၢ်မၤသကိးတၢ်စ့ၢ်ကီးန့ၣ်ဒီး ပတဲလၢခရံာ်တၢ်အိၣ်ဖှိၣ်လီၤ. အဃိဒီးအဝဲသ့ၣ်တဖၣ်န့ၣ်ဒီး သုတမ့ၢ်ပှၤသ့ၣ်တဖၣ်လၢပာ်လီၤအသး, ယမ့ၢ်က့ၤလၢယဒူယသဝီယတၢ်အိၣ်ဖှိၣ်မး ယကဘါယွၤ, ယမ့ၢ်က့ၤလၢယဒူယသဝီမး ယကဟ့ၣ်မၤဘူၣ်မၤတီၢ်တၢ်, ကစဲၤခံဘၣ်ဖုး အတၢ်ပီၢ်ယၢ်ကစဲၤခံဘၣ်ဖုးအဃိဒီး ဘါထုကဖၣ်သပှၢ်ပှၢ် ဒီးဆၢဂ့ၤဆၢဝါဘၣ်စ့ၢ်ကီးလၢခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်, ခရံာ်တၢ်အိၣ်ဖှိၣ်ဖိတဖၣ်အပျဲၢ်အဘီၣ်ကိးဂၤဒဲး လၢအဝဲသ့ၣ်တဖၣ်လဲၤအိၣ်တၢ်လီၢ်န့ၣ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢမူသကိးမၤသကိးတၢ်သးခုကစီၣ်တၢ်ဖံးတၢ်မၤ, ဒီးကွၢ်တၢ်ဆူကစၢ်သးဘိယွၤအအိၣ်လိၤလိၤ, ဒီးမၤလၤကပီၤကစၢ်သးဘိယွၤ လၢနီၢ်ခိနီၢ်ကစၢ်မ့ၢ်ဂ့ၤ, လၢတၢ်သ့တၢ်လၢ်မ့ၢ်ဂ့ၤ, လၢတၢ်ဘၣ်ဘျုးသ့ၣ်တဖၣ်အဖီခိၣ်မ့ၢ်ဂ့ၤ, ကမၤဝဲအဂ့ၤကတၢၢ် လၢယွၤအလၤကပီၤအဂ့ၢ်သ့န့ၣ် ကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိယွၤဧၢ, ပသ့ၣ်ညါစ့ၢ်ကီးလၢ ပတၢ်အိၣ်တၢ်ဆိးဖဲအံၤန့ၣ်န့ၣ်ဒီး လၢပကီၢ်တီအူဘၢၣ်ကဝီၤဖဲအံၤန့ၣ်ဒီး လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်န့ၣ်ဒီး ပအိၣ်စ့ၢ်ကီးဒီးပဆီထံသီတၢ်အိၣ်ဖှိၣ်, ပအိၣ်စ့ၢ်ကီးဒီး လၢၢ်ပူၤတၢ်အိၣ်ဖှိၣ်, ဒီးဒ်န့ၣ်အသိးပအိၣ်စ့ၢ်ကီးဒီး ပကူဝ့ၢ်တၢ်အိၣ်ဖှိၣ်, ဒီးဒ်န့ၣ်အသိး Trinity တၢ်အိၣ်ဖှိၣ်, ဒီးတဘျီဃီ ကဲခၢၣ်ကဲဘါသ့ၣ်တဖၣ် ဒီးဘှဲမိၢ်ပှၢ် ဒီးပသ့ၣ်ညါစ့ၢ်ကီးလၢ ပအိၣ်စ့ၢ်ကီးဒီး ဂိုဏ်းပေါင်းစုံ လၢတၢ်မၤသကိးတၢ် ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ် လၢတၢ်ဟူးတၢ်ဂဲၤလီၤ. အဃိဒီးလၢတၢ်မၤသကိးတၢ်န့ၣ်န့ၣ် မ့ၢ်ဒၣ်ခရံာ်ဘီမုၢ်တၢ်သးခုကစီၣ် အတၢ်ဒိၣ်ထီၣ်ထီထီၣ်ခါဆူညါအဂီၢ်သတးဒီးန့ၣ်န့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢပဲာ်ဖးနီၤဖးတၢ်အဒူၣ်အဆၢတဂ့ၤ, လၢတၢ်မၤသကိးတၢ် ပကသ့ထံၣ်တၢ်လၢအဂ့ၤဒီးအကပိာ်တကပၤ, မူသကိးလဲၤသကိးဒီးမၤလိန့ၢ်တၢ်လၢအဂ့ၤ, ဒီးတဘျီဃီပကမ့ၢ်ကစၢ်အဖိမုၣ်ဖိခွါအပျဲၢ်အဘီၣ်သ့ၣ်တဖၣ် လၢဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး, ဒီးမူသကိးလဲၤသကိးတၢ်ပှဲၤဒီးခရံာ်အတၢ်အဲၣ်တၢ်ကွံကသ့ဝဲအဂီၢ်န့ၣ်ဒီး ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တၢ်မူထီၣ်ဂဲၤထီၣ်ဒ်အိၣ်ဒၣ်လၢကစၢ်သးဘိယွၤအစုပူၤလီၤ. အဃိဒီးဒ်ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်အသိး, စးထီၣ်လၢသရၣ်မုၣ်ဒိၣ်သရၣ်ဒိၣ်, စးထီၣ်လၢတၢ်အိၣ်ဖှိၣ်သရၣ်တဂၤဘၣ်တဂၤ ဒီးတၢ်အိၣ်ဖှိၣ်တဖုဘၣ်တဖု ကီၢ်တဘ့ၣ်ဘၣ်တဘ့ၣ်, လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်ဃုာ်ဒီး ပှၤမၤတၢ်ဖိလၢအမၤသကိးတၢ် လၢတၢ်သးခုကစီၣ်တၢ်ဖံးတၢ်မၤအပျီပူၤလၢသုးခိၣ်ဖိတၢ်မၢလီၤအိၣ်ဒံးဝဲဒၣ်အဃိဒီး ခိၣ်နၢ်သရၣ်သမါလၢလဲၤဒီးဟ့ၣ်လီၤတ့ၢ်လံအသး လၢသုးခိၣ်ဖိတၢ်မၤလီၤသ့ၣ်တဖၣ်စ့ၢ်ကီး ကစၢ်ဧၢ, ဆိၣ်ဂ့ၤက့ၤအီၤတက့ၢ်, လဲၤဃုာ်တၢ်ဒီးအီၤတက့ၢ်, ဒီးကမ့ၢ်ကစၢ်ဖိမုၣ်ဖိခွါတဖၣ်လၢ ဟ့ၣ်လီၤပာ်စီဆှံအသး, ဒီးမူသကိးမၤသကိးဘၣ်ထွဲမုာ်သကိးသးဒီး တၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤ မိၢ်လုၢ်ပၢ်လၢ်သ့ၣ်တဖၣ် ပှၤလၢတထံၣ်ဒီးသ့ၣ်ညါက့ၤခရံာ်သ့ၣ်တဖၣ်အဃိဒီး ကစၢ်ယွၤဧၢ, ဆိၣ်ဂ့ၤက့ၤ တၢ်မၢဖိသရၣ်သရၣ်မုၣ်သ့ၣ်တဖၣ် လၢလဲၤဟ့ၣ်လီၤတ့ၢ်လံအသးသ့ၣ်တဖၣ်စ့ၢ်ကီးန့ၣ် တၢ်ကီတၢ်ခဲအိၣ် တၢ်ကွၢ်ဆၢၣ်မဲာ်အိၣ်လီၤ. ဘၣ်ဆၣ်သနာ်က့န့ၣ်ဒီး လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ပသရၣ်သရၣ်မုၣ်သ့ၣ်တဖၣ်လၢတၢ်ဟ့ၣ်လီၤသး လၢတၢ်သးခုကစီၣ်တၢ်ဖံးတၢ်မၤ လၢသုးခိၣ်ဖိတၢ်မၢလီၤန့ၣ်န့ၣ်ဒီး တၢ်ဘၣ်ထွဲမုာ်သကိးသးကဖိးမံဝဲ, ဒီးတၢ်ဘၣ်ထွဲမုာ်သကိးသးတဂၤဘၣ်တဂၤန့ၣ်ဒီး ကဟဲစိာ်ထီၣ်တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ဒီးပှၤလၢအကဒုးဒိၣ်ထီၣ်ထီထီၣ်တၢ် ပှၤလၢအလဲလိာ်က့ၤဝဲဒၣ်သးသမူသ့ၣ်တဖၣ်သ့မ့ၢ်ဒၣ်ထဲကစၢ်သးဘိယွၤလီၤ. တမံၤအံၤန့ၣ်န့ၣ်ဒီး သရၣ်သရၣ်မုၣ်သ့ၣ်တဖၣ် လၢလဲၤဟ့ၣ်လီၤတ့ၢ်လံအသးလၢသုးခိၣ်ဖိတၢ်မၢလီၤကိးဂၤဒဲးကိးတီၤဒဲးန့ၣ်န့ၣ် ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု မၤယွၤအတၢ်ဖံးတၢ်မၤအိၣ်ဒီးတၢ်ဟ့ၣ်လီၤသးပာ်စီဆှံသးနီၢ်နီၢ်, ဒီးတဘျီဃီ တၢ်အုၣ်သးခီဖျိယွၤအကလုၢ်ကထါမ့ၢ်ဂ့ၤ, ခီဖျိတၢ်ရ့လိာ်မုာ်ဘၣ်ထွဲသကိးသးမ့ၢ်ဂ့ၤ, ဘၣ်ထွဲကိးကပၤဒဲး, တၢ်ဘၣ်ထွဲကိးကပၤဒဲး ကမ့ၢ်တၢ်ဘၣ်ထွဲလၢအစိာ် တၢ်ဒိၣ်ထီၣ်ထီထီၣ် တၢ်မူထီၣ်ဂဲၤထီၣ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်သးဘိယွၤဧၢ, ပလိၣ်ဘၣ်စ့ၢ်ကီးနတၢ်ဆိၣ်ဂ့ၤ လၢနကကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ပတၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်လီၤ. ဒ်ပသ့ၣ်ညါစ့ၢ်ကီးလၢခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် မူသကိးလဲၤသကိးတ့ၢ်လံတၢ် ခိၣ်နၢ်တဂၤဘၣ်တဂၤလၢတၢ်မၤသကိးတၢ်, ဒီးဒ်န့ၣ်အသိးသူၣ်ဘီၣ်သးစၢ်သ့ၣ်တဖၣ်, ဖိဒံဖိသၣ်သ့ၣ်တဖၣ်, ပအိၣ်ဒီးပဝဲၤကျိၤသ့ၣ်တဖၣ်လီၤ. စးထီၣ်လၢပိာ်မုၣ်ကရၢဝဲၤကျိၤမ့ၢ်ဂ့ၤ, ဒ်န့ၣ်အသိးခးတၢ်အဝဲၤကျိၤမ့ၢ်ဂ့ၤ, ဒီးဒ်န့ၣ်အသိးသးစၢ်ဝဲၤကျိၤ, ဒီးတၢ်အိၣ်ဆူၣ်အိၣ်ချ့ဝဲၤကျိၤ, ဒီးဒ်န့ၣ်အသိးတီဘျီကၠိ ဝဲၤကျိၤသ့ၣ်တဖၣ်လီၤ. အဃိဒီးပနာ်သပှၢ်ကတၢၢ်ဆၢလၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်န့ၣ်ဒီး ပမူသကိးလဲၤသကိးတ့ၢ်လံတၢ်အသိးန့ၣ်ဒီး ပမ့ၢ်အိၣ်နာ်က့လၢတၢ်အသနၢၣ်ဖိဘၣ်ဆၣ်နာ်က့ဒီး ပနာ်သပှၢ်ကတၢၢ်ဆၢလၢပှၤလၢအအဲၣ်ယွၤ, ပှၤလၢဆၢရ့ဒီးယွၤ, ပှၤလၢဆၢအိၣ်ဘူးဒီးယွၤသ့ၣ်တဖၣ်န့ၣ်န့ၣ်ဒီး ဟဲဝဲတုၤ, ဟဲဝဲသ့, ဟဲဝဲကဲလီၤ. အဃိဒီးပဆၢဂ့ၤဆၢဝါပှၤကိးဂၤဒဲး လၢပာ်သူၣ်ပာ်သးလၢတၢ်ရ့ဒီးယွၤ, လၢကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါခီဖျိယွၤအကလုၢ်ကထါစ့ၢ်ကီးန့ၣ်န့ၣ်ဒီး လၢတၢ်ရ့လိာ်မၤထွဲလိာ်သကိးသးန့ၣ်ဒီး ပသုတပဲာ်ဖးနီၤဖး ယတၢ်အိၣ်ဖှိၣ်နတၢ်အိၣ်ဖှိၣ်, ယတၢ်လီၢ်တၢ်ကျဲနတၢ်လီၢ်တၢ်ကျဲတဂ့ၤ. မ့မ့ၢ်တခီန့ၣ်န့ၣ်ဒီး ပကပာ်ပသးလၢကစၢ်ခရံာ်အခီၣ်ထံးမဲာ်ညါလၢတၢ်သးတဖျၢၣ်ဃီ, ကွၢ်တၢ်ဆူကစၢ်သးဘိယွၤအအိၣ်လိၤလိၤ, ဒီးဖဲကစၢ်ယွၤဟ့ၣ်ဒံးပှၤပသးသမူအဆၢကတီၢ်န့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်ယွၤအဂ့ၤဒီးအဂ့ၤကတၢၢ် လၢပတၢ်အိၣ်မူ လၢပတၢ်လဲၤကျဲကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တၢ်လၢအလိၣ်ကြၢးဒီးပတၢ်သးခုကစီၣ်တၢ်ဖံးတၢ်မၤန့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပကိးထီၣ်ယၢၤထီၣ်ဒၣ်လဲာ်တလၢာ်ဘၣ်, ဘၣ်ဆၣ်သနာ်က့ဒီးကစၢ်ထံၣ်ဒီးသ့ၣ်ညါန့ၣ်လီၤ. ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီးဒုးမူထီၣ်ဂဲၤထီၣ်ဘၣ်စ့ၢ်ကီးပတၢ်သးခုကစီၣ်တၢ်ဖံးတၢ်မၤ လၢပထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, ဖိလံၤ ပပှၤကလုာ်ပပှၤကညီ မိၢ်ပၢ် ဒီပုၢ်ဒီဝဲၢ်တဖၣ် လၢဖဲလၢသူၣ်လီၤဆီလီၤအသးအလီၢ်န့ၣ်ဒီး ကမူသကိးမၤသကိးတၢ်သးခုကစီၣ်တၢ်ဖံးတၢ်မၤ, အိၣ်ဒီးတၢ်အဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤဒီး တၢ်လၢအဝဲသ့ၣ်တဖၣ်မၤဝဲသ့န့ၣ်ဒီး ကမၤဝဲအဂ့ၤကတၢၢ်, ဒီးကဟ့ၣ်ထီၣ်တၢ်အဂ့ၤကတၢၢ်, ဒီးဖဲသူၣ်လီၤဆီလီၤအသးအလီၢ်န့ၣ်ဒီး ကလီၣ်ဖျါထီၣ်စ့ၢ်ကီးကစၢ်သးဘိယွၤအလၤကပီၤနီၢ်နီၢ်ကသ့န့ၣ် မၤစၢၤန့ၣ်တက့ၢ်. လၢပထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, တၢ်လၢပမၤအီၤသ့လၢယွၤအလၤကပီၤအဂီၢ်န့ၣ်ဒီး ပဆၢဂ့ၤဆၢဝါက့ၤ ပခိၣ်ပနၢ် ပှၤလၢဟ့ၣ်လီၤတ့ၢ်လံအသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, စးထီၣ်လၢတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး လၢတၢ်လီၢ်ကိးတီၤဒဲးန့ၣ်ဒီး ကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု သူၣ်လီၤတၢ်စူၢ်တၢ်နာ်အဂံၢ်ယီၢ်ယီၢ် အိၣ်မူတီဒီးကစၢ်သးဘိယွၤတုၤလၢတၢ်လၢတၢ်ပှဲၤတစု, ဒီးတဘျီဃီန့ၣ်ဒီး သ့ၣ်လၢသူၣ်လီၤဝဲန့ၣ် ကမ့ၢ်ဒၣ်သ့ၣ်လၢ အအိၣ်ဝဲဒၣ်လၢ ထံနံၤ လၢအီဘၣ်ဝဲဒၣ်ထံဒီးအလၢ်သံကစဲး ဒီးတလီၤညွံးဘၣ်ဝဲဒၣ်အသိးန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ စၢ်ဖိမုၣ်ဖိခွါ ဖိလံၤပျဲၢ်ဘီၣ်လၢတၢ်လီၢ်ကိးတီၤဒဲး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု ဂုၤထီၣ်ပသီထီၣ် ဒီးမူမၤယွၤအတၢ်ဖံးတၢ်မၤ အိၣ်ဒီးတၢ်ဟ့ၣ်လီၤသးပာ်စီဆှံသးနီၢ်နီၢ်ဒီး ကစၢ်ယွၤကဒုးမူထီၣ်ဂဲၤထီၣ်ဘၣ်စ့ၢ်ကီးပတၢ်သးခုကစီၣ်တၢ်ဖံးတၢ်မၤလၢဟီၣ်ခိၣ်ဒီဘ့ၣ်ညါကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, တၢ်လၢအလိၣ်အကြၢးဒီးပတၢ်သးခုကစီၣ်တၢ်ဖံးတၢ်မၤ အိၣ်ဒံးဝဲဒၣ်အါမးန့ၣ်လီၤ. ပကိးထီၣ်ယၢၤထီၣ်တလၢာ်ဘၣ် ကစၢ်ထံၣ်ဒီးသ့ၣ်ညါန့ၣ်လီၤ. တၢ်လၢပကိးထီၣ်ယၢၤထီၣ်မ့ၢ်ဂ့ၤ, တၢ်လၢပတကိးထီၣ်ယၢၤထီၣ်ဒီး အိၣ်လၢတဲာ်သ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကမၤပှဲၤက့ၤ, ကစၢ်ကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ်တက့ၢ်. ပကိးထီၣ်ဃ့ထီၣ်လၢကစၢ်သးဘိယွၤစ့ၢ်ကီးန့ၣ်ဒီး တမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပှဲၤဘၣ်. ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့တၢ်လၢပပၢ်သးဘိယွၤပကစၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မးလၢ ဆှၢပှၤ ဘူၣ်ဘံပှၤလၢတၢ်ထုကဖၣ်အဃိန့ၣ်လီၤ. ဒီးခဲအံၤန့ၣ် ပကဟ့ၣ်လီၤကဒီးတၢ်ဆၢကတီၢ်လၢပသရၣ်စိပှဲၤအစုပူၤန့ၣ်လီၤ. နၢ်ဟူကစီဒီသ့ၣ်နီၤ, ယဆိကမိၣ်လၢသုကနၢ်ဟူယၤကစီဒီ. အဆိန့ၣ်စံးဘျုးဘၣ်ကစၢ်ယွၤအဘျုးဖးဒိၣ်မး, ဒီးစံးဘျုးဘၣ်သရၣ်ဒိၣ် လၢဟ့ၣ်ယၤတၢ်ဆၢကတီၢ်, အဝဲတဲယၤဒီးယသးခုလီၤ. ယဆိကမိၣ်သးလၢယ connection ဒီးဆီထံးသီန့ၣ် လီၤတူၢ်ကွံာ်ဝဲဒၣ် တၢ်ဆၢကတီၢ်ဖိနီၤ. နာ်က့လၢကစၢ်ယွၤအဘျုးအဖှိၣ်ဒီးခဲအံၤ သရၣ်ဒိၣ်ဟ့ၣ်ယၤတၢ်ခွဲးတၢ်ယာ်ဒီးယသးခု, ဒီးလၢ Dawn Prayer Walk ဒီးယနုာ်လီၤကွၢ်လၢ YouTube ဒီးယကနၣ်တၢ်တုၤလၢခဲအံၤလီၤ. ဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢကစၢ်ယွၤမၤတၢ်ဒိၣ်လၢပဂီၢ်, ဒီးသရၣ်ဒိၣ်တဲယၤလၢ တၢ်ဒုးတၢ်အီၣ် လၢဆိကမိၣ်တၢ်ဒုးတၢ်အီၣ်အဂ့ၢ်တခါအံၤ ဆီထံးသီမၤဝဲဒၣ် ကွဲသရၣ်သမါလၢဂီၢ်မုၢ်ဂီၢ်ပၤဒီး ဆိကမိၣ်ချီအိၣ်ဝဲ တၢ်ဒုးတၢ်အီၣ်အထံဒီး ဆိကမိၣ်အိၣ်ဝဲ ချီအိၣ်ဝဲနၢ်ပၢၢ်ဝဲလၢာ်ဘၣ်ယၤအံၤ, ဒီးယဃုထၢထီၣ်ဒၣ် လံာ်စီဆှံဖိမုၢ်ဆ့ၣ်မုၢ်ဂီၤဖိတတီၤ, ဒီးယကတဲဒၣ်တၢ်လၢအအိၣ်လၢယပူၤသ့ၣ်တဖၣ် လၢဘၣ်ဃးဒီး တၢ်လဲၤခီဖျိ လၢပလဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်, ဒီးအဃိသတးဒီး လၢတၢ်ခဲလၢာ်အဖီခိၣ်န့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်မး, မ့ၢ်ကလၢဂီၤခီ တၢ်ကစီၣ်မ့ၢ်ဂ့ၤ, တၢ်ထုကဖၣ်လၢပှဲၤမ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒီးပသရၣ်လုၢ်ဒိၣ်အတၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, ဒီးတၢ်အုၣ်သးမ့ၢ်ဂ့ၤ, တကတီၢ်ဘၣ်တကတီၢ်န့ၣ် လၢတၢ်ခဲလၢာ်အဖီခိၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်, ဒီးတကတီၢ်ညါအံၤစ့ၢ်ကီးန့ၣ် ကမ့ၢ်ကဒါက့ၤတၢ်ဒုးသ့ၣ်နီၣ်ထီၣ်က့ၤလိာ်ပသး လၢတၢ်ဂ့ၢ်ဖိလၢ ပကြၢးစိာ်မူစိာ်ဂဲၤအီၤ တဆံးတက့ၢ်န့ၣ်လီၤ. ယက share screen တစဲးဖိနီၤ ဝံသးစူၤ. တၢ်ဂ့ၢ်ခိၣ်တီလၢတနံၤညါအံၤနီၤ ယအဲၣ်ဒိးဆိကမိၣ်သကိးအီၤဒီး ယပာ်လီၤတၢ်ဂ့ၢ်ခိၣ်တီလၢ The Promise of Fasting နီၤ. ပမၤတၢ်ဒုးတၢ်အီၣ်တၢ်အီလီၤနီၤ. နာ်က့လၢအပူၤန့ၣ် လၢတၢ်ဒုးတၢ်အီအပူၤန့ၣ် ကစၢ်ယွၤအၢၣ်လီၤအီလီၤတၢ်ဒီး ပှၤလၢအဒုးတၢ်အီၣ်တၢ်အီသ့ၣ်တဖၣ်မ့ၢ်တၢ်မနုၤအိၣ်လဲၣ်နီၤ. အဝဲန့ၣ်မ့ၢ်တၢ်တခါလၢပကဃိထံအီၤတဆံးတက့ၢ်ဖိ. ဒီးလံာ်စီဆှံအခီၣ်တဃၣ်ဒီး ယဟံးဃာ်လီၤလၢညီနုၢ်လၢပသ့ၣ်ညါအါ လၢလံာ်ဝံယၡါယၤအဆၢဒိၣ် 58 အဆၢဖိ 6 တုၤလၢ 14. အဝဲမ့ၢ်တၢ်ဂ့ၢ်အခီၣ်တဃၣ်ဖိ, ဒီးတချုးယလဲၤလၢတၢ်ဂ့ၢ်အဝဲအံၤအီၤန့ၣ် ယအဲၣ်ဒိးပာ်ဖျါ တၢ်ဂ့ၢ်ဖိတဆံးတက့ၢ် လၢ ပအိၣ်မူသကိး လဲၤသကိး ဖံးသကိး မၤသကိး တၢ်လၢပှၤသိၣ်လိပှၤညီနုၢ်န့ၣ် တဲဝဲဒၣ် ပဘၣ်နာ်ကစၢ်ယွၤလီၤနီၤ. အဝဲန့ၣ်မ့ၢ်တၢ်လၢအကါဒိၣ် ဒီးပဘၣ်က့ၤသံကွၢ်လီၤပသး, ဘၣ်က့ၤသံကွၢ်လီၤပသးစ့ၢ်ကီးလၢ မ့ၢ်ပနာ်ကစၢ်ယွၤကစီဒီဧါဘၣ်ဝဲန့ၣ်. အဝဲန့ၣ်မ့ၢ်တၢ်ဂ့ၢ်လၢအခီၣ်ထံးတပတီၢ် ဒီးထီဘိတဘိအံၤဃီန့ၣ် ပှၤတဲဝဲလၢ ပာ်ဒိၣ်ထူပာ်ဒိၣ်ယွၤ, အဲၣ်ထူအဲၣ်ယွၤ, သ့ၣ်ညါထူသ့ၣ်ညါယွၤ, အဝဲန့ၣ်မ့ၢ်တၢ်လၢအကါဒိၣ်. လၢတၢ်နာ်မ့ၢ်တအိၣ်န့ၣ် မ့ၢ်ဝဲဒၣ်တၢ်ခီၣ်တဃၣ်တခါလၢအကါဒိၣ်မး လၢပကလဲၤတၢ်ဆူညါအဂီၢ်လီၤ. ဒီးဖဲဒီး ယအဲၣ်ဒိးမၢပဆိကမိၣ်အါထီၣ်ကဒါက့ၤနီၤ, တၢ်ဂ့ၢ်ခံမံၤတမံၤဖဲအံၤန့ၣ်မ့ၢ် ကစၢ်ယွၤအကလုၢ်ကထါစ့ၢ်ကီးန့ၣ်မ့ၢ် ပနာ်အီၤကစီဒီဧါ. အဝဲန့ၣ်မ့ၢ်တၢ်တခါလၢအကါဒိၣ်လီၤ. ပဒိၣ်ထီၣ် တကတီၢ်ဘၣ်တကတီၢ်န့ၣ် ယပလၢၢ်ဘၣ်လၢ ပှၤသိၣ်လိပှၤလၢပဘၣ်နာ်ကစၢ်ယွၤ, ပဘၣ်အဲၣ်ကစၢ်ယွၤ, ပဘၣ်ပျံၤကစၢ်ယွၤ. နာ်က့န့ၣ် ပှၤတဟံးစုနဲၣ်ကျဲပှၤလိၤလိၤလၢပဘၣ်နာ်စ့ၢ်ကီး ကစၢ်ယွၤအကလုၢ်ကထါန့ၣ် ယထံၣ်လၢပှၤတဲ ပှၤတဲဒ်ပှၤကတဲဧါ, ယကစှၤဘၣ်ယၤ ဒီးအဂၤတမံၤအံၤန့ၣ်န့ၣ် မၤသးလၢကစၢ်ယွၤအကလုၢ်ကထါဒီးကစၢ်ယွၤန့ၣ် မၤသးဒ်ကစၢ်ယွၤအကလုၢ်ကထါန့ၣ် အပတီၢ်ဖုၣ်န့ၢ်ဒံးကစၢ်ယွၤတစဲးဖိဧါ, လၢပဒိၣ်ထီၣ်ဘၣ်အဘၢၣ်ကဝီၤလၢပဖိသၣ်အဆၢကတီၢ် ပမ့ၢ်ထိၣ်သတြီၤကွၢ်ကစၢ်ယွၤအကလုၢ် ကစၢ်ယွၤဒီးကစၢ်ယွၤအကလုၢ်ကထါန့ၣ် ပကတိၤအါဒၣ်လၢကစၢ်ယွၤအဂ့ၢ် သနာ်က့န့ၣ်မ့ၢ်တၢ်ခံခါအံၤ နထုးလီၤဖးအီၤတသ့ဘၣ်, မ့ၢ်တၢ်လၢအလဲၤသဃဲၤသဃဲၤ, ကစၢ်ယွၤလၢနတထံၣ်အီၤတဂၤ နကနာ်အီၤအဂီၢ်န့ၣ် ကစၢ်ယွၤအကလုၢ်ကထါလၢအိၣ်လၢနမဲာ်ညါ နနာ်အီၤမ့ၢ်တသ့န့ၣ် အဝဲကဟဲစိာ်နၤတၢ်ကီတၢ်ခဲ. ဒီးတၢ်သၢထံၣ်လၢယအဲၣ်ဒိးမၢပဆိကမိၣ်အါထီၣ်ကဒါက့ၤန့ၣ် မၤသးလၢကစၢ်ယွၤအကလုၢ်ကထါအပူၤန့ၣ် အိၣ်ဒီးကစၢ်ယွၤအတၢ်အၢၣ်လီၤအီလီၤ, ကစၢ်ယွၤအတၢ်အၢၣ်လီၤအီလီၤလၢကစၢ်ယွၤအကလုၢ်ကထါအပူၤသ့ၣ်တဖၣ်န့ၣ် မ့ၢ်ပနာ်အီၤကစီဒီဧါ. အဝဲန့ၣ်မ့ၢ်တၢ်တခါလၢအကါဒိၣ်လီၤ. ဘၣ်မနုၤလဲၣ်န့ၣ် တၢ်အၢၣ်လီၤအီလီၤအိၣ်အါမး လၢပမ့ၢ်တစိာ်မူစိာ်ဂဲၤအီၤန့ၣ် အဝဲန့ၣ်န့ၣ် လၢနကထံၣ်တၢ်အၢၣ်လီၤအီလီၤဒ်အံၤသ့ၣ်တဖၣ်န့ၣ်န့ၣ် တအိၣ်လၢတၢ်လီၤဂာ် အိၣ်လၢကစၢ်ယွၤအကလုၢ်ကထါအပူၤလီၤ. အဝဲမ့ၢ်တၢ်တခါလၢပဒုးသ့ၣ်နီၣ်ထီၣ်က့ၤလိာ်ပသး, ဒီးမ့ၢ်တၢ်လၢအကါဒိၣ် ဒီးဆူမဲာ်ညါဖဲတစဲးအီၤန့ၣ် ယအဲၣ်ဒိးတဲန့ၣ် မ့ၢ်က ယတဲလၢ promise အဃိသတးန့ၣ် တၢ်လၢယအဲၣ်ဒိးတဲဖဲန့ၣ် ကစၢ်ယွၤအ promise, the meaning of the promise of God. အဝဲန့ၣ်ဖဲန့ၣ် မ်ကလၢသရၣ်လုၢ်ဒိၣ်တဲဝဲကျါဒီးပာ်တနီၤအံၤ, နာ်က့ယအဲၣ်ဒိးတဲဖဲန့ၣ် ကစၢ်ယွၤအၢၣ်လီၤအီလီၤတၢ်ဒီး ကစၢ်ယွၤ promise ဝဲဒၣ်စီၤအၤဘြၤဟၣ် လၢတၢ်ပညိၣ်တၢ်ကွၢ်စိကလၢထီၣ်ပှဲၤထီၣ်အဂီၢ်န့ၣ် အဝဲကဘၣ်ခိးဝဲဒၣ် 25 နံၣ်, ဒီးခိးဝဲအသးတစူၤဘၣ်န့ၣ်, ခိးဝဲလၢ 25 နံၣ်အဆၢကတီၢ်န့ၣ် မၤသးလၢ တၢ်ကမၣ်ဟိအိၣ်ထီၣ်မး, အဝဲသ့ၣ်ဒီမါခံဂၤတၢၣ်ပီၣ်လီၤအသး, တၢ်တပျံၤတပျၢ်အိၣ်ဝဲဒၣ်, စီၤတၢ် 25 နံၣ်နာ်က့န့ၣ် တမ့ၢ်တၢ်ကလီကလီဘၣ်, ခိးတဲာ်သးဘၣ်, အဝဲန့ၣ်မ့ၢ်တၢ်လၢအကါဒိၣ်, ဒ်န့ၣ်အသိးလီၤ. မ့ၢ်သးကလၢစီၤယိၤသးတၢ်အိၣ်မူအဂဲၤအပူၤ ဖဲလၢဟးထီၣ်လၢဟံၣ်ဒီးကဲထီၣ်ကဒါက့ၤ စီၤပၤခံဂၤတဂၤ, တၢ်ဆၢကတီၢ်န့ၣ် တမ့ၢ်တၢ်လၢအဖုၣ်ဘၣ်, တၢ်ဆၢကတီၢ်န့ၣ် တံာ်တာ်ဝဲဒၣ် 13 နံၣ်ညါ, မ့ၢ်ဟးထီၣ်လၢဟံၣ်ဆၢကတီၢ် ဘၣ်သ့ၣ်သ့ၣ်ကအိၣ်ဝဲဒၣ် 17 နံၣ်သု, ဒီးကဲထီၣ်ပှၤခိၣ်ပှၤနၢ်ဆၢကတီၢ်န့ၣ် ကအိၣ်နံၣ် 30, မ့ၢ်ကဲပတဲလၢစီၤအၤဘြၤဟၣ်လၢကစၢ်ယွၤကိးထီၣ်ဆၢကတီၢ်ဒီး ကစၢ်ယွၤအၢၣ်လီၤအီလီၤတၢ်ဒီးအီၤန့ၣ် ဖဲန့ၣ်အသးကအိၣ် 75 နံၣ်သုနီၤ, ဖဲလၢအသးအိၣ်ဘၣ်နံၣ် 100 မးဒီး ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်လၢထီၣ်ပှဲၤထီၣ်ဝဲဒၣ်. တၢ်မ့ၢ်ကပတဲလၢစီၤယိၤသးစ့ၢ်ကီးန့ၣ် မံမီၢ်တၢ်, တၢ်မံမီၢ်, တၢ်မံမီၢ်သ့ၣ်တဖၣ် လၢကစၢ်ယွၤကတဲာ်ကတီၤန့ၢ်အီၤကလၢထီၣ်ပှဲၤထီၣ်အဂီၢ်န့ၣ် ကဘၣ်ဟ့ၣ်ဝဲတၢ်ဆၢကတီၢ်. ဒ်န့ၣ်အသိးလီၤ စီၤဒၤဝံးကစၢ်ယွၤဖှူအီၤဝံၤန့ၣ် တကဲထီၣ်စီၤပၤတဘျီဃီဘၣ်. အဝဲလၢအနံၣ် 30 မးကဲထီၣ်ကဒါက့ၤစီၤပၤန့ၣ် ကဘၣ်ခိးဝဲဒၣ် 15 နံၣ်. ဖဲအံၤန့ၣ် တၢ်လၢယအဲၣ်ဒိးတဲအီၤန့ၣ် တၢ်လၢကစၢ်ယွၤအတၢ်အၢၣ်လီၤအီလီၤန့ၣ် ယဲတဂၤန့ၣ် ယပလၢၢ်ဘၣ်လၢ မ့ၢ်ဝဲဒၣ် process တခါအီၤနီၤ, process တခါ လၢကစၢ်ယွၤအၢၣ်လီၤအီလီၤခဲအံၤတဘျီဃီ, ကစၢ်ယွၤဖှူအီၤခဲအံၤတဘျီဃီ, ကစၢ်ယွၤဟ့ၣ်အီၤတၢ်မံမီၢ်ခဲအံၤတဘျီဃီဒီး ကကဲထီၣ်ကဒါက့ၤတဘျီဃီဒ်တမ့ၢ်ဘၣ်. မၤသးလၢကဘၣ်ဟ့ၣ်တၢ်ဆၢကတီၢ်, ဘၣ်ဟ့ၣ်တၢ်ဆၢကတီၢ်ဖးယံာ်ဖိညါ. အဝဲမ့ၢ်တၢ်တမံၤလၢယအဲၣ်ဒိးဒုးဘၣ်ထွဲက့ၤအီၤလၢမုၢ်မဆါတနံၤညါအံၤ လၢပတၢ်လဲၤခီဖျိအပူၤ တဂီၤညါအံၤပနၢ်ဟူဘၣ်စ့ၢ်ကီး ပအဲၣ်ဒိးဆၢထံၣ်တၢ်လၢအလီၤဆီလီၤ. မ့ၢ်ပဘၣ်ခိးအီၤထဲလဲၣ်, ပဘၣ်ကတဲာ်ကတီၤပသးထဲလဲၣ်ဒီး ပတသ့ၣ်ညါဘၣ်. အဝဲမ့ၢ် process တခါလီၤ. သနာ်က့န့ၣ် ပဃုကဒါက့ၤတၢ်လၢ ကစၢ်ယွၤအတၢ်အၢၣ်လီၤအပူၤ တၢ်လၢကစၢ်ယွၤတမၤဒ်တအိၣ်ဘၣ်. နာ်က့ကမၤဝဲဒၣ်, နာ်က့န့ၣ်ယအဲၣ်ဒိးတဲလၢ အဝဲအိၣ်လၢ process အပူၤ ကမၤဝဲ ကမၤဒ် ကမၤဝဲလီၤတံၢ်လီၤဆဲးလီၤ. နာ်က့န့ၣ် ပဝဲသ့ၣ်တဖၣ်န့ၣ် ပကဘၣ်ခိးနီၤ. ဒီးဖဲဒီး ဘၣ်မတၤယဘၣ်တဲဒ်လဲၣ်န့ၣ် ယမၤန့ၢ်ကလီၤဝါတၢ်ကတိၤဖိတဖျၢၣ်ခံဖျၢၣ်ဖိ, ဖဲန့ၣ်လၢ Teilhard de Chardin အဝဲကွဲးဝဲဒၣ် patient trust နီၤ, အဝဲကွဲးဝဲဒၣ်ထါဖိမ့ၢ်နီၤ. ဖဲန့ၣ်ကျါန့ၣ် အတၢ်ကတိၤအကျါတဖျၢၣ်လၢ အဝဲန့ၣ်တဲဝဲဒၣ် trust the slow work of God မ့ၢ်နီၤ. အဝဲန့ၣ် မ့ၢ်တၢ်လၢအမၤမုာ်ယၤ ဒီးဖဲထံယမၤအါထီၣ်ဘၣ်နီၤ, မ့ၢ်ကယတဲလၢယမၤအါထီၣ် လၢယဂီၢ်ဒၣ်ယဲန့ၣ် keep trusting in the slow work of the promise of God. ကစၢ်ယွၤတၢ်အၢၣ်လီၤအီလီၤဒ်အိၣ်လီၤ. ဒ်တၢ်ဆၢကတီၢ်မ့ၢ်ဘၣ်န့ၣ် တၢ်လၢတဘၣ်ကစၢ်ယွၤအသးသ့ၣ်တဖၣ်န့ၣ် ကပူၤကွံာ်ဝဲဒၣ်လီၤ. နာ်က့ ဖဲလၢပလဲၤခီဖျိအီၤအဆၢကတီၢ်အဝဲန့ၣ်န့ၣ် အဆင်တပြေ အဆင်တပြေနီတစဲးဘၣ်. သနာ်က့န့ၣ် အဝဲန့ၣ် လၢကလီၤဝါလံာ်ဖိတကျိၤတသိၣ်လိပှၤလၢ keep trusting လီၤ, လဲၤစ့ၢ်ကီးကစၢ်မဲာ်ညါ, သးဒ့ဒီတဂ့ၤ, သးဒ့ဒီလၢ ကစၢ်ယွၤအတၢ်အၢၣ်လီၤအီလီၤအဖီခိၣ် လၢကမၤဝဲကယီကယီန့ၣ် သးဒ့ဒီတဂ့ၤ. ဒီးခံထံၣ်တထံၣ်ယကွဲးဖဲန့ၣ် The promise of God is not in a hurry. အဝဲန့ၣ်မ့ၢ်တၢ်လၢအကါဒိၣ်, တၢ်လၢကစၢ်ယွၤအၢၣ်လီၤအီလီၤလၢကမၤဝဲသ့ၣ်တဖၣ်န့ၣ် ဝဲဒၣ်မၤသးပခီၣ်တကဲလၢၤဒီး ပတဲလၢမၤချ့ချ့, နာ်က့န့ၣ် မုၢ်ကမ့ၢ်ကွၢ်ကဒါက့ၤလၢပဟ့ၣ်တၢ်ဒိမုၢ်ကလၢပှၤသၢဂၤ ဖဲန့ၣ်န့ၣ် အဝဲသ့ၣ်ကဘၣ်ခီဝဲဒၣ်လီၤ. ခဲအံၤပခီၣ်အိၣ်ပှဲၤနံၣ်လဲၣ်, ဘၣ်သ့ၣ်သ့ၣ် လၢအပူၤကွံာ်ပခီၣ်အိၣ်လၢအနံၣ် 50, 60 လံဧါ, ဒီးခဲအံၤဒ်ပဆဲးခီကဒီး 3 နံၣ် 4 နံၣ် 4 နံၣ်ဘျဲၣ်ထီၣ်အံၤ နာ်က့ဒ်ဒီး အဝဲမ့ၢ်တၢ်တမံၤလၢကစၢ်ယွၤကမၤကစီဒီ, နာ်က့န့ၣ်မၤသးကစၢ်ယွၤ is not in a hurry. အဝဲန့ၣ်န့ၣ် မ့ၢ်တၢ်တမံၤလၢယအဲၣ်ဒိးတဲဆိတစဲး ခဲအံၤယက့ၤဖီၣ်ထီၣ်ကဒါက့ၤ ယတၢ်ကတိၤဖိခံဖျၢၣ်အံၤ လၢယတဲဒံးအီၤဖဲန့ၣ်လီၤ. ဒီးဖဲဒ် တၢ်လၢယအဲၣ်ဒိးတဲအီၤန့ၣ်ဒီး တုၤလၢခဲအံၤဒီးပတၢ်အိၣ်ဖှိၣ်သ့ၣ်တဖၣ် ပမၤဝဲဒၣ် တၢ်ဒုၣ်တၢ်အီၣ်ဘါထုကဖၣ် အဝဲမ့ၢ် လိၣ်ကစီဒီ လိၣ်ကစီဒီ ပဘၣ်သံကွၢ်လီၤ. ဒီးမ့ၢ်လိၣ်, လိၣ်အဃိသတးဒီးပမၤန့ၣ် လိၣ်ကစီဒီ, ဘၣ်မနုၤအဃိသတးလိၣ်လဲၣ်, ဘၣ်မနုၤအဃိသတးလိၣ်လၢပဘၣ်မၤတၢ်ဒုၣ်တၢ်အီၣ်ဘါထုကဖၣ်လဲၣ်. ဖဲယကွဲးဃာ်လၢ ပဝဲပအိၣ်လၢထံလီၢ်ကီၢ်ပူၤ ခဲအံၤဒ်မၤသးတၢ်လဲၤခီဖျိကွၢ်ဆၢၣ်မဲာ် အါမး, အါမးနဂံၢ်က့ၤအီၤတၢ်ဘှံးနသး, နာ်က့လၢတၢ်အါမးအကျါန့ၣ် ဖိပလံၤ ပှၤလၢသ့ၣ်ညါကစၢ်ယွၤမ့ၢ်ဂ့ၤ, တသ့ၣ်ညါကစၢ်ယွၤမ့ၢ်ဂ့ၤ, ဖိလံၤပသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဘၣ်လီၤတဲာ်လၢခ့ယုၢ်ကပူၤပူၤနီၤ, တၢ်နံၣ်လါလၢ 18 နံၣ်တုၤလၢ 35 နံၣ်လီၤ. ပှၤလၢသ့ၣ်ညါကစၢ်ယွၤအံၤ, ပှၤလၢတသ့ၣ်ညါကစၢ်ယွၤအံၤဘၣ်လီၤ. ဖဲအံၤပတဲဒ်ပသ့ၣ်နီၣ်က့ၤစီၤဒၤနံးယ့လး သ့ၣ်ညါကစၢ်ယွၤလီၤ. နာ်က့ဘၣ်လီၤလၢခ့ယုၢ်ကပူၤပူၤလီၤ. ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီကီခဲခဲအီၤ. သနာ်က့န့ၣ် ပလိၣ်ဘၣ်, ပလိၣ်ဘၣ်ပှၤဒ်သိးစီၤဒၤနံးယ့လးသ့ၣ်တဖၣ် လၢ ကသ့ၣ်ညါကစၢ်ယွၤ, ကပလၢၢ်ဘၣ်ကစၢ်ယွၤအိၣ်ဒီး အဝဲန့ၣ်လီၤသကိးလၢ လီၤလၢခ့ယုၢ်ကပူၤပူၤနာ်က့န့ၣ် မၤသးထူၣ်ဖျဲးသ့ လၢကစၢ်ယွၤအိၣ်ဒီး ဒီးပတဲဒ်တကတီၢ်ဃီဒီး လၢပအိၣ်လၢယတပၤအီၤ တၢ်လီၢ်တၢ်ကျဲလၢပဟဲအိၣ် ဟဲဆိၣ်လၢယတပၤအီၤ ခ့ယုၢ်ကပူၤတအိၣ်ဝဲ, အအိၣ်ဒီး ယဲယပလၢၢ်ဘၣ်လၢအိၣ်နီၤ အိၣ်ဒ်လဲၣ်န့ၣ်ခဲအံၤ ခီဖျိလၢ ဖါတံၢ်ဂီၤခိၣ်တဂၤအံၤ ကဲထီၣ်ကဒါက့ၤကီၢ်ခိၣ်ဝံၤအလီၢ်ခံန့ၣ် မၤသးလၢခဲအံၤ ဆိကမိၣ်ပှၤတမ့ၢ်တဂၤပှၤခံဂၤဘၣ်, ပှၤလၢအကကွဲၢ်, ကကွဲၢ်လၢအဆံညါသၢတၢ်ဘီဒု အဝဲသ့ၣ်န့ၣ် လီၤသကိးလၢခ့ယုၢ်ကပူၤပူၤ, ဘၣ်မနုၤလၢနကဘၣ် တၢ်က့ၤဆှၢကဒါက့ၤအီၤလၢအထံကီၢ်ဒၣ်ဝဲ ဂီၤမုၢ်ဂီၤပၤလီၤ. ပှၤတဒူၣ်န့ၣ် နၣ်ရံၣ်ခဲအံၤဖဲအံၤ အိၣ်လီၤလၢခ့ယုၢ်ကပူၤအခိၣ်ထီၣ်လီၤ. လီၤတဒူၣ်လီၤသကိးအံၤ အဃိသတးတၢ်လၢယအဲၣ်ဒိးတဲဖဲနအိၣ်လၢဖဲလဲၣ်ဂ့ၤဖဲလဲၣ်ဂ့ၤန့ၣ်, နအိၣ်လၢတၢ်ပၢတၢ်ပြးဖဲလဲၣ်ဂ့ၤတခါဂ့ၤတခါဂ့ၤန့ၣ် မၤသးလၢ ခ့ယုၢ်ကပူၤပူၤန့ၣ်အိၣ်လၢတၢ်လီၢ်ကိးတီၤဒဲးလီၤ. ပလဲၤခီဖျိကွၢ်ဆၢၣ်မဲာ်ဘၣ် ဒ်န့ၣ်, ဒီးခဲအံၤမ့ၢ်သးကွၢ်လၢပဝဲ လၢပဟဲ ဒီးမၤလိမၤဒိးတၢ်သ့ၣ်တဖၣ်စ့ၢ်ကီးန့ၣ် ပအိၣ်လၢစရီတဘ့ၣ်အပူၤ, ဆိကမိၣ်မဟါနံၤလီၤ, မဟါနံၤလီၤ တမ့ၢ်ကွၢ်ကဒါက့ၤတၢ်ကစီၣ်န့ၣ် ပအိၣ်လၢစရီဒ်သိးပှၤဂၤအပူၤလီၤ. ဘၣ်တၢ်ကွၢ်ဟုၣ်ကွၢ်စူၣ်ပှၤစဲလ့ၤကလး, အဝဲန့ၣ်မ့ၢ်တၢ်လၢယအဲၣ်ဒိးတဲလၢ ပအိၣ်ဒၣ်လီၤလၢခ့ယုၢ်အပူၤအခိၣ်ထီၣ်လီၤ. ဒီးအဃိသတးန့ၣ် ဘၣ်မနုၤအဃိသတးလၢ ပဘၣ်ဒုၣ်တၢ်အီၣ်တၢ်အီလဲၣ် လိၣ်အါန့ၣ်လိၣ်န့ၣ်, လိၤလၢပကထူၣ်ဖျဲးထီၣ်ကွံာ်, လိၤလၢကစၢ်ယွၤကအိၣ်ဒီးပှၤ လၢတၢ်လဲၤခီဖျိကွၢ်ဆၢၣ်မဲာ်အပူၤ ဘၣ်မနုၤလဲၣ်န့ၣ် ပှၤဂီၢ်မုၢ်ဂီၢ်ပၤသ့ၣ်တဖၣ်န့ၣ် ကဘၣ်လီၤလၢခ့ၣ်ကပူၤအီၤမး အဝဲမ့ၢ်တၢ်တမံၤ လၢပအဲၣ်ဒိးပာ်ဖျါထီၣ်အီၤလိၤလိၤနီၢ်ကီၢ် လၢပကမၤအီၤ, ပကမၤကဒီးအဆူညါ လၢတၢ်မၤသကိးသ့ၣ်တဖၣ်အဂီၢ်န့ၣ်လီၤ. လၢဆူမဲာ်ညါတခါဒ်ဒီးဖဲန့ၣ် ယအဲၣ်ဒိးတဲကဒါက့ၤနီၤ ဘၣ်မနုၤအဃိသတး ကစၢ်ယ့ၣ်ၡူးခရံာ် ဒုးတၢ်အီၣ်တၢ်အီလဲၣ်. ယမၤန့ၢ်က့ၤတၢ်ဂံၢ်တၢ်ဘါအီၤန့ၣ်ဒီး အဝဲတချုးလၢစးထီၣ်မၤဝဲဒၣ် mission မ့ၢ်နီၤ တၢ်သးခုကစီၣ်အတၢ်ဖံးတၢ်မၤဖးဒိၣ်, တချုးလၢအဝဲမၤဝဲဒၣ် အပၢ်တၢ်ဖံးတၢ်မၤဖးဒိၣ်န့ၣ် အဝဲကဘၣ်မၤဝဲဒၣ်တၢ်တမံၤ, အဝဲမ့ၢ်တၢ်ဒုးတ့ၢ်သနီၣ်က့ၤပှၤကိးဂၤဒဲးလီၤ. ပမ့ၢ်ဆၢတဲာ်လီၤပသးလၢပကမၤတၢ်ဖံးတၢ်မၤတမံၤမံၤလီၤတံၢ်လီၤဆဲးန့ၣ်, တၢ်ဂ့ၢ်ဆိကတၢၢ်လၢကစၢ်ယ့ၣ်ၡူးခရံာ်သိၣ်လိပှၤန့ၣ် ဘၣ်ထုးဖးကွံာ်ပသးဒီးဟီၣ်ခိၣ် လၢပဘၣ်ဟံးန့ၢ်တၢ်ဆၢကတီၢ်ဒီးကစၢ်ယွၤ. အဝဲန့ၣ်မးဒီးနကမၤန့ၢ် instruction လၢကစၢ်ယွၤအအိၣ်, ဒီးတၢ်လၢကစၢ်ယွၤအဲၣ်ဒိးဒုးသ့ၣ်ညါနၤန့ၣ် နကသ့ၣ်ညါဘၣ်က့ၤလီၤတံၢ်လီၤဆဲးလီၤ. မ့တမ့ၢ်ဒ်န့ၣ်ဒ်တၢ်လၢနကမၤဒ်တရှဲဘၣ်. အဝဲန့ၣ်မ့ၢ်တၢ်လၢကစၢ်ယ့ၣ်ၡူးခရံာ်သိၣ်လိပှၤ ဒီးခံမံၤတမံၤအီၤန့ၣ် တၢ်စိတၢ်ကမီၤလီၤ. တၢ်စိတၢ်ကမီၤလၢကစၢ်ယ့ၣ်ၡူးခရံာ် ဒုးသ့ၣ်ညါပှၤဖဲတခါန့ၣ် မ့ၢ်တၢ်လၢအလီၤသးစဲဒိၣ်မး လၢတၢ်ကမၤနၢၤကွံာ်ဝဲဒၣ် နီၢ်တၢ်လ့ပစီခဲလၢာ်ခဲဆ့လီၤ. ပက overcome ဝဲဒၣ် every temptation. အဝဲန့ၣ်မ့ၢ်တၢ်လၢအကါဒိၣ် လၢကစၢ်ယ့ၣ်ၡူးခရံာ်သိၣ်လိပှၤလၢ ဘၣ်မနုၤအဃိသတးလၢ ပဘၣ်မၤ တၢ်ဒုၣ်တၢ်အီလဲၣ်. ဘၣ်မနုၤအဝဲဘၣ်မၤဝဲဒၣ်လဲၣ်. အဝဲမၤဝဲဒၣ်န့ၣ် တၢ်တၢတခါန့ၣ်အိၣ်ဒီးတၢ်ပညိၣ်လီၤတံၢ်လီၤဆဲး လၢတၢ်သးခုကစီၣ် ခံမံၤတမံၤဒိးန့ၢ်က့ၤတၢ်စိတၢ်ကမီၤ လၢကလဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်လ့ပစီ အဝဲမ့ၢ်တၢ်လၢအကါဒိၣ် နအိၣ်လၢတၢ်လီၢ်ဖဲလဲၣ်ဖဲလဲၣ်ဂ့ၤန့ၣ် ဖဲလၢကလံၤလဲၤတုၤအလီၢ်, ဖဲလၢ media လဲၤတုၤအလီၢ်န့ၣ် တၢ်လ့ပစီအိၣ်လီၤ. တၢ်လ့ပစီညီကဒၣ်လီၤ. ဘၣ်သ့ၣ်သ့ၣ်နနုာ်လီၤဃုာ် နလဲၤဘါယွၤဒၣ်လဲာ်န့ၣ် တၢ်လ့ပစီပိာ်နခံတုၤလၢတၢ်ဘါယွၤသရိာ် တုၤလၢနက့ၤနုာ်လီၤလၢနလီၢ်မံဒၢးအပူၤလၢနကမံနာ်က့န့ၣ် တၢ်လ့ပစီလဲၤနုာ်လီၤဒီးမံသကိးဒီးနၤအိၣ်လီၤ. ဘၣ်ဒီးယသံကွၢ်ကွၢ်ပှၤသူၣ်ဘီၣ်သးစၢ်ဖံသ့ၣ်တဖၣ် လၢသုအိၣ်လၢ ထံဒိၣ်ကီၢ်လဲၢ် သုအိၣ်လၢ တၢ်ဆဲးတၢ်လၤဃါဃုာ်သး ခဲလၢာ်အခၢၣ်သး လၢသုစိၤသုဆၢကတီၢ်လၢပှၤသးစၢ် လၢ တၢ်လီၢ်ဖံသ့ၣ်တဖၣ်န့ၣ် သံကွၢ်တၢ်လ့ပစီဒိၣ်ကတၢၢ်တၢ်မနုၤလဲၣ်. အဝဲသ့ၣ်တဲသကိးဝဲဒၣ် ဘၣ်သ့ၣ်ကအိၣ်အစှၤကတၢၢ်လၢ ဘံဘူစးဃာ်န့ၣ်ကအိၣ်လွံၢ်ခါ, တၢတခါဒီးဘၣ်ဃးလၢမုၣ်ခွါ, မုၣ်ခွါအတၢ်ရ့လိာ်ဘၣ်ထွဲ ဘံဘူစးဃာ်ဒိၣ်မး, ဒီးခံခါတခါန့ၣ် ဘၣ်ဃးလၢ တၢ်သူကသံၣ်မူၤဘှီး, ဘံဘူစးဃာ်ဒိၣ်မး, ဒီးတၢ်သၢမံၤတမံၤန့ၣ် မၤသးတၢ်တၤကျိာ်တၢ်စ့လီၤ. အဲၣ်ဒိးဃုကျိာ်စ့လၢ အညီလၢမၤန့ၢ်စ့ညီညီဒီးချ့ချ့, ဒီးတၢ်လီၢ်တၢ်ကျဲတဒူၣ်န့ၣ်န့ၣ် မုာ်မးမုာ်လီၤ တဲဝဲဒၣ် ကတဲဝဲဒၣ် ဘဲဘဲဆၢဆၢညါ လဲၤသကိး, အဝဲန့ၣ် ဒီးအဂၤတခါန့ၣ်ကျိာ်စ့လီၤမး, ကျိာ်စ့န့ၣ် မၤသးလၢ ဒိၣ်ထီၣ်ဘၣ် ဒီးထံၣ်တၢ်အါ, ဒီးတၢ်လီၢ်တၢ်ကျဲဝဲန့ၣ် ပှၤဆါအီၣ်ဝဲဒၣ် တၢ်အါကလုာ်အါမျိုး လၢဟဲပၢၢ်ထီၣ်အသီအသီသ့ၣ်တဖၣ်, ဆါအီၣ်ဝဲဒၣ် brand သ့ၣ်တဖၣ်, ဆါအီၣ်ဝဲဒၣ် model သ့ၣ်တဖၣ်, အဝဲန့ၣ်န့ၣ် အဝဲသ့ၣ်အဂီၢ်န့ၣ် ကဲထီၣ်တၢ်လ့ပစီဖးဒိၣ်, ဒီးလၢတၢ်ဝဲန့ၣ်အဃိသတးန့ၣ် တၢ်ပညိၣ်တၢ်ကွၢ်စိသ့ၣ်တဖၣ် လၢအဝဲသ့ၣ်ပညိၣ်ကွၢ်စိန့ၣ် တတုၤထီၣ်ထီၣ်ဘၣ်, ထဲလူၤပိာ်ဝဲဒၣ်တၢ်တဒူၣ်န့ၣ်ခံန့ၣ် မၤသးဘၣ်ကီဘၣ်ခဲအါမး, အဝဲတဲလီၤတဲဖဲလၢ တၢ်လ့ပစီအိၣ်လီၤ, တၢ်လ့ပစီအိၣ်, အဃိသတးန့ၣ် ဘၣ်မနုၤအဃိသတး ကစၢ်ယ့ၣ်ၡူးခရံာ် ဟံးစုနဲၣ်ကျဲပှၤန့ၣ် ပကဘၣ်မၤအီၤ လၢပကလဲၤခီဖျိအကန့ၢ်အဂီၢ်, မ့တမ့ၢ်လၢ ကစၢ်ယ့ၣ်ၡူးခရံာ်မၤစၢၤပှၤန့ၣ် အဝဲကမ့ၢ်တၢ်ကီတၢ်ခဲတမံၤ လၢပကလဲၤခီဖျိကွၢ်ဆၢၣ်မဲာ်အီၤ, တဲခီၣ်ထံးဖိဖဲတစဲး ဒီး လၢ မ့ၢ်ကပတဲလၢကစၢ်ယွၤအတၢ်အၢၣ်လီၤအီလီၤ လၢအဘၣ်ဃးဒီးတၢ်ဒုၣ်တၢ်အီၣ်, မ့ၢ်လၢကစၢ်ယ့ၣ်ၡူးခရံာ် သိၣ်လိနဲၣ်လိပှၤအပူၤန့ၣ်မ့ၢ် အိၣ်ကစီဒီတၢ်ဝဲန့ၣ်, ဘၣ်ဃးလၢ the promise of fasting လၢကစၢ်ယ့ၣ်ၡူးခရံာ်တဲပှၤ, ကစၢ်ယ့ၣ်ၡူးခရံာ်သိၣ်လိဝဲ, မ့ၢ်ကွၢ်ကဒါက့ၤလၢ တၢ်ကစီၣ်လၢတၢ်လူၢ်ခိၣ်, လၢလံာ်မးသဲအဆၢဒိၣ် 6 အဆၢဖိ 16 တုၤလၢ 18 ဖဲန့ၣ် တဲဝဲဒၣ်လၢ တုၤသုဒုးတၢ်အီၣ်တၢ်အီဒီး သုတမၤသုမဲာ်အုၣ်သပှီၤဒ်ပှၤလီတၢ်အသိးန့ၣ်တဂ့ၤ. လၢပလံာ်စီဆှံသးပှၢ် လံာ်စီဆှံလၢပဖးအီၤတဘ့ၣ် သူအီၤလၢပှၤလီတၢ်, မ့မ့ၢ်လၢခ့ခါကျိာ်အီၤန့ၣ် သူဝဲဒၣ်လၢပှၤပာ်မၤအသးတဖၣ်မၤဝဲအသိး, နကလီၤဝါဒီးသူအီၤလၢ hypocrite လီၤ. အဝဲန့ၣ် ပှၤလၢအပာ်မၤအသးသ့ၣ်တဖၣ်အသိးန့ၣ်တဂ့ၤ. ဒီးတဲဝဲဒၣ် အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဒ်သိးအကဒုးတၢ်အီၣ်တၢ်အီန့ၣ် ကအိၣ်ဖျါလၢပှၤကညီအမဲာ်ညါဒီးမၤအုၣ်သပှီၤအမဲာ်လီၤ. ယစံးဘၣ်တဲဘၣ်သုတီတီ အဝဲသ့ၣ်တဖၣ်န့ၣ် န့ၢ်ဘၣ်အဘျုးလီၤ. မ့မ့ၢ်နဲဒၣ်အံၤ, တုၤနဒုးတၢ်အီၣ်တၢ်အီဒီး ဒ်သိးနဒုးတၢ်အီၣ်တၢ်အီန့ၣ် သုတအိၣ်ဖျါလၢပှၤကညီအမဲာ်ညါတဂ့ၤ. ဒ်သိးအကအိၣ်ဖျါလၢ နပၢ်အိၣ်လၢတၢ်ခူသူၣ်အမဲာ်ညါဒီးသုးနခိၣ်, ဒီးပျၢ်နမဲာ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်နတၢ်လီၤ. မၤသးလၢတၢ်တခါအံၤန့ၣ် ကစၢ်ယ့ၣ်ၡူးခရံာ်ဟ့ၣ်ဂံၢ်ဘါဝဲဒၣ် ပဘၣ်မၤအီၤ, ပဘၣ်မၤအီၤန့ၣ် ပဘၣ်မၤအီၤ, ပတဲလဲၣ် ဘၣ်မၤအီၤ, သုတမ့ၢ်လၢအဖျါလၢပှၤအမဲာ်ညါတဂ့ၤ. လၢတၢ်ကစုဒုအပူၤပဘၣ်မၤအီၤ, မၤသးန့ၣ် ကစၢ်ယွၤကွၢ်ဝဲဒၣ် ပသူၣ်ပသး, ဖဲအံၤဒ်ဒီးတဲဝဲဒၣ်, နပၢ်လၢအထံၣ်နၤလၢတၢ်ခူသူၣ် အဝဲန့ၣ်န့ၣ် ကဟ့ၣ်နၤ, so will reward you. ဖျါသးလၢ ဖဲန့ၣ် ကစၢ်ယွၤအတၢ်အၢၣ်လီၤအီလီၤအိၣ်လီၤ. မ့ၢ်တၢ်တခါလၢ ကစၢ်ယ့ၣ်ၡူးခရံာ်ဟ့ၣ်ဂံၢ်ဘါပှၤလၢပဘၣ်မၤအီၤ ကစၢ်မၤပျးပှၤ, နာ်က့န့ၣ် ဖဲလၢပမၤအီၤဆၢကတီၢ်န့ၣ် ပမၤအီၤဆၢကတီၢ်န့ၣ် ပဘၣ်မၤအီၤလၢအလီၤဆီ, ပဘၣ်မၤအီၤလၢတၢ်သုးဘူးပသးလၢကစၢ်ယွၤအအိၣ်လီၤတံၢ်လီၤဆဲး. ပမ့ၢ်မၤအီၤဒ်အံၤ လၢတၢ်ဆီၣ်လီၤသး, လၢတၢ်အဲၣ်ဘၣ်ကစၢ်ယွၤ, လၢတၢ်သူၣ်တုၤလီၤသးတုၤလီၤ, အန့ၣ် မၤသးလၢ ကစၢ်ယွၤကထံၣ်ဝဲဒၣ်, ဖဲလၢကစၢ်ယွၤထံၣ်ဝဲအဆၢကတီၢ်န့ၣ် တၢ်လၢ ကစၢ် တၢ်လၢပလိၣ်ဘၣ်သ့ၣ်တဖၣ်န့ၣ် ကစၢ်ယွၤကမၤလၢမၤပှဲၤန့ၢ်ပှၤ, အဝဲန့ၣ်မ့ၢ်တၢ်လၢပမၤလိန့ၢ်တၢ်လၢလံာ် ကစၢ်ယ့ၣ်ၡူးခရံာ်တဲတၢ်အကျါ လၢအဝဲအံၤပူၤန့ၣ်အိၣ်ဒီး ကစၢ်ယ့ၣ်ၡူးခရံာ်တၢ်အၢၣ်လီၤအီလီၤဃုာ်ဒီးပှၤ, သုမ့ၢ်မၤအီၤဒ်အံၤန့ၣ် သုကထံၣ်ဘၣ်အသူအသး အဘျုးအဖှိၣ်သ့ၣ်တဖၣ်န့ၣ်လီၤ. ဒီးဖဲဒ်ဒီးပကလဲၤကဒါက့ၤလၢလံာ်ယၡါယၤအဆၢဒိၣ် 58 အဆၢဖိ 6 တုၤလၢ 14 လီၤ. ဖဲန့ၣ်တချုးလၢပထံၣ်ဘၣ် ကစၢ်ယွၤအတၢ်အၢၣ်လီၤအီလီၤလၢတၢ်ဒုးတၢ်အီၣ်ပူၤန့ၣ်, တၢ်လၢအဆိကတၢၢ်ပထံၣ်န့ၣ် တၢ်လၢ ကစၢ်ယွၤမၢပှၤ, မၢပှၤ ပမၤ action ရၢအါမး, တချုးလၢ ပထံၣ်ဘၣ် ပပလၢၢ်ဘၣ်ဒံးဘၣ်န့ၣ် တၢ်လၢကစၢ်ယွၤမၢပှၤ, ဖဲန့ၣ်ယကွဲးလၢကစၢ်ယွၤ ကတိၤတၢ်, ယွၤအထးခိၣ်, ယွၤအထးခိၣ်ကတိၤတၢ်, တၢ်လၢပကဘၣ်မၤ, မ့ၢ်ကွၢ်ကဒါက့ၤလၢ ဆၢဖိ 6 န့ၣ်တဲဝဲဒၣ်, တၢ်ဒုးတၢ်အီၣ်တၢ်အီလၢအဘၣ်ယသးမ့ၢ်အံၤ, အဝဲတဲဒ်အံၤလီၤ, တၢ်လၢပကဘၣ်မၤန့ၣ်, တၢ်တခါန့ၣ် တၢ်ဃ့ၢ်လီၤကွံာ်တၢ်အၢအပျံၤ တဲဝဲဒၣ်, ကလီၤဝါကျိာ်ယဲတၢ်ရှဲဒိၣ်တစဲး, to loose the chains of injustice. ခံခါတခါန့ၣ် တၢ်ဘ့ၣ်လီၤကွံာ်တၢ်ဝံဃၢ တဲဝဲဒၣ်, သၢခါတခါန့ၣ် တၢ်မၤထူၣ်ဖျဲးပှၤဘၣ်တၢ်မၤအၢအီၤ, ဒီးလွံၢ်ခါတခါန့ၣ် တၢ်မၤကွၢ် တၢ်မၤကၢ်ကွံာ်နီၣ်ယိၤဘိကိးဘိဒဲး, ဖဲန့ၣ် အဝဲတဲဝဲဒၣ်ဒ်န့ၣ်, ဒီးနမ့ၢ်ကွၢ်ကဒါက့ၤဖဲအံၤဒ်ဒီး တၢ်တဆၢအံၤဒ်မၤသးလၢ မ့ၢ်တၢ်တမံၤလၢ အကီဒိၣ်မး, နာ်က့ဒီးဖဲလၢကလီၤဝါကျိာ်တဲ to set the oppressed free နီၤ, ဖဲဒီးဘၣ်သ့ၣ်သ့ၣ်လၢ ဘၣ်ဃးလၢနီၢ်ခိနီၢ်ခီ အဘၣ်ထွဲဒီးပှၤလိၤလိၤလီၤ တၢ်တခါအံၤန့ၣ်, နာ်က့ဒီးပမ့ၢ် ပတမ့ၢ်ပှၤသ့ၣ်တဖၣ်လၢ ပတဲလဲၣ် အမၤတၢ်အံၤလ့ၤတံၢ်လီၤတီၤသ့ဘၣ်, နာ်က့လၢသူၣ်လၢသးတကပၤန့ၣ် ဖဲန့ၣ်တဲဒၣ်မၤကၢ်ကွံာ်နီၣ်ယိၤဘိကိးဘိဒဲး, ပမၤကၢ်ကွံာ်သ့လၢသူၣ်လၢသးတကပၤန့ၣ် ပှၤလၢ အဘၣ်ဝံဘၣ်ယိးဝဲဒၣ်, ဘၣ်လီၤဖျိဝဲဒၣ်လၢ မုၣ်ကီၤလံၢ်အတၢ်စၢဃာ်သ့ၣ်တဖၣ်န့ၣ် ပဝဲလၢအမ့ၢ် ကစၢ်ယွၤအဖိလံၤသ့ၣ်တဖၣ်န့ၣ် ပကဘၣ်ဝံၢ်ဆၢထၢၣ်လီၤပသး, မၤစၢၤလီၤပသး, ဒီးပဘၣ်မၤကၢ်ကွံာ်နီၣ်ယံၤဘိသ့ၣ်တဖၣ်န့ၣ်, ဒီးပဘၣ်ဒုးထူၣ်ဖျဲးအဝဲသ့ၣ်, အဝဲန့ၣ်ဘၣ်ဃးလၢသူၣ်လၢသး, အဝဲန့ၣ်တချုးလၢနထံၣ်ဘၣ်ဒ်ကစၢ်ယွၤအတၢ်အၢၣ်လီၤအီလီၤန့ၣ် တၢ်မၢပှၤတၢ်တခါအံၤ, တၢ်မၢလီၤအဝဲအံၤ, ကစၢ်ယွၤအထးခိၣ်ကတိၤတၢ်အဝဲန့ၣ်မ့ၢ်တၢ်လၢအကီတခါ ဒီးပမ့ၢ်သးကအၢၣ်လီၤလိၤန့ၣ် ဘၣ်ဃးလၢတၢ်တကပၤအံၤစ့ၢ်ကီးန့ၣ် လၢနီၢ်ခိနီၢ်ခီ လၢ capacity တကပၤန့ၣ်က့န့ၣ် မၤသးလၢပတထီၣ်ဘးထဲန့ၣ်ဘၣ်, ပဘၣ်အၢၣ်လီၤလီၤ အဝဲတၢ်မ့ၢ်တီ နာ်က့ဒီးကစၢ်ယွၤထးခိၣ်ကတိၤတၢ် လၢပကဘၣ်မၤအီၤ, အဝဲန့ၣ်လၢဃုအပူၤ, ကဲပကွၢ်ကဒါက့ၤလၢနွံအပူၤ တၢ်လၢအမၢကဒီးပှၤတၢ်မနုၤန့ၣ်, အအံၤတခါဒ်ဆိကမိၣ် မ့ၢ်တၢ်တမံၤလၢအတယံၤဒီးပှၤဘၣ်, မ့ၢ်တၢ်တမံၤလၢပကဘၣ်မၤအီၤ, တချုးလၢပထံၣ်ဘၣ်ဒ် ကစၢ်ယွၤတၢ်အၢၣ်လီၤအီလီၤ လၢတၢ်ဒုၣ်တၢ်အီၣ်အပူၤဝဲအံၤန့ၣ်, ဒီးဖဲဒ်အလၢမ့ၢ်တၢ်ဟ့ၣ် မ့ၢ်တၢ်နီၤဟ့ၣ်နကိာ်လၢပှၤတၢ်သၣ်ဝံၤသး, ဒီးဟဲစိာ်ပှၤဖှီၣ်ဖိယာ်ဖိလၢ အပှၤဘၣ်တၢ်ဟီထီၣ်ကွံာ်အီၤန့ၣ်ဆူနဟံၣ်ပူၤတမ့ၢ်ဘၣ်. ကလီၤဝါကျိာ်ဒ်ရှဲကစီဒီ, တုၤနထံၣ်ပှၤအိၣ်ဘ့ၣ်ဆ့ဒီးလၢနဒုးကူဒုးသိးအီၤ, ဒီးလၢနတပာ်တဒၢဘၣ်နသးဒီးနဘူးနတံၢ်ဒီးနဲတမ့ၢ်ဘၣ်. ကလီၤဝါကျိာ်တဲဝဲဒၣ် to share your food with the hungry လီၤ. အဝဲဒ်ရှဲကစီဒီ, to provide the poor ပှၤလၢ တၢ်လီၢ်တၢ်ကျဲတအိၣ်တဆိးသ့ၣ်တဖၣ်, ဒီးနမ့ၢ်ထံၣ်ပှၤလၢအအိၣ်ဘ့ၣ်ဆ့သ့ၣ်တဖၣ်, ဒုးကူဒုးသိးအီၤ, ဒီးတဘၣ်ဃးကွံာ်စ့ၢ်ကီးနသး လၢပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, ဃုာ်ဒီးနဘူးနတံၢ်အီၤ. စီၤဝဲမ့ၢ်တၢ်တမံၤလၢအကါဒိၣ်ဝဲဒိၣ်မး, ယဆိကမိၣ် တၢ်တမံၤဒီးပမၤအီၤသ့လီၤ. ဘၣ်မနုၤလဲၣ်န့ၣ် မ့ၢ်တၢ်လၢအတယံာ်ဒီးပှၤဘၣ်. ဒီးအဂၤတမံၤအံၤန့ၣ် တၢ်လၢယအဲၣ်ဒိးက့ၤဒုးသ့ၣ်နီၣ်ထီၣ်က့ၤပဝဲ မုၢ်ကီၢ်လၢယသံကွၢ်ကဒါက့ၤတၢ်သံကွၢ်လၢအခီၣ်ထံးန့ၣ် မ့ၢ်ပနာ်ကစီဒီ, မ့ၢ်ပနာ်ကစၢ်ယွၤ, ခံမံၤတမံၤန့ၣ်မ့ၢ်ပနာ်ကစၢ်ယွၤအကလုၢ်ကစီဒီ, ကစၢ်ယွၤအကလုၢ်ကထါကစီဒီ, ကစၢ်ယွၤအကလုၢ်ကထါဒ်သိၣ်လိပှၤဒ်လီၤ, ကစၢ်ယွၤထးခိၣ်ဒုးကတိၤတၢ်ဒ်လီၤ. နာ်က့ဝဲပနာ်ကစီဒီ, နနာ်န့ၣ်တဝံၤဒံးဘၣ်. အဂၤတမံၤန့ၣ် put it them into practice. အဝဲန့ၣ်မးနတဲလၢနနာ်သ့လီၤ. ပနာ်မ့ၢ်တၢ်မၢလီၤဖးဒိၣ်တခါ လၢပကဘၣ်မၤအီၤ, ဒီးဆိကမိၣ်သးမၤတ့ၢ်လံ, မၤဖၢမုၢ် ကဘၣ်မၤတ့ၢ်လၢတၢ်လၢတၢ်ပှဲၤတစုလီၤ. နာ်က့န့ၣ် အဝဲန့ၣ်မ့ၢ်တၢ်တမံၤလၢကစၢ်ယွၤတၢ်မၢလီၤကစၢ်ယွၤထးခိၣ်, တချုးလၢနထံၣ်ဒံးဘၣ်ကစၢ်ယွၤအၢၣ်လီၤအီလီၤတၢ်ဒီးနၤန့ၣ်, ကစၢ်ယွၤမၢပမၤ action, ဘၣ်အိၣ်ဒီး action plan ဂီၢ်မုၢ်ဂီၢ်ပၤ ဒီးဆၢမဲာ်ညါတဆၢန့ၣ် ပမ့ၢ်မၤဒ်န့ၣ်န့ၣ် ပကထံၣ်ဘၣ်က့ၤ ကစၢ်ယွၤအတၢ်အၢၣ်လီၤအီလီၤဒီးပှၤအီၤ, ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤလၢဘၣ်ဃးလၢတၢ်ဒုၣ်တၢ်အီၣ်ဖဲန့ၣ် ယတဲဝဲဒၣ်တၢ်မနုၤန့ၣ်, နတၢ်ကပီၤန့ၣ် ကကပီၤထီၣ်ဒ်မုၢ်ဆ့ၣ်အသိး ဒီးနတၢ်ဘျါက့ၤန့ၣ် ကအိၣ်ထီၣ်ချ့သဒံလီၤ. ဒီးနတၢ်တီတၢ်လိၤကလဲၤလၢနမဲာ်ညါ, ယွၤလၤကပီၤကဟဲလၢနလီၢ်ခံန့ၣ်လီၤ. အဝဲမ့ၢ်တၢ်လၢအကါဒိၣ် တၢ်လၢအမဲာ်ညါ နမ့ၢ်တမၤနီတခါန့ၣ် ဘၣ်သ့ၣ်သ့ၣ် တၢ်တခါအံၤတဲတုၤနၤအီၤ, န့ၣ်မ့ၢ်တၢ်တခါလၢနဘၣ်မၤအီၤ. သနာ်က့နမ့ၢ်သးကွၢ်ကဒါက့ၤလၢအဂၤတကပၤန့ၣ် ဒ်သိးပပာ်လီၤတၢ်သံကွၢ်နနာ်, နမ့ၢ်နာ်စ့ၢ်ကီး နကဲထီၣ်သ့လီၤ. ဖဲဒုဒီး ကစၢ်ယွၤအကလုၢ်ကထါတဲဝဲဒၣ်ဖဲဒုဒီး နမ့ၢ်မၤဒ်န့ၣ်န့ၣ် နမၤသးလၢပှၤကသ့ၣ်ညါနၤ, ဒီးတၢ်လၢနမၤသ့ၣ်တဖၣ်န့ၣ် ကဖျါထီၣ်ဝဲဒၣ်, ဒီးဖဲန့ၣ် your healing will quickly appear. ခဲအံၤပလိၣ်ဘၣ် healing, ပလိၣ်ဘၣ်လၢပနီၢ်တဂၤသးအပူၤန့ၣ် ပလိၣ်ဘၣ်တၢ်ယါဘျါ, ပလိၣ်ဘၣ်ကဒါက့ၤလၢပဟံၣ်ဖိဃီဖိအပူၤန့ၣ် တၢ်ယါဘျါ, ပလိၣ်ဘၣ်ကဒါက့ၤလၢပဘၢၣ်ကဝီၤအပူၤ, ဒီးပတၢ်အိၣ်တၢ်ဆိးအလီၢ်လၢ တၢ်တချိၣ်တချ့သ့ၣ်တဖၣ် တၢ်တဘၣ်ဘျီးဘၣ်ဒါ ပလိၣ်ဘၣ်တၢ်ယါဘျါ, ပလိၣ်ဘၣ်က့ၤတၢ်အိၣ်ဖှိၣ်အတၢ်ယါဘျါ, ဒီးပလိၣ်ဘၣ်က့ၤ တၢ်ကရၢကရိအပူၤတၢ်ယါဘျါ, ပလိၣ်ဘၣ်က့ၤထံကီၢ်ယါဘျါ, မၤသးတၢ်လီၢ်ကိးတီၤဒဲးန့ၣ် အိၣ်ပှဲၤဒီးတၢ်ဆူးတၢ်ဆါသ့ၣ်တဖၣ်, ဟီၣ်ခိၣ်အတၢ်ဆူးတၢ်ဆါသ့ၣ်တဖၣ် တမ့ၢ်ထဲပအိၣ်တၢ်ဆူးတၢ်လီၢ်, ဟီၣ်ခိၣ်ဒီတဖျၢၣ်န့ၣ် လိၣ်ဘၣ်ဝဲဒၣ် healing တၢ်ယါဘျါ, အဃိသတးန့ၣ် တၢ်သ့ၣ်တဖၣ်အံၤန့ၣ် ကဟဲတုၤပှၤချ့သဒံးအဂီၢ်န့ၣ်, အဝဲန့ၣ် ကစၢ်ယွၤအၢၣ်လီၤအီလီၤတၢ်ဒီးပှၤ ကဟဲတုၤကစီဒီ နာ်က့တဘျီတခီၣ်န့ၣ် တတုၤတဘျီဃီဘၣ် တၢ်လၢယအဲၣ်ဒိးတဲန့ၣ် ကဟဲသပှၢ်ကတၢၢ်လီၤ. နာ်က့လီၤကဘၣ်ဟ့ၣ်တၢ်ဆၢကတီၢ် တၢ်လၢပကဘၣ် ပ action လၢပကဘၣ်မၤအီၤသ့ၣ်တဖၣ်အိၣ်ဝဲဒၣ်, အဝဲမ့ၢ်တၢ်တမံၤ လၢပထံၣ်ဘၣ်ကဒါက့ၤ လၢတၢ်တခါအံၤအပူၤ, လၢဖံဒီး the glory of the Lord will be your guard လီၤ. အဝဲန့ၣ်န့ၣ် အဝဲမ့ၢ်တၢ်လၢအလီၤသးခုဒိၣ်မး ဒီးကစၢ်ယွၤအလၤကပီၤ မ့ၢ်လဲၤပူၤကွံာ်ပှၤန့ၣ် အဝဲန့ၣ်ပဘၣ်ကီဘၣ်ခဲ သပှၢ်ကတၢၢ်လီၤ. အဃိသတးန့ၣ် ပလိၣ်ဘၣ် ပနီၢ်တဂၤဘၣ်တဂၤ, နီၢ်ပံၤဖိဃီဖိ, နီၢ်ပဒူသဝီပတၢ်အိၣ်ဖှိၣ်န့ၣ် ပလိၣ်ဘၣ်တၢ်ဝဲအံၤမ့ၢ်တၢ်လၢအကါဒိၣ်, လၢကစၢ်ယွၤအလၤကပီၤဝဲန့ၣ်န့ၣ် ကအိၣ်ဘူးထံၣ်ဒီးပှၤ အဝဲန့ၣ်မ့ၢ်တၢ်တမံၤလၢတၢ်ဟဲပိာ်ထွဲထီၣ်ခံ, ဒီးဖဲတမံၤစ့ၢ်ကီးန့ၣ် နမ့ၢ်မၤတၢ်လၢကစၢ်ယွၤအတၢ်ကတိၤလၢမဲာ်ညါသ့ၣ်တဖၣ်န့ၣ် နမ့ၢ်မၤအီၤတုၤလီၤတီၤလီၤန့ၣ် တၢ်လၢကဟဲပိာ်ထွဲထီၣ်ခံန့ၣ် နကကိးထီၣ်ကစၢ်ယွၤဒီး ကစၢ်ယွၤကစံးဆၢတၢ်, နကဃ့တၢ်ဒီးကွၢ်ကွၢ်ယၤလီၤ. အဝဲန့ၣ် နမ့ၢ်ကိးထီၣ်ဒီး the Lord will answer. ဖဲလၢနကိးသတြီထီၣ် you will cry for help. ဒီးအဝဲကတဲဝဲ here am I. အဝဲမ့ၢ်တၢ်တခါလၢယဆိကမိၣ်အကါဒိၣ်ဒိၣ်မး. အဃိသတးန့ၣ် ဖဲပဃုထံၣ်ကဒါက့ၤ လၢတၢ်ဒုၣ်တၢ်အီၣ်ပူၤန့ၣ် ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤလၢအဖိအလံၤသ့ၣ်တဖၣ်အဂီၢ်လီၤ. တၢ်လၢအတဲပှၤ, တၢ်လၢအဟံးစုနဲၣ်ကျဲပှၤ, ဖဲပမၤအီၤဆၢကတီၢ်တဘျီဘၣ်တဘျီန့ၣ်, ဖဲလၢပကိးထီၣ်န့ၣ် ကစံးဆၢပှၤ, အဝဲမ့ၢ်တၢ်တမံၤလၢအၢၣ်လီၤအီလီၤတၢ်ဒီးပှၤ ဒ်သ့ၣ်တဖၣ် ကစၢ်ယွၤအကလုၢ်ကထါသိၣ်လိပှၤဒ်အံၤ, ဒီး ဖဲအံၤဒုဒီး တဲကဒါက့ၤဝဲတၢ်ဂ့ၢ်လၢအဖီခိၣ်လီၤ. လၢဆၢဖိ 10 တဲဝဲဒၣ်, နမ့ၢ်သးအိၣ်ပှၤလၢတၢ်သၣ်ဝံၤအသးဒီး မၤမံပှၤလၢအသးဘၣ်နးဘၣ်ဖှီၣ်ဒီး နတၢ်ကပီၤကပီၤထီၣ်လၢတၢ်ခံးကျါ ဒီးနတၢ်ခံးကမၤအသးဒ်မုၢ်ထူၣ်အသိးန့ၣ်လီၤ. မၤသးလၢနတၢ်အိၣ်မူအဂီၢ်န့ၣ် ဆီတလဲကွံာ်သးခဲလၢာ်ခဲဆ့လီၤ. မုၢ်မဆါတနံၤညါအံၤ တၢ်ဝဲအံၤ နမ့ၢ်သ့ၣ်ညါလၢအကါဒိၣ်, နမ့ၢ်နာ်အီၤန့ၣ် ဖဲလၢနအိၣ်တၢ်ဆိးတၢ်လီၤန့ၣ် မၤအီၤ, အဝဲန့ၣ်န့ၣ် မၤသးလၢကစၢ်ယွၤ ကဆီတလဲကွံာ်တၢ်အါမး လၢနတၢ်အိၣ်မူအိၣ်ဂဲၤအပူၤ, တၢ်လၢနဘၣ်ကွၢ်ဆၢၣ်မဲာ်အီၤခဲအံၤသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤကမၤစှၤလီၤက့ၤဝဲဒၣ် ဒီးကဟဲစိာ်န့ၢ်နၤတၢ်ဆိၣ်ဂ့ၤဆိၣ်ဝါ, ဒီးကဆီတလဲကွံာ်အသးလၢ နသးသမူအပူၤတၢ်လၢအခံးန့ၣ် ဆီတလဲကွံာ်အသးလၢအကပီၤန့ၣ်သ့ဝဲဒၣ်, ဖဲလၢနလူၤပိာ်ထွဲဝဲဒၣ်တၢ်လၢကစၢ်ယွၤမၢနၤသ့ၣ်တဖၣ်, ဒီးအကါဒိၣ်န့ၣ် အဝဲန့ၣ်နနာ်အီၤ, ဒီးနမၤအီၤလၢတၢ်အဲၣ်ဘၣ်ကစၢ်ယွၤ, အဝဲန့ၣ်မ့ၢ်တၢ်တခါလၢအကါဒိၣ်န့ၢ်ဒံးတၢ်လူၤပိာ်ထွဲ, မ့ၢ်လၢနနာ်အဃိသတး နအိၣ်မူထွဲနမၤအီၤန့ၣ်, အဝဲန့ၣ် တၢ်ဘျုးတၢ်ဖှိၣ်အိၣ်ဝဲဒၣ်, ဒီးပိာ်ထွဲထီၣ်ခံဒီးကစၢ်ယွၤ အၢၣ်လီၤအီလီၤတၢ် ဖဲလၢနဒုၣ်တၢ်အီၣ် ဘါထုကဖၣ်တၢ်ဆၢကတီၢ်န့ၣ်လီၤ. ဖဲဆိကမိၣ်ယပၢန့ၢ်အါထီၣ်လံာ်စီဆှံ လၢဘၣ်ဃးဒီး တၢ်သူၣ်အိၣ်သးအိၣ် ပှၤလၢဖှီၣ်ဖိယာ်ဖိ, ပှၤလၢပခိၣ်ပဃၢၤ, ကစၢ်ယ့ၣ်ၡူးခရံာ်တဲဝဲဒၣ်လံာ်မးသဲအဆၢဒိၣ် 26 အဆၢဖိ 11 န့ၣ် တဲဝဲဒၣ်လၢ အဂ့ၢ်ဒ်အံၤ, ပှၤဖှီၣ်ဖိယာ်ဖိအိၣ်ဒီးသုတဘိယူၢ်ဃီလီၤ. မ့မ့ၢ်တၢ်လၢယၤအံၤန့ၣ် ယတအိၣ်ဒီးသုတဘိယူၢ်ဃီဘၣ်, အဝဲတဲဝဲဒၣ်ဒ်န့ၣ်, မ့ၢ်လီၤ အဝဲတၢ်မ့ၢ်အတီလီၤ. ဒီး ဖဲအံၤဒုဒီး အိၣ်ဒၣ် အအံၤတခါဒ်မ့ၢ်တၢ်လၢယသးစဲအီၤတခါလီၤ. လံာ်ထါစံးထီၣ်ပတြၢၤ 41 အဆၢဖိ 1 တုၤလၢ 3 န့ၣ်တဲဝဲဒၣ်, ပှၤလၢအမၤပှၤဖှီၣ်ဖိယာ်ဖိဒီးတၢ်ကူၣ်သ့န့ၣ် ဘၣ်ဆိၣ်ဂ့ၤဝဲလီၤ တဲဝဲဒၣ်. လၢတၢ်အၢတၢ်သီအမုၢ်နံၤန့ၣ် ယွၤကမၤပူၤဖျဲးအီၤလီၤ. တမ့ၢ်ထဲယွၤကမၤပူၤဖျဲးအီၤ, ယွၤကအံးထီၣ်ကွၢ်လီၤအီၤ, ဒီးဒုးမူဒံးအီၤလီၤ. နကဘၣ်တၢ်ဆိၣ်ဂ့ၤလၢထံဂုၤကီၢ်ဂၤအပူၤ, ဒီးမ်သုတဟ့ၣ်လီၤကွံာ်အီၤဖဲဒုၣ်ဒါအသးန့ၣ်တဂ့ၤ, ပတလီၤဘၣ်လၢပဒုၣ်ပဒါစုပူၤဘၣ်. ယွၤကမၤစၢၤအီၤလၢတၢ်ဆူးတၢ်ဆါအလီၢ်မံပူၤလီၤ. အဝဲမ့ၢ်တၢ်လၢအလီၤသးစဲဒိၣ်မး. နကတဲာ်ကတီၤအလီၢ်မံလၢအဘၣ်တၢ်ဆါအဖၢမုၢ်လီၤ. ဖဲအံၤန့ၣ်တဲဝဲဒၣ်လၢ ကစၢ်ယွၤအကလုၢ်ကထါသိၣ်လိက့ၤပှၤဖဲတတီၤန့ၣ် ပှၤလၢအိၣ်ဘူးဒီးနၤ, ပှၤလၢနသ့ၣ်ညါအီၤ လီၤတံၢ်လီၤဆဲး လၢအမ့ၢ်ပှၤလၢအဆံးသ့ၣ်တဖၣ်န့ၣ် မၤအီၤလၢတၢ်ကူၣ်သ့တက့ၢ်. အဃိန့ၣ် နတဘၣ်ဆိၣ်အၢနီတဘျီဘၣ်. အဃိသတးန့ၣ် ပှၤလၢအမၤပှၤဖှီၣ်ဖိယာ်ဖိလၢတၢ်ကူၣ်သ့, ပှၤလၢအပာ်ဖှိၣ် လၢတၢ်အီၣ်တၢ်အီတၢ်ဘံၣ်တၢ်ဘၢ လၢပှၤအဆံးသ့ၣ်တဖၣ်အဂီၢ်န့ၣ် အဝဲသ့ၣ်တၢ်အိၣ်မူအဂီၢ်န့ၣ် တဖှီၣ်လီၤယာ်လီၤနီတဘျီဘၣ်. မ့မ့ၢ်န့ၣ် ဂ့ၤထီၣ်ဂ့ၤထီၣ် ဂုၤထီၣ်ပသီထီၣ်ဒီး အဘၣ်ဆိၣ်ဂ့ၤဆိၣ်ဝါထီဘိလီၤ. တကးဒံးဘၣ် ဖဲလၢအဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဆၢကတီၢ်န့ၣ် ကစၢ်ယွၤ ready လၢအဂီၢ်လီၤ. မၤသးမ့ၢ်ပှၤသ့ၣ်တဖၣ်လၢ မၤထူၣ်ဖျဲးဆိကွံာ် ပှၤဂၤသ့ၣ်တဖၣ်အဃိသတးန့ၣ် ကစၢ်ယွၤမၤထူၣ်ဖျဲးအီၤထီဘိ. အဃိသတးန့ၣ် ဖဲလၢအိၣ်လၢတၢ်လီၢ်တတီၤဂ့ၤတတီၤဂ့ၤန့ၣ် အိၣ်လၢတၢ်လီၢ်ဖဲလဲၣ်တတီၤဂ့ၤလီၤ. အဝဲန့ၣ်န့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဒီးတကးဒံးဘၣ် ကစၢ်ယွၤကအံးထွဲကွၢ်ထွဲအီၤ, ကထုးထီၣ်ကွံာ်အီၤ လၢပတဲလဲၣ် တၢ်ဆူးတၢ်ဆါအပူၤလီၤ. အဝဲမ့ၢ်တၢ်လၢအကါဒိၣ်တခါ အဃိသတးန့ၣ် မ့ၢ်တၢ်လၢပက့ၤဒုးဘၣ်ထွဲကဒါက့ၤအီၤဒီး မုၢ်က တၢ်လၢ အအိၣ်ဝဲဒၣ်လၢ တၢ်ဒုၣ်တၢ်အီၣ်တၢ်အီအပူၤ, တၢ်လၢနတမၤအီၤတသ့, တၢ်လၢနမ့ၢ်မၤအီၤဒ်သ့ၣ်တဖၣ်န့ၣ် ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤလၢလၢပှဲၤပှဲၤ လၢအဖိအလံၤ လၢအလူၤပိာ်ထွဲဝဲဒၣ် အတၢ်သိၣ်တၢ်သီအခံ, တမ့ၢ်လၢတၢ်မၢဆူၣ်ဘၣ်, လၢတၢ်နာ်, တၢ်အဲၣ်ဘၣ်ကစၢ်ယွၤ, ဒီးနာ်လၢမ့ၢ်မၤဒ်အံၤန့ၣ် ကဘၣ်ဆိၣ်ဂ့ၤဆိၣ်ဝါဒံး. အဃိသတးန့ၣ် ယတဲမ့ၢ်က ယဒုးအိၣ်ထီၣ်တၢ်သံကွၢ်န့ၣ် ကစၢ်ယွၤအကလုၢ်ကထါ နနာ်အီၤ, ခဲအံၤပသိၣ်လိလီၤပသးလၢပကနာ်အါထီၣ်ကစၢ်ယွၤအကလုၢ်ကထါ, တကးဘၣ်ဒီးလၢတၢ်ဝဲအံၤအပူၤန့ၣ် လၢကစၢ်ယွၤအကလုၢ်ကထါန့ၣ်အိၣ်ဒီး ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်, အဝဲန့ၣ်န့ၣ် ဟးလူၤကၠီၤဃာ်အီၤတခါတခါတခါလၢနဂီၢ်, ဘၣ်မနုၤလဲၣ် တၢ်တတီၤနာ်က့န့ၣ်မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါက့ၤယၤ ဒီးအဒုးဆူၣ်ထီၣ်က့ၤယဂံၢ်ယဘါ လၢတၢ်လဲၤခီဖျိအပူၤ, ဒီးယနာ်သပှၢ်ကတၢၢ်လၢ ကကဲထီၣ်တၢ်ဂံၢ်တၢ်ဘါလၢသုဂီၢ် နဒ်မၤအီၤ, အဝဲန့ၣ်န့ၣ် တၢ်လၢအစၢဃာ်သ့ၣ်တဖၣ်န့ၣ် ကထူၣ်ဖျဲးထီၣ်ကွံာ်လၢနၤတဆီဘၣ်တဆီလီၤ. အဝဲမ့ၢ်တၢ်လၢ ကစၢ်ယွၤအကလုၢ်ကထါသိၣ်လိပှၤ ဒီးလၢဆူမဲာ်ညါတတီၤအံၤဘၣ်ဃးလၢ ဟ့ၣ်ဂံၢ်ဟ့ၣ်ဘါက့ၤပှၤလၢ သူၣ်ဂ့ၢ်သးကျိၤလီၤ. လၢဆၢဖိ 11 ဒီးတဲဝဲဒၣ်ဖဲဒ်ယထီၣ်ထီၣ်ခိၣ်တီလၢ spiritual guidance, spiritual growth, spiritual refreshing. နမ့ၢ်မၤအီၤဒ်န့ၣ် ကစၢ်ယွၤကဆှၢနၤလီၤ. ကစၢ်ယွၤကဆှၢနၤတထံၣ်ဃီ, ဒီးကမၤမံနသးလၢတၢ်အလီၢ်ဃ့အပူၤ, ဒီးကမၤဆူၣ်ထီၣ်နဃံနကွဲ, ဒီးနကမၤနသးဒ်တၤသၣ်အလီၢ်ဘၣ်စီၣ်အသိး, ဒ်ထံထီၣ်ပၢၤတပူၤလၢအထံတလီၤသံးဘၣ်အသိးန့ၣ်လီၤ. ဖဲန့ၣ်နမ့ၢ်မၤဒ်သိး နမ့ၢ်နာ်ကစၢ်ယွၤအကလုၢ်ကထါ ဒီး put them into practice မ့ၢ်မၤလီၤတံၢ်လီၤဆဲး ကစၢ်ယွၤက guide နၤထီဘိ. ဖဲန့ၣ်ယဘၣ်သူၣ်ဘၣ်သးလၢ satisfy your needs ဝဲန့ၣ်ကမၤသူၣ်မံသးမုာ်နၤ ကမၤလၢမၤပှဲၤနၤ တၢ်လၢနလိၣ်သ့ၣ်တဖၣ် ဒီးဖဲန့ၣ်ဆၢကတီၢ်န့ၣ် မၤသးလၢနတၢ်အိၣ်မူအဂ့ၢ်န့ၣ် တဃ့ထီၣ်ဃာ်ထီၣ်ဘၣ်. ဒီး တၢ်လီၢ်တၢ်ကျဲတၢ်အိၣ်တၢ်ဆိးသ့ၣ်တဖၣ်န့ၣ် ကပၢၤ ကပှဲၤဝဲဒီးထံထီၣ်ပၢၤသ့ၣ်တဖၣ်. ဖဲလၢပှၤတၢ်အိၣ်မူအဂ့ၢ် မ့ၢ်တဘၣ်ဘျိးဘၣ်ဒါဘၣ်လီၢ်ဘၣ်စးအသးဒၣ်ကယၢၢ်န့ၣ် ပှၤလၢအအိၣ်ဂၢၢ်ကျၢၤ အဆၢထၢၣ်လၢကစၢ်ယွၤအကလုၢ်ကထါ အတၢ်အၢၣ်လီၤအီလီၤသ့ၣ်တဖၣ်အပူၤဒီး နာ်ကစၢ်ယွၤ နာ်ကစၢ်ယွၤအကလုၢ်ကထါဒီးလူၤထွဲမၤထွဲဝဲသ့ၣ်တဖၣ်န့ၣ် အဝဲသ့ၣ်တၢ်အိၣ်မူအဂ့ၢ်န့ၣ်ဒ်အံၤလီၤ. ကစၢ်ယွၤကအိၣ်ဒီးထီဘိတဘိယူၢ်ဃီ, ကစၢ်ယွၤကမၤပှဲၤဝဲသ့ၣ်တၢ်လိၣ်, န့ၣ်ကစၢ်ယွၤအၢၣ်လီၤအီလီၤတၢ် ဒီးလၢအဆၢဖိ 12, 13 အပူၤန့ၣ် ပမ့ၢ်ဖးကဒါက့ၤ ပကထံၣ်ကဒါက့ၤ, ဒီးယအဲၣ်ဒိးခီပတာ်ကဒါက့ၤလၢပကျဲလၢဆၢဖိ 14, ဆၢဖိ 14 ပမ့ၢ်မၤအီၤဒ်န့ၣ်န့ၣ် မၤသးလၢနကသူၣ်ဖှံသးညီလၢယွၤအပူၤ ဒီးကစၢ်ယွၤကဒုးဒိးနၤလၢတၢ်လီၢ်ထီၣ်ထီလၢဟီၣ်ခိၣ်အဖီခိၣ်, ဒီးကစၢ်ယွၤကဒုးအီၣ်နၤလၢ ကဒုးအီၣ်နၤလၢ နပၢ်စီၤယၤကိာ်တၢ်န့ၢ်သါ, ဖဲန့ၣ် အဂ့ၢ်ဒ်အံၤ, ယွၤထးခိၣ်ကတိၤတၢ်, အဝဲပာ်ဝဲဒၣ်ကစၢ်ယွၤထးခိၣ်ကတိၤတၢ်လၢလီၢ်ခံ, ယဲမ့ၢ်ကီးယတဲာ်လီၤလၢအဆိကတၢၢ်လၢအမဲာ်ညါ ဘၣ်မနုၤလဲၣ် တၢ်လၢဟဲလီၤမ့ၢ်ကီးသ့ၣ်တဖၣ်န့ၣ် အဝဲန့ၣ်မ့ၢ်တၢ်လၢ ကစၢ်ယွၤအဲၣ်ဒိးဒုးသ့ၣ်ညါပှၤ လၢတၢ်ဒုးတၢ်အီၣ်တၢ်အီအပူၤန့ၣ် ယအိၣ်ဒီးတၢ်အၢၣ်လီၤအီလီၤဒီးသုလီၤတံၢ်လီၤဆဲးလီၤ. အဝဲန့ၣ်န့ၣ် တၢ်လၢပကဘၣ်မၤဆိအီၤအိၣ်ဝဲဒၣ်, ပမၤအီၤမ့ၢ်ဝံၤ, ဒီးတကးဒံးဘၣ်, တၢ်လၢဟဲပိာ်ထွဲထီၣ်ခံလၢပဂီၢ်န့ၣ် တၢ်ဘျုးတၢ်ဖှိၣ်အိၣ်ဝဲဒၣ်, အဝဲမ့ၢ်တၢ်တမံၤလၢ အလီၤသးစဲ, ဒီးပက့ၤဃုကဒါက့ၤလီၤ. တၢ်မနုၤအတၢ်အၢၣ်လီၤအီလီၤလၢအဂၢၢ်အကျၢၤလၢ ပသူၣ်လီၤပသးလၢအဖီခိၣ်လၢပနာ်အီၤသ့လဲၣ်. ပှၤကူပှၤကညီ အတၢ်အၢၣ်လီၤအီလီၤသ့ၣ်တဖၣ် ပနာ်အီၤသ့ဧါ. တၢ်ကရၢကရိသ့ၣ်တဖၣ်အတၢ်အၢၣ်လီၤအီလီၤပနာ်အီၤသ့ဧါ. ထံကီၢ်တဘ့ၣ်ဒီးတဘ့ၣ်အတၢ်အၢၣ်လီၤအီလီၤပနာ်အီၤသ့ထဲလဲၣ်. ခဲပသ့ၣ်ညါကိးဂၤဒဲးလီၤ. တၢ်လၢ တၢ်သ့ၣ်တဖၣ်န့ၣ်န့ၣ် လၢအဝဲသ့ၣ်လိၣ်ဘၣ်ပှၤအဆၢကတီၢ်, ဒ်သိးလၢအတၢ်မုၢ်လၢ်ကလၢထီၣ်ပှဲၤထီၣ်စ့ၢ်ကသူပှၤလီၤ. နာ်က့တုၤလၢအတၢ်မုၢ်လၢ်လၢထီၣ်ပှဲၤထီၣ်ဝံၤအလီၢ်ခံန့ၣ် ကပာ်ကွံာ်နၤလီၤ. အါဒၣ်တက့ၢ်န့ၣ် မၤသးလၢ ပှၤကူပှၤကညီအတၢ်အိၣ်မူအံၤန့ၣ် မၤသးဒ်န့ၣ်, နသန့ၤနသးလၢအဝဲသ့ၣ်အတၢ်အၢၣ်လီၤအီလီၤ အထးခိၣ်ဟဲဖျိးထီၣ်သးတသ့နီတခါအီၤ. တၢ်လၢနသန့ၤနသးသ့ဒီး ကမၤဘံၣ်မၤဘၢက့ၤနၤန့ၣ် တၢ်ဂၤတအိၣ်ဘၣ်. အိၣ်ဒီးကစၢ်ယွၤအကလုၢ်ကထါ လၢနကဘၣ်သန့ၤနသး, လၢနကဘၣ်အၢၣ်လီၤအီလီၤအီၤ, လၢကဟ့ၣ်နၤလၢ ကမၤဂၢၢ်မၤကျၢၤနၤ, ကမၤဘံၣ်မၤဘၢနၤ, ကမၤသူၣ်ဖှံသးညီနၤ, အဝဲမ့ၢ်တၢ်လၢအကါဒိၣ် ဒီးနမ့ၢ်မၤဘၣ်ဒီးနကပလၢၢ်ဘၣ်ဖဲန့ၣ်, ယကဒုးအီၣ်နၤလၢနပၢ်စီၤယၤကိာ်အတၢ်န့ၢ်သါဒီး ကဲထီၣ်က့ၤတၢ်ဂံၢ်တၢ်ဘါလၢယဂီၢ်. စီၤယၤကိာ်န့ၣ် ကစၢ်ယွၤဆီတလဲက့ၤအီၤလၢစီၤအံၣ်စရ့လး, တုၤလၢမုၢ်မဆါတနံၤညါအံၤဘၣ်ဆိၣ်ဂ့ၤဆိၣ်ဝါ အမံၤတလီၤတူာ်လီၤကာ်, တုၤလၢခဲန့ၣ် မ့ၢ်ပှၤယူဒၤဖိမ့ၢ်ဘၣ်န့ၣ် စီၤအၤဘြၤဟၣ်အကစၢ်, စီၤအံၤစဲးအကစၢ်, စီၤယၤကိာ်အကစၢ်, အဝဲန့ၣ်သူဝဲဒၣ်ထီဘိလီၤ. စီၤမ့ၢ်တၢ်တမံၤလၢဖဲန့ၣ် ကစၢ်ယွၤအကလုၢ်ကထါ, ပဆၢထၢၣ်လၢအဖီခိၣ်, ဒီးပမူထွဲမၤထွဲအီၤ လၢတၢ်နာ်လိၤလိၤန့ၣ် အဝဲစိာ်ဝဲတၢ်ဘျုးတၢ်ဖှိၣ်လီၤ. ဒီးယဆိကမိၣ်တဂီၤညါအံၤမဟါနံၤ တမ့ၢ်ကွၢ်ကဒါက့ၤလၢတၢ်ကစီၣ်အပူၤန့ၣ် ဒ်သိးယတဲမုၢ်က လၢပဟဲအိၣ်တၢ်ဆိးတၢ်လီၤ တၢ်ဂ့ၢ်လၢအပူၤ 2024 နံၣ် တၢ်ဂ့ၢ်ပှဲၤက့ၤထီၣ်တခါ, ဒီးပဖုဖါတံၢ်ဂီၤခိၣ်အဝဲ ကွဲမုာ်ဝဲဒၣ်လၢပှၤကဟ့ၣ်အီၤတၢ်ဖး, ပှၤမ့ၢ်ဟ့ၣ်အီၤတၢ်ဖးန့ၣ် တုၤတၢ်ဆၢကတီၢ်ဘၣ်န့ၣ် အဝဲကထုးအီၤန့ၢ်ဝဲ ခးအလါလါဖိသ့ၣ်တဖၣ်, ပှၤသူၣ်ခုသးခုဒီးပှၤဟ့ၣ်အီၤ, အဝဲန့ၣ်မ့ၢ်တၢ်တမံၤလၢယအဲၣ်ဒိးတဲလၢတၢ်ဆၢထၢၣ်လၢ ပှၤတၢ်အၢၣ်လီၤအီလီၤသ့ၣ်တဖၣ် နာ်က့န့ၣ်တုၤတၢ်ဆၢကတီၢ်ဘၣ်ဒ်သိးပသ့ၣ်ညါခဲလၢာ်ခဲဆ့လီၤ. အဃိသတးန့ၣ် တၢ်ဆီတလဲမၤသးမျိုးမျိုးလီၤ. ယအဲၣ်ဒိးတဲလၢပှၤကညီအတၢ်အၢၣ်လီၤအီလီၤန့ၣ် ကဆီတလဲအထီဘိတုၤလၢတၢ်အဆိကတၢၢ်လီၤ. တၢ်လၢတဆီတလဲန့ၣ် မ့ၢ်ဝဲဒၣ်ကစၢ်ယွၤအတၢ်လီၤဆီဆီန့ၣ် တဂီၤညါအံၤန့ၣ် တနံၤညါအံၤ ပမၤလိတၢ်လၢကစၢ်ယွၤအတၢ်အၢၣ်လီၤအီလီၤ လၢတၢ်ဒုးတၢ်အီၣ်အကျါန့ၣ် ကစၢ်ယွၤအၢၣ်လီၤအီလီၤတၢ်ဖျါရှဲရှဲဒိၣ်မး. သနာ်က့န့ၣ်အိၣ်ဒီး action plan လၢမၢပှၤသ့ၣ်တဖၣ်ကဘၣ်မၤအီၤ မ့ၢ်တၢ်လၢအကီတမံၤစ့ၢ်ကီး. နာ်က့ပမ့ၢ်မၤအီၤလၢတၢ်နာ်န့ၣ် အဝဲန့ၣ်န့ၣ် မ့ၢ်တၢ်တမံၤလၢ ပပလၢၢ်ဘၣ်က့ၤ ပဆၢထၢၣ်လၢ ကစၢ်ယွၤအတၢ်အဲၣ်လီၤလီၤအပူၤသ့ဝဲဒၣ်န့ၣ်လီၤ. ဒီးဖဲအံၤဒုဒီး ဖဲအံၤန့ၣ် ပတဲလၢတၢ်ဒုးတၢ်အီၣ် အဃိသတးန့ၣ် လၢ တၢ်ကတိၤတၢ်တစှၤအပူၤဖဲန့ၣ် ယဲစ့ၢ်ကီးန့ၣ် မၤသးလၢ ယက့ၤ reflect ကဒါက့ၤလၢနီၢ်တဂၤဘၣ်တဂၤတၢ်အိၣ်မူအဂ့ၢ်အပူၤ, နီၢ်တဂၤဘၣ်တဂၤတၢ်အိၣ်မူအဂ့ၢ်အပူၤ တၢ်လၢပကဘၣ်ဒုးအီၤသ့ၣ်တဖၣ် အိၣ်ဧါ, အအိၣ်လီၤ. ဖဲဒုဒီးယကွဲးအီၤတဆံးတက့ၢ်ဖိလၢ ဘၣ်ဃးလၢ တနံၤဘၣ်တနံၤတၢ်အိၣ်မူအဂ့ၢ်အီၤ လၢဘၣ်ဃးလၢပကွၢ်တၢ်ကစီၣ်မ့ၢ်ဂ့ၤ ပကနၣ်က့ၤတၢ်ကစီၣ်သ့ၣ်တဖၣ်မ့ၢ် ဖဲ news ဒီး sermons လၢမ့မ့ၢ်လၢ ဟဲထီၣ်လၢအ negative တဒူၣ်န့ၣ် အဝဲန့ၣ် ယ fast အီၤခဲလၢာ်ခဲဆ့လီၤ. News လၢဟဲထီၣ်လၢ negative, sermon လၢဟဲထီၣ်လၢ negative သ့ၣ်တဖၣ်န့ၣ် အဝဲန့ၣ်ယ fast အီၤ ယတဖၢနုာ်အီၤလၢယခိၣ်နူာ်ပူၤညါ ဒ်န့ၣ်ဘၣ် လၢတၢ် reflect ကဒါက့ၤ ဒီးပအိၣ်ဒီး ပှၤတနီၤနီၤလၢပမ့ၢ်ထံၣ်လိာ်ပသးန့ၣ် ပကဘၣ်တဲဝဲဒၣ် ပတၢ်ဖံးတၢ်မၤအဂ့ၢ် ပကဘၣ်တဲဝဲဒၣ်ခါဆူညါတၢ်လၢပကမၤသကိး မ့ၢ်ထံၣ်လိာ်သးဘျီ တဲအီၤလီၤအဂ့ၢ်နၤ တဲမတၤဂ့ၤ မတၤဂ့ၤ မတၤဂ့ၤ တဲတနၣ်ရံၣ်တဝံၤ 2 နၣ်ရံၣ်တဝံၤ တၢ်တခါန့ၣ်န့ၣ် ယဲယမ့ၢ်လဲၤနုာ်ဘၣ်လၢအကဝီၤပူၤ ယ fast အီၤတဘျီဃီလီၤ. ယတမၤတံာ်တာ်သးတၢ်ကစီၣ်ဘၣ်. ဒီးအါဒၣ်တက့ၢ်လၢပတၢ်ဘၣ်ထွဲအပူၤမ့ၢ်ဂ့ၤလၢ ဘျီဃီပသူ social media သ့ၣ်တဖၣ် ပှၤလၢ ပာ်ဖျါထီၣ်ဝဲဒၣ် ပတဲလဲၣ်တၢ်ကတိၤလၢအတဆဲးတလၤ ဒီးထီဘိတဘိယူၢ်ဃီန့ၣ် ဟဲထီၣ်လၢတၢ်စိၢ်တၢ်ထုသ့ၣ်တဖၣ်မ့ၢ်ဂ့ၤ ထီဘိတဘိယူၢ်ဃီ တၢ်ကတိၤလၢဟဲထီၣ်ထီၣ်လၢ တၢ်ထံၣ်ထဲပှၤအတၢ်ဂံၢ်စၢ်ဘါစၢ်တဒူၣ်န့ၣ်န့ၣ် အဝဲန့ၣ် ယ fast ဝံၤအီၤလီၤ ယနီၢ်ကစၢ်တဂၤန့ၣ် ဒ်န့ၣ် ဒီးတဘျီတခီၣ်န့ၣ် မၤသးလၢတၢ်ဆီၣ်သနံးအါမံၤအပူၤန့ၣ် ပအိၣ်ဒီးပ personal feeling ရဲၣ်အိၣ်မးနီၤ တၢ်ဘၣ်တဂၤတၢ်တူၢ်ဘၣ်ခီၣ်ဘၣ် တဘျီခီၣ်န့ၣ် ပအဲၣ်ဒိးတဲထဲနီၤ ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် နာ်က့န့ၣ် တၢ်တခါန့ၣ်စ့ၢ်ကီးန့ၣ် စးထီၣ်လၢ ဖါတံၢ်ဂီၤခိၣ်တဂၤ ယဟဲမၤလိတၢ်ဖဲ ဖါတံၢ်ဂီၤခိၣ်တဂၤထီၣ်ဝဲဒၣ် ခါန့ၣ် ကိဒိၣ်ပျၢ်လဲၣ် ကီၢ်ခိၣ်ဝ့ၢ်လီၢ်ခံန့ၣ် တၢ်တခါအံၤန့ၣ် ယ fast ကွံာ်အီၤလီၤ. မၤသးလၢယမ့ၢ်ထၢနုာ်တၢ်ဝဲန့ၣ်လၢ ယ life အကိညါန့ၣ် မၤသးယ focus က့ၤလၢ တၢ်လၢယကဘၣ်မၤတသီဘၣ်တသီ တၢ်ဘၣ်မၤအီၤဒီဒူၣ်န့ၣ် တၢ်လၢဘၣ်မၤအီၤတသီဘၣ်တကီ ယဖီတၢၣ်ဒီးယတၢ်ကွၢ်စိတဒူၣ်န့ၣ် ယ focus အီၤတန့ၢ်လၢၤ ဒီးလၢအဝဲန့ၣ်အလီၢ်န့ၣ် ယ focus ကဒါက့ၤလၢကစၢ်ယွၤအဘျုးအဖှိၣ်လီၤ. ဒီးကစၢ်ယွၤဂ့ၤထဲအံၤညါဒီး ကစၢ်ယွၤကွၢ်ယၤထဲအံၤညါ ကစၢ်ယွၤဆှၢယၤတုၤလၢထဲအံၤညါဒီး အဝဲန့ၣ်န့ၣ် ယက့ၤ focus လၢကစၢ်ယွၤအဘျုးအဖှိၣ်လၢ အဘၣ်ယၤအဂီၢ်မုၢ်ဂီၢ်ပၤဝဲန့ၣ်အလီၢ်ခံဒီး အဝဲန့ၣ်န့ၣ် ယတဲမ့ၢ်ကလၢဘၣ်ဃးလၢ တၢ်နီၢ်ကစၢ်တဂၤ အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် ယမၤစှၤလီၤကွံာ်အီၤ ယ fast ကွံာ်အီၤ အဝဲန့ၣ်တၢ်လၢယအဲၣ်ဒိးတဲန့ၣ် တမ့ၢ်ထဲလၢ တၢ်ဒုၣ်တၢ်အီၣ် ဒီးဘါထုကဖၣ်လီၤ. တၢ်လၢပကဘၣ်ဒုးအီၤအိၣ်အါမး, တၢ်လၢအထုးလီၤပှၤ, တၢ်လၢအမၤကဒံကဒါပ future သ့ၣ်တဖၣ်, တၢ်လၢအမၤလၢာ်ဂီၤပတၢ်ဆၢကတီၢ်သ့ၣ်တဖၣ်, အဝဲန့ၣ်နမ့ၢ်ဘၣ် fast ဂီၤ fast ကွံာ်အီၤစ့ၢ်ကီး, မၤမနုၤလဲၣ် နမ့ၢ်တ fast အီၤန့ၣ် နဖီတၢၣ်နတၢ်ကွၢ်စိ ဒီးတၢ်လၢနကမၤအီၤဆူညါသ့ၣ်တဖၣ်န့ၣ် နတၢ်ဆၢကတီၢ်စှၤလီၤဒီး နတထံၣ်လၢၤက့ၤကစၢ်ယွၤအဘျုးအဖှိၣ်ဂီၢ်မုၢ်ဂီၢ်ပၤလၢနဂီၢ်လီၤ. မ့ၢ်လၢတၢ်တခါန့ၣ်ဒိၣ်ဘၢနၤပှဲၤလၢနပူၤသ့ၣ်တဖၣ်, အဝဲမ့ၢ်တၢ်တမံၤလၢ ပက့ၤ reflect ကဒါက့ၤ ဖဲလၢပမၤလိဝဲဒၣ် တၢ်ဒုးတၢ်အီၣ်သ့ၣ် တၢ်လၢပကဘၣ်ဒုးအီၤအဂၤသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. မုၢ်ကလၢ ယက့ၤဖီၣ်ထီၣ်ကဒါက့ၤတၢ်ကတိၤဖိ မုၢ်ကလၢခီၣ်ထံး, ယတဲလၢ ကစၢ်ယွၤ အိၣ်ဒီးအ promise လီၤတံၢ်လီၤဆဲးလၢအဖိအလံၤအဂီၢ်လီၤ. နာ်က့ဒ်ဒီး ဘၣ်သ့ၣ်တဘျီဃီန့ၣ် ကဃၢ, ကဃၢ, နာ်က့လၢဃၢဝဲအဆၢကတီၢ်န့ၣ် keep trusting လီၤ. လဲၤတၢ်လၢတၢ်နာ်န့ၢ်ကစၢ်ယွၤ သးဒ့ဒီရ့ၣ်, တၢ်ဆၢကတီၢ်မ့ၢ်တုၤဃီန့ၣ် ကစၢ်ယွၤကမၤဝဲကယီကယီလီၤ. နာ်က့လၢဖံအဆၢကတီၢ်န့ၣ် ပလိၣ်ဘၣ်က့ၤကစၢ်ယွၤအဲၣ်ဒိးကတိၤတၢ်ဒီးပှၤလၢ တၢ်မနုၤကစၢ်ယွၤအဲၣ်ဒိးဒုးသ့ၣ်ညါပှၤလၢတၢ်မနုၤမ့ၢ်တၢ်လၢအကါဒိၣ်, ဒီးကစၢ်ယွၤန့ၣ်ဒ်သိးအတၢ်တိာ်ကလၢထီၣ်ပှဲၤထီၣ်ဂီၢ်န့ၣ် အဝဲ တမၤဝဲချ့ချ့ဘၣ်, ကမၤဝဲကယီကယီ. အဝဲန့ၣ်မ့ၢ်တၢ်တမံၤလၢ ပမၤလိန့ၢ်က့ၤလၢပတၢ်အိၣ်မူအဂ့ၢ်အပူၤ ဒီး တဘျီတခီၣ်န့ၣ် တၢ်ဒုးတၢ်အီၣ်တၢ်အီန့ၣ် ပှၤတနီၤနီၤအဂီၢ်ဒ်ကလၢကပှဲၤ အိၣ်ဝဲဒၣ်, အဝဲန့ၣ်မ့ၢ်တၢ်သးခုလီၤ. တဘျီတခီၣ်လၢယတၢ်လဲၤခီဖျိအပူၤန့ၣ် ယပလၢၢ်ဘၣ်လၢတဘျီတခီၣ်န့ၣ် တလၢတပှဲၤဘၣ်အိၣ်, ဒ်သိးယဟဲထီၣ်မၤလိမၤဒိးဘၣ်တၢ်လၢတၢ်လီၢ်တတီၤအံၤန့ၣ် တၢ်လၢယတမူသကိးလၢတလဲၤခီဖျိကွၢ်ဆၢၣ်မဲာ် အကျါ, လဲၤခီဖျိကွၢ်ဆၢၣ်မဲာ်အါမး လၢတလဲၤခီဖျိကွၢ်ဆၢၣ်မဲာ်နီတမံၤအကျါန့ၣ် ယလဲၤခီဖျိကွၢ်ဆၢၣ်မဲာ်တၢ်တခါ လၢယဘၣ် ယထံၣ်လီၤယသးလၢတၢ်အိၣ်ဖှိၣ်သရၣ်မုၣ်တဂၤလၢအသိၣ်လိပှၤ ဒီးအဝဲကဲတၢ်အိၣ်ဖှိၣ်သရၣ်မုၣ်အိၣ်ဝဲဒၣ် ယဆိကမိၣ်ကအိၣ်ဝဲဒၣ် အနံၣ် 36 အံၤ, နာ်က့န့ၣ် လၢတၢ်ဘၣ်ထွဲဒီးန့ၣ် ယကျဲးစၢးအဂ့ၤကတၢၢ် ကစီဒီနာ်က့န့ၣ် မၤသးတၢ်တမံသူၣ်မံသးဘၣ်အီၤကဲဆိ လၢတၢ်မၤလိမၤဒိးအပူၤဒီး အဝဲမ့ၢ်စ့ၢ်ကီးတၢ်အိၣ်ဖှိၣ်သရၣ်မုၣ်တဂၤလီၤ. ဒီး မၤသးလၢယဘၣ်လဲၤခီဖျိအီၤကိးကိးခဲခဲ လၢလီၢ်ခံဒီး ယလဲၤခီဖျိအီၤတန့ၢ်ဘၣ်. ဖဲန့ၣ်ဆၢကတီၢ်န့ၣ် ဖဲလၢ မၤသးလၢယသ့ၣ်ညါလီၤယသးလၢတၢ်ဝဲယလဲၤခီပတာ်အီၤတန့ၢ်လၢၤဘၣ်. ဆၢကတီၢ်ဒီး ဆိကမိၣ်ဒုၣ်တၢ်အီၣ်ဘါထုကဖၣ်, ဒုၣ်တၢ်အီၣ်ဘါထုကဖၣ် တသီခံသီသၢသီလွံၢ်သီဒီနံၤ တဘျီဃီ 24 နၣ်ရံၣ် ဒုၣ်တၢ်အီၣ်ဒီးဘၣ်လီၤ. ဘၣ်နာ်က့တၢ်မနုၤမးလီၤဆီတမၤအသးဘၣ် လၢလီၢ်ခံကတၢၢ်ဒီး ဘၣ်လဲၤခီဖျိကိးကိးခဲခဲလီၤ. ဘၣ်နုာ်လီၤလၢခ့ယုၢ်ကပူၤပူၤလီၤ. ဖဲန့ၣ်ဘၣ်ဒုးကဒါက့ၤဒီး ကၠိ academic dean ဒီးယဘၣ်ဒုးဒီးယဘၣ် မၤက့ၤတၢ်ကိးကိးခဲခဲဃုာ်ဒီး ကၠိအ trustee သ့ၣ်တဖၣ် သနာ်က့န့ၣ် ယပလၢၢ်ဘၣ်လၢ ဖဲန့ၣ်ဆၢကတီၢ်ယသံကွၢ်ကစၢ်ယွၤ, သံကွၢ်ကစၢ်ယွၤလၢ why ဘၣ်မနုၤလၢ မၢယလဲၤခီဖျိတၢ်ဒ်လဲၣ်. ဘၣ်မနုၤလဲၣ်န့ၣ် တၢ်တခါအံၤန့ၣ် မ့ၢ်တၢ်လၢအကီတခါ လၢမၤသးလၢယသူၣ်အသဟီၣ် ယသးအသဟီၣ်လီၤခဲလၢာ် ဒီးမၤသး နအိၣ်ဝဲဆိးက့တမုာ်တလၤကဲၣ်ဆိး ဖဲန့ၣ်ဆၢကတီၢ်လၢ လဲၤခီဖျိကွၢ်ဆၢၣ်မဲာ်တၢ်ဆၢကတီၢ် ဒီးတၢ်ကီတၢ်ခဲဂီၢ်မုၢ်ဂီၢ်ပၤ ဒ်န့ၣ်ဆၢကတီၢ်ဒီး ဘၣ်လဲၤခီဖျိကွၢ်ဆၢၣ်မဲာ်လၢတၢ်တခါအံၤအပူၤဒီး ဖဲန့ၣ်ဆၢကတီၢ်ဒီး ယသံကွၢ်က့ၤကစၢ်ယွၤ ဘၣ်မနုၤနမၢယလဲၤခီဖျိတၢ်ဝဲအံၤလဲၣ်. ဒီးမ့ၢ်သးတဲလၢအဖုၣ်န့ၣ်ဒ်ဒီး လဲၤခီဖျိကီကီခဲခဲဒီး လီၢ်ခံဒီးတၢ်လၢမုၢ်ကမၤအီၤတသ့တန့ၢ်တခါန့ၣ် အဝဲန့ၣ်ဘၣ်က့ၤမၤပှဲၤကဒါက့ၤအီၤ တၢ်ဆၢကတီၢ်တခီလၢဘၣ်က့ၤမၤပှဲၤကဒါက့ၤအီၤ ဒီးတၢ်ပၢၢ်ဆၢဖဲန့ၣ်ဆိကမိၣ်တံာ်တာ်ယံာ်ကစီဒီ, ယံာ်ကစီဒီ, တံာ်တာ်ယံာ်ကစီဒီဒီး ကီကီခဲခဲလၢဘၣ်လဲၤခီဖျိအီၤ, ဒီးမၤသးလၢ မ့ၢ်တၢ်တမံၤလၢ နဃ့မတၤမးတၢ်မၤစၢၤတန့ၢ်ဘၣ်. တၢ်လၢ နမ့ၢ်လီၤဖျိးလၢ တၢ်န့ၣ်သ့ၣ်တဖၣ်န့ၣ် ပှၤလၢအမၤစၢၤနၤသ့န့ၣ် အိၣ်ဒၣ်ကစၢ်ယွၤ, ဘၣ်မၢကစၢ်ယွၤမၤစၢၤက့ၤပှၤ. တၢ်လၢယဒီးတဲန့ၣ် ဒုၣ်တၢ်အီၣ်ဘါထုကဖၣ်ဖဲန့ၣ်န့ၣ် ဆိကမိၣ် ထီၣ်ဘးလၢအသီလၢဆံညါဒီး ဒီနံၤမ့ၢ်ဂ့ၤ, ဒ်သိးဂီၤခီ ဂီၤခီ ဒီတနံၤဒီတနံၤ, ဒီးမ့တမ့ၢ်ဒီနံၤဒီနၤ ထီၣ်ဘးအသီတကးအီၤဘၣ်. နာ်က့လၢတၢ်လၢယမၤန့ၢ်က့ၤ တၢ်စံၣ်အိၣ်ဒီးတၢ်လီၤဘှံး, တၢ်လီၤဘှံးလီၤ. ယသူၣ်လီၤဘှံးသးလီၤဘှါခဲလၢာ်ခဲဆ့လီၤ. နာ်က့ဖဲန့ၣ် တၢ်လၢအက့ၤဟ့ၣ်ဂံၢ်ဘါယၤမုၢ်ကတၢၢ်တခါဃီအံၤလီၤ. Keep trusting in the slow work of God, the slow work of the promise of God. အဝဲန့ၣ်မ့ၢ်တၢ်တမံၤလၢ အက့ၤဝံၤဆၢထၢၣ်က့ၤယၤလီၤ. ဒီးလၢကစၢ်ယွၤန့ၣ် ကမၤတၢ်ကစီဒီမး, နီတမၤတၢ်ချ့ချ့ဘၣ်. နကမၤဝဲလီၤ, ကမၤဝဲလီၤတံၢ်လီၤ. နဆိကမိၣ်တၢ်ဆၢကတီၢ်န့ၣ် ကထီၣ်ဘးလၢအနံၣ်, မ့ၢ်တထီၣ်ဘးလၢအနံၣ် က့ semester တခါ ခံခါ သၢခါတခါမး ထီၣ်ဘးလၢအနံၣ်ဧါ. ဒီးဝံၤမးဒီး ယဘၣ်က့ၤမၤပှဲၤက့ၤတၢ် ဖဲလၢယမၤပှဲၤက့ၤတၢ် ဖဲန့ၣ်ဆၢကတီၢ်မးန့ၣ် မၤသး တၢ်လၢကစၢ်ယွၤအဲၣ်ဒိးဒုးသ့ၣ်ညါယၤဖျါရှဲမ့ၢ်တခါဒီး ယသးခုဖးဒိၣ်ညါ. အဃိသတးယတဲလၢလဲၤခီဖျိဘၣ်တၢ်ဝဲတၢ်ကစီဒီ, တၢ်ကစီဒီယမၤန့ၢ်တၢ်ခူသူၣ်ဖးဒိၣ် လၢ ပှၤကူၣ်ဘၣ်ကူၣ်သ့အိၣ်ဝဲဒၣ်ဖဲတဖု လီၤလီၤဆီဆီန့ၣ် ဘၣ်သ့ၣ်သ့ၣ်ကမ့ၢ်ဒၣ်ပှၤခံဂၤသၢဂၤလၢတၢ်လီၢ်တတီၤလၢကၠိတဖျၢၣ်အပူၤ ပာ်ဖှိၣ်ထီၣ်အသး ဒီးတ့ဆါအီၣ်ဝဲဒၣ် curriculum အဝဲတၢ်ခူသူၣ်ဝဲန့ၣ် ယမၤန့ၢ် တၢ်ပျီၣ်ဘၣ်ယၤဖးဒိၣ်ကညါ, ယသးခုတဆံးတစှၤ, ဘၣ်မနုၤလဲၣ် တၢ်လၢယက့ၤသ့ၣ်ညါကဒါက့ၤန့ၣ် အဝဲသ့ၣ်တၢ်ခူသူၣ်လၢ အပာ်ခူသူၣ်ဝဲဒၣ်လၢတၢ်မၤလိမၤဒိးအပူၤတခါန့ၣ် ကစၢ်ယွၤအဲၣ်ဒိးဒုးထံၣ်ယၤ ဒီးကစၢ်ယွၤအဲၣ်ဒိးဒုးထံၣ်ယၤ တဒုးထံၣ်ယၤလိၤလိၤဘၣ်, မ့ၢ်ယလဲၤခီဖျိတၢ်မ့ၢ်ဝံၤမးဒီးဒုးထံၣ်ယၤ, အဝဲမ့ၢ်တၢ်တမံၤလၢ ယအဲၣ်ဒိး ပာ်ဖျါထီၣ်က့ၤ, ကစၢ်ယွၤကမၤတၢ်ကစီဒီ, နာ်က့အဝဲတဘျီဃီန့ၣ် ပဘၣ်ခိးတၢ်, လၢပခိးအဆၢကတီၢ်လၢပလဲၤခီဖျိကွၢ်ဆၢၣ်မဲာ်တၢ်ကီကီခဲခဲလီၤ. နာ်က့န့ၣ်နီၤ တၢ်လၢယအဲၣ်ဒိးတဲအီၤန့ၣ် လၢတၢ်ဝဲန့ၣ်အပူၤန့ၣ်နီၤ ပှၤလၢအလဲၤတၢ်ဆူညါဒီးတၢ်နာ်ကစၢ်ယွၤသ့ၣ်တဖၣ်, ဒီးနာ်ကစၢ်ယွၤသ့ၣ်တဖၣ် ဒ်တၢ်ဆၢကတီၢ်ဘၣ်န့ၣ် ကစၢ်ယွၤအလၤကပီၤန့ၣ် ပကထံၣ်ဘၣ် ဒီးလၢကိၢ်ကိၢ်လၢၤလၢၤ လၢခဲအံၤတခါန့ၣ် ဒ်ယပလၢၢ်ဘၣ်လၢ ယဖျဲဃာ်ဒ်တမျိုး လၢတၢ်ဟဲမၤလိမၤဒိးတၢ်အဂီၢ်, ဒီးယဖိမုၣ်အမိၢ်န့ၣ်ဖျဲဃာ်တမျိုး, ယဖိမုၣ်အမိၢ်ဒ် plan ဆိဝဲဒၣ်လၢဘၣ်သ့ၣ်သ့ၣ် ဟဲမၤလိတၢ်မ့ၢ်ဝံၤ မၤတကတီၢ်ဖိမးဒီး က့ၤလီၤ, က့ၤလီၤဒီး ကဲထီၣ်ကဒါက့ၤဝဲဒၣ်တကူၣ်သ့ၣ်ဒ်န့ၣ်, နာ်က့ခီဖျိလၢတၢ်ဆီၣ်သနံးအကလုာ်ကလုာ်အမျိုးမျိုး တုၤဒၣ်လဲာ်လၢ မၤသးလၢယလဲၤဆူညါဒီးယလဲၤတန့ၢ် ယဘၣ်ဂုၤက့ၤခါ မၤသးလၢလီၢ်ခံအီၤဒီး ယပလၢၢ်ဘၣ်လၢ တၢ်ဒီဖိမိၢ်တဒူၣ်အံၤန့ၣ် ဃ့ၢ်ညါယၤလၢကျိချံကသါမျိာ်သၣ်ကျါဒီး ဘၣ်ဒီး motorcycle လၢမ့ၣ်ပိၢ်အကဆူးတၢ်ကဆူးဝဲ မၤသးမ့ၢ်ယတဲကစၢ်ယွၤလၢကစၢ်ယွၤဧၢ, အဝဲအံၤဒ်တၢ်ကီလီၤ, ဒီးမၤဂၤမၤတဘၣ်အီၤဘါထုကဖၣ်, ယတဲလၢ I am ready လီၤ. နမ့ၢ်မၢယဆဲးလဲၤဆူမဲာ်ညါဒီးယကဆဲးလဲၤ, နမ့ၢ်မၢယအိၣ်ကတီၢ်ဒီးယကအိၣ်ကတီၢ်, ဒီးနမ့ၢ်မၢယက့ၤကဒါက့ၤယကက့ၤ, မ့တမ့ၢ်ဒီး နမ့ၢ်သးကဆှၢတၢ်ခံဂၤန့ၣ် ဆှၢအီၤယတဲ, မ့ၢ်လၢန့ၣ် တၢ်အိၣ်သးဒ်တကလုာ်လၢယကဆဲးမၤလိမၤဒိးတၢ်အဂီၢ်ဆူမဲာ်ညါအဂီၢ်ဒီး လၢတၢ်လီၢ်ခံအီၤန့ၣ် မၤသးလၢ တၢ်တဘၣ်ဘျိးဘၣ်ဒါဒ်န့ၣ်သ့ၣ်တဖၣ်န့ၣ် ယကဘၣ်မၤဒ်လဲၣ် ဖဲန့ၣ်ယစံးကတၢၢ်ခီၣ်ကတၢၢ်လီၤ. အဃိသတးန့ၣ် တဲဘၣ်ကစၢ်ယွၤလိၤလိၤဒ်န့ၣ်လီၤ. ဒီးမ့ၢ်တၢ်တဲလၢအဖုၣ်လီၤဒီး ယ plan ကဒါက့ၤဒၣ် ယတဲအီၤဒီးဒ်လဲၣ်ဒ်လဲၣ်မး နပတံထီၣ်ကွၢ်, ကွၢ်ကွၢ်သု, ဒီးကစၢ်ယွၤန့ၣ် မၤတၢ်လၢအဆၢကတီၢ်, နမ့ၢ်တၢ်တဲလၢဖုၣ်န့ၣ် အဝဲသ့ၣ်ပတံထီၣ်ဘၣ်ဝဲဒၣ်ဂ့ၤဘၣ်ဘၣ်, ဒီးန့ၣ် ဟဲဘၣ်ဝဲဒၣ်ညီကဒၣ်အီၤလီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲတဲဝဲဒၣ်လၢ တဘၣ်ဆၢဘၣ်ကတီၢ်ဒံးဘၣ် တၢ်ဆၢကတီၢ်ဝဲန့ၣ်, မ့ၢ်ဖဲလၢ COVID ဆၢကတီၢ်န့ၣ် ဖိမုၣ်အမိၢ်န့ၣ် အဝဲမၤန့ၢ်ဝဲဒၣ် လည်ပင်းအရိုးကျိပေါင်း ဝဲန့ၣ်န့ၣ်, အဃိသတးန့ၣ် မၤသးလၢကွၢ် screen အါအဲၣ်ဖးလံာ်လီၤ, ဖးလံာ်ခုကစီလီၤ. နာ်က့မ့ၢ်လၢအတၢ်တခါန့ၣ် မၤတံာ်တာ်န့ၣ် ကွၢ် screen အံၤတန့ၢ်ဘၣ်. ဒီးဖဲထီၣ်ကၠိဆၢကတီၢ်န့ၣ် တနွံတနွံဘၣ်ဖးလံာ်တဘ့ၣ်ခံဘ့ၣ်, ဘၣ်ကွၢ် screen န့ၣ် အနၣ်ရံၣ်လၢ 10 တဖၣ် 10 မၤသးလၢဘၣ်လဲၤခီဖျိကီကီခဲခဲနီၤ, နးနးကျံၤကျံၤဒီး မဲာ်ထံဒီးမဲာ်နိ, ဖဲန့ၣ်ဆၢကတီၢ်တနၢ်ပၢၢ်ဒံးဘၣ်ဒီး ဘၣ်လဲၤခီဖျိကီကစီဒီး, နာ်က့ ယတဲလၢကစၢ်ယွၤဘၣ်မနုၤအဃိသတးလဲၣ်, ဘၣ်မနုၤအဃိသတးလၢနပျဲ နမၢပကွၢ်ဆၢၣ်မဲာ်တၢ်ဒ်သ့ၣ်တဖၣ်လၢ တသ့ၣ်ညါဆိဘၣ်. ဒီးတလါကၢ်, တလါကၢ်ဖဲလၢ ဖါတံၢ်ဂီၤခိၣ်ဝဲကဲထီၣ် ကီၢ်ခိၣ်ဝ့ၢ်လီၢ်ခံ အဝဲမၤပတုာ်တၢ်စီဒီး, စီန့ၣ်မ့ၢ်ဖျိထီၣ်ခဲအံၤနက့ၤလီၤနာ်က့န့ၣ် နဟဲက့ၤထီၣ်အံၤတသ့လၢၤဘၣ်. အဃိသတးလၢယအဲၣ်ဒိးတဲဖဲအီၤန့ၣ် ကစၢ်ယွၤအဘျုးအဖှိၣ်န့ၣ် လၢဝဲလီၤဝဲ လၢအဖိအလံၤလၢအမုၢ်လၢ်အီၤလီၤ. တဘျီဃီဒ်ပတနၢ်ပၢၢ်ဘၣ်, ပတနၢ်ပၢၢ်ဘၣ် တၢ်လၢတၢ်မၤသးတခါတခါမ့ၢ်ဘၣ်မတၤလၢ ပမၤသးဒ်လဲၣ်, မ့ၢ်ဝဲဘၣ်လဲၤခီဖျိအီၤဒ်လဲၣ်, တုၤလၢခဲအံၤဒီးဘၣ်လဲၤခီဖျိညါအီၤကီကီခဲခဲဒီး ဘၣ်လဲၤခီဖျိညါလၢမဲာ်ထံမဲာ်နိဒီး ဘၣ်လဲၤခီဖျိညါလၢတၢ်သံအကဒုကစၢၢ်ကဆူးဒီး တၢ်လီၤဆူလီၤပလ့ၤ တၢ်သအုးသပှီၤ ဂီၤမုၢ်ညါထဲညါန့ၣ် ဘၣ်မနုၤအဃိသတးဘၣ်လဲၤခီဖျိလဲၣ်. သနာ်က့ဒီး နဖဲန့ၣ် ပမၤလီၤတံၢ်လီၤက့ၤပတၢ်လၢ ကစၢ်ယွၤအတၢ်လီၤအီလီၤအိၣ်, နာ်ကစၢ်ယွၤအတၢ်လီၤအီလီၤ, ဒီး တုၤတၢ်ဆၢကတီၢ်ဘၣ်န့ၣ် ကစၢ်ယွၤကဒုးသ့ၣ်ညါက့ၤနၤ တၢ်လၢအဝဲမၤတမံၤဘၣ်တမံၤလီၤ. နာ်က့ပတသ့ၣ်ညါဆိဘၣ် တဘျီတခီၣ်န့ၣ် နာ်က့လၢတၢ်ဝဲန့ၣ်အပူၤသးဂီၤတဂ့ၤ. ခဲအံၤနာ်က့ မ့ၢ်သးကွၢ်န့ၣ် ပတဲလၢပတၢ်အိၣ်သး ဒ်သိးယၤတဂၤ ယတၢ်အိၣ်သးနာ်က့န့ၣ် မၤသးတၢ်အိၣ်သးလၢထံလၢအိၣ်လၢခုၣ်လၢ်အဖီခိၣ်လီၤ. နာ်က့ ယသးထးဂီၤနီတမံၤဘၣ်. ဘၣ်မနုၤလၢယနာ်လၢကစၢ်ယွၤကမၤတၢ်, ကစၢ်ယွၤကမၤဒ်သိးယတဲမ့ၢ်က, ကစၢ်ယွၤကမၤတၢ် လၢတၢ်ဝဲန့ၣ်အပူၤန့ၣ် ယသူၣ်ပိၢ်သးဂီၤလၢယကထံၣ်ဒံး ကစၢ်ယွၤကမၤတၢ်လီၤလးအါမး လၢကစၢ်ယွၤ အိၣ်ဒီး အတၢ်အၢၣ်လီၤအီလီၤ. အဃိသတးလၢတၢ်သံကွၢ်လၢယသံကွၢ်နာ်ကစၢ်ယွၤကစီဒီ မ့ၢ်တၢ်လၢအကါဒိၣ်လၢခံတဖျၢၣ်နဘၣ်နာ်စ့ၢ်ကီး ကစၢ်ယွၤအကလုၢ်ကထါ ဒီးနနာ်အီၤတမ့ၢ်ဘၣ်, နဘၣ်မူထွဲမၤထွဲအီၤ, မၤပၢနုာ်အီၤလၢနတၢ်မူ နဘၣ် practice အီၤ. လၢအဂၤတမံၤန့ၣ်ဘၣ် ဃုကဒါကစၢ်ယွၤအတၢ်အၢၣ်လီၤအီလီၤ လၢနဆၢထၢၣ်ဂၢၢ်ကျၢၤလၢအပူၤ, ဒီးအိၣ်မူ ဒ်ကစၢ်ယွၤအကလုၢ်ကထါဟံးစုနဲၣ်ကျဲနၤန့ၣ်လီၤ. တၢ်ဆၢကတီၢ်ကူၣ်ဝဲတကတီၢ် လၢတၢ်လၢတဘၣ်ဘျီးဘၣ်ဒါ, တၢ်လၢဘၣ်လီၢ်ဘၣ်စး, တၢ်လၢတဘၣ်ဘျီးဘၣ်ဒါ တဘၣ်လီၢ်ဘၣ်စးသ့ၣ်တဖၣ်န့ၣ် ကစၢ်ယွၤကမၤဘၣ်ဘျီးဘၣ်ဒါ ဘၣ်လီၢ်ဘၣ်စးက့ၤန့ၣ်, ဒီးတၢ်လၢနတသ့ၣ်ညါ နတနၢ်ပၢၢ်သ့ၣ်တဖၣ်န့ၣ် တုၤတၢ်ဆၢကစၢ်ယွၤကဒုးသ့ၣ်ညါက့ၤနၤ လၢယဘျုးယဖှိၣ် လၢယကတဲာ်ကတီၤတၢ်တကတီၢ်ဘၣ်တကတီၢ်န့ၣ် တကမၣ်နီတဘျီဘၣ်. ဘၣ်ဆၢဘၣ်ကတီၢ် လၢအဖိအလံၤကိးဂၤဒဲးအဂီၢ်န့ၣ် မ်ပကဃုသကိးက့ၤ ကစၢ်ယွၤတၢ်အၢၣ်လီၤအီလီၤ လၢကစၢ်ယွၤအကလုၢ်ကထါအပူၤ, ဒီးမၤဂၢၢ်မၤကျၢၤထီၣ်က့ၤလီၤပသး, ဒီးဟံးစုနဲၣ်ကျဲလီၤပသး လၢသးသမူတၢ်လဲၤခါဆူညါန့ၣ် မ့ၢ်တၢ်ပာ်ဖျါထီၣ်ကဒါက့ၤ တၢ်မၤလိကဒါက့ၤ ကစၢ်ယွၤအကလုၢ်ကထါ လၢတဆၢကတီၢ်ညါအံၤန့ၣ်လီၤ. တၢ်ဘျုးဒိၣ်မးလီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. ယကပာ်ကတီၢ်က့ၤ screen share. သံကွၢ်နီတဘျီ. အဃိန့ၣ် တၢ်သံကွၢ် လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ် မ့ၢ်အိၣ်ဘၣ်ဖုး သံကွၢ်, ယဲဒ်တနံၤညါအံၤ ယအိၣ်ဒီး ယ doctor ခံဂၤ လၢအမ့ၢ်ဒၣ်ပတံၤသကိးကဒဲကဒဲ, ယဘၣ်သူၣ်ဘၣ်သးတခါလၢသရၣ်မုၣ်ကပသရၣ်စၢပှဲၤ, doctor မး, တၢ်တကကဲထီၣ် doctor ဘၣ်ကိး doctor ဘၣ်စံးဃာ်သး, စရီ doctor ကစၢပှဲၤ တၢ်ဟ့ၣ်ခီဟ့ၣ်နီၤက့န့ၣ် တၢ်လၢယဘၣ်သူၣ်ဘၣ်သးန့ၣ် တနံၤညါအံၤတမ့ၢ်ထဲပဒုၣ်တၢ်အီၣ်ဘၣ်ဒဲး တၢ်လၢပဘၣ် fast အီၤသ့ၣ်တဖၣ်န့ၣ် ပဘၣ် fast အီၤပသးထံကဘၣ်အိၣ်လီၤ. ယဟံးသ့သဘောကျ, တၢ်အရ့ဒိၣ်ကတၢၢ်လၢတနံၤညါအံၤတၢ်အိၣ်လၢနစုပူၤန့ၣ်, တနံၤညါအံၤတၢ်လၢနဘၣ် fast အီၤအိၣ်ဖှီၣ်. အဃိန့ၣ် တနံၤညါအံၤ ပစံးဘျုးကစၢ်ယွၤဒိၣ်မး, တၢ်ကီတၢ်ခဲဒ်နဟးဆှၢတန့ၢ်ဘၣ် ဘၣ်ဃးန fast အီၤန့ၢ်နၤဧၢ. အဃိန့ၣ် တနံၤညါအံၤပဝဲသ့ၣ်တဖၣ် လၢတနံၤညါအံၤသရၣ်တၢ်သံကွၢ်အဖီခိၣ်န့ၣ် ပဒီပုၢ်ဝဲၢ်လၢအဲၣ်ဒိး သံကွၢ်တၢ်မ့ၢ်ဂ့ၤ, တၢ်လၢအဲၣ်ဒိးပာ်ဖျါဝဲဒၣ်မ့ၢ်အိၣ်ဘၣ်ဖုး လၢဒူၣ်ဖိထၢဖိသ့ၣ်တဖၣ်အကျါ လၢ Zoom meeting အပူၤမ့ၢ်ဂ့ၤ, လၢ Facebook မ့ၢ်ဂ့ၤ, ပှၤသံကွၢ်ကသ့လီၤ အဝဲသ့ၣ်လီၤန့ၣ် လၢ YouTube မ့ၢ်ဂ့ၤ, လၢပဝဲသရိာ်စိမိၤပူၤ ပကသံကွၢ် တၢ်သံကွၢ်မ့ၢ်အိၣ်ဒီး ပသံကွၢ်သ့န့ၣ်လီၤ. တနံၤအံၤပအိၣ်ဒီး ပသရၣ်သမါသ့ၣ်တဖၣ်လၢသူၣ်အိၣ်သးအိၣ်ပှၤဒိၣ်မး, ဒီးအိၣ်လီၤထဲ doctor ခံဂၤလၢာ်လီၤ. အဃိန့ၣ်မ့ၢ်စ့ၢ်ကီးတၢ်ခွဲးတၢ်ယာ်ဖးဒိၣ်တခါလၢအဝဲသ့ၣ်တဖၣ် study ဝဲဒၣ် ဘၣ်ဃးဒီး တနံၤညါအံၤ ဒီးလီၤကမၢကမၣ်စးထီၣ်လၢသရၣ်မုၣ်ဘှ့ၣ်စးထီၣ်န့ၢ်ပှၤန့ၣ် God's promise ကစၢ်ယွၤအတၢ်အၢၣ်လီၤ သရၣ်မုၣ်က doctor လုၢ်ဒိၣ်စ့ၢ်ကီး ဘၣ်ဃးဒီးတၢ်ဂ့ၢ်တခါအံၤလီၤ. ပကမၤနၢၤတၢ်ကီတၢ်ခဲအခံသရၣ်စုပှဲၤစ့ၢ်ကီး ခဲကကဟဲဒံး, အဃိန့ၣ် ကဲမးဝဲတဲာ်ဃာ်ခိၣ်တီသ့ၣ်တဖၣ်နီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်သံကွၢ်မ့ၢ်အိၣ်ဒီး ဖဲတၢ်ဆၢကတီၢ် လၢတၢ်သံကွၢ်အဆၢကတီၢ် မတၤအဲၣ်ဒိးသံကွၢ်ဒၣ်ဝဲလဲၣ်, တံၤစတဲထူပၢ်မ့ၢ်ဂ့ၤ, ပညါစး ညါစး တၢ်သံကွၢ် ပှၤဒါ ပှၤလၢကထီၣ်လံာ်စီဆှံကၠိတကျး အိၣ်ဖဲတဘျုးဂၤ မ့ၢ်အဲၣ်ဒိးသံကွၢ်သံကွၢ် သရၣ်စိပှဲၤအံၤ သံပာ်မၤခးသိးသိး အဝဲဒၣ်မနၤကီ, ဝဲပတၢ်န့ၣ်မစါကီန့ၣ်ကဲဝဲဒၣ်မနၤကီ, အဃိန့ၣ် ပမ့ၢ်သံကွၢ် ကဲသရၣ်စၢ် အါတက့ၢ် ပနၢ်ဟူလၢ သရၣ်ကျိာ် ညါမကဲ တၢ်သံကွၢ်အိၣ်ဒံးဧါ. မ့ၢ်တအိၣ်ဘၣ်ဒုး အဲၣ်ဒိးစံးဘျုးက့ၤ ပဒီပုၢ်ဝဲၢ်ပတံၤသကိးလၢအဝဲသ့ၣ်အဲၣ်ကစၢ်ယွၤ, ဒီးတနံၤအံၤပဃ့တၢ်မၤစၢၤ, ဒီးအဝဲသ့ၣ်တဖၣ်ကတဲာ်ကတီၤဝဲဒၣ်တၢ်သိၣ်လိလီၤတံၢ်လီၤဆဲး တဲသးတဲလီၤ အဝဲသ့ၣ်တဖၣ်မၤတၢ်ထီၣ်ဘးန့ၢ်ပှၤခဲလၢာ်ခဲဆ့လီၤ. အဃိန့ၣ် ပစံးဘျုးဘၣ်အဝဲသ့ၣ်တဖၣ် လီၤဆီဒၣ်တၢ်သရၣ်စိပှဲၤ အဝဲတဘၣ်ဆဲး phone လၢပအိၣ်တဂ့ၤလီၤ. အဆဲးဒီးအမူဒါအါထီၣ်တခါလီၤ. အဆဲးဒီးအမူဒါအါထီၣ်တခါက့ဒုး ယဲဒုး ယဟံးအီၤတၢ်မနုၤဘၣ်တမ့ၢ်ကန့ၢ် နာ်က့ ယကၠူအုၣ်တ့ၢ်လၢအိၣ်တခါဒံး အိၣ်ဒီးယဘၣ်ကွဲးန့ၢ်တၢ်သးတဘိဒံး. အဃိန့ၣ် အဝဲဒၣ်တၢ်ဘီတဘီ ယကဘၣ်ကွဲးဝံၤန့ၢ်တၢ်သးတဘိ တၢ်န့ၣ်တၢ်မၤပူၤမးတမ့ၢ်ကန့ၢ် အဝဲဒၣ်ဘၣ်ကွဲးန့ၢ်တၢ်သး တမ့ၢ်ကဟံးအီၤဝဲ. အဃိန့ၣ် ပထံၣ်ဘၣ်ဝဲဒၣ် လၢပဖိခံဂၤ လၢတနံၤညါအံၤ ပဖိခွါလၢမ့ၢ်ဒၣ် စီၤအဲၣ်ကျၢၤသး အဲၣ်သးကျၢၤ အဲၣ်ကျၢၤသး ဒီးဖုဒ့မုၣ်ဆဲးကပြုၢ်ဝါ ခံဂၤလၢထီၣ်လံာ်စီဆှံကၠိလၢဘဲကျိာ်န့ၣ် အဝဲဒၣ် မၤစၢၤဝဲဒၣ်, ဒ်တဲအဝဲတဲာ်ကတီၤသုကျဲဒီး အဝဲဒၣ်မၤစၢၤဒၣ်အဃိပစံးဘျုးအီၤ, အန့ၣ်ခီဖျိလၢဟဲဆဲးဘၣ်ဖိလၢယအိၣ်အဃိလီၤ. အဃိန့ၣ် လီၢ်ခံတမံၤဘၣ်န့ၣ် ကဆဲးဖိလၢယအိၣ်နါစိၤနါစိၤ, မ့ၢ်ဆဲးတဘျီဝဲသ့ၣ်တဖၣ် ပဃ့အတၢ်မၤစၢၤတဘျီ, နာ်က့ဝဲဒၣ်ဒုးအိၣ်ဒၣ်ပနၢ်ပၢၢ်လီၤပသးခဲလၢာ်ခဲဆ့လီၤ. အခဲအံၤပတၢ်တိာ်အိၣ်တခါဒံး, ယၤဒီးသရၣ်စုပှဲၤန့ၣ် ပဆီၣ်နီၣ်ကီၢ်ပူၤဒ်မ့ၢ်အ့စၢ်န့ၣ် တၢ်ဝဲဖျဲးန့ၣ် အဝဲဖျဲးတဲ နဲနကြၢးမၤန့ၣ်ဒီး doctor တဂၤပာ်မၤမၤအ့စၢ်န့ၣ် အဝဲဖျဲးနီၢ်ကီၢ်နီၤ. အဃိန့ၣ် ယၤဒီးသရၣ်စုပှဲၤပဆီၣ်တန့ၢ်, စီၤန့ၣ် ပဝဲပတၢ်တိာ်န့ၣ်အိၣ်ဒၣ် ပမ့တမ့ၢ်ထဲနာ်က့ ပှၤလၢအဖျဲးန့ၣ် ပှၤသးကဘၣ်ထီၣ်ဆူန့ၣ် ပှၤအံၤခါန့ၣ်မ့ၢ်ဒၣ်ပဝဲသ့ၣ်တဖၣ် ပစံးတနၤလီၤ. အဃိန့ၣ် မ့ၢ်တၢ်တခါလၢ ပဝဲဘါထုကဖၣ် မုၢ်တနံၤန့ၣ် ထံဖိကီၢ်ဖိသ့ၣ်တဖၣ် လၢအကဲထီၣ်ဒၣ် professor သ့ၣ်တဖၣ် လၢအကဲထီၣ် doctor သ့ၣ်တဖၣ် လၢပဒိးန့ၢ်က့ၤကဲဆၢထၢၣ်က့ၤလၢတၢ်လီၢ်တတီၤအံၤ လၢဘီမုၢ်တၢ်သးခုကစီၣ်ပလိၣ်ဘၣ်ဒၣ်အါအါဂီၢ်ဂီၢ်လီၤ. အဃိန့ၣ် တနံၤအံၤ ပမ့ၢ်ကွၢ်ဝဲဒၣ် ထဲပှၤလၢပသုးကျဲၤဆှၢအီၤလၢလံာ်စီဆှံကၠိဒီးပနာ်သပှၢ်ကတၢၢ် အိၣ်ဝဲဒၣ်တဘျုးဂၤ, အဃိန့ၣ် အံၤမ့ၢ်တၢ်တခါလၢပစံးဘျုးကစၢ်ဒိၣ်မး တမ့ၢ်လၢပဆှၢတလိၤလိၤဘၣ် ပအိၣ်ဒီပုၢ်ဝဲၢ်သ့ၣ်တဖၣ် ပဃ့ဒံးတၢ်မၤစၢၤ ဒီးအဝဲသ့ၣ်တဖၣ် ကတဲာ်ကတီၤသုးကျဲၤအဃိ ပသးခုလၢပအိၣ်ဒီးပတံၤသကိး သရၣ်သ့ၣ်တဖၣ်အံၤ လၢတနံၤအံၤတၢ်မၤသကိးတၢ်အဃိစံးဘျုးအီၤ, ဒီးပကသ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီး လၢတၢ်မၤလိမၤဒိးတကးဒံးဘၣ် အမါစ့ၢ်ကီးဒီးတၢ်မၤလိမၤဒိးဃုာ်ဒီးဖိမုၣ်ဖိ, အဝဲသ့ၣ်မၤသကိးတၢ်လၢခရံာ်တၢ်အိၣ်ဖှိၣ်, ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်န့ၣ် မ့ၢ်တၢ်တခါလၢပဆၢဂ့ၤဆၢဝါက့ၤ ဒီးပစံးဘျုးက့ၤအီၤ လၢပခရံာ်တၢ်အိၣ်ဖှိၣ်ခၢၣ်စး လၢတနံၤအံၤပအိၣ်ဒီးပတံၤသကိးသရၣ်သ့ၣ်တဖၣ် လၢမၤန့ၢ်ပှၤသပှၢ်ပှၢ်လီၤ. သုမ့ၢ်တသံကွၢ်ဒံးအိၣ်ဒၣ်အံၤ စံးဘျုးက့ၤအီၤ, ဒီးအဝဲဒၣ်ကဘၣ်မံက့ၤ ဘၣ်မနုၤလဲၣ် တၢ်စံးဒိလၢအဝဲသ့ၣ်ဂီၢ်စိဒီး ဘၣ်မၤတၢ်ဖံးတၢ်အိၣ်ဒံးအါဆံးဒံး, စံးဘျုးလၢသးဒီဖျၢၣ်လီၤ. ဒီးယထံၣ်ဘၣ် ဒီပုၢ်ဝဲၢ်တနီၤလၢလၢၢ်ဒိၣ် ထံၣ်ဝဲဒၣ် ယထီၣ်ဝဲဒၣ် Facebook ကထံၣ်ဘၣ်ဒၣ်သရၣ်စိပှဲၤ အဃိသတးအဂၤတထံၣ်ဝဲယံာ်လံ, ထံၣ်ဘၣ်ဒီပုၢ်ဝဲၢ်တနီၤ, အဝဲသ့ၣ်ထီၣ်ဝဲဒၣ် လၢသရၣ်အတၢ်ဟ့ၣ်ခီဟ့ၣ်နီၤစ့ၢ်ကီး ပစံးဘျုးကစၢ်ယွၤ ဒီးပစံးဘျုးစ့ၢ်ကီးအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးလီၤ. တၢ်ဘျုးဒိၣ်မး ပကဟ့ၣ်လီၤက့ၤဒီး တၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤအစုပူၤ, ဘၣ်မနုၤအဃိယဟံးတၢ်ဆၢကတီၢ်ဒ်လဲၣ်န့ၣ် ပှၤပၢၤလီၢ်ဆ့ၣ်နီၤ အဝဲဒၣ်ကသူၣ်ဘၣ်တၢ်သံကွၢ်အိၣ်ဧါ ဒီးအဝဲမ့ၢ်ပတသံကွၢ်န့ၣ် ဆၢကတီၢ်ကဝံၤလီၤ. အဃိန့ၣ် တဘျီဘျီန့ၣ် သရၣ်သမါကတဲာ်ကတီၤသးကကနန အဝဲသ့ၣ်ဘၣ်ပတသံကွၢ်ဘျီန့ၣ် တဘျီဘျီပအါနၤတၢ်ဆၢကတီၢ် လၢအဝဲသ့ၣ်ကတဲာ်ကတီၤသးလီၤ. အဃိန့ၣ် က့ၤပကဟ့ၣ်က့ၤတၢ်ဆၢကတီၢ် လၢပသရၣ်မုၣ်ပၢၤလီၢ်ဆ့ၣ်နီၤ ဒီးပှၤလၢကဘၣ်ဟံးမူဒါအသီတဖှဲး, တဖှဲးဒ်တၢ်အိၣ်တစဲး, အဃိန့ၣ် ပကဟ့ၣ်တၢ်ဆၢကတီၢ်လၢ ပှၤပၢၤလီၢ်ဆ့ၣ်နီၤ ဒီးတၢ်လၢအဝဲသ့ၣ်ကတီကြိၢ်မဲဒၣ်ဆူညါ, ဒီးတနံၤအံၤပတၢ်အိၣ်လၢကစၢ်အမဲာ်ညါဒ် မ့ၢ်တၢ်တခါလၢ ဟီၣ်ခိၣ်ဘၣ်ဒ်ပဟံးန့ၢ်တၢ်သိၣ်လိတၢ်မၤလိအါတစဲး, ဟီၣ်ခိၣ်ဘၣ်ဒ်ပဟံးန့ၢ်တၢ်ထုကဖၣ်အါတစဲး, မ့ၢ်ဝဲဒၣ်တၢ်လၢပဆီတလဲက့ၤအက့ၢ်အဂီၤတစဲးဘၣ်မနုၤလဲၣ်စိၤ, ဒီပုၢ်ဝဲၢ်တနီၤန့ၣ် မုၢ်ဆါခီဒီးမနၤခီတဒ်သိးဒီးပဝဲသ့ၣ်တဖၣ်အဃိလီၤ. ပစံးဘျုးဘၣ်ပှၤကိးဂၤဒဲး, ဒီးတနံၤအံၤပှၤလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢမၤသရၣ်မုၣ်ဟဲဆၢလၢပၢၤလီၢ်ဆ့ၣ်နီၤ လၢဂီၤခီဘၣ် ဒီးပှၤလၢကဆဲးတီကြိၢ်မဲ ဒီးကဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. ပပှၤပၢၤလီၢ်ဆ့ၣ်နီၤ လဲၤဘျဲၣ် လၢအိၣ်ဖှိၣ်ဆၢဃဲၤဒီးတၢ်အိၣ်ဖှိၣ်ဒီး ဆၢဃဲၤက့ၤပဟ့ၣ်လီၤက့ၤလၢ ပှၤပၢၤလီၢ်ဆ့ၣ်နီၤ ယၤယံၤယၤစိယၤ လၢမ့ၢ်သရၣ်မုၣ်ကဘိၣ် အစုပူၤလၢကတီကြိၢ်မဲက့ၤဒီးပၢၤလီၢ်ဆ့ၣ်နီၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး, ဒီးတနံၤညါအံၤန့ၣ်လီၤ လၢတၢ်တပာ်သူၣ်ပာ်သးအပူၤန့ၣ် ဖဲလၢပဟဲဒီး ဒုးသကိးတၢ်အီၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ် ပထံၣ်ဘၣ်က့ၤ ပပၢ်သရၣ်ခံဂၤ လၢတဘျီအခါပဘၣ်ထွဲတ့ၢ်လိာ်ပသး လၢလံာ်စီဆှံကၠိ မၤကွၢ်က့ၤပဒဲတံၤစိဒုဒီး ပတထံၣ်ဘီဖးအံၤလံ လၢယဂီၢ်ဒ်တနံၤညါအံၤန့ၣ် မ့ၢ်အဆိကတၢၢ် လၢအဝဲအတၢ်ကတိၤဘၣ်ဃးဒ်သိးလၢ ပထံၣ်ဘၣ်လီၤဂာ်လၢမဲာ်သကိးမဲာ် အဃိသတးပစံးဘျုးဘၣ်က့ၤပခိၣ်ပနၢ်သရၣ်သမါသ့ၣ်တဖၣ် လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်န့ၣ်လီၤ. ဒီးကတီၢ်ဒီးနၣ်ရံၣ်ခဲဒုဒီးကမ့ၢ်ဝဲဒၣ်လၢ ပဝဲပိာ်မုၣ်ပိာ်မၢၤ ပိာ်မုၣ်ကရၢသ့ၣ်တဖၣ် ပကဘၣ်ဟံးဝဲဒၣ် တၢ်ဆၢကတီၢ်တၢ်ရဲၣ်တၢ်ကျဲၤန့ၣ်လီၤ. ဒီးတၢ်ရဲၣ်တၢ်ကျဲၤတပတီၢ်အံၤစ့ၢ်ကီး ပမၤအီၤဒ်အမ့ၢ်ဝဲဒၣ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအသိး ကအိၣ်စ့ၢ်ကီးဒီးတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ဖးကီဆၢလံာ်စီဆှံမ့ၢ်ဂ့ၤ, ဒ်န့ၣ်အသိး တၢ်မၤလိကစၢ်ယွၤအကလုၢ်ကထါတၢ်ထုကဖၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးအဆိကတၢၢ်န့ၣ် ဒ်သိးပတၢ်ရဲၣ်တၢ်ကျဲၤတဘျီညါအံၤ ကလဲၤသးဂ့ၤပဘၣ်အဂီၢ်န့ၣ် ပဃ့ကညးဘၣ်ပညါသရၣ်မုၣ်စၢစ့ လၢအဝဲကအိးထီၣ်န့ၢ်ပှၤပတၢ်ဘူၣ်တၢ်ဘါပတၢ်ရဲၣ်တၢ်ကျဲၤတကတီၢ်ညါအံၤ လၢတၢ်ထုကဖၣ်န့ၣ်လီၤ. ဃ့ဘါထုကဖၣ်, လၢဝဲပှဲၤဝဲဒီးတၢ်အဲၣ်ပပၢ်သးဘိစီဆှံယွၤဧၢ, ပသးခုဒီးစံးဘျုးကစၢ်ဘျုးဖှိၣ်ဒိၣ်မးမး, လၢနဟ့ၣ်ပှၤမုၢ်နံၤမုၢ်သီသ့ၣ်တဖၣ်လၢပကဘၣ်အိၣ်မူဒီးလဲၤခီဖျိအီၤ တနံၤဘၣ်တနံၤ, ဒီးတုၤလီၤလၢမုၢ်တနံၤညါအံၤ, ဒီးပဝဲသ့ၣ် ပဆီထံသီမိၢ်တၢ်အိၣ်ဖှိၣ် ပအိၣ်ဒီးတၢ်ဒုးတၢ်အီၣ်, တၢ်ဘါထုကဖၣ် တၢ်ရဲၣ်တၢ်ကျဲၤလၢလီၤဆီဆီ လၢတနံၤညါအံၤ, ဒ်အမ့ၢ် တၢ်အိၣ်ဖှိၣ်အတၢ်သုးတၢ်ကျဲၤအသိးဒီး ပသးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်နီၢ်ဘး လၢပန့ၢ်ဘၣ်တၢ်ခွဲးတၢ်ယာ်ဒ်အံၤအဃိန့ၣ်လီၤ. တကတီၢ်ဒီးနၣ်ရံၣ်အံၤ ပနၢ်ဟူဘၣ်ကစၢ်ကလုၢ်ကထါလၢအဂီၢ် တကတီၢ်ဘၣ်တကတီၢ်, ဒီးကဲထီၣ်စ့ၢ်ကီးသးဂံၢ်ဘါလၢပဝဲသ့ၣ်အဂီၢ် လၢပကဘၣ်အိၣ်တၢ်အိၣ်မူဆူညါ, လၢပကအိၣ်မူဒီးမၤလၤကပီၤနၤသ့အဂီၢ်န့ၣ် ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ဒီးကတီၢ်ဒီးနၣ်ရံၣ်အံၤ ပဝဲသ့ၣ်ပိာ်မုၣ်ပိာ်မၢၤသ့ၣ်တဖၣ် ပအိၣ်ဒီးပဘၣ်ဟံးန့ၢ်တၢ်ရဲၣ်တၢ်ကျဲၤ တီခိၣ်ရိၣ်မဲ လၢတၢ်ဘူၣ်တၢ်ဘါကတီၢ်န့ၣ်လီၤ. ဒီးကစၢ်သးဘိယွၤကအိၣ်ဒီးပှၤပၢက့ၤပသူၣ်ပသး လၢပသးကစၢၢ်ဆၢလၢကစၢ်ကလုၢ်ကထါသ့ၣ်တဖၣ်အပူၤ, ဒီးတၢ်ထုကဖၣ်မ့ၢ်ဂ့ၤ, ကစၢ်ကလုၢ်ကထါလၢပကနၢ်ဟူဘၣ်အီၤမ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢ တၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် ကစၢ်သးဘိကအိၣ်ဒီးပှၤပၢပၢပှၤ, ဒီးပကဒိကနၣ်ဟံးန့ၢ်ကဲထီၣ်စ့ၢ်ကီးသးဂံၢ်ဘါသးတၢ်ဃူတၢ်ဖိးလၢပဝဲသ့ၣ်ကိးဒံနီၢ်ဂၤဒဲးအဂီၢ်ကသ့, ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ဒီးလၢပတၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါ တၢ်ဒုးတၢ်အီၣ် တၢ်ထုကဖၣ် တၢ်ရဲၣ်တၢ်ကျဲၤဒီတနံၤညါ ကစၢ်သးဘိယွၤကအိၣ်ဒီးပှၤပၢက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်ဖိမုၣ်ဖိခွါလၢ အနုာ်လီၤသကိး ဒီးဘူၣ်သကိးဘါသကိးယွၤဟံးန့ၢ်တၢ်ရဲၣ်တၢ်ကျဲၤ လၢတၢ်ဘူၣ်တၢ်ဘါဒီတကတီၢ်ညါဒီတနံၤညါန့ၣ် ကစၢ်ကအိၣ်ဒီးပှၤကိးဂၤဒဲး ဆိၣ်ဂ့ၤဆိၣ်ဝါကိးဂၤဒဲး တဂၤဘၣ်တဂၤလၢအလီၢ်အကျဲသနၢၣ်ဒၣ်ဝဲန့ၣ်တက့ၢ်. ပျၢ်ကွံာ်ပတၢ်ကမၣ် အိၣ်ဒီးပှၤပၢပၢပှၤ ဒီးဆၢကတီၢ်တၢ်နၣ်ရံၣ်တၢ်ဆၢကတီၢ်လၢအိၣ်လီၤတဲာ်ခဲလၢာ်ခဲဆ့န့ၣ် ပဒိးအးလီၤသးလၢကစၢ်စုပူၤ ခီဖျိပခွါယ့ၣ်ၡူးခရံာ်ပူၤန့ၣ်လီၤ. အိၣ်လၢမူခိၣ်ပၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးပသရၣ်မုၣ်ဒိၣ်မး လၢအိးထီၣ်န့ၢ်ပှၤပတၢ်ဘူၣ်တၢ်ဘါတဘျီညါအံၤ လၢတၢ်ထုကဖၣ်န့ၣ်လီၤ. အခဲအံၤပကလဲၤဝဲဒၣ်လၢတၢ်ဖးခီဆၢသကိးလံာ်စီဆှံ, ဒီးလၢတၢ်ဖးခီဆၢလံာ်စီဆှံန့ၣ် ပှၤလၢကတီခိၣ်ရိၣ်မဲပှၤမ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်နီၢ်မ့ၢ်မဲာ်န့ၣ်လီၤ. ပကဖးခီဆၢသကိးလံာ်စီဆှံလၢ ဝံယံးရမံယၤအဆၢဒိၣ် 17, ဝံယံးရမံယၤအဆၢဒိၣ် 17. ယူဒၤအတၢ်ဒဲးဘး ကွဲးအသးလၢနီၢ်ကွဲးထး လၢလၢၢ်စံာ်အခိၣ်ဆူလီၤ. ကွဲးအသးလၢအသးအဘ့ၣ်ဘၣ်အလိၤ, ဒီးလၢတၢ်လူၢ်လီၢ်အနၢၤအလိၤလီၤ. ဒီးအဖိအလံၤသ့ၣ်နီၣ်ထီၣ်ကွံာ်အသးရ့ၣ်လီၤ, ဒီးအၡရၤအသးဘီတဖၣ်လၢမ့ၢ်သံကစဲာ်အကျါ, လၢတၢ်သိၣ်လိာ်ထီအလိၤလီၤ. ယကစၢၢ်ဒီးတၢ်အိၣ်လၢပျီပူၤဧၢ, ယကဟ့ၣ်လီၤနတၢ်ဖိတၢ်လံၤ, နတၢ်ပာ်ဖှိၣ်တဖၣ်လၢတၢ်ဂုာ်န့ၢ်အဂီၢ်, နလီၢ်ထီၣ်ထီလၢတၢ်ဒဲးဘးအဃိလၢနကီၢ်ဃၢၤခဲလၢာ်လီၤ. ဒီးနဲဒၣ်နကစၢ်ဒၣ်နဲ နတအိၣ်လၢၤဘၣ်လၢနတၢ်န့ၢ်သါအပူၤ, လၢယဟ့ၣ်လီၤနၤ, ဒီးယကမ့ၢ်မၤနၤလၢနဒုၣ်နဒါအတၢ်, လၢကီၢ်တဘ့ၣ်လၢနတသ့ၣ်ညါဘၣ်အီၤအပူၤလီၤ. အဂ့ၢ်ဒ်အံၤ, ယစိာ်ကဲထီၣ်မ့ၣ်အူလၢယသးထီၣ်အပူၤ, လၢအကိးကွံာ်တၢ်လီၤတူၢ်လီၤယိာ်လီၤ. ယွၤစံးဒ်အံၤ, ပှၤလၢအသန့ၤအသးလၢပှၤကညီ, ဒီးပာ်ပှၤကညီလၢအစိကမီၤ, ဒီးအသးလဲၤသဒၣ်ယွၤန့ၣ် ဘၣ်ဆိၣ်အၢဝဲလီၤ. ဒီးကမၤသးဒ်ယထိၣ်သ့ၣ်ယၤအရၤလၢပှၤခိၣ်ကနၢအသိးန့ၣ်လီၤ. တုၤတၢ်ရ့ၣ်ဟဲဒီးတထံၣ်ဘၣ်ဝဲဘၣ်, ဒီးအခိၣ်အိၣ်ဆိးလၢဟီၣ်ခိၣ်ချၢလၢပှၤခိၣ်ကနၢအပူၤ, လၢဟီၣ်ခိၣ်အိၣ်လီၤအံသၣ်, ဖဲပှၤတအိၣ်တဆိးဘၣ်လၢအပူၤလီၤ. ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤ သးဒ်သ့ၣ်သူအသးလၢအထူမံၤ, လၢအဆဲးလီၤအီၤလၢထူဖိအနံၤ, ဒီးတုၤတၢ်ကိးမံဝဲဒီးတထံၣ်ဘၣ်ဝဲဘၣ်. အလၣ်အိၣ်သံကစဲာ်, ဒီးတုၤလၢတၢ်တဟဲစိာ်ဘၣ်န့ၣ် တလီၤန့ၢ်ဘၣ်ဝဲဘၣ်, ဒီးတၢ်ထီၣ်တၢ်သၣ်န့ၣ် တသ့ၣ်ဘၣ်ဝဲဘၣ်. ပှၤကညီအသးန့ၣ် လီန့ၢ်တၢ်ဒိၣ်န့ၢ်အါန့ၢ်တၢ်ခဲလၢာ်တက့ၢ်, ဒီးအၢဝဲဒိၣ်မးလီၤ. မ့ၢ်မတၤသ့ၣ်ညါအီၤသ့တဂၤလဲၣ်. ယၤယွၤအံၤ ယကူၣ်တၢ်လၢပှၤအသးကံၢ်ပူၤ, ယမၤဘၣ်ပှၤအကလ့ၢ်, ယဃ့သိးကသ့ၣ်ဒီးပှၤကညီဆူၣ်ဆူၣ်, ဒ်ထိၣ်ဘၢၣ်ဟူဒံၣ်တဖၣ်လၢအတဒံၣ်ဘၣ်ဝဲအသိးန့ၣ်, ပှၤလၢအန့ၢ်ဘၣ်တၢ်ထူးတၢ်တီၤတတီန့ၣ် ဘၣ်လဲၤသဒၣ်အီၤလၢအမုၢ်နံၤဖးဖီတဖၣ်, ဒီးကကဲထီၣ်ပှၤဟးဂီၤဖိလၢအကတၢၢ်လီၤ. အံၣ်စရ့လးဖိအတၢ်မုၢ်လၢ်, ယွၤဧၢ, ကယဲၢ်ပှၤလၢအလဲၤသဒၣ်နၤတဖၣ်န့ၣ် အမဲာ်ကဆှးခဲလၢာ်လီၤ. ဒီးပှၤလၢအလဲၤသဒၣ်ယၤတဖၣ်န့ၣ် အမံၤကကွဲးအသးလၢဟီၣ်ခိၣ်လီၤ. အဂ့ၢ်ဒ်အံၤ, လဲၤသဒၣ်ယွၤလၢအမ့ၢ်ထံမူအထီၣ်ပၢၢ်လီၤ. ကွၢ်ကွၢ်, ပှၤစံးလၢယၤ, ယွၤအကလုၢ်အကထါအိၣ်ဖဲလဲၣ်, ကဟဲဒၣ်ဝဲတက့ၢ်. မ့ၢ်တၢ်လၢယၤအံၤ ကဲထီၣ်တၢ်ပျံၤအလီၢ်လၢယဂီၢ်တဂ့ၤ, နမ့ၢ်ယတၢ်မုၢ်လၢ်လၢတၢ်အၢအမုၢ်နံၤအတီၢ်ပူၤန့ၣ်လီၤ. ယွၤစံးဘၣ်ယၤဒ်အံၤ, လဲၤဆၢထၢၣ်လၢပှၤဂီၢ်မုၢ်အပဲတြီ, ဖဲယူဒၤအစီၤပၤဟဲနုာ်, ဒီးဖဲအဟးထီၣ်, ဒီးလၢယရူၤၡလ့ၣ်အပဲတြီခဲလၢာ်အပူၤ. ယွၤစံးဒ်အံၤ, ပလီၢ်သုသး, ဒီးစိာ်တၢ်ဝံတၢ်ယိးလၢမုၢ်အိၣ်ဘှံးနံၤတဂ့ၤ, ဟဲစိာ်နုာ်တၢ်ဝံတၢ်ယိးလၢယရူၤၡလ့ၣ်အပဲတြီအပူၤတဂ့ၤ. ဘၣ်ဆၣ်ဒီးတကနၣ်ဘၣ်, ဒီးတဒိကနၣ်ဘၣ်တၢ်ဘၣ်. မ့ၢ်အပာ်ဆူၣ်အကိာ်ဒ်သိးအသုတနၢ်ဟူဘၣ်, ဒီးအသုတဒိးဘၣ်တၢ်သိၣ်လိန့ၣ်တဂ့ၤလီၤ. တၢ်ကမၤအသးလၢစီၤပၤတဖၣ်, ဒီးပဒိၣ်ဖးဒိၣ်တဖၣ်ဆ့ၣ်နီၤဝဲလၢစီၤဒၤဝံးအလီၢ်ပစိာ်အဖီခိၣ်န့ၣ် ကလဲၤနုာ်လၢဝ့ၢ်အံၤအပဲတြီအပူၤ, ဒိးလ့ၣ်ကဟၣ်, ဒီးဒိးကသ့ၣ်, အဝဲသ့ၣ်ဒီးအပဒိၣ်ဖးဒိၣ်, ယူဒၤအပှၤကညီ, ဒီးပှၤယရူၤၡလ့ၣ်ဖိ, ဒီးဝ့ၢ်အံၤကအိၣ်ဝဲဆိးဝဲလီၤထူလီၤယိာ်လီၤ. ပကဖးသကိးခဲလၢာ်. မ့မ့ၢ်သုမ့ၢ်တဒိကနၣ်ဘၣ်ယကလုၢ် ဒ်သိးသုကပာ်စီဆှံအိၣ်ဘှံးနံၤ, ဒီးသုတစိာ်တၢ်ဝံတၢ်ယိးဒီးလဲၤနုာ်လၢယရူၤၡလ့ၣ်အပဲတြီအပူၤလၢအိၣ်ဘှံးနံၤတဂ့ၤန့ၣ်ဒီး, ယကစိာ်ကဲမ့ၣ်အူလၢအပဲတြီအပူၤ, ဒီးကအီၣ်ကွံာ်ယရူၤၡလ့ၣ်အနံၣ်စီဆှံတဖၣ်, ဒီးတပလီၢ်ကွံာ်ဘၣ်ဝဲဘၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပပုၢ်သရၣ်မုၣ်ဒိၣ်မး လၢတၢ်ဖးခီဆၢလံာ်စီဆှံလၢကထီၣ်ဒီးနၣ်ရံၣ်ခဲအံၤန့ၣ်လီၤ. လၢတၢ်သဂၢၢ်သကိးတနံၤညါအံၤ အတၢ်ဂ့ၢ်မိၢ်ပှၢ်ဒီးဒ်န့ၣ်အသိး အတၢ်ကစီၣ်အဂီၢ်န့ၣ် ပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်အသီန့ၣ် 232, ဒီးပကွဲမုာ်ဆိဘၣ် ပမိၢ်ခိၣ်နၢ်သ့ၣ်တဖၣ် ပမိၢ်ပိာ်မုၣ်ပိာ်မၢၤသ့ၣ်တဖၣ် အဝဲသ့ၣ်တဖၣ်ကဟဲထီၣ်လၢတၢ်မဲာ်ညါဒီးကတီခိၣ်ရိၣ်မဲပှၤလၢတၢ်သူၣ်ဝံၣ်သးဆၢတဘျီညါအံၤ, ထါအသီန့ၣ် 232, ယနာ်န့ၢ်နၤ, အိၣ်ဝဲဒၣ်ယဲၢ်ဆၢဒီးအခိရၢၢ်, ပကသးဝံၣ်အီၤကိးဆၢဒဲး ပကွဲမုာ်ဘၣ်ပခိၣ်ပနၢ် မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကဟဲထီၣ်လၢတၢ်မဲာ်ညါဒီးကဆှၢပှၤလၢတၢ်သးဝံၣ်န့ၣ်တက့ၢ်. ဟဲထီၣ်မး ဖံဒါ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပမိၢ်ပဒီပုၢ်ဝဲၢ်ခိၣ်နၢ်သ့ၣ်တဖၣ် လၢဆှၢပှၤလၢတၢ်သူၣ်ဝံၣ်သးဆၢလၢတဘျီညါအံၤမ့ၢ်ဂ့ၤ, ပပုၢ်ဒ့မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်မးန့ၣ်လီၤ. လၢတနံၤညါအံၤ တၢ်မၤလိသကိးကစၢ်ယွၤအကလုၢ်ကထါအဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီအိၣ်ဖျါဒၣ်ဖဲ လံာ်ဝံယံးရမံယၤအဆၢဒိၣ် 17 အဆၢဖိ 7, လံာ်ဝံယံးရမံယၤအဆၢဒိၣ် 17 အဆၢဖိ 7, ပှၤလၢအသန့ၤအသးလၢယွၤ လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအသန့ၤအသးလၢယွၤ လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. တနံၤညါအံၤ ပှၤလၢကအိၣ်သကိးပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်မ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်မူၡံအါ, ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးလီၤဆီဒၣ်တၢ်တနံၤညါအံၤ ပဝဲမိၢ်ပိာ်မုၣ်ပိာ်မၢၤကိးဒံနီၢ်ဂၤဒဲး ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤလီၤဆီဆီ လၢပကပာ်ဖှိၣ်မၤသကိးတၢ်လၢတၢ်ဆၢကတီၢ်အံၤအဖီခိၣ်, ဒီးဖဲန့ၣ်န့ၣ် ယဆိကမိၣ်ပမ့ၢ်ဟ့ၣ်ခီဟ့ၣ်နီၤတၢ်ဒ် တၢ်ကစီၣ်အသိးဒုဒီး ကမ့ၢ်တၢ်လၢအထီတလၢမ့ၢ်နီၤ လၢတၢ်ဆၢကတီၢ်အဖီခိၣ်, အဃိသတးန့ၣ်ဒီး ပဝဲနာ်က့န့ၣ် လၢတၢ်တပာ်သူၣ်ပာ်သးအပူၤလီၤ. ဖဲလၢပသရၣ်ဒိၣ်တဲပှၤလၢပကဘၣ်ဟံးန့ၢ်တၢ်ဆၢကတီၢ်, ဒီးဖဲန့ၣ်ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပအိၣ်ဒီးတၢ်ကၠီလိသကိးပသးလၢ ထါတၢ်သးဝံၣ်လၢပကသးဝံၣ်စံးထီၣ်ပတြၢၤအီၤ, ဒီးဖဲန့ၣ်န့ၣ် ပထံၣ်ဘၣ်လၢပတၢ်အိၣ်ဖှိၣ်အပူၤပၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးအတၢ်တိာ်ထူဖိ, အတၢ်သူၣ်ဝံၣ်သးဆၢဖိ, ဒီးပသရၣ်ကွဲးန့ၢ်အဝဲသ့ၣ်, ဒီးအဝဲသ့ၣ်ရူးဝဲ ဒီးသးဝံၣ်ဝဲ, ဒီးဖဲန့ၣ်န့ၣ် ပဝဲန့ၣ် ပတဆိကမိၣ်လၢ ပတၢ်တိာ်ထူန့ၣ် အဝဲအံၤဝဲအံၤလီၤန့ၣ် ဒ်န့ၣ်လဲၣ်တအိၣ်ဘၣ်. ဘၣ်ဆၣ်ပကၠီလိသကိးတၢ်သးဝံၣ်ဒီးဖဲန့ၣ်န့ၣ် ပတၢ်သးဝံၣ်အီၤန့ၣ် အခိၣ်တီမ့ၢ်ဝဲဒၣ် ယွၤမ့ၢ်ပတၢ်သန့ၤ, ဒီးဖဲန့ၣ်န့ၣ် လံာ်စီဆှံအီၤန့ၣ် ဘၣ်ထွဲလၢလံာ်စီဆှံလၢမ့ၢ် ယံးရမံယၤ 17 ဆၢဖိ 7, 8, ဖဲန့ၣ်ဒီး ပတဲပကမၤပတၢ်တိာ်ထူ, ဘျီန့ၣ် ပတၢ်တိာ်ထူန့ၣ်မ့ၢ်သန့ၤသးလၢယွၤ, လံာ်စီဆှံအီၤန့ၣ် ယံးရမံယၤ 17 ဆၢဖိ 7, ပှၤလၢအသန့ၤသးလၢယွၤလၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲ, ဘျီအိၣ်ဒီးပတၢ်သးဝံၣ်ဖိ, ဘျီပတၢ်န့ၣ်ကဲထီၣ် ဒ်သိးလၢ ပပာ်ဒ်သိးလၢပဝဲပိာ်မုၣ်ပိာ်မၢၤ ပကရူၢ်ကရၢဖိန့ၣ်နီၤ, ပကရူၢ်ကရၢဖိန့ၣ် ပအိၣ်ဒီးပတၢ်တိာ်အံၤ, ဘျီတၢ်သးဝံၣ်အံၤ, ဘျီ ပကၠီၣ်ညၣ်လိၤတဘျီဃီန့ၣ်နီၤ, သုမ့ၢ်အိၣ်ဒီးတၢ်ဘူၣ်တၢ်ဘါန့ၣ် သုကွဲပှၤသ့လီၤ. ပလံာ်စီဆှံအဆၢဖိဒီးပတၢ်သးဝံၣ်ဖိ ပသးဝံၣ်အီၤဒုဒီး လဲၤလီၤကနူၤကပၤဒံးလီၤ, ပဘ့ဒဲနာ်က့ ကအုလီၤတၢ်လၢတၢ်ခီၣ်ထံးဒံးလီၤ. နာ်သက့ဒီး ပအါကၢဘၣ်ပပၢ်သ့ၣ်တဖၣ်န့ၣ်နီၤ, ပပၢ်သ့ၣ်အီၤဒၣ်တၢ် ပှၤအူထီၣ်တၢ်ဒၣ် အိၣ်ထဲလီၤပှၤအဖျဲးန့ၣ်နီၤ, ဘျီပသရၣ်ဒိၣ်ကွဲးန့ၢ်အီၤတၢ်သးဝံၣ်ဘျီ အါ သးဝံၣ်ဝဲယွၤကနၣ်မုာ်နီၤ, ဘျီဝဲပပိာ်မုၣ်အီၤဒီး ပှၤကွဲးတၢ်သးဝံၣ်သ့အီၤဒုဒီးတအိၣ်ကီးဘၣ်နီၤ, ဘၣ်ဆၣ်ပှၤသးဝံၣ်တၢ်သ့အီၤဒုန့ၣ် အိၣ်အါမးနီၤ, သးဝံၣ်တၢ်သ့ ပှၤကလုာ်လိၤတလိၤနာ်က့ ကနၣ်ဝဲသ့နီၤ, အဝဲန့ၣ်ဝဲပဝဲ မ့ၢ်ပဝဲပိာ်မုၣ်ပိာ်မၢၤသ့ၣ်တဖၣ် ပတၢ်မ့ၢ်တၢ်, မ်လၢပကကွဲးတၢ်သးဝံၣ်ဘျီ ပကထုးထီၣ်တၢ်သးဝံၣ်အပတီၢ်ဒုဒီး ပတတုၤဃီဘၣ်မ့ၢ်နီၤ, တၢ်လၢ်ဖိတခါန့ၣ်အီၤဒုဒီး ပတမၤန့ၢ်ကီးဘၣ်နီၤ, အဃိသတးဒီး ပဟံးန့ၢ်ဒၣ်လၢ ပှၤသးဝံၣ်တၢ် ပှၤကွဲးလံာ်တၢ်သးဝံၣ်ဆဲးနီၤသ့ၣ်တဖၣ် အတၢ်သးဝံၣ်ဖိ ဒီးပပာ်အီၤဒ်မ့ၢ် ပတၢ်တိာ် ပဖီတၢၣ်ဖိတခါဘၣ်နီၤ, လၢတၢ်ဝဲန့ၣ်အဖီခိၣ် ဒီး ဒ်သိးဖဲမုၢ်ကသရၣ်ဒိၣ်တဲလီၤ, နမ့ၢ်တဲန့ၣ် ကလွဲဒံးတၢ်သ့ၣ်ညါဘၣ် စးထီၣ်လၢ ဒီပြဲန့ၣ် ယံးရမံယၤ 17:7 ဟဲလီၤတဆီတဆီလၢတၢ်သိၣ်လိ တကတီၢ်ဖိတကတီၢ်ဖိ ဒီးယကွၢ်န့ၣ် အလဲၤလီၤအသးဒ်သိးအဒီပုၢ်ဒီဝဲၢ် အဒီတမုၣ်ဒီတခွါလီၤ, တၢ်ဂ့ၢ်ဖိဒ်န့ၣ်ဘၣ်, အလဲၤလီၤအသးဆ့ၣ်ဒူၣ်ဆ့ၣ်ဒူၣ်ဖိ ဒ်သိးလၢမိၢ်တမိၢ်ဃီဟဲလီၤ အဖိအံၤအပၢ်အံၤဘၣ် ဒီမုၣ်ဒီတခွါဖးလီၤအသးဘၣ်နီၤ, ဒ်န့ၣ်စ့ၢ်မ့ၢ် ယအဲၣ်ဒိးတဲလၢ ကစၢ်ယွၤအကလုၢ်ကထါဒုဒီး မ့ၢ်တၢ်ဂ့ၢ်တခါလၢ အဘၣ်လိာ်ဖိးဒံလိာ်အသးလၢကစၢ်ယွၤကတိၤတၢ်ဒီးနၤယၤလိၤလိၤလီၤဘၣ်နီၤ, ဒ်န့ၣ်မ့ၢ် အဃိသတး လၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ် ပအဲၣ်ဒိးမၤလိဝဲဒၣ် ယံးရမံယၤ 17 ယတဲဘၣ်ယမိၢ်သ့ၣ်တဖၣ် ပကဘၣ်ဟ့ၣ်ခီဟ့ၣ်နီၤတၢ်အဃိန့ၣ်ဒီး ယကတဲတၢ်ဂ့ၢ်မနုၤလဲၣ် ပကဟ့ၣ်ကူၣ်ဟ့ၣ်ဖးလိာ်သကိးပသး, ဒီးဖဲန့ၣ်န့ၣ် ပမိၢ်တနီၤတဲဝဲဒၣ် ပကတဲတၢ်ဂ့ၢ်လၢအဘၣ်ဃးလၢပိာ်မုၣ်ပိာ်မၢၤ ဘၣ်ဒီး ပသရၣ်ဒိၣ်အအိၣ်တဘျီတဲဝဲဒၣ် ပိာ်မုၣ်ပိာ်မၢၤအနွံဒီး ပနၢ်ဟူပသ့ၣ် ထဲလၢပိာ်မုၣ်ပိာ်မၢၤအဂ့ၢ်နီၤ, ဒီးယဆိကမိၣ်တၢ်ခါပကဆှီက့ၤတဘါဘိနီၤ, ပခံအီၤထီတစဲးစီၤ ပကဆှီက့ၤဘါတစဲး မ့တမ့ၢ်ပသးဝံၣ်တထီၣ်ဘၣ်. ဘျီဖဲန့ၣ်န့ၣ် ပပာ်လီၤက့ၤ ပတၢ်မ့ၢ်တၢ်တခါလၢ ပသုတမုၢ်လၢ်တၢ်လၢကစၢ် ပှၤကညီအိၣ်တဂ့ၤဘၣ်, ပကမုၢ်လၢ်တၢ်လၢကစၢ်ယွၤအိၣ်ထီဘိ, လၢကစၢ်ယွၤအပူၤထီဘိ, ဘျီဃီန့ၣ် လၢပတၢ်သးဝံၣ်ဘျီ တိုက်ဆိုင်မှုအိၣ်ဘျီဃီန့ၣ် ပဃုထၢထီၣ်ဝဲဒၣ် ယံးရမံယၤ 17 တၢ်လၢဝံယံးရမံယၤန့ၣ်မ့ၢ်ကစၢ်ယွၤအဝံတဂၤ လၢကစၢ်ယွၤပာ်ပနီၣ်အီၤ, ကစၢ်ယွၤဟ့ၣ်ခွဲးဟ့ၣ်ယာ်အီၤ, ဒီးကစၢ်ယွၤသူအီၤ လၢကစၢ်ယွၤအတၢ်ဖံးတၢ်မၤအပူၤ, ဒီးအဝဲမ့ၢ်ပှၤတဂၤလၢ အတၢ်လဲၤခီဖျိအပူၤန့ၣ် အဝဲမ့ၢ်ပှၤတဂၤလၢတကတိၤတၢ် ပကတဲလဲၣ် ဖျါအတၢ်မ့ၢ်တၢ်ဘၣ်နီၤ, ဝံတဂၤအံၤအတၢ်မ့ၢ်တၢ်န့ၣ် အဝဲတကတိၤကြီတၢ်ဘၣ်, တကတိၤကြီတၢ်ဘၣ်, ဒ်သိးလၢ ကစၢ်ယွၤအတၢ်ကတိၤလၢအဝဲကဘၣ်ကတိၤဝဲဒၣ်လဲာ်န့ၣ် တီၢ်ယိာ်န့ၣ် အဝဲတကတိၤဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤအတၢ်ကတိၤန့ၣ် လၢအဝဲအဂီၢ်န့ၣ် လီၤဂာ်ဒ်သိးမ့ၣ်အူအီၣ်ဂီၤတၢ်လၢအဝဲအသးကံၢ်ပူၤအဃိန့ၣ်ဒီး တၢ်လၢအဝဲဘၣ်တဲကစၢ်ယွၤအပှၤဂီၢ်မုၢ်န့ၣ် တဲဝဲ တဲဝဲဖျိဖျိဖျါဖျါ. အဃိသတးန့ၣ်ဒီး ပမ့ၢ်ကွၢ်လၢ ယံးရမံယၤ 17 အပူၤန့ၣ် ပကထံၣ်ဘၣ်ဝဲဒၣ် ပဖး ပနီၤဖးက့ၤအီၤန့ၣ် န့ၢ်ဝဲဒၣ်လွံၢ်ပတီၢ်ဘၣ်နီၤ. တၢပတီၢ်န့ၣ် ယံးရမံယၤအဆၢဒိၣ် 1 အဆၢဖိ 1 တုၤ 4 န့ၣ် ပာ်ဖျါဝဲဒၣ် ကီၢ်ယူဒၤအတၢ်ဒဲးဘး ဒီးအတၢ်ဘၣ်တၢ်စံၣ်ညီၣ်အဂ့ၢ်, ဒီးလၢအဆၢဖိ 5 တုၤလၢ 13 န့ၣ် ပာ်ဖျါဝဲဒၣ်တၢ်စံးပာ်အကလုာ်ကလုာ် လၢကစၢ်ယွၤအကလုၢ်အိၣ်ဒ်အံၤလီၤ, အတၢ်မ့ၢ်တၢ်တီအိၣ်ဒ်အံၤလီၤန့ၣ် အဝဲန့ၣ် ပာ်ဖျါထီၣ်န့ၢ်ပှၤ, ဒီး 14 တုၤလၢ 18 န့ၣ် မ့ၢ်ဝဲဒၣ် ဝံယံးရမံယၤအနီၢ်ကစၢ်ဒၣ်ဝဲ ဃ့ယွၤလၢ ယွၤကမၤစၢၤအီၤလၢတၢ်မၤစၢၤအဂီၢ်, ဒီး 19 တုၤလၢ 27 ကတီၢ်န့ၣ် ဘၣ်ဃးဒီးတၢ်တိၢ်န့ၢ်မုၢ်အိၣ်ဘှံးနံၤ, တၢ်ပာ်စီဆှံမုၢ်အိၣ်ဘှံးနံၤ, တၢ်ပာ်လုၢ်ပာ်ပှ့ၤမုၢ်အိၣ်ဘှံးနံၤ ဒ်အမ့ၢ်ကစၢ်မုၢ်အိၣ်ဘှံးနံၤ, အဝဲမ့ၢ်တၢ်ဂ့ၢ်တခါ လၢအပာ်ဖျါထီၣ်ဝဲဒၣ်လၢ ယံးရမံယၤ 17. ဘၣ်ဆၣ်သနာ်က့ဒီး ဖဲန့ၣ်ပမ့ၢ်က့ၤကွၢ်က့ၤ လံာ်ယံးရမံယၤ 17 ဝဲအံၤအဆိန့ၣ် လံာ်စီဆှံအိၣ်လွံၢ်ဆၢလၢပကဘၣ်မၤလိအီၤ လၢကစၢ်ယွၤအတၢ်ကတိၤတၢ်ဒီးပှၤအပူၤ, ဒီးဖဲန့ၣ်န့ၣ် ပက့ၤကွၢ်က့ၤ တၢ်ဒ်သိးလံာ်စီဆှံတဘ့ၣ်တဘ့ၣ်န့ၣ် အဝဲပမ့ၢ်မၤလိအီၤ တမ့ၢ်အီၤပလဲၤဒ်သိးလၢ ပကတဲလဲၣ် လၢတၢ်ဟီတရါဘၣ်ဘၣ်နီၤ, ဒ်သိးလၢ Bible study အဃိသတးန့ၣ်ဒီး ဝံယံးရမံယၤ 17 ဝဲအံၤန့ၣ် ဖဲလၢပကွၢ်က့ၤ အဝဲသ့ၣ်အိၣ်ဒီး strong verse ဘၣ်နီၤ, ဒ်သိးလၢလံာ်စီဆှံအဆၢလၢ ကတိၤတၢ်ဒီးပှၤလီၤတံၢ်လီၤဆဲးလၢ 17 အံၤအပူၤန့ၣ် အိၣ်ဝဲဒၣ်ပှဲၤပှဲၤဆၢလဲၣ်, အဝဲန့ၣ်န့ၣ် လံာ်သ့ၣ်တဖၣ်ပာ်ဖျါထီၣ်ဝဲဒၣ်ဖျိဖျိဖျါဖျါ, ဘၣ်ဆၣ်ဖဲန့ၣ်န့ၣ် တၢ်လၢ ပဘၣ်မၤလိအီၤဒုဒီးအိၣ်အါမး, ဘၣ်ဆၣ်သနာ်က့န့ၣ် လံာ်စီဆှံအိၣ်လွံၢ်ဆၢလၢကစၢ်ယွၤကတိၤတၢ်ဒီးပှၤလၢ ပကပာ်လၢကစၢ်ယွၤကတိၤတၢ်ဒီးနၤ ကတိၤတၢ်ဒီးယၤလၢတနံၤညါအံၤဘၣ်နီၤ, တၢ်လၢပယီၤဖိအတၢ်ကတိၤတဲဝဲဒၣ် တရားစွာနာရုံနဲ့မပြီးဘူး ကျင့်ကြံမှရတာ ပဟဲနၢ်ဟူကစၢ်ယွၤအကလုၢ်ကထါ ဝံၤဒီးဝံၤတန့ၢ်ဘၣ်, ကဘၣ်မ့ၢ်တၢ်လၢ ပမူထွဲအီၤ မၤထွဲအီၤဘၣ်နီၤ, တၢ်ဝဲန့ၣ်ကဘၣ်အိၣ်လၢပတၢ်လဲၤခီဖျိအပူၤ, အဝဲအံၤန့ၣ် ယထံၣ်လီၤက့ၤယတၢ်ဂံၢ်စၢ်ဘါစၢ်တမံၤ, ယတဲဘၣ်တဘျီဘျီန့ၣ် ယတဲဘူးဘၣ်ဝဲကအိၣ်, ယဟဲဟီတရါလၢဆီထံသီ, ယဟီတရါဘၣ်ဃးလၢတၢ်ဆီၣ်လီၤသးအဂ့ၢ်, တၢ်ဝံသးစူၤတၢ်ဆီၣ်လီၤသးလၢ ခရံာ်ဖိဟံၣ်ဖိဃီဖိအနွံ ယတၢ်ဆိကမိၣ်မ့ၢ်တကမၣ်ဘၣ်န့ၣ်, ဒီးဖဲန့ၣ်ယဟီတရါကၠၢ်ကၠၢ်နးနးလီၤ. ဘၣ်ဆၣ်ယက့ၤတုၤန့ၣ် တၢ်တဘၣ်လိာ်ဘၣ်စးလၢယဂီၢ်ဘၣ်, လၢပှၤအဂၤအဂီၢ်တမ့ၢ်ဘၣ် လၢယဂီၢ်လီၤ. ဖဲန့ၣ်န့ၣ် သရၣ်ဟ့ၣ်သါန့ၣ် အဝဲကူၣ်သ့, ပှၤပိာ်ခွါလၢကူၣ်သ့အကျါန့ၣ် အဝဲပာ်စ့ၢ်ကီးဝဲ, အဝဲဖဲလၢယသးထီၣ် ယကတိၤတၢ် တၢ်ကတိၤန့ၣ် အထီၣ်အလီၤန့ၣ် အနုာ်လီၤအဟးထီၣ်တဘၣ်လိာ်ဘၣ်စးအဆၢကတီၢ်န့ၣ် အဝဲအိးထီၣ်ဝဲဒၣ်ယတရားဟောချက်ဝဲန့ၣ်, အိးထီၣ်ဝဲဒၣ်ယတရားဟောချက်ဘီ မံနီၤလၢလီၢ်မံခိၣ်ဘီကနၣ်ဝဲဒၣ် ဘီနဲဒံအီၤန့ၣ် နသးဖျိးန့ၣ်, နသးဖျိးဒီးနမၤကဘၣ်, ဘီယက့ၤနုာ်လီၤဘီ, တနၢ်ဟူလၢနဟီတရါဒၣ်, နဟီတရါအဂ့ၢ် နတၢ်စံးတၢ်ကတိၤခါဒၣ် ဖျါပသ့ၣ်ဖျိဖျိဖျါဖျါ, ဘီအဝဲကွၢ်လီၤယမဲာ်ဝဲတဲ စိတ်မဆိုးနဲ့, တရားနာရုံလေးပါတဲ့ တဲယၤဒ်န့ၣ်, တဘၣ်သးထီၣ်သးတဂ့ၤ အိၣ်လီၤ သးကနၣ်တရားဟောချက်ဖိတစဲးလီၤ တဲဝဲ, ဒီးနထံၣ်လီၤက့ၤနတၢ်မ့ၢ်တၢ်လီၤန့ၣ်နီၤ, ပှၤကညီန့ၣ် နထံၣ်လီၤက့ၤနတၢ်မ့ၢ်တၢ်, အဃိသတးဒီး ယအဲၣ်ဒိးတဲလၢအခဲအံၤတနံၤညါအံၤဘၣ်, တၢ်ကတိၤလၢပကမၤလိလၢအကတီၢ်ခဲအံၤဘၣ်, ကဘၣ်မ့ၢ်တၢ်လၢအသိၣ်ပှၤ, ဒီးကဘၣ်မ့ၢ်စ့ၢ်ကီးတၢ်လၢအဘီပှၤတၢ်အန့ၢ် ပကဘီလိာ်ပသးတၢ်အန့ၢ်, ဘၣ်မနုၤဃိလဲၣ်န့ၣ်, ဖဲလၢယကဘၣ်ဟ့ၣ်တၢ်ဆၢကတီၢ်ဒ်သိးအံၤန့ၣ်, ယဘါထုကဖၣ်လၢကစၢ်ယွၤအအိၣ်ဒီး တၢ်တခါလၢယထီၣ်ဘၣ်ယၤခဲအံၤခဲအံၤမး, ယဆိကမိၣ်ကစၢ်ယွၤကကတိၤတၢ်ဒီးယၤလၢတၢ်ဂ့ၢ်အံၤမးနီၤ, တၢ်ဂ့ၢ်ဝဲန့ၣ်ထီၣ်ဘၣ်ယၤခဲအံၤခဲအံၤ, တၢ်ခဲလၢာ်အကတၢၢ်န့ၣ် ဘူၣ်ထီၣ်လံ, မၤသးဒ်န့ၣ်ဒီးပာ်သုသးသပှၢ်ပှၢ်ဒီးဆိးသီလၢတၢ်ထုကဖၣ်အဂ့ၢ်, လံာ်စီဆှံတဆၢန့ၣ် ဘၣ်ဟဲထီၣ်ခဲအံၤခဲအံၤ, ဒီးဖဲန့ၣ်န့ၣ် ယမၤလိနီၤ, ယမၤလိ ယဃုလံာ်ဃုလဲၢ်လၢယကျိာ်ဒၣ်ဝဲဒီး ယတၢ်ဂံၢ်စၢ်ဘါစၢ်အိၣ်တခါလၢ ယမဲာ်ချံ, ယမျက်မှန်အီၤန့ၣ် အိၣ်တ့ၢ်လၢ မြောင်းမြ, ဘီမျက်မှန်လၢအဘၣ်ယၤန့ၣ် တအိၣ်နီတခိၣ်ဘၣ်. ဘျီန့ၣ် မဲာ်ထံန့ၣ်လီၤလီၤ, မဲာ်ထံန့ၣ်လီၤ, တၢ်လဲၤမၤမျက်မှန်အီၤဒီးလီကီတိၢ်, အဃိသတးဒီး ယမၤလီၤယမျက်မှန်လၢ မြောင်းမြ န့ၣ် လၢရၤယဲၢ်န့ၣ် ကယံာ်ဒံး 4 သီ 5 သီဒံး အဃိသတးဒီး ယကဘၣ်တူၢ်ခူသူၣ်ဒံး, ယလီကီတိၢ်န့ၣ် တမ့ၢ်တၢ်နီတမံၤဘၣ် လၢန့ၣ် ယမျက်မှန်န့ၣ် အဂ့ၤဒံးလီၤ အဃိသတးဟီ မ့တမ့ၢ်လၢမ့ၢ်တဘၣ်ယၤဒ်န့ၣ် ယကလဲၤမၤမီၢ်န့ၣ်နီၤ. အဃိ ဖဲန့ၣ်န့ၣ် ယဂုာ်ကျဲးစၢးဃုဖးလံာ်ဖးလဲၢ်သ့ၣ်တဖၣ်ဒီး တၢ်လၢအသီၣ်ထီၣ်လၢယတၢ်မ့ၢ်တၢ်အပူၤဘၣ်နီၤ, တၢ်အကတၢၢ်န့ၣ်ဘူၣ်ထီၣ်လံနီၤ, တၢ်အကတၢၢ်န့ၣ်ဘူၣ်ထီၣ်လံ အဃိသတးန့ၣ်ဒီး တၢ်ပာ်စီဆှံသး တၢ်ဒုၣ်တၢ်အီၣ်အံၤန့ၣ် ကဘၣ်မ့ၢ်က့ၤတၢ်လၢ အမၤနၢၤက့ၤ တၢ်လဲၤခီဖျိလၢ ပတၢ်လဲၤခီဖျိလၢပတဲလၢပမၤပသး ပဘီပသးတမ့ၢ်ဘၣ်အံၤန့ၣ် အဝဲကဘၣ်မ့ၢ်တၢ်လၢအသိၣ်လိက့ၤပှၤ အမၤနၢၤက့ၤပှၤ. အဃိသတးန့ၣ်ဒီး ယံးရမံယၤ 17 အဖီခိၣ်ဝဲအံၤန့ၣ် ပကထံၣ်ဘၣ်ဝဲဒၣ်လၢ ပှၤယူဒၤဖိသ့ၣ်တဖၣ် ကစၢ်အကလုၢ်ကထါအိၣ်စ့ၢ်ကီး လၢအဝဲသ့ၣ်ဘၣ်တၢ်စံၣ်ညီၣ် ဘၣ်တၢ်လဲၤခီဖျိ ဘၣ်တၢ်ကွၢ်ဆၢၣ်မဲာ်. နာ်သက့န့ၣ်ဒီး ဖဲလၢယွၤအကလုၢ်ကထါသီၣ်ထီၣ်က့ၤလၢအဆၢဖိ 5 တုၤလၢ 10 သီန့ၣ် ဘၣ်ဃးလၢတၢ်စံးပာ်အကလုာ်ကလုာ်, တၢ်စံးပာ်အကလုာ်အခီပညီန့ၣ် ကစၢ်ယွၤအတၢ်ကတိၤ တၢ်လုၢ်ဒိၣ်ပှ့ၤဒိၣ် လၢနမ့ၢ်အိၣ်မူဒ်အံၤနကဘၣ်ဆိၣ်ဂ့ၤ လၢနမ့ၢ်လဲၤဒ်အံၤနကဘၣ်ဆိၣ်အၢန့ၣ် အဝဲအံၤတၢ်စံးပာ်ဝဲန့ၣ် အိၣ်ဃာ်အသး. အဃိန့ၣ်ဒီးဖဲန့ၣ်န့ၣ် လံာ်စီဆှံအိၣ် ယံးရမံယၤ 17 အပူၤန့ၣ် လံာ်စီဆှံအိၣ်လွံၢ်ဆၢ လၢပကတဲလၢလံာ်စီဆှံလၢအဂံၢ်ဆူၣ်ဘါဆူၣ်လၢ ကဘၣ်မၤတၢ်လၢနပူၤယပူၤန့ၣ် အိၣ်ဝဲဒၣ်လွံၢ်ဆၢ. တၢတဆၢန့ၣ်မ့ၢ်ဝဲဒၣ် အဆၢဖိ 5 ပလံာ်စီဆှံမ့ၢ်ပာ် ဒီးဖဲမုၢ်ကၢၢ်စ့ၢ်ကီးပဖးဝဲဒၣ် အဆၢဖိ 5 တဲဝဲဒၣ်, ယွၤစံးဒ်အံၤ, ပှၤလၢအသန့ၤအသးလၢပှၤကညီ, ဒီးပာ်ပှၤကညီလၢအစိအကမီၤ, ဒီးအသး, လံာ်စီဆှံအတၢ်မ့ၢ်တၢ်နီၤ, ဒီးအသးလဲၤသဒၣ်ယွၤန့ၣ် ဘၣ်ဆိၣ်အၢဝဲလီၤ. အဝဲအံၤန့ၣ်မ့ၢ်တၢ်တခါလၢကစၢ်ယွၤအတၢ်စံးပာ် ဒီးကစၢ်ယွၤကတိၤတၢ်ဒီးပှၤလိၤလိၤလီၤ. ဘၣ်မနုၤဃိလဲၣ်န့ၣ် ပဝဲပှၤကညီန့ၣ် ပတၢ်မ့ၢ်တၢ်, တၢ်မ့ၢ်ဘၣ်ပှၤ, တၢ်မ့ၢ်ဘၣ်ပှၤ, ပတၢ်လဲၤခီဖျိ, တၢ်လၢပလဲၤခီဖျိဘၣ် တၢ်လၢပထံၣ်ဘၣ်န့ၣ် တဘျီဘျီန့ၣ် တၢ်မၤအသးဒီးပှၤ, ပပာ်ဒိၣ်ပာ်ကမီၤ ပာ်စိပာ်ကမီၤဘၣ်လၢပှၤကညီကဒဲကဒဲအဖီခိၣ်. အဃိသတးန့ၣ်ဒီး ပမ့ၢ်ကွၢ်လံာ်ထါစံးထီၣ်ပတြၢၤ 146 အဆၢဖိ 3, လံာ်ထါစံးထီၣ်ပတြၢၤ 146 အဆၢဖိ 3, မ့ၢ်လံာ်စီဆှံတဒ့စ့ၢ်ကီးလၢ ကတိၤတၢ်ဒီးပှၤန့ၣ်လီၤ. 146 အဆၢဖိ 3, ပဒိၣ်ဖးဒိၣ်သ့ၣ်ဒီးပှၤကညီဖိလၢအမၤစၢၤတၢ်တသ့ဘၣ်တဖၣ်န့ၣ် သန့ၤသုသးလၢအီၤတဂ့ၤ. သန့ၤသုသးလၢအီၤတဂ့ၤ, အဝဲန့ၣ်ကစၢ်ယွၤကတိၤတၢ်ဒီးနၤယၤလိၤလိၤလီၤ. အဝဲအံၤစ့ၢ်ကီးန့ၣ် တၢ်ကတိၤအံၤအဖီခိၣ်န့ၣ် ကစၢ်ယွၤန့ၣ်သးလီဒၣ်လၢ အဖိအလံၤကပာ်ဒိၣ်အီၤလီၤ. အဖိအလံၤကတဲတၢ်လၢအီၤလီၤ. အဖိအလံၤကသန့ၤအသးလၢအီၤလီၤ. ဘၣ်ဆၣ်ပဝဲပှၤကူပှၤကညီပတၢ်မ့ၢ်တၢ်, လၢခံတဆၢဒုဒီး ပကမၤလိက့ၤလၢလံာ်စီဆှံအပူၤ, ပှၤလၢအအိၣ်ဒီးတၢ်ဘၣ်ယိၣ်ဘၣ်ဘီ, တၢ်ကိၢ်တၢ်သူၣ်ကနီၤသးကနီၤလၢတၢ်လဲၤခီဖျိအပူၤ, အဝဲန့ၣ်အပတီၢ်နာ်က့န့ၣ် နၤနၤယၤယၤန့ၣ် ပလဲၤခီဖျိဘၣ်ပဝဲဘၣ်နီၤ. အဃိသတးန့ၣ်ဒီး ဖဲအံၤန့ၣ် ကစၢ်ယွၤအကလုၢ်ကထါ ကတိၤတၢ်ဒီးပှၤလီၤတံၢ်လီၤဆဲး လၢပသုတသန့ၤပသးလၢပှၤကညီတဂ့ၤ, ပသုတသန့ၤပသးလၢ ပဒိၣ်ပပှၢ်တဂ့ၤ, အဝဲန့ၣ်ကစၢ်ယွၤကတိၤတၢ်ဒီးပှၤ လ့တုၤလ့တီၤ လီၤတံၢ်လီၤဆဲး, ဒီးတၢ်ခံဆၢတဆၢလၢ လံာ်စီဆှံပာ်ဖျါဝဲဒၣ်လၢ ယံးရမံယၤ 17 န့ၣ် ခံဆၢတဆၢန့ၣ်မ့ၢ်ဝဲဒၣ်အဆၢဖိ 7, ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ဖဲန့ၣ်န့ၣ် လံာ်စီဆှံလၢအဘၣ်ထွဲဒီးလံာ်စီဆှံတဆၢအံၤဒုန့ၣ် အိၣ်အါမး, အိၣ်အါမးအဃိန့ၣ်ဒီး ပကတဲတစဲးဖိလၢလံာ် ထါစံးထီၣ်ပတြၢၤ 2 အဆၢဖိ 12, လံာ်ထါစံးထီၣ်ပတြၢၤ 2 အဆၢဖိ 12 စ့ၢ်ကီး တဲဝဲဒၣ်, ကယဲၢ်ပှၤလၢအသနံၤသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲခဲလၢာ်လီၤ. ဖဲအံၤန့ၣ် ပကထံၣ်ဘၣ်စ့ၢ်ကီး ကစၢ်ယွၤအကလုၢ်ကထါသိၣ်လိပှၤလၢလံာ်ထါစံးထီၣ်ပတြၢၤ 2 အဆၢဖိ 12 အပူၤစ့ၢ်ကီးန့ၣ် ကတိၤတၢ်ဒီးပှၤ လီၤတံၢ်လီၤဆဲး လၢပှၤလၢအသနံၤအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤကိးဂၤဒဲး, ဒီးလၢ ထါစံးထီၣ်ပတြၢၤ 34 အဆၢဖိ 8 အဝဲအံၤန့ၣ် ပမ့ၢ်တဖးနာ်က့ဒီး ပကကွဲးနီၣ်ဃာ် ဒီးကကဲထီၣ်စ့ၢ်ကီးတၢ်အခီၣ်တဃၣ်တခါလၢဟ့ၣ်က့ၤပှၤသးအတၢ်ဂံၢ်တၢ်ဘါ, 34 အဆၢဖိ 8 တဲဝဲဒၣ်, လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. အဝဲစ့ၢ်ကီးန့ၣ် မ့ၢ်လံာ်စီဆှံတဆၢလၢအဘၣ်ထွဲဒီး လံာ်ယံးရမံယၤ 17 အဆၢဖိ 7, လၢခံတဆၢန့ၣ် လံာ်ထါစံးထီၣ်ပတြၢၤ 125 အဆၢဖိ 1, ပှၤလၢအသန့ၤအသးလၢယွၤန့ၣ် မၤသးဒ်ကစၢၢ်စံယိၣ်အသိးန့ၣ်လီၤ. တဃူတဝးဘၣ်ဝဲဘၣ်, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. အဝဲစ့ၢ်ကီး လံာ်စီဆှံအတၢ်မ့ၢ်တၢ်လၢပာ်ဖျါ ပှၤလၢအသန့ၤအသးလၢကစၢ်ယွၤန့ၣ် ကအိၣ်ဂၢၢ်ဆိးကျၢၤ ကဘၣ်ဆိၣ်ဂ့ၤဆိၣ်ဝါ, ဒီးလၢခံတဆၢန့ၣ် ထါစံးထီၣ်ပတြၢၤ 146 အဆၢဖိ 5, ပှၤလၢစီၤယၤကိာ်အကစၢ်မ့ၢ်အတၢ်မၤစၢၤအီၤ, ပှၤလၢအသန့ၤအသးလၢယွၤအကစၢ်န့ၣ် ဘၣ်ဆိၣ်ဂ့ၤဝဲလီၤ. အဝဲအံၤစ့ၢ်ကီးန့ၣ်မ့ၢ်တၢ်တခါလၢအဟ့ၣ်ဂံၢ်ဟ့ၣ်ဘါပှၤ သိၣ်လိပှၤ, လၢခံတဆၢန့ၣ် လံာ်ကတိၤဒိ 16, ကတိၤဒိ 16 အဆၢဖိ 20, လံာ်ကတိၤဒိ 16 အဆၢဖိ 20 န့ၣ် ပာ်ဖျါဝဲဒၣ် ပှၤလၢအတိၢ်န့ၢ်တၢ်အကလုၢ်အကထါန့ၣ် ကထံၣ်န့ၢ်တၢ်ဂ့ၤလီၤ. ဒီးပှၤလၢအသန့ၤအသးလၢယွၤန့ၣ် ဘၣ်ဆိၣ်ဂ့ၤဝဲလီၤ. အဝဲစ့ၢ်ကီးန့ၣ် မ့ၢ်စ့ၢ်ကီးယွၤအကလုၢ်ကထါတၢ်မ့ၢ်တၢ်တီလၢအဘၣ်ထွဲဒီးလံာ်စီဆှံတဆၢအံၤ, ဘၣ်ဆၣ်လံာ်စီဆှံတဆၢဘၣ်တဆၢ အတၢ်သန့ၤအသးအကျိၤအကွာ်န့ၣ် မၤသးတလီၤပလိာ်အသးဘၣ်မ့ၢ်နီၤ. ဘၣ်ဆၣ်တၢ်လၢပသ့ၣ်ညါန့ၣ် ပှၤလၢအသန့ၤအသးလၢကစၢ်ယွၤဒုဒီးဘၣ်ဆိၣ်ဂ့ၤလီၤ. အဝဲန့ၣ်ဒုန့ၣ် အဆိၣ်လီၤ. အဝဲန့ၣ်အဆိၣ်ခဲလၢာ်ခဲဆ့လီၤ. ဘၣ်ဆၣ်ပှၤလၢအသန့ၤအသးန့ၣ် ဘၣ်ဆိၣ်ဂ့ၤလီၤ, ကအိၣ်ဂၢၢ်ကျၢၤလီၤ, တဟူးတဝးဘၣ်, တၢ်လဲၤခီဖျိမ့ၢ်အိၣ်ဒ်လဲၣ်ဒ်လဲၣ်နာ်က့န့ၣ် ကဂၢၢ်ကျၢၤ ကအိၣ်ဂၢၢ်ဆိးကျၢၤ, အဝဲဒုန့ၣ်မ့ၢ်တၢ်တခါလၢပဘၣ်ပာ်ပနီၣ်စ့ၢ်ကီးအီၤ. ဒီးလၢခံကတၢၢ်တခါန့ၣ် ယံးရမံယၤ 39 အဆၢဖိ 18, အဂ့ၢ်ဒ်အံၤ, နသန့ၤနသးလၢယၤလီၤ. အဝဲန့ၣ်စ့ၢ်ကီး မ့ၢ်လံာ်စီဆှံတဆၢလၢဘၣ်ထွဲဒီးဝံယံးရမံယၤ 17 အဆၢဖိ 7, ဒီးဖဲအံၤန့ၣ်တၢ်လၢယအဲၣ်ဒိးမၤလိအါထီၣ်တၢ်ဂ့ၢ်ဖိတခါဘၣ်နီၤ. ပှၤလၢအသန့ၤအသးလၢကစၢ်ယွၤန့ၣ် ဘၣ်ဆိၣ်ဂ့ၤ, ဘၣ်ဆိၣ်ဂ့ၤလၢအကျဲကိးမံၤဒဲးအပူၤ, ဘၣ်ဆၣ်သနာ်က့န့ၣ်ဒီး ပှၤတဂၤအံၤလၢပကမၤလိအဂ့ၢ်န့ၣ် လၢခံ လံာ်စီဆှံအတၢ်မ့ၢ်တၢ်တီလၢခံတစဲးဖိနာ်က့န့ၣ် ဘၣ်ထွဲဒီးအီၤစ့ၢ်ကီး. ဒီးအဃိသတးန့ၣ်ဒီး ပကကွၢ်လၢလံာ် 1 မိၤၡ့ 32 ဖဲန့ၣ်ဘၣ်နီၤ. 1 မိၤၡ့ 32 ဖဲန့ၣ်န့ၣ် ပသ့ၣ်ညါဝဲဒၣ် ပှၤတဂၤအံၤအဂ့ၢ်လီၤတံၢ်လီၤဆဲးလီၤ. မ့ၢ်စ့ၢ်ကီးပှၤတဂၤလၢ ထီဘိစ့ၢ်ကီးန့ၣ် ပမၤလိဘၣ်အဂ့ၢ်, ပမၤလိဘၣ်အဂ့ၢ်စ့ၢ်ကီး. အဝဲန့ၣ် အတၢ်အိၣ်သးဘၣ်နီၤ, အတၢ်အိၣ်သးအဝဲဘၣ်ယိၣ်ဘၣ်ဘီတၢ်, အဘၣ်ယိၣ်ဘၣ်ဘီတၢ်, အပျံၤတၢ်, ခဲမုၢ်ဆ့ၣ် ကဘၣ်လဲၤခီဖျိတၢ်လီၤ, ကထံၣ်ဘၣ်ဝဲလီၤ. ဘျီဃီန့ၣ် လၢတချုးလၢအလဲၤခီဖျိဝဲ တချုးလၢအထံၣ်ဒံးဝဲန့ၣ် အဝဲအသးညါပူၤန့ၣ် အိၣ်ဒီးတၢ်ကိၢ်တၢ်ဂီၤ, အိၣ်ဒီးတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်ပျံၤတၢ်ဖုး. ဘၣ်ဆၣ်အဝဲတၢ်ခူသူၣ်ဖိလၢ ထီဘိန့ၣ် အဝဲကိးထီၣ်ကစၢ်ယွၤ, ထီဘိန့ၣ် အဝဲသန့ၤအသးလၢကစၢ်ယွၤ. အဃိသတးန့ၣ်ဒီး ပကထံၣ်ဘၣ်ဝဲဒၣ်အဝဲအတၢ်မ့ၢ်တၢ်, လံာ်ထါစံးထီၣ်, sorry, လံာ် 1 မိၤၡ့ 32, 32 ဖဲန့ၣ် ပကကွၢ်နံၤတစဲးဖိ, 32 32 ပမ့ၢ်ဖးကွၢ်န့ၣ် ပကထံၣ်ဘၣ်ဝဲဒၣ် စီၤယၤကိာ်, စီၤယၤကိာ်အဝဲအတၢ်မ့ၢ်တၢ် လၢအဝဲ လီအဝဲၢ်ဝံၤလံ, လဲၤအိၣ်ဝဲဒၣ်လၢအဖါတံၢ်စီၤလိာ်အိၣ်နာ်က့ဝံၤလံ, ဒိးန့ၢ်ဘၣ်လံအမါလံ, ဒိးန့ၢ်ဘၣ်လံအဖိလံ, ဒီးဖဲအံၤန့ၣ် အဝဲကဟဲက့ၤဟီ, ကဟဲက့ၤ. ဘၣ်ဆၣ်န့ၣ် လံာ်စီဆှံအတၢ်မ့ၢ်တၢ်တီန့ၣ် ဖျါဝဲဒၣ်ဖျိဖျိဖျါဖျါလၢ အဝဲနာ်က့န့ၣ် ပျံၤတၢ်, ပျံၤတၢ်, ကဘၣ်ထံၣ်ဘၣ်ဒီးအဝဲၢ်စီၤအ့ၡီၤန့ၣ် အပျံၤတၢ်ဒိၣ်မး, အပျံၤတၢ်ဒိၣ်မးအဃိသတးန့ၣ်ဒီး အဝဲတဲဘၣ်ဝဲဒၣ်ကစၢ်ယွၤ, တဲဘၣ်ဝဲဒၣ်ကစၢ်ယွၤ. ဖဲအံၤန့ၣ် ပကထံၣ်ဘၣ်ဝဲဒၣ်လၢ အဆၢဖိ ကအိၣ်ဝဲဒၣ်လၢအဆၢဖိ အဝဲတ့ဘၣ်ဝဲဒၣ်ကစၢ်ယွၤဘၣ်နီၤ. ဖဲအံၤန့ၣ် ပမ့ၢ်ဖးကွၢ် 32 ဒီတဆၢဒိၣ်ညါအံၤန့ၣ် စီၤယၤကိာ်အနီၢ်ကစၢ်ဒၣ်ဝဲ လၢအဝဲကတိၤတၢ်ဒီးကစၢ်ယွၤ, ဒီးတချုးလၢအဝဲထံၣ်ဒီးအဝဲၢ်ခွါစီၤအ့ၡီၤန့ၣ် အဝဲအိၣ်စ့ၢ်ကီးဒီး တၢ်ကတဲာ်ကတီၤအသးလၢလၢပှဲၤပှဲၤ, ဖဲလၢအပျၢ်လီၤဝဲဒၣ် အခ့အပှၤအဆၢကတီၢ်န့ၣ် အခ့အပှၤဒုဒီးဟဲက့ၤတဲအီၤ, နဝဲၢ်စီၤအ့ၡီၤစ့ၢ်ကီးန့ၣ် ဟဲဝဲလၢအကထံၣ်ဒီးနၤ, အကထံၣ်ဒီးနၤ ဖဲန့ၣ်န့ၣ် စီၤယၤကိာ်န့ၣ် အနီၢ်ကစၢ်ဒၣ်ဝဲ လၢအဆၢဖိ 7 န့ၣ် တဲဝဲဒၣ် စီၤယၤကိာ်ပျံၤတၢ်ဒိၣ်မး, ဒီးအသူၣ်ကိၢ်အသးဂီၤလီၤ. လံာ်စီဆှံအတၢ်ကတိၤပာ်ဖျါဝဲဒၣ် ဖျိဖျိဖျါဖျါ လၢဖဲအံၤ, ဒီးစီၤယၤကိာ်ပျံၤတၢ်ဒီးဘၣ်ယိၣ်ဘၣ်ကိၢ်ဘၣ်ဂီၤဝဲလီၤ. တၢ်မ့ၢ်တၢ်ဒ်သိးအံၤဘၣ်နီၤ, ပဝဲနာ်က့န့ၣ် တဘျီဘျီန့ၣ် ပအိၣ်မူလၢတၢ်အကတီၢ်အံၤဘၣ်နီၤ, ပဘၣ်ယိၣ်ဘၣ်ဘီတၢ်, ပပျံၤတၢ်, ပဘၣ်ကိၢ်ဘၣ်ဂီၤတၢ်, အဒိၣ်ကတၢၢ်ပဝဲလၢပမ့ၢ်မိၢ် ပဝဲလၢပမ့ၢ်ပၢ်, ပအိၣ်ဒီးပဖိပလံၤ, ပအိၣ်ဒီးပဘူးပတံၤ, ဒီးတၢ်လၢအခဲအံၤတၢ်မၤအသးဒီးပှၤ, တၢ်ကစီၣ်လၢပနၢ်ဟူအီၤန့ၣ် ပပျံၤတၢ် ပဘၣ်ယိၣ်တၢ်, ဒ်သိးလၢစီၤယၤကိာ်အနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ပျံၤတၢ်, ဘၣ်ယိၣ်တၢ်, အတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ, အဃိသတးန့ၣ်ဒီး ဖဲလၢအဝဲတဲကစၢ်ယွၤ တဲဝဲဒၣ်, စီၤယၤကိာ်စံးဝဲဒၣ်, ယပၢ်စီၤအၤဘြၤဟၣ်အကစၢ်, ဒီးယပၢ်စီၤအံၤစဲးအကစၢ်, ယွၤလၢအစံးဘၣ်ယၤ, က့ၤကဒါက့ၤဆူနကီၢ်, ဒီးဆူနဘူးနတံၢ်အအိၣ်, ဒီးယကမၤဂ့ၤနၤန့ၣ်တဂၤဧၢ, ယဆံးန့ၢ်ကယဲၢ်နဘျုးနဖှိၣ်ဒီးနတၢ်မ့ၢ်တၢ်တီလၢ နမၤနခ့နပှၤတမံၤလၢ်လၢ်န့ၣ်တက့ၢ်လီၤ. ဖဲန့ၣ်န့ၣ် အဝဲစးထီၣ်ကတိၤတၢ်ဒီးကစၢ်ယွၤလံ. အတၢ်မ့ၢ်တၢ်နီၤ, အသူၣ်ကိၢ်သးဂီၤ, အသူၣ်ကိၢ်သးဂီၤဝံၤအလီၢ်ခံန့ၣ် အဝဲနီၤဖးလီၤဝဲဒၣ် တၢ်ဖိတၢ်လံၤ, ပကတဲလဲၣ် ပမ့ၢ်ကွၢ်လၢ စစ်ရေး စစ်ရာနည်းဗျူဟာ ပေါ့နော်, မ့ၢ်ထံၣ်လီၤအသးလၢအဝဲၢ်စီၤအ့ၡီၤန့ၣ် စီၤအ့ၡီၤမ့ၢ်မၤအၢဘၣ်ဖုးအသးလၢပတၢ်ကတိၤ, မ့ၢ်မၤအၢဘၣ်ဖုးအသးလၢ ကမၤသံမၤဂီၤအီၤန့ၣ် အဝဲနီၤဖးဃာ်ဝဲဝံၤလံ, နီၤဖးဃာ်ဝဲပှၤခံဖု, ပှၤတဖုအံၤဒုဒီးန့ၣ် ကသံ, မ့မ့ၢ်ပှၤတဖုလၢအအိၣ်အိၣ်တ့ၢ်ဒုဒီးန့ၣ် ကမူဒံး, အဝဲအိၣ်ဒီးတၢ်ကတဲာ်ကတီၤသးလံ, ပျံၤတၢ် ဘၣ်ယိၣ်ဘၣ်ဘီတၢ် အိၣ်ဒီးတၢ်ကတဲာ်ကတီၤသး, ဝံၤန့ၣ် အဝဲကတိၤတၢ်ဒီးကစၢ်ယွၤ, ကစၢ်ယွၤအဃိသတးန့ၣ်တဲဒၣ် မၤပူၤမၤဖျဲးလၢ်ယၤဒီးယဝဲၢ်အစုလၢစီၤအ့ၡီၤအစုန့ၣ်တက့ၢ်. အဂ့ၢ်ဒ်အံၤ, ယပျံၤအီၤလီၤ. တၢ်ကတိၤလၢအဝဲတဲဝဲဒၣ်ကစၢ်ယွၤ, ယပျံၤအီၤလီၤ. ပဝဲနာ်က့န့ၣ် တဘျီဘျီပတၢ်မ့ၢ်တၢ်, ကစၢ်ယွၤဧၢ, ယပျံၤတၢ်ဒိၣ်မးလီၤ. တဘျီဘျီန့ၣ် ပဝဲပှၤကညီဘၣ်နီၤ, ပဝဲပှၤကူပှၤကညီပတၢ်မ့ၢ်တၢ် ပှၤလၢယဆိကမိၣ် ပှၤလၢအဒ့ၣ်ကမၣ်တအိၣ်န့ၣ် လီၤအတအိၣ်ဘၣ်နီၤ, လၢပတၢ်လဲၤခီဖျိအပူၤဘၣ်, မ်ကအိၣ်လီၤအအါလၢအစှၤလီၤဘၣ်နီၤ. စီၤတဘျီဘျီန့ၣ် ယမ့ၢ်တဲယတၢ်လဲၤခီဖျိတခါန့ၣ် ယၤန့ၣ် စးထီၣ်လၢယထီၣ်ပှၢ်တုၤခဲအံၤန့ၣ် ယဒ့ၣ်ကမၣ်တအိၣ်ဘၣ်, ယဘၣ်တဲလၢယဘၣ်ဆိၣ်ဂ့ၤ ယဒ့ၣ်ကမၣ်တအိၣ်ဘၣ်. နာ်က့တယံာ်ဒံးဘၣ် ယဒ့ၣ်ကမၣ်အိၣ်ပသ့ၣ်, အိၣ်ပသ့ၣ်ဝဲန့ၣ် ယမ့ၢ်မံန့ၣ် ယမဲာ်ချံန့ၣ် ဒ်သိးလၢယဘံၣ်ကီတန့ၢ်ဘၣ်, ဒ်သိးလၢယဘံၣ်လီၤအီၤတတုၤလၢၤဘၣ်န့ၣ်, ဖဲန့ၣ်န့ၣ် ယတဲတၢ် ယကတိၤတၢ်ဒီးကစၢ်ယွၤ, ဒီးယတဲဝဲဒၣ် ယသရၣ်န့ၣ် ယတဲအီၤ, ယတၢ်အိၣ်မူပူၤတၢ်ကိၢ်တၢ်ဂီၤဒ်သိးအံၤန့ၣ် ယတလဲၤခီဖျိဘူးဘၣ်, ယတခံစားဘူးဘၣ်. ဒီးယဲ တၢ်လၢယၤန့ၣ် ပှၤ ပကတဲလဲၣ် ပှၤပှ့ၤပှ့ၤလ့လ့တမျိုးပေါ့နော်, ယတဲသရၣ်ဟ့ၣ်သါဧၢ, ယဲယပာ်လီၤယသးလီၤလၢနမ့ၢ်သံဒီး ယကကိးယဖိမုၣ်ဖိခွါခံဂၤဒီး ယကက့ၤလီၤ. ယဲတၢ်တအိၣ်လီၤအဝဲန့ၣ်အီၤလီၤ, ယမ့ၢ်ဘါထုကဖၣ်နာ်က့ ယဘါလီၤလိၤလိၤလီၤ, တမုၢ်လၢ်တၢ်နီတမံၤဘၣ်. မ်န့ၣ် အဝဲဒုဒီး အိၣ်အခဲအံၤပအိၣ်မူသးဝးဒံးအဃိဒီး ပအိၣ်မူပလဲၤဒံး အဃိသတးယတဲအီၤ မှောက်တမျက်နှာနဲ့ ကျမ ယဟဲအိၣ်ဖဲအံၤပေါ့နော်, ယတဲအီၤဒ်န့ၣ်ထီဘိ, ဒီးဖဲန့ၣ်န့ၣ် အဝဲန့ၣ်အသးတမုာ်ဘၣ်, အသးတမုာ်လၢတၢ်လဲၤခီဖျိဝဲန့ၣ်အဖီခိၣ်, ယတဲအီၤယၤန့ၣ် ယအိၣ်သ့တလိၣ်နကိၢ်တၢ်လၢယဂီၢ်, ဘၣ်ဆၣ်ထဲတမံၤန့ၣ် ယမ့ၢ်သံဆိဒုန့ၣ် ပြဿနာတအိၣ်, ဘၣ်ဆၣ်နမ့ၢ်သံဆိန့ၣ် ယကက့ၤလီၤလီၤ, ယကကိးယဖိမုၣ်ဖိခွါခံဂၤဒီး ယကက့ၤလီၤ, တဲနတဘၣ်က့ၤဘၣ်ဒီး နဘၣ်အိၣ်လီၤတီအူလီၤ. ယတဲနမ့ၢ်တအိၣ်ဒၣ် ပအိၣ်ဘၣ်မုာ်နီၤ, တၢ်ပအဲၣ်နၤဒီး ပကွၢ်လီၤနမဲာ်ဒီး ပဟဲအိၣ်ဒီး နမ့ၢ်သံသဒၣ်ပှၤဒၣ် ပအိၣ်ဘၣ်မုာ်နီၤ ပကက့ၤန့ၣ်. ဒီးဖဲလီၤယလဲၤလီၤ ထံဖိမဲာ်ဘီ လၢတၢ်တပာ်သူၣ်ပာ်သးအပူၤတဲ သးဟံး တၢ်လီၢ်လံ. အဝဲန့ၣ် ပဝဲန့ၣ် ပတိာ်ပာ်မုၢ်လၢ်တခါလၢ ပကတဲလဲၣ် ပအဲၣ်ဒိးဆၢန့ၢ်ဘၣ် တၢ်လီၢ်ဖိသကဝီၤဟံၣ်ဖိတဖျၢၣ်, ပမ့ၢ်ဘါထုကဖၣ်န့ၣ် ထီဘိန့ၣ် ပဘါတၢ်ဂ့ၢ်ဝဲန့ၣ် စးထီၣ်လၢပထီၣ်ပှၢ်တုၤခဲအံၤ တၢ်ဘါဝဲန့ၣ် တပတုာ်နီတဘျီဘၣ်. အဝဲ ဘၣ်ဆၣ်ပဘါန့ၣ် ပတဘါလၢဟံၣ်ဖးဒိၣ် ပဘါလၢဟံၣ်ဖိလီၤ. တၢ်လၢပမ့ၢ်တဲဟံၣ်ဖိန့ၣ် လၢပှၤဘျံးအကျိာ်န့ၣ် အိၣ်လီၤအိမ်သာလီၤ, သးသးဖိလီၤ. တၢ်လၢပှၤဘျံးန့ၣ် အအိမ်သာန့ၣ် ဖးဒိၣ်က့, နလဲၤမံနီၤန့ၣ်, ပှၤမ့ၢ်တဲ အဝဲသ့ၣ် အဝဲဆိပမ့ၢ်တဲလၢ နကလဲၤထီၣ်အိမ်သာ ပတဲဒ်န့ၣ်သကိး, ဘၣ်ဆၣ်ပှၤဘျံး ပှၤဒဝဲၢ်ဘျံးန့ၣ် အဝဲသ့ၣ်မ့ၢ်ကတိၤ တဲအ့ နသးလဲၤထီၣ်ဟံၣ်ဖိဧါ, အဝဲသ့ၣ်တုၤမ့ၢ်တဲဟံၣ်ဖိန့ၣ် နလဲၤမံနီၤန့ၣ် ဟံၣ်ဝဲန့ၣ် အိမ်သာဝဲန့ၣ်, ဘၣ်ဆၣ်ဘီဝဲဒ်သိးလီၤတၢ်ဟးလီၢ်လီၤ. နာ်က့န့ၣ် ဖးလဲၢ်က့ ဘီပာ်ဝဲကရှဲကဆှီ နၢမူနၢဆှီ, အဝဲန့ၣ်ပှၤဘျံးဖိသ့ၣ်တဖၣ် အတၢ်မ့ၢ်တၢ်လၢအလီၤအဲၣ်လီၤကွံဘၣ်နီၤ, အဝဲန့ၣ်ယထံၣ်ဒ်န့ၣ်. အဃိသတး ပဃ့ထီတၢ်ဝဲန့ၣ် ပဃ့ဆၢကတီၢ်န့ၣ် ကစၢ်ယွၤန့ၣ် ပကတဲလဲၣ် တဒိကနၣ်ပှၤဘၣ်, တဒိကနၣ်ပှၤ နာ်က့ပသးတဟးဂီၤဘၣ်, ပအိၣ်သ့လီၤန့ၣ် ပမူသ့လီၤန့ၣ်, ဖဲန့ၣ်ဆၢကတီၢ်အဝဲတဲအသးဟံးဟီၣ်ခိၣ်တကဝီၤ ဘျီဒၣ် တိၤမးတအိၣ် နတမၤအံၤလဲၣ်, ဖဲန့ၣ်န့ၣ် တၢ်ကိၢ်တၢ်ဂီၤဘၣ်ယၤ, ဘၣ်တဲ ယတဲနဟံးဟီၣ်ခိၣ်နတအိၣ်ဧါ, တအိၣ်တအိၣ်, တဲယမါနဲနတအိၣ်ဧါ, အီ တၢ်ပမ့ၢ်တၢ်ဒ်တသီနီၤ, တၢ်နမ့ၢ်တၢ်ဒ်တသီ နတအိၣ်ဘၣ်အိၣ်နီၤ, ဖဲန့ၣ်န့ၣ်တၢ်လၢ အကဲထီၣ်က့ၤတၢ်ကိၢ်တၢ်ဂီၤလၢယဂီၢ်, ယတၢ်အိၣ်မူန့ၣ်အနီၢ်ကီၢ်လီၤ, ယတကိၢ်ဘူးဂီၤဘူးဒ်န့ၣ်နီတဘျီဘၣ်. ဖဲန့ၣ်ယဘါထုကဖၣ်လၢကစၢ်ယွၤ, ကစၢ်ယွၤ တၢ်ဝဲအံၤမ့ၢ်နဟ့ၣ်နီၢ်ကီၢ်ပှၤဧါ, မ့တမ့ၢ်နတၢ်ဟ့ၣ်အဃိဒုဒီး တဘၣ်ဟ့ၣ်ကီးဝဲဒံး, တဘၣ်ဟ့ၣ်ကီးဝဲလၢတၢ်ကိၢ်တၢ်ဂီၤအပူၤတဂ့ၤန့ၣ်နီၤ, ဒ်န့ၣ်စ့ၢ်မ့ၢ်ဘၣ်. စီၤဖဲန့ၣ်န့ၣ် ပထံၣ်က့ၤလၢအဝဲအံၤန့ၣ် ခီဖျိဒၣ်လၢကစၢ်ယွၤဒိကနၣ်ပတၢ်ထုကဖၣ်လီၤ. ဘၣ်ဆၣ် ဖဲလၢပပှ့ၤလံ ပဒ့ၣ်ကမၣ်ဒုတတ့ၢ်ဒံးဘၣ်. ဘၣ်ဆၣ်ပပှ့ၤဝံၤအဆၢကတီၢ်န့ၣ် တၢ်အကလုၢ်အီၤန့ၣ် ဟဲထီၣ်အမျိုးမျိုးနၤ. တၢ်ကလုၢ်န့ၣ်ဟဲထီၣ်လၢ ပှၤမၤတၢ်သးခုကစီၣ် ဘၣ်အဲၣ်ဟီၣ်ခိၣ် ဘၣ်ပှ့ၤဟီၣ်ခိၣ်မ့ၢ်ဒံးကါ, အီ တၢ်ခါနးနးလဲၣ်နီၤ, ဒီးပဆိကမိၣ် တၢ်ခါအံၤမ့ၢ်ပတၢ်ကမၣ်လံဧါ, ပဘါထုကဖၣ်လၢကစၢ်ယွၤ, ကစၢ်ယွၤတၢ်ခါအံၤကမၣ်လံဧါ. ဒီးဖဲန့ၣ်န့ၣ် ယအဲၣ်ဒိးတဲလၢ ပဝဲအံၤန့ၣ် ပဘါထုကဖၣ်န့ၣ် ပဘါတံတံကၠၢ်ကၠၢ်တခါလၢ ပသးလီဟီၣ်ခိၣ်, နာ်က့န့ၣ် ကစၢ်ယွၤဟီၣ်ခိၣ်လၢနဟ့ၣ်ပှၤန့ၣ် ကဘၣ်မ့ၢ်တၢ်လၢအိၣ်ဘူးဒီးဆီထံသီကၠိ, ပဃ့ဒ်န့ၣ်, စီၤနဃ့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 ဒီး တၢ်ဆီထံသီအကပိာ်ကပၤဒၣ်, ဟီၣ်ခိၣ်အပှ့ၤဒၣ်ဒိၣ်န့ၢ်ဒံးနၤယၤဒံးဒၣ်, တဘ့ၣ်န့ၣ် တဘ့ၣ်န့ၣ်အကလီၢ်တဆံမး, နသးလဲၤပှ့ၤဒ်လဲၣ်, နပာ်လီၤနနီၢ်ကစၢ်ဒီဂၤနာ်က့ဘၣ်န့ၣ် လၢပတၢ်ကတိၤမး, ဘီန့ၣ်ဃ့လီၤ, ဃ့ဃ့ဃ့ဒီး အဝဲနာ်က့ဃ့လီၤ, တဲဒၣ်သးမ့ၢ်တအိၣ်မူလၢနာ်က့န့ၣ်ဒီး လၢနဂီၢ်န့ၣ် သးအဲၣ်ဒိးမၤတ့ၢ်မးတၢ်ဒ်အံၤအီၤ, အဝဲန့ၣ်ပာ်ပနီၣ်အသးဒ်န့ၣ်, ဒီးအဝဲတဲဝဲဒၣ်ထီဘိလီၤ, သးန့ၣ်တလိၣ်သုကိၢ်တၢ်လၢသးဂီၢ်ဘၣ်, သးမၤသကိးတၢ်လၢဆီထံသီအဃိန့ၣ် သးမ့ၢ်သံန့ၣ် စယဲညါလီၤ, အီ ယတဲနဲနတၢ်သံပူၤဒီးနဒွးဝံၤ အဝဲပကသံဒီးပဆိကမိၣ်တဘူးဒံး, ဒ်န့ၣ်စ့ၢ်ကီးနီၤ, ဖဲန့ၣ်န့ၣ် နဟံးတၢ် သရၣ်မုၣ်တဂၤနာ်က့န့ၣ် ဘၣ်ဆၢဘၣ်တီၤ, အဟံးဒီးဟံးမး, တဟံးဘၣ်နီၤ လၢတၢ်သူၣ်အိၣ်သးအပူၤ ဟဲသံကွၢ်ဘၣ်လၢပှၤ, ဟဲသံကွၢ်ဘၣ်ပှၤဘၣ်ဒၣ်ဒ်အံၤန့ၣ် တၢ်မိၣ်ဟံးသး, ဒီးဖဲန့ၣ်တိၢ်အီၤတအိၣ်, ဒီးဖဲန့ၣ်ယတဲ ပကဒုးတၢ်အီၤဘါထုကဖၣ်, နဲနာ်က့ဘါ နအိၣ်လၢတီအူန့ၣ်ဘါ, ယဲယအိၣ်လၢထံဖိမဲာ်ဘီန့ၣ် ယကဘါ, ဘီန့ၣ်ယဘါထုကဖၣ် ဃ့တၢ်လၢကစၢ်, ကစၢ်ယွၤ, ပသးလီ မ့ၢ်နဟ့ၣ်ပှၤနီၢ်ကီၢ်လံဧါ, ပဃ့ဒုးဃ့ကနၤ တံတံကၠၢ်ကၠၢ်လၢပသးလီလၢကဘၣ်အိၣ်ဘူးဒီးဆီထံသီလီၤ, ပဃ့ဒုးဃ့လံ, နာ်က့ဒၣ်နဟဲကွၢ်ဟီၣ်ခိၣ်လၢတၢ်လီၢ်ခံခါဒၣ် ပှၤကိးလၢအကထိဒၣ် နပှ့ၤဘၣ်န့ၣ်, တိၢ်တကထိဒုပပှ့ၤန့ၢ်မးန့ၣ်နီၤ, လၢအကလီၢ်တကထိဒုဒီးပပှ့ၤတန့ၢ်ကီးဘၣ်, ဖဲန့ၣ်န့ၣ် ဘါဘါဘါဒီး ပမ့ၢ်တဲလၢအဖုၣ်န့ၣ် အခဲအံၤပပှ့ၤအီၤ, ပပှ့ၤအီၤဒီး ပကျိၣ်ပစ့ဒုဒီးတမ့ၢ်တၢ်လၢအထီၣ်ဘးဘၣ်, ဘၣ်ဆၣ်ထဲတမံၤအီၤန့ၣ် ခီဖျိလၢပဃ့တၢ်လၢကစၢ်ယွၤအအိၣ် ဒီးခီဖျိလၢ ပတၢ်ပျံၤတၢ်ဖုးဝဲန့ၣ် ပဂၢ်လီၤလၢကစၢ်ယွၤအအိၣ်ဆၢကတီၢ်န့ၣ် ပသးန့ၣ်မး တကိၢ်တဂီၤလၢၤဘၣ်ကွၢ်, အဆၢကတီၢ်မ့ၢ်ဘၣ်န့ၣ် ကစၢ်ယွၤကမၤနံၤယၤလီၤန့ၣ် တၢ်နာ်ဝဲန့ၣ်န့ၣ် အိၣ်လၢအဝဲအပူၤ အိၣ်စ့ၢ်ကီးလၢယပူၤ, အဃိသတးယတဲအီၤ သရၣ်ဟ့ၣ်သါ နပှ့ၤဟီၣ်ခိၣ်န့ၣ် ဒုးသ့ၣ်ညါပှၤဟီၣ်ခိၣ်ဖိနီတဂၤတဂ့ၤနီၤ, နဒ့ၣ်ကမၣ်မ့ၢ်အိၣ်န့ၣ် လီၤမဲာ်ဆှးဒိၣ်မး, ဒီးဟဲက့ၤတုၤတီအူဝဲတဲ ပှၤသ့ၣ်ညါဟီၣ်ခိၣ်ဒီဘ့ၣ်လံ ဟ့ နတၢ်ခါနးနီၤ, ဒ့ၣ်ကမၣ်န့ၣ် မၤတလီၤဘၣ်ကကနးနးဒုး ပှၤသ့ၣ်ညါဟီၣ်ခိၣ်ဒီဘ့ၣ်ဝံၤဒုးဒီး ပှၤတနီၤနီၤဒုးဒီးထံၣ်ပှၤလီၤ, သရၣ်မုၣ်သရ့ၣ်သရၣ်သ့ၣ်အတူၢ်ပီစ့ပီ, နီၢ်လံအီၤန့ၣ် နကိၢ်အူကိၢ်ကဲၤလံနီၤ, လၢနပူၤန့ၣ် ကိၢ်အူကိၢ်ကဲၤလံ, ဒီးတနီၤနီၤန့ၣ် ထံၣ်ဝဲလၢနအဲၣ်ဟီၣ်ခိၣ်ဘၣ် နပှ့ၤအိၣ်ဟီၣ်ခိၣ်, အီ တၢ်အံၤနးနးလဲၣ်နီၤ, တၢ်လဲၤခီဖျိဘၣ်ဆၣ်ယအဲၣ်ဒိး ယဲန့ၣ်ယက့ၤဟံးန့ၢ်က့ၤလီၤတၢ်ဂံၢ်တၢ်ဘါလၢ ပတၢ်လဲၤခီဖျိဘၣ် ပဟံၣ်ဖိဃီဖိမ့ၢ်ဂ့ၤ ပနီၢ်ကစၢ်တဂၤဂ့ၤတဂၤဂ့ၤ ပတၢ်လဲၤခီဖျိမ့ၢ်ဂ့ၤန့ၣ် ပှၤသ့ၣ်ညါအဒိၣ်ကတၢၢ်န့ၣ် ယွၤဒီးပှၤလီၤ. ယွၤဒီးယၤလီၤ. ပှၤကညီလၢအိၣ်လၢတၢ်ဘၢၣ်စၢၤန့ၣ် အဝဲတသ့ၣ်ညါဘၣ်. တသ့ၣ်ညါဝဲအဃိန့ၣ် တဲဘၣ်ဝဲဒ်အံၤ, တသ့ၣ်ညါဝဲအဃိန့ၣ် ဆိကမိၣ်ဝဲဒ်အံၤ, တသ့ၣ်ညါဝဲအဃိန့ၣ် နီၤဖးဘၣ်ဝဲဒ်အံၤ, အတြီတအိၣ်ဘၣ်. ထဲတမံၤအံၤန့ၣ် ယအဲၣ်ဒိးတဲလၢဖဲအံၤဘၣ် ပှၤကညီကိးဂၤန့ၣ် ပအိၣ်ဒီးပတၢ်ကိၢ်တၢ်ဂီၤ, ယအဲၣ်ဒိးတဲတၢ်ဂ့ၢ်အခိၣ်ဝဲန့ၣ်, တၢ်ကိၢ်တၢ်ဂီၤန့ၣ် အိၣ်လၢပှၤကိးဂၤဒဲးအပူၤလီၤ. နကိၢ်တၢ်လၢနကအိၣ်ကဆိးအဂီၢ်, နကိၢ်တၢ်လၢနကဘၣ်အီၣ်ဘၣ်အီဘၣ်အဂီၢ်, နကိၢ်တၢ်လၢနဖိနလံၤအဂီၢ်, ပှၤလၢအဒံးကမၣ်အိၣ်ဒ်သိးယၤဘၣ်ဖုးန့ၣ် ကကိၢ်တၢ်လၢဒ်န့ၣ်စ့ၢ်မ့ၢ်, ဘၣ်ဆၣ်ယအဲၣ်ဒိးတဲဖဲအံၤ တၢ်ကိၢ်တၢ်ဂီၤမ့ၢ်အိၣ်ထဲလဲၣ်ထဲလဲၣ်နာ်သက့ဒီး ကစၢ်ယွၤအကလုၢ်ကထါန့ၣ် အတၢ်စံးပာ်န့ၣ် ကတိၤတၢ်ဒီးပှၤလၢလၢပှဲၤပှဲၤ, ပှၤလၢအသန့ၤအသးလၢကစၢ်ယွၤန့ၣ် ကဘၣ်ဆိၣ်ဂ့ၤလီၤ. ဖဲန့ၣ်တၢ်ကတိၤဖိဝဲန့ၣ်, ဖဲန့ၣ်န့ၣ် အဝဲသရၣ်ဟ့ၣ်သါန့ၣ် တဲလီၤယၤလၢသးပှ့ၤဟီၣ်ခိၣ်လံ ဘျီန့ၣ် ယခိၣ်ကဖီဒီး တိၢ်မးတအိၣ်, တိၢ်တအိၣ်, ဖဲန့ၣ်န့ၣ် ယဆဲးဖိ ယဘါထုကဖၣ်ကစီဒီ နာ်က့န့ၣ် ယတၢ်မ့ၢ်တၢ်တခါလၢယမၤကမၣ်လီၤဘၣ်ယသး, ဒီးယမၤကမၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤ, ယဆဲးဖိလၢယဝဲၢ်ခွါဧၢ, ယတဲယသးလီၤတိၢ် 300 ဟ့ၣ်ယၤ, ဘီတဲဒၣ်မ့ၢ်, ဒီးအဝဲတဲယၤမ့ၢ်ဘီယသးခုန့ၣ်, ယသးခုဘီလွံၢ်သီယဲၢ်သီဘီယတဲ, ကိးကိးနဆှၢလီၤန့ၢ်ယၤစ့ကသ့ဧါ, တဲဒၣ် သးလဲၤပှ့ၤဆွ့ၣ်စဲတဖျၢၣ်ဒီး လီၤတဲာ် 400 ဒီး ဘီနတအိၣ်ဒံးဧါစ့ၢ် တအိၣ်လၢၤဘၣ်. ဘျီန့ၣ် တၢ်မုၢ်လၢ်ဘၣ်မနုၤ အခီၣ်တလံၣ်လီၤ. တၢ်မုၢ်လၢ်အခီၣ်တလံၣ် အခံဆဲးထူဘီ အအိၣ်လီၤအတပျိာ်တမဲာ်လီၤ. ဒ်န့ၣ်စ့ၢ်ဘၣ်နီၤ. စးဖဲန့ၣ်န့ၣ် ယသ့ၣ်ညါလီၤယတၢ်မ့ၢ်တၢ်တဘျီဃီလၢယမၤကမၣ်ကစၢ်ယွၤလံ. ဖဲန့ၣ်န့ၣ် ယဃ့ကညးကစၢ်ယွၤလၢသးတဖျၢၣ် သးဒီဖျၢၣ် ဘီယဘါထုကဖၣ်လၢကစၢ်ယွၤ ကစၢ်ယွၤပျၢ်ယၤ ယလဲၤပာ်ဒိၣ်ပာ်ထီပာ်စိပာ်ကမီၤဘၣ် ပှၤကညီနီၤ ပျၢ်ယၤတက့ၢ်နီၤ. ဖဲန့ၣ်အဆၢကတီၢ်န့ၣ် ပမ့ၢ်တဲလၢအဖုၣ်န့ၣ် ယဒိးန့ၢ်ဘၣ် တၢ်ပျၢ်လၢကစၢ်ယွၤအိၣ်ဝံၤ ယဟဲက့ၤလီၤ. ဟဲက့ၤထီၣ်လၢတီအူ ဘီယကွၢ်လီၤသရၣ်ဟ့ၣ်သါအမဲာ် နဲနမၤတၢ်ခါဒီးဒ်လဲၣ်. တဲ သးနာ်ကစၢ်ယွၤဒီး သးနာ်နၤဒီး အဝဲတၢ်ခါကနၣ်လီၤနီၤ. အဝဲတၢ်ခါလီၤတံၢ်လီၤ တဲ ယမါဧၢ ယနာ်နၤ အဝဲအးလီၤဝဲလၢနအိၣ်ဟီနီၤ. အးလီၤဝဲလၢနအိၣ်ဘီဒုဒီး ယတဲနနာ်ယၤတသ့ဘၣ်နီၤ. ယမ့ၢ်ပှၤကညီလီၤ ပကနာ်ကစၢ်ယွၤဒ်သိးသိးလီၤနီၤ. ပဃ့တၢ် ဒီးပကျဲၤသကိးမၤသကိး တပတီၢ်ဖိဒုဒီး ဘျ့ဘျ့ဆှီဆှီဖိ နာ်သက့ဒီးအိၣ်ဒံး ဘၣ်ဆၣ်အတြီတအိၣ်ဘၣ်. တၢ်အံၤအဖီခိၣ် ဘၣ်ဆၣ် ထဲတမံၤန့ၣ် ယအဲၣ်ဒိးတဲလၢဒ်စီၤယၤကိာ်အတၢ်လဲၤခီဖျိအသိး သူၣ်ကိၢ်သးဂီၤလံ, ပျံၤဝဲဒၣ်စီၤယိၤၡါလံ, ကထံၣ်ဘၣ်အဝဲၢ် တၢ်နဟံးန့ၢ်ဃာ်ပှၤအတၢ်ဆိၣ်ဂ့ၤ, ပမ့ၢ်တဲလၢပတၢ်ပကျိာ်ပကျါ နလီတ့ၢ်ဃာ်ပှၤအတၢ်ဆိၣ်ဂ့ၤ နဟံးဆူၣ်ဃာ်ဝံၤလံ, နဟဲက့ၤဒၣ်တၢ်မ့ၢ်တမၤသံနၤမၤလီၤန့ၣ် နာ်သက့န့ၣ်ဒီး ဖဲန့ၣ်န့ၣ် အဝဲတဲဘၣ်ကစၢ်ယွၤ, ယွၤဧၢ ယပျံၤအီၤနီၤ, ယပျံၤ ဒ်န့ၣ်အသိး ပဝဲနာ်က့ ကစၢ်ယွၤဧၢ, ယဒံၣ်ကမၣ်ဖိအံၤ ယပျံၤဒိၣ်မး, မၤစၢၤယၤ, ကစၢ်ယွၤဧၢ, ယဖိမုၣ်ဖိခွါအိၣ်ယံၤဒီးယၤ, ယပျံၤဒိၣ်မးလၢကဘၣ်ကီဘၣ်ခဲ ဘၣ်ကိၢ်ဘၣ်ဂီၤ, ယပျံၤ, ယအဲၣ်ဒိးတဲလၢပတၢ်ပျံၤဘၣ်နီၤ, ပတၢ်ပျံၤ ပတၢ်ကိၢ်တၢ်ဂီၤန့ၣ် တဒ်သိးဘၣ်. နာ်သက့န့ၣ်ဒီး လၢတၢ်တဒ်သိးအံၤအဖီခိၣ်န့ၣ် တၢ်ပျံၤန့ၣ် တၢ်ဒ်သိးသိးလီၤ. ပပျံၤတၢ်န့ၣ် ဒ်သိးသိးလီၤ. တုၤမ့ၢ်ပှၤကညီနပျံၤတၢ်န့ၣ် အဝဲနဃုနတၢ်သန့ၤအလီၢ်လီၤ. နဃုဝဲလၢတၢ်ကပာ်တဒၢနၤမ့ၢ်ဂ့ၤ, လၢတၢ်ကပာ်ဘံၣ်ပာ်ဘၢနၤမ့ၢ်ဂ့ၤ, လၢနကဒိးန့ၢ်ဘၣ်တၢ်ကဟုကယာ်အလၢပှဲၤမ့ၢ်ဂ့ၤ, နဃုနတၢ်သန့ၤအလီၢ်လီၤ. နာ်သက့ဒီး ထဲတမံၤအံၤန့ၣ် တၢ်သန့ၤအလီၢ်လၢပဃုန့ၣ် တဘၣ်မ့ၢ်ပှၤကညီဘၣ်. တဘၣ်လဲၤတဲနတၢ်ကိၢ်တၢ်လၢပှၤကညီအိၣ်ဒံး, နလဲၤတဲနာ်က့ မၤစၢၤနၤတန့ၢ်ဘၣ်. လံာ်စီဆှံနာ်က့ ကတိၤတၢ်ဒီးပှၤလိၤလိၤလီၤ. ပှၤကညီလၢသးလၢအနါဒ့ပူၤခံပူၤခံပူၤဒ်သိးနၤအံၤန့ၣ် ကမၤစၢၤနၤန့ၣ် တထီၣ်ဘးဘၣ်. ကမၤစၢၤနၤန့ၣ် တသ့ဘၣ်. စီၤ ပတၢ်သန့ၤန့ၣ် ကဘၣ်မ့ၢ်ဒၣ်ကစၢ်ယွၤ, ပတၢ်တဲဘၣ်ပတၢ်ကိၢ်တၢ်ဂီၤခဲလၢာ်စ့ၢ်ကီးန့ၣ် ကဘၣ်မ့ၢ်ဒၣ်ကစၢ်ယွၤလီၤ. အဃိသတးန့ၣ်ဒီး တၢ်လၢပမၤန့ၢ်က့ၤလၢ စီၤယၤကိာ်အတၢ်ပျံၤတၢ်ဖုး အတၢ်ဘၣ်ယိၣ်ဘၣ်ဘီ, ဘၣ်ဆၣ်ကစၢ်ယွၤတမၤစၢၤဘၣ်, ကစၢ်ယွၤမၤစၢၤအီၤ, ဖဲလၢအထံၣ်လီၤက့ၤလီၤအသးလၢအဝဲၢ်ခွါ မုာ်ဒိၣ်မးနဖး, အဝဲၢ်ခွါထံၣ်အီၤတဘျီဃီန့ၣ် အတၢ်နၢမူအီၤ, အဒီပုၢ်ဝဲၢ်ခံဂၤထံၣ်လီၤအသး, တၢ်လၢပမ့ၢ်တဲတၢ်နၢမူအခီပညီန့ၣ် အဝဲပှၤတဂၤလၢနအဲၣ်အီၤန့ၣ် နဆၢနၢမူဘၣ်အီၤလီၤ. ပှၤတဂၤလၢနတအဲၣ်အီၤဒၣ် နကဘၣ်နၢမူအီၤဒၣ် စဉ်းစားတဂ့ၤဘၣ်, ထဲလီၤနကဖီၣ်ဃုာ်အီၤဒၣ်လဲာ်န့ၣ် နမၤတမုာ်ဘၣ်. စီၤဖဲန့ၣ်တၢ်လၢ ကစၢ်ယွၤ အတၢ်ဆိၣ်ဂ့ၤ အတၢ်ဆီၣ်ထွဲအလီၢ်ခံ တၢ်လၢအဟ့ၣ်က့ၤစီၤယၤကိာ် တၢ်သူၣ်မုာ်သးမုာ်အဒိၣ်ကတၢၢ် အဝဲဒိးန့ၢ်ဘၣ် ဒိးန့ၢ်ဘၣ်ဝဲဒၣ်တၢ်အဲၣ်လၢအဝဲၢ်အိၣ်, ဒိးန့ၢ်ဘၣ်ဝဲဒၣ်တၢ်ပျၢ်အတၢ်ကမၣ်လၢအဝဲၢ်အံၤအအိၣ်. အဝဲန့ၣ်မ့တမ့ၢ်လၢအဝဲတဲဆိကစၢ်ယွၤအတၢ်ကိၢ်တၢ်ဂီၤ, အဝဲကနိဆိဒီးကစၢ်ယွၤန့ၣ် တမ့ၢ်တၢ်ကညီဘၣ်. စီၤယအဲၣ်ဒိးတဲလၢပတၢ်လဲၤခီဖျိအပူၤတၢ်ကိၢ်တၢ်ဂီၤအိၣ်ထဲလဲၣ်, ပကတဲကစၢ်ယွၤ, ပမ့ၢ်ဘၣ်ကနိဒီးကစၢ်ယွၤလၢတၢ်ဒုၣ်တၢ်အီၣ် တၢ်ထုကဖၣ်တၢ်ပာ်စီဆှံသး ကနိစ့ၢ်ကီး, မၤစ့ၢ်ကီး, အဆၢန့ၣ်ကဟဲထီၣ်ထီၣ်က့ၤ လၢတၢ်သူၣ်မုာ်သးမုာ်လၢတၢ်ဆိၣ်ဂ့ၤအကျဲအံၤန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လံာ်မးသဲ 6:34 စ့ၢ်ကီးသိၣ်လိပှၤ ဘၣ်ယိၣ်တၢ်လၢ ခဲဂီၤအဂီၢ်တဂ့ၤ, ဒီးလံာ်ကတိၤဒိအပူၤစ့ၢ်ကီးန့ၣ် သိၣ်လိပှၤ တၢ်ကမၤအသးလၢတနံၤအတီၢ်ပူၤန့ၣ် နတသ့ၣ်ညါဘၣ် ပာ်ကဖိနသးတဂ့ၤ, လၢမတၤမးအဖီခိၣ်တဂ့ၤ, ဘၣ်ယိၣ်တၢ်တဂ့ၤ, ခဲမုၢ်ဆ့ၣ်တၢ်ကမၤအသးန့ၣ် ကဟဲဒၣ်လၢအဂီၢ်ဒၣ်ဝဲလီၤ. ထိၣ်ဖိလံၣ်ဖိ အကစၢ်တအိၣ်ဘၣ်, တလီၤဒိဘၣ်, ဖီဒံၣ်ညါ လၢအဖီထီၣ်ဖးထီၣ်ဒၣ်အတၢ် ဃံလၤဒိၣ်မး, ကစၢ်ယွၤဒုးကူဒုးသိးအီၤဃံလၤဒိၣ်မး, လၢပဝဲလၢအမ့ၢ်တၢ်ဘၣ်တ့အထီကတၢၢ်လၢကစၢ်ယွၤအဖိန့ၣ်, ထဲတမံၤန့ၣ် ပမ့ၢ်သန့ၤပသးလီၤလၢကစၢ်ယွၤန့ၣ် ပကဃံလၤထဲလဲၣ်, ပကလၢပှဲၤထဲလဲၣ်န့ၣ် အဝဲအံၤပသမၢအလီၢ်တအိၣ်ဘၣ်န့ၣ်, မ့ၢ်ယံးရမံယၤ 17 အဆၢဖိ 7 အတၢ်သိၣ်လိပှၤ, တကးဘၣ် ပတၢ်ကီတၢ်ခဲ ပတၢ်ဘၣ်ယိၣ်ဘၣ်ဘီမ့ၢ်အိၣ်ထဲလဲၣ်ထဲလဲၣ်နာ်သက့န့ၣ်ဒီး ပကတဲကစၢ်ယွၤ, ပကကနိဒီးကစၢ်ယွၤ လၢတၢ်အိၣ်မူလၢအကဆှီ, တၢ်အိၣ်မူလၢအဘၣ်ကစၢ်ယွၤအသး, ဒီးကစၢ်ယွၤကအိးထီၣ်က့ၤတၢ်ဆိၣ်ဂ့ၤဆိၣ်ဝါအကျဲ, အဝဲန့ၣ်မ့ၢ်တၢ်ဂ့ၢ်လၢခံမံၤတမံၤလၢပမၤလိန့ၢ်အီၤ လၢယံးရမံယၤ 17 အဆၢဖိ 7, ဒီးလံာ်စီဆှံလၢသၢဆၢတဆၢလၢပဘၣ်မၤလိအီၤ လၢယံးရမံယၤ 17 အပူၤသၢဆၢတဆၢလၢအကါဒိၣ်န့ၣ် လၢအဆၢဖိ 9 တဲဝဲဒၣ်, ပှၤကညီအသးန့ၣ် လီန့ၢ်တၢ်ဒိၣ်န့ၢ်အါန့ၢ်တၢ်ခဲလၢာ်တက့ၢ်, ဒီးအၢဝဲဒိၣ်မးလီၤ. မ့ၢ်မတၤသ့ၣ်ညါအီၤသ့တဂၤလဲၣ်. အဝဲအံၤစ့ၢ်ကီးန့ၣ် လံာ်စီဆှံကတိၤတၢ်ဒီးပှၤ, ဒီးလံာ်စီဆှံအတၢ်ဘၣ်ထွဲသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီး ပကထံၣ်ဘၣ်လၢ လံာ်မးသဲ 15 အဆၢဖိ 19, မးသဲ 15 အဆၢဖိ 19, အဝဲစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤတဲဝဲဒၣ်, အဂ့ၢ်ဒ်အံၤ, တၢ်ကူၣ်အအၢအသီ, တၢ်မၤသံပှၤကညီ, တၢ်အဲၣ်ဘံၣ်အဲၣ်ဘၢ, တၢ်မၤကမၣ်မုၣ်ကမၣ်ခွါ, တၢ်ဟုၣ်တၢ်ဘျၣ်တၢ်, တၢ်အုၣ်အသးကဘျံးကဘျၣ်, တၢ်ဒုၣ်ဒွဲၣ်သ့ၣ်တဖၣ်န့ၣ် ဟဲထီၣ်လၢပသးကံၢ်ပူၤလီၤ. အဝဲန့ၣ်ကစၢ်ယွၤသိၣ်လိပှၤ, ဒီးကစၢ်ယွၤမၤကွၢ်ပှၤ, ဒီးကစၢ်ယွၤကတိၤတၢ်ဒီးပှၤလိၤလိၤလၢတၢ်ဂ့ၢ်အံၤအဖီခိၣ်, ပှၤကညီအသးန့ၣ် လီတၢ်ဒိၣ်န့ၢ်အါန့ၢ်တၢ်ခဲလၢာ်. အဝဲအံၤန့ၣ် ပအဲၣ်ဒိးတဲလၢ လူၢ်စ့ၢ်ကီးလံ ပှၤကညီန့ၣ်တထံၣ်ဘၣ်မး, အခဲအံၤသုကွၢ်ယၤ သုထံၣ်ယၤဒ်ယတၢ်မ့ၢ်တၢ်အသိး, သရၣ်ဒိၣ်အဲၣ်လီၤလး သုထံၣ်အီၤဒ်အတၢ်မ့ၢ်တၢ်အသိး, သရၣ်မုၣ်ဆၣ်လါမုၣ် သုထံၣ်အီၤဒ်အတၢ်မ့ၢ်တၢ်အသိး, နာ်သက့န့ၣ် ပသူၣ်ပသးပူၤ တၢ်မနုၤအိၣ်လဲၣ်, ပဆိကမိၣ်တၢ်ဒ်လဲၣ်, ပမၤတၢ်ဒ်လဲၣ်န့ၣ် ပှၤထံၣ်အီၤန့ၣ် ကစၢ်ယွၤထံၣ် အဝဲန့ၣ်န့ၣ်မ့ၢ်တၢ်တခါလၢပဘၣ်ပာ်သူၣ်ပာ်သး, ဒီးတၢ်လၢအပိာ်ထွဲထီၣ်အသးခံ လၢယံးရမံယၤ 17 အဆၢဖိ 10 စ့ၢ်ကီးန့ၣ် မ့ၢ်လံာ်စီဆှံတဒ့လၢပဘၣ်မၤလိအီၤ, အဃိသတးဒီးပကဆဲးအီၤတရဲၣ်ဃီ လၢပကမၤလိက့ၤဝဲဒၣ်. တဲဝဲဒၣ်, ယၤယွၤအံၤ ယဃုတၢ်လၢပှၤအသးကံၢ်ပူၤ, ယမၤကွၢ်ပှၤအကလ့ၢ်, ဒ်သိးယကဟ့ၣ်လီၤပှၤကညီစုာ်စုာ် ဒ်အကျဲအသိး, အမၤတၢ်အတၤသၣ်အသိးန့ၣ်လီၤ. အဝဲအံၤတၢ်စံးပာ်, တၢ်စံးပာ်လၢကစၢ်ယွၤအကလုၢ်ကထါအတၢ်စံးပာ်လၢ ဝံယံးရမံယၤအတၢ်တဲဖျါအတၢ်မ့ၢ်တၢ်တီအပူၤ, စီၤဖဲအံၤန့ၣ် တၢ်လၢပဘၣ်ပာ်သူၣ်ပာ်သးက့ၤအဒိၣ်ကတၢၢ်တခါန့ၣ် ဒ်ယိာ်အဆ့အင်္ဂါလးဖိထဲ စ့ၢ်ကီးတၢ်ပာ်သး ကဘၣ်မ့ၢ်တၢ်တခါလၢအဘၣ်ကစၢ်ယွၤအသး, ကစၢ်ယွၤမးတကွၢ်နက့ၢ်နဂီၤ, ကစၢ်ယွၤကွၢ်နသး. စီၤဖဲအံၤန့ၣ် အခဲအံၤန့ၣ် တၢ်လၢပမၤလိက့ၤတခါန့ၣ် တုၤမ့ၢ်တၢ်ဆၢကတီၢ်ဘၣ်လၢမုၢ်နံၤခံကတၢၢ်, တၢ်ခဲလၢာ်အကတၢၢ်န့ၣ် ဘူးထီၣ်လံ, မုၢ်နံၤခံကတၢၢ်အံၤဘူးထီၣ်န့ၣ် လံာ်စီဆှံနာ်က့သိၣ်လိပှၤ ပှၤကညီအသး, ခံတံၤမသ့း ပကဖးတစဲးနီၤ, လၢခံတံၤမသ့းအဆၢဒိၣ် 3 အဆၢဖိ 1 တုၤ 5, အဝဲန့ၣ်မ့ၢ်လံာ်စီဆှံတခါလၢ ကဘၣ်ကတိၤက့ၤတၢ်ဒီးပှၤလၢပဝဲကိးဒံနီၢ်ဂၤဒဲးလၢပတၢ်ဟဲပာ်စီဆှံထီၣ်ပသး, ဒီးယနာ်လၢ ကဘၣ်မ့ၢ်က့ၤတၢ်တမံၤမံၤလၢအသိၣ်လိက့ၤပှၤဘၣ်နီၤ, ပတလၢပှဲၤနီတဂၤဘၣ်, ဘၣ်ဆၣ်ပကမၤသကိး ပကဂုာ်ကျဲးစၢးသကိးလၢတၢ်အံၤအဖီခိၣ်. 2 တံၤမသ့း အဆၢဒိၣ် 3 အဆၢဖိ 1 တုၤလၢ 5, ဘၣ်ဆၣ်ဒီးသ့ၣ်ညါတၢ်အံၤတက့ၢ်, လၢမုၢ်နံၤအခံကတၢၢ်တဖၣ်အပူၤန့ၣ် အဆၢအကတီၢ်လၢအကီအခဲကဘၣ်လီၤ. အဂ့ၢ်ဒ်အံၤ, ပှၤကညီကမ့ၢ်ပှၤအဲၣ်လီၤအသး, ပှၤသးကွံစ့, ပှၤခိးထဲသိးလိာ်အသး, ပှၤပာ်ထီၣ်ထီအသး, ပှၤဒုၣ်ဒွဲၣ်တၢ်, ပှၤတစူၢ်ဘၣ်အမိၢ်အပၢ်ဘၣ်, ပှၤတသ့ၣ်ညါဘၣ်တၢ်အဘျုးအဖှိၣ်ဘၣ်, ပှၤတစီတဆှံဘၣ်, ပှၤတအဲၣ်ဘၣ်အဘူးအတံၢ်ဘၣ်, ပှၤအသူၣ်တကၢ်အသးတလီၤဘၣ်, ပှၤပာ်တၢ်ကမၣ်လၢပှၤဂၤအလိၤကလီကလီ, ပှၤလၢအတကီဘၣ်အသးဘၣ်, ပှၤဒူတၢ်, ပှၤတအဲၣ်ဘၣ်ပှၤအဂ့ၤဘၣ်, ပှၤဟ့ၣ်လီၤကွံာ်ပှၤဂၤ, ပှၤလၢအတပလီၢ်ဘၣ်အသးဘၣ်, ပှၤပာ်အသးကဖၢလၢ, ပှၤလၢအအဲၣ်တၢ်မုၢ်လၢ်ဒိၣ်န့ၢ်အအဲၣ်ယွၤ, အိၣ်ဝဲဒီးတၢ်ယူးယီၣ်ယွၤအက့ၢ်အဂီၤဘၣ်ဆၣ်ဒီး အစိအကမီၤန့ၣ်သမၢဝဲလီၤ. ပှၤဒ်န့ၣ်သိးတဖၣ်အံၤ ဟးဆှဲးအီၤတက့ၢ်. အဝဲန့ၣ် ပဘၣ်ဟးဆှဲးတၢ်သ့ၣ်တဖၣ်အံၤ လၢပတၢ်အိၣ်မူအပူၤ, ဒီးဖဲလၢ ကစၢ်ယွၤအကလုၢ်ကထါကတိၤတၢ်ဒီးပှၤဒ်သိးအံၤအဆၢကတီၢ်န့ၣ်, တၢ်လၢပဘၣ်ပာ်သူၣ်ပာ်သးအဒိၣ်ကတၢၢ်တခါန့ၣ်, တၢ်လၢပှၤကညီန့ၣ် ဒ်နဖှံတၢ်အသိးန့ၣ် နဘၣ်ကူၣ်ဘၣ်က့ၤလီၤ. ပမ့ၢ်တဲလၢပယီၤဖိအတၢ်ကတိၤ ဂိၣ်ကွ့ လၢအိၣ်တခါဒ်မး ဂိၣ်လဲၢ်တၢ် ဂိၣ်ကွ့ဂိၣ်လဲၢ်, အဝဲန့ၣ် ယအဲၣ်ဒိးတဲလၢပှၤကညီန့ၣ် ဒ်နဖှံလီၤတၢ်အသိးန့ၣ် နကူၣ်ဘၣ်က့ၤ, နမ့ၢ်ဖှံအီၤတခီသးဒီး နကအီၣ်ဘၣ်တခီသးလီၤ. တမ့ၢ်လၢနဖှံတခီသးဒီး နကလဲၤအီၣ်ဘၣ်တကွံသးန့ၣ်တမ့ၢ်ဘၣ်. တၢ် အဆီပတဲတၢ်အဒိအံၤန့ၣ် ယနာ်လၢပဝဲမိၢ်ပၢ်သ့ၣ်တဖၣ် ပကနၢ်ပၢၢ်အီၤ လ့ၤတုၤလ့ၤတီၤ, တၢ်ခဲလၢာ်အကတၢၢ်န့ၣ် ဘူးထီၣ်လံ, လၢမုၢ်နံၤခံကတၢၢ်န့ၣ် အဆၢကတီၢ်လၢအကီအခဲကဘၣ်လီၤ. စီၤအခဲအံၤန့ၣ် ပဆိကမိၣ်သ့လံ, တၢ်အိၣ်သးသ့ၣ်တဖၣ် တၢ်ကီတၢ်ခဲစးထီၣ်အသးလံ. ဘၣ်ဆၣ်သနာ်က့ဒီး ပတၢ်မ့ၢ်တၢ်တခါဘၣ်, လၢဖဲမုၢ်ကၢၢ်လံာ် 2 တံၤမသ့း အဆၢဒိၣ် 3 အဆၢဖိ 1 တုၤလၢ 5 ဝဲအံၤ အိၣ်ဘၣ်ဖုးလၢနပူၤယပူၤ မ့ၢ်အိၣ်ဘၣ်ဖုး ဒီးမ့ၢ်အိၣ်အဃိန့ၣ် ပကဒုးဟးဆှဲးကွံာ်အီၤ, ပကဟးဖးကွံာ်ဒီးအီၤ, ပကပာ်တ့ၢ်ကွံာ်အီၤ လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်. ဘၣ်မနုၤအဃိလဲၣ်န့ၣ် ပှၤကညီန့ၣ် ကွၢ်ဒၣ်နယုၢ်နယံာ်လီၤ. မ့မ့ၢ်ကစၢ်ယွၤန့ၣ် ကွၢ်ဝဲဒၣ် နသးလၢအအိၣ်လၢတၢ်ခူသူၣ် အဃိန့ၣ်ဒီးပှၤကညီ ကစၢ်ယွၤအကလုၢ်ကထါတဲဝဲဒၣ် ပှၤကညီအသးန့ၣ် လီတၢ်ဒိၣ်န့ၢ်အါန့ၢ်တၢ်ခဲလၢာ်, ဒီးအၢဝဲဒိၣ်မး, ဘၣ်ဆၣ်ပှၤလၢအထံၣ်န့ၣ်မ့ၢ်ဒၣ်ကစၢ်ယွၤ, ဒီးဒ်အထံၣ်ဝဲအသိး, ဒ်ပမၤအသိးန့ၣ် အဝဲကဒုးကူၣ်က့ၤပှၤ, အဝဲန့ၣ်တၢ်စံးပာ်လၢအမ့ၢ်အတီ. အဃိသတးန့ၣ်ဒီး ဘၣ်ဃးဒီး လံာ်စီဆှံအံၤစ့ၢ်ကီးန့ၣ် လံာ်စီဆှံတၢ်ဘၣ်ထွဲအိၣ်ဝဲဒၣ် လၢလံာ် 1 ၡမူၤအ့လး အဆၢဒိၣ် 16 အဆၢဖိ 7, အဝဲစ့ၢ်ကီးန့ၣ်တဲဘၣ်ပှၤ, ပှၤကညီကွၢ်ပှၤအမဲာ်, မ့မ့ၢ်ယွၤကွၢ်ပှၤအသးလီၤ. အဝဲ ရှဲရှဲပျီပျီဖိလီၤ. ဒီးပမ့ၢ်ကွၢ်လၢ လံာ်ထါစံးထီၣ်ပတြၢၤ 7 အဆၢဖိ 9, ယွၤအတီအလိၤတဂၤမၤကွၢ်ပှၤအသး, ဒီးအကလံၣ်တဖၣ်လီၤ. ဖဲအံၤန့ၣ် တၢ်ကတိၤလၢအအိၣ်ထီၣ်အသီတမံၤ, ပတၢ်ပာ်သူၣ်ပာ်သးအိၣ်ဒ်အံၤလီၤ. ကစၢ်ယွၤစ့ၢ်ကီးန့ၣ် ကမၤကွၢ်ပှၤလီၤ. ကမၤကွၢ်ပှၤလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်ဧါမ့ၢ်, တၢ်လ့ပစီသ့ၣ်တဖၣ်အဖီခိၣ်ဧါမ့ၢ်, လၢပတၢ်အိၣ်မူဒ်ခရံာ်ဖိတဂၤအသိးဧါမ့ၢ်, အဝဲန့ၣ်တၢ်ကမၤကွၢ်ပှၤ. အဃိသတးန့ၣ်ဒီး ဖဲအံၤန့ၣ် တၢ်လၢပထံၣ်က့ၤလၢကစၢ်ယွၤအကလုၢ်ကထါလၢထီၣ်ပှဲၤထီၣ်, ပှၤကညီကအဲၣ်လီၤထဲအသး မ့ၢ်ဝဲ, မ့ၢ်ဝဲတီဝဲ, တၢ်ခဲအံၤနးနးယၤယၤန့ၣ် ပတဲလၢယမါဧၢ ယဝၤဧၢ ယအဲၣ်နၤဒိၣ်မး နာ်က့တဘျီဘျီန့ၣ် ပတအဲၣ်ဘၣ်, မ့မ့ၢ်ယၤန့ၣ် ယတအဲၣ်ဘၣ်, ယတဲလီၤလိၤလိၤလီၤ ယအဲၣ်လီၤယသးလီၤ. အဃိသတးန့ၣ် ကစၢ်ယွၤအကလုၢ်ကထါန့ၣ်ဘၣ်ဝဲ, အဃိသတးန့ၣ် အဝဲသိၣ်ပှၤ, ဒ်နအဲၣ်လီၤနသးအသိးန့ၣ် အဲၣ်ပှၤဂၤ, တၢ်ဝဲန့ၣ်မး ယအဲၣ်ဒိးတဲလၢ ကစၢ်ယွၤကတိၤတၢ်လၢအမ့ၢ်အတီလၢသ့ၣ်ညါဝဲဒၣ် အဖိလၢအမ့ၢ်နၤယၤအံၤန့ၣ် ပဂံၢ်စၢ်ဘါစၢ်အဃိသတးန့ၣ် ပကအဲၣ်လီၤပသးအဒိၣ်ကတၢၢ်လီၤ. တမ့ၢ်ထဲလၢမုၢ်နံၤခံကတၢၢ်ဒံးဘၣ်, ထဲလၢပှၤကညီတဂၤဘၣ်တဂၤ. အဃိသတးန့ၣ် ကစၢ်ယွၤအကလုၢ်ကထါလၢလံာ်စီဆှံအသီသိၣ်လိပှၤလီၤတံၢ်လီၤဆဲး, အဲၣ်ပှၤလၢနဃၢၤ ဒ်နအဲၣ်လီၤနသးအသိး နတၢ်မ့ၢ်တၢ် နအဲၣ်လီၤနသးထဲလဲၣ် လၢနကအီၣ်ဘၣ်, မုၢ်ဆ့ၣ်ထီၣ်န့ၣ် ယအဲၣ်ဒိးအီၣ်တၢ်ဖိဝဲအံၤ, ယအဲၣ်ဒိးကူကၤဒ်အံၤ, ယအဲၣ်ဒိးအိၣ်ဘၣ်ဒ်အံၤ, ဒ်နအဲၣ်လီၤနသးအသိး ပှၤဂၤနာ်က့န့ၣ် အဲၣ်အီၤဒ်န့ၣ်. ဘၣ်ဆၣ်သနာ်က့ဒီး တၢ်ဆၢကတီၢ်လၢအခဲအံၤ ပမ့ၢ်အိၣ်ဘၣ်ဖုးလၢကစၢ်ယွၤအတၢ်မၤကွၢ်န့ၣ် ယဲယတဖျိဘၣ်, ယဲယလီၤတဲာ် 40 နာ်က့ ယမၤတန့ၢ်, moderation နာ်က့ ပှၤထံၣ်တန့ၢ်ဘၣ်, ယလီၤတဲာ်လီၤ. ဘၣ်မနုၤဃိလဲၣ်န့ၣ် ဖဲအံၤန့ၣ် ကစၢ်ယွၤန့ၣ်တဲဒၣ် ပှၤကညီန့ၣ် ကအဲၣ်လီၤထဲအသးလီၤ. ကသးကွံစ့လီၤ, ကခိးထဲသိးလိာ်သး, ကပာ်ထီၣ်ထီအသး, ကဒုၣ်ဒွဲၣ်တၢ်, တစူၢ်အမိၢ်အပၢ်ဘၣ်, တသ့ၣ်ညါတၢ်ဘျုးတၢ်ဖှိၣ်ဘၣ်. တဘျီဘျီန့ၣ် ယဆိကမိၣ်တၢ်ကတိၤလၢအမ့ၢ်တၢ်ဘျုးတၢ်ဖှိၣ်, မဟါန့ၣ် ပမ့ၢ်ဟဲမၤလိကစၢ်ကလုၢ်ကထါစ့ၢ်ကီးန့ၣ် ကစၢ်ပသရၣ်ဒိၣ်သိၣ်လိပှၤဘၣ်ဃးလၢ တၢ်သ့ၣ်ညါတၢ်ဘျုးတၢ်ဖှိၣ်လၢကစၢ်ယွၤအဘျုးအဖှိၣ်လၢဘၣ်ပှၤ, ခီဖျိလၢယွၤအဘျုးအဖှိၣ်အဃိန့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်, အဝဲန့ၣ်မ့ၢ်တၢ်အကါဒိၣ်, ဘၣ်ဆၣ် တဘျီဘျီယဆိကမိၣ် ပဝဲပှၤကညီဘၣ်, ဒ်သိးပှၤကညီ ပှၤကူပှၤကညီ ပှၤမ့ၢ်မၤဘျုးဘၣ်ပှၤဘၣ်, ပယီၤဖိအတၢ်ကတိၤဒီးပမိၢ်ပပၢ်သ့ၣ်တဖၣ် ထီဘိသိၣ်လိပှၤ တလှုပ်ရှားဘူးသူ့ကျေးဇူး, သရၣ်မုၣ်ဟ့ဒ့ၣ်နာ်က့တဲ တလှုပ်ရှားဘူးသူ့ကျေးဇူး, နမ့ၢ်အီၣ်ဘၣ်ပှၤအမ့ၤဖိတမီနာ်က့ တၢ်ဘျုးတၢ်ဖှိၣ်န့ၣ် တဘၣ်သးပ့ၤနီၣ်တဂ့ၤနီၤ. ဒီးသးဆိကမိၣ်ကွၢ် ကစၢ်ယွၤအတၢ်ဘျုးတၢ်ဖှိၣ်လၢနဂီၢ် တလိၣ်မးတကး, ဒီးစိၤအံၤဒၣ်, စးလၢနဟဲအိၣ်လၢနမိၢ်အဒၢလီၢ်ပူၤ, ကစၢ်ယွၤဒုးဒိၣ်ထီၣ်နၤ တ့လီၤနၤ ကွၢ်ထွဲနၤ နဟဲအိၣ်ဖျဲၣ်ထီၣ်တလါတသီ, တုၤခဲအံၤလၢပအိၣ် 40, 50, 60, 70, 70, 70, 40, တၢ်တလိၣ်မးတကးလၢၤဧါ, စီၤတၢ်ဘျုးတၢ်ဖှိၣ်ဝဲန့ၣ်န့ၣ် ပတကြၢးသးပ့ၤနီၣ်ဘၣ်, ဘၣ်ဆၣ်ပသးပ့ၤနီၣ်, ပသးပ့ၤနီၣ်. ဘၣ်အဃိသတးန့ၣ် တဘျီဘျီန့ၣ် ယဆိကမိၣ်အီၤ, ပှၤကညီကဒဲကဒဲဒၣ်မး မ့ၢ်မၤဂ့ၤဘၣ်ပှၤန့ၣ် တၢ်ကတိၤဒိအိၣ်ဝဲလၢ ပသုတသးပ့ၤနီၣ်အဘျုးအဖှိၣ်တဂ့ၤ. ကစၢ်ယွၤလၢမၤဂ့ၤနၤလၢအခီၣ်ထံးတုၤလၢအခဲအံၤတဂၤအီၤလဲၣ်. အဝဲတမ့ၢ် ပဘၣ်ဆိကမိၣ်အါထီၣ်က့ၤလီၤတံၢ်လီၤဆဲးဘၣ်နီၤ, လၢတၢ်အံၤအဖီခိၣ်. အဃိသတးဒီး ယထီၣ်ကၠိအခါန့ၣ် ယအိၣ်ဘၣ်လၢ သရၣ်သ့ၣ်တဖၣ်အဟံၣ်, ဖဲန့ၣ်န့ၣ် ယမိၢ်န့ၣ်ထီဘိန့ၣ်သိၣ်ယၤ, နအိၣ်လၢပှၤဟံၣ်ပှၤဃီ, သးဖးသးဆး, သးပ့ၤနီၣ်ပှၤအဘျုးတဂ့ၤ. တဘျီဘျီန့ၣ် ယတွေးလၢယသးဘၣ်အါ, တၢ်ခါဒၣ် လဲၤအိၣ်လီၤတနံၣ်ခံနံၣ် တၢ်ဘျုးတၢ်ဖှိၣ်ခါ ဆးတစံးနီတဘျီဘၣ်, လၢယကျိာ်ဘၣ်, ဆးတစံးနီတဘျီဘၣ်, ဒ်န့ၣ်စၢ်မ့ၢ်ဘၣ်နီၤ ပတၢ်အိၣ်သး, ဒီးတၢ်မၤအသးတခါန့ၣ် ဒ်သိးလၢ ယအိၣ်ဖျဲၣ်ယဖိမုၣ်စဲးစဲးဖိအခါန့ၣ် တၢ်ကီတၢ်ခဲအိၣ်ဒိၣ်မးနီၤ ကျိၣ်စ့တအိၣ်ဘၣ် ပကတဲလဲၣ် ကီကီခဲခဲဘၣ်. ဖဲန့ၣ်န့ၣ် ပှၤလၢအဟဲဟံၣ်မၤဘူၣ်ယၤအမံၤစရီန့ၣ် အိၣ်လၢယ diary ပူၤခဲလၢာ်လီၤ. ယတသးပ့ၤနီၣ်ဘၣ်. ယတသးပ့ၤနီၣ်အခီပညီန့ၣ် တမ့ၢ်လၢယလဲၤဟ့ၣ်အီၤ တၢ်ဝဲအံၤ တၢ်ဝဲအံၤအဃိ ယကျေးဇူးဆပ်နၤန့ၣ် ယမၤဒုးတထီၣ်ဘၣ်. ဘၣ်ဆၣ်ဖဲလၢယဘါထုကဖၣ်တဘျီတဘျီန့ၣ် ယထံၣ်မှံဘၣ် ဒ်သိးယဖိမုၣ်ဟဲထီၣ်တဘျီဃီန့ၣ် ပညါဖီဘျုးသ့ၣ်မိၢ်အတၢ်စိာ်ဃာ်အီၤ, ဒီးပပုၢ်ဒိၣ်န့ၢ်ထူန့ၣ် အဝဲလဲၤဆှၢယၤလၢသိလ့ၣ်, မတၤန့ၣ် ပဝဲၢ်ကိးအဲၣ်ဆၣ်သ့ၣ် ဟဲဆှၢယၤ, မတၤန့ၣ်အိၣ်လၢယကပၤ, မတၤန့ၣ်အိၣ်လၢယခီၣ်ထံး, ယတသးပ့ၤနီၣ်နီတဘျီဘၣ်အဝဲန့ၣ်. စီၤယအဲၣ်ဒိးတဲလၢ တၢ်ဘျုးတၢ်ဖှိၣ်လၢ ပှၤကညီကဒဲကဒဲမၤဘၣ်ပှၤဒၣ်လဲာ်န့ၣ် တဘျီဘျီန့ၣ် ဒုးသ့ၣ်နီၣ်ထီၣ်က့ၤပှၤ အီၤ, အညါန့ၣ် မၤဂ့ၤဘၣ်ယၤဒ်အံၤ, မၤဂ့ၤဘၣ်ယဖိဒ်အံၤ, မၤဂ့ၤဘၣ်ယဟံၣ်ဖိဃီဖိဒ်အံၤ, သးဝဲန့ၣ်န့ၣ် သိၣ်က့ၤပှၤဒီးအိၣ်လၢပပူၤဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး အခဲအံၤန့ၣ် ကစၢ်ယွၤအကလုၢ်ကထါန့ၣ်သိၣ်ပှၤ တုၤလၢတၢ်ဆၢကတီၢ်လၢမုၢ်နံၤခံကတၢၢ်ဒီးတၢ်အကီအခဲတုၤအဆၢကတီၢ်န့ၣ် တၢ်ဘျုးတၢ်ဖှိၣ်ဒ်န့ၣ် နာ်က့နတသးစဲလၢၤဘၣ်. ဝံၤလံမး, ဘၣ်ဆၣ်သနာ်က့န့ၣ်ဒီး အခဲအံၤမ့ၢ်တၢ်တခါလၢအသိၣ်က့ၤပှၤလီၤတံၢ်လီၤဆဲး, ဒီးပှၤပာ်တၢ်ကမၣ်လၢပှၤအလိၤ လၢတၢ်ကလီကလီ, ထံၣ်လၢန့ၣ်ပာ်ကမၣ်, ထံၣ်ဖဲအံၤပာ်ကမၣ်, ထံၣ်ဖဲအံၤကွၢ်တမုာ်, ထံၣ်ဖဲအံၤကွၢ်တမုာ်, အဝဲမ့ၢ်တၢ်တခါလၢအတာ်တၢ်ဒီးပှၤ, အတာ်တၢ်ဒီးပှၤသပှၢ်ကတၢၢ် လၢပတၢ်လဲၤခီဖျိအပူၤ. အဃိန့ၣ်ဒီး ကစၢ်ယွၤန့ၣ်တဲဘၣ်ပှၤလၢလံာ်ထါစံးထီၣ်ပတြၢၤ 139 အဆၢဖိ 23, 24, ကစၢ်ယွၤဃုကွၢ်ယၤဒီးသ့ၣ်ညါယသး, မၤကွၢ်ယၤဒီးသ့ၣ်ညါယတၢ်ဆိကမိၣ်, ကျဲအအၢလၢယပူၤမ့ၢ်အအိၣ်တအိၣ်လဲၣ်န့ၣ်ကွၢ်, ဒီးဆှၢယၤလၢကျဲအထူအယိာ်. အဝဲကစၢ်ယွၤထံၣ်ပှၤလီၤ. ပသးအတၢ်မ့ၢ်တၢ်တီန့ၣ် ကစၢ်ယွၤထံၣ်လီၤ. နအိၣ်သဒၢတန့ၢ်ဘၣ်, နသရုပ်ဆောင်တသ့ဘၣ်. လၢပှၤကညီအမဲာ်ညါတဘျီဘျီ ပနံၤတမုာ်ဘၣ်, ပနံၤတကဲဘၣ်, ပမ့ၢ်တဲလိၤလိၤန့ၣ် ပနံၤတကဲဘၣ်လၢတၢ်ဆီၣ်သနံးဧါ, မ့တမ့ၢ်လၢတၢ်မၤကွၢ်လၢတၢ်လဲၤခီဖျိဧါ, ပနံၤတကဲဘၣ်. နာ်က့န့ၣ် ပသယုၢ်ဆၣ်ပနံၤ, ပနံၤ ဒီးပတၢ်ဝံၤဒီးဝံၤလီၤ. နာ်က့တၢ်ဝဲန့ၣ် ကစၢ်ယွၤလၢထံၣ်တၢ်အကံၢ်အလဲအီၤန့ၣ် သ့ၣ်ညါမး, ယဖိတဂၤအံၤတမ့ၢ်တၢ်မ့ၢ်တၢ်တီဘၣ်, မ့ၢ်လီၤသယုၢ်ဆၣ်လီၤန့ၣ် အဝဲကစၢ်ယွၤန့ၣ်ထံၣ်. အဃိသတးန့ၣ်ဒီး ပကကွၢ်က့ၤလၢလံာ်လီၣ်ဖျါ, ဖဲယဖးလံာ်လီၣ်ဖျါ 2:23 န့ၣ် မ့ၢ်တၢ်လၢအသိၣ်ယၤဒီးယဲစ့ၢ်ကီး ယပျံၤတၢ်ဒိၣ်မး. အဃိသတးယအဲၣ်ဒိးလၢပဝဲမိၢ်ပၢ် ဒီပုၢ်ဒီဝဲၢ်သ့ၣ်တဖၣ် ပတၢ်ပာ်စီဆှံထီၣ်ပသးတသီဘၣ်တသီ, တလါဘၣ်တလါန့ၣ် ကဘၣ်မ့ၢ်တၢ်လၢအဘီပှၤ, တဘၣ်မ့ၢ်တၢ်လၢဟဲဝံၤဒီးဝံၤဘၣ်. တၢ်နမုၢ်နံၤမုၢ်သီန့ၣ် ထီဘိန့ၣ် နဘၣ်ပလီၢ်နသးလၢ တနံၤညါအံၤန့ၣ် မ့ၢ်မုၢ်နံၤအကတၢၢ်လၢယဂီၢ်လီၤ. အဃိန့ၣ် ယကမူယကမၤအဂ့ၤကတၢၢ်, ခဲမုၢ်ဆ့ၣ်တနံၤန့ၣ် ကစၢ်ယွၤမ့ၢ်ကိးနၤန့ၣ် ready လီၤ. အန့ၣ်ကဘၣ်အိၣ်လၢနၤယၤကိးဂၤဒဲးပပူၤ, မုၢ်နံၤလၢကစၢ်ယွၤဒုးမူပှၤတနံၤအံၤန့ၣ် ပာ်ဒ်အမ့ၢ်လၢခံကတၢၢ်လီၤ. ကစၢ်ယွၤပာ်မူ မ့ၢ်ကပာ်ခဲမုၢ်ဆ့ၣ် ခဲမုၢ်ဆ့ၣ် မ့ၢ်ပာ်မူနာ်က့ ပာ်မူလီၤန့ၣ်, နာ်က့ဒီးလၢနနီၢ်ကစၢ်ဟီ, လၢနသိၣ်လီၤနသးကသ့အဂီၢ်, တၢ်လၢပှၤကညီန့ၣ် နောက်ဆုံးအခွင့်အရေး မ့ၢ်န့ၢ်ဘၣ်ဖုးန့ၣ် အဝဲပဆၢ တဘျီန့ၣ် ယအိၣ်အိၣ်ယတွ့ဝဲ, ယမ့ၢ်သ့ၣ်ညါဆိလၢယကသံဝဲ, ယကမၣ်လီၤတ့ၢ်တၢ် ယကတဲတ့ၢ်တၢ်ဘၣ်နီၤ, လၢယၤတဂၤ ယတၢ်ဆိကမိၣ်လီၤ. ဒီးတဘျီဘျီန့ၣ် ယဘါ, ယဘါလၢကစၢ်ယွၤ, ယတဲကစၢ်ယွၤ, ယကဘၣ်သံအသီမး နမ့ၢ်ဒုးသ့ၣ်ညါယၤအီၤ ပျိာ်, သရၣ်အိၣ်တဂၤလၢ ပှၤတဲက့ၤအဂ့ၢ်ဘၣ် အဝဲသံလံလၢ COVID အခါ, ပှၤတဲက့ၤအဂ့ၢ်န့ၣ် သရၣ်ဒိၣ်ပာ်စုလီၤ. အဝဲသ့ၣ်ညါဝဲ အကသံအနံၤန့ၣ် အဝဲသ့ၣ်ညါဝဲ, သ့ၣ်ညါဝဲအဃိန့ၣ် တချုးလၢအဝဲသံန့ၣ် ကတဲာ်ကတီၤအသး, တဲတ့ၢ်အဖိအမါ, ဒီးယကွၢ်န့ၣ် ယသးခုဘၣ်, တၢ်နကသံအနံၤ နမ့ၢ်သ့ၣ်ညါဒၣ်, နကတဲာ်ကတီၤသးမုာ်လီၤန့ၣ် လၢပသဝီအဖံအိၣ်တဂၤ, အဝဲန့ၣ်မ့ၢ်ပှၤအိၣ်လၢ ပှၤအိၣ်မူယိယိသးသး, ဝံၤဒီး လၢသူၣ်လၢသးနာ်က့န့ၣ် ကစြီဘၣ်, ယထံၣ်လၢကစြီ, လၢကစၢ်ယွၤအမဲာ်ညါက့န့ၣ် ကစြီအဃိန့ၣ်ဒီး အဝဲဒိးန့ၢ်ဘၣ်တၢ်အခွဲးဝဲန့ၣ်, အဝဲနၢ်ဟူဝဲဒၣ် ကစၢ်ယွၤအကလုၢ်လၢ အကသံဒဲး, နကသံ ယကကိးနၤဒဲး, ဖဲန့ၣ်န့ၣ် အဝဲလူၤထံလူၤနိ, ဖှူမဲာ်ဖှူနါ, အီၣ်အီ, ဝံၤဒီးမံအိၣ်ဘှံးအိၣ်သါ, ဒီးဖဲလၢအမံဝဲန့ၣ် အဆၢကတီၢ်ဒီး အဝဲစူးကွံာ်အသး, ဘၣ်ဆၣ်တချုးလၢအဝဲသံန့ၣ် အဝဲတဲအဖိလံ, သးနာ်န့ၣ် သးနၢ်ဟူဒဲး, ကစၢ်ယွၤတဲသးလၢကကိးယၤဒဲး, အဝဲတၢ်ခါ ပကတဲလဲၣ် တၢ်ပျီၣ်နီၤ ပျီၣ်ဒိၣ်မး, ပဝဲတနီၤနီၤလီၤသးကညီၤ ပကသံဒီးပတသ့ၣ်ညါလီၤသးဘၣ်, သံမဆူၣ်မလၢ်န့ၣ် အိၣ်ပီနီၤ, တၢ်တခါန့ၣ် မ့ၢ်တၢ်တခါလၢ ပဘၣ်ဆိကမိၣ်က့ၤဘၣ်နီၤ, စီၤယအဲၣ်ဒိးတဲလၢ တၢ်အိၣ်မူကိးနံၤဒဲးန့ၣ် ပာ်ဒ်အမ့ၢ်တၢ်အကတၢၢ်, တၢ်အကတၢၢ်ဆိဒီး တၢ်လၢ တၢ်ဂ့ၤလၢနဆၢမၤန့ၣ် နကမၤဘၣ်အီၤလီၤ. အန့ၣ်ကမ့ၢ်တၢ်တခါလၢအဒိက့ၤနၤ အသိၣ်က့ၤနၤဘၣ်. ဘၣ်ဆၣ်ခဲမုၢ်ဆ့ၣ်တနံၤမး နတအိၣ်မူဘၣ်လၢၤန့ၣ်, နတအိၣ်မူဘၣ်လၢၤဆိဒီး တၢ်အၢဒုဒီး နဟးဆှဲးအီၤကသ့လီၤ. မ့မ့ၢ်တၢ်ဂ့ၤဒီး နကမၤဘၣ်အီၤ ပိာ်ပိာ်သးသး အါယၤပါယၤလီၤ. အဒ်န့ၣ်စ့ၢ်မ့ၢ်ဘၣ်နီၤ. အဃိသတးဒီး လံာ်လီၣ်ဖျါအဆၢဒိၣ် 2 အဆၢဖိ 23 အဝဲစ့ၢ်ကီးန့ၣ် မ့ၢ်လံာ်စီဆှံတဆၢလၢကတိၤတၢ်ဒီးပှၤလိၤလိၤစ့ၢ်ကီးန့ၣ်လီၤ. ဒီးယကမၤသံအဖိတဖၣ်လၢတၢ်သံ, ဒီးတၢ်အိၣ်ဖှိၣ်ခဲလၢာ်ကသ့ၣ်ညါလၢယမ့ၢ်ပှၤလၢအဃုကွၢ်ပှၤကလုာ်ဒီးအသူၣ်အသးလီၤ. ဒီးယကဟ့ၣ်သုဒ်သုမၤတၢ်အသိးန့ၣ် ကိးဂၤဒဲးလီၤ. ဖဲအံၤန့ၣ် တၢ်ကတိၤန့ၣ် ဖျိဖျိဖျါဖျါလီၤ. တလိၣ်လၢပရှဲပၠးအါအါဘၣ်. ဒ်သုမၤအသိး သုကထံၣ်ဘၣ်က့ၤ. ဖဲအံၤန့ၣ် ပမ့ၢ်ကွၢ်ဆိကမိၣ်က့ၤ လီၤတံၢ်လီၤဆဲးတခါ ဒ်ဖဲမုၢ်ကစီၤယၤကိာ်အတၢ်မ့ၢ်တၢ်အသိးန့ၣ်, တၢ်လၢစီၤယၤကိာ်န့ၣ် အဝဲလီဒၣ်အပၢ်, လီဝဲဒၣ်အပၢ်, လီဘၣ်အဝဲၢ်ခွါ လီလီၤ. ပမ့ၢ်တဲန့ၣ် လီဘၣ်တဘျီလီၤန့ၣ်, ပကတဲလဲၣ် တစ်ချက်ခုတ်နှစ်ချက်ပြတ်သားမး လီဘၣ်ဝဲဒီး န့ၢ်ဘၣ်တၢ်ခဲလၢာ်. နာ်က့အတၢ်အိၣ်မူဒီစိၤန့ၣ် အမံၤပှၢ်လီအီၤတခါဒၣ် တဲလၢတဂ့ၤ, သုက့ၤဖးကွၢ် ပတတဲဖျိဖျိ ပတတဲအသေးစိတ်လၢၤဘၣ်. အမံၤပှၢ်လီအီၤ လၢကဘၣ်မၤန့ၢ်ဆၣ်ဖိကီၢ်ဖိအဒၢနာ်က့ အမံၤပှၢ်တဟ့ၣ်ဘၣ်, အမံၤပှၢ်လီအီၤ, အတၢ်လီအီၤ, နမ့ၢ်မၤန့ၢ်မဲာ်တလဲသိထဲအံၤထဲအံၤ ယကဟ့ၣ်နၤ အတၢ်တဟ့ၣ်အီၤဘၣ်. လၢခံန့ၣ်သးလီအဖိ အပုၢ်လၢအဆံးတဂၤ, အမံၤပှၢ်ဟ့ၣ်လၢအဒိၣ်တဂၤ, မၤတဘၣ်, တၢ်နဟံးဘၣ်ဝံၤလံန့ၣ်, နဟံးဘၣ်ဝံၤဒီး လီနၤနၤအံၤ နမၤဘၣ် နဘၣ်ဟံး, ဒီးကမၤန့ၢ်ကဒီးအဆံးတဂၤ, မၤ, မၤဒီးန့ၢ်ဘၣ်ဝဲ. အဃိသတးဒီး လၢခံဖဲလၢစီၤယၤကိာ်အနီၢ်ကစၢ်ဒၣ်ဝဲ ဟဲက့ၤထွးထီၣ်လၢအမံၤပှၢ်အိၣ်ဆၢကတီၢ်န့ၣ် တၢ်ကတိၤလၢအဝဲတဲဝဲ ပမ့ၢ်တဲန့ၣ် အဝဲပာ်ကွဲန့ၣ်နီၤ, ဖဲန့ၣ်န့ၣ် အမံၤပှၢ်န့ၣ် ဟဲလူၤလီၤအခံ, နကိးယဖိမုၣ်သ့ၣ်တဖၣ် ယလံၤသ့ၣ်တဖၣ်, ဘီဃီန့ၣ် နစိာ်ဃုာ်ဒီးတၢ်ဖိတၢ်လံၤသ့ၣ်တဖၣ်. ဖဲန့ၣ်န့ၣ် စီၤယၤကိာ်ခါဒၣ် တၢ်ပှၤအမံၤပှၢ်ခါဒၣ်မ့ၢ်လီၤတဲာ်လဲၣ်တဲာ်လဲၣ်န့ၣ် ဒွးဘၣ်လီၤန့ၣ်, ဒီးဖဲန့ၣ်အဆၢကတီၢ်တဲဝဲဒၣ် နလီတ့ၢ်ယၤနီၤ, နလီတ့ၢ်ယၤလၢအါစုအါဘျီနီၤ. ဖဲန့ၣ်န့ၣ် စီၤယၤကိာ်အတၢ်ကတိၤလၢအတဲဘၣ်ဝဲဒၣ်အမံၤပှၢ်န့ၣ် တခါတခါတခါန့ၣ် မံၤမၤထိးပၠးဝဲလၢအမံၤပှၢ်န့ၣ် လီၤဒ်အံၤဒ်အံၤဒ်န့ၣ် တခါတခါနက့ၤဖးမုာ်ဒိၣ်မးနီၤ. ဘၣ်ဆၣ်ဖဲန့ၣ်တၢ်လၢပကဟံးန့ၢ်တၢ်မၤလိဘၣ်, အဝဲလီဒၣ်တၢ်တဘျီလီၤ. နာ်က့အတၢ်အိၣ်မူဒီစိၤန့ၣ် ပှၤလီအီၤလီၤ. အမံၤပှၢ်လီအီၤလီၤ. တၢ်မၤအီၤလီၤ မလံးတဘး, အတၢ်မၤအီၤအယိာ်သွ့အီၤ, အတၢ်လီ, အတၢ်နာ်န့ၢ်အီၤ, အတၢ်လီအီၤ, အဝဲန့ၣ်တမ့ၢ်တၢ်လၢအမုာ်ဘၣ်. စီၤဖဲန့ၣ် တၢ်လၢယအဲၣ်ဒိးမၤလိန့ၣ်, တၢ်လၢပအဲၣ်ဒိးတဲလီၤတံၢ်န့ၣ် တၢ်ပှၤကညီန့ၣ် ဒ်နဖှံတၢ်အသိးန့ၣ် နကူၣ်လီၤ. ဘၣ်ဆၣ်တမ့ၢ်လၢနဖှံတၢ်ထဲလၢနီၢ်ခိက့ၢ်ဂီၤအတၢ်မၤဘၣ်, လၢနီၢ်သး, လၢနနီၢ်သးတၢ်အကံၢ်အလဲအပူၤ, နသးက့ၢ်ဧါ, နသးကဆှီဧါ, နသးအိၣ်ဒ်လဲၣ်ဒ်လဲၣ်န့ၣ် ကစၢ်ယွၤထံၣ် အဝဲန့ၣ်န့ၣ် ပသုတသးပ့ၤနီၣ်တဂ့ၤ. အဃိသတးဒီး ပမၤလိဝဲဒၣ်လံာ်ယံးရမံယၤ 17 ဒီးအဆၢဖိ 4 ဆၢလၢ ကစၢ်ယွၤကတိၤတၢ်ဒီးပှၤလိၤလိၤလၢပကဘၣ်ပာ်သူၣ်ပာ်သးန့ၣ်, ပှၤကညီနက့ၢ်နဂီၤန့ၣ် တဘၣ်ဆိကမိၣ်လၢဒ်အံၤဒ်နုၤအါ, ဒ်န့ၣ်စ့ၢ်မ့ၢ်တဂ့ၤ, ထဲလီၤနီၢ်သးဟီ, ကစၢ်ယွၤကွၢ်လီၤနသးလီၤ. ယဖိတဂၤအံၤအသးအိၣ်ဒ်လဲၣ်, လၢသးဝဲန့ၣ်အဖီခိၣ်ဆိကမိၣ်တၢ်ဒ်လဲၣ်, လၢတၢ်ဆိကမိၣ်အဖီခိၣ်တဲတၢ်ဒ်လဲၣ်, လၢတဲဝဲအဖီခိၣ်မၤဝဲဒ်လဲၣ်န့ၣ် အဝဲကစၢ်ယွၤထံၣ်လီၤ. ဆိုတော့ ယအဲၣ်ဒိးတဲလၢဖဲအံၤန့ၣ် ကစၢ်ယွၤတဲပှၤလီၤ. ဒီးယကဟ့ၣ်သုဒ်သုမၤတၢ်အသိးန့ၣ် ကိးဂၤဒဲးလီၤ. အဝဲမုၢ်နံၤခံကတၢၢ် တၢ်မ့ၢ်နီၤဖးသိမဲာ်တလဲး ပကအိၣ်ဘၣ်လၢဖဲလဲၣ်ဒုးပတဲတဘၣ်, ပတဲလီၤတံၢ်အီၤဒီးတဘူၣ်အီၤဘၣ်, မ့ၢ်ပတပှဲၤန့ၣ်, ပတပှဲၤ ဘၣ်ဆၣ်သနာ်က့န့ၣ် တၢ်ခွဲးတၢ်ယာ်အိၣ်ဒံး, ပကပှဲၤအဂီၢ်န့ၣ် တၢ်ခွဲးတၢ်ယာ်အိၣ်ဒံး, တၢ်ဆၢကတီၢ်အိၣ်ဒံး, အဃိန့ၣ် ပကပာ်သူၣ်ပာ်သးတက့ၢ်. ကစၢ်ယွၤကွၢ်ပသးလီၤ. ဒီးပှၤကညီအသးန့ၣ် အၢဝဲဒီးလီတၢ်, အဝဲန့ၣ်ကစၢ်ယွၤအကလုၢ်ကထါ တဲဘၣ်ပှၤလိၤလိၤလၢအမ့ၢ်တၢ်စံးပာ်နီၢ်နီၢ်, အဃိသတးဒီး ယအဲၣ်ဒိးတဲဘၣ်ပဝဲ ယွၤအပှၤဂီၢ်မုၢ်ကိးဂၤဒဲး လၢဖဲမ့ၢ်ကခံတံၤမသ့း, လံာ်ခံတံၤမသ့းအဆၢဒိၣ် 3 ဝဲန့ၣ်န့ၣ် ဘၣ်ဃးလၢ ပဝဲပှၤခရံာ်ဖိသ့ၣ်တဖၣ် လၢပတၢ်အိၣ်မူအပူၤ ပကသ့တူၢ်တၢ် လၢပတၢ်တိာ်အဖီခိၣ်, လၢပတၢ်စူၢ်တၢ်နာ်, လၢပတၢ်သးစူၤ, လၢပတၢ်အဲၣ်တၢ်ကွံ, လၢတၢ်နးတၢ်ဖှီၣ်အကလုာ်ကလုာ်ပူၤဒၣ်လဲာ်န့ၣ် ပကသ့တူၢ်တၢ် ခံနိုင်ရည်ပေါ့နော်, တၢ်ဟံးန့ၢ်သးအဂံၢ်အဘါ အခီၣ်ဆံးလၢကစၢ်ယွၤအိၣ်ဝဲန့ၣ် ပဟံးန့ၢ်အီၤမ့ၢ်န့ၢ်ဂၢၢ်ဂၢၢ်ကျၢၤကျၢၤန့ၣ် အဝဲအံၤပတူၢ်တၢ်ကန့ၢ်လီၤ. တဘျီဘျီန့ၣ် ပကသးဖျိးကအိၣ်, တၢ်ကမိၣ်တဲတံၢ်ပသးတၢ်ကအိၣ်, နာ်က့န့ၣ် ယူၢ်လီၤစ့ၢ်ကီး ကစၢ်ယွၤထံၣ်နသးနီၤ, ပှၤကညီန့ၣ်ကွၢ်ဒၣ်နတၢ်အိၣ်ဖျါလီၤ. မ့မ့ၢ်ကစၢ်ယွၤန့ၣ် ထံၣ်နသးနီၤ, အဃိသတးန့ၣ်ဒီး ယအဲၣ်ဒိးတဲဘၣ်ပဝဲကိးဂၤဒဲး ကစၢ်ယွၤကတိၤတၢ်ဒီးပှၤ, ပသုတပာ်ဒိၣ်ပာ်ထီပှၤကညီလၢအနါဒံခံပူၤဒ်သိးပှၤဒီး ပသုတသန့ၤပသးလၢအီၤတဂ့ၤ, ပှၤလၢအသန့ၤအသးဒ်န့ၣ်စ့ၢ်ကီးန့ၣ် တဘၣ်ဆိၣ်ဂ့ၤဘၣ်. ခံမံၤတမံၤန့ၣ် တၢ်ကီတၢ်ခဲ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီလၢအအိၣ်ဒီးပှၤ, ဖဲလၢပဃုပတၢ်သန့ၤအလီၢ်လၢပကဒိးန့ၢ်တၢ်မၤစၢၤ ပကဒိးန့ၢ်တၢ်ဘံၣ်တၢ်ဘၢန့ၣ် မ်အသုတမ့ၢ်ပှၤကညီတဂ့ၤ, မ်အသုတမ့ၢ်ပဟံၣ်ပဃီတဂ့ၤ, မ်အသုတမ့ၢ်ပတၢ်ထူးတၢ်တီၤတဂ့ၤ, မ်အသုတမ့ၢ်တၢ်လီၢ်တၢ်လၤတဂ့ၤ, မ်ကမ့ၢ်ဒၣ်ဝဲကစၢ်ယွၤ ဒီးလၢခံတမံၤဒီး တၢ်လၢကဆှၢပှၤလၢတၢ်လီၤထူလီၤယိာ် လၢအမ့ၢ်ပသးအတၢ်ထံၣ် ပသးအတၢ်ဆိကမိၣ် ပသးအတၢ်မၤတၢ်န့ၣ် ပှၤကညီဒုဒီးတထံၣ်ဘၣ်, ဘၣ်ဆၣ် ကစၢ်ယွၤထံၣ်, အဃိသတးန့ၣ်ဒီး တၢ်ပမ့ၢ်က့ၤဆိၣ်က့ၤန့ၣ် ပှၤကညီကဒဲကဒဲန့ၣ် တလိၣ်လၢ ပသန့ၤလီၤပသး ပပာ်ဂံၢ်ပာ်ဘါ ဟ့ၣ်စိဟ့ၣ်ကမီၤဘၣ်. အဃိသတးန့ၣ်ဒီး ဖဲအံၤတၢ်ကတိၤလၢခံကတၢၢ်တခါလၢအဆၢဖိ 5 ဖဲန့ၣ်မ့ၢ်နီၤ, တဲဝဲဒၣ်, အိၣ်ဝဲဒီးတၢ်ယူးယီၣ်ယွၤအက့ၢ်အဂီၤ, ဘၣ်ဆၣ်ဒီးအစိကမီၤန့ၣ်သမၢဝဲလီၤ. ကစၢ်ယွၤကတိၤတၢ်လိၤလိၤနီၤ, မုၢ်နံၤခံကတၢၢ် သုကထံၣ်ဘၣ် တၢ်အိၣ်ဖျါ, ပှၤကညီအတၢ်အိၣ်ဖျါဘၣ်, တၢ်အိၣ်ဖျါ, ပှၤတဂၤအံၤပာ်ဒိၣ်ကစၢ်ယွၤဒိၣ်မး အဲၣ်ကစၢ်ယွၤဘါ, ဘါတၢ်အဆဲးဘျ့ ပာ်စီဆှံအသး, နာ်က့ပှၤန့ၣ် အသးမ့ၢ်က့ၢ်ဘၣ်, လဲၤစ့ၢ်ကီးလၢမၠါပူၤ ယဲယထံၣ်လီၤဒ်န့ၣ်လီၤ. စီၤ နနီၢ်ခိနနီၢ်သးန့ၣ် ကဘၣ်ပိာ်ထီၣ်အခံ, နတၢ်မ့ၢ်တၢ်လၢတၢ်အိၣ်လၢကစၢ်ယွၤအပူၤစ့ၢ်ကီးန့ၣ် ကဘၣ်မ့ၢ်တၢ်လၢအပိာ်ထီၣ်အခံ. ဖဲအံၤန့ၣ်နီၤ, ပှၤလၢအယူးယီၣ်ယွၤအက့ၢ်အဂီၤဒီး, တဘျီဘျီန့ၣ် ပှၤကထံၣ်ပှၤလီၤ. တဘျီဘျီဝဲနာ်က့ ပဟဲတၢ်ဘါအကၠိန့ၣ်, အန့ၣ်ကၠၢ်ကၠၢ်နးနးလီၤ. နာ်က့လၢသးပူၤခါဒၣ် တၢ်က့ၢ်တထီၣ်ဝဲကွၢ် တဘျီဘျီန့ၣ် လၢဟံၣ်လၢဃီ, နဟဲစိာ်ဃာ်တုၤလၢတၢ်ဘါယွၤကၠိ ဘၣ်နဝံဃာ်တကး နသီလီၤတုၤလၢနသးပူၤ, ဘၣ်တၢ်ကစီၣ်လၢနနၢ်ဟူန့ၣ် လဲၤလီၤလၢတၢ်ချၢလီၤ. အဝဲန့ၣ်တၢ်အီၤနီၤ, စီၤယအဲၣ်ဒိးတဲလၢ အဃိသတးန့ၣ် ကစၢ်ယွၤအကလုၢ်ကထါတဲဝဲဒၣ်, ယဖိရၢန့ၣ် အသးယံၤဒီးယၤနီၤ, အသးယံၤဒီးယၤ, အဝဲန့ၣ်မ့ၢ်တၢ်လီၤသးဘၣ်ဒိဒိၣ်ကတၢၢ်လၢကစၢ်ယွၤအမဲာ်ညါ. အဃိသတး ပဟဲလၢကစၢ်ယွၤအဂီၤထံးန့ၣ် ပကပာ်ပသးဖဲအံၤ, ပကကနၣ်ယွၤအကလုၢ်ကထါဖဲအံၤ, ဒီးတၢ်လၢပတဲန့ၣ် တဘၣ်မ့ၢ်လၢယတဲဘၣ်, ကဘၣ်မ့ၢ်ယွၤတဲယၤ. အဝဲန့ၣ် နတူၢ်လိာ်အီၤဒ်န့ၣ်မ့ၢ်သ့န့ၣ် နဘီနသးန့ၢ်, ဘၣ်ဆၣ်နမ့ၢ်ထံၣ်လီၤလၢ ပှၤဝဲန့ၣ်တဲ, မၤဆၣ်လါတဲ, ဖံကဲတဲ, သရၣ်မုၣ်မုၣ်ဒါတဲန့ၣ် အဝဲနဘီလီၤနသးတန့ၢ်ဘၣ်. ကဘၣ်မ့ၢ်တၢ်လၢ ကစၢ်ယွၤတဲယၤခီဖျိ တၢ်ကတိၤပဝဲန့ၣ် ကဘၣ်အိၣ်ဝဲဒၣ် လၢပတၢ်လဲၤခီဖျိ လၢပတၢ်အိၣ်မူ ဒ်ခရံာ်ဖိတံၢ်နီၢ်တဂၤအသိး, ဒီးမုၢ်နံၤခံကတၢၢ်တၢ်ကမၤအသးန့ၣ် ပတသ့ၣ်ညါဘၣ်, ဘၣ်ဆၣ်တၢ်ဆၢကတီၢ်လၢခံကတၢၢ်အံၤန့ၣ် ပတၢ်ပာ်သး တၢ်လၢအတမ့ၢ်တၢ်ဂ့ၤတၢ်ဝါခဲလၢာ် ပကနီၣ်ထီၣ်ဃီထီၣ်ကွံာ်, ပကဟးဆှဲးကွံာ်, ပကပာ်တ့ၢ်ကွံာ်အီၤ, မ့မ့ၢ်လၢပဂံၢ်ပဘါမ့ၢ်တထီၣ်ဘးဘၣ်ဆၣ်လၢယွၤအဂံၢ်ဘါ, ပကမၤသကိး သန့ၤပသးလၢကစၢ်ယွၤဒီးဘၣ်ဆိၣ်ဂ့ၤကိးဂၤဒဲးတက့ၢ်. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်ဆီၣ်ထွဲလၢပဝဲမိၢ်သ့ၣ်တဖၣ် ပအိၣ်စ့ၢ်ကီးဒီး ပတၢ်တိာ်ထူ ဒီးပလံာ်စီဆှံ ဒီးပတၢ်သးဝံၣ်ဖိစ့ၢ်ကီးန့ၣ်လီၤ. သန့ၤသးလၢယွၤ, လံာ်စီဆှံ, ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ယံးရမံယၤ အဆၢဒိၣ် 17 အဆၢဖိ 7. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပမိၢ်ပိာ်မုၣ်ကရၢသ့ၣ်တဖၣ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ပသရၣ်မုၣ်အနီၢ်ကစၢ်ဒၣ်ဝဲ လၢမုၢ်တနံၤညါအံၤ တၢ်ဟ့ၣ်ခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, လၢတၢ်မၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကတီၢ်ဒီးနၣ်ရံၣ်ခဲအံၤအဃိ ပစံးဘျုးအီၤဒိၣ်မးန့ၣ်လီၤ. ဒီးလၢတၢ်ခဲလၢာ်အဖီခိၣ်ဒီး ပစံးဘျုးက့ၤကစၢ်ယွၤဒိၣ်မး လၢပတၢ်ရဲၣ်တၢ်ကျဲၤတဘျီညါအံၤအိၣ်ဒီးပှၤ ဒီးဒ်န့ၣ်အသိးဒ်ပဃ့ဆိတ့ၢ်တၢ်ဒီးအီၤ တၢ်တြီမၤတံာ်တာ်တအိၣ်နီတမံၤဘၣ်အဃိသတးဒီး လၢသးဒီဖျၢၣ်ပစံးဘျုးဘၣ်က့ၤကစၢ်ယွၤဒိၣ်မး, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်ပသရၣ်မုၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးဒ်န့ၣ်အသိး ပခိၣ်ပနၢ် လၢမ့ၢ်ပမိၢ်ပဒီပုၢ်ဝဲၢ်ပိာ်မုၣ်ကရၢသ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ ခီဖျိလၢ သုပာ်ချုးပာ်ဒါသုသး သုဟ့ၣ်တၢ်ကဆၢကတီၢ်လၢယွၤအဃိသတး ပစံးဘျုးသုဒိၣ်မး, ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ သုမၤသကိးတၢ်အဃိသတးဒီး ပစံးဘျုးသုဒိၣ်မးန့ၣ်လီၤ. ခဲအံၤဒ်ဒီးပကျဲလၢတၢ်ထုကဖၣ်ဆၢကတီၢ်လီၤ. ကတီၢ်ဒီးနၣ်ရံၣ်ခဲအံၤ လီၤလီၤဆီဆီလၢပဝဲပိာ်မုၣ်ကရၢခၢၣ်စး ပှၤလၢကဃ့ဘါထုကဖၣ်ဒ်ဒီးကမ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်ဝါဆ့ထံန့ၣ်လီၤ. ဒီးတချုးဒံးလၢပလဲၤဒံးလၢပတၢ်ဘူၣ်တၢ်ဘါအလၢပှဲၤတၢ်ထုကဖၣ်ဒံးဘၣ်ဒီး ပဝဲကိးဒံနီၢ်ဂၤဒဲးလၢတၢ်သးတဖျၢၣ်ဃီ ပကသးဝံၣ်သကိးတၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤမးဒီးပကလဲၤလၢတၢ်ထုကဖၣ်လၢပှဲၤန့ၣ်တက့ၢ်. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့လီၤ တၢ်ထုကဖၣ်အဆၢကတီၢ်. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလၢနအိၣ်ဒီးပှၤ, နဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးနဟ့ၣ်ဒံးပှၤတၢ်ခွဲးတၢ်ယာ်လၢပကဘၣ်အိၣ်မူဒီးပကဘၣ်မၤလၤကပီၤဒံးနၤမ့ၢ်ဂ့ၤ, ဒီးတၢ်လၢပကဘၣ်မၤခဲလၢာ်မ့ၢ်ဂ့ၤ, နဟ့ၣ်ဒံးပှၤတၢ်ခွဲးတၢ်ယာ်သ့ၣ်တဖၣ်အဃိကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. လီၤဆီဒၣ်တၢ်လီၤ ပဝဲဒၣ်မိၢ်ပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီး, ကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ်တၢ်သဘျ့ ဒီးအဒိၣ်အါပသရၣ်ဒိၣ် ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကဘၣ်ဟံးန့ၢ်တၢ်ရဲၣ်တၢ်ကျဲၤဒီးပကဘၣ်ဆှၢစ့ၢ်ကီး ကစၢ်ဖိမုၣ်ဖိခွါလၢကစၢ်ခီၣ်ထံးမဲာ်ညါအဃိကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. လီၤဆီဒၣ်တၢ်ပသရၣ်မုၣ်လၢဟ့ၣ်ခီဟ့ၣ်နီၤတ့ၢ်လံကစၢ်အကလုၢ်ကထါ ဒီးသိၣ်လိနဲၣ်ယုၢ်တ့ၢ်လံပှၤ လၢပကဘၣ်မ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢယွၤအသိးန့ၣ်, ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢမုၢ်လၢ်တၢ်လၢကစၢ်အိၣ်နီၢ်နီၢ်ကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. တဘျီဘၣ်တဘျီလၢပတၢ်သန့ၤပသးအဖီခိၣ်န့ၣ် ပတၢ်ကဒံကဒါသ့ၣ်တဖၣ်အိၣ်အါမးအဃိကစၢ်ဧၢ, ဝံသးစူၤထုးထီၣ်ကွံာ်န့ၢ်ပှၤတၢ်သ့ၣ်တဖၣ်အံၤ ဒ်သိးပကမ့ၢ်က့ၤဖိသ့ၣ်တဖၣ်လၢအိၣ်မူဂၢၢ်ကျၢၤလၢနပူၤကန့ၢ်ကသ့စ့ၢ်ကီးအဂီၢ်န့ၣ် ကစၢ်ဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်ပသရၣ်မုၣ် တၢ်လၢလိၣ်ဒီးအီၤသ့ၣ်တဖၣ်စ့ၢ်ကီး ကစၢ်ကမၤစၢၤအီၤ, တၢ်လၢကဘၣ်လဲၤခီဖျိဝဲခဲလၢာ်စ့ၢ်ကီး ကစၢ်ကအိၣ်ဒီးအီၤန့ၣ်တက့ၢ်. ဆိၣ်ဘၣ်စ့ၢ်ကီးဟံၣ်ဖိဃီဖိ ပှၤလၢဘၣ်ထွဲဘၣ်ဃးဒီးအီၤတဂၤဘၣ်တဂၤ, ဒီးပသရၣ်မုၣ်နီၢ်ကစၢ်ဒၣ်ဝဲလၢတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါအပူၤစ့ၢ်ကီး ကစၢ်ကဟ့ၣ်အါထီၣ်ဒံးအီၤတၢ်ကူၣ်သ့, ကစၢ်ကဟ့ၣ်အါထီၣ်ဒံးအီၤတၢ်စူၢ်ဂၢၢ်နာ်ကျၢၤ, ဒီးကကဲထီၣ်ဒံးသရၣ်မုၣ်တဂၤလၢကဲထီၣ်ဒိဂ့ၤတဲာ်ဘၣ်, ဒီးကမ့ၢ်စ့ၢ်ကီးပှၤတဂၤလၢဟ့ၣ်ခီဟ့ၣ်နီၤဒံး ကစၢ်ကလုၢ်ကထါအါထီၣ်ဒံးလၢတၢ်အိၣ်မူခါဆူမဲာ်ညါ, ဒီးတၢ်ဒိၣ်ထီၣ်ထီထီၣ်ကအိၣ်စ့ၢ်ကီးအဂီၢ်န့ၣ် ကစၢ်ဆိၣ်ဒီးမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ. ပဝဲဒၣ်မိၢ်သ့ၣ်တဖၣ်လီၤ. ဒ်ပမ့ၢ်တ့ၢ်လံမိၢ်သ့ၣ်တဖၣ်အသိးန့ၣ် တဂၤလၢပလီၢ်ပကျဲပသနၢၣ်ဒၣ်ဝဲ ပကကဲထီၣ်စ့ၢ်ကီးတၢ်ဂံၢ်တၢ်ဘါ, ပကကဲထီၣ်စ့ၢ်ကီးတၢ်တိစၢၤမၤစၢၤလၢဟံၣ်ဖိဃီဖိအဂီၢ် အဒိၣ်အါ, ပကမ့ၢ်စ့ၢ်ကီးမိၢ်သ့ၣ်တဖၣ်လၢအိၣ်မူဒီးမၤလၤကပီၤကစၢ်ယွၤ, ဒီးပကမ့ၢ်စ့ၢ်ကီးမိၢ်သ့ၣ်တဖၣ်လၢအိၣ်ဒီးတၢ်စူၢ်ဂၢၢ်နာ်ကျၢၤနီၢ်နီၢ်ကန့ၢ်ကသ့အဂီၢ်န့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်မိၢ်သးပှၢ်သ့ၣ်တဖၣ်လီၤ. လၢအံၤလၢဃီဒု ကပှဲၤစ့ၢ်ကီးဒီးတၢ်ဂံၢ်တၢ်ဘါအဂီၢ် ကစၢ်ဧၢ ဆိၣ်ဒီးမၤစၢၤဘၣ်အီၤန့ၣ်တက့ၢ်. တၢ်လၢလိၣ်ဒီးအဝဲသ့ၣ်တဖၣ်လၢမုၢ်တူၢ်ပှၢ်တီၤအဆၢကတီၢ် ကစၢ်ကမၤလၢမၤပှဲၤန့ၢ်အီၤ ဟံၣ်ဖိဃီဖိလၢအံးထွဲကွၢ်ထွဲစ့ၢ်ကီးမိၢ်သးပှၢ်သ့ၣ်တဖၣ်စ့ၢ်ကီး ကစၢ်ကဟ့ၣ်စ့ၢ်ကီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးကကဲထီၣ်စ့ၢ်ကီးတၢ်ကဟုကယာ် လၢမိၢ်သးပှၢ်သ့ၣ်တဖၣ်အဂီၢ်ကန့ၢ်ကသ့အဂီၢ်န့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးမိၢ်သးစၢ်တနီၤ ဒုးအိၣ်လၢဟံၣ်လၢဃီလီၤ. တနီၤဒုးလၢတၢ်ဖံးတၢ်မၤအလီၢ် ကစၢ်ကဆိၣ်ဂ့ၤစ့ၢ်ကီးအီၤ, တဂၤလၢအတၢ်ဖံးတၢ်မၤအတၢ်အိၣ်တၢ်ဆိးဒၣ်ဝဲအပူၤန့ၣ် ကစၢ်ဧၢ, ကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ပဝဲသ့ၣ်မိၢ်သ့ၣ်တဖၣ်တဂၤဘၣ်တဂၤ တမ့ၢ်လၢပကသ့ၣ်ညါလိာ်ပဂံၢ်ပကျိၤလီၤတံၢ်လီၤဆဲးဘၣ်, ဒီးပတထံၣ်လိာ်စ့ၢ်ကီးပသးလီၤတံၢ်လီၤဆဲးဘၣ်. တၢ်ခဲလၢာ်ပအးလီၤလၢကစၢ်စုပူၤ, ကစၢ်ကဆိၣ်ဂ့ၤစ့ၢ်ကီးမိၢ်ကိးဒံနီၢ်ဂၤဒဲး တဂၤလၢအလီၢ်ကျဲသနၢၣ်ဒၣ်ဝဲအတၢ်ဖံးအီၣ်မၤအီၣ် အတၢ်ဖံးတၢ်မၤခဲလၢာ်စ့ၢ်ကီး ကမ့ၢ်စ့ၢ်ကီးတၢ်ဟဲခီဖျိသးလၢကစၢ်ဂီၢ်မၤစၢၤဘၣ်န့ၣ်တက့ၢ်. ဒီးပပိာ်မုၣ်ကရၢခိၣ်နီၢ်ကစၢ်ဒၣ်ဝဲလီၤ. ကစၢ်ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အဃိ ပစံးဘျုးကစၢ်ယွၤဒိၣ်မး. ခါဆူမဲာ်ညါစ့ၢ်ကီး ကစၢ်ကအိၣ်ဒီးအီၤ, ဒီးကစၢ်ကဟ့ၣ်ဒံးအီၤတၢ်ထံၣ်လၢအသီ, တၢ်သ့ၣ်ညါလၢအသီဒ်သိး ပပိာ်မုၣ်ဝဲကျိတၢ်ဒိၣ်ထီၣ်ထီထီၣ်ကအိၣ်အဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီးပသရၣ်မုၣ်သးမုၢ်ထူမ့ၢ်ဂ့ၤ, သရၣ်မုၣ်မူၡံအါ လၢတၢ်တီကရိၣ်မဲပှၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်ကူၣ်သ့, ဒီးကစၢ်ကပၢၤဒံးအဝဲသ့ၣ်တဖၣ်အတၢ်အိၣ်မူန့ၣ်တက့ၢ်. တၢ်လၢလိၣ်ဒီးအီၤသ့ၣ်တဖၣ် ကစၢ်ကမၤလၢမၤပှဲၤန့ၢ်အီၤ, ဒီးကစၢ်ကဆိၣ်ဂ့ၤဒံးအီၤလၢကစၢ်တၢ်ဖံးတၢ်မၤအပူၤ, ဒီးကမၤဘၣ်ဒံးကစၢ်တၢ်ဖံးတၢ်မၤဒိၣ်ထီၣ်အါထီၣ် လၢခါဆူမဲာ်ညါကန့ၢ်ကသ့အဂီၢ်န့ၣ် ကစၢ်ကဆိၣ်ဂ့ၤစ့ၢ်ကီး ပခိၣ်ပနၢ်ကိးဒံနီၢ်ဂၤဒဲး, ဒီးကစၢ်ကဆိၣ်ဂ့ၤစ့ၢ်ကီးကရူၢ်ခိၣ်နၢ် ကရူၢ်တကရူၢ်ဘၣ်တကရူၢ်အိၣ်စ့ၢ်ကီးဒီးအခိၣ်သ့ၣ်တဖၣ်အဃိ ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ် လၢတၢ်သုးတၢ်ကျဲၤအပူၤ ကစၢ်ကအိၣ်ဒီးအီၤလၢတၢ်ဖံးသကိးမၤသကိးလၢ ပပိာ်မုၣ်ဝဲကျိအပူၤန့ၣ် တၢ်ဒိၣ်ထီၣ်ထီထီၣ်ကအိၣ်စ့ၢ်ကီးဒီး ပှၤလၢမၤသကိးတၢ်ကိးဂၤဒဲးကအိၣ်စ့ၢ်ကီးဒီးတၢ်အဲၣ်တၢ်နၢ်ပၢၢ်လိာ်သးအဂီၢ် ကစၢ်ဧၢ မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ်လီၤ. ကစၢ်ကဆိၣ်ဂ့ၤဘၣ်စ့ၢ်ကီး ပတၢ်ပခရံာ်တၢ်အိၣ်ဖှိၣ်တဖၣ်အံၤလီၤ. ကစၢ်ဆိၣ်ဂ့ၤပှၤ, ကစၢ်ဟ့ၣ်ပဝဲသ့ၣ်တဖၣ်တၢ်ခွဲးတၢ်ယာ်လၢလၢပှဲၤပှဲၤအဃိ ကစၢ်ဧၢ တၢ်ဘျုးဒိၣ်မးန့ၣ်လီၤ. လီၤဆီဒၣ်တၢ်ပတၢ်အိၣ်ဖှိၣ်သရၣ်, သရၣ်ဒိၣ်လၢတၢ်သုးတၢ်ကျဲၤတၢ်တီကရိၣ်မဲအပူၤခဲလၢာ်စ့ၢ်ကီး ကစၢ်ကအိၣ်ဒီးအီၤန့ၣ်တက့ၢ်. တၢ်ဘၣ်ထွဲဘၣ်ဃးဒီးပှၤတဂၤဘၣ်တဂၤစ့ၢ်ကီး ကမ့ၢ်စ့ၢ်ကီးတၢ်ဟဲခီဖျိသးလၢကစၢ်အဂီၢ် ကစၢ်ဧၢ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဟ့ၣ်စ့ၢ်ကီးတၢ်ကူၣ်သ့ကူၣ်ဘၣ် ဟဲခီဖျိသးလၢကစၢ်ကန့ၢ်ကသ့ဒ်သိး တၢ်အိၣ်ဖှိၣ်တဖၣ်အံၤ တၢ်ဒိၣ်ထီၣ်ထီထီၣ် ကဒိၣ်ထီၣ်ထီထီၣ်ဒ်လၢနီၢ်ခိဒီးလၢသူၣ်လၢသးကန့ၢ်ကသ့အဂီၢ်န့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်လၢမၤသကိးတၢ် ပသရၣ်သမါကိးဒံနီၢ်ဂၤဒဲးလၢတၢ်မၤသကိးအပူၤ ကစၢ်ကအိၣ်ဒီးအီၤ အဝဲသ့ၣ်တဂၤဘၣ်တဂၤလၢတၢ်ဖံးသကိးမၤသကိးအပူၤ ကအိၣ်စ့ၢ်ကီးဒီးတၢ်နၢ်ပၢၢ်လိာ်သး တၢ်ဘၣ်ထွဲကမ့ၢ်စ့ၢ်ကီးလၢအဂ့ၤအဂီၢ်န့ၣ် ကစၢ်ဧၢ ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီး ပုၢ်ဒ့မုၣ်သရၣ်မုၣ် လၢဖီၣ်န့ၢ်ပှၤစဲးဖီကဟၣ်စ့ၢ်ကီးလီၤ. ကဘၣ်ဖံးတၢ်မၤတၢ် ကဘၣ်မၤသုးကျဲၤတၢ်အါမးအဃိ ကစၢ်ကအိၣ်ဒီးအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်လၢလိၣ်ဒီးအီၤတမံၤဘၣ်တမံၤစ့ၢ်ကီးန့ၣ် ကစၢ်ကမၤလၢမၤပှဲၤန့ၢ်အီၤ, ဒီးကစၢ်ကဆိၣ်ဂ့ၤစ့ၢ်ကီးပခိၣ်ပနၢ်ဒီး ပှၤ ပသရၣ်မုၣ်လၢဖီၣ်စဲးဖီကဟၣ်မ့ၢ်ဂ့ၤ စဲးဖီကဟၣ်မ့ၢ်ဂ့ၤ ကစၢ်ကဆိၣ်ဂ့ၤအီၤဒ်သိး ကစၢ်ကလုၢ်ကထါကသီၣ်ထီၣ်အါထီၣ်ဒံးလၢ တၢ်လီၢ်အါပူၤအါတီၤကန့ၢ်ကသ့ဒံးအဂီၢ်န့ၣ် ကစၢ်ဆိၣ်ဒီးမၤစၢၤဘၣ်န့ၣ်တက့ၢ်. တၢ်ခဲလၢာ်ပာ်အလီၢ်လၢနစုပူၤလီၤ. နကဆိၣ်ဂ့ၤစ့ၢ်ကီး ခရံာ်တၢ်အိၣ်ဖှိၣ်အံၤအိၣ်စ့ၢ်ကီးဒီးမုၢ်ကျိၤဝဲၤကွာ်အါဘိအဃိ ကစၢ်ကဆိၣ်ဂ့ၤဘၣ်စ့ၢ်ကီး သူၣ်ဘီၣ်သးစၢ်သ့ၣ်တဖၣ်လီၤ. ပသရၣ်ဟ့ၣ်သါလၢတၢ်တီခိၣ်ရိၣ်မဲသူၣ်ဘီၣ်သးစၢ်အပူၤ ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်လၢလိၣ်ဒီးအီၤလၢတၢ်ဖံးတၢ်မၤ လၢတၢ်တီခိၣ်ရိၣ်မဲပူၤစ့ၢ်ကီးန့ၣ် ကစၢ်ကသုးကျဲၤကတဲာ်ကတီၤတၢ်လၢအဂီၢ် ဒီးကစၢ်ကမၤစၢၤစ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ် တနီၤလၢတၢ်လီၢ်အယံၤ တနီၤလၢတၢ်လီၢ်အဘူးလီၤ. လၢတၢ်ဖံးလိမၤဒိးအပူၤန့ၣ် ကဘၣ်ဟးဃုတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အိၣ်အါဂၤအဃိ ကစၢ်ကဆိၣ်ဂ့ၤစ့ၢ်ကီး သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢတၢ်အိၣ်လၢတၢ်လီၢ်တတီၤဘၣ်တတီၤန့ၣ် ကကဲထီၣ်စ့ၢ်ကီးတၢ်ဒိဂ့ၤတဲာ်ဘၣ်လၢပှၤအါဂၤအဂီၢ်, ဒီးလၢတၢ်အိၣ်လၢတၢ်လီၢ်တတီၤဘၣ်တတီၤန့ၣ် ကမ့ၢ်စ့ၢ်ကီးဖိသ့ၣ်တဖၣ်လၢအိၣ်ဒီးတၢ်ပလီၢ်သူၣ်ပလီၢ်သး ကသ့မ့ၢ်စ့ၢ်ကီးဖိသ့ၣ်တဖၣ်လၢသ့ဟးဆှဲးတၢ်အၢတၢ်သီအဂီၢ်န့ၣ် ကစၢ်ဆိၣ်ဂ့ၤအီၤ, ဒုးပူၤဖျဲးအီၤဒီးမုၣ်ကီၤလံၢ်ဒုၣ်အၢဒါသီ တၢ်လွဲန့ၢ်ကွဲန့ၢ်လၢအတကြၢးတဘၣ်သ့ၣ်တဖၣ်ခဲလၢာ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး ပကဟးတၢ်ဝဲၤကျိၤလီၤ. ပသရၣ်မုၣ် ဒီး သရၣ်မုၣ်လၢမၤသကိးတၢ်ကိးဒ်နီၢ်ဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဖံးတၢ်မၤအပူၤ ခီဖျိလၢတၢ်ဘၣ်ထွဲဘၣ်ဃးဒီး ဖိလံၤသ့ၣ်တဖၣ်တဘျီဘျီကအိၣ်စ့ၢ်ကီးလၢတၢ်လီၤဘှံးလီၤတီၤအပူၤန့ၣ်လီၤ. ဘၣ်ဆၣ်ကစၢ်ကဆိၣ်ဂ့ၤအီၤ, ကစၢ်ကမၤစၢၤဒံးအီၤ, ဒီးဆိၣ်ဂ့ၤစ့ၢ်ကီးဖိသၣ်လၢကဟဲထီၣ်ကၠိကိးဒ်နီၢ်ဂၤဒဲးစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမ့ၢ်စ့ၢ်ကီးဖိသ့ၣ်တဖၣ်လၢခါဆူညါကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် တဂၤလၢအလီၢ်ကျဲသနၢၣ်ဒၣ်ဝဲန့ၣ် ကစၢ်ဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးလီၤဆီဒၣ်တၢ်လီၤ ပအိၣ်စ့ၢ်ကီးဒီးပၢ်အဝဲၤကျိၤသ့ၣ်တဖၣ်လီၤ. ဝံဒ့ခွါသရၣ်ကျိာ်ဝါလၢတၢ်တီခိၣ်ရိၣ်မဲအပူၤစ့ၢ်ကီး ကစၢ်ကအိၣ်ဒီးအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့မ့ၢ်ပၢ်သးစၢ်ဘၣ်ဆၣ် ကစၢ်ကပၢၤစ့ၢ်ကီးအီၤ တၢ်ကူၣ်ဘၣ်ကူၣ်သ့ခဲလၢာ်လၢလိၣ်ဒီးအီၤစ့ၢ်ကီး ကစၢ်ကမၤစၢၤအီၤ ဆိၣ်ဂ့ၤစ့ၢ်ကီးပၢ်တဂၤဘၣ်တဂၤစ့ၢ်ကီးလၢတၢ်ပာ်ဖှိၣ်မၤသကိးတၢ်အပူၤ ကအိၣ်စ့ၢ်ကီးဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလၢတၢ်ဖံးတၢ်မၤတခါဘၣ်တခါစ့ၢ်ကီးန့ၣ် ကမၤသကိးတၢ်လၢတၢ်သးတဖျၢၣ်ဃီ ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤစ့ၢ်ကီးပၢ်သ့ၣ်တဖၣ်အိၣ်စ့ၢ်ကီးဒီး မူဒါအါမးလၢဟံၣ်လၢဃီတၢ်ဖံးတၢ်မၤဒ်မ့ၢ်ပၢ်သ့ၣ်တဖၣ်အသိးဒီး ကဘၣ်တီခိၣ်ရိၣ်မဲစ့ၢ်ကီးဟံၣ်ဖိဃီဖိအဃိ ကစၢ်ကဆိၣ်ဂ့ၤစ့ၢ်ကီးပၢ်ကိးဂၤဒဲး တၢ်ဖံးအီၣ်မၤအီၣ်လၢဖံးအီၣ်မၤအီၣ်ဝဲခဲလၢာ်စ့ၢ်ကီး ကဘၣ်ဘျုးဘၣ်ဖှိၣ်လၢကစၢ်ယွၤ ကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. တဂၤဒီးတဂၤတၢ်ဖံးတၢ်မၤတဒ်သိးဘၣ်, ဒ်လဲၣ်ဂ့ၤဒ်လီၤဂ့ၤ ကစၢ်ကဆိၣ်ဂ့ၤစ့ၢ်ကီးပၢ်ကိးဂၤဒဲး လၢတၢ်ဖံးတၢ်မၤအပူၤဒီးကကဲထီၣ်ဒံး တၢ်ကဟုကယာ်လၢဟံၣ်ဖိဃီဖိအဂီၢ်ဒီးအဒိၣ်အါ ကကဲထီၣ်ဒံးတၢ်အိၣ်ဖှိၣ်အဂံၢ်အဘါကန့ၢ်ကသ့အဂီၢ်န့ၣ် ကစၢ်ဧၢ, ဆိၣ်ဂ့ၤစ့ၢ်ကီးပၢ်ကိးဂၤဒဲးန့ၣ်တက့ၢ်. တၢ်လၢလိၣ်ဒီးပၢ်တဂၤဘၣ်တဂၤ ကစၢ်ထံၣ် ကစၢ်ကမၤလၢမၤပှဲၤန့ၢ်စ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. လီၤဆီဒၣ်တၢ်လီၤ ကစၢ်ကဆိၣ်ဂ့ၤဘၣ်စ့ၢ်ကီးက့ၤ ပထံတဘ့ၣ်ကီၢ်တဘ့ၣ်အံၤ တၢ်ဘၣ်လီၢ်ဘၣ်စးကအိၣ်က့ၤအဂီၢ်န့ၣ် တၢ်ခဲလၢာ် ကစၢ်ကသုးကျဲၤကတဲာ်ကတီၤဒီးမၤစၢၤဘၣ်စ့ၢ်ကီး ဆိၣ်ဂ့ၤစ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ် ဒီးထံဒိၣ်နိယွၤမ့ၢ်ဂ့ၤ ကစၢ်ကဆိၣ်ဂ့ၤအီၤ ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲသ့ၣ်တဖၣ် ကစၢ်ကဆိၣ်ဂ့ၤစ့ၢ်ကီးဒူသဝီတဖျၢၣ်ဘၣ်တဖျၢၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲန့ၣ် ကစၢ်ကအိၣ်စ့ၢ်ကီးဒီးအီၤ လၢတၢ်သုးလီၢ်သုးကျဲအပူၤ သုတမ့ၢ်ပှၤသ့ၣ်တဖၣ်လၢ နာ်လီၤအဂံၢ်အဘါတဂ့ၤ, မ့မ့ၢ်တခီကမ့ၢ်စ့ၢ်ကီးပှၤသ့ၣ်တဖၣ်လၢ မုၢ်လၢ်တၢ်လၢကစၢ်ယွၤ ဒီးဘၣ်ဘျုးဘၣ်ဖှိၣ်စ့ၢ်ကီးလၢကစၢ်ယွၤကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် တနီၤဒုးဒိၣ်ဝဲ တနီၤဒုးကီခဲဒိၣ်မးလၢတၢ်ကူစါယါဘျါအဖီခိၣ်လီၤ. ကစၢ်ကကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢပှၤဆူးပှၤဆါသ့ၣ်တဖၣ်အဂီၢ်ဂ့ၤကတၢၢ်, ဒီးတနီၤအိၣ်စ့ၢ်ကီးလၢတၢ်ဆါဟံၣ်ဆါဒၢး တနီၤလၢဟံၣ်လၢဃီ, တနီၤလၢခုၣ်ခိၣ်ပှၢ်လၢ်ကျါသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤက့ၤ တၢ်လၢလိၣ်ဒီးပှၤဆူးပှၤဆါတမံၤဘၣ်တမံၤန့ၣ် ကစၢ်ကမၤစၢၤအီၤ, ဒီးကစၢ်ကမၤလၢမၤပှဲၤန့ၢ်အီၤတဂၤလၢအလီၢ်ကျဲသနၢၣ်ဒၣ်ဝဲ ကဘျါက့ၤအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ခီဖျိလၢတၢ်ကီတၢ်ခဲဒီးတၢ်ဒုးတၢ်ယၤသ့ၣ်တဖၣ်အိၣ်လၢတၢ်လီၢ်ကိးပူၤဒဲးလီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဂာ်သွံၣ်ဂာ်စီၤ, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်တံၢ်မၤနၢၤသ့ၣ်တဖၣ်စ့ၢ်ကီး ကစၢ်ယွၤကအိၣ်စ့ၢ်ကီးဒီးအီၤန့ၣ်တက့ၢ်. ဒီးလီၤဆီဒၣ်တၢ်လီၤ ပဝဲလၢပဟဲဘူၣ်ထီၣ်ဘါထီၣ်ကစၢ်လၢကစၢ်တၢ်ဘူၣ်ထီၣ်ဘါထီၣ်ကစၢ်အပူၤအံၤန့ၣ် တဂၤဒီးတဂၤတၢ်လၢလိၣ်ဒီးပဒီပုၢ်ဝဲၢ်သ့ၣ်တဖၣ်အိၣ်အါဂၤအါမံၤန့ၣ်လီၤ. ကစၢ်ကမၤစၢၤစ့ၢ်ကီးအီၤန့ၣ်တက့ၢ်. တၢ်ဆၢကတီၢ်လၢအိၣ်လီၤတဲာ်စ့ၢ်ကီးပအးလီၤလၢကစၢ်စုပူၤ, ကစၢ်ကလုၢ်ကထါလၢကသီၣ်ထီၣ်ဒ်မ့ၢ်ဂ့ၤ, တၢ်သကွံၢ်ကညးလၢကသီၣ်ထီၣ်ဒ်မ့ၢ်ဂ့ၤ, တၢ်ခဲလၢာ်ကမ့ၢ်စ့ၢ်ကီးတၢ်ဟဲခီဖျိသးလၢကစၢ်ယွၤကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပစံးဘျုးနၤ ဒီးပဒိးအးလီၤက့ၤတၢ်ခဲလၢာ်ဆူနစုပူၤန့ၣ်လီၤ. ပှၤကပာ်န့ၢ်ပတၢ်ဂံၢ်စၢ်တူၢ်လိာ်စ့ၢ်ကီး ပတၢ်ဃ့ထီၣ်ကိးထီၣ် ဒီးတၢ်လၢပတဃ့သ့ၣ်တဖၣ်စ့ၢ်ကီး ကစၢ်ကမၤလၢမၤပှဲၤန့ၢ်ပှၤန့ၣ်တက့ၢ်. လၢခရံာ်ကစၢ်မံၤဃ့နၤ ဒီးပစံးဘျုးက့ၤနၤန့ၣ်လီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးပသရၣ်မုၣ်ဒိၣ်မး လၢတၢ်ထုကဖၣ်လၢပှၤလၢပှဲၤကိးဒံနီၢ်ဂၤဒဲးအဂီၢ်န့ၣ်လီၤ. ခဲအံၤ 12 နၣ်ရံၣ်ကဒိအဂီၢ်န့ၣ် လိၣ်ဝဲဒၣ်မံးနံး 10 ဖိအဃိသတးဒီး ပကအိၣ်ဘှံးတဘျီဖိ မ့ၢ်ဝံၤဒီးပကလဲၤသကိးဆူ မုၢ်ထူၣ်တၢ်ဘါတၢ်ရဲၣ်တၢ်ကျဲၤ လၢကဘၣ်တၢ်တီခိၣ်ရိၣ်မဲပှၤလၢပပၢ်သ့ၣ်တဖၣ်န့ၣ်လီၤ. ကွၢ်နီၣ်က့ၤ ဃုထံၣ်က့ၤပတၢ်စံးဆၢ လီၤသ့ၣ်ညါက့ၤအကစၢ် ပတသ့ၣ်ညါ ဃုထံၣ်က့ၤယွၤတၢ်အိၣ်မူကဘၣ်လီၤဆီ ဟံးပစုခဲအံၤဆူညါ ပကမ့ၢ်က့ၤနတၢ် ဟံးဂၢၢ် တၢ်ကီတၢ်ခဲတဖၣ် တအိၣ်ဒီးယွၤပကစၢ် ပပျံၤအလီၢ်တအိၣ် တၢ်ကမၤသးတဖၣ် ပန့ၢ်ပသးလၢယွၤ ဟံးဃာ်စၢ်ယွၤလၢကျဲ ပန့ၢ်ပသးလၢယွၤ ဟံးဃာ်စၢ်ယွၤလၢကျဲ ပန့ၢ်ပသးလၢယွၤ ဟံးဃာ်စၢ်ယွၤလၢကျဲ လၢယတၢ်အိၣ်မူအပူၤ, အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ်. ထီဘိပှၤအိၣ်ဝဲတဂၤ, လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး. လၢယတၢ်အိၣ်မူအပူၤ, အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ်. ထီဘိပှၤအိၣ်ဝဲတဂၤ, လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်တၢ်ယာ်, ဘၣ်ဆၣ်သးဟးဂီၤအလီၢ်တအိၣ်ဝဲဘၣ်. ဖဲလၢပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်, ထီဘိသ့ၣ်ညါလၢယွၤကအိၣ်ဝဲဒီးပှၤ. အဂ့ၢ်ဒ်အံၤ, ခရံာ်စံးဝဲ, ယမၤနၢၤက့ၤဟီၣ်ခိၣ်လံ, အိၣ်ယဒီပုၢ်ဝဲၢ် သးဟးဂီၤထဲတဂ့ၤ. လၢယတၢ်အိၣ်မူအပူၤ, အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ်. ထီဘိပှၤအိၣ်ဝဲတဂၤ, လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤ သးလီၤန့ၣ်လီၤ. ဃ့ဘါထုကဖၣ်. ယွၤပပၢ်စီဆှံဧၢ, တၢ်ဘျုးဒိၣ်မး, ဒ်ပဃ့တ့ၢ်ပၢ်ယွၤအသိး ပၢ်ယွၤမၤတီကလုၢ်ဒီးပှၤ, ပၢ်ယွၤဆှၢပှၤ, ဒ်ပအိၣ်ဒီးတၢ်သ့ၣ်ဆၢဖးကတီၢ်မုၢ်နံၤမုၢ်သီလၢမ့ၢ်တၢ်ဒုးတၢ်အီၣ်, တနံၤမုာ်တၢ်ရဲၣ်တၢ်ကျဲၤအသိး ကစၢ်အိၣ်ဒီးပှၤလၢ တုၤလၢမုၢ်ထူၣ်, ပလဲၤခီဖျိပှဲၤဒီးယွၤအဘျုး, ဃုာ်ဒီးတၢ်ဘျုးဒိၣ်မးလီၤ. ကတီၢ်နၣ်ရံၣ်အံၤတချုးလၢပလဲၤဒံးလၢဟါခီ, လၢမုၢ်ထူၣ်တၢ်ဘူၣ်တၢ်ဘါ ဒီးတဆီဘၣ်တဆီ တၢ်ရဲၣ်တၢ်ကျဲၤလၢအိၣ်လီၤတဲာ်သ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်သးလၢယွၤခီၣ်ထံးမဲာ်ညါ ပကအိၣ်ဒီးတၢ်စံးထီၣ်ပတြၢၤယွၤ, ယွၤပကစၢ်ကအိၣ်ဒီးပှၤ, သးအိၣ်ဃုာ်တၢ်ဒီးပှၤ, ဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤတၢ်သးဝံၣ်အယၢၤဖျၢၣ်သ့ၣ်တဖၣ်, က့ၤပှၤသးအသဟီၣ်လၢပကမူအါလၢနဂီၢ်ကသ့ မၤစၢၤပှၤတက့ၢ်. ပၢၤပှၤ အိၣ်ဒီးပှၤ လၢပတၢ်ရဲၣ်တၢ်ကျဲၤလၢလီၤတဲာ်သ့ၣ်တဖၣ်တက့ၢ်. လၢခရံာ်မုၢ်ဃ့နၤ ပကွဲမုာ်နၤ ပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. ကဲ ပက့ၤမၤသ့ၣ်နီၣ်လီၤပသးလၢတၢ်သးဝံၣ် လၢဆၢလံၤမ့ၢ်ကဂ့ၤဂ့ၤကျၢၤတၢ်မဲာ်ညါလဲၤဖျိဘျီဘၣ်. စူးကဝဲၤလၢတအိၣ်ဖျါ, မ့ၢ်စူးကဝဲၤလၢဟဲလၢယွၤ, မ့ၢ်ပတၢ်နာ်အတၢ်ထုကဖၣ်. ဖဲနတၢ်မုၢ်လၢ်လၢကွံာ်, ဆီလီၤနသးယွၤမဲာ်ညါ, အိၣ်ယံၤကွံာ်ဒီးဟီၣ်ခိၣ်, သုးဘူးနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤအဂီၢ်ထံး. စူးကဝဲၤလၢတအိၣ်ဖျါ, မ့ၢ်စူးကဝဲၤလၢဟဲလၢယွၤ, မ့ၢ်ပတၢ်နာ်အတၢ်ထုကဖၣ်. ဖဲဟီၣ်ခိၣ်တၢ်ဆီၣ်သနံး, ဖဲနတၢ်မုၢ်လၢ်လၢကွံာ်, ဆီလီၤနသးလၢယွၤမဲာ်ညါ, အိၣ်ယံၤကွံာ်ဒီးဟီၣ်ခိၣ်, သုးဘူးနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤအဂီၢ်ထံး. သုးဘူးနသးလၢယွၤလၢနတၢ်အိၣ်မူ ကိးထီၣ်ကွၢ်ထီၣ်ဆူယွၤ ကိးဆၢကိးကတီၢ်, အိၣ်ယံၤကွံာ်ဒီးဟီၣ်ခိၣ်, သုးဘူးနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤအဂီၢ်ထံး, ဖဲနအိၣ်ဘူးလၢယွၤအဂီၢ်ထံး. တၢ်ပ့ၤနီၣ်, တၢ်ပ့ၤနီၣ်မ့ၢ်ဃၢထီၣ်, ညါဃၢထီၣ် စူးကဝဲၤလၢ ပကမၤထီၣ်စ့ၢ်ကီး, ပညီပှံၤလီၤစ့ၢ်ကီးစ့ၢ်ကီး, စူးကဝဲၤလၢတအိၣ်ဖျါ, မ့ၢ်စူးကဝဲၤလၢဟဲလၢယွၤ, မ့ၢ်ပတၢ်နာ်အတၢ်ထုကဖၣ်. ဆီၣ်သနံး, ဖဲနတၢ်မုၢ်လၢ်လၢကွံာ်, ဆီလီၤနသးလၢယွၤအမဲာ်ညါ, အိၣ်ယံၤကွံာ်ဒီးဟီၣ်ခိၣ်, သုးဘူးနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤအဂီၢ်ထံး. စုကဝဲၤလၢတအိၣ်ဖျါ, မ့ၢ်စုကဝဲၤလၢဟဲလၢယွၤ, မ့ၢ်ပတၢ်နာ်အတၢ်ထုကဖၣ်. ဖဲဟီၣ်ခိၣ်တၢ်ဆီၣ်သနံး, ဖဲနတၢ်မုၢ်လၢ်လၢကွံ, ဆီလီၤနသးလၢယွၤအမဲာ်ညါ, အိၣ်ယံၤကွံာ်ဒီးဟီၣ်ခိၣ်, သုးဘူးနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤအဂီၢ်ထံး ဒီးလၢယွၤ ကိးလၢတၢ်အိၣ်မူ ကိးထီၣ်ကွၢ်ထီၣ်ဆူယွၤ ကိးဆၢကိးကတီၢ် အိၣ်ယံၤကွံာ်ဒီးဟီၣ်ခိၣ် အိၣ်ယံၤကွံာ်ဒီးဟီၣ်ခိၣ်, သုးဘူးနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤအဂီၢ်ထံး, ဖဲနအိၣ်ဘူးလၢယွၤအဂီၢ်ထံး. ကဲပကမၤကတၢၢ်တဘျီ ကဆၢထၢၣ်သးအါယၤပၢ်ယၤ, ညီဃၢဒီးညီကနံၤကနဲၣ်, မၤအါယၤပၢ်ယၤလီၤ. စုကဝဲၤလၢတအိၣ်ဖျါ, မ့ၢ်စုကဝဲၤလၢဟဲလၢယွၤ, မ့ၢ်ပတၢ်နာ်အတၢ်ထုကဖၣ်. ဖဲဟီၣ်ခိၣ်တၢ်ဆီၣ်သနံး, ဖဲနတၢ်မုၢ်လၢ်လၢကွံာ်, ဆီလီၤနသးလၢယွၤအမဲာ်ညါ, အိၣ်ယံၤကွံာ်ဒီးဟီၣ်ခိၣ်, သုးဘူးနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤအဂီၢ်ထံး. စုကဝဲၤလၢတအိၣ်ဖျါ, မ့ၢ်စုကဝဲၤလၢဟဲလၢယွၤ, မ့ၢ်ပတၢ်နာ်အတၢ်ထုကဖၣ်. ဖဲဟီၣ်ခိၣ်တၢ်ဆီၣ်သနံး, ဖဲနတၢ်မုၢ်လၢ်လၢကွံာ်, ဆီလီၤနသးလၢယွၤအမဲာ်ညါ, အိၣ်ယံၤကွံာ်ဒီးဟီၣ်ခိၣ်, သုးဘူးနသးလၢယွၤ, နကထံၣ်ယွၤတၢ်မၤလီၤလး, နကန့ၢ်တၢ်သးမံ, နကပှဲၤတၢ်သးခု, ဖဲနအိၣ်ဘူးလၢယွၤအဂီၢ်ထံး, သုးဘူးနသ လၢယွၤလၢနတၢ်အိၣ်မူ ကိးထီၣ်ကွၢ်ထီၣ်ဆူယွၤ ကိးဆၢကိးကတီၢ် အိၣ်ယံၤကွံာ်ဒီးဟီၣ်ခိၣ် သုးဘူးနသးလၢယွၤ နကထံၣ်ယွၤတၢ်မၤလီၤလး နကန့ၢ်တၢ်သးမံ နကပှဲၤတၢ်သးခု ဖဲနအိၣ်ဘူးလၢယွၤဂီၢ်ထံး ဖဲနအိၣ်ဘူးလၢယွၤဂီၢ်ထံး ယွၤပကစၢ်ဧၢ, တၢ်ဘျုးဒိၣ်မးလၢနဟ့ၣ်ပှၤတၢ်သးဝံၣ်ဖိအံၤ, ဒီးပသးအိၣ်စံးထီၣ်ပတြၢၤဘၣ်နၤအဃိတၢ်ဘျုးဒိၣ်မးန့ၣ်လီၤ. စံးဘျုးနၤဒိၣ်မး လၢနအိၣ်ဒီးပှၤ နဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးနဟ့ၣ်ပှၤနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢတဂီၤအံၤ, လၢတၢ်ဟဲဒီးအိၣ်ဖျါထီၣ်လၢနခီၣ်ထံးမဲာ်ညါ ဒ်အမ့ၢ်တၢ်ဒုးတၢ်အီၣ်တၢ်ရဲၣ်တၢ်ကျဲၤ ပပၢ်တၢ်ဘျုးဒိၣ်မးန့ၣ်လီၤ. ပနၣ်ရံၣ်ဆၢကတီၢ်အိၣ်ဒံးဝဲ လၢပကမၤလၤကပီၤပၢ်ယွၤ လၢမုၢ်ထူၣ်တၢ်ဘူၣ်တၢ်ဘါမ့ၢ်ဂ့ၤ, ဒီးလၢမုၢ်ဟါလီၤတၢ်ရဲၣ်တၢ်ကျဲၤတမံၤတဘၣ်တမံၤဃုာ်လၢတၢ်ပာ်စီဆှံသးအတၢ်ဘူၣ်တၢ်ဘါ, ယွၤကစၢ်ကအိၣ်ဒီးပှၤကပၢၤပှၤ ပ line connection ခဲလၢာ်ကဘၣ်လီၢ်ဘၣ်စးဝဲ, အဂ့ၢ်ဒ်လဲၣ် မ့ၢ်ဒၣ်ကလံၤကျိၤလီၤ. ဟးဂီၤဝဲသ့ ဘၣ်ဆၣ်သနာ်က့ လၢနတၢ်ပၢၤဃာ်စှီၤဃာ်အဃိဒီး ပနာ်သပှၢ်ကတၢၢ်လၢတၢ်ခဲလၢာ်ကဘၣ်လီၢ်ဘၣ်စးတုၤလၢအဝံၤတစုစ့ၢ်ကီးန့ၣ်လီၤ. ပဒ့မုၢ်သရၣ်မုၣ်လၢဟ့ၣ်လီၤအသးလၢတၢ်ဖီၣ်ဆဲးဖီကဟၣ် ရၤလီၤယွၤကလုၢ်ကထါ ယွၤကစၢ်ဆိၣ်ဂ့ၤအီၤ, ပဒ့မုၢ်သ့ၣ်တဖၣ်လၢဒိးန့ၢ်ပှၤတၢ် ကစၢ်ဆိၣ်ဂ့ၤအီၤ, နပှၤဂီၢ်မုၢ်ပှၤစီဆှံလၢအိၣ်ဖျါလၢနခီၣ်ထံးမဲာ်ညါ ဒီးဆှၢပှၤလၢနခီၣ်ထံးမဲာ်ညါတဂၤဒီးကိးဂၤဒဲးစ့ၢ်ကီး, နကဖှူအီၤလၢတၢ်စီဆှံအစိကမီၤလၢလၢပှဲၤပှဲၤန့ၣ်တက့ၢ်. တၢ်ဂ့ၤတအိၣ်ဘၣ်, ဃ့နၤ စံးဘျုးနၤခဲလၢာ် ပဒိးသန့ၤဒၣ်သးလၢပှၤနစၤရ့းဖိယ့ၣ်ၡူးအမံၤလီၤ. ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကမူဒီးမၤလၤကပီၤဘၣ်ဒံးအီၤ, အသိးန့ၣ်ဒီး ဆၢကတီၢ်ဒီးနၣ်ရံၣ်အံၤ ပတုၤဃီၤဝဲဒၣ်လၢမုၢ်ထူၣ်တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤအဆၢကတီၢ်လံအသိးန့ၣ်ဒီး ဒ်ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်အသိးန့ၣ်ဒီး ပကလဲၤပဝဲဒၣ်လၢမုၢ်ထူၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ဒီးကဖးထီၣ်လံာ်စီဆှံတတီၤ မ့ၢ်ဝံၤန့ၣ်ဒီး ပဃ့ကညးဘၣ်လၢပပၢ်သရၣ် တၢ်မဒံ ကဘါထုကဖၣ်အိးထီၣ်န့ၢ် ပတၢ်ရဲၣ်တၢ်ကျဲၤတဘျီအံၤစ့ၢ်ကီးန့ၣ်လီၤ. ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ပဒိၣ်အးလီၤပာ်အတၢ်ရဲၣ်တၢ်ကျဲၤလၢကစၢ်ယွၤအစုပူၤ, တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, တနံၤညါအံၤ နတၢ်အိၣ်ဖှိၣ်လၢအသူၣ်လီၤအသးလၢတၢ်လီၢ်တတီၤအံၤ အိၣ်ဝဲဒၣ်ဒီးတၢ်ဒုၣ်တၢ်အီၣ် ဒီးတၢ်ထုကဖၣ် သကွံာ်သညါ ကွၢ်ထီၣ်တၢ်ဆူနအိၣ်အဆၢကတီၢ်, ဒီးတုၤလီၤလၢမုၢ်ထူၣ်အဆၢကတီၢ်အံၤ မ့ၢ်ဝဲဒၣ်ပၢ် ကဘၣ်ဟံးန့ၢ်ဝဲဒၣ် မုၢ်ထူၣ်တၢ်ဘါတၢ်ရဲၣ်တၢ်ကျဲၤ, အဃိဒီးတၢ်ရဲၣ်တၢ်ကျဲၤဝဲအံၤ ပအးလီၤလၢကစၢ်အစုပူၤလီၤ. တၢ်သူၣ်ဝံၣ်သးဆၢအဖျၢၣ်သ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်သကွံာ်ကညး တဖျၢၣ်ဘၣ်တဖျၢၣ် တကျိၤဘၣ်တကျိၤသ့ၣ်တဖၣ်မ့ၢ်ဂ့ၤ, ဒီးကစၢ်ယွၤကကတိၤတၢ်ဒီးပှၤ ခီဖျိလၢပတံၤပီ ဒ်အတၢ်ကတဲာ်ကတီၤဃာ်အသးအသိးဒီး တၢ်ကစီၣ်လၢပနၢ်ဟူအီၤသ့ၣ်တဖၣ်အံၤ ကမ့ၢ်ဒၣ်ဝဲ ယွၤအသးစီဆှံအံၤ အိးထီၣ်ပသးအမဲာ်, အိးထီၣ်ပသးအနၢ်, ဒ်သိးပကနၢ်ပၢၢ်အီၤ ဒ်တၢ်ဘၣ်ယွၤအသးကသ့, မ့ၢ်ပဒိးအးလီၤတၢ်ရဲၣ်တၢ်ကျဲၤအံၤလၢကစၢ်စုပူၤ, ဆိၣ်ဂ့ၤဘၣ်ယွၤအပှၤဂီၢ်မုၢ်, သုတလီၤဘှံးတဂ့ၤဒီးကဆူၣ်ထီၣ်လၢဂံၢ်ဘါ ဒီးလၢပၢ်တၢ်ရဲၣ်တၢ်ကျဲၤအပူၤ, တခါဘၣ်တခါလၢတၢ်ရဲၣ်တၢ်ကျဲၤသ့ၣ်တဖၣ်အံၤ, ကမ့ၢ်ဒၣ်ဝဲတၢ်ရဲၣ်တၢ်ကျဲၤလၢကစၢ်လၤကပီၤကဖျါ, ပမၤတသ့ဘၣ်န့ၣ် ပအၢၣ်လီၤလီၤ. ပမၤတသ့ဘၣ်အဃိဒီး ပလိၣ်ကစၢ်ယွၤအတၢ်မၤစၢၤလီၤ. ပလိၣ်နတၢ်မၤစၢၤအဃိဒီး ပကွၢ်ဃီၤတၢ်သးကညီၤဆူနအိၣ်လီၤ. တမ့ၢ်လၢပကြၢးဒီးနၤဘၣ်, မ့ၢ်ဒၣ်လၢနတၢ်အဲၣ်ပှၤတခီတၢၢ် ဒီးနဆှၢလီၤနဖိခွါယ့ၣ်ၡူးခရံာ်လၢတူၢ်တၢ်လၢပဂီၢ်ဒီး ပျၢ်ကလီကွံာ်ပတၢ်ဒဲးဘးဒီးပကိးဝဲဒၣ်လၢပၢ်, ဒီးပကဲဘၣ်ဖိအဃိဒီးပသးခုဒိၣ်မး, အဃိဒီးတၢ်ရဲၣ်တၢ်ကျဲၤအံၤန့ၣ် ဒ်ကစၢ်လၤကပီၤကဖျါ, ပဒိးအးလီၤလၢကစၢ်စုပူၤလၢာ်လၢာ်ဆ့ဆ့ ဃုာ်ဒီးပှၤမၤသကိးတၢ်လဲၤတၢ်ဒ့တၢ်အူဒီးတၢ်ဖီၣ်ကလုာ်ဒီးရၤလီၤကလုာ်တၢ်ခဲလၢာ်အံၤ, ပအးလီၤလၢကစၢ်စုပူၤဒီး ပကွဲမုာ်ကစၢ်, တမ့ၢ်ပဝဲသ့ၣ်ပၢ်တၢ်ရဲၣ်တၢ်ကျဲၤဘၣ်. ကမ့ၢ်ဒၣ်ဝဲယွၤအတၢ်ရဲၣ်တၢ်ကျဲၤဒီးပဒိးသူပသးလီၤ. ယွၤဧၢ, ပအးလီၤတၢ်လၢနစုပူၤဒီးစးထီၣ်နတၢ်ရဲၣ်တၢ်ကျဲၤ, ပကတူၢ်လိာ်ဒီးဒိကနၣ် ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. လၢတၢ်သဂၢၢ်က့ၤ ကစၢ်ယွၤအကလုၢ်ကထါအဂီၢ်န့ၣ် ပကသးဝံၣ်စံးထီၣ်ပတြၢၤက့ၤကစၢ်ယွၤ လၢထါအသီ 334, ထါအသီ 334, တၢ်ဟ့ၣ်လီၤပသးလၢယွၤ, တၢ်ဟ့ၣ်လီၤပသးလၢယွၤ, အဝဲဒၣ်ဃုဆၢ, ပကသးဝံၣ်စံးထီၣ်ပတြၢၤယွၤကိးဆၢဒဲးန့ၣ်တက့ၢ်. တီၤဒီးနၣ်ရံၣ်အံၤန့ၣ်န့ၣ်, ဒ်ပတံၤလၢခံခီအံၤန့ၣ် ပှၤလၢကစၢ်ယွၤအကလုၢ်ကထါဃုထၢတ့ၢ်လံဝဲဒၣ်အသိး, ဖျါဖဲလံာ်ကလီးစဲ အဆၢဒိၣ် 3 အဆၢဖိ 17, လံာ်ကလီးစဲ အဆၢဒိၣ် 3 အဆၢဖိ 17, ကယဲၢ်သုမၤတၢ်န့ၣ် လၢတၢ်ကတိၤမ့ၢ်ဂ့ၤ, လၢတၢ်မၤမ့ၢ်ဂ့ၤ, မၤတၢ်ခဲလၢာ်လၢကစၢ်ယ့ၣ်ၡူးအမံၤ, ဒီးတၢ်စံးထီၣ်ပတြၢၤပၢ်ယွၤလၢအဝဲဒၣ်အဃိတက့ၢ်. ကယဲၢ်သုမၤတၢ်န့ၣ် လၢတၢ်ကတိၤမ့ၢ်ဂ့ၤ, လၢတၢ်မၤမ့ၢ်ဂ့ၤ, မၤတၢ်ခဲလၢာ်လၢကစၢ်ယ့ၣ်ၡူးအမံၤ, ဒီးစံးထီၣ်ပတြၢၤပၢ်ယွၤလၢအဝဲဒၣ်အဃိတက့ၢ်. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပတံၤပီ လၢခံခီအံၤန့ၣ် ပှၤလၢကစၢ်ယွၤအကလုၢ်ကထါအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. နံၤလၢအဂ့ၤကိးဂၤဒဲး, မ့ၢ်တၢ်ဘျုးဒိၣ်မးလီၤ. ဒ်န့ၣ်အသိးလီၤ ယွၤပှၤဂီၢ်မုၢ်တနီၤလၢအဘါသကိးတၢ်ဒီးပှၤလၢဆဲးကျိးနံၣ်တီၢ်ပူၤ တၢ်ဆၢကတီၢ်ဒ်တဒ်သိးဘၣ်အဃိသတး ပဆၢဂ့ၤဘၣ်အီၤလၢ တနီၤလၢ နၤလၢအဂ့ၤ ဂီၤလၢအဂ့ၤ ဒီးဟါလၢအဂ့ၤစ့ၢ်ကီးန့ၣ်လီၤ. ဒ်သရၣ်ကျိာ်ပာ်ဖျါထီၣ်ဝဲ ပှၤပၢၤလီၢ်ဆ့ၣ်နီၤသရၣ်ပာ်ဖျါဝဲအသိးန့ၣ်လီၤ. လံာ်ကလီးစဲအပူၤန့ၣ် ကယဲၢ်သုမၤတၢ်န့ၣ်လၢတၢ်ကတိၤမ့ၢ်ဂ့ၤ လၢတၢ်မၤမ့ၢ်ဂ့ၤ မၤတၢ်ခဲလၢာ်လၢကစၢ်ယ့ၣ်ၡူးအမံၤ, ဒီးစံးထီၣ်ပတြၢၤပၢ်ယွၤလၢအဝဲဒၣ်အဃိတက့ၢ်. လံာ်စီဆှံတဆၢန့ၣ် ဘၣ်တဲပာ်လီၤဝဲဒၣ် မ့ၢ်တၢ်ရ့တံၢ်နီၣ်ဒီးကစၢ်ခရံာ်န့ၣ်လီၤ. ပအးလီၤပသးဆူကစၢ်စုပူၤန့ၣ်လီၤ. မ့ၢ်ပတၢ်ဟ့ၣ်လီၤအးလီၤပသးလီၤတံၢ်လီၤဆဲးလၢ လီၤဆီဆူယွၤအအိၣ်န့ၣ်လီၤ. တၢ်ဟ့ၣ်ဆၢက့ၤယွၤလၢနီၢ်ခိနီၢ်သးမ့ၢ်ကွၢ်န့ၣ် မ့ၢ်တၢ်ဂ့ၤဒိၣ်န့ၢ်ဒံးတၢ်သ့ၣ်ညါက့ၤ, တၢ်သ့ၣ်ညါဆၢက့ၤတၢ်အဘျုးအဖှိၣ်န့ၣ်လီၤ. လံာ်စီဆှံမ့ၢ်စီၤပီလူးပာ်ဒိၣ်ဝဲလၢလံာ်ကလီးစဲအပူၤအဃိသတးန့ၣ်လီၤ. ပာ်စီဆှံပသးန့ၣ် တမ့ၢ်ထဲပာ်စီဆှံ တၢ်ဖံးတၢ်မၤတခါဘၣ်. မ့ၢ်ဘၣ်တဲန့ၣ် ပဘၣ်စီဆှံလၢတၢ်ဖံးတၢ်မၤ ဘၣ်ဆိၣ်ကါ ဘၣ်ဃးဒီး သိလ့ၣ်ဧါ ဒ်သိးစဲးဖီကဟၣ်တမံၤလၢ်လၢ်န့ၣ် ဒ်တချုးလၢပဖံးမၤတၢ်န့ၣ် ဒ်တၢ်မၤတခါအံၤတခါန့ၣ် ပဒိးအးလီၤလၢကစၢ်အစုပူၤလၢလၢအဆိဝံၤ မၤသကိးတၢ်န့ၣ်လီၤ. အဃိသတးန့ၣ်ဒီး မ့ၢ်လၢပာ်စီဆှံပတၢ်ဖံးတၢ်မၤအံၤဒီး ကဲထီၣ်လၢမ့ၢ်ပာ်စီဆှံထီၣ်ပသးန့ၣ်လီၤ. ပပၢ်ကစၢ်ယ့ၣ်ၡူးလၢပပူၤအဃိဒီး ကဲထီၣ်က့ၤတၢ်မုၢ်လၢ် တၢ်လၤကပီၤ ဒီးခရံာ်အဂံၢ်စဲၤလီၤလၢပသးပူၤန့ၣ်လီၤ. ဘၣ်တၢ်ဘှီက့ၤပသးအသီလၢခရံာ်အပူၤစ့ၢ်ကီးန့ၣ်လီၤ. တၢ်ခဲလၢာ်လဲၤထီၣ်ပှဲၤထီၣ်လၢခရံာ်အပူၤန့ၣ်လီၤ. အဃိသတးယဃုထၢထီၣ်တၢ်နီၤဖးသၢဘီတဘီ ဒီးမ့မ့ၢ်လၢတၢ်ကစီၣ်ခိၣ်တီန့ၣ် ပာ်လီၤလၢတၢ်ပာ်လီၤသး, တၢ်ပာ်လီၤသး, တၢ်နီၤဖးတၢတဘီန့ၣ်မ့ၢ်ဒၣ် တၢ်သးစံကတုၤ လံာ်လူၤကၣ်အဆၢဒိၣ် 14 အဆၢဖိ 33 န့ၣ်, ဒ်န့ၣ်အသိး ပှၤလၢသုကျါအံၤ မ့ၢ်တညိကွံာ်ဘၣ်တၢ်ခဲလၢာ်ဒီး ကဲထီၣ်ယပျဲၢ်အဘီၣ်တသ့ဘၣ်နီတဂၤဘၣ်. လံာ်စီဆှံန့ၣ်ဒီးမ့ၢ်ဒၣ်တၢ်မၤစၢၤ, မ့ၢ်တၢ်မၤစၢၤလၢ, တၢ်မၤစၢၤလၢကဂဲၤလိာ် လဲၤလၢညါတိဖျိမၤနၢၤတၢ်န့ၣ်လီၤ. ခီပညီပဘၣ်ညိကွံာ်ပတၢ်ခဲလၢာ်, ကစၢ်သူဝဲဒၣ်တၢ်ကတိၤတဘီအံၤနီၤ, ပဘၣ်ညိကွံာ်တၢ်ခဲလၢာ်, ပဘၣ်လူၤတၢ်သူၣ်တခါအံၤလၢသူၣ်ဒီဖျၢၣ်သးဒီဖျၢၣ် ဘၣ်ဆၣ်မ့ၢ်န့ၣ် ပလူၤအီၤန့ၣ်ဒီးတမ့ၢ်တလၢတပှဲၤဘၣ်. ဘၣ်ဂ့ၢ်ဒ်လဲၣ်န့ၣ် တၢ်ထုးဃၢန့ၣ်လၢပသးန့ၣ်အိၣ်အါမးလီၤ. လၢဆၢကတီၢ်ခဲအံၤန့ၣ် ပသးလီဒၣ်တၢ်လၢအဖျါဒ်လၢ အမ့ၢ်ဟီၣ်ခိၣ်အတၢ်ထုးတီၤဃၢန့ၣ်လီၤ. မ့ၢ်လၢတၢ်ထုး ဟီၣ်ခိၣ်အတၢ်ထုးဃၢအိၣ်အဃိသတးန့ၣ်ဒီး တၢ်လၢပဘၣ်လူၤတၢ်သူၣ်တခါအံၤဒီး တၢ်ကီတၢ်ခဲလၢပဂီၢ်ဖးဒိၣ်လီၤ. မ့ၢ်လၢကစၢ်အဘီအမုၢ်န့ၣ် ဘၣ်ဃးဒီးပသးပသကဲးပဝးန့ၣ်လီၤ. တၢ်ခံခါအံၤန့ၣ် ပဘၣ်ပာ်တ့ၢ်တခါနီၤ, ဘၣ်ဃးဒီးပသးခံခါအံၤလၢတၢ်ထုးဃၢလၢဟီၣ်ခိၣ် ဒီးအန့ၣ်တခါန့ၣ်လၢ ပကနုာ်လီၤလၢကစၢ်အဘီအမုၢ်န့ၣ်ဒီး ဘၣ်ဃးလၢပသးသကဲးပဝးန့ၣ် ဘၣ်ပာ်တ့ၢ်အီၤတခါ ဒီးပဘၣ်ကသ့ၣ်ညါဝဲဒၣ်လၢကစၢ်န့ၣ် သ့ၣ်ညါဝဲလၢ ပမ့ၢ်တပာ်ဒိၣ်အီၤလၢတၢ်ခဲလၢာ်အဖီခိၣ်ဘၣ်န့ၣ်ဒီး ပနုာ်လီၤဆူအဘီအမုၢ်န့ၣ် အပူၤတသ့ဘၣ်န့ၣ်လီၤ. အဃိသတးန့ၣ်ဒီး ပကဘၣ်ပာ်တ့ၢ်တၢ်တခါခါလၢ ပကနုာ်လီၤဆူကစၢ်အဘီအမုၢ်ကသ့အဂီၢ်န့ၣ်လီၤ. ဒ်န့ၣ်အသိးလီၤ, ကစၢ်ယွၤထီဒါပတၢ်အဲၣ်ပှၤဟံၣ်ဖိဃီဖိဘၣ်. ကစၢ်ယွၤန့ၣ် အဝဲတထီဒါပတၢ်အဲၣ်ပဟံၣ်ဖိဃီဖိဘၣ်. မ့မ့ၢ်တခီ ကစၢ်ယွၤအဲၣ်ဒိးဝဲလၢပဘၣ်အဲၣ်အီၤဒိၣ်န့ၢ်ဒံးပအဲၣ်ပဟံၣ်ဖိဃီဖိလီၤ. အဃိသတး ပအဲၣ်ပဟံၣ်ဖိဃီဖိန့ၣ် တဂၤဒီးတဂၤဒ်တဒ်သိးဘၣ်နီၤ. အဃိသတးန့ၣ်ဒီး ပအဲၣ်ယိကွၢ်အါတက့ၢ်လၢတနီၤန့ၣ် ပထံၣ်ဘၣ်လၢအဝဲ ဒ်သိးဖိဆံးလံၤဆံးမံဆါတမံၤလၢ်န့ၣ် တၢ်မံလၢာ် ထဲလဲၣ်ထဲလဲၣ်မ့ၢ်စါ အဝဲခီၣ်လဲၣ်ဝဲဒၣ် ဒ်သိးအဖိတဂၤန့ၣ် ကအိၣ်ဆူၣ်ထီၣ်က့ၤနီၤ, ဘၣ်ဃးလၢတၢ်ဘုၣ်လၢာ်စ့န့ၣ် ခီၣ်လဲၣ်ဝဲ တနီၤနီၤန့ၣ်လၢ တၢ်ဟ့ၣ်လီၤပသး, တၢ်ဟ့ၣ်လီၤပသး ဖိလံၤမ့ၢ်ဘၣ်ဒိန့ၣ် ဒ်သိးတြီဆၢန့ၣ် နံၤဝဲတၢ်ဒ်န့ၣ်စ့ၢ်မးနီၤ, ဒ်တၢ်ဟ့ၣ်လီၤပသး ဘၣ်ဃးလၢတၢ်အဲၣ်ဖိလံၤန့ၣ် မ့ၢ်လၢ တနီၤနီၤန့ၣ်လၢ တၢ်လၢာ်ဘူၣ်လၢာ်စ့ ဒီးတနီၤလၢတၢ်ဟ့ၣ်လီၤပသး, ပတၢ်အဲၣ်ပဟံၣ်ဖိဃီဖိတဂၤဒီးတဂၤန့ၣ် တဒ်သိးလၢအဝဲအသးဘၣ်. ပဟံၣ်ဖိဃီဖိန့ၣ် ပကစၢ်ဒၣ်ဝဲန့ၣ် ပသ့ၣ်ညါဒၣ်ဝဲလီၤ. အဃိသတးန့ၣ်ဒီး ပကဘၣ်အိၣ်ပိဒီးကစၢ် အတၢ်သိၣ်တၢ်သီလီၤ. ဒ်သိးပကနုာ်ဃီၤလၢ ကစၢ်အဘီအမုၢ်ပူၤန့ၣ် ပကဘၣ်အိၣ်ပိဒီးကစၢ်အတၢ်သိၣ်တၢ်သီလီၤနီၤ. တၢ်ခဲလၢာ်န့ၣ် ပကပာ်ပာ်တ့ၢ်ဝဲဒၣ်လီၤ. ကျဲအိၣ်ဝဲတမံၤထဲတဘိလီၤ. ပမ့ၢ်သးလီတၢ်မူအထူအယိာ်ဒီး ပဘၣ်သးလီအီၤဒိၣ်န့ၢ်တၢ်ဂၤခဲလၢာ်လီၤ. မ့ၢ်လၢအဝဲဟဲစိာ်န့ၢ်ပှၤတၢ်မူအထူအယိာ်လုၢ်ဒိၣ်ပှ့ၤဒိၣ်လၢ ပဟ့ၣ်ပဒွးဝ့ၢ်တသ့အဃိန့ၣ်လီၤ. အဝဲဟ့ၣ်ပှၤတၢ်အဲၣ်ခဲလၢာ်ဒီး တလီကီတၢ်နီတမံၤဘၣ်. ပအဲၣ်အီၤဒိၣ် ပဘၣ်အဲၣ်အီၤဒိၣ်န့ၢ်ပှၤဂၤခဲလၢာ်လီၤ. ပဘၣ်ညိကွံာ်ပသးဒီး ပကန့ၢ်ဘၣ်တၢ်မူအထူအယိာ်လီၤ. ပမ့ၢ်တညိကွံာ်ပသးဒီး အဝဲကညိကွံာ်ပှၤလီၤ. တၢ်နီၤဖးခံဘီတဘီ တၢ်သ့တူၢ်တၢ်, ယၤကိာ်အဆၢဒိၣ် 1 အဆၢဖိ 12 န့ၣ် ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, တၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုးလၢ ကစၢ်စံးပာ်လၢပှၤလၢအဲၣ်အီၤတဖၣ်အဂီၢ်လီၤ. ဒ်မၤကမုၢ်လုၢ်နံၤသရၣ်ဒဲ ဟ့ၣ်တၢ်ကစီၣ်လၢဂီၤထၢၣ်သၢတၢ်ဘါန့ၣ် ယမၤနီၣ်ဃာ် လၢအကျါန့ၣ်တဆၢဖိ ပမ့ၢ်ထံၣ်ဘၣ်တၢ်နးတၢ်ဖှီၣ်န့ၣ် ပသုတယံာ်အါထီၣ်ဒီးပပၢ်တဂ့ၤ. ပကဘၣ်သုးဘူၣ်သးဆူပပၢ်အအိၣ်န့ၣ်လီၤ. လၢသရၣ်ဒဲ ဟ့ၣ်တၢ်ကစီၣ်အခါနီၤ တၢ်ဆၢကတီၢ်ပူၤန့ၣ် လံာ်စီဆှံတဆၢအံၤန့ၣ် မ့ၢ်ကွၢ်န့ၣ် မ့ၢ်တၢ်မၤလိန့ၢ်က့ၤတၢ်လၢပတၢ်ဂံၢ်စၢ်ဘါစၢ်အပူၤ, ဒီးဂဲၤလိာ်ဟံးန့ၢ်က့ၤတၢ်ခွဲးတၢ်ယာ်လၢတၢ်အၢဆူတၢ်ဂ့ၤန့ၣ်လီၤ. ဒ်သိးပကသ့တူၢ်တၢ်ဒီးမၤနၢၤတၢ်န့ၣ် လၢယွၤအလၤကပီၤကအိၣ်ဖျါထီၣ်လၢပပူၤန့ၣ်လီၤ. တၢ်လ့ပစီအခီပညီမ့ၢ်ဝဲဒၣ်တၢ်ဒဲးဘးလီၤ. တၢ်ဒဲးဘးအတၢ်လၢန့ၢ်ပှၤလီၤ. တၢ်အံၤတမ့ၢ်လၢအဟဲလၢ ကစၢ်ယွၤအအိၣ်ဘၣ်နီၤ. တၢ်ဒဲးဘးအတၢ်လၢန့ၢ်ပှၤန့ၣ် တမ့ၢ်အဟဲလၢကစၢ်ယွၤအအိၣ်ဘၣ်, မ့ၢ်ဟဲဒၣ်လၢပှၤကညီတဂၤဒီးတဂၤကဒဲကဒဲအအိၣ်လီၤ. ဖဲပထံၣ်ဘၣ်မ့ၢ်လၢမးသဲအဆၢဒိၣ် 6 အဆၢဖိ 20 န့ၣ်, ပမ့ၢ်အိၣ်ဒီးတၢ်ခံးစိကမီၤဒ်ဒီး တၢ်သဘံၣ်သဘုၣ်ဒ်ကဟဲထီၣ်လီၤနီၤ လၢပပှၤကညီအကျါန့ၣ်နီၤ, တၢ်ဒဲးဘးတၢ်လ့ပစီသ့ၣ်ကဟဲထီၣ်အကလုာ်ကလုာ်လီၤနီၤ. မးသဲအဆၢဒိၣ် 6 အဆၢဖိ 22 န့ၣ် ပနီၢ်ခိအတၢ်ကပီၤန့ၣ် ဘၣ်ဃးဒီးမဲာ်ချံလီၤ. မဲာ်ချံခါန့ၣ် မ့ၢ်ဘၣ်ကွၢ်န့ၣ် တမ့ၢ်အတၢ်အစၢ်ဝဲတခါလီၤ. တၢ်ကမှံမနုၤဒီး ကဲထီၣ်လၢပအိၣ်တသ့တဘၣ်ဒ်န့ၣ်တၢ်နီၤ. အဃိသတးန့ၣ် ပမဲာ်ချံမ့ၢ်ဆးဒီးပနီၢ်ခိကကပီၤဒီး ပနီၢ်ကစၢ်ဒၣ်ဝဲဝဲ ကအိၣ်လၢတၢ်ကပီၤပူၤလီၤနီၤ. ပမဲာ်ချံမ့ၢ်ယူၢ်ဒီး ပကအိၣ်ပနီၢ်ခိကခံးဝဲ ဒီးပနီၢ်ကစၢ်တၢ်အိၣ်မူစ့ၢ်ကီးကခံးဝဲစ့ၢ်ကီးန့ၣ်လီၤ. မ့ၢ်လၢတၢ်ခံးအစိကမီၤဒိၣ်အဃိဒီး ပကဒိးန့ၢ်ဘၣ်တၢ်ကိၢ်တၢ်ဂီၤတၢ်လ့ပစီန့ၣ်လီၤ. တၢ်ခဲလၢာ်အပူၤန့ၣ် ပကဘၣ်နာ်လၢတၢ်လ့ပစီအပူၤ ပကဘၣ်ထူၣ်ဖျဲးအဂီၢ်န့ၣ် တၢ်ခဲလၢာ်ပကဘၣ်နာ်ဝဲဒၣ်လၢယွၤန့ၣ် ခွံကယၤပှၤလၢအီၤသ့ဝဲ ဒီးမၤစၢၤပှၤလၢပကတူၢ်ဒီးမၤနၢၤအီၤသ့ဝဲန့ၣ်လီၤ. အဃိသတးန့ၣ်ဒီး လၢတၢ်လ့ပစီတၢ်ခဲလၢာ်ပကထူၣ်ဖျဲးန့ၣ် ကစၢ်ယွၤဆှၢမၢဒၣ်ပဃ့ဘါထုကဖၣ်တၢ် ပကိးထီၣ်အီၤ ဒ်သိးပကဟးဆှဲးတၢ်လ့ပစီဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤအဂီၢ်န့ၣ်လီၤ. တၢ်နီၤဖးသၢဘီတဘီ တၢ်သူၣ်ဂဲၤသးဂဲၤလိာ် ဖံလံးပံးအဆၢဒိၣ် 3 အဆၢဖိ 13 တုၤလၢ 14 န့ၣ် ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယမၤန့ၢ်လံတၢ်လံန့ၣ်တမ့ၢ်ဘၣ်. တမ့ၢ်, မ့မ့ၢ်တၢ်ဖံး မ့မ့ၢ်တၢ်တမံၤဧိၤယမၤ, ယသးပ့ၤနီၣ်ယသးလၢတၢ်အိၣ်လၢယလီၢ်ခံဒီး, ယယူာ်ဃီၤယသးဆူအအိၣ်လၢယမဲာ်ညါ, ဒီးယဃ့ၢ်သဘျိၣ်ဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤ, တၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. တၢ်လံာ်စီဆှံတဆၢန့ၣ် မ့ၢ်ဘၣ် မ့ၢ်ဝဲဒၣ်လီၤ စီၤပီလူးအတၢ်အိၣ်မူအကံၢ်အလဲန့ၣ်လီၤ. တဲဖျါဒၣ်စီၤပီလူးအတၢ်အိၣ်မူအကံၢ်အလဲန့ၣ်လီၤ. မ့ၢ်တၢ်ဟ့ၣ်ဆူၣ်ထီၣ်ပသး, တ တၢ်ဂဲၤလိာ်အါထီၣ်န့ၣ်လီၤ. စီၤပီလူးမ့ၢ်ပှၤတဂၤလၢအလူၤတ့ၢ်လံတၢ်သိၣ်တၢ်သီလၢလၢပှဲၤပှဲၤတဂၤလီၤ. အဝဲသန့ၤအသးလၢာ်လၢာ်ဆ့ဆ့လၢကစၢ်ခရံာ်တခီလီၤ. အတၢ်သးအိၣ်အကတၢၢ်မ့ၢ်ကသ့ၣ်ညါဝဲဒၣ်ကစၢ်ခရံာ်န့ၣ်လီၤ. ဒိလီၤအသးဒ်အမ့ၢ်ပှၤဃ့ၢ်ပြၢတၢ်တဂၤ ထဲးဂံၢ်ထဲးဘါလၢာ်သူၣ်လၢာ်သးဒ်သိးအကမၤနၢၤတၢ်န့ၣ်လီၤ. အတၢ်ပညိၣ်ဝဲ အတၢ်ပညိၣ်မ့ၢ်ဝဲဒ်သိးကမၤန့ၢ်တၢ်ဂဲၤဆၢထၢၣ်က့ၤလၢတၢ်သံန့ၣ်လီၤ. ဒ်သိးပကမၤန့ၢ်မူခိၣ်အလၤကပီၤအဃိ အဝဲပာ်လီၤအသးကမူဆူလၢကျဲးစၢးက့ၤဘၣ်ဖဲန့ၣ်လီၤ. အဃိသတးန့ၣ် ပဝဲပမ့ၢ်ပှၤကညီသ့ၣ်တဖၣ်န့ၣ် ပမ့ၢ်ဘၣ်တဲန့ၣ် ပတၢ် ပမ့ၢ်ပဟဲအိၣ်ဖျဲၣ် ပဟဲအိၣ်လၢဟီၣ်ခိၣ်ချၢန့ၣ် ပမ့ၢ်ဒၣ်ပှၤတမှံၤလီၤ. အနီၢ်ကီၢ်န့ၣ် ပဟံၣ်ပဃီန့ၣ်မ့ၢ်ဒၣ်အိၣ်ဒၣ်လၢထးလီၤ. အဃိသတးန့ၣ်ဒီး လၢပတအိၣ်မူတစိၤတလီၢ်လၢဟီၣ်ခိၣ်ချၢအဆၢကတီၢ်န့ၣ် ဘၣ်ဃုယွၤအတၢ်မ့ၢ်တၢ် တၢ်ဘၣ်သး ဘၣ်ဃုယွၤအကလုၢ်ကထါ ဘၣ်လူၤကစၢ်ယွၤ ဒ်သိးပတၢ်အိၣ်မူကဲထီၣ်ဘျုးလၢအဝဲအဂီၢ် အဃိသတးန့ၣ်ဒီး ပပှၤအိၣ်မူအဂ့ၤကတၢၢ်လၢဟီၣ်ခိၣ်တဘ့ၣ်အဖီခိၣ်န့ၣ်မ့ၢ်ဒၣ် ပမူပဒါန့ၣ်လီၤ. လံာ်စီဆှံတဆၢအံၤ စီၤပီလူးပာ်ဖျါထီၣ် အတၢ်မုၢ်လၢ်ဒၣ်ဝဲလၢကဒိးန့ၢ်ဘၣ်မူခိၣ်အဂ့ၤအလၢပှဲၤကတၢၢ်န့ၣ်လီၤ. တၢ်ကတိၤလၢခံ ပမ့ၢ်ပာ်လီၤပသးလၢယွၤအပူၤန့ၣ် ပကဘၣ်အိၣ်ဒီးတၢ်သးစံးကတုၤလၢပဘၣ်ညိကွံာ်တၢ်ခဲလၢာ် ဒီးဂဲၤလိာ်လဲၤလၢညါဒီးတိဖျိမၤနၢၤတၢ်န့ၣ်လီၤ. ခံဘီတဘီန့ၣ် ပဘၣ်သ့တူၢ်တၢ် သ့ၣ်ညါက့ၤပတၢ်ဂံၢ်စၢ်ဘါစၢ်ဒီးဂဲၤလိာ်ဟံးန့ၢ်က့ၤ တၢ်ခွဲးတၢ်ယာ်လၢအဂ့ၤန့ၣ်လီၤ. သၢဘီတဘီန့ၣ် ပကဘၣ်အိၣ်ဒီးတၢ်ကတဲာ်ကတီၤက့ၤပသးလၢတၢ်ဟ့ၣ်ဆူၣ်ထီၣ်ပသး လၢလၢပှဲၤပှဲၤ တၢ်ဂဲၤလိာ်အါထီၣ်အါထီၣ်လၢတၢ်မၤဂ့ၤတၢ်တမံၤလၢ်လၢ်အပူၤန့ၣ်လီၤ. ဒီးပကဃ့ၢ်သဘျိးဆူတၢ်ပနီၣ်အအိၣ် ဒ်သိးပကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါ ဒီးယွၤဆိၣ်ဂ့ၤအပှၤဂီၢ်မုၢ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပတံၤပီလၢပာ်ကျါအဝဲ ပဟ့ၣ်အီၤတၢ်ခွဲးတၢ်ယာ် ဒ်ကဟ့ၣ်ဂံၢ်ဘါပှၤလၢကစၢ်ယွၤအကလုၢ်ကထါအသိးန့ၣ်ဒီး အဝဲနီၢ်ကစၢ်ဒၣ်ဝဲန့ၣ်န့ၣ် ဒ်န့ၣ်မူဒါလၢလၢပှဲၤပှဲၤ ဒီးဟ့ၣ်ခီဟ့ၣ်နီၤပှၤဂ့ၤကတၢၢ်အဃိန့ၣ်ဒီး ပစံးဘျုးဘၣ်က့ၤ ပတံၤဒိၣ်မး ဒီးကစၢ်ကဆိၣ်ဂ့ၤက့ၤအီၤ လၢတၢ်အိၣ်မူခါဆူမဲာ်ညါမ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်ပဝဲပၢ်သ့ၣ်တဖၣ် ကရူၢ်ဝဲဒၣ်လံာ်စီဆှံမီထိ ဒီးကသးဝံၣ်ဝဲဒၣ်မီထိအတၢ်သးဝံၣ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ပလီၢ်သုသးတက့ၢ်. ဒ်သိးတၢ်ဒ့ဒီးအၢအသီ သုတအိၣ်လၢသုဝဲတဂၤအပူၤ, လၢသုကဟးထီၣ်ကွံာ်လၢယွၤလၢအမူဝဲအပူၤတဂ့ၤ. ဂ့ၤပရံအဆၢဒိၣ် 3 အဆၢဖိ 12. တၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ပမ့ၢ်ကွၢ်က့ၤ ခီဖျိလၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢဆၢကတီၢ်ဒီးနၣ်ရံၣ်အံၤ, ပစံးဘျုးဆၢဂ့ၤဆၢဝါဘၣ်ပၢ်ကိးဒံနီၢ်ဂၤဒဲးလၢဟဲ ဒီးပာ်ဖှိၣ်မၤလၤကပီၤက့ၤကစၢ်ယွၤ လၢသးဝံၣ်စံးထီၣ်ပတြၢၤက့ၤကစၢ်ခီဖျိလၢမီထိၣ်မ့ၢ်ဂ့ၤ, ဒီးပၢ်လၢအိၣ်ဒီးမူဒါလၢမၤသကိးတၢ် လီၤဆီဒၣ်တၢ်ပတံၤပီ လၢဘါထုကဖၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ လၢမုၢ်ထူၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤမ့ၢ်ဂ့ၤ, ဒီးပစံးဘျုးဆိပာ်စ့ၢ်ကီးပဝဲခွါသရၣ်စၢ်စံ လၢကအိၣ်ဒီးတၢ်ထုကဖၣ်လၢပှဲၤ လၢပတၢ်ရဲၣ်တၢ်ကျဲၤ ပတၢ်ဘူၣ်တၢ်ဘါလၢခံကတၢၢ်စ့ၢ်ကီးန့ၣ်လီၤ. အဃိဒီး ပစံးဘျုးဘၣ်က့ၤကစၢ်ယွၤ ဒီးပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢပာ်ဖှိၣ် ဘူၣ်သကိးဘါသကိးတၢ် လၢယွၤတၢ်လုၢ်ကဒုဖီလာ်မ့ၢ်ဂ့ၤ, လၢဆဲးကျိးန့ၢ်တၢ်တဖၣ်ကိးဒံနီၢ်ဂၤဒဲး, မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်ထီၣ်န့ၣ် ကလီၤကဒုဘၣ်လၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤ မ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. ပကသးဝံၣ်ဝဲဒၣ် တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်ထးအါဘျီ သုသးကခူဒိၣ်မး, ဒီးသုကစံးယွၤမၤစၢၤယၤ ထဲတဆၢ, မ့ၢ်ဝံၤန့ၣ်ဒီး ပှဲၤခွါသရၣ်စၢ်စံ ကဘါထုကဖၣ်န့ၢ်တၢ်စ့ၢ်ကီးန့ၣ်လီၤ. တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်ထးအါဘျီ သုသးကခူဒိၣ်မး, ဒီးသုကစံးယွၤမၤစၢၤယၤ. ဘါထုကဖၣ်. ယွၤပပၢ်စီဆှံဧၢ, တၢ်ဘျုးလီၤ. ပၢ်ဧၢ, နအဲၣ်ပှၤဒိၣ်မးလီၤ. ပမ့မ့ၢ်ဖိလၢအိၣ်မူဂံၢ်စၢ်ဘါစၢ် လၢကျဲအါဘိ, အိၣ်မူမ့ၢ်တတုၤထီၣ်ထီၣ်ဘးဒီးနနီၣ်ထိၣ်ဘၣ်ဆၣ်သနာ်က့ဒီး, နတၢ်အဲၣ်သ့ၣ်တဖၣ်ဒိၣ်ဝဲဒၣ်လၢပဂီၢ်ဒိၣ်မးတုၤဒၣ်လဲာ်, နဟဲဒီးပှ့ၤက့ၤပှၤလၢနသွံၣ်ဒၣ်န့ၣ် ဒ်သိးပကန့ၢ်ဘၣ်က့ၤဖိအလီၢ်အဃိဒီးပၢ်ဧၢ, တၢ်ဘျုးဒိၣ်မး, ဒိၣ်န့ၢ်အါန့ၣ်လီၤ. နဘျုးနဖှိၣ်သ့ၣ်တဖၣ်လၢပဂီၢ်န့ၣ်ဒီး အကတၢၢ်တအိၣ်ဝဲဘၣ်. ကိးမုၢ်နံၤကိးမုၢ်နၤ, နဘျုးအသီအသီသ့ၣ်တဖၣ် အိၣ်ပှဲၤမးလၢပစီၢ်နီၤခိၣ် အိၣ်ပှဲၤမးလၢပတၢ်အိၣ်မူပတၢ်လဲၤတၢ်က့ၤအပူၤအဃိဒီး တၢ်ဘျုးဒိၣ်မးလီၤပၢ်ဧၢ. ပစံးထီၣ်ပတြၢၤနၤဒိၣ်မး လၢနဟ့ၣ်ပှၤနကလုၢ်ကထါတၢ်မ့ၢ်တၢ်တီ လၢကနဲၣ်ပှၤလၢပတၢ်လဲၤ လၢဟီၣ်ခိၣ်လၢအပှဲၤဒီးတၢ်အၢတၢ်သီတဘ့ၣ်အဖီခိၣ်အဃိပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. နမံၤကဘၣ်တၢ်စံးထီၣ်ပတြၢၤဒီးတၢ်ပာ်လၤပာ်ကပီၤအီၤအစိၤစိၤအဃၣ်တက့ၢ်. ပၢ်ဧၢ, ဆိပာ်ပျဲပှၤလၢကမ့ၢ်ပတၢ်ဂံၢ်စၢ်ဘါစၢ်, တၢ်ဒဲးတူၢ်တၢ်ဒဲးဘးလၢအတြီတၢ်ဆိၣ်ဂ့ၤကျဲလၢပသ့ၣ်ညါဒီးပမၤကမၣ်မ့ၢ်ဂ့ၤ, ပတသ့ၣ်ညါဒီးပမၤကမၣ်ဘၣ်ခဲလၢာ်လၢအမ့ၢ်ပမဲာ်ချံတၢ်ထံၣ်, ပစုတၢ်မၤ ပခီၣ်အတၢ်ထွဲသးအတၢ်ဆိကမိၣ်ခိၣ်နူာ်အတၢ်သ့ၣ်ညါသ့ၣ်တဖၣ်, ဝံသးစူၤပျၢ်ပျဲကွံာ်န့ၢ်ပှၤ ပှၤဒိကနၣ်ပတၢ်ထုကဖၣ်အသီလၢကတီၢ်ခဲအံၤဖဲအံၤတက့ၢ်. တၢ်ဘျုးလီၤပၢ်ဧၢ, ဒ်ပဃ့တ့ၢ်ပၢ်ယွၤအသိး ပၢ်ယွၤအိၣ်ဒီးပှၤလၢတနံၤမုၢ်အံၤ စးထီၣ်လၢဂဲၤထၢၣ်သၢတၢ်ဘူၣ်တၢ်ဘါ, တၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် ပၢ်ယွၤအိၣ်ဒီးပှၤ ပၢ်ယွၤပၢၤပှၤအဃိဒီးပၢ်ဧၢ တၢ်ဘျုးဒိၣ်မးန့ၣ်လီၤ. ပစံးဘျုးပၢ်ယွၤလၢပၢ်ယွၤစိာ်ဆှၢပှၤ ပအိၣ်ဖျါထီၣ်လၢယွၤအခီၣ်ထံးမဲာ်ညါ လၢကတီၢ်နၣ်ရံၣ်အံၤ ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီတကတီၢ်ဘၣ်တကတီၢ်လၢအသိၣ်လိပှၤ, ပအိၣ်ဒီးတၢ်စံးထီၣ်ပတြၢၤအယုၢ်အဖျၢၣ်သ့ၣ်တဖၣ် လၢအကတိၤတၢ်ဒီးပှၤအဃိဒီးပၢ်ဧၢ တၢ်ဘျုးဒိၣ်မးလီၤ. ပစံးဘျုးပၢ်ယွၤဒိၣ်မးလၢကတီၢ်နၣ်ရံၣ်ဒ်အမ့ၢ်မုၢ်ထူၣ်တၢ်ဘူၣ်တၢ်ဘါအသိး, ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်အခွဲးလၢပကဟံးန့ၢ်မူဒါဒီးမၤသကိးတၢ်, ဆှၢနပှၤဂီၢ်မုၢ် လၢနတၢ်ဘူၣ်တၢ်ဘါတကတီၢ်အံၤ လၢနခီၣ်ထံးမဲာ်ညါအဃိတၢ်ဘျုးဒိၣ်မးန့ၣ်လီၤ. ပစံးဘျုးပၢ်ယွၤလၢပအိၣ်ဒီးပတံၤပီၢ် လၢမုၢ်ဆါနၣ်ရံၣ်ဟ့ၣ်ခီဟ့ၣ်နီၤပှၤလၢနကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ပၢ်ယွၤကဆိၣ်ဂ့ၤဘၣ်ပတံၤနီၢ်ကစၢ်ဒၣ်ဝဲ, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့သးသမူတၢ်လဲၤ အိၣ်ဒီးတၢ်တိာ်တၢ်ပညိၣ် တၢ်မုၢ်လၢ်အဖီတၢၢ်သ့ၣ်တဖၣ် ပၢ်ယွၤကဒုးလၢဒုးပှဲၤအီၤ, ဃုာ်ဒီးဟံၣ်ဖိဃီဖိ ဖိမုၣ်ဖိခွါဒီးလံၤ တၢ်ဖံးတၢ်မၤတၢ်လဲၤတၢ်က့ၤခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤဘါထုကဖၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီး ပခိၣ်ပနၢ်လၢမ့ၢ်ပၢ်သ့ၣ်တဖၣ်လီၤ. တနံၤအံၤပတၢ်အိၣ်ဖျါထီၣ်လၢပၢ်ယွၤအခီၣ်ထံးမဲာ်ညါ ပမ့ၢ်တပှဲၤလီၢ်ပှဲၤဆးဘၣ်ဆၣ်, ပအိၣ်ဒီးပၢ်တနီၤလၢအိၣ်ဒီးတၢ်လဲၤတၢ်က့ၤ, ပၢ်တနီၤလၢအိၣ်ဒီး အတၢ်ဖံးတၢ်မၤဒီးလၢဟံၣ်လၢဃီဒၣ်လဲာ်အိၣ်ဝဲ, ဘါထုကဖၣ်ဆၢဂ့ၤဆၢဝါက့ၤ ပဝဲပၢ်သ့ၣ်တဖၣ်, ပကမ့ၢ်ပၢ်သ့ၣ်တဖၣ်လၢကဲထီၣ်ဒိတဲာ်အဂ့ၤကတၢၢ် လၢဟံၣ်ဖိဃီဖိအဂီၢ်, ပကမ့ၢ်ပၢ်သ့ၣ်တဖၣ်လၢအကဲထီၣ်တၢ်ဂံၢ်တၢ်ဘါလၢဟံၣ်ဖိဃီဖိအဂီၢ်, ပကမ့ၢ်ပၢ်သ့ၣ်တဖၣ်လၢအနဲၣ်ဟံၣ်ဖိဃီဖိလၢယွၤအတၢ်ဘၣ်သးအဂီၢ်, ပၢ်ဧၢ သိၣ်လိပှၤန့ၣ်တက့ၢ်. အဂ့ၢ်ဒ်လဲၣ်, နမ့ၢ်ပခိၣ်လီၤ. ပကမ့ၢ်ပှၤသ့ၣ်တဖၣ်လၢဒိးအးလီၤသးလၢနစုပူၤ, မူလဲၤတၢ်လၢတၢ်ဘၣ်နသးဒီး ပဟံၣ်ဖိဃီဖိကမ့ၢ်ဟံၣ်ဃီလၢအဘၣ်ဆိၣ်ဂ့ၤ လၢတၢ်အိၣ်သးသ့ၣ်တဖၣ်အပူၤဒၣ်လဲာ်န့ၣ်ဒီး ပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ကဘၣ်ဘျုးလၢနဃုအဂီၢ်န့ၣ် မ့ၢ်ပတၢ်ဃ့ကညးနၤ, နကဆိၣ်ဂ့ၤက့ၤပဝဲပၢ်သ့ၣ်တဖၣ် တဂၤဒီးကိးဂၤဒဲးလၢပလီၢ်ပကျဲ ပသနၢၣ်ဒၣ်ပဝဲစ့ၢ်ကီးန့ၣ်တက့ၢ်. ပစံးဘျုးပၢ်ယွၤလီၤ. ပအိၣ်စ့ၢ်ကီးဒီးပပိာ်မုၣ်ကရၢပမိၢ်သ့ၣ်တဖၣ်လၢတနံၤဟံးန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, မၤဃံမၤလၤတၢ်ဘူၣ်တၢ်ဘါ, ဒီး ဆှၢပှၤလၢနခီၣ်ထံးမဲာ်ညါန့ၣ်လီၤ. ယွၤပကစၢ်ဆိၣ်ဂ့ၤက့ၤပမိၢ်သ့ၣ်တဖၣ်လီၤ. မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဂီၢ်လီၤ. လၢဟံၣ်ပူၤဃီပူၤ မ့ၢ်တၢ်မိၢ်မ့ၢ်တၢ်အလုၢ်ဒိၣ်ပှ့ၤဒိၣ်ကတၢၢ်လၢတၢ်ဒုးဒိၣ်ထီၣ်ဖိတၢ်ပၢဆှၢဟံၣ်ဃီလီၤ. ကစၢ်ဆိၣ်ဂ့ၤဘၣ်စ့ၢ်ကီးပမိၢ်သ့ၣ်တဖၣ်တဂၤဒီးကိးဂၤဒဲးလၢအလီၢ်အကျဲသနၢၣ်ဒၣ်ဝဲ, တၢ်အိၣ်မူသုးဘူးသးလၢယွၤအခီၣ်ထံးမဲာ်ညါ ကမ့ၢ်တၢ်အိၣ်ဖျါရှဲရှဲ, ဒီးကမ့ၢ်တၢ်လၢအမၤမံမၤမုာ်ပၢ်ယွၤအသး, ဒီးဟံၣ်ဃီကဘၣ်ဆိၣ်ဂ့ၤစ့ၢ်ကီးလၢမိၢ်သ့ၣ်တဖၣ်အဃိအဂီၢ် ဘါထုကဖၣ်စ့ၢ်ကီးန့ၣ်လီၤ. ပအိၣ်ဒီးပဖိပလံၤသူၣ်စၢ်သးဘီၣ် ဖိဒံဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. မုၢ်မဆါတနံၤ ဖိပလံၤသူၣ်စၢ်သးဘီၣ် 18 နံၣ်အဘျဲၣ်သ့ၣ်တဖၣ်ဘၣ်ယိၣ်တၢ်လၢအဂီၢ်, ဒီးခဲအံၤဒၣ်လဲာ်ဖိသၣ်ဆံးသ့ၣ်တဖၣ်ဟါမၢ်လီၤ. ပၢ်ဧၢ, ပထံပကီၢ်တၢ်အိၣ်သးအိၣ်တဒၢနမဲာ်ညါတသ့ဘၣ်. ဘၣ်ဆၣ်ဘါထုကဖၣ်ဆၢဂ့ၤဆၢဝါက့ၤပဖိသူၣ်စၢ်သးဘီၣ်မ့ၢ်ဂ့ၤ, ဖိဆံးသ့ၣ်တဖၣ်လၢနဟ့ၣ်န့ၢ်သါပှၤလၢမ့ၢ်ပတၢ်န့ၢ်သါလၢဟီၣ်ခိၣ် ဟ့ၣ်တန့ၢ်ဟ့ၣ်တသ့လၢမ့ၢ်တၢ်န့ၢ်သါလုၢ်ဒိၣ်ပှ့ၤဒိၣ်လၢဟဲလၢနအိၣ်အံၤ, ပပာ်ထီၣ်အီၤလၢနမဲာ်ညါန့ၣ်လီၤ. ပၢ်ဧၢ, ဆိၣ်ဂ့ၤက့ၤဖိပလံၤ ကိးဒံနီၢ်ဂၤဒဲးလၢအသးနံၣ်လါဒၣ်ဝဲ, ကဘၣ်ဘျုးလၢနၤ, ဒီးလၢအဝဲသ့ၣ်တဖၣ်အတၢ်အိၣ်မူအဃိ သုတကဲထီၣ် တၢ်မဲာ်ဆှးလၢမိၢ်ပၢ်အဂီၢ်ဒီးလၢ ယွၤအဂီၢ်တဂ့ၤ. မ့မ့ၢ်တခီအတၢ်အိၣ်မူကမ့ၢ်တၢ်အိၣ်မူလၢ ဒိးဘၣ်က့ၤတၢ်လၤကပီၤလၢနဃိ ကမ့ၢ်တၢ်အိၣ်မူလၢအမၤမံမၤမုာ်နသး, ဒီးကမ့ၢ်တၢ်အိၣ်မူလၢအမၤလၤကပီၤနၤ, ဒီးလၢအဝဲသ့ၣ်တဖၣ်အဃိန့ၣ်ဒီး ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ထံကီၢ်မ့ၢ်ဂ့ၤ, ကဘၣ်ဆိၣ်ဂ့ၤ, ဘါထုကဖၣ်ဆၢဂ့ၤဆၢဝါက့ၤဖိပလံၤသ့ၣ်တဖၣ်လီၤ. ကစၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. တၢ်ဘျုးလီၤပၢ်ဧၢ, ပအိၣ်ဒီးနကလုၢ်ကထါတၢ်မ့ၢ်တၢ်တီလၢတနံၤအံၤ အသီၣ်ထီၣ်လၢတကတီၢ်ဘၣ်တကတီၢ်လီၤ. ပဘါထုကဖၣ်ဆၢဂ့ၤဆၢဝါက့ၤ ပခိၣ်ပနၢ် လၢမုၢ်ဂီၤနၣ်ရံၣ် ဟ့ၣ်ခီဟ့ၣ်နီၤပှၤလၢနကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ပဝဲသရၣ်လုၢ်ဒိၣ်ဒ်မ့ၢ်လံာ်စီဆှံကၠိခိၣ်တဂၤအသိး ကစၢ်ကဆိၣ်ဂ့ၤအီၤလၢသးသမူအတၢ်လဲၤ, ဃုာ်ဒီးဟံၣ်ဖိဃီဖိ သးသမူတၢ်လဲၤလီၤ. တၢ်လဲၤခီဖျိဒ်ဒီး ဒ်ကစၢ်ဒၣ်ဝဲအတၢ်ဟ့ၣ်ခီဟ့ၣ်နီၤအသိးန့ၣ်ဒီး တၢ်လဲၤခီဖျိတမ့ၢ်တၢ်လၢအညီဘၣ်, ကီဒိၣ်မး တၢ်တၤသ့ၣ်တဖၣ်အိၣ်ပှၤတရံးအီၤ, မ့ၢ်ပှၤတဂၤလၢဟံးထီၣ်ဖီၣ်ထီၣ်နတၢ်ဖံးတၢ်မၤ ဒ်ကၠိခိၣ်တဂၤအသိးန့ၣ်ဒီး တၢ်ဆၢကတီၢ် လဲလိာ်အသးလီၤ. စးထီၣ်လၢ COVID ဘၣ်သုးကျဲၤတၢ်လၢတၢ်မၤလိမၤဒိးတကတီၢ်ဘၣ်တကတီၢ်, ဒ်န့ၣ်အသိး ပိာ်ထွဲထီၣ်အခံ လၢတၢ်ဂုာ်စိဂုာ်ကမီၤ, အဃိဒီး လၢတၢ်မၤလိအလီၢ်လၢလၢၢ်ဒိၣ်န့ၣ်ဒီး ကမၤလိတၢ်လၢမဲာ်သကိးမဲာ် တမ့ၢ်တၢ်လၢအညီဘၣ်. ကၠိဖိတနီၤဒ်အိၣ်လၢလၢၢ်ဒိၣ်ကစီဒီ, ကၠိသရၣ်သမါတနီၤအိၣ်လၢလၢၢ်ဒိၣ်ကစီဒီ, ဘၣ်ဆၣ်ဘၣ်မၤလိတၢ်လၢဆဲးကျိးန့ၣ်တီ အဃိဒီးပၢ်ဧၢ, ဆိၣ်ဂ့ၤဘၣ် ပဝဲသရၣ်တဂၤအံၤ လၢတၢ်သုးတၢ်ကျဲၤ တမံၤဘၣ်တမံၤအပူၤ ကစၢ်ကဆိၣ်ဂ့ၤအီၤ, ကစၢ်ကဒုးလၢထီၣ်ပှဲၤထီၣ်အီၤ, အဃိဒီးဟံၣ်ဖိဃီဖိလီၤ ပမၤမ့ၢ်လီၤ. အိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. မ့ၢ်ဟးလၢတၢ်ကိၢ်ကျါဒီးဘ့ၣ်ထီၣ်လါ, ဒီး ဆိုင်ကယ် မ့ၢ်တရူးဒီးကဖိထီၣ်, ဘၣ်လဲၤခီဖျိဒီး အယံာ်ပျါလ့ပဲနၤတခါအံၤ မ့ၢ်တၢ်ကီဒိၣ်မးလၢအဂီၢ်လီၤ. မ့ၢ်ပှၤအဲၣ်နတၢ်သးခုကစီၣ်ဒီး မ့ၢ်ပှၤစုကတုၤလၢနတၢ်မၤအပူၤ ဒီးနာ်ဝဲလၢနကမၤဘျါအီၤလီၤ. ပနာ်စ့ၢ်ကီးလၢနကမၤဘျါပမါမံၤလီၤ. ကစၢ်ဆိၣ်ဂ့ၤဒီး ကတဲာ်ကတီၤတၢ်ဆိၣ်ဂ့ၤလၢပမါမံၤအဂီၢ်, ဃုာ်ဒီးဖိမုၣ်ဆံးဖိခွါ 12 ဂၤအတၢ်ဒိၣ်ထီၣ်, ပဒိးပၢဒိးအသးလၢအီၤလၢနစုပူၤလီၤ. ဆိၣ်ဂ့ၤဘၣ်ဖိ 12 ဂၤစ့ၢ်ကီးတက့ၢ်. ဒီးပစံးဘျုးပၢ်ယွၤလီၤ. ပမါမံၤဒိၣ်နီၢ်ကစၢ်ဒၣ်ဝဲလီၤ. ပူၤကွံာ်လဲၤတုၤလၢ Canada လၢတနံၣ်ခံနံၣ်အကတီၢ်ပူၤ, ဘၣ်ဆၣ်သနာ်က့ ကစၢ်ဘျုးဖှိၣ်ဝဲက့ၤတုၤ အိၣ်သကိးဒီးဖိဒိၣ်စၢ်လံၤသ့ၣ် ပာ်လီၤသးလၢက့ၤထီၣ်ဆူလၢၢ်ဒိၣ်လီၤ. ကစၢ်ကတဲာ်ကတီၤတၢ်ဆိၣ်ဂ့ၤလၢအဂီၢ် မ့ၢ်မိၢ်လုၢ်ဒိၣ်ပှ့ၤဒိၣ်လၢ ယွၤအတၢ်သးခုကစီၣ်အတၢ်မၤလီၤ. ဆိၣ်ဂ့ၤက့ၤပမါမံၤ ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ အိၣ်ကၢအိၣ်ခိၣ်ဒ်လၢပဝဲဖိသိၣ်လံၤကျါ တၢ်အိၣ်မူတၢ်အဲၣ်တၢ်သးခုကစီၣ်အသးခံစးကလီၤဘၣ်လၢပလိၣ်ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးလီၤ. ဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါက့ၤ ပဝဲၢ်သရၣ်စိပှဲၤလီၤ. ဒီးကစၢ်ဒၣ်ဝဲ ခဲအံၤအိၣ်လၢတၢ်မၤလိမၤဒိးလီၤ. ဒီးစးလၢအလဲၤတုၤန့ၣ်ဒီး မၤလိမၤဒိးဘၣ်တၢ်ကစီဒီ, သနာ်က့ဒီးလၢပှၤထံပှၤကီၢ် မၤလိမၤဒိးတၢ်, ဘၣ်ဟ့ၣ်တၢ်ဆၢကတီၢ်, ဘၣ်ဟ့ၣ်တၢ်အပှ့ၤကလံၤအါမးလီၤ. ကစၢ်ဆိၣ်ဂ့ၤပဝဲၢ်သရၣ်, ဟ့ၣ်အီၤတၢ်ဂံၢ်တၢ်ဘါဒ်အတၢ်တိာ်တၢ်မုၢ်လၢ်အဖီတၢၣ်အသိး ကစၢ်ကမၤလၢမၤပှဲၤအီၤ. စံးဘျုးဘၣ်ယွၤလၢ ဖိမုၣ်ဖိခွါ, ဖိမုၣ် ဒီးအမါသးဘိဒၣ်လဲာ် လဲၤတုၤဘၣ်ဝဲဂ့ၤဂ့ၤဘၣ် အိၣ်ဒီးအတၢ်မၤလိမၤဒိးဒၣ်ဝဲအဃိဒီးတၢ်ဘျုးဒိၣ်မး, ပၢ်ယွၤကဆိၣ်ဂ့ၤဘၣ် ပမါမံၤဃုာ်ဒီးအပုၢ်ဒ့မုၣ်ဖိ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ယွၤအတၢ်ဆိၣ်ဂ့ၤကလုၢ်ဘၢအဝဲသ့ၣ်တဖၣ်, ဒီးလၢပှၤထံပှၤကီၢ်လၢတၢ်မၤလိမၤဒိးဒၣ်လဲာ်န့ၣ်ဒီး တမ့ၢ်ပှၤသ့ၣ်တဖၣ်လၢအိၣ်မံဆ့ၣ်မံခ့ဘၣ်, လၢပထံပကီၢ်အတၢ်လိၣ် လၢတၢ်သးခုကစီၣ်အတၢ်လိၣ်ဒၣ်လဲာ်, ဆီၣ်ထွဲမၤစၢၤသကိးပှၤလၢအမၤလိယွၤအကလုၢ်ကထါ, ဒီးလၢပှၤဘၣ်ကီဘၣ်ခဲလၢထံဒိၣ်အဆၢကတီၢ် ပှၤဘၣ်ကီဘၣ်ခဲလၢဟီၣ်ခိၣ်ဟူးဒၣ်လဲာ် အဝဲသ့ၣ်တဖၣ်သုးကျဲၤတၢ်, ဒီးပှၤလၢအမၤသကိးတၢ်ဒီးအဝဲသ့ၣ်တဖၣ်လၢတၢ်ယူာ်ဃီၤအစုတၢ်မၤအိၣ်ယွၤ မၤတီၢ်ယွၤကစၢ်ကဆိၣ်ဂ့ၤက့ၤ ခိၣ်ပနၢ်သ့ၣ်တဖၣ်တၢ်သုးတၢ်ကျဲၤခဲလၢာ်စ့ၢ်ကီးန့ၣ်တက့ၢ်. ပအိၣ်ဒီးပမိၢ်ဒိၣ် ဒီးပပၢ်ဒိၣ် လၢအိၣ်တ့ၢ်လၢလၢၢ်ဒိၣ်လီၤ. အဝဲသ့ၣ်တဖၣ်ဘၣ်အိၣ်လၢကျိသၣ်မလီၤချံသး ကစၢ်ကဆိၣ်ဂ့ၤ, အိၣ်လၢမံၤတုၢ်ပှၤတီလံ ယွၤကစၢ်ဆိၣ်ဂ့ၤစ့ၢ်ကီး အိၣ်ဆူၣ်ကအိၣ်ချ့ ကအိၣ်ဂံၢ်အိၣ်ဘါလၢပှဲၤ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပၢ်ဧၢ, တၢ်ဘျုးဒိၣ်မးလၢတနံၤအံၤပခိၣ်ပနၢ်သ့ၣ်တဖၣ် တၢ်ဟ့ၣ်ခီဟ့ၣ်နီၤတကတီၢ်ဘၣ်တကတီၢ်လီၤ. ဒ်န့ၣ်အသိး ပတၢ်မူလ့လၢတၢ်ဟ့ၣ်ခီဟ့ၣ်နီၤလၢမုၢ်ဆါနၣ်ရံၣ်စ့ၢ်ကီး ပစံးဘျုးပၢ်ယွၤ ကစၢ်ဆိၣ်ဂ့ၤ ကစၢ်ကသူအီၤအါန့ၢ်ဒိၣ်န့ၢ်ဒံးလီၤ. တၢ်လဲၤခီဖျိ တၢ်တိာ်တၢ်ပညိၣ်တၢ်ကွၢ်စိ ကစၢ်ကမၤလၢမၤပှဲၤန့ၣ် ဘါထုကဖၣ်ဆၢဂ့ၤဆၢဝါက့ၤဒီးဟံၣ်ဖိဃီဖိ ဒုၣ်ဒါဟ့ၣ်သါ ကစၢ်ဆိၣ်ဂ့ၤအီၤဒ်သးစၢ်တၢ်အိၣ်ဖှိၣ်သရၣ်တဂၤအသိး, ဒ်န့ၣ်အသိး ဖိမုၣ်ဖိခွါခံဂၤစ့ၢ်ကီး ကစၢ်ကဆိၣ်ဂ့ၤအဃိဒီး မိၢ်ပၢ်ခံခွါယာ်ဘၣ် ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ ဘါထုကဖၣ်ဆၢဂ့ၤဆၢဝါက့ၤလီၤ. စံးဘျုးပၢ်ယွၤဒိၣ်မး လၢပအိၣ်ဒီးပခရံာ်တၢ်အိၣ်ဖှိၣ်တဖုအံၤလီၤ. အိၣ်သူၣ်လီၤအသး ကတီၢ်အံၤ တၢ်လဲၤခီဖျိစးထီၣ်လၢအိၣ်သူၣ်လီၤအသး တၢ်ကီတၢ်ခဲအိၣ်ဝဲအါမး ဘၣ်ဆၣ်ပစံးဘျုးပၢ်ယွၤ လၢပအိၣ်ဒီးပခိၣ်ပနၢ်သ့ၣ်တဖၣ်လၢဆၢထၢၣ်လၢတၢ်မ့ၢ်တၢ်တီ ဆၢထၢၣ်လၢတၢ်ဂၢၢ်တၢ်ကျၢၤ တၢ်လဲၤခီဖျိတၢ်မၤတံာ်တာ်အိၣ်အါမး ဘၣ်ဆၣ်ကျဲးစၢးဝဲ အခီၣ်ထံးတၢ်လီၢ်တတီၤအံၤ အိၣ်ဒၣ်ဒ်အမ့ၢ်တၢ်ခဲကျါဒီး ဘူၣ်သကိးဘါသကိးယွၤဆၢကတီၢ်ဒၣ်လဲာ်လၢဒဲဖိအပူၤလီၤ. ခဲအံၤမ့ၢ်တၢ်လီၢ်တတီၤလၢပရၤလီၤဘၣ် ပၢ်ယွၤအကလုၢ်ကထါလၢဟီၣ်ခိၣ်ဒီတဖျၢၣ်ညါန့ၣ်ဒီး ပတဲသ့န့ၣ်လီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤ ပခိၣ်ပနၢ်လၢစိၤဆၢကတီၢ်ခဲအံၤလၢအတီခိၣ်ရိၣ်မဲသ့ၣ်တဖၣ် တဂၤဘၣ်တဂၤ ပၢ်ယွၤကဆိၣ်ဂ့ၤအီၤ ဒ်န့ၣ်အသိးပခိၣ်ပနၢ်လၢအလဲၤပူၤကွံာ်သ့ၣ်တဖၣ် အသးခံစးလၢတၢ်အဲၣ်တၢ်သးခုကစီၣ်, တၢ်အဲၣ်နတၢ်အိၣ်ဖှိၣ်တဖု, တၢ်အဲၣ်ဘၣ်က့ၤနပှၤဂီၢ်မုၢ်လၢဟဲအိၣ်ဟဲအိၣ်ဆိးလၢပသ့ၣ်တဖၣ် ကလီၤဘၣ်က့ၤလၢပဝဲသ့ၣ်တဖၣ်အလိၤ, ဘါထုကဖၣ်ဆၢဂ့ၤဆၢဝါက့ၤလီၤ. စိၤဆၢကတီၢ်ခဲအံၤ ပခိၣ်ပနၢ်လၢအိၣ်ဒီးမူဒံးဒီးမၤနတၢ်မၤသ့ၣ်တဖၣ် တဂၤလၢအလီၢ်ကျဲ ယွၤကစၢ်ဆိၣ်ဂ့ၤ, ပသ့ၣ်ညါလၢတနီၤအိၣ်လၢမ့ၢ်တုၤပှၤတီၤလံ, ကစၢ်ဆိၣ်ဂ့ၤကအိၣ်ဆူၣ်အိၣ်ချ့, အိၣ်ဂံၢ်အိၣ်ဘါအိၣ်ကၢအိၣ်ခိး တၢ်သုးတၢ်ကျဲၤတမံၤတဘၣ်တမံၤ ကစၢ်ကမၤလၢမၤပှဲၤန့ၢ်မးန့ၣ်တက့ၢ်. ဒ်န့ၣ်အသိး ပအိၣ်ဒီးပပၢ်သရၣ်ဒိၣ်လီၤ. မ့ၢ်ခ့ခါခိၣ်နၢ်လုၢ်ဒိၣ်ပှ့ၤဒိၣ်ဒီးဒိကွၢ်လိလၢပဂီၢ်ဒိၣ်မး, ပၢ်ယွၤကဆိၣ်ဂ့ၤအီၤ, ပၢ်ယွၤကသူအီၤအါန့ၢ်ဒိၣ်န့ၢ်ဒံးအလီၢ်, ဃုာ်ဒီးအတၢ်တိာ်အတၢ်ပညိၣ်တၢ်ကွၢ်စိသ့ၣ်တဖၣ်ဒ်အိၣ်အါမးလီၤ, လၢနဂီၢ်လဲၤလဲၤလီၤ. အဃိဒီးနကဆိၣ်ဂ့ၤ, နကဒုးလၢထီၣ်ပှဲၤထီၣ်ဘၣ်အတၢ်တိာ်တၢ်ပညိၣ်တၢ်ကွၢ်စိသ့ၣ်တဖၣ် ဒ်မ့ၢ်ပှၤကွၢ်သိအသိးလီၤ. သိဒုးအိၣ်အကလုာ်ကလုာ်လီၤ. သိတနီၤဒုးဝါကဖီကပုာ်လုာ်ကပာ်လၢ်လီၤ. ဘၣ်ဆၣ်သိတနီၤအိၣ်အပာ်ကၢ်, သိတနီၤအသူ, သိတနီၤအကွီလီၤ, သိဒုးအိၣ်အကလုာ်ကလုာ်. အဃိဒီးပၢ်ဧၢ, လၢတၢ်လုၢ်အီၣ်လုၢ်အီနသိ, လၢတၢ်ပၢဆှၢနသိမူမၤအဂ့ၤကတၢၢ်လီၤ. သိဒုဒီး ဒ်ပတဲတ့ၢ်အသိးလီၤ. သိအိၣ်လၢအဒိကနၣ်တၢ်အိၣ်, အတဒိကနၣ်တၢ်အိၣ်ဒီးတဘျီတခီၣ် ကအိၣ်လၢတၢ်သူၣ်လီၤဘှံးသးလီၤတီၤလီၤ. ပၢ်ယွၤကဟ့ၣ်ဂံၢ်ဟ့ၣ်ဘါဘၣ်ပဝဲသရၣ်ဒိၣ်, ပၢ်ယွၤကသူအီၤလီၤလိၢ်လီၤလးအါန့ၢ်ဒိၣ်န့ၢ်ဒံးအလီၢ်, တုၤဒၣ်လဲာ်သိခဲလၢာ်မ့ၢ်ဂ့ၤဒီး သိလၢကဟဲအသီသ့ၣ်တဖၣ် ကမ့ၢ်သိလၢအဝါကဆှီဒီးကပုာ်လုာ်ကပာ်လၢ်လၢနခီၣ်ထံးမဲာ်ညါ ပဃ့ကညးနၤန့ၣ်လီၤ. ဆိၣ်ဂ့ၤက့ၤ နတၢ်အိၣ်ဖှိၣ်တဖုအံၤ, နသိတဖုအံၤစ့ၢ်ကီး ထူထူတီၤတီၤန့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါက့ၤလီၤ. စံးဘျုးပၢ်ယွၤလီၤ. ပပၢ်သရၣ်ဒိၣ် အိၣ်ဒီးဟံၣ်ဖိဃီဖိ ဒူၣ်ဖိထၢဖိလီၤ. ပဝဲၢ်မုၣ်သရၣ်မုၣ် မ့ၢ်မိၢ်တဂၤ, မ့ၢ်ဟံၣ်ခိၣ်မုၣ်တဂၤ, မ့ၢ်ပှၤလၢအပၢတၢ်သုးကျဲၤတၢ်ဂ့ၤဒိၣ်မး ကစၢ်ဆိၣ်ဂ့ၤအီၤ, သူအီၤလီၤလိၢ်လီၤလးလၢနတၢ်သးခုကစီၣ်တၢ်မၤ, လၢတၢ်လဲၤသကိးဒီး ဝဲၢ်သရၣ်ဒိၣ်လၢတၢ်သးခုကစီၣ်အတၢ်မၤလၢဘီမုၢ်တၢ်သးခုကစီၣ်အတၢ်လဲၤန့ၣ်ဒီး လဲၤသကိးထွဲဘၣ်ထွဲဘၣ်မူမၤတ့ၢ်အဂ့ၤကတၢၢ် ကစၢ်ဆိၣ်ဂ့ၤအါန့ၢ်ဒိၣ်န့ၢ်ဒံးအလီၢ်, တကပၤလၢဟံၣ်ဖိဃီဖိဘၣ် တကွၢ်တၢ်ဖိမုၣ်ဖိခွါစံးလီၤ. ကစၢ်ဆိၣ်ဂ့ၤအီၤ, ကစၢ်ကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဖိမုၣ်ဖိခွါခံဂၤဒ်ဒီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒ်န့ၣ်အသးဖိခွါဖိလီၤ. အိၣ်ဒီးတၢ်ဂံၢ်စၢ်ဘါစၢ်ဘၣ်အီဒံးဒၣ်ကသံလီၤ. ကစၢ်ကတ့ၢ်ထီၣ်တၢ်လီၤလိၢ်လီၤလး ကစၢ်ကမၤဘျါက့ၤန့ၣ် တၢ်ဆူးတၢ်ဆါလၢအမၤတံာ်တာ်ဖိခွါဖိသ့ၣ်တဖၣ်ဒီး ကစၢ်ကဟ့ၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးတက့ၢ်. ဘါထုကဖၣ်ဆၢဂ့ၤဆၢဝါက့ၤ စ့ၢ်ကီးဒ်မိၢ်ပၢ်ခံခီယၢ်ဘးလီၤ. လၢယွၤအတၢ်သးခုကစီၣ်အတၢ်မၤ တဂၤလၢအလီၢ်အကျဲသနၢၣ်ဒၣ်ဝဲ အိၣ်တၢ်ဆိးတၢ်လီၢ် ယွၤကစၢ်ဆိၣ်ဂ့ၤဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ဃုာ်ဒီးဒီပုၢ်ဒီဝဲၢ်ခံခီယၢ်ဘးကဘၣ်ဘျုးလၢယွၤ ဘါထုကဖၣ်ဆၢဂ့ၤဆၢဝါက့ၤလီၤ. ပဘါထုကဖၣ်ဆၢဂ့ၤဆၢဝါက့ၤ ခရံာ်တၢ်အိၣ်ဖှိၣ်တဖုအံၤ ပအိၣ်ဒီးပဖိၣ်စၢၤသ့ၣ်တဖၣ်လီၤ. တနီၤအိၣ်လၢသ့ၣ်ပှၢ်တၢ်ဖံးတၢ်မၤ, တနီၤအိၣ်လၢဆှီၣ်ကရၢၢ်တၢ်ဖံးတၢ်မၤ, ကဘၣ်ဘျုးလၢယွၤ လၢတၢ်အိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤအပူၤ ပၢ်ယွၤကဆိၣ်ဂ့ၤအီၤထူထူတီတီန့ၣ်တက့ၢ်. ပစံးဘျုးပၢ်ယွၤလီၤ. ခရံာ်တၢ်အိၣ်ဖှိၣ်တဖုအံၤ ပအိၣ်ဒီးပခိၣ်ပနၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢတၢ်လုၢ်အီၣ်နီၢ်ခိသးသမူအကျိၤအကျဲတဒ်သိးဘၣ်. တနီၤလၢတၢ်ဆါတၢ်ပှ့ၤ, တနီၤလၢတၢ်သိၣ်လိမၤယုၤ, တနီၤလၢတၢ်လဲၤတၢ်က့ၤ ဃူဖံးဃူမၤလၢထံဂုၤကီၢ်ဂၤ, တနီၤလၢသ့ၣ်ပှၢ်တၢ်မၤ, တနီၤလၢတၢ်ဖဲးခုးဖဲးသ့ၣ်, တနီၤလၢဆှီၣ်ကရၢၢ်, တနီၤလၢတၢ်ထူစံာ်မၤဝဲန့ၣ်လီၤ. တၢ်လုၢ်အီၣ်နီၢ်ခိအသးသမူမ့ၢ်တဒ်သိးလိာ်သးဘၣ်ဆၣ် တၢ်ဆိၣ်ဂ့ၤတမံၤဃီလၢယွၤပပၢ်စီဆှံန့ၣ်ဒီး အဝဲသ့ၣ်ပဒိးန့ၢ်ဘၣ်လၢလၢပှဲၤပှဲၤ ဘါထုကဖၣ်ဆၢဂ့ၤဆၢဝါက့ၤလီၤ. ဆၣ်ဖိကီၢ်ဖိလၢအသူဝဲ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ပူၤဖျဲးဒီးတၢ်ဆူးတၢ်ဆါက့ၤအီၤကလုာ်မုၢ် စဲးဖီကဟၣ်လၢအသူဝဲ ကပူၤလၢတၢ်ဟးဂူာ်ဟးဂီၤ, ပှၤမၤသကိးတၢ်ကိးဂၤဒဲး ကမၤသကိးတၢ်လၢတၢ်အဲၣ်တၢ်ကွံ ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ပၢ်ဧၢ, တၢ်ဘျုးဒိၣ်မးလီၤ. စံးဘျုးပၢ်ယွၤဒိၣ်မး လၢပခရံာ်တၢ်အိၣ်ဖှိၣ်တဖု ပအိၣ်စ့ၢ်ကီးဒီးတၢ်မၤလီၤသ့ၣ်တဖၣ် လၢပကဒုးဒိၣ်ထီၣ်ထီထီၣ်နဘီမုၢ်တၢ်သးခုကစီၣ်တၢ်မၤန့ၣ်လီၤ. ဘၣ်ဆၣ်လၢထံကီၢ်တၢ်အိၣ်သးအဃိဒီး ပတၢ်ဘၣ်ထွဲတူၢ်လိာ်သးလၢတၢ်လီၢ်ခံတီၤဒ်ဒီး မတၤန့ၣ်ဒီးအိၣ်ပတုာ်ဝဲ, ဘၣ်ဆၣ်သနာ်က့ဒီး မ့မ့ၢ်လၢတၢ်ထုကဖၣ်ဒီးပမၤသပှၢ်ပှၢ်, ဒီးဒ်န့ၣ်အသိးလၢတၢ်မၤဘူၣ်မၤတီၢ်မ့ၢ်ဂ့ၤ လၢတၢ်တူၢ်ဘၣ်ထွဲလၢမဲာ်သကိးမ့ၢ်တတုၤဘၣ်ဆၣ်သနာ်က့ဒီး ပစံးဘျုးပၢ်ယွၤလၢပမၤသကိးဘၣ်နတၢ်သးခုကစီၣ်တၢ်မၤအဃိတၢ်ဘျုးလီၤ. ဆိၣ်ဂ့ၤက့ၤ ပတၢ်မၤလီၤလၢယခံထီၣ်အံၤ ကမူထီၣ်ဂဲၤထီၣ်ဒိၣ်ထီၣ်ထီထီၣ်အဂ့ၢ်ဒ်လဲၣ်မ့ၢ်နတၢ်လီၤ. နကသူအီၤလီၤလိၢ်လီၤလးလၢနတၢ်သးခုကစီၣ်တၢ်မၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးခဲအံၤတၢ်မၤလီၤသီသံၣ်ဘှဲတတီၤလီၤ. နွံယၤထီၣ်ပကစးထီၣ် တီၤဘျီတၢ်ရဲၣ်တၢ်ကျဲၤလီၤ. သရၣ်မံၤလၢဟ့ၣ်လီၤအသး ဃုာ်ဒီးဟံၣ်ဖိဃီဖိ ယွၤပကစၢ်ဆိၣ်ဂ့ၤကဘၣ်ဘျုးလၢယွၤ, ဒီးပှၤကထံၣ်နၤလၢတၢ်မၤလီၤတတီၤအံၤ, ပှၤကထံၣ်နတၢ်ကပီၤ ပှၤကထံၣ်နတၢ်အံၤကီၢ်က့ၤ ပၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤထူထူတီတီလၢတၢ်မၤလီၤတတီၤအံၤ, ပကပူၤဖျဲးဒီးတၢ်ကွၢ်ဟုၣ်ကွၢ်စူၣ်, ပကပူၤဖျဲးဒီးတၢ်မၤတံာ်တာ်က့ၤ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒ်ပလူၤသီဖီဒ်တၢ်မၤလီၤလီၤ. ပခိၣ်ပနၢ်လၢတီခိၣ်ရိၣ်မဲဖံထူ, ဒီးမၤအံၤခုၣ် ဃုာ်ဒီးပှၤမၤသကိးတၢ်ကိးဂၤဒဲး ယွၤပကစၢ်ဆိၣ်ဂ့ၤ ကအိၣ်ဆူၣ်အိၣ်ချ့အိၣ်ဂံၢ်ဘါ အိၣ်လၢမ့ၣ်အူကပၤလီၤဘှံးလီၤတီၤဒိၣ်မး, ဘၣ်ဆၣ်တမ့ၢ်ပှၤသ့ၣ်တဖၣ်လၢကအုကစွါဘၣ် ထီဘိပှဲၤဒီးတၢ်သးခုတၢ်သးဖှံ, ဃုာ်ဒီးပၢ်ယွၤကဆိၣ်ဂ့ၤက့ၤ ပခိၣ်ပနၢ်သ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးဆူၣ်ချ့ဝဲၤကျိၤကစၢ်ဆိၣ်ဂ့ၤက့ၤ ပညါတိလၢတၢ်တီခိၣ်ရိၣ်မဲ, တၢ်သုးတၢ်ကျဲၤကစၢ်ဆိၣ်ဂ့ၤအီၤ, ဒ်န့ၣ်အသိးပအိၣ်စ့ၢ်ကီးဒီး ပတံၤသးလၢမၤသကိးတၢ်, ပၢ်ယွၤကတဲာ်ကတီၤတၢ်ဆိၣ်ဂ့ၤတက့ၢ်. ခဲပအိၣ်ဒီးပသိလ့ၣ်တခိၣ်လီၤ. ဘၣ်ဆၣ်သနာ်က့ ခီဖျိလၢထံကီၢ်ခိၣ်နၢ်တဖုအံၤ လၢအဂုာ်စိဂုာ်ကမီၤတဖု ထုးထီၣ်အတၢ်သိၣ်တၢ်သီသ့ၣ်တဖၣ် လၢအမၤကီမၤခဲက့ၤထံဖိကီၢ်ဖိထီၣ်အကလုာ်ကလုာ်အဃိဒီး ပသိလ့ၣ်တခိၣ် ပကလဲၤတၢ်က့ၤတၢ်တမ့ၢ်တၢ်လၢအညီလၢၤဘၣ်. အဃိဒီးပၢ်ဧၢ, တၢ်မၤကွၢ်တခါအံၤန့ၣ်ဒီး တနံၤအံၤပမၤလိဘၣ်အက့ၢ်အဂီၤဒ်လၢပှဲၤလီၤ. အဃိဒီးပကအိၣ်ခိးလၢတၢ်ဝံသးစူၤ မုၢ်တနံၤကစၢ်ကဒုးတၢ်လၢပဂီၢ်, ဒီးတၢ်တဖုတကရၢအံၤအဘီအမုၢ်န့ၣ်ဒီး တမ့ၢ်တၢ်အဂၢၢ်အကျၢၤဘၣ်, ကလီၤမၢ်သပှၢ်ကတၢၢ်ပနၢ်လီၤ. အဃိဒီး ပဃ့လၢပၢ်ယွၤကတဲာ်ကတီၤက့ၤ လၢတၢ်အိၣ်ဆူၣ်အိၣ်ချ့ဝဲၤကျိၤအံၤအတၢ်လဲၤတၢ်က့ၤ တၢ်တြီမၤတံာ်တာ်သ့ၣ်တဖၣ် ပကထူၣ်ဖျဲးထီၣ်လၢအဆိအချ့, ပဃ့ကညးပၢ်ယွၤလီၤ. ကစၢ်ကတဲာ်ကတီၤတက့ၢ်. ဘါထုကဖၣ်ဆၢဂ့ၤဆၢဝါက့ၤ ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ပှၤဘၣ်ဆူးဘၣ်ဆါအိၣ်အကလုာ်ကလုာ်လီၤ. တနီၤလၢသူၣ်တၢ်ဆါ, တနီၤလၢသးတၢ်ဆါ, တနီၤလၢခိၣ်နူာ်အတၢ်ဆါ, တနီၤလၢမဲာ်ချံတၢ်ဆါ, တနီၤလၢဃံကွဲတၢ်ဆါ, တနီၤလၢတၢ်အချံသ့ၣ်တဖၣ်, ပၢ်ယွၤကတဲာ်ကတီၤ မၤဘူၣ်မၤဘျါက့ၤ ဒုးအိၣ်ဆူၣ်အိၣ်ချ့ထီၣ်က့ၤ ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပစံးဘျုးပၢ်ယွၤဒိၣ်မးလီၤ. ဖဲအိၣ်လၢတၢ်လီၢ်တတီၤအံၤ ပဝဲလၢဖဲအိၣ်ကဒုသ့ၣ်တဖၣ် ယွၤအတၢ်ဆိၣ်ဂ့ၤလီၤ. ပတမၤဘၣ်တၢ်ပဲာ်ပဲာ်ပါပါဘၣ်, ဘၣ်ဆၣ်ပအီၣ်ဘၣ်အီဘၣ်လၢလၢပှဲၤပှဲၤလၢအကတီၢ်ဒီးအကတီၢ်လီၤ. အဝဲအံၤတမ့ၢ်လၢပကဟိဘၣ်, မ့ၢ်ဒၣ်လၢပၢ်ယွၤအဃိ, မ့ၢ်ဒၣ်လၢတၢ်အဲၣ်ပၢ်ယွၤအဃိ, မ့ၢ်ဒၣ်လၢ နတၢ်အိၣ်ဖှိၣ်တဖုအတၢ်သုးတၢ်ကျဲၤအဃိဒီး နကဆိၣ်ဂ့ၤနတၢ်အိၣ်ဖှိၣ်တဖု ဃုာ်ဒီးပှၤလၢယူာ်ဃီၤစုတၢ်မၤဘူၣ်မၤတီၢ်သးအိၣ်ပှၤကိးဂၤဒဲး, တၢ်လၢအလီၤဖျဲၣ်လီၤအဃိဒီးအဝဲသ့ၣ်တဖၣ် နကသးအိၣ်ဒီးမၤပှဲၤက့ၤ အစး 30, 60, 100 ဘါထုကဖၣ်ဆၢဂ့ၤဆၢဝါက့ၤ အဒိၣ်ကတၢၢ် အဝဲသ့ၣ်အတၢ်အိၣ်မူ နကပၢၤအီၤဒီးကဘၣ်ဘျုးလၢနၤ ကမူလၢတၢ်ဘၣ်နသးန့ၣ်ဒိၣ်န့ၣ် ဘါထုကဖၣ်ဆၢဂ့ၤဆၢဝါက့ၤလီၤ. တနီၤလၢထံလီၢ်ကီၢ်ပူၤ, တနီၤလၢထံဂုၤကီၢ်ဂၤ, တနီၤလၢထံသၢဘ့ၣ်ကီၢ်သၢဘ့ၣ် လၢအလီၢ်အကျဲဒၣ်ဝဲ ကဘၣ်ဘျုးလၢယွၤ ဘါထုကဖၣ်ဆၢဂ့ၤဆၢဝါက့ၤလီၤ. ပၢ်ဧၢ တၢ်ဘျုးဒိၣ်မးလၢတနံၤအံၤ ပတၢ်အိၣ်မူအဃိလီၤ. နပၢၤပှၤ နဆှၢပှၤတုၤလၢကတီၢ်နၣ်ရံၣ်အံၤ ပတလီၤဘှံးလီၤတီၤနီတဂၤဘၣ်. ပအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ကိးဒ်နီၢ်ဂၤဒဲးလီၤ. ဘၣ်ဆၣ်ဒ်ပမ့ၢ်ဟီၣ်ခိၣ်အသိးဒီး တၢ်ဖံးတၢ်ညၣ်အဂံၢ်အဘါစၢ်အိၣ်ဝဲ, သနာ်က့ဒီး နကလုၢ်ကထါတၢ်မ့ၢ်တၢ်တီတနံၤအံၤမၤပှဲၤပှၤဒိၣ်မးလီၤ. ကမၤဆူၣ်ထီၣ်ပှၤန့ၣ်ဒိၣ်န့ၢ်ဒံးဧါလီၤ. တၢ်ဆၢကတီၢ်လၢအအိၣ်လီၤတဲာ် လၢတနံၤအံၤတကတီၢ်ဘၣ်တကတီၢ်တုၤလၢတၢ်ပာ်စီဆှံသးတၢ်ဘါ ကမ့ၢ်တၢ်လၢအကြၢးဒီးနၤဒီးမၤပှဲၤက့ၤပှၤ ဒီးနသးစီဆှံစ့ၢ်ကီးန့ၣ်တက့ၢ်. ပနၣ်ရံၣ်ဆၢကတီၢ်လၢအိၣ်လီၤတဲာ် ပာ်အီၤလီၤလၢပၢ်ယွၤအစုပူၤ, ဒ်န့ၣ်အသိးကတီၢ်နၣ်ရံၣ်တၢ်လၢပဃ့ပၢ်ယွၤ, ပဘိးဘၣ်သ့ၣ်ညါပၢ်ယွၤတမံၤဘၣ်တမံၤ လၢအအိၣ်လီၤတဲာ်သ့ၣ်တဖၣ်, ပၢ်ဧၢ နကမၤလၢမၤပှဲၤန့ၢ်ဘၣ်ပှၤ, ဒ်န့ၣ်အသိးတၢ်လၢပဃ့ထီၣ်လၢကတီၢ်နၣ်ရံၣ်အံၤသ့ၣ်တဖၣ်စ့ၢ်ကီး ကမ့ၢ်တၢ်လၢအဘၣ်နသးအဂီၢ်မၤစၢၤပှၤတက့ၢ်. ပတၢ်အဂ့ၤတအိၣ်ဘၣ် ပဃ့ပၢ်ယွၤ, ပစံးဘျုးပၢ်ယွၤ, ခဲလၢာ်န့ၣ် ပဒိးသန့ၤဒၣ်သးလၢ ပခိၣ်သးဘိယ့ၣ်ၡူးခရံာ်အမံၤလီၤ. ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး ဒီးမၤပှဲၤပသး, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပဝဲပှၤသရၣ်စၢ်စံးလၢဘါထုကဖၣ်န့ၢ်တၢ်လၢလၢပှဲၤပှဲၤ, ဒီးပဝဲပၢ်သ့ၣ်တဖၣ်လၢအမၤသကိးတၢ်ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢ ဘူၣ်သကိးဘါသကိးတၢ်, ပစံးဘျုးဆၢဂ့ၤဆၢဝါကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ခဲအံၤန့ၣ်န့ၣ် လၢဆူမဲာ်ညါတၢ်ရဲၣ်တၢ်ကျဲၤအဂီၢ်န့ၣ် ပဟ့ၣ်လီၤက့ၤဝဲဒၣ်တၢ်ဆၢကတီၢ် လၢပှၤပၢၤလီၢ်ဆ့ၣ်နီၤစုပူၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပပၢ်ကိးဒံနီၢ်ဂၤဒဲး လၢမၤသကိးတၢ် လၢမုၢ်ထူၣ်အတၢ်ဘူၣ်တၢ်ဘါအဆၢကတီၢ်အံၤ, ဒီးပစံးဘျုးဘၣ်စ့ၢ်ကီး တနံၤညါအံၤ ပှၤလၢအမၤသကိးတၢ် လၢတၢ်ဘူၣ်တၢ်ဘါလၢမုၢ်ထူၣ်အဆၢကတီၢ်အံၤ ကိးဒံနီၢ်ဂၤဒဲး ပပုၢ်လၢအဒ့တၢ်, ဒီးပှၤမၤသကိးတၢ်ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးတကတီၢ်နၣ်ရံၣ်အံၤ ပကလဲၤကဒီးဆူတၢ်ထုကဖၣ်အသီတယုၢ်, ဒီးတၢ်ထုကဖၣ်တယုၢ်အံၤန့ၣ်ဒီး ကမ့ၢ်ဝဲဒၣ်လီၤလီၤဆီဆီ လၢသူၣ်ဘီၣ်သးစၢ် လၢကျဲးစၢးကရၢဖိသ့ၣ်တဖၣ်အဂီၢ်, ဒီးပကသ့ၣ်နီၣ်လီၤလီၤဆီဆီ သူၣ်ဘီၣ်သးစၢ်သ့ၣ်တဖၣ် တၢ်အိၣ်မူဆူညါလၢကဘၣ်လဲၤတၢ်, တုၤတမ့ၢ်ကီးပှၤသ့ၣ်တဖၣ် လၢလဲၤတၢ်ဒ်အတၢ်နာ် အတၢ်ကူၣ်ဘၣ်ကူၣ်သ့ဒီးအတၢ်ထံၣ်တဂ့ၤ. ကမ့ၢ်ပှၤသ့ၣ်တဖၣ် လၢလုၢ်ကစၢ်ယွၤအသး, ကမ့ၢ်ပှၤသ့ၣ်တဖၣ်လၢမူလၢတၢ်မၤန့ၢ်ကစၢ်ယွၤလၢအတၢ်အိၣ်မူပူၤအဂီၢ်, ပလိၣ်ဘၣ်တၢ်ထုကဖၣ်န့ၣ်လီၤ. ဒီးမဟါက ပှၤသးစၢ်တဂၤ ယထံၣ်အီၤဒီး ယသူကွၢ် အမိၢ်အပၢ်စ့ၢ်ကီးအိၣ်ပဆ့ၣ်နီၤကတိၤဒီး အကၠိဒုးဝံၤလံ, ဘၣ်ဆၣ် ကဘၣ်ဆဲးထီၣ်ကၠိ လၢပတဲလၢဖၠၣ်စိမိၤ မ့တမ့ၢ်ဘၣ်ဒီး college ကဘၣ်ဆဲးထီၣ်ဝဲဖဲလဲၣ် ကဘၣ်မၤတၢ်မနုၤလဲၣ်န့ၣ် တသ့ၣ်ညါဝဲဘၣ်. မ့ၢ်ပှၤတဂၤလၢအဖျဲးတဂၤလီၤ. ဘၣ်ဆၣ် ကဘၣ်ဆဲးထီၣ်တၢ်မနုၤလဲၣ် ကဘၣ်ဆဲးမၤတၢ်မနုၤလဲၣ် တသ့ၣ်ညါဝဲဘၣ်. အဃိဒီး တဘျီဘျီ ပသ့ၣ်ညါဘၣ်လၢဖိသးစၢ်သ့ၣ်တဖၣ် လၢဒ်န့ၣ်အသိးသ့ၣ်တဖၣ်အိၣ်ဝဲဒၣ် ကဘၣ်ဆဲးမၤလိတၢ်ဒ်လဲၣ် ကဘၣ်မၤတၢ်မနုၤလဲၣ်န့ၣ် တသ့ၣ်ညါဝဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်. အဃိဒီးပလိၣ်ဘၣ်တၢ်ထုကဖၣ်လၢကစၢ်ကဒုးနၢ်ပၢၢ်အဝဲသ့ၣ်တဖၣ်, ဒီးကစၢ်ကကတဲာ်ကတီၤန့ၢ်အဝဲသ့ၣ် ကစၢ်အီၣ်ထီၣ်န့ၢ်တၢ်ဆိၣ်ဂ့ၤအကျဲ လၢဖိသးစၢ်သ့ၣ်တဖၣ်လၢကမၤလိတၢ်ဆူညါအဂီၢ်, ဒီးပှၤလၢအိၣ်ဒီးတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ပသ့ၣ်နီၣ်ဘၣ်အဝဲသ့ၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. တနံၤညါအံၤလၢသူၣ်ဘီၣ်သးစၢ်အဂီၢ်န့ၣ်ဒီး ပဃ့ကညးဘၣ်လၢပညါဒါ အဝဲဒၣ်ကဘါထုကဖၣ်ဆၢဂ့ၤဆၢဝါက့ၤ ဖိသူၣ်ဘီၣ်သးစၢ်သ့ၣ်တဖၣ်လီၤ. ကစၢ်ယွၤက့ၤထွဲကွၢ်ထွဲဒီးကစိာ်ဆှၢအဝဲသ့ၣ်တဖၣ် လၢအသးသမူအတၢ်လဲၤအပူၤလီၤ. တၢ်ကစီၣ်သ့ၣ်တဖၣ်မ့ၢ်ဟူထီၣ်သါလီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပမၤတၢ်မနုၤမးတန့ၢ်ဘၣ်. ပမၤန့ၢ်ဒုးမ့ၢ်ထဲတခါလၢအမ့ၢ်ဝဲဒၣ် တၢ်ဒိးအးလီၤက့ၤပဖိသူၣ်ဘီၣ်သးစၢ်သ့ၣ်တဖၣ်ဆူကစၢ်ယွၤအစုပူၤန့ၣ်လီၤ. အဃိဒီး တကတီၢ်နၣ်ရံၣ်ခဲအံၤလီၤလီၤဆီဆီလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ် တၢ်ထုကဖၣ်တယုၢ်အဂီၢ်န့ၣ်ဒီး ဃ့ကညးဘၣ်လၢပညါဒါ အဝဲဒၣ်ကဘါထုကဖၣ် ဒီးဆၢဂ့ၤဆၢဝါ ဒီးဒိးအးလီၤက့ၤ ဆူကစၢ်ယွၤအစုပူၤန့ၣ်လီၤ. ဒီးတချုးလၢပလဲၤဒ်လၢတၢ်ထုကဖၣ်ဒံးဘၣ်န့ၣ်ဒီး ပကသးဝံၣ်သကိး တၢ်သးဝံၣ် ထါသးဝံၣ်တယုၢ်န့ၣ်လီၤ. ပကသးဝံၣ်ထါသးဝံၣ်တယုၢ်ဝံၤအလီၢ်ခံဒီး လၢတၢ်သးတဖျၢၣ်ဃီ ပကဘါထုကဖၣ် ဒီးဆၢဂ့ၤဆၢဝါက့ၤ ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် လၢတၢ်ထုကဖၣ်ဆၢဂ့ၤန့ၣ်တက့ၢ်. ပကသးဝံၣ်သကိးထါအသီ နီၣ်ဂံၢ် 24, ထါအသီနီၣ်ဂံၢ် 24, ဘါထုကဖၣ်အကတီၢ်, ဃ့ဘါထုကဖၣ်လၢဂီၤဂီၤ, ဘါကဒီးမုၢ်ထူၣ်အခါ, ဃုယွၤထံးန့ၢ်လၢမုၢ်ဟါလီၤ, သ့ၣ်နီၣ်က့ၤယွၤလၢမုၢ်နၤ, ပာ်စီဆှံနသူၣ်နသးဒီး သးကွံဟီၣ်ခိၣ်တၢ်တဂ့ၤ, လဲၤတဒၢဆူၣ်လီၤနခိၣ်ဒီး ဃ့ဘါထုကဖၣ်တက့ၢ်. အဝဲဒၣ်သၢဆၢ, ပကသးဝံၣ်သကိးကိးဆၢဒဲး ပကဆ့ၣ်နီၤဒီးသးဝံၣ်သကိး လၢပကပာ်ဖှိၣ်ထီၣ်က့ၤပသးလၢတၢ်ဟ့ၣ်လီၤအးလီၤက့ၤ ပတၢ်ဆၢကတီၢ် နီၢ်ခိနီၢ်သးခဲလၢာ်ဆူတၢ်ထုကဖၣ်အကတီၢ်အဂီၢ်န့ၣ်တက့ၢ်. ဃ့ဘါထုကဖၣ်လၢဂီၤဂီၤ, ဘါကဒီးမုၢ်ထူၣ်အခါ, ဃုယွၤထံးန့ၢ်လၢမုၢ်ဟါလီၤ, သ့ၣ်နီၣ်က့ၤယွၤလၢမုၢ်နၤ, ပာ်စီဆှံနသူၣ်နသးဒီး သးကွံဟီၣ်ခိၣ်တၢ်တဂ့ၤ, လဲၤတဒၢဆူၣ်လီၤနခိၣ်ဒီး ဃ့ဘါထုကဖၣ်တက့ၢ်. သ့ၣ်နီၣ်ထီၣ်နဘူးနတံၢ်ဒီး ပှၤအဲၣ်နၤခဲလၢာ်ခဲဆ့, သ့ၣ်နီၣ်ထီၣ်နဒုၣ်နဒါဒီး ဃ့တၢ်လၢအဂီၢ်တက့ၢ်. လၢပှၤဂီၢ်နဘၣ်တၢ်ဝံၤနီၣ်, ဃ့တၢ်လၢနဂီၢ်တက့ၢ်. ကွံာ်ဘၣ်ယ့ၣ်ၡူးမ့ၢ်သတးဒီး ဃ့တၢ်လၢတၢ်နါတက့ၢ်. လဲၤတဒၢန့ၣ်မ့ၢ်တချုးဘၣ်, မ့ၢ်အိၣ်လၢပှၤဂၤအသိး, ပာ်နသးလၢယွၤသပှၢ်ပှၢ်, ဃ့တၢ်လၢနသးထီဘိ, လၢတၢ်ဘျုးအဂၤအဖီခိၣ်, ဒိၣ်ကတၢၢ်န့ၣ်မ့ၢ်တၢ်အံၤ, လၢအဒုးဃ့ပှၤအဘျုးအဖှိၣ်, ဒုးတီလီၤပှၤလၢအထံၣ်. ပဃ့ဘါထုကဖၣ်, အိၣ်လၢမူခိၣ်သ့တၢ်လၢပၢ်မူစီဆှံယွၤပကစၢ်သးဘိဧၢ, ပစံးဘျုးစံးဖှိၣ်စံးထီၣ်ပတြၢၤနၤ ဒိၣ်မးလီၤ. မ့ၢ်ဂ့ၢ်ဒ်လဲၣ် နအိၣ်ဒီးပှၤနဆိၣ်ဂ့ၤပှၤ ပတၢ်အိၣ်မူလၢပလဲၤခီဖျိအီၤသ့ၣ်တဖၣ် ပသ့ၣ်ညါလၢပလဲၤဒၣ်ပတၢ်တသ့ဘၣ်, နဆှၢပှၤလၢနစုစီဆှံ တနံၤဘၣ်တနံၤ တသီဘၣ်တသီ ပလဲၤခီဖျိဘၣ်အီၤ ဒီးပစံးဘျုးကစၢ်တၢ်ဘျုးဒိၣ်မးန့ၣ်လီၤ. ဒီးဘူးကတၢၢ်မဆါတနံၤအံၤ ဒ်ကစၢ်ဟ့ၣ်ပှၤတၢ်ခွဲးတၢ်ယာ် ဒီးပဝဲဒၣ်ခရံာ်တၢ်အိၣ်ဖှိၣ် အိၣ်ဒီးတၢ်ရဲၣ်တၢ်ကျဲၤ တလါတဘျီ တလါတဘျီအိၣ်ဒီးတၢ်ဘါထုကဖၣ် တၢ်ဒုၣ်တၢ်အီၣ်တၢ်အီ ဒီးတၢ်ဆှၢထီၣ်ပသးဆူနအိၣ်န့ၣ်လီၤ. ဒီးဆၢကတီၢ်ခဲအံၤ ကစၢ်ဟ့ၣ်ပှၤတၢ်ခွဲးတၢ်ယာ် ဒီးပတၢ်ဆၢကတီၢ်တတီၤဘၣ်တကတီၢ် ကစၢ်ဟ့ၣ်ပှၤတၢ်ခွဲးတၢ်ယာ် စးထီၣ်လၢဂီၤတကတီၢ် ဒီးတုၤလၢမုၢ်ဆါခီ တုၤလၢ 12 နၣ်ရံၣ် 1 နၣ်ရံၣ်အကတီၢ် ကစၢ်ဆှၢပှၤ ဆၢကတီၢ်ခဲအံၤ မ့ၢ်တၢ်ထုကဖၣ်အဆၢကတီၢ်န့ၣ်လီၤ. ဒီးကစၢ်ဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်ကွၢ်ထီၣ်တၢ်ဆူကစၢ်အအိၣ် တဲဘၣ်ကစၢ်လၢပဂ့ၢ်ပကျိၤန့ၣ်လီၤ. ယမ့ၢ်ပှၤဂံၢ်စၢ်လီၤ. ကစၢ်ဧၢ, သူၣ်ကညီၤသးကညီၤယၤ ဒီးပျၢ်ဘၣ်ယတၢ်သရူးတၢ်ကမၣ် ယတၢ်ဒဲးဘးလၢ တြီကစၢ်တၢ်ဆိၣ်ဂ့ၤကျဲခဲလၢာ် ဒီးဒိကနၣ်ယတၢ်ထုကဖၣ်တက့ၢ်. ပၢ်သးဝံၣ်ဧၢ, ပသ့ၣ်ညါလီၤဆၢကတီၢ်ခဲအံၤ မ့ၢ်ဆၢကတီၢ်ကီခဲ ဘၣ်ဆၣ်သနာ်က့ ကစၢ်အိၣ်ဒီးပှၤ ကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ်, ကစၢ်ဟ့ၣ်ဒံးပှၤတၢ်ကဒု ပအိၣ်ခိးကဒုဘၣ်လၢကစၢ် ကဒုဖီလာ်ကစၢ် ပာ်မူပှၤဂ့ၤဒံးပှၤလၢပှၤမူသ့ၣ်တဖၣ်အကျါဒီး ပစံးဘျုးကစၢ်တၢ်ဘျုးလီၤ. ခဲအံၤန့ၣ်ဘၣ်တၢ်ခွဲးတၢ်ယာ် လၢယကဃ့ထီၣ်ကိးထီၣ်တၢ်ဆူကစၢ်အအိၣ်လီၤ. ခီဖျိလၢ ယဘၣ်ဃ့ထီၣ်တၢ်လၢ သူၣ်ဘီၣ်သးစၢ်သ့ၣ်တဖၣ်အဂီၢ်လီၤ. ပၢ်သးဝံၣ်ဧၢ, ပဆၢကတီၢ်ခဲအံၤပသ့ၣ်ညါလီၤ သူၣ်ဘီၣ်သးစၢ်သ့ၣ်တဖၣ် တၢ်တၤတၢ်ဒီးအိၣ်အါဒိၣ်မး, ခီဖျိလၢတၢ်လိာ်ခိၣ်လိာ်ကွဲ, ခီဖျိလၢတၢ်ဂ့ၢ်အကလုာ်ကလုာ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, အံးထွဲကွၢ်လီၤဘၣ် ပှၤသူၣ်စၢ်သးဘီၣ်သ့ၣ်တဖၣ် တနီၤလဲၤတၢ်လၢကျဲတမံၤတတီၤ လဲၤတၢ်လၢ ကနူၤကပၤအိၣ်ဝဲစ့ၢ်ကီး, ဒီးပနၢ်ဟူဘၣ်လၢဖိသးစၢ်တဂၤ ဖျိထီၣ်ဖၠၣ်စိမိၤလံ, ကဘၣ်ဃုထၢအတၢ်မၤဖဲလဲၣ်န့ၣ် တသ့ၣ်ညါဝဲဘၣ်. ကစၢ်ဧၢ, ဟ့ၣ်က့ၤအီၤခိၣ်နူာ်အတၢ်သ့ၣ်ညါ, ခိၣ်နူာ်အတၢ်ပ့ၤတၢ်ဆှါ ဒ်သိးကဖံးလိမၤဒိးဘၣ်တၢ်ခါဆူညါအဂီၢ်, ကစၢ်ကဟ့ၣ်အီၤခိၣ်နူာ်အတၢ်သ့ၣ်ညါ ဒီးကဃုထၢအတၢ်မၤတခါခါလၢကဘၣ်ဘျုးဘၣ်ဆိၣ်ဂ့ၤလၢအဂီၢ်, ကစၢ်ကဟ့ၣ်က့ၤအီၤတၢ်သ့ၣ်ညါတၢ်သးဆးလၢပှဲၤန့ၣ် ကစၢ်ဧၢ, ဆိၣ်ဂ့ၤက့ၤသူၣ်စၢ်သးဘီၣ် ဖိသးစၢ်တဂၤအံၤန့ၣ်တက့ၢ်. သူၣ်စၢ်သးဘီၣ်အိၣ်အါဒံအါဂၤ တနီၤန့ၣ်လဲၤမၤတၢ်လၢပှၤထံပှၤကီၢ်အိၣ်ဝဲစ့ၢ်ကီး, ကစၢ်ဆိၣ်ဂ့ၤဆိၣ်ဝါက့ၤကယဲၢ် မ့ၢ်သူၣ်စၢ်သးဘီၣ် လၢအလဲၤမၤတၢ်လၢပှၤထံပှၤကီၢ်သ့ၣ်တဖၣ်, မုၣ်မ့ၢ်ဂ့ၤ ခွါမ့ၢ်ဂ့ၤ, ကစၢ်ဆိၣ်ဂ့ၤဆိၣ်ဝါလၢတၢ်လဲၤမၤအီၣ်တၢ်လၢပှၤထံပှၤကီၢ်အိၣ်လၢပှၤစုကဆူးကထီၣ်ကီၢ်သ့ၣ်, တနီၤမၤတၢ်လၢစဲးယိၤတၢ်ဖံးတၢ်မၤ, ကစၢ်ဆိၣ်ဂ့ၤဆိၣ်ဝါက့ၤသူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး, ကမ့ၢ်သးစၢ်သ့ၣ်တဖၣ်ရ့ဒီးကစၢ်မုၢ်လၢ်တၢ်လၢကစၢ် ဖဲလဲၤက့ၤအိၣ်ဆိးတပူၤလၢ်လၢ် ကကဲထီၣ်တၢ်ကပီၤလၢပှၤလၢအအိၣ်ဒံးလၢတၢ်ခံးကျါသ့ၣ်တဖၣ်အဂီၢ် ကစၢ်ကဆှၢအီၤ, ဒီးလၢတၢ်လဲၤအိၣ်တၢ်ဖံးတၢ်မၤပူၤ တၢ်ဖံးတၢ်မၤလၢအကျိၤအကွာ်သနၢၣ်ဒၣ်ဝဲ ကစၢ်ဆိၣ်ဂ့ၤအီၤ ကထံၣ်ဘၣ်တၢ်ဖံးတၢ်မၤကစၢ်လၢအဂ့ၤ ဟံၣ်ခိၣ်ဃီခိၣ်လၢအဂ့ၤ, ဒီးကဘၣ်တၢ်အဲၣ်အီၤလၢဟံၣ်ကစၢ်ဃီကစၢ်, ကဘၣ်တၢ်အဲၣ်အီၤလၢတၢ်ဖံးတၢ်မၤအခိၣ်ကမၤတၢ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ကမ့ၢ်သးစၢ်သ့ၣ်တဖၣ်လၢရ့ဒီးကစၢ်မုၢ်လၢ်တၢ်လၢကစၢ်ဟးဆှဲးလုၢ်ဝဲလၢ်သီ, ဒီးမုၢ်နံၤခါဆူညါ ပမုၢ်လၢ်လၢတၢ်ဖံးအီၣ်မၤအီၣ်ကျိၤကွာ်ခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ဒီးကမၤပှဲၤက့ၤတၢ်လၢဟံၣ်ဃီ ဒီးကမၤလၤကပီၤဘၣ်ကစၢ်, ကစၢ်ဆိၣ်ဂ့ၤဆိၣ်ဝါပၢဆှၢအီၤ ဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢနီၢ်ခိဒီးနီၢ်သးခံမံၤခံထၢလၢာ်န့ၣ်တက့ၢ်. သးဝံၣ်ထုကဖၣ်ဆၢဂ့ၤဆၢဝါစ့ၢ်ကီး သူၣ်ဘီၣ်သးစၢ် လၢဖံးအီၣ်မၤအီၣ်တၢ်လၢထံလီၢ်ကီၢ်ပူၤဖံးသ့ၣ်တဖၣ်စ့ၢ်ကီး, သးဆိၣ်ဂ့ၤဆိၣ်ဝါအီၤတဂၤဒီးတဂၤလၢအလီၢ်ကျဲသနၢၣ်ဒၣ်ဝဲ ဖံးအီၣ်မၤအီၣ်တၢ်လၢ တၢ်ဖံးအီၣ်မၤအီၣ်လၢ တၢ်စုသ့တၢ်ဖံးတၢ်မၤ, တနီၤလၢနီၢ်သးတၢ်ဖံးတၢ်မၤ, တနီၤလၢရူလၢတ့တၢ်ဖံးတၢ်မၤ, တနီၤလၢတနံၤဂီၤတနံၤဂီၤအတၢ်ဖံးအီၣ်မၤအီၣ်, လၢဆီၣ်ကရၢအတၢ်ဖံးအီၣ်မၤအီၣ်, သူၣ်ဘီၣ်သးစၢ်အတၢ်ဖံးတၢ်မၤ, ကလုာ်ကလုာ်ကစၢ်ဆိၣ်ဂ့ၤဆိၣ်ဝါက့ၤ သူၣ်ဘီၣ်သးစၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ဒုးပူၤဖျဲးအီၤဒီးမုၣ်ကီၤလံၢ်အတၢ်လ့တၢ်ပစီ, ဒုးပူၤဖျဲးအီၤဒီးမုၣ်ကီၤလံၢ်အတၢ်စၢဃာ်, ပသ့ၣ်ညါလီၤ သူၣ်စၢ်သးဘီၣ်သ့ၣ်တဖၣ် မုၣ်ကီၤလံၢ်စၢဃာ်အိၣ်အါမးလီၤ. ကစၢ်ဆိၣ်ဂ့ၤဆိၣ်ဝါ ဒီးအဝဲကမ့ၢ်သူၣ်စၢ်သးဘီၣ်လၢကသ့ၣ်ညါလီၤက့ၤအသး သးသမူလုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်အီၤန့ၣ်, ကပာ်လုၢ်ပာ်ပှ့ၤဝဲဒ်သိးဒီးသးသမူသုတတုၤဆူတၢ်ဟးဂူာ်ဟးဂီၤတဂ့ၤအဂီၢ်န့ၣ် ကစၢ်ကပၢဃာ်အီၤ, ဒီးကကဲထီၣ်က့ၤပှၤဂ့ၤပှၤဝါ ဒီးကသုးထီၣ်က့ၤသးသုကစၢ်ခီၣ်ထံးမဲာ်ညါ ဒီးသးသမူလုၢ်ဒိၣ်ပှ့ၤဒိၣ်အံၤ ကတုၤက့ၤဆူတၢ်အုၣ်က့ၤခီၣ်က့ၤအဂီၢ်န့ၣ် ပလိၣ်ဘၣ်ကစၢ်တၢ်မၤစၢၤလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးသူၣ်ဘီၣ်သးစၢ်မုၣ်မုၣ်ခွါခွါ လၢနုာ်လီၤဆူတၢ်ဖံးလိမၤဒိးအပူၤသ့ၣ်တဖၣ်, တနီၤဒီးမၤလိတၢ်လၢပှၤထံပှၤကီၢ်အိၣ်ဝဲ, တနီၤဒီးမၤလိတၢ်လၢထံလီၢ်ကီၢ်ပူၤအိၣ်ဝဲ, သူၣ်စၢ်သးဘီၣ်လၢကစၢၢ်ခံကလိလိၤလၢမုၢ်နုာ်မုၢ်ထီၣ်သ့ၣ်တဖၣ်ခဲလၢာ် ကစၢ်ဆိၣ်ဂ့ၤဆိၣ်ဝါက့ၤသူၣ်စၢ်သးဘီၣ်လၢကဘၣ်နုာ်လီၤဆူတၢ်ဖံးလိမၤဒိးသ့ၣ်တဖၣ် ကိးဒံကိးနီၢ်ဂၤဒဲး ဒ်တနံၤဒီးတနံၤ ကစၢ်ဆှၢခီဖျိတ့ၢ်လံအသိးန့ၣ်ဒီး တနံၤတလါညါအံၤ ပမုၢ်လၢ်လၢတၢ်ဖံးလိမၤဒိးသ့ၣ်တဖၣ် ကၠိကိးဖျၢၣ်ဒဲး ကအိးထီၣ်ဘၣ်က့ၤဘၣ်ဆၢဘၣ်ကတီၢ်ဒီး သူၣ်စၢ်သးဘီၣ်ဖိဒံဖိသၣ်လၢဖံးလိမၤဒိးတၢ်သ့ၣ်တဖၣ် ကစၢ်ကဟ့ၣ်က့ၤတၢ်ခွဲးတၢ်ယာ်အဂ့ၤကတၢၢ်, ဒီးကဖံးလိမၤဒိးဘၣ်တၢ် စးထီၣ်လၢနံၣ်ခီၣ်ထံးပၢၢ်တုၤလၢနံၣ်ကတၢၢ်ကလဲၤဘၣ်အသး ဂ့ၤဂ့ၤဘၣ်ဘၣ် ကစၢ်ကအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် ကိးဒံကိးနီၢ်ဂၤဒဲး ကမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လၢဒိၣ်ထီၣ်လၢနီၢ်ခိ, ဒီးလၢသူၣ်လၢသး ကမ့ၢ်စ့ၢ်ကီးပှၤဒိၣ်ထီၣ်, ဒီးကမ့ၢ်ပှၤလၢမၤလၤကပီၤကစၢ်ယွၤ ကဟဲဆူလုၢ်အလၢ်သီ ကစၢ်ဧၢ ဆိၣ်ဂ့ၤပၢဃာ်ဘၣ် ဖိလံၤသူၣ်ဘီၣ်သးစၢ်သ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်ခဲအံၤ ပဆှၢထီၣ်ပဖိပလံၤသးစၢ်ဆူကစၢ်ခီၣ်ထံးမဲာ်ညါလီၤ. တလၢပဆှၢထီၣ်အီၤပတၢ်လၢတၢ်ပှဲၤတအိၣ်ဘၣ်. လၢပှဲၤမးထဲတၢ်ဒဲးဘးသ့ၣ်တဖၣ်လီၤ. သူၣ်ကညီၤသးကညီၤဒီး ပျၢ်လၢ်ဘၣ်ယတၢ်ဂံၢ်စၢ်ဘါစၢ် ဒိကနၣ်ယတၢ်ဃ့ မၤစၢၤက့ၤတၢ်အလိၣ်အကြၢးဒီးပှၤ လၢပခိၣ်သးဘိယ့ၣ်ၡူးခရံာ်မံၤအဃိ ပဃ့နၤ, ဒီးပစံးဘျုးက့ၤနၤ, ဒီးပဆှၢထီၣ်ပဖိသးစၢ်သ့ၣ်တဖၣ်ဆူကစၢ်ခီၣ်ထံးမဲာ်ညါလီၤ. ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ တၢ်ဘျုးဒိၣ်မးန့ၣ်လီၤ. လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ပညါဒါဝဲဒၣ်ဘါထုကဖၣ်လၢလၢပှဲၤပှဲၤ တၢ်ဘျုးဒိၣ်မးန့ၣ်လီၤ. ဒီးအခဲအံၤ တၢ်ထုကဖၣ်အသီတယုၢ်လီၤ. လီၤလီၤဆီဆီလၢ ခးတၢ် ဖိမုၣ်ဖိခွါဖိဆံးသ့ၣ်တဖၣ်အဂီၢ်လီၤ. ပလိၣ်ဘၣ်တၢ်ထုကဖၣ်သပှၢ်ပှၢ်လီၤ. မ့ၢ်အဂ့ၢ်ဒ်လဲၣ်, ခါဆူညါခိၣ်နၢ် လၢကဘၣ်ဟံးထီၣ်ဖီၣ်တီၤ တၢ်ဖံးတၢ်မၤသ့ၣ်တဖၣ် ဒ်သိးဒီး စိၤတစိၤဘၣ်တစိၤ အဆၢသုတတဲာ်တဂ့ၤအဂီၢ်န့ၣ် ဖိပလံၤ လၢမၤလိမၤဒိးတၢ် လၢ church school သ့ၣ်တဖၣ်န့ၣ် ပကဘၣ်ဆၢဂ့ၤဆၢဝါဘါထုကဖၣ်အီၤစုာ်စုာ်န့ၣ်လီၤ. အဃိဒီး ပအိၣ်ဒီး ပကၠိခိၣ် Sunday School ကၠိခိၣ် လၢမ့ၢ်ဝဲဒၣ် ပဝဲၢ်မူသရၣ်မုၣ်မူဒါ အဝဲဒၣ်ကဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ဖိမုၣ်ဖိခွါဖိဆံးသ့ၣ်တဖၣ် ဒီးဆၢကတီၢ်ခဲအံၤန့ၣ် ပသ့ၣ်ညါလၢအဝဲသ့ၣ်တဖၣ် စးထီၣ်မၤလိမၤဒိးတၢ်လံ, တနီၤဒုးမၤလိမၤဒိးတၢ်လၢမဲာ်သကိးမဲာ်, တနီၤမၤလိမၤဒိးတၢ်လၢဆဲးကျိးန့ၢ်တီၤလၢကလံၤကျါအဃိဒီး ပကသ့ၣ်နီၣ်ဘၣ်အဝဲသ့ၣ်လၢတၢ်ထုကဖၣ် ဒီးတနံၤညါလၢတၢ်မၤလိမၤဒိးအပူၤန့ၣ်ဒီး ပလိၣ်ဘၣ်တၢ်ထုကဖၣ်လၢကစၢ်ယွၤကစိာ်ဆှၢအဝဲသ့ၣ်တဖၣ် လၢတၢ်မၤလိမၤဒိးအပူၤ ကပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့ ပူၤဖျဲးဒီးတၢ်အၢတၢ်သီတၢ်ဆူးတၢ်ဆါသ့ၣ်တဖၣ်အဂီၢ် ပသ့ၣ်နီၣ်ဒီးဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတၢ်လၢအလိၣ်သ့ၣ်တဖၣ်ဒ် ပသရၣ်မုၣ်ကၠိခိၣ် အဝဲဒၣ်ထံၣ်ဒီးသ့ၣ်ညါအသိး ဒီးဒ်ကစၢ်သးမုၢ်စီဆှံထိးဘၣ်အသိး ဘါထုကဖၣ်တၢ်စ့ၢ်ကီးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤဆူပဝဲမုၢ်သရၣ်မုၣ်မူဒါအစုပူၤ လၢကဘါထုကဖၣ်ဆၢဂ့ၤဆၢဝါ ပိာ်မုၣ်ဖိခွါဖိဆံးသ့ၣ်တဖၣ် လၢတၢ်ထုကဖၣ်ဆၢဂ့ၤန့ၣ်လီၤ. လၢသးတဖျၢၣ်ဃီ ပကဃ့ဘါထုကဖၣ်သကိး လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသုတၢ်လၢာ် ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, နဆှၢခီဖျိပှၤလၢတၢ်အိၣ်သး အကလုာ်ကလုာ်အဖီခိၣ်, ဒီးနဆှၢပှၤလီၤလိၢ်လီၤလးဒိၣ်မး, ပလဲၤခီဖျိဘၣ်အီၤဂ့ၤဂ့ၤ လၢတနံၤဘၣ်တနံၤ တသီဘၣ်တသီ, တလါဘၣ်တလါ, ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤ, တနံၤညါအံၤ ပနုာ်လီၤက့ၤလၢ လါယူၤလၢမ့ၢ်ဃုလါတလါ, ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ, ပခီလီၤဘၣ်အီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှဲၤဒီးတၢ်သူၣ်ဖှံသးညီ, ဒီးတကးဘၣ် ပှဲၤဒီးတၢ်မူအသါ လၢနဟ့ၣ်ကဒီးပှၤအဃိ တၢ်ဘျုးဒိၣ်မးန့ၣ်လီၤ. မ်နမ့ၢ်ကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ပစံးဘျုးက့ၤနၤဒိၣ်မးန့ၣ်လီၤ. လၢနခရံာ်တၢ်အိၣ်ဖှိၣ်တဖှိၣ် လၢနသူၣ်လီၤပာ်လီၤန့ၢ်ပှၤအံၤန့ၣ်ဒီး အိၣ်မူဘၣ်ဒံးတုၤလၢဆၢကတီၢ်နၣ်ရံၣ်ခဲအံၤ, မူဒီးမၤလၤကပီၤဘၣ်ဒံးနၤ, မူဒီးမၤဘၣ်ဒံးနတၢ်ဖံးတၢ်မၤ, မူဒီးရၤလီၤဘၣ်ဒံးနကလုၢ်ကထါ, လၢတနံၤဘၣ်တနံၤတသီဘၣ်တသီ, ခီဖျိလၢနတၢ်ပၢတၢ်ဆှၢအဃိ, တတုၤဘၣ်ဒံးဆူတၢ်ဟးဂူာ်ဟးဂီၤဘၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. မ်နမ့ၢ်ဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးပစံးဘျုးက့ၤနၤလၢ နကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ်ဒိၣ်မးဒ်အံၤအသိးန့ၣ်လီၤ. တၢ်ဆၢကတီၢ်မ့ၢ်အိၣ်အသးဒ်လဲၣ်ဒ်လဲၣ်နာ်က့ဒီး ပသ့ၣ်ညါလၢကစၢ်ယွၤအိၣ်ဝဲ, ဒီးကစၢ်ယွၤပၢပှၤ, ကစၢ်ယွၤဆှၢပှၤအဃိန့ၣ်ဒီး ပတတုၤဘၣ်ဒံးဆူတၢ်လီၤမုၢ်လီၤမၢ်ဒံးဘၣ်, ဆူတၢ်ဟးဂူာ်ဟးဂီၤဒံးဘၣ်. အဒိၣ်ကတၢၢ်န့ၣ် နဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့ လၢပကရ့လိာ်မုာ်လိာ်ဘၣ်ပသးဒီးနၤ ခီဖျိလၢတၢ်ဘူၣ်ထီၣ်ဘါထီၣ်က့ၤနၤတဘျီဘၣ်တဘျီဒ်အံၤအသိးအဃိဒီး ပစံးဘျုးက့ၤနၤဒိၣ်မးန့ၣ်လီၤ. ကတီၢ်နၣ်ရံၣ်ခဲအံၤ နီၢ်ကစၢ်ဒၣ်ဝဲ န့ၢ်ဘၣ်တၢ်ဆၢကတီၢ်လၢယကဘၣ်ဃ့သကွံာ်ကညး တၢ်လၢဖိပလံၤသ့ၣ်တဖၣ်အဂီၢ်န့ၣ်လီၤ. အဆိန့ၣ် ကွၢ်ကပာ်ကွံာ်ယတၢ်ဂံၢ်စၢ်ဘါစၢ်, တၢ်တလၢတပှဲၤလၢအအိၣ်ဒီးယၤ, ဒီးယသးအတၢ်ဆိကမိၣ်အအၢအသီလၢအတြီနတၢ်ဆိၣ်ဂ့ၤဆိၣ်ဝါအကျဲ, ဒီးပဝဲကိးဂၤဒဲးလၢပစုလီၢ်ခိၣ် ပတၢ်ဂံၢ်စၢ်ဘါစၢ် လၢအိၣ်ဒီးပှၤတဂၤတမံၤတၢ်တမံၤ, ဒီးသးကညီၤတူၢ်လိာ်ဒိကနၣ်က့ၤတၢ်ထုကဖၣ်အံၤ ဒ်တၢ်ဘၣ်နသးဒၣ်နဲအသိးန့ၣ်တက့ၢ်. ပၢ်ယွၤဧၢ, ပစံးဘျုးက့ၤနၤဒိၣ်မးလီၤ. နကတဲာ်ကတီၤန့ၢ်ပှၤ ခရံာ်တၢ်အိၣ်ဖှိၣ်တဖှိၣ်အံၤလၢနသူၣ်လီၤပာ်လီၤအီၤ အိၣ်စ့ၢ်ကီးဒီး ဝဲၤကျိၤတကျိၤဘၣ်တကျိၤလၢနကတဲာ်ကတီၤတ့ၢ်, ဒီးနဆိၣ်ဂ့ၤတ့ၢ် နဆှၢတ့ၢ် ပိာ်မုၣ်ကရၢဝဲၤကျိၤ ကျဲးစၢးကရၢဝဲၤကျိၤ ဒီးခါတၢ်ဝဲၤကျိၤ ဒီးတီၤဘျီကၠိ တၢ်သ့ၣ်တဖၣ်အံၤခဲလၢာ်န့ၣ် နသုးကျဲၤန့ၢ်ပှၤ နပာ်လီၤန့ၢ်ပှၤ, ဒီးလၢအဝဲၤကျိၤဒၣ်ဝဲစုာ်စုာ်န့ၣ် နဆှၢခီဖျိတ့ၢ်, ဒီးလဲၤခီဖျိပှဲၤဒီးနဘျုးနဖှိၣ်တၢ်ဆိၣ်ဂ့ၤအဃိဒီး ပစံးဘျုးစံးဖှိၣ်ဘၣ်က့ၤနၤဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပသးအိၣ်ဃ့သကွံာ်ကညးတၢ်လၢပဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ်လီၤ. ပသ့ၣ်ညါဒီးပသးအိၣ်ဆၢဂ့ၤဆၢဝါဘၣ်က့ၤ အဆိကတၢၢ်ဖိဆံးဖိသ့ၣ်တဖၣ်လီၤ. လၢမ့ၢ်တီၤဘျီကၠိဖိသ့ၣ်တဖၣ် ဖိဆံးဖိသ့ၣ်တဖၣ် လၢတသ့ၣ်ညါ စုစ့ၣ်စုထွဲဒံးသ့ၣ်တဖၣ်, ဒီးတနီၤနီၤအခဲအံၤ အဝဲသ့ၣ်တဖၣ်ကဘၣ်မၤလိတီၤဘျီကၠိ, ဒီးတနီၤဒုးနုာ်လီၤဆူတီၤကၠိလံ. ကစၢ်ယွၤဧၢ, ဆိၣ်ဂ့ၤက့ၤဖိမုၣ်ဖိခွါဆံးဖိသ့ၣ်တဖၣ်ကိးဒံကိးနီၢ်ဂၤဒဲး လၢတၢ်မၤလိမၤဒိးအကတီၢ်အံၤ ကစၢ်ယွၤကအိၣ်ဒီးအဝဲသ့ၣ်, ကစၢ်ယွၤကပၢအဝဲသ့ၣ်, ကစၢ်ယွၤခိးတြီကွံာ်န့ၢ်အဝဲသ့ၣ်လၢ တၢ်ဆူးတၢ်ဆါအအၢအသီသ့ၣ်တဖၣ်, ကစၢ်ယွၤကဒုးပူၤဒုးဖျဲးန့ၢ်ဘၣ်အဝဲသ့ၣ်တဖၣ်, ကမၤလိဘၣ်တၢ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢဒီတနံၤညါအတီၢ်ပူၤန့ၣ် ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်, ပဆၢဂ့ၤဆၢဝါက့ၤအဝဲသ့ၣ်လၢတၢ်ထုကဖၣ်, ဒီးပအးလီၤက့ၤအဝဲသ့ၣ်တဖၣ်လၢကစၢ်အစုပူၤ, လၢကစၢ်ယွၤကအံးထွဲကွၢ်ထွဲပၢဆှၢက့ၤအဝဲသ့ၣ်လၢတၢ်မၤလိမၤဒိး, စးထီၣ်လၢနံၣ်ခီၣ်ထံး နံၣ်ခၢၣ်သးနံၣ်ကတၢၢ်, ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်လၢဒီတနံၤညါအတၢ်လဲၤန့ၣ် မ့ၢ်ပတၢ်ဃ့ကညးကစၢ်, ဒီးဒိးပၢဒိးဆှၢဒိးအးလီၤက့ၤအဝဲသ့ၣ်တဖၣ်လၢကစၢ်အစုပူၤလီၤ. ဆိၣ်ဂ့ၤဘၣ်က့ၤဖိဆံးဖိတဖၣ်ကိးဂၤဒဲး လၢတၢ်မၤလိမၤဒိးအပူၤန့ၣ်တက့ၢ်. ဒီးဆၢကတီၢ်ခဲအံၤ ပသ့ၣ်ညါဘၣ်လီၤ. ဖိဆံးဖိတနီၤ အိၣ်လၢနီၢ်ခိတၢ်ဂံၢ်စၢ်ဘါစၢ် ခီဖျိလၢဟၢဖၢလူ ဒီးတနီၤန့ၣ်ဘှီး အိၣ်တမုာ်အိၣ်တလၤဘၣ် လိၤကိၢ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်က့ၤ ဖိဆံးတဖၣ်ကိးဂၤဒဲး လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အံၤ, ကစၢ်ယွၤကမၤဘျါက့ၤအဝဲသ့ၣ်, ကစၢ်ယွၤကတဲာ်ကတီၤက့ၤကသံၣ်ဖီၣ်ကသီဖီၣ်အဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, လၢကဘျါက့ၤဝဲ ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်အဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤ လၢအဖိဆံးလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ကိးဂၤဒဲး, ကစၢ်ယွၤကဆိၣ်ဂ့ၤက့ၤဒီးကစၢ်ကမၤဘျါက့ၤအဝဲသ့ၣ်တဖၣ် ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီး ဖိခွါအထူဖိ လၢနီၢ်ခိတၢ်ဂံၢ်စၢ်ဘါစၢ်ဘၣ်အိၣ်ကသံၣ်ကသီအံၤ အလါတပှဲၤထီၣ်ဒံးဘၣ် ကစၢ်ယွၤကဆိၣ်ဂ့ၤက့ၤအီၤ, ကစၢ်ယွၤက့ၤအီၤတၢ်ဂံၢ်တၢ်ဘါခူသူၣ် လၢဟဲခီဖျိလၢကစၢ်သးဘိယွၤအအိၣ် မံဝဲကန့ၢ်အီၣ်ဝဲအဆၣ်ကဘဲ ကဒိးန့ၢ်က့ၤတၢ်ဂံၢ်တၢ်ဘါဟဲလၢယွၤ, ဒီးကပှဲၤက့ၤဒီးတၢ်သူၣ်ခုသးခုတၢ်သူၣ်ဖှံသးညီ, ဒီးတၢ်ဆူးတၢ်ဆါ ဒီးကသံၣ်ကသီလၢအီဝဲအံၤန့ၣ်ဒီး ကဘၣ်လိာ်ဖိးဒ့က့ၤစဲဃဲၤ, ဒီးတၢ်ဆူးတၢ်ဆါတမံၤအံၤ ဒီးကဟါမၢ်ကွံာ်ဝဲဒၣ်, ကဘျါက့ၤဝဲဒၣ်, ကအိၣ်ဆူၣ်သးဖှံက့ၤဝဲဒၣ်, ပှဲၤဒီးတၢ်ဂံၢ်တၢ်ဘါန့ၣ်မ့ၢ်တၢ်ဆၢဂ့ၤထုကဖၣ်, ဒီးအးလီၤစ့ၢ်ကီးလၢကစၢ်သးဘိယွၤ ဆိၣ်ဂ့ၤဘၣ်က့ၤဖိခွါအထူဖိစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိမုၣ်ထါလီၤအဲၣ်စ့စ့ၢ်ကီး, ကစၢ်ယွၤကမၤဘျါက့ၤတၢ်ဆူးတၢ်ဆါ ထူၣ်ပျၢ်ဃံကွဲလၢအစၢ်န့ၣ်ဒီးကဆှိၣ်ထီၣ်က့ၤဝဲ, ဒီးဟးဝဲကသ့ကတိၤတၢ်ကသ့, ကဘၣ်လီၢ်ဘၣ်စးခဲလၢာ်ခဲဆ့ ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤ, ဆိၣ်ဂ့ၤဘၣ်စ့ၢ်ကီးဖိဆံးဖိတဂၤအံၤစ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤ ပှၤလၢပတသ့ၣ်ညါအီၤ လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ကအိၣ်ဒံးဝဲအါမးစ့ၢ်ကီး, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤကိးဒံကိးနီၢ်ဂၤဒဲးစ့ၢ်ကီး, ဒီးမၤဘျါက့ၤဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါဘၣ်က့ၤ ဖိမုၣ်ဖိခွါသ့ၣ်တဖၣ်ကိးဒံကိးနီၢ်ဂၤဒဲး, ပသ့ၣ်ညါဘၣ်လၢ ဆၢကတီၢ်ခဲအံၤဒ်အဝဲသ့ၣ်အနုာ်လီၤလၢ တၢ်မၤလိမၤဒိးအဆၢကတီၢ် ကိးဒံကိးနီၢ်ဂၤဒဲး, ဒီးမၤလိတၢ်လၢတီကၠိ, ဒီးကၠိသ့ၣ်တဖၣ်မ့ၢ်တဒ်သိးလိာ်သးသနာ်က့ဒီး တၢ်မၤလိမၤဒိးမ့ၢ်ဒၣ်တၢ်တမံၤဃီလီၤ. အဝဲသ့ၣ်တဖၣ်နုာ်လီၤက့ၤဆူတၢ်မၤလိမၤဒိးအပူၤလံ. ပဆၢဂ့ၤဆၢဝါက့ၤဖိမုၣ်ဖိခွါသ့ၣ်တဖၣ်ကိးဂၤဒဲးလီၤ. တဂၤလၢအတီဒၣ်ဝဲစုာ်စုာ်, ကစၢ်ယွၤကဟုဘံၣ်က့ၤအဘၢက့ၤဝဲသ့ၣ်, ကစၢ်ယွၤကအိၣ်ဒီးအဝဲသ့ၣ်, ကစၢ်ယွၤကဆှၢအဝဲသ့ၣ်လၢဒီတနံၤညါအတၢ်လဲၤ, တၢ်မၤလိမၤဒိးအပူၤန့ၣ် ကလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်, ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ပူၤဖျဲးဒီးပှၤတတီတလိၤတၢ်ကူၣ်အၢကူၣ်သီ, ပူၤဖျဲးဒီးတၢ်ဆူးတၢ်ဆါအၢသီ, တၢ်တြီမၤတံာ်တာ်အကလုာ်ကလုာ်လၢအဝဲသ့ၣ်တၢ်မၤလိမၤဒိးအပူၤ, ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်, လၢတနံၤဘၣ်တနံၤ ကလဲၤခီဖျိဘၣ်ဝဲဂ့ၤဂ့ၤဘၣ်ဘၣ်, ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်ပတၢ်ဆၢဂ့ၤထုကဖၣ်, ဒီးအးလီၤက့ၤဖိမုၣ်ဖိခွါ ကိးဂၤဒဲးလၢကစၢ်အစုပူၤ လၢတၢ်မၤလိဒီတနံၤညါအံၤ, အဝဲသ့ၣ်ကမၤလိမၤဒိးဘၣ်တၢ်ဂ့ၤဂ့ၤဘၣ်ဘၣ်န့ၣ် မ့ၢ်ပတၢ်ဆၢဂ့ၤထုကဖၣ်ဒီးအးလီၤက့ၤဝဲသ့ၣ်လၢကစၢ်အစုပူၤန့ၣ်လီၤ. ဒီးတနီၤနီၤ အဝဲသ့ၣ်တဖၣ်မၤလိတၢ်လၢ လဲၤဖီခိၣ် အဝဲသ့ၣ်တဖၣ်စ့ၢ်ကီးဘၣ်ဟ့ၣ်ဆၢဟ့ၣ်ကတီၢ်, ဒီးတဘျီတခီၣ်ဒီးလဲၤသ့ၣ်တဖၣ်န့ၣ် တဂ့ၤဝဲကအိၣ်စ့ၢ်ကီးလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ် လၢမၤလိတၢ်လၢလဲၤဖီခိၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤဝဲသ့ၣ်, ကစၢ်ယွၤကအိၣ်ဒီးအဝဲသ့ၣ်, တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးစ့ၢ်ကီး မ့ၢ်ပတၢ်ဃ့ကညးကစၢ်, ဒီးဒိးအးလီၤစ့ၢ်ကီးလၢကစၢ်သးဘိယွၤအစုပူၤန့ၣ်လီၤ. ဆိၣ်ဂ့ၤဒီးကွၢ်က့ၤဝဲသ့ၣ်တဖၣ်န့ၣ်တက့ၢ်. ပၢ်ယွၤဧၢ, ပဒိးပၢဒိးဆှၢ, ဒီးပဒိးအးလီၤက့ၤဖိမုၣ်ဖိခွါသ့ၣ်တဖၣ်လၢကစၢ်သးဘိယွၤအစုပူၤလီၤ. အဝဲသ့ၣ်တဖၣ်မ့ၢ်ဝဲဒၣ် ခါဆူညါခိၣ်နၢ်သ့ၣ်တဖၣ်လၢအကဟဲ, ဒီးအဝဲသ့ၣ်တဖၣ်ကဘၣ်ဟံးထီၣ်ဖီၣ်ထီၣ်က့ၤ မူဒါ လၢတၢ်အိၣ်ဖှိၣ်တၢ်လိၣ်မ့ၢ်ဂ့ၤ, တၢ်လိၣ်တမံၤဘၣ်တမံၤမ့ၢ်ဂ့ၤ, အဝဲသ့ၣ်တဖၣ်န့ၣ် ကမ့ၢ်ဝဲဒၣ်ခိၣ်နၢ်လၢအကဟဲသ့ၣ်တဖၣ်, အဃိဒီးပဆၢဂ့ၤဆၢဝါက့ၤဝဲသ့ၣ်တဖၣ်ကိးဂၤဒဲး, မုၢ်တနံၤန့ၣ် ကကဲထီၣ်ခိၣ်နၢ်ပှၤလုၢ်ဒိၣ်ပှ့ၤဒိၣ် လၢအစိာ်ဒီးဆၢကတီၢ်ဒၣ်ဝဲ, ဒီးသုတလီၤတဲာ်ဘၣ်လၢမုၣ်ကီၤလံၢ် တၢ်လ့တၢ်ပစီ တၢ်အၢတၢ်သီအပူၤနီတဂၤတဂ့ၤ, မ့မ့ၢ်တခီန့ၣ် ကတုၤဝဲဒၣ်ဆူအဖီတၢၣ် ဂ့ၤဂ့ၤဘၣ်ဘၣ်ကိးဒံကိးနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤထုကဖၣ်ဘၣ်က့ၤ ပဖိမုၣ်ဖိခွါသ့ၣ်တဖၣ်ကိးဒံကိးနီၢ်ဂၤဒဲး, တဂၤလၢအသးအနံၣ်အလါဒၣ်ဝဲစုာ်စုာ်, တနံၤဘၣ်တနံၤ ကလဲၤခီဖျိဘၣ်ဝဲတၢ်အိၣ်မူသ့ၣ်တဖၣ်, ကပူၤဖျဲးဒီးတၢ်လ့ပစီတၢ်ကွဲန့ၢ်လွဲန့ၢ် ကလုာ်ကလုာ်ဒီးသုတလီၤတဲာ်တူၢ်ဘၣ်လၢတၢ်အၢတၢ်သီအပူၤနီတဂၤတဂ့ၤ, ဒီးကလဲၤတုၤဘၣ်ဝဲလၢအဖီတၢၣ် တဂၤဘၣ်တဂၤစုာ်စုာ် ဂ့ၤဂ့ၤဘၣ်ဘၣ်ကိးဒံကိးနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤထုကဖၣ်, ဒီးအးလီၤက့ၤဖိမုၣ်ဖိခွါတဖၣ်အံၤခဲလၢာ်လၢကစၢ်သးဘိယွၤအစုပူၤ, ကစၢ်ကပၢက့ၤဝဲသ့ၣ်တဖၣ်အတၢ်အိၣ်မူ အကျဲန့ၣ်ကဘျၢဝဲလိၤဝဲ, ကပူၤဖျဲးဒီးတၢ်ဆူၣ်တၢ်မဲသ့ၣ်တဖၣ်, ဒီးအဒိၣ်ကတၢၢ်လီၤ အဝဲသ့ၣ်တဖၣ်န့ၣ် မ့ၢ်ပှၤလၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤ တနွံတဘျီတနွံတဘျီန့ၣ် အဝဲသ့ၣ်တဖၣ်မၤလိန့ၢ်ဘၣ်ကစၢ်ယွၤအကလုၢ်ကထါ, န့ၢ်ဘၣ်တၢ်ခွဲးတၢ်ယာ် လၢကဟဲမၤလိဘၣ်ယွၤအကလုၢ်ကထါအဃိဒီး ပစံးဘျုးကစၢ်ယွၤလီၤ. ခီဖျိလၢ အဝဲသ့ၣ်မၤလိန့ၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိသတးန့ၣ်ဒီး ကမူလၢအဝဲသ့ၣ်တဖၣ်အသးပူၤ, ဒီးကတိၢ်န့ၢ်ဖံးဃာ်ဝဲဒၣ် တုၤလၢသူၣ်ပှၢ်သးပှၢ်ခိၣ်ဝါမဲပိာ်တစု, ဒီးကမ့ၢ်ပှၤသ့ၣ်တဖၣ်လၢယွၤအကလုၢ်ကထါဆှၢအဝဲသ့ၣ်, ယွၤအကလုၢ်ကထါပၢအဝဲသ့ၣ်တၢ်အိၣ်မူအဂ့ၢ်န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤ လၢအဝဲသ့ၣ်တဖၣ်စ့ၢ်ကီး သုတအိၣ်ဒီးတၢ်ကၢၣ်တၢ်ကျူတဂ့ၤ, တနွံတဘျီလီၤ. အဝဲသ့ၣ်တဖၣ်ကဘၣ်ဟဲ ဒီးမၤလိန့ၢ်ယွၤအကလုၢ်ကထါအဃိသတးန့ၣ်ဒီး သုတအိၣ်ဒီးတၢ်ကၢၣ်တၢ်ကျူတဂ့ၤ, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်ဆူၣ်သးဂဲၤ လၢတၢ်သးဆၢန့ၢ်ဘၣ်ယွၤအကလုၢ်ကထါနီၤနီၤ ကိးဒံကိးနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါက့ၤ ဖိမုၣ်ဖိခွါတဖၣ်ကိးဂၤဒဲး, ဒီးဒိးပၢဒိးဆှၢဒီးဒိးအးလီၤက့ၤအီၤလၢနစုပူၤလီၤ. ပၢၤက့ၤအဝဲသ့ၣ် အိၣ်ဒီးအဝဲသ့ၣ် ဆှၢအဝဲသ့ၣ် အတၢ်အိၣ်မူ အခီၣ်အတၢ်ထွဲ စုတၢ်ဖံးတၢ်မၤ အတၢ်ဆိကမိၣ်ဆိကမးသ့ၣ်တဖၣ်ခဲလၢာ်ခဲဆ့ ကမ့ၢ်တၢ်ဟဲလၢယွၤ ဒီးတၢ်ဘၣ်ကစၢ်ယွၤအသးကသ့န့ၣ် မၤစၢၤဘၣ်က့ၤ ဒီးပၢၤက့ၤ ဖိမုၣ်ဖိခွါတဖၣ်ခဲလၢာ်ခဲဆ့န့ၣ်တက့ၢ်. ပၢ်သးဘိယွၤအိၣ်လၢမူခိၣ်, ပဆၢဂ့ၤဆၢဝါဘၣ်က့ၤဒ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ် လၢမၤသကိးတၢ်လၢဝဲၤကျိၤအံၤအပူၤစ့ၢ်ကီး ကိးဂၤဒဲး, သရၣ်မုၣ်ကိးဂၤဒဲး ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါ လၢတၢ်ဖံးသကိးမၤသကိးတၢ်အံၤ, ကစၢ်ယွၤကဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါ, တၢ်သးဖးတၢ်သးဆး, တၢ်သ့ၣ်ညါလၢဟဲခီဖျိလၢယွၤ, လၢပတၢ်ပၢဆှၢဒုးဒိၣ်ထီၣ်ဖိမုၣ်ဖိခွါတဖၣ်အံၤ လၢပတၢ်ကူၣ်သ့ဒၣ်ဝဲန့ၣ် ပပၢဆှၢအီၤတသ့ဘၣ်. ကစၢ်ယွၤကဒုးကူၣ်ဘၣ်ဖးသ့ပှၤ, ကစၢ်ယွၤကဟ့ၣ်စ့ၢ်ကီးပှၤ တၢ်သ့ၣ်ညါနၢ်ပၢၢ် လၢပတၢ်ဒုးဒိၣ်ထီၣ်ပဖိ, ဖိမုၣ်ဖိခွါသ့ၣ်တဖၣ်လၢသူၣ်လၢသးအံၤစ့ၢ်ကီး မ့ၢ်ပတၢ်ဃ့ကစၢ်ယွၤ, ဒီးပလိၣ်ဘၣ်စ့ၢ်ကီးကစၢ်အတၢ်ထုးစုနဲၣ်ကျဲပှၤစ့ၢ်ကီး, ဟ့ၣ်ပှၤတၢ်ကူၣ်သ့ဟဲလၢနၤစ့ၢ်ကီးန့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဆိၣ်ဝါဘၣ်စ့ၢ်ကီး မိၢ်ပၢ်သ့ၣ်တဖၣ်, ပှၤလၢဘၣ်ထွဲဒီးအီၣ်ဘူၣ်ကတၢၢ်မ့ၢ်ဒၣ်မိၢ်ပၢ်လီၤ. ကစၢ်ယွၤကဆိၣ်ဂ့ၤက့ၤမိၢ်ပၢ်ကိးဂၤဒဲး လၢတၢ်ပၢဆှၢဒုးဒိၣ်ထီၣ်ဖိသ့ၣ်တဖၣ်အပူၤစ့ၢ်ကီး, ကစၢ်ယွၤကဟ့ၣ်တၢ်ကူၣ်သ့ဖးဘၣ်, တၢ်သ့ၣ်ညါနၢ်ပၢၢ် လၢတၢ်ပၢဆှၢဒုးဒိၣ်ထီၣ်ဖိအပူၤ, ကစၢ်ယွၤကအိၣ်ဒီးမိၢ်ပၢ်သ့ၣ်တဖၣ်လၢ ကစၢ်ကဟ့ၣ်အီၤတၢ်ကူၣ်ဘၣ်ဖးသ့ တၢ်သ့ၣ်ညါနၢ်ပၢၢ်စ့ၢ်ကီးလၢလၢပှဲၤပှဲၤ, ဒီးဟ့ၣ်အီၤတၢ်ကူၣ်သ့ဟဲလၢနၤ လၢတၢ်ပၢဆှၢဒုးဒိၣ်ထီၣ်ဖိလံၤအပူၤစ့ၢ်ကီးန့ၣ်တက့ၢ်. ပပၢ်သးဘိစီဆှံကစၢ်ယွၤဧၢ, ပဃ့ထီၣ်ကိးထီၣ်တၢ်လၢနၤ လၢဆၢကတီၢ်နၣ်ရံၣ်ဝဲအံၤန့ၣ် ပဖိမုၣ်ဖိခွါသ့ၣ်တဖၣ် လၢအိၣ်လၢတၢ်ဒုးပျီ, အိၣ်လၢ ဘၣ်ဃ့ၢ်ဘၣ်စံးသ့ၣ်တဖၣ်စ့ၢ်ကီးအိၣ်ဝဲ, ပဆၢဂ့ၤဆၢဝါက့ၤဝဲသ့ၣ်တဖၣ်လၢတၢ်ထုကဖၣ်, ဘၣ်ဟးအိၣ်လၢသ့ၣ်ခီၣ်ထံးဝၣ်ခီၣ်ထံး, ဘၣ်အိၣ်လၢတၢ်ဒုးပျီအကတီၢ်, ဘၣ်အိၣ်လၢတၢ်ကိၢ်တၢ်ဂီၤအကတီၢ်, ကစၢ်ယွၤကဟုဘံၣ်ကယာ်ဘၢက့ၤဝဲသ့ၣ်, ကစၢ်ယွၤကအိၣ်ဒီးဝဲသ့ၣ်, ကစၢ်ယွၤကအံးထွဲကွၢ်ထွဲဝဲသ့ၣ်, ကပူၤဖျဲးဒီးကျိချံမျိာ်သၣ်, ကပူၤဖျဲးဒီးတၢ်မၤအၢမၤနး, ဒီးအဝဲသ့ၣ်တဖၣ်မုၢ်တနံၤကထူၣ်ဖျဲးထီၣ်က့ၤလၢ တၢ်ကိၢ်တၢ်ဂီၤတခါအံၤစ့ၢ်ကီး, ဒီးကက့ၤမၤလိမၤဒိးဘၣ်က့ၤစ့ၢ်ကီးတၢ်, ပလိၣ်ဘၣ်ယွၤအတၢ်မၤစၢၤ, ယွၤအတၢ်ကဟုဘံၣ်ကယာ်ဘၢက့ၤအဝဲသ့ၣ်, ဆိၣ်ဂ့ၤဒီးကွၢ်က့ၤဘၣ် ဖိမုၣ်ဖိခွါလၢဘၣ်အိၣ်လၢတၢ်ဒုးပျီသ့ၣ်တဖၣ်လၢတၢ်ကိၢ်တၢ်ဂီၤအကတီၢ်, တၢ်ကီတၢ်ခဲကတီၢ်တဖၣ် ကိးဒံကိးနီၢ်ဂၤဒဲး, လၢတၢ်လီၢ်တတီၤဘၣ်တတီၤ, လၢပတထံၣ်ပတသ့ၣ်ညါဘၣ်ဆၣ်, ကစၢ်ယွၤထံၣ်သ့ၣ်ညါခဲလၢာ်လီၤ. ကစၢ်ယွၤကဟုဘံၣ်ကယာ်ဘၢက့ၤ ဖိမုၣ်ဖိခွါဒ်န့ၣ်အသိးသ့ၣ်တဖၣ် ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီး ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီး ဖိမုၣ်ဖိခွါသ့ၣ်တဖၣ် လၢအိၣ်လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ဒီး တၢ်လီၢ်တပူၤဘၣ်တပူၤမ့ၢ်ဂ့ၤ လၢအဝဲသ့ၣ်တဖၣ် ဟးဖံးလိမၤဒိးတၢ်မ့ၢ်ဂ့ၤ, ဟးဖံးဟးမၤတၢ်မ့ၢ်ဂ့ၤလီၤ. ဆၢဂ့ၤဆၢဝါဘၣ်က့ၤဖိမုၣ်ဖိခွါတဖၣ်ကိးဂၤဒဲး ဖဲအဝဲသ့ၣ်တုၤအိၣ်တၢ်အလီၢ်န့ၣ် ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢပာ်ဒိၣ်ကစၢ်ယွၤ, မုၢ်လၢ်တၢ်လၢကစၢ်ယွၤ, သန့ၤသးလၢကစၢ်ယွၤ, လဲၤတၢ်လၢယွၤအဂံၢ်ဘါ, လဲၤတၢ်လၢယွၤအတၢ်ဘၣ်သးအကျဲအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤ, ကစၢ်ယွၤကဆိၣ်ဂ့ၤက့ၤဖိမုၣ်ဖိခွါဒ်န့ၣ်အသိးသ့ၣ်တဖၣ် ကမ့ၢ်ပှၤလၢအဃုယွၤနီၢ်နီၢ်, ကမ့ၢ်ပှၤလၢအအဲၣ်ယွၤ, ပာ်ဒိၣ်ယွၤ သန့ၤသးလၢယွၤလၢအသးဒီဖျၢၣ်ညါ, ဒီးအတၢ်အိၣ်မူအကျဲန့ၣ် ကဘျၢဝဲလိၤဝဲ, ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်ကွဲန့ၢ်လွဲန့ၣ်အကလုာ်ကလုာ်, ဒီးသုတတုၤဘၣ်ဆူတၢ်အၢတၢ်သီအပူၤနီတဂၤတဂ့ၤ, အတၢ်အိၣ်မူအတၢ်တိာ်အတၢ်မုၢ်လၢ်အတၢ်ကွၢ်စိ အဝဲသ့ၣ်တဖၣ် ကတုၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီးသုတလီၤတဲာ်တူာ်ဘၣ်လၢမုၣ်ကီၤလံၢ်တၢ်အၢတၢ်သီအပူၤတဂ့ၤန့ၣ် မ့ၢ်ပတၢ်ဆၢဂ့ၤထုကဖၣ်, ဒီးအးလီၤက့ၤဖိမုၣ်ဖိခွါ လၢအိၣ်လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, လၢဟးဖံးဟးမၤတၢ်လၢ ထံဂၤကီၢ်ဂၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ဖိလံၤသ့ၣ်တဖၣ်ကိးဂၤဒဲး ဆၢဂ့ၤဆၢဝါက့ၤဝဲသ့ၣ်လၢတၢ်ထုကဖၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, ဒီးပကနၢ်ဟူလိာ်ဘၣ်ပကစီၣ်လၢအမုာ်ကသ့န့ၣ် ဆိၣ်ဂ့ၤဒီးမၤစၢၤဒီးကွၢ်က့ၤဘၣ်န့ၣ်တက့ၢ်. ပပၢ်သးဘိစီဆှံကစၢ်ဧၢ, ပဃ့ထီၣ်ကိးထီၣ်တၢ်လၢနၤအံၤ တလၢတပှဲၤဘၣ်, ပခရံာ်တၢ်အိၣ်ဖှိၣ်တဖှိၣ်အံၤလၢနသူၣ်လီၤပာ်လီၤ တၢ်လၢအလိၣ်ဒီးခရံာ်တၢ်အိၣ်ဖှိၣ် ကစၢ်ယွၤထံၣ်ဒီးသ့ၣ်ညါ, ဆိၣ်ဂ့ၤက့ၤပှၤ စးထီၣ်လၢပတၢ်အိၣ်ဖှိၣ်သရၣ်ဒိၣ် ဒီးပှၤမၤသကိးတၢ် ကိးဒံကိးနီၢ်ဂၤဒဲး, ဒီးတုၤလၢပှၤမၤသကိးတၢ် တၢ်က့တၢ်ပှၤစံးကတၢၢ်, ကစၢ်ယွၤကဆိၣ်ဂ့ၤက့ၤပှၤလၢမၤသကိးတၢ် ကိးဒံကိးနီၢ်ဂၤဒဲး, တဂၤလၢပလီၢ်ပကျဲပသနၢၣ်ဒၣ်ပဝဲ, ကစၢ်ယွၤကအိၣ်ဒီးပှၤ, ကစၢ်ယွၤကပၢပှၤ, ကအိၣ်ဒီးတၢ်မၤသကိးတၢ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံ, တၢ်နၢ်ပၢၢ်လိာ်သး, ပတၢ်သ့တၢ်လၢ်သ့ၣ်တဖၣ် မ့ၢ်တဒ်သိးလိာ်အသးသနာ်က့ဒီး, တဂၤလၢပလီၢ်ပကျဲသနၢၣ်ဒၣ်ပဝဲ, ပကလဲၤသကိးလၢတၢ်အဲၣ်တၢ်နၢ်ပၢၢ်လိာ်သး, ဒီးခရံာ်တၢ်အိၣ်ဖှိၣ်အံၤကဒိၣ်ထီၣ်ဆူညါ, ဒိၣ်ထီၣ်လၢနီၢ်ခိ, ကဒိၣ်ထီၣ်လၢနီၢ်သး, ဒိၣ်တုာ်ခိၣ်ပှဲၤ, ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤအတၢ်ပၢတၢ်ဆှၢ, ဒီးပဒိးအးလီၤက့ၤစ့ၢ်ကီး ခရံာ်တၢ်အိၣ်ဖှိၣ်တဖှိၣ်လၢကစၢ်အစုပူၤ, ဒီးကစၢ်မ့ၢ်ဝဲဒၣ် ပခိၣ်သးဘိလၢဆှၢဝဲဒၣ်တၢ်အိၣ်ဖှိၣ်တဖှိၣ်ညါအသိးန့ၣ်ဒီး, ကစၢ်ယွၤကဆှၢပှၤ, ကစၢ်ယွၤကပၢပှၤ, ဒီးပကလဲၤဒ်ကစၢ်အတၢ်နဲၣ်ကျဲပှၤအသိးကသ့န့ၣ် မၤစၢၤပှၤန့ၣ်တက့ၢ်. ကွၢ်ကပာ်ကွံာ်ဘၣ် ပတၢ်ဂံၢ်စၢ်ဘါစၢ်, ပတၢ်အၢတၢ်သီ, ပတၢ်တလၢတပှဲၤလၢအအိၣ်ဒီးပှၤ တဂၤတမံၤတဂၤတမံၤ, ဒီးမၤပှဲၤက့ၤပသးလၢနသးစီဆှံ, ဒီးမၤအါထီၣ်က့ၤပတၢ်အဲၣ်နၤန့ၣ်တက့ၢ်. လၢခရံာ်ကစၢ်အမံၤပဃ့ဒီးပစံးဘျုးစံးထီၣ်ပတြၢၤက့ၤနၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပဝဲၢ်မုၢ်သရၣ်မုၣ်ဒါ လၢတၢ်ထုကဖၣ် ဆၢဂ့ၤဆၢဝါ ဖိမုၣ်ဖိခွါဖိဆံးသ့ၣ်တဖၣ် လၢတၢ်ထုကဖၣ်လၢပှဲၤအဃိန့ၣ်လီၤ. ဒီးအခဲအံၤန့ၣ် ပကလဲၤဆူတၢ်သိၣ်လိသီတခါ, ဒီးတၢ်သိၣ်လိလၢဆၢကတီၢ်နၣ်ရံၣ်ခဲအံၤန့ၣ်ဒီး ပသရၣ်ဒိၣ် နီၢ်ကစၢ်ဒၣ်ဝဲ ကဟ့ၣ်န့ၢ်က့ၤတၢ်ဆၢကတီၢ် ဒီးကတီခိၣ်ရိၣ်မဲန့ၢ်ပှၤလီၤ. တၢ်သိၣ်လိမ့ၢ်ဝံၤဒီး အိၣ်စ့ၢ်ကီးဒီးတၢ်ထုကဖၣ်အကလုာ်ကလုာ် လၢပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်သးခုဒီး ပှၤလၢအကတဲာ်ကတီၤန့ၢ်ပှၤ အတၢ်ကတဲာ်ကတီၤအဂီၢ်န့ၣ်ဒီး ကကပိာ်ထွဲထီၣ်အခံလၢပသရၣ်ဒိၣ်သိၣ်လိတၢ်ဝံၤန့ၣ်လီၤ. ခဲအံၤ မ့ၢ်ဝဲဒၣ်တၢ်သိၣ်လိအဃိဒီး ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤဆူသရၣ်ဒိၣ်အစုပူၤန့ၣ်လီၤ. တၢ်ဘျုး တၢ်ကိၢ်လီၤတၢ်ကိၢ်တစဲး, တၢ်ကိၢ်လီၤမၤသးလၢ ပကပၢၤထီၣ်အါတစဲး, ကဲ, မၤဖီညါစလၢပမၤတဘှဲ, ကးန့ၢ်ဘၣ်တဘှဲလီၤ ပကဆဲးတၢ်တလၢလၢ, အတယုၢ်ဖိလီၤ, တအါဘၣ်. ဘၣ်လီၤ, မီထိၣ်လီၤ အိၣ်တဘိလီၤ. ဒီးသရၣ်ကျိာ်ဒီးသရၣ်စးခံအသုတဟဲလဲၣ်, ဟဲမး, မဲပၠးပဆိ တနံၤညါအံၤ ပကလဲၤဝဲဒၣ်တၢ်သိၣ်လိဖိတခါ, ဒီးတၢ်သိၣ်လိဖိတခါအံၤန့ၣ် တမ့ၢ်တၢ်သိၣ်လိတခါလၢ ပဝဲသ့ၣ်တဖၣ် ပ study အီၤနါစိၤဘၣ်. ဘၣ်ဆၣ်မ့ၢ်တၢ်တခါလၢ ပဝဲသ့ၣ်တဖၣ် ပအဲၣ်ဒိးမၤလိသကိးအီၤဒ်သိးပကမၤန့ၢ်ဒၣ်ကစၢ်ယွၤအတၢ်အၢၣ်လီၤအီလီၤစ့ၢ်ကီးန့ၣ်လီၤ. ကဲ ပကကွၢ်ဝဲဒၣ်လၢလံာ်စီဆှံအလီၢ်လံၤအကတၢၢ်, လံာ်စီဆှံအလီၢ်လံၤအကတၢၢ် 1000 အိးထီၣ်လံအပှၤလၢလံာ်စီဆှံလီၢ်လံၤ, မ့ၢ်ပာ်အီၤတဲအသီတကျါဒီး တၢ်ကီတၢ်ခဲအိၣ်တစဲး, လံာ်စီဆှံအလီၢ်လံၤဒီးလံာ်စီဆှံအသီ, သုသးကွၢ်အိၣ်ပှဲၤ 1000 လဲၣ်. လံာ်စီဆှံအလီၢ်လံၤဒီးအသီဖဲ အလီၢ်လံၤဒီးကခီဆူအသီန့ၣ်အိၣ်ပှဲၤ 1000 လဲၣ်. အိၣ်လီၤ 1000 လီၤ. အိၣ်လီၤ 1000 လီၤ. လံာ်စီဆှံအလီၢ်လံၤ ကခီဝဲဒၣ်ဆူအသီန့ၣ် အိၣ်ဝဲဒၣ် 1000 လီၤ, 1000 လီၤ. ဘၣ်ဆၣ် တၢ် 1000 န့ၣ်န့ၣ် ယံာ်ဝဲဒၣ်အနံၣ် 400, ယံာ်ဝဲဒၣ်အနံၣ် 400, ဆိကမိၣ်ဝဲဝဲဒ်ပတပာ်သူၣ်ပာ်သးဧၢ, တၢ် 1000 လီၤ. ဒီးအနံၣ် 400 အဂ့ၢ်ဒီးမတၤမးလဲၤတကွံာ်အီၤ, အနံၣ် 400 တခါလဲၤမတၤမးတကွံာ်အီၤဂ့ၢ်. အဃိန့ၣ် လၢခံကတၢၢ်ပသးကွၢ်တၢ်လၢ လံာ်စီဆှံလီၢ်လံၤပူၤန့ၣ် တၢ်ကတိၤလၢကစၢ်ယွၤကတိၤတၢ်ဒီးပှၤလၢလီၢ်ခံကတၢၢ်, ဖဲဝံမၤလကံဒီးပာ်ကတီၢ်ဝဲဒၣ်လံာ်စီဆှံဖျဲၣ်န့ၣ် မၤလကံအဆၢဒိၣ် 4 အဆၢဖိ 5, ဒီးကတၢၢ်လီၤ. တတဲတ့ၢ်အီၤပှၤတၢ်နီတမံၤအီၤ, ပာ်ကတီၢ်ဝဲဒၣ်ဒ်န့ၣ်. အဃိန့ၣ် 5 ဒီး 6 န့ၣ် သးဖးစၢ်ကွၢ်, တဲဝဲဒၣ်ဒ်လဲၣ်. ယွၤအမုၢ်တနံၤ လၢအဒိၣ်ဒီး လၢအမၤပျံၤတၢ် တချုးဘၣ်ဒံးဘၣ်ဒီး, ယကမၢလီၤဝံအ့လံယၤဆူသုအိၣ်, ဒီးဒ်သိးယသုတဟဲတီၢ်ထံဧိၤကီၢ်ဧိၤလၢတၢ်ဆိၣ်အၢတဂ့ၤဒီး, ကဘိးဃာ်ပၢ်အသးဆူအဖိအအိၣ်, ဒီးဖိအသးဆူပၢ်အအိၣ်လီၤ. ကတၢၢ်လၢတၢ်သူၣ်ဒိၣ်သးဖျိးမ့ၢ်, ကတၢၢ်ဝဲဒၣ်လၢတၢ်ကတိၤမုာ်မုာ်ဖိလဲၣ်. ဒီးသုဖးပသ့သူၣ်ဒိၣ်သးဖျိးပာ်သုကွၢ်, မုာ်ထဲအံၤဒီးတမုာ်ဘၣ်သု, ဆိကမိၣ်ကွၢ်မး, ယွၤအမုၢ်တနံၤလၢအဒိၣ်ကဟဲဝဲဒၣ်လီၤ. တၢ်လံာ်စီဆှံလီၢ်လံၤကတၢၢ်န့ၣ် ဖဲန့ၣ်ပှၤလၢအဖးလံာ်စီဆှံလီၢ်လံၤအသီကတၢၢ်, အိ တၢ်တခါမုာ်နၤလဲၣ်. ယွၤအမုၢ်တနံၤလၢအဒိၣ်ဒီးလၢအမၤပျံၤတၢ်န့ၣ် တချုးဘၣ်ဒံးဘၣ်ဒီးကစၢ်ကတဲာ်ကတီၤတၢ်မနုၤလဲၣ်. ယကမၢလီၤဝံအ့လံယၤ ပှၤဒ်ဝံအ့လံယၤ လၢသုအိၣ်, ဒီးဒ်သိးယသုတဟဲတီၢ်ထံဧိၤကီၢ်ဧိၤလၢတၢ်ဆိၣ်အၢတဂ့ၤဒီး, ကဘိးဃာ်ပၢ်အသးဆူအဖိ, အဖိအသးဆူပၢ်လီၤ. မုာ်ပသ့အီၤ, တၢ်ကတိၤတခါမုာ်ပသ့အီၤ, ဒီးလံာ်စီဆှံအလီၢ်လံၤန့ၣ်ကတၢၢ်ဘၣ်အသး ဘျီဖဲန့ၣ်တၢ်မနုၤမၤသးလဲၣ် မတၤမၤလဲၣ်တသ့ၣ်ညါလၢၤ. ဘၣ်ဆၣ်ဒ်သိးမုၢ်ကပတဲသုဘၣ်မလဲၣ် ယံာ်ဝဲဒၣ် အနံၣ် 400, အနံၣ် 400 တခါအံၤန့ၣ် မတၤမၤလဲၣ် တၢ်ဂ့ၢ်လဲၣ်တအိၣ်ဖျါလၢၤ. ဘၣ်ဆၣ် ပထံၣ်ဘၣ်ဝဲဒၣ်တုၤအနံၣ် 400 ပှဲၤထီၣ်ဘျီန့ၣ် ကဲကွၢ်လၢလံာ်စီဆှံအသီ စးထီၣ်ဝဲဒၣ်လၢ တၢ်မနုၤအတၢ်လီၤစၢၤလီၤသွဲၣ်လဲၣ်. မ့ၡံယၤ အတၢ်ဟဲလီၤစၢၤလီၤသွဲၣ်မ့ၢ်ဧါ. စီၤအနံၣ် 400 ဖဲန့ၣ်န့ၣ် ကစၢ်တမၤတၢ်နီတမံၤဧါ. အနံၣ် 400 ဖဲန့ၣ်န့ၣ် ကစၢ်ယွၤမၤတၢ်မနုၤလဲၣ်. ဒီးဘၣ်မနုၤအဃိ ဘၣ်ယံာ်ဟဲနံၣ် 400 ထဲလဲၣ်. နါစိၤ ပတဆိကမိၣ်ဘၣ်. အဃိတနံၤအံၤန့ၣ် ပကဆိကမိၣ်သကိးဝဲဒၣ် အနံၣ် 400 လၢ တၢ်ဘၢၣ်စၢၤအံၤန့ၣ် ပဝဲသ့ၣ်တဖၣ် တၢ်မနုၤမၤအသးလဲၣ်. ဒီးလၢအနံၣ် 400 အံၤန့ၣ် ဘၣ်မနုၤအဃိ ကစၢ်ယွၤအတၢ်ကတိၤသ့ၣ်တဖၣ် ဘှံးဝဲဒၣ် ဒီးတၢ်တသီၣ်တၢ်တသဲဘၣ်လဲၣ်န့ၣ် တနံၤအံၤပကဆိကမိၣ်သကိး. ကဲဆိကတၢၢ်လၢတချုးပမၤလိဒံးဘၣ် အနံၣ် 400 အဂ့ၢ်ဒံးဘၣ်ဒီး ပှၤအံၣ်စရ့လးဖိသ့ၣ်တဖၣ် ဘၣ်ကဲကုၢ်အနံၣ် 430 န့ၣ် ပစးနၢ်ဟူဘၣ်လီၤလၢအလီၢ်ခံလီၤတမ့ၢ်ဧါ. လၢမဲာ်ညါအနံၣ်သ့ၣ်တဖၣ်န့ၣ် ပှၤတသ့ပာ်သး အဝဲသ့ၣ်လၢ တတဲဘၣ် တတဲဘၣ် တတဲဘၣ်, ဘၣ်ဆၣ်တုၤလၢ အနံၣ် 430 နးထီၣ်နးထီၣ်နးထီၣ်ဖဲန့ၣ်မး ပစးသ့ၣ်ညါဝဲဒၣ် တၢ်တခါအံၤလၢ ကစၢ်ယွၤကမၤထူၣ်ဖျဲးအဝဲသ့ၣ်န့ၣ်လီၤ. အဃိန့ၣ် တနံၤညါအံၤ တၢ်ဂ့ၢ်အိၣ်ဝဲဒၣ် လၢတၢ်ဂ့ၢ်တနီၤနီၤဖီခိၣ်န့ၣ် ကစၢ်ယွၤန့ၣ်မၤသးဒ်သိး တကတိၤတၢ် ဘၣ်မနုၤအဃိတကတိၤတၢ်လဲၣ်. အဃိန့ၣ် ပကကွၢ်သကိးလၢတၢ်ဘၢၣ်စၢၤဖဲအံၤ တၢ်လၢအနံၣ် 400 လၢပကဆိကမိၣ်သကိးအန့ၣ်တက့ၢ်. ဆိဒီးန့ၣ် မုၢ်ကပတဲဝဲဒၣ် အနံၣ် 400 လၢအိၣ်လီၤတူၢ်တူၢ် လၢတၢ်မနုၤမးတသီၣ် တၢ်မနုၤမးတသဲဘၣ်အံၤန့ၣ် ပထံၣ်ဘၣ်ဒၣ်တၢ်စံၣ်စိၤတဲစိၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကိးတၢ်လၢတၢ်ဘၢၣ်စၢၤအကတီၢ်, တၢ်ဘၢၣ်စၢၤအကတီၢ်န့ၣ် မတၤမးတသ့ၣ်ညါ တၢ်မနုၤကဟဲကဲထီၣ်သးလဲၣ်, မတၤမးတသ့ၣ်ညါ တၢ်ကမၤအသးလဲၣ်ဘၣ်. ဘၣ်ဆၣ် ပထံၣ်ဘၣ်ဝဲဒၣ် လၢစိၤဒ်န့ၣ် လဲၤခီဖျိဝဲဒၣ်စိၤဃုစိၤန့ၣ်လီၤ. လၢတၢ်ဘၢၣ်စၢၤဖဲန့ၣ်စိၤသ့ၣ်တဖၣ် လၢပဝဲသ့ၣ်တဖၣ် ပကဘၣ်သ့ၣ်ညါ စိၤတၢတစိၤ လၢပဝဲသ့ၣ်တဖၣ် ပကဘၣ်သ့ၣ်ညါဒ်မ့ၢ်ဒၣ်ပၢ်ၡါ, ပှၤပၢ်ၡါသ့ၣ်တဖၣ်ပၢဝဲဒၣ်အစိၤန့ၣ်လီၤ. ပၢ်ၡါပၢတၢ်ဖဲ BC အခီပညီန့ၣ် BC န့ၣ် တချုးလၢကစၢ်ခရံာ်ဟဲအိၣ်ဖျဲၣ်ဘၣ် 397 နံၣ်, တုၤဝဲဒၣ်လၢ 336 နံၣ်န့ၣ် ပထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အံၤ ဘၣ်တၢ်စိာ်ထီၣ်ကွံာ်အီၤ ဒ်ကုၢ်ယံာ်ဝဲဒၣ် 61 နံၣ်န့ၣ်လီၤ. အမ့ၢ်ဝဲဒၣ် ဆၢကတီၢ်လၢပၢ်ၡါပၢတၢ်ခီဖျိ လၢပဝဲသ့ၣ်တဖၣ် ပနၢ်ပၢၢ်ဝဲဒၣ် ပှၤလီၤဆီဒၣ်တၢ် လၢပၢ်ၡါပၢတၢ်အစိၤန့ၣ် အဝဲသ့ၣ်ပၢတၢ်ဖဲန့ၣ်ဆၢကတီၢ်န့ၣ် ပမ့ၢ်ကွၢ်လၢ BC 425 ပၢ်ၡါ emperor အဝဲသ့ၣ်ပၢတၢ် ဒီးဖဲအဝဲသ့ၣ်ပၢတၢ်ဒီးပထံၣ်ဘၣ်လၢဖဲ BC 605 န့ၣ် တၢ်မၤအသးလၢ ပှၤလၢအဘၣ်လဲၤကဲကုၢ်လၢဘၤဘူလိၣ်သ့ၣ်တဖၣ် အဝဲသ့ၣ်တဖၣ်ဟဲက့ၤထူၣ်ဖျဲးဝဲဒၣ်တနီၤ လၢဖဲန့ၣ်အကျါန့ၣ် မတၤပာ်ဝဲဒၣ်လဲၣ်န့ၣ် ပထံၣ်ဘၣ်ဝဲဒၣ်လၢ ဝံယဃ့းစက့လး ဒီးဝံဒၤနံးယ့လးသ့ၣ်တဖၣ်ပာ်ဝဲဒၣ် လၢအဝဲသ့ၣ်တဖၣ်အတၢ်ထူၣ်ဖျဲးန့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ် လၢတစိၤဘၣ်တစိၤ ယွၤအပှၤဂီၢ်မုၢ်သ့ၣ်တဖၣ် ဘၣ်တၢ်စိာ်မၢကဲကုၢ်အီၤ လၢစိၤဆၢကတီၢ်ဒ်န့ၣ်န့ၣ်လီၤ. အဃိန့ၣ် ပကထံၣ်ကဒီးဝဲဒၣ် ဖဲပၢ်ၡါဝံၤဘျီန့ၣ် ဟဲလၢ Greek, Greek သ့ၣ်တဖၣ်ပၢတၢ် ဖဲ BC 336 ဒီးတုၤဝဲဒၣ်လၢ 323 ပထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဘၣ်လဲၤကဲကဒီးဝဲဒၣ် ပှၤ Greek ဖိသ့ၣ်တဖၣ် အတၢ်စိာ်မၢကဲကုၢ်အီၤ ယံာ်ဝဲဒၣ် 13 နံၣ် လၢခံန့ၣ်မတၤလဲၣ် အဲၤကူပတူးန့ၣ် အပတဲညီလီၤဘၣ်ဆၣ် မ့ၢ်တၢ်တခါနမ့ၢ်ဖးကွၢ်န့ၣ် အိၣ်ပသ့ပာ်ထီ နဃုသ့ၣ်ညါ နဖးဒီနွံတမ့ၢ်ကတၢၢ် တၢ်အနံၣ် 400 စှၤညါန့ၣ် စီၤလၢခံန့ၣ် Egypt ပှၤအဲၤကူပတူးဖိသ့ၣ်တဖၣ် စိာ်ကွံာ်အီၤဒီးအဝဲသ့ၣ်တဖၣ် ဒီးပထံၣ်ဘၣ်လၢ BC 323 နံၣ် တုၤလၢ 198 BC ယံာ်ဝဲဒၣ် 125 နံၣ် ပမ့ၢ်ကွၢ်အဝဲသ့ၣ်တဖၣ်လဲၤအိၣ်ဘၣ်လၢအဲၤကူပတူးအဖီလာ်ဒ်ယံာ်ဝဲဒၣ်တစဲး ဒီးအံၤမ့ၢ်ဝဲဒၣ်တၢ်စံၣ်စိၤတဲစိၤအိၣ်ဖျါန့ၣ်လီၤ. လၢခံ ပှၤလၢအစိာ်မၢကဲကုၢ်ဒီးအဝဲသ့ၣ်တဖၣ်တဖုန့ၣ် မ့ၢ်ဝဲဒၣ်ပှၤစံရံယါ အဝဲသ့ၣ် BC 198 တုၤလၢ BC 165 ဘၣ်တၢ်စိာ်မၢကဲကုၢ်ဝဲဒၣ်ယံာ် 33 နံၣ် ဒီးလၢခံတဖုန့ၣ် ပကထံၣ်ဘၣ်လၢ Maccabee တၢ်လၢ Maccabee န့ၣ် မ့ၢ်တၢ်တခါလၢ ပဝဲသ့ၣ်တဖၣ် လၢပလံာ်စီဆှံပူၤဒုး တအိၣ်ဘၣ်. ဘၣ်ဆၣ်မ့ၢ်ကွၢ်လၢ Roman Catholic အလံာ်စီဆှံပူၤန့ၣ် အဝဲသ့ၣ်တဖၣ်အိၣ်ဝဲဒၣ်. တၢ်လၢ Maccabee န့ၣ်မ့ၢ်ဒၣ်ပှၤသးပှၢ်တဂၤ လၢအံၣ်စရ့လးအခိၣ်နၢ်ကျါ အဝဲအိၣ်ဒီးအဖိခွါယဲၢ်ဂၤ, အိၣ်ဒီးအဖိခွါယဲၢ်ဂၤန့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်ထီဒါဝဲဒၣ်စံရံယါ, ထီဒါဝဲဒၣ်စံရံယါဒီးပထံၣ်ဘၣ်လၢ ပှၤအါဂၤဘၣ်သူၣ်ဘၣ်သးအီၤ, ဒီးဖဲ Maccabee ပ တၢ်အစိၤန့ၣ် ပှၤအံၣ်စရ့လးဖိသ့ၣ်တဖၣ် ထောက်ခံဝဲဒၣ် အကြီးအကျယ် လၢအတၢ်တီခိၣ်ရိၣ်မဲအံၤ, ဒီးပကထံၣ်ဘၣ်ဒၣ်ဒုးထူၣ်ဖျဲးဒၣ်ပှၤအံၣ်စရ့လး, ဒီးပထံၣ်ဘၣ်လၢအဝဲဒၣ် အိၣ်ဒီးတၢ်ပၢတၢ်ပြးဖဲန့ၣ် ယံာ်ဝဲဒၣ် 102 နံၣ် လၢမ့ၢ်ကဘံအစိၤန့ၣ်လီၤ. ဒီးလီၢ်ခံကတၢၢ်ဒ်မ့ၢ်ဒၣ် ရိမ့ၤ, ရိမ့ၤ BC, BC 63, BC မ့ၢ်ကဘံပၢတၢ်န့ၣ် ယံာ်ဝဲဒၣ် 59 နံၣ်, ဒီးမ့မ့ၢ်လၢ ရိမ့ၤပၢတၢ်ဖဲန့ၣ်န့ၣ် ပကထံၣ်ဝဲဒၣ်လၢ မ့ၢ်ဒၣ် BC 63 တုၤလၢ BC 4, ပမ့ၢ်ကွၢ်ဝဲဒၣ် BC 4 ဘျီန့ၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ်, ဒီးပှၤသးမၤဝဲဒၣ်လၢအဆၢကတီၢ်ဖဲန့ၣ်ဒ် မ့ၢ်ဝဲဒၣ် AD အဆၢကတီၢ်လံန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်ခၢၣ်သးအဆၢကတီၢ်ဖဲန့ၣ်န့ၣ် ပှၤတနီၤတဲဝဲဒၣ် ကစၢ်ယွၤအကလုၢ်ကထါသ့ၣ်တဖၣ်ဘၣ်မနုၤအဃိ ကစၢ်ယွၤတကတိၤလၢၤတၢ် ဒ်သိးစီၤမိၤၡ့, ဒ်သိးစီၤစံၣ်ညီၣ်ကွီၢ်, ဒ်သိးစီၤယိၤၡူသ့ၣ်တဖၣ်လဲၣ်. ဆၢကတီၢ်ဖဲန့ၣ်န့ၣ် ပှၤတနီၤဒ်တဲဝဲဒၣ် မ့ၢ်ဝဲဒၣ်အဖီၣ်ခီၣ်ဖးလၢပကိးဝဲဒၣ် ကၠၢပဲာ်သ့ၣ်တဖၣ်အဆၢကတီၢ်န့ၣ်လီၤ. ဘၣ်ဆၣ် တၢ်လၢပအဲၣ်ဒိးဒုးနၢ်ပၢၢ်ဝဲဒၣ် တၢ်ဆၢကတီၢ်အိၣ်ဘှံးဝဲဒၣ်ထဲန့ၣ်ဘၣ်ဆၣ် ကစၢ်ယွၤဒုးတအိၣ်ဘှံးဘၣ်. ပထံၣ်ဘၣ်လၢ တၢ်ကတဲာ်ကတီၤ လၢလံာ်စီဆှံအလီၢ်လံၤလၢအဝံၤဝဲဒၣ်လၢလံာ်မၤလကံတဲဒၣ် ယွၤအမုၢ်တနံၤလၢအဒိၣ်ကဟဲဝဲဒၣ်လီၤ. ဖဲန့ၣ်န့ၣ် တချုးလၢယွၤအမုၢ်တနံၤအံၤဟဲဒံးဘၣ်န့ၣ် ယကမၢလီၤမတၤလဲၣ်. ဝံအ့လံယၤဆူသုအိၣ်လီၤ. ဆိဒီးန့ၣ်နကွၢ်န့ၣ် လံာ်စီဆှံပအိၣ်ဒၣ်တကလိၤလီၤ. ဘၣ်ဆၣ်ဖဲန့ၣ် တၢ်လၢအမၤအသးဖဲန့ၣ် ပကထံၣ်ဘၣ်ဝဲဒၣ်လၢတၢ်စီၤယိၤဟၣ် ဟဲပၢၢ်ထီၣ်ဝဲဒၣ် လၢလံာ်စီဆှံအသီပူၤ, ဒီးပှၤတနီၤဆိကမိၣ်လၢတၢ်ဘျဲၣ် ဝံအ့လံယၤစ့ၢ်ကီးလီၤ. ဒီးဖဲန့ၣ်န့ၣ် တၢ်လၢဝံ ဘျၢတၢ်စီၤယိၤဟၣ် ဟဲပၢၢ်လီၤဝဲဒၣ်, ဒီးတၢ်လၢအဝဲဒၣ်တဲဝဲဒၣ်အဆိကတၢၢ်န့ၣ် ပကွၢ်ဖဲမးသဲအဆၢဒိၣ် 3 အဆၢဖိ 1 တုၤလၢ 3 ဖဲန့ၣ် ပကထံၣ်ဘၣ်ဝဲဒၣ် အဝဲတဲဝဲဒၣ်တၢ်မနုၤလဲၣ်. ဆိဒီးတၢ်ဘၢကဝီၤ 400 အံၤန့ၣ် ကစၢ်ယွၤမၤဝဲဒၣ်တၢ်မနုၤလဲၣ်, ကတဲာ်ကတီၤတၢ်မနုၤလဲၣ်, ဒီးတၢ်မနုၤဟဲအိၣ်ဖျါထီၣ်လဲၣ်န့ၣ် ပကထံၣ်ဘၣ်ဝဲဒၣ်ဖဲအံၤန့ၣ်လီၤ. တဲဝဲဒၣ်ဒ်လဲၣ်, ဒီးတၢ်လၢမုၢ်နံၤတဖၣ်န့ၣ် တၢ်ဘျၢတၢ်စီၤယိၤဟၣ်ဟဲဝဲ, ဒီးစံၣ်တဲၤတဲလီၤတၢ်လၢယူဒၤအပှၤဂီၢ်မုၢ်ကနၢ, ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, ဆိဒီး ဝံမၤလကံန့ၣ် ဒုးသ့ၣ်နီၣ်ယွၤအမုၢ်တနံၤ တချုးဟဲန့ၣ် ပှၤကဟဲဝဲဒၣ်တဂၤ လၢကဟဲတဲဝဲဒၣ်တၢ်မနုၤလဲၣ်, ဘၣ်ဃးဒီး တၢ်ပီၢ်ယၢ်လီၤက့ၤသး လၢတၢ်ကအိၣ်ကတဲာ်ကတီၤက့ၤသး လၢမုၢ်နံၤအၢသီအံၤ ပှၤသုတလဲၤနုာ်ဘၣ်, ဒီးပှၤသုတလဲၤဘၣ်တဂ့ၤအဂီၢ်န့ၣ် ပကထံၣ်ဘၣ်ဝဲဒၣ် ဝံအ့လံယၤအသိးပှၤလၢစံၣ်တဲၤတဲလီၤတၢ် ပကထံၣ်ဘၣ်ဒၣ်ဘျၢတၢ်စီၤယိၤဟၣ် အဝဲဒၣ် ဟဲလီၤဝဲဒီးတၢ်ကတိၤလၢအဝဲဒၣ်ကတိၤဒ်တၢ်မနုၤလဲၣ်, ပီၢ်ယၢ်လီၤက့ၤသုသးတက့ၢ်. ဆိန့ၣ် တၢ်လၢပနၢ်ပၢၢ်အံၤန့ၣ် မူခိၣ်အဘီအမုၢ်ဘူးထီၣ်လံ, လၢအစံးပဝဲသ့ၣ်တဖၣ်အံၤန့ၣ် မ့ၢ်ဒၣ် ကစၢ်အမုၢ်တနံၤ, ကစၢ်အမုၢ်တနံၤ လၢပဝဲသ့ၣ်တဖၣ် ပှၤကိးဂၤဒဲးဃ့ၢ်ထူၣ်ဖျဲးဝဲဒၣ် တသ့လၢမ့ၢ်ဒၣ် တၢ်စံၣ်ညီၣ်အမုၢ်တနံၤန့ၣ်လီၤ. အဃိန့ၣ် အဆၢဖိ 3 န့ၣ်တဲလဲၣ်, အဂ့ၢ်ဒ်အံၤ, ပှၤတဂၤန့ၣ် မ့ၢ်ပှၤလၢဝံယၡါယၤကတိၤတၢ် လၢအဂ့ၢ်ဒီးစံးဝဲဒၣ်, တၢ်အကလုၢ်သီၣ်ထီၣ်လၢပှၢ်မုၢ်ကနၢ ကတဲာ်ကတီၤက့ၤ ယွၤအကျဲန့ၣ်တက့ၢ်. ဆိဒီးတၢ်လၢဝံအ့လံယၤ ဟဲတဲဝဲဒၣ်, အဝဲတမ့ၢ်ဟဲတဲဝဲဒၣ် နါစိၤ ဟးတဲနါစိၤ, တၢ်လၢအဝဲတဲဝဲန့ၣ် လၢအပူၤကွံာ် ဝံယၡါယၤစိၤပအိၣ်ယံာ်ဒံးအနံၣ် 600 ဃၣ်ဃၣ်, ဆိပထံၣ်ဘၣ်တၢ်မနုၤလဲၣ်, လၢဝံယၡါယၤ အတၢ်ကတိၤလၢအတဲဝဲဒၣ်မုၢ်တနံၤန့ၣ်ဘၣ်မနုၤလဲၣ်, ပှၤကအိၣ်ဝဲဒၣ်တဂၤ လၢအဝဲဒၣ်ကဟဲကတဲာ်ကတီၤဝဲဒၣ် ယွၤအကျဲ လၢအဝဲဒၣ် ကစၢ်ယွၤအကျဲလၢ အဝဲဒၣ်ကဟဲကတဲာ်ကတီၤဆူဝဲဒၣ် လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ဒီးခံခါတခါလၢအဝဲတဲန့ၣ် မၤလိာ်အကျဲမုၢ်တဖၣ်န့ၣ်တက့ၢ်. ကဲပကွၢ်စး ယၡါယၤအဆၢဒိၣ် 40 အဆၢဖိ 3 မ့ၢ်တဲ, ယၡါယၤအဆၢဒိၣ် 40 အဆၢဖိ 3 န့ၣ် ပကထံၣ်ဘၣ် တၢ်လၢပဝဲသ့ၣ်တဖၣ် ကစၢ်အကလုၢ်ကထါအိၣ်ဃာ်ဝဲဒၣ်အသး, ဒီးလၢကစၢ်အကလုၢ်ကထါတဲဝဲဒၣ်အံၤန့ၣ် လဲၤစးထီၣ်က့ၤအသးလၢလံာ်မးသဲ ပကထံၣ်ဘၣ်ဝဲဒၣ်န့ၣ်လီၤ. ကဲ ယၡါယၤအဆၢဒိၣ် 40 ဆၢဖိ 3 တဲလဲၣ်, တၢ်ကလုၢ်သီၣ်ထီၣ်လၢပှၢ်မုၢ်ကနၢန့ၣ် ကတဲာ်ကတီၤယွၤအကျဲ လၢမံၤခိၣ်သိၣ်လးန့ၣ် မၤလိာ်ကျဲမုၢ်တဘိ လၢပကစၢ်အဂီၢ်န့ၣ်တက့ၢ်. ဒီးမံၤစဲးဖးတဲလဲၣ်, ကယဲၢ်ကစၢၢ်ကဆူး တၢ်ကမၤထီၣ်ထီဝဲ, ကယဲၢ်ကစၢၢ်ကလိ ဒီးတၢ်စိခိၣ်န့ၣ် တၢ်ကမၤလီၤပၢၢ်, ဒီးတၢ်အက့ၣ်ကမၤဘျၢထီၣ်က့ၤ, ဒီးတၢ်အလီၢ်ထီၣ်စိလီၤနုာ်တဖၣ်န့ၣ် ကဘၣ်ဃူလိာ်အသး, ဒီးယွၤအလၤကပီၤကအိၣ်ဖျါထီၣ်, ဒီးကယဲၢ်တၢ်ညၣ်ခဲလၢာ်ကထံၣ်ဘၣ်ဝဲတပူၤဃီလီၤ. အဂ့ၢ်ဒ်အံၤ, ယွၤအထးခိၣ်ကတိၤတၢ်လီၤ. အဃိပကထံၣ်ဘၣ်ဝဲဒၣ် စီၤယိၤဟၣ် အဝဲဒၣ်အတၢ်အိၣ်မူန့ၣ် မ့ၢ်ပှၤတဂၤလၢကူသိးဝဲဒၣ်ကီၤလၤအူအဆူၣ်, ဒီးအိၣ်ဒၣ်လၢပှၢ်လၢ်ကျါလီၤ. ဒီးတၢ်အီၣ်လၢအဝဲအီၣ်ဒ်မ့ၢ်ဒၣ်မလဲၣ်, အဝဲဒၣ်အီၣ်ဝဲဒၣ်န့ၣ်မ့ၢ်ဒၣ်ဒွဲၣ်, ဒီးကနဲမံၤအစီလီၤ. အဝဲဒၣ် သိးဃာ်ဝဲဒၣ်အယီၤတကိး, ဒီးတၢ်ဖံး, ဒီးအဝဲအိၣ်ဒၣ်လၢပှၢ်လၢ်ကျါ, ဒီးတၢ်လၢအဝဲဒၣ်ဟဲဝဲဒၣ်, ဒီးတၢ်လၢအတဲဝဲန့ၣ် ပကကွၢ်ဖဲ မးသဲအပူၤလီၤ. ပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဝဲဒၣ်ဖဲတၢ်မလဲၣ်, 4 ဆၢဖိ 17 အံၤန့ၣ်တဲဝဲဒၣ်ဒ်လဲၣ်. ဖဲအံၤန့ၣ် ပကစၢ်ခရံာ် အဝဲဒၣ်ပိာ်ထွဲထီၣ်အံၤ 4:17 တဲဝဲဒၣ်ဒ်လဲၣ်. ယ့ၣ်ၡူးစံၣ်တဲၤတဲလီၤတၢ်, ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူးထီၣ်လံဝဲလံ. အဃိပထံၣ်ဘၣ်ဝဲဒၣ် တၢ်မၤအသး လၢလံာ်မၤလကံ အဝဲဒၣ်ပာ်ဖျါဝဲဒၣ် ယွၤအမုၢ်တနံၤတချုးဟဲန့ၣ် ကစၢ်ယွၤကမၢလီၤဒၣ်ပှၤလၢကဟဲမၤလိာ်က့ၤကျဲ အဆၢဖိ 6, ဖဲဝံမၤလကံအဆၢဒိၣ် 4 ဆၢဖိ 6 န့ၣ် ပကထံၣ်ဘၣ်ဝဲဒၣ် တဲဝဲဒၣ်ဒ်လဲၣ်, ဒ်သိးယသုတဟဲတီၢ်ထံဧိၤကီၢ်ဧိၤလၢတၢ်ဆူၣ်အၢတဂ့ၤဒီး ကဘိးဃာ်ပာ်အသးဆူအဖိအအိၣ်, ဒီးအဖိအသးဆူပၢ်အအိၣ်လီၤ. အခီပညီန့ၣ် တၢ်လၢပထံၣ်ဘၣ်အံၤ မ့ၢ်တၢ်တခါလၢအလၢထီၣ်ပှဲၤထီၣ်ဝဲဒၣ်, ဒီးမ့ၢ်တၢ်တခါလၢ ပဝဲသ့ၣ်တဖၣ် လံာ်စီဆှံ အဝဲဒၣ်အတၢ်ကတိၤသ့ၣ်တဖၣ်အံၤ လၢပာ်ဖျါဝဲဒၣ် လၢကစၢ်တၢ်အၢၣ်လီၤလၢဝံမၤလကံလၢအမ့ၢ်လံာ်စီဆှံလီၢ်လံၤကတၢၢ်လံ. ဆိဒီးလံာ်စီဆှံအသီလၢတၢ်ဘၢၣ်စၢၤဖဲအံၤ တချုးလံာ်စီဆှံအသီန့ၣ် တၢ်လၢကစၢ်ယွၤကတဲာ်ကတီၤဝဲဒၣ်န့ၣ် ဖဲန့ၣ်ပှၤမ့ၢ်တသ့ၣ်ညါဘၣ်ဆၣ် ပဝဲသ့ၣ်တဖၣ်လၢပဖီၣ်လံာ်စီဆှံခဲအံၤ ပသ့ၣ်ညါဝဲဒၣ် မ့ၢ်ဝဲဒၣ်ပကစၢ်ခရံာ် လၢအမ့ၢ်ဒၣ်မ့ၤၡံယၤ ကဟဲအိၣ်ဖျဲၣ်ထီၣ်န့ၣ်လီၤ. အဃိန့ၣ် တနံၤညါအံၤ မ့မ့ၢ်မ့ၤၡံယၤ လၢအမ့ၢ်ဒၣ်ပကစၢ်ခရံာ် ဒ်အဝဲန့ၣ်တမၤ အဝဲဒၣ်တတဲဝဲဒၣ်ဒ်လံာ်စီဆှံအလီၢ်လံၤ လၢအဝဲဒၣ် ကညိဃာ်ဝဲဒၣ် မ့မ့ၢ်ပကစၢ်ခရံာ်ဒ်အဝဲဒၣ် မ့ၢ်ကစၢ်တဂၤလၢအသ့ၣ်ညါတၢ်ခဲလၢာ်ခဲဆ့ အဃိန့ၣ် ပကကွၢ်ဝဲဒၣ် ပကစၢ်ခရံာ်ဝဲဒၣ်အိၣ်မူအဝဲဒၣ်သ့ၣ်ညါတၢ်ခဲလၢာ်ခဲဆ့ အဃိန့ၣ် လံာ်စီဆှံလၢပဝဲသ့ၣ်တဖၣ်ပဖးအီၤအံၤန့ၣ် မ့ၢ်တၢ်တခါ လၢပဘၣ်ပာ်သူၣ်ပာ်သးဝဲဒၣ် တၢ်ကွဲးအသးသ့ၣ်တဖၣ်အံၤန့ၣ် မးသဲအဆၢဒိၣ် 26 အဆၢဖိ 30 န့ၣ် ကစၢ်ခရံာ် လၢအမ့ၢ်ဒၣ်မ့ၤၡံယၤအံၤဒုး အဝဲဒၣ်မ့ၢ်ကစၢ်တဂၤလၢသ့ၣ်ညါတၢ်ခဲလၢာ်ခဲဆ့တုၤဒၣ်လဲာ် အဝဲပာ်တ့ၢ်န့ၢ်ပှၤတၢ်အၢၣ်လီၤ ပာ်တ့ၢ်န့ၢ်ပှၤ ကစၢ်ယွၤအတၢ်အဲၣ် ပာ်တ့ၢ်န့ၢ်ပှၤအတၢ်အုၣ်က့ၤခီၣ်က့ၤခဲလၢာ်ခဲဆ့ ဒ်သိးပကသ့ၣ်ညါဝဲဒၣ် တၢ်ဆၢကတီၢ်ခံစ့ၢ်ကီး ပအိၣ်တၢ်ဆၢကတီၢ်တခါ လၢအမ့ၢ်ဝဲဒၣ်တၢ်မနုၤလဲၣ် ပကစၢ်ခရံာ်ကဟဲက့ၤဝဲဒၣ် အတၢ်ဆၢကတီၢ် ဒီးအိၣ်ဝဲနံၣ်ပှဲၤကထိအံၤလဲၣ်. လံာ်စီဆှံတကွဲးအသးလၢၤဘၣ်. ဘၣ်ဆၣ်တၢ်ဆၢကတီၢ်တကတီၢ်အံၤ မၤက့ၤအသး လၢပကစၢ်ခရံာ်အတၢ်ကတိၤ လၢပကထံၣ်ဘၣ်အနံၣ် 2000 ဘျဲၣ်အံၤစ့ၢ်ကီးန့ၣ် ကစၢ်ယွၤအိၣ်ဒီးအတၢ်မၤလိာ်သ့ၣ်တဖၣ် အဝဲဒၣ်သ့ၣ်ညါခဲလၢာ်အဃိ တဲဆူဝဲခဲလၢာ်ခဲဆ့ အိၣ်ပဝဲသ့ၣ်တဖၣ် တုၤလၢ တၢ်ကမၤအသးတုၤလၢမူခိၣ်သီဟီၣ်ခိၣ်သီ ပဝဲသ့ၣ်တဖၣ်ပသ့ၣ်ညါဆူဝဲဒၣ်အဂ့ၢ်ဒ်လဲၣ်. မ့ၤၡံယၤ အဝဲဒုးနၢ်ပၢၢ်ပှၤတၢ်ခဲလၢာ်ခဲဆ့န့ၣ်လီၤ. မးသဲအဆၢဖးဒိၣ် 26 အဆၢဖိ 30 တုၤလၢ 35 န့ၣ် ပကဖးသကိး ဒီးတဲလဲၣ်, ဒီးအုၣ်တၢ်ဝံၤ, ဒီးလဲၤထီၣ်ဆူကစၢၢ်သ့ၣ်စၤယံးအလိၤလီၤ. ဒီးတဲလဲၣ်, တုၤန့ၣ်တစု, ယ့ၣ်ၡူးစံးဘၣ်, ခဲမနၤအံၤ သုသးကဟးဂီၤလၢ ယပူၤခဲလၢာ်လီၤ. အဂ့ၢ်ဒ်အံၤ, တၢ်ကွဲးအသး လၢယကကျီကွံာ်ပှၤကွၢ်သိ, ဒီးသိတဖုတဖၣ်န့ၣ် ကလီၤပြံလီၤပြါလီၤ. တၢ်တခါအံၤစ့ၢ်ကီး တမ့ၢ်ကစၢ်ခရံာ်ကတိၤဘၣ်. မ့မ့ၢ်ကီမတၤတဲဆိကလဲၣ်. ဝံမံကၤတဲဆိကဝဲဒၣ်. ကဲ, မံကၤအဆၢဒိၣ် 13 အဆၢဖိ 7 န့ၣ်ကွၢ်. မံကၤ, စီၤပကထံၣ်ဘၣ်ဒၣ် ဝံမံကၤအပူၤ တၢ်ကတိၤသ့ၣ်တဖၣ်အံၤ ဘၣ်ကစၢ်ခရံာ်က့ၤဆိကါဝဲဒၣ်န့ၣ်လီၤ. ကဲ, ပကွၢ်မံကၤအဆၢဖးဒိၣ် 13 အဆၢဖိ 7 န့ၣ်ဖဲ ပထံၣ်ဘၣ်ဝဲဒၣ် တၢ်ဂ့ၢ်တခါလၢကစၢ်ခရံာ်က့ၤဆိကါဝဲဒၣ်န့ၣ်လီၤ. သုထံၣ်ဧါ. စကၤရံယၤ, စကၤရံယၤ, စကၤရံယၤ 13 အဆၢဖိ 7, ဝံစကၤရံယၤ, စကၤရံယၤ, အဆၢဒိၣ် 13 အဆၢဖိ 7, ဝံစကၤရံယၤ 13 အဆၢဖိ 7, တဲဒၣ်ဒ်လဲၣ်. နၤဧၢ, ဖုသ့ၣ်နီၣ်ထီဒါယပှၤကွၢ်သိ, ဒီးထီဒါပှၤဒီတံၤဒီသကိးဒီးယၤတက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ကျီကွံာ်ပှၤကွၢ်သိတက့ၢ်. ဒီးသိန့ၣ်ကလီၤပြံလီၤပြါလီၤ. ဒီးယကဃၣ်က့ၤယစုလၢပှၤဆံးတဖၣ်န့ၣ်အလိၤလီၤ. ဆိပထံၣ်ဘၣ်ဝဲဒၣ် ကစၢ်ခရံာ်စ့ၢ်ကီး အဝဲဒၣ် တၢ်လၢအကတိၤဝဲတထံၣ်ဂ့ၤတထံၣ်ဂ့ၤန့ၣ် မ့ၢ်အဝဲက့ၤဆိကါက့ၤဒၣ် ဝံသ့ၣ်တဖၣ်အတၢ်ကတိၤ လၢပတဲဝဲဒၣ် လံာ်စီဆှံအလီၢ်လံၤတၢ်ကတိၤသ့ၣ်တဖၣ်လၢတၢ်ဘၢၣ်စၢၤန့ၣ် အနံၣ် 400 န့ၣ် ပထံၣ်ဘၣ်ဝဲဒၣ် တုၤလၢ ပတဲဝဲဒၣ်လၢ AD လၢကစၢ်ခရံာ်အစိၤလံဒၣ်လဲာ်န့ၣ် တၢ်ကတိၤသ့ၣ်တဖၣ် ဘၣ်က့ၤဝဲဒၣ် ဒီးတၢ်ဆိကါဝဲဒၣ်လီၤ. ဆိဒီးတဲဝဲဒၣ်ဒ်လဲၣ်, 32 န့ၣ်တဲလဲၣ်, ဘၣ်ဆၣ်ဒီး ယဂဲၤဆၢထၢၣ်က့ၤအလီၢ်ခံန့ၣ် ယကလဲၤပာ်လၢသုမဲာ်ညါဆူကၤလံၤလါလီၤ. ဖဲန့ၣ်အခါအဝဲသံလံဧါ. တသံဒံးဘၣ်, ဘၣ်ဆၣ်တၢ်လၢအဝဲတဲဆိပာ်ဝဲဒၣ်ခဲလၢာ်ခဲဆ့ ပထံၣ်ဘၣ်ဝဲဒၣ်လၢထီၣ်ပှဲၤထီၣ်လီၤ. 33 န့ၣ်တဲလဲၣ်, ဒီးစီၤပ့းတရူးစံးဆၢတၢ်ဒီးစံးဘၣ်အီၤ, ပှၤခဲလၢာ်အသးမ့ၢ်ဟးဂီၤလၢနပူၤဘၣ်ဆၣ်ဒီး, ယဲဒၣ်အံၤ ယသးတဟးဂီၤဘၣ်နီတခီၣ်ဘၣ်. တနံၤညါအံၤသုစံးဘျုးဧါ. တၢ်ကအိၣ်မစါသးဒ်လဲၣ်ဒ်လဲၣ်, တၢ်ကမၤမစါသးဒ်လဲၣ်ဒ်လဲၣ်, စီၤပ့းတရူးတဲလဲၣ်, မ့မ့ၢ်ယဲဒၣ်ဒ်ဘၣ်မလဲၣ်, ဆိလိၤဆိလိၤ, ယတဟးသဒၣ်နၤဘၣ်, ယကလဲၤတၢ်ဒီးနၤလီၤ. လၢအမုာ်မ့ၢ်ဂ့ၤ လၢအဖှီၣ်မ့ၢ်ဂ့ၤ, ဖဲန့ၣ်ကစၢ်ခရံာ်လၢအသ့ၣ်ညါဆိတၢ်ကမၤအသးတုၤလၢတၢ်အကတၢၢ်အံၤ, အဝဲဒၣ်ဖးဝဲဒၣ်စီၤပ့းတရူးအဂ့ၢ်တဘျီဃီဒီးတဲဝဲဒၣ်ဒ်လဲၣ်, ဒီးယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီ, လၢခဲမနၤအံၤ, လၢဆီဖါအချိန်အတိအကျလီၤနီၤ, မ့ၢ်ဧါ, အချိန်အတိအကျလီၤ. ဆိန့ၣ် မုၢ်ကယဲအံၤတဲဒၣ် လံာ်စီဆှံအလီၢ်လံၤအပူၤန့ၣ် ကတၢၢ်ဝဲဒၣ် ကစၢ်အမုၢ်တနံၤကဟဲဝဲဒၣ်လီၤ. ဒီးအဝဲကတဲာ်ကတီၤဝဲဒၣ် ပှၤတဂၤလၢကဟဲသုးကျဲၤဝဲဒၣ် ကတဲာ်ကတီၤဝဲဒၣ် ဒ်သိးသုတဘၣ်တၢ်စံၣ်ညီၣ်တဂ့ၤ, ဒ်သိးသုတဘၣ်တၢ်ကီတၢ်ခဲတဂ့ၤန့ၣ် ယကမၢလီၤဝဲဒၣ် ပှၤတဂၤ, ဒ်ဝံအ့လံယၤလၢကဟဲစိာ်တၢ်ကစီၣ် ဒီးပှၤဖးဒိၣ်တဂၤအံၤန့ၣ် အဝဲဒၣ်န့ၣ် ကမ့ၢ်ပှၤတဂၤလၢဟံးဝဲဒၣ်ပၢ်အသးဆူဖိ, ဖိအသးဆူပၢ်, အခီပညီန့ၣ် တနံၤအံၤန့ၣ် မ့ၢ်ဝဲဒၣ်ပကစၢ်ခရံာ် လၢလံာ်စီဆှံပူၤဘၣ်တၢ်ပာ်ဖျါဝဲဒၣ်လီၤတံၢ်လီၤဆဲး, အဃိန့ၣ် အဝဲသ့ၣ်ညါတၢ်ခဲလၢာ်ခဲဆ့, ဒီးစီၤပ့းတရူး လၢတဲဒၣ် ယတလီၤဖးဒီးနၤဘၣ်, ယတလီၤဖးဒီးနၤဘၣ်န့ၣ် အဝဲဒၣ်တဲဝဲဒၣ် ဆီဖါတချုးအိၣ်အိးထီၣ်ဒံးဘၣ်ဒီး နကတဲလၢနတသ့ၣ်ညါဘၣ်ယၤဘၣ်, သၢစုလီၤ, အတိအကျလီၤ, အတိအကျလီၤ. အဃိတနံၤအံၤပဝဲသ့ၣ်တဖၣ် ဘၣ်ပာ်သူၣ်ပာ်သး, ကစၢ်ခရံာ်အတၢ်ကတိၤလၢအကတိၤဝဲခဲအံၤန့ၣ် မ့ၢ်ဝဲဒၣ်တၢ်ကတိၤတခါလၢတကမၣ်နီတထံၣ်ဘၣ်ဒီး တၢ်ကတိၤလၢအတဲဆိဃာ်ဝဲသ့ၣ်တဖၣ်စ့ၢ်ကီးသ့ၣ်ညါ, တမ့ၢ်ကကမၣ်နီတဘျီဘၣ်. လံာ်စီဆှံတထးကွဲးလၢအသး လၢအနံၣ် 2000 အဂီၢ်လၢနဂီၢ်လၢၤဘၣ်. မ့ၢ်တခီအိၣ်ဃာ်လၢလၢပှဲၤပှဲၤ လၢပဝဲသ့ၣ်တဖၣ်တၢ်မနုၤလဲၣ်, ကစၢ်အကလုၢ်ကလၢထီၣ်ပှဲၤထီၣ်ဝဲဒၣ်အဃိန့ၣ် စီၤပ့းတရူး တဲဒၣ်စံးဘၣ်အီၤ, ယမ့ၢ်ဘၣ်သံဃုာ်ဒီးနၤနာ်သက့ဒီး ယတသမၢဘၣ်နၤဘၣ်. ဒီးအပျဲၢ်အဘီၣ်စံးဝဲဒ်န့ၣ်အသိး ခဲလၢာ်လီၤ. ကစၢ်ခရံာ်သ့ၣ်ညါဝဲ လၢပှၤကဖီၣ်အပျဲၢ်သ့ၣ်တဖၣ်ကဃ့ၢ်သဒၣ်အီၤခဲလၢာ် ဘၣ်ဆၣ်အပျဲၢ်အဘီၣ်သ့ၣ်တဖၣ်ဘၣ်မနုၤလဲၣ်, လၢတသ့ၣ်ညါဆိတၢ်နီတမံၤန့ၣ်ဘၣ်မနုၤလဲၣ်, အၢၣ်လီၤဝဲဒၣ်ဒူဒူလီၤ, အၢၣ်လီၤဝဲဒၣ်ဒူဒူလီၤ. အဝဲဒ်သ့ၣ်ညါဒၣ်ခဲလၢာ်ခဲဆ့န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဖဲမးသဲ 69 အံၤန့ၣ် တဲဝဲဒၣ်ဒ်လဲၣ်, နဖးဒုးပယီၤကွၢ် နာ်က့တက့ၢ်တက့ၢ် ပဝဲနာ်က့ တမ့ၢ်ပကထီၣ်ဘး 69 န့ၣ် ဒီးစီၤပ့းတရူး 69 စီၤပ့းတရူးဆ့ၣ်နီၤလၢခိ လၢတၢ်အဂၢၤပူၤ, ဒီးကုၢ်ပိာ်မုၣ်တဂၤဟဲဆူအအိၣ်ဒီးစံးဝဲဒၣ်, နဲဒၣ်နအိၣ်တ့ၢ်ဒီးပှၤကၤလံၤလါဖိယ့ၣ်ၡူးစ့ၢ်ကီးလီၤ. စီၤပ့းတရူး အဝဲဒၣ်ဆိကမိၣ်ဝဲဒၣ် မ့ၢ်အိၣ်ခူသူၣ်ဝဲဒၣ်လၢတၢ်ချၢဒံးဘၣ်မလဲၣ်. တမ့ၢ်ကသမၢဘၣ် ကစၢ်ခရံာ်ဘၣ်န့ၣ်, ဘၣ်ဆၣ် ဒ်ကစၢ်ခရံာ်တဲအသိး တလၢထီၣ်ပှဲၤထီၣ်, လၢထီၣ်ပှဲၤထီၣ် ဟ့ၣ် ယထံၣ်ဘူးနၤလၢပှၤပိာ်ကစၢ်ခရံာ်လၢ တမ့ၢ်ယၤဘၣ်. ယအၢၣ်လီၤယသးဒူဒူ တမ့ၢ်ယၤဘၣ်. ဒီး ပကထံၣ်ဘၣ်ဝဲဒၣ် လၢကစၢ်အတၢ်ကတိၤလၢထီၣ်ပှဲၤထီၣ်ဝဲဒၣ် လၢယတသ့ၣ်ညါဘၣ်အီၤဘၣ်. ဖဲအံၤန့ၣ်ပထံၣ်ဘၣ်လၢထီၣ်ပှဲၤထီၣ် 75 တဲဝဲဒၣ်ဒ်လဲၣ်. ဒီးစီၤပ့းတရူးသ့ၣ်နီၣ်ထီၣ်က့ၤ ယ့ၣ်ၡူးအကလုၢ်လၢအစံးတ့ၢ်ဝဲ, ဆီဖါတချုးအိၣ်အိးထီၣ်ဒံးဘၣ်န့ၣ် နကသမၢယၤသၢစုလီၤ. ဒီးဟးထီၣ်ဆူခိ ဒီးဟီၣ်ဝဲနးမးလီၤ. တၢ်ကတိၤတခါအံၤလီၤပျံၤကစၢၢ် မုၢ်တနံၤ ဖဲပက့ၤတုၤလၢလီၢ်ဆ့ၣ်နီၤအမဲာ်ညါမး ပဝဲသ့ၣ်တဖၣ်တၢ်အုၣ်က့ၤခီၣ်က့ၤကစၢ်ယွၤန့ၣ်မ့ၢ်ယွၤလီၤ. အုၣ်က့ၤခီၣ်က့ၤနၤလီၤ. နမ့ၢ်တအၢၣ်လီၤတူၢ်လိာ်အီၤ ဒ်စီၤပ့းတရူး အဝဲဒၣ်ဟးထီၣ်ဆူခိဒီးဟီၣ်ဟ့သးအသိးန့ၣ်, တနံၤညါအံၤ စီၤပ့းတရူးပျၢၤဘၣ်ဝဲဒၣ် လၢအမ့ၢ်ဝဲဒၣ် ကစၢ်အကလုၢ်န့ၣ် တကမၣ်နီတထံၣ်ဘၣ်. တဆီတလဲသး တၢ်အိၣ်သးဒ်လဲၣ်ဒ်လဲၣ်ဆီတလဲဘၣ်ဆၣ်, ကစၢ်အကလုၢ်ကထါ လၢထီၣ်ပှဲၤထီၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် တနံၤညါအံၤလၢဝံမၤလကံတဲဃာ်ဝဲဒၣ် ပှၤကဟဲဝဲဒၣ်တဂၤ, အဝဲဒၣ်ကဟဲကတဲာ်ကတီၤဝဲဒၣ်ဒ်သိးပသုတဘၣ်တၢ်စံၣ်ညီၣ်လီၤ. အဃိန့ၣ် တၢ်သံကွၢ်ပဝဲလၢမ့ၢ်ကစၢ်အဖိသ့ၣ်တဖၣ် ကစၢ်ယွၤအကလုၢ်ကထါ လၢပဝဲသ့ၣ်တဖၣ်အပူၤန့ၣ် မ့ၢ်သုတိၢ်နီၣ်တဖျၢၣ်ဖျၢၣ်ဧါလီၤ. ကစၢ်ခရံာ်ကတိၤတၢ်ဒီးပှၤ လၢပဝဲသ့ၣ်တဖၣ်အဂီၢ်အခဲအံၤ, ပမ့ၢ်သံကွၢ်ပှၤ မ့ၢ်ခရံာ်တဲကီတၢ်မနုၤလဲၣ် အဝဲတၢ်ကတိၤမၤတဟးဂီၤန့ၣ် ပဝဲသ့ၣ်တဖၣ်ပကစံးဆၢတၢ်မနုၤအိၣ်လဲၣ်. ပမ့ၢ်တဲဘၣ်ဖုးသရၣ်ဖီကဘူၣ်, ကစၢ်ခရံာ်တၢ်ကတိၤလၢနတိၢ်နီၣ်အီၤ ထံထံတဘီန့ၣ် နကနၣ်တၢ်မနုၤကပာ် တကမၣ်ဘၣ်နီၤ အဝဲတၢ်ကတိၤ တဆီတလဲစ့ၢ်ကီး. စီၤန့ၣ်တနံၤအံၤ ပထံၣ်ဘၣ်ဝဲဒၣ် ကစၢ်ခရံာ်အတၢ်မၤလိာ်အိၣ်ဝဲဒၣ် အါမး လၢတဆီတလဲဘၣ်လီၤ. ကဲ, ယဲဒ်ယဖးလံာ်စီဆှံတခါပျီဘၣ်မလဲၣ်စိ ပဟးခိၣ်ကၠီၣ်ခိၣ်ကၠီၣ်ခိၣ်ကၠီၣ်ဝဲဒၣ် ဘၣ်ဃးလၢကစၢ်ခရံာ်တၢ်ကတိၤလီၤ. လူၤကၣ်အဆၢဒိၣ် 22 တနံၤအံၤပတဲလီၤပှၤတဂၤအဂ့ၢ်လီၤ. လၢအဝဲဒၣ်သ့ၣ်ညါတၢ်ခဲလၢာ်ခဲဆ့တုၤလၢ မုၢ်နံၤလၢခံကတၢၢ်, တုၤလၢ ဟဲလီၣ်ဖျါထီၣ်သး လၢကီၢ်ပၤမုၢ်, ဒီးပာ်ဖျါစ့ၢ်ကီးတၢ်လံၣ်တၢ်လီၣ်ဖျါန့ၣ်, အဝဲဒၣ်မ့ၢ်ကစၢ်တဂၤလၢဘၣ်တၢ်တဲဃာ်အဂ့ၢ်အဃိန့ၣ် ဘၣ်ဃးဒီးစီၤပ့းတရူးအဂ့ၢ်လီၤ. ဆၢကတီၢ်ဖဲလူၤကၣ် 22, ကဲပကွၢ်ကဒီးဖဲန့ၣ် လူၤကၣ် 22 န့ၣ်တၢ်မနုၤလဲၣ်. လူၤကၣ် 22 န့ၣ် အဝဲဒၣ်ထံၣ်ဝဲဒၣ်ဒီးစီၤပ့းတရူး ဖဲအဝဲဒၣ်ဂဲၤဆၢထၢၣ်သမူထီၣ်က့ၤဒ်အဝဲတဲဝဲဒၣ်အသိးဝံၤလံမး. ကဲဖဲန့ၣ်တၢ်လၢအမၤလိာ်ဝဲဒၣ် လူၤကၣ် 22 အဆၢဖိ 31 တုၤလၢ 34 န့ၣ်တဲလဲၣ်. ဒီးကစၢ်စံးဝဲဒၣ်, စီၤၡံမိၣ်, စီၤၡံမိၣ်, ကွၢ်ကွၢ်, မုၣ်ကီၤလံၢ်ဃ့ဂုာ်သု ဒ်ဘုၣ်အသိးန့ၣ်လီၤ. မ့မ့ၢ်ယဲဒၣ်အံၤ, ဒ်သိးနတၢ်နာ်သုတဟးဂီၤကွံာ်တဂ့ၤဒီး, ယဘါထုကဖၣ်လၢလံလၢနဂီၢ်လံ. ကဲ, တၢ်ဆိကမိၣ်ဖးဒိၣ်ဝဲတခါ ပကစၢ်ခရံာ်ဟဲပှ့ၤက့ၤပှၤလၢမုၣ်ကီၤလံၢ်အစုပူၤ, ဒီးပဝဲသ့ၣ်တဖၣ် ပတထူၣ်ဖျဲး, ပကဲထီၣ်အဖိလံတမ့ၢ်, ဘၣ်ဆၣ်မုၣ်ကီၤလံၢ်သံလံဧါ, တသံဘၣ်. ကစၢ်ခရံာ်ဒုးမၤဝဲတနၢၤဘၣ်မ့ၢ်ဧါ. ကစၢ်ခရံာ်မုၣ်ကီၤလံၢ်မၤအီၤနၢၤဧါ, မ့မ့ၢ်ပဝဲအီၤ မုၣ်ကီၤလံၢ်မၤနၢၤဧါ, နၢၤသ့နၢၤသ့လီၤ. အဃိန့ၣ်ကစၢ်ခရံာ်န့ၣ် အဝဲဒၣ်တၢ်မနုၤလဲၣ်, အဝဲဒၣ်ဖဲတၢ်ကတိၤလၢအဝဲဒၣ်တဲခဲအံၤန့ၣ်, ပထံၣ်ဘၣ်ဝဲဒၣ်တချုးလၢတၢ်ပျၢ်ထီၣ်အဆၢကတီၢ်န့ၣ် ပထံၣ်ဘၣ်တၢ်မနုၤလဲၣ်, တၢ်လၢအကတိၤဝဲဒၣ်လၢပဝဲသ့ၣ်တဖၣ်ပဂီၢ်န့ၣ်တဲဒၣ်, မ့မ့ၢ်ယဲဒၣ်အံၤ, ယဘါထုကဖၣ်န့ၣ်လံလၢနဂီၢ်လံ, တုၤနဃၣ်လိာ်က့ၤနသးဒီး ဒုးဆူၣ်ထီၣ် နဒီပုၢ်ဝဲၢ်အဂံၢ်အဘါတက့ၢ်. နၤဒ်နကမၤကမၣ်တၢ် နသးကဒ့ဒီးလီၤ. ဘၣ်ဆၣ်မုၢ်တနံၤလၢနဃၣ်လိၤက့ၤနသးဒံးဘၣ်မလဲၣ်. ဒုးဆူၣ်ထီၣ်က့ၤ နပှၤဂီၢ်မုၢ်သ့ၣ်တဖၣ်လၢယတၢ်ကတိၤသ့ၣ်တဖၣ် လၢနဆိကမိၣ်တဘၣ်ဘၣ်, ဒီးနဆိကမိၣ်လၢတမ့ၢ်ဘၣ်သ့ၣ်တဖၣ်အံၤန့ၣ် မ့ၢ်တၢ်တခါလၢနကဘၣ်ဒုးဆူၣ်ထီၣ်က့ၤန့ၣ်လီၤ. အဃိန့ၣ် မ့ၢ်ကွၢ်ဖဲ 33 အဝဲဒၣ်စံးဝဲဒၣ်ဒ်လဲၣ်. ဒီးအဝဲဒၣ်စံးဘၣ်အီၤ, ကစၢ်ဧၢ, ဆူဃိာ်ပူၤမ့ၢ်ဂ့ၤ, ဆူတၢ်သံပူၤမ့ၢ်ဂ့ၤ, ယအိၣ်ကတီၤလံယသးလၢယကလဲၤဃုာ်ဒီးနၤလီၤ. ဒီးစံးဝဲဒၣ်, စီၤပ့းတရူးဧၢ, ယစံးဘၣ်နၤ, ခဲမုၢ်နၤအံၤစီၤပၤတချုးအိးထီၣ်ဒံးဘၣ်ဒီး, နကသမၢယၤ လၢနသ့ၣ်ညါဘၣ်ယၤသၢစုလီၤ. ဖဲစီၤပ့းတရူးစံးဆၢဝဲဒၣ် လၢဃိာ်ပူၤ စီၤအဝဲဒၣ်ထံၣ်တုၤလၢဃိာ်လီၤန့ၣ်, ဒီးအဝဲတဲသုလၢတၢ်မနုၤလဲၣ်, လၢတၢ်သံအပူၤမ့ၢ်ဂ့ၤန့ၣ်, ယအိၣ်ကတီၤယသးလံ. အခီပညီန့ၣ် ယ ပြင်ဆင် ယသး ကၠၢ်ကၠၢ်နးနး ဒ်ယကလဲၤဃုာ်ဒီးတၢ်လီၤ. ဘၣ်ဆၣ်တုၤလၢ ပကစၢ်ခရံာ်ဘၣ်တၢ်ဖီၣ်ဒုး အဝဲသ့ၣ်ပျံၤဝဲဒၣ်ရိမ့ၤ, လၢမုၢ်ကပတဲဒၣ် ရိမ့ၤအတၢ်ပၢအံၤ မ့ၢ်တၢ်လၢအလီၤပျံၤဒိၣ်မးစ့ၢ်ကီးန့ၣ်လီၤ. အဃိန့ၣ် လၢခံပကထံၣ်လံာ်စီဆှံတဆၢ, ယိၤဟၣ်အဆၢဖးဒိၣ် 21 အဆၢဖိ 15 ဒီးဆူညါန့ၣ်, အအံၤကစၢ်ခရံာ် အဝဲကတိၤတၢ်ဒီးစီၤပ့းတရူးစ့ၢ်ကီးလီၤ. ယိၤဟၣ် 21 အဆၢဖိ 15 ဒီးဆူညါန့ၣ် ဖဲပထံၣ်ဘၣ်တၢ်မၤသးလဲၣ်. မၤသးဒ်န့ၣ်ဒီး, တုၤအအီၣ်တၢ်အီၣ်လၢဂီၤအီၣ်ဝံၤဒီး, တၢ်ပံအီၤကစၢ်ခရံာ်သံလံ. ကစၢ်ခရံာ်သံလံ, ဒီးမ့ၢ်တဲလၢအဖုၣ်န့ၣ် အပျဲၢ်အဘီၣ်သ့ၣ်တဖၣ်ဘၣ်မလဲၣ်, အဝဲသ့ၣ်သးကက့ၤလီၤ. ဘၣ်မလဲၣ် ပကစၢ်လၢပဘါတဂၤသံလံ, ပမူပဒါဝံၤလံ, အဃိဘၣ်မလဲၣ် ပကက့ၤသကိး လၢပတၢ်မၤအီၣ်ညၣ်, ပကက့ၤသကိးလၢပတၢ်ဖံးတၢ်မၤလီၤ. ဖဲမ့ၢ်ကွၢ်ဝဲဒၣ် ဖဲန့ၣ်အပျဲၢ်အဘီၣ်သ့ၣ်တဖၣ် ပထံၣ်ဘၣ်ဝဲဒၣ် လၢသးကက့ၤ ကက့ၤမၤဝဲဒၣ်ဖဲန့ၣ် စီၤပ့းတရူးတဲ ယကက့ၤမၤညၣ်လီၤ. ကစၢ်ယွၤသံလံန့ၣ် အတၢ်မၤတလိၣ်ကမၤလၢၤဘၣ်. အဃိန့ၣ်ဖဲန့ၣ် အဝဲဒၣ်မတၤပိာ်အခံလဲၣ်, 21 ဆၢဖိ 2 န့ၣ် စီၤသိၤမါပိာ်ထီၣ်အခံ, ဒီးတကးဒံးဘၣ် ပှၤကၤလံၤလါဖိစီၤနသန့လး, စီၤစ့ဘ့ဒဲ, ဒီးအပျဲၢ်အဘီၣ်အဂၤခံဂၤသ့ၣ်တဖၣ် အိၣ်ဝဲတပူၤဃီ, လၢစီၤၡံမိၣ်ပ့းတရူးစံးဘၣ်အီၤ, ပကလဲၤမၤအီၣ်ညၣ်. ကစၢ်ခရံာ်သံလံ. အဃိဒၣ်မလဲၣ် အမူဒါ လၢအဝဲဒၣ်တဲပှၤဘၣ်မၤန့ၣ် တလိၣ်လၢၤဘၣ်. ဖဲန့ၣ်ကစၢ်ခရံာ် အဝဲဒၣ် ဟဲလီၣ်ဖျါထီၣ်ကဒီးအသးလၢအဝဲသ့ၣ်တဖၣ်အမဲာ်ညါ, ဒီးဖဲအီၣ်သကိးတၢ် ဒီးအပျဲၢ်အဘီၣ်သ့ၣ်တဖၣ်ဝံၤန့ၣ်, တၢ်လၢပထံၣ်ဘၣ်အီၤဖဲန့ၣ် အဝဲဒၣ် မၤလီၤတံၢ်က့ၤဝဲဒၣ် စီၤပ့းတရူး လၢအဝဲဒၣ် ပာ်လီၤအသး လၢကမၤကစၢ်ယွၤအတၢ်မၤဒီးအုၣ်တဲာ်ကတီၤပာ်အသးတဂၤအံၤအဂီၢ်, ဖဲအဝဲက့ၤထီၣ်ဝံၤန့ၣ်, တၢ်လၢကစၢ်ယွၤဃ့အီၤတၢ်လီၤဖဲန့ၣ် 15 ဒီးဆူညါဖးကွၢ်တဲလဲၣ်. မၤသးဒ်န့ၣ်ဒီး, တုၤအအီၣ်တၢ်အီၣ်လၢဂီၤအီၣ်ဝံၤဒီး, ယ့ၣ်ၡူးစံးဘၣ်စီၤၡံမိၣ်ပ့းတရူး, စီၤယိၤနါအဖိခွါ စီၤၡံမိၣ်ဧၢ, မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်န့ၣ်ဧါ. မုၢ်ဂဲၤပထံပီစံၣ်တဲၤတဲလီၤတၢ် သုပာ်သူၣ်ပာ်သး, ပတဘၣ်အဲၣ်ပဟံၣ်ဖိဃီဖိဒုး တမ့ၢ်ဘၣ်. ဘၣ်ဆၣ်ဘၣ်မလဲၣ်, ပတဘၣ်အဲၣ်ပဟံၣ်ပဃီအါန့ၢ် ပအဲၣ်ကစၢ်ယွၤဘၣ်. အဃိန့ၣ် ကစၢ်ခရံာ်သံကွၢ်ဒၣ် စီၤၡံမိၣ်ဧၢ, မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်န့ၣ်ဧါ. ဒီးစီၤၡံမိၣ် စံးဘၣ်အီၤ, မ့ၢ်လံကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ကစၢ်ခရံာ်သ့ၣ်ညါစီၤၡံမိၣ်အဲၣ်အီၤဧါ. မ့ၢ်သ့ၣ်ညါဝဲကဆဲးသံကွၢ်ဝဲဧါ. ဘၣ်မနုၤအဃိအဝဲဒၣ်ဆဲးသံကွၢ်ဝဲဒၣ်လဲၣ်န့ၣ်, တနံၤညါအံၤမၤလီၤတံၢ်ဝဲဒၣ် လၢအပူၤကွံာ်နတဲယၤသၢဘျီ, ယတဲနၤအခါန့ၣ် နသမၢယၤဝံၤလံ, တဘျီမးတကးဘၣ်, ခံဘျီ, နမ့ၢ်ကစၢ်အပျဲၢ်လီၤ, သၢဘျီအဃိန့ၣ် အဝဲဒၣ် သံကွၢ်ဝဲဒၣ်, တၢ်သံကွၢ်ဖဲပှဲၤဘျီလဲၣ်, သၢဘျီ, 16 န့ၣ်တဲလဲၣ်, ပှဲၤထီၣ်ခံဘျီတဘျီ, စီၤယိၤနါအဖိခွါစီၤၡံမိၣ်, နအဲၣ်ယၤ, ဒီးစံးဘၣ်အီၤ, မ့ၢ်လံ. တၢ်စံးဆၢမၤသးဒ်လဲၣ်. ကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ယအဲၣ်နၤလီၤ. ဆိဖဲန့ၣ် ကစၢ်ခရံာ်ဆဲးသံကွၢ်ကဒီးသၢဘျီတဘျီ လၢတၢ်မနုၤလဲၣ်, စံးဘၣ်အီၤသၢဘျီတဘျီ, ဒီးစီၤယိၤနါအဖိခွါစီၤၡံမိၣ်, နအဲၣ်ယၤဧါ. ဒီးစီၤပ့းတရူးအသးတမုာ်ဘၣ်လၢ အစံးဘၣ်အီၤ, နအဲၣ်ယၤပှဲၤထီၣ်သၢဘျီ, စံးဘၣ်အီၤ, ကစၢ်ဧၢ, နသ့ၣ်ညါတၢ်လၢာ်, တၢ်ကတိၤဖိလၢယဘၣ်သူၣ်ဘၣ်သး နသ့ၣ်ညါတၢ်လၢာ်လီၤ. လၢမဲာ်ညါအဒဲဂၤ နသ့ၣ်ညါယဂ့ၢ်လီၤ. အခံနာ်က့ဘၣ်မနုၤလဲၣ်, ယအဲၣ်နၤဧါ, ယတအဲၣ်နၤဒံးဘၣ်မနုၤလဲၣ်. နသ့ၣ်ညါတၢ်ခဲလၢာ်အဃိ ယတဲနၤလၢယအဲၣ်နၤဒီးတဘူးလၢၤဘၣ်, ယတအဲၣ်နၤလၢယတတဲဘၣ်. ဘၣ်ဆၣ်နသ့ၣ်ညါတၢ်လၢာ် လၢနသ့ၣ်ညါလၢ ယအဲၣ်နၤလီၤ. ယ့ၣ်ၡူးစံးဘၣ်အီၤ, လုၢ်အီၣ်ယသိတက့ၢ်. ဒီးမ့ၢ်တဲလၢအဖုၣ်န့ၣ် ပကစၢ်ခရံာ် အဝဲဒၣ် တဲတၢ်ကတိၤအံၤဝံၤဒီး ပကထံၣ်ဘၣ်ဝဲဒၣ် လၢအဝဲဒၣ် တၢ်စိာ်ထီၣ်ဆူ မူခိၣ်န့ၣ်လီၤ. ထံၣ်ဘၣ်ဝဲဒၣ် အဃိန့ၣ် အဝဲသ့ၣ်တဖၣ် ကစၢ်ခရံာ်ဘၣ်တၢ်စိာ်ထီၣ်လၢမူခိၣ်စိၤ အိၣ်တ့ၢ်တၢ်မၢဖိအစိၤလီၤ. ဘၣ်တၢ်စိာ်ထီၣ်လၢမူခိၣ်စိၤ အိၣ်တ့ၢ်တၢ်မၢဖိသ့ၣ်တဖၣ်အစိၤလီၤ. အဃိန့ၣ် ပထံၣ်ဘၣ်လၢစီၤပ့းတရူး မူဒါအိၣ်ဝဲဒၣ်လၢအဝဲဒၣ်အစုပူၤ လၢကစၢ်ခရံာ်အဂီၢ်လီၤ. ဆိပထံၣ်ဘၣ်လၢတၢ်မၢဖိအစိၤဒံးဘၣ် တၢ်မၤနးမၤဖှီၣ်ဝဲဒၣ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်ဆါဆါ တုၤဒၣ်လဲာ် ပထံၣ်တနီၤနီၤပှၤဘူၣ်သံအီၤလၢလဝါ ပှၤဘူၣ်အီၤလၢလဝါ ဒ်သိးစီၤပီလူးဆိဘၣ်မနုၤလဲၣ်, တၢ်ဒီၣ်တဲာ်အကိး, ဒီးတကးဒံးဘၣ် ဒ်သိးစီၤယိၤဟၣ်ဆိဘၣ်မနုၤလဲၣ်, ဘၣ်တၢ်ဆဲးသိအီၤလၢ မီကါဒဲးဖးဒိၣ်အပူၤ, ဒီးစီၤလူၤကၣ်ဆိဘၣ်မနုၤလဲၣ်, အိ နကွၢ်ပှၤခးသံအီၤနီၤ ပှၤတွံၢ်အီၤလၢကသ့ၣ်တနီၤ, ဒီးပထံၣ်ဘၣ်ဒၣ်လၢစီၤပၤနံရိၣ်အစိၤဒ်အၢကတၢၢ်လီၤ. အဝဲဒၣ် စံၣ်ညီၣ်ဝဲဒၣ်ပှၤခရံာ်ဖိသ့ၣ်တဖၣ် နးနးကလဲာ်တုၤဒၣ်လဲာ်လၢ အဝဲဒၣ်န့ၣ် တၢ်မုာ်ဘၣ်အီၤ မ့ၢ်နၢ်ဟူဝဲဒၣ် ပှၤခရံာ်ဖိသ့ၣ်တဖၣ် ကအုကစွါန့ၣ် အဝဲဒၣ်တၢ်မုာ်ဘၣ်အဃိန့ၣ် တဲလၢနီတထူၣ်တထူၣ်တထူၣ်န့ၣ် အဝဲဒၣ်စၢဃာ်ဒၣ်ပှၤခရံာ်ဖိ လၢစူၢ်က့ၤနာ်က့ၤကစၢ်ခရံာ်တဂၤတဂၤဒီးလူၤဃာ်လၢကသယၢ်စံ, ဒီးအဝဲဒၣ်မ့ၢ်မုၢ်နၤခီဆၢကတီၢ်န့ၣ်ဘၣ်မနုၤလဲၣ်, အဝဲဒၣ်ဒွဲၣ်ထီၣ်ဝဲဒၣ်ကသရၣ်စံ ဒီးကသရၣ်စံတၢ် အီၣ်နၤအံၤ အီၣ်နၤန့ၣ် ကကိးအူထဲလဲၣ်, ဖဲန့ၣ်ပှၤခရံာ်ဖိသ့ၣ်တဖၣ်မ့ၢ်ကိးတၢ်မုာ်ဘၣ်အီၤ ကနၣ်ဝဲဒၣ်မုာ်ဘၣ်အီၤ အဃိန့ၣ် ပထံၣ်ဘၣ်ဝဲဒၣ်လၢ ပှၤခရံာ်ဖိသ့ၣ်တဖၣ်ဘၣ်တၢ်မၤဖဲန့ၣ် ပှၤတဲဝဲဒၣ်စီၤပ့းတရူး အအံၤတခါဒ်လၢလံာ်စီဆှံပူၤတဖျါဘၣ်နီၤ, ဘၣ်ဆၣ်ဖးကွၢ်က့ၤလၢတၢ်စံၣ်စိၤတဲစိၤအပူၤန့ၣ်ဖျါ ဂဲၤဆၢထၢၣ်ဃ့ၢ် နမ့ၢ်ကစၢ်ခရံာ် အခ့အပှၤထဲတဂၤလၢကစၢ်ခရံာ်မၢလီၤတ့ၢ်နၤ လၢနကဘၣ်မၤလုၢ်အီၣ်လုၢ်အီအသိဖိအဃိန့ၣ် နသံတဖျ့ဘၣ်. ဖဲန့ၣ်စီၤပ့းတရူး အဝဲဒၣ်ပှၤတဲထီၣ်ဒီးယၤလီၤ, တၢ်ကဂဲၤဆၢထၢၣ်ဃ့ၢ်လီၤ. ဖဲန့ၣ်န့ၣ် တဲဝဲဒၣ် ကွၢ်ထီၣ်လၢမူခိၣ်ထံၣ်ဝဲဒၣ်လၢထူၣ်စုညါ ဟဲဖျါထီၣ်က့ၤဒၣ်ဒီးကစၢ်ခရံာ်ကတိၤတၢ်ဒီး စီၤပ့းတရူးဧၢ မ့ၢ်ယကဘၣ်ပျၢ်ထီကဒီး ယသးလၢနဂီၢ်တဘျီကဒီးဧါ. ဖဲန့ၣ်လီၤစီၤပ့းတရူး အဝဲဒၣ်ဟဲက့ၤတရံးက့ၤဝဲဒၣ် ဘျီပှၤသံကွၢ်ဘၣ်မနုၤအဃိနတဃ့ၢ်လဲၣ်. တဲဝဲဒၣ်လၢခရံာ်အဂီၢ်န့ၣ် ယမ့ၢ်ဘၣ်သံလၢထူၣ်စုညါလၢဒၣ်လဲာ်တကြၢးဘၣ်. ကစၢ်လၢအုၣ်က့ၤခီၣ်က့ၤယၤ လၢအသ့ၣ်ညါတၢ်ခဲလၢာ်တဂၤအံၤန့ၣ် အဝဲဒၣ်မ့ၢ်သံလၢထူၣ်စုညါလိၤလိၤလိၤန့ၣ် ပှၤမ့ၢ်ပျၢ်ထီၣ်ယၤ မ်ပှၤကပျၢ်ထီၣ်အိးထီၣ်လၢ်ယၤတက့ၢ်. ဒီးစီၤပ့းတရူးသံဝဲဒၣ်ဒ်န့ၣ် လၢဘၣ်တၢ်စံၣ်ညီၣ်အဆၢကတီၢ်န့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် တၢ်လၢမၤထူရၤန့ၣ် နကနၣ်မုာ်မးမုာ်, မၤထူ, ပယီၤကျိာ်မၤထူ, မ့မ့ၢ်ပှၤကညီကျိာ်မၤထူရၤ, ဘၣ်ဆၣ်တကဲတကဲ မၤထူရၤသ့ၣ်တဖၣ် သံဘၣ်မုာ်မုာ်ခုၣ်ခုၣ်တဂၤဂၤ သုထံၣ်ဘၣ်မၤထူရၤသံဘၣ်ဒၣ်အ့ၣ်အ့ၣ်ဆ့ဆ့တဂၤဂၤ မၤထူရၤလၢပကစၢ်ခရံာ်အပျဲၢ်သ့ၣ်တဖၣ် တသံဘၣ်အ့ၣ်အ့ၣ်ဆ့ဆ့နီတဂၤဘၣ်, မ့ၢ်လၢတူၢ်တၢ်ဒီးဘၣ်သံလၢကစၢ်အဂီၢ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်ပကစၢ်ခရံာ် အဝဲဒၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢတၢ်ကမၤအသးတခါဘၣ်တခါ ကဲကွၢ်ရိမ့ၤ 8 အဆၢဖိ 19, ရိမ့ၤ 8 အဆၢဖိ 19 ဖဲပကထံၣ်ဘၣ်ဝဲဒၣ် ကစၢ်အကလုၢ်ကထါလၢအတဲပှၤန့ၣ် မ့ၢ်တၢ်မနုၤလဲၣ်. ရိမ့ၤ 8 အဆၢဖိ 19 ကဲတဲဒၣ်ဒ်လဲၣ်. ကဲ တဲဝဲဒၣ်ဖဲလဲၣ်, အဂ့ၢ်ဒ်အံၤ, တၢ်ဘၣ်တ့န့ၣ် အခီပညီန့ၣ် နၤဒီးယၤန့ၣ် တဲဒၣ် အတၢ်ကွၢ်လၢ်သပှၢ်ပှၢ်န့ၣ် ကွၢ်လၢ်ယွၤအဖိခွါတဖၣ်အတၢ်အိၣ်ဖျါကျဲလီၤ. အဃိန့ၣ် စီၤပီလူးဝဲဒၣ်ဒုးသ့ၣ်နီၣ်က့ၤဝဲဒၣ်ရိမ့ၤ တနံၤညါအံၤ တၢ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်လၢကဘၣ်ကွၢ်လၢ်ဝဲဒၣ်န့ၣ် မ့ၢ်ဝဲဒၣ် ကစၢ်ယွၤအတၢ်ဟဲက့ၤ, အဝဲသ့ၣ်အတၢ်မုၢ်လၢ်န့ၣ် ကဘၣ်မ့ၢ်ဒၣ်တၢ်မနုၤလဲၣ်, ယွၤအဖိခွါကဟဲက့ၤဒီး ဟ့ၣ်လၤဟ့ၣ်ကပီၤက့ၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢအအိၣ်မူ ဒီးလဲၤတၢ်လၢတၢ်ကွၢ်ဆၢၣ်မဲာ်အပူၤအဂ့ၤကတၢၢ်န့ၣ်လီၤ. အဃိန့ၣ် တနံၤအံၤတၢ်လၢပဘၣ်ကွၢ်လၢ်ဝဲဒၣ်န့ၣ် ယွၤအဖိ, ပဘၣ်ကွၢ်လၢ်ဝဲဒၣ် ကစၢ်ယွၤအဖိခွါအတၢ်ဟဲက့ၤအကျဲန့ၣ်လီၤ. အမ့ၢ်တၢ်တခါလၢ လံာ်စီဆှံသိၣ်လိပဝဲသ့ၣ်တဖၣ် လီၤတံၢ်လီၤဆဲးအဃိန့ၣ် ပကကွၢ်ဝဲဒၣ်လံာ်စီဆှံတတီၤ လၢအါတက့ၢ်ပဝဲသ့ၣ်တဖၣ် ပဖးဝဲဒၣ် ဒီးမ့ၢ်တုၤလံာ်စီဆှံအမုၢ်နံၤန့ၣ် ပဝဲသ့ၣ်တဖၣ်ပရူးဒၣ်အီၤထီဘိတဘိယူၢ်ဃီ ဝဲဒၣ်ခါ လၢပကကွၢ်အီၤလၢလံာ်စီဆှံပူၤစ့ၢ်ကီး, ကဲ ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ်ဖဲအံၤ လၢအိၣ်ဖျါဝဲဒၣ်ဖဲအံၤ ပကကွၢ်ဝဲဒၣ် ကဲ ပကွၢ်ဖဲ 1 ပ့းတရူး, 1 ပ့းတရူး ပကကွၢ်သကိး လံာ်စီဆှံ ကဲ ပကကွၢ်ဝဲဒၣ် 1 ပ့းတရူး ဆၢဖးဒိၣ် 3, 1 ပ့းတရူး ဆၢဖးဒိၣ် 3, ဖဲပကထံၣ်ဘၣ်ဝဲဒၣ် အဆၢဖိ 8, 1 ပ့းတရူး ဆၢဖးဒိၣ် 3 အဆၢဖိ 8. ကဲ လၢခံကတၢၢ်ကဲလဲၣ်, လၢခံကတၢၢ်န့ၣ် မ်ပှၤခဲလၢာ် ကဲထီၣ်ပှၤသးတဖျၢၣ်ဃီ, ပှၤဒိးဃုာ်တၢ်, ပှၤအဲၣ်ဒီပုၢ်ဝဲၢ်, ပှၤသးကညီၤတၢ်, ပှၤဆီၣ်လီၤအသးန့ၣ်တက့ၢ်. လၢတၢ်အၢအဃိန့ၣ် ဟ့ၣ်ကၣ်တၢ်အၢတဂ့ၤ, လၢတၢ်ဒုၣ်ဒွဲၣ်အဃိန့ၣ် ဟ့ၣ်ကၣ်တၢ်ဒုၣ်ဒွဲၣ်တဂ့ၤ, အခိၣ်တလိၤတၢ်ဆိၣ်ဂ့ၤန့ၣ်တက့ၢ်. အဂ့ၢ်ဒ်အံၤ, သုဘၣ်တၢ်ကိးန့ၢ်သုလၢတၢ်အံၤအဂီၢ်, ဒ်သိးသုကန့ၢ်ဘၣ်သါတၢ်ဆိၣ်ဂ့ၤန့ၣ်လီၤ. အဃိတနံၤအံၤန့ၣ် ပဝဲလၢအိၣ်မူ လၢကစၢ်ယွၤပာ်မူပှၤ, ဒီးကစၢ်ယွၤပာ်လီၤပှၤလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ်, တၢ်အိၣ်မူလၢပဘၣ်မၤဝဲဒၣ် ဟ့ၣ်ဖျါဝဲဒၣ်န့ၣ်လီၤ. ကဲဒၣ်ပကဘၣ်ကဲထီၣ်တၢ်တမံၤဃီကဒီးပကစၢ်ခရံာ် လၢအဒိးဃုာ်တၢ် လၢတၢ်မနုၤလဲၣ်, ပှၤအဲၣ် ပှၤဒီပုၢ်ဝဲၢ်, ပှၤအဲၣ် ပှၤဒီပုၢ်ဝဲၢ်လီၤ. ဆိဒီးတနံၤညါအံၤ တၢ်ဂ့ၢ်တခါအံၤ မ့ၢ်တၢ်လၢပကဘၣ်ပာ်သူၣ်ပာ်သးက့ၤဝဲဒၣ် ကစၢ်ယွၤပာ်လီၤပှၤလၢဟီၣ်ခိၣ်တဖျၢၣ်အံၤန့ၣ် လၢပကမ့ၢ်ပှၤသ့ၣ်တဖၣ်ကဲထီၣ်ဒိၣ်ထီၣ်ထီဒ်ခရံာ်အသိး လၢပှၤအဲၣ်ပှၤဒီပုၢ်ဝဲၢ် အဃိန့ၣ် ပထံၣ်ဘၣ်လၢ ပှၤဒီပုၢ်ဝဲၢ်အိၣ်ဝဲဒၣ်ခံဂၤ တဲဝဲဒၣ် အဝဲသ့ၣ်အပၢ်သံ, ဒီးအဝဲၢ်ခွါအဒိၣ်တဂၤဒုးထီၣ်ပှၢ်, အဝဲၢ်ခွါအဆံးတဂၤ အဘုၣ်ဒ့ခွါအဆံးတဂၤထီၣ်ပှၢ်, မ့ၢ်အဒိၣ်တဂၤလူၤပယိၢ်ကၠံလီၤ. ဒီးအဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ် တဂၤန့ၣ် အိၣ်ဒီးဟံၣ်ဒီးဃီ, တဂၤန့ၣ်မ့ၢ်သဘျ့အဃိန့ၣ် ပှၤခံဂၤအံၤန့ၣ် အဝဲသ့ၣ်န့ၣ် မုၢ်နၤဃီမံဒီးဆိကမိၣ်ဝဲဒၣ်ဒ်လဲၣ်. ယဝဲၢ်မး အဝဲအိၣ်ဒီးဟံၣ်ဖိဃီဖိ, အိၣ်ဒီးအဖိအလံၤသ့ၣ်တဖၣ်, ဒီးအဝဲဒၣ် ပှၤထးခိၣ်အပူၤအါမး, အဃိအီၣ်တၢ်ဒုး ကလၢာ်အါ, မ့မ့ၢ်ယဲမးယအိၣ်လၢလူၤပယိၢ်လူၤလိၣ်တဂၤလီၤ. အဃိန့ၣ် တဲဝဲဒၣ်ဒ်လဲၣ်, မုၢ်နၤဃီမုၢ်နၤဃီလၢတၢ်ခံး ကဘၣ်လၢ 11 နၣ်ရံၣ် 12 နၣ်ရံၣ် တချုးတုၤလၢဖးဖီမုၢ်န့ၣ် အဝဲဒၣ်ယီၢ်ဒီးဟူသၣ်တထၢၣ်, ဘျီလဲၤဃ့ၢ်ပၢနုာ်ဝဲဒၣ်လၢအဝဲၢ်အဘုဖီပူၤ, အဝဲၢ်တသ့ၣ်ညါဘၣ်. ဒီးဒ်န့ၣ်အသိးအဝဲၢ်စ့ၢ်ကီးန့ၣ် တဲဝဲဒၣ်, ယဲမး ယဖိအိၣ်ယမါအိၣ်, ယသးမံပှၢ်ပှၤကွၢ်ယၤအိၣ်, မ့မ့ၢ်ယပုၢ်မး အဝဲဒၣ်တၢ်မနုၤမးတအိၣ်, အိၣ်ဒၣ်တဂၤလီၤ. အဃိန့ၣ် ယကဘၣ်ကွၢ်ထွဲအီၤ, မုၢ်နၤခီအဝဲယီၢ်ဒီးဟုသၣ်တထၢၣ် လၢဖးဖီမုၢ်ဆၢကတီၢ် လဲၤယီၢ်ပၢနုာ်ဝဲဒၣ်လၢ အပုၢ်ဒ့ခွါအဘုဖီပူၤ, ဒီးအိၣ်တနံၤခံနံၤ အဝဲသ့ၣ်ကွၢ်ဝဲဒၣ်တမ့ၢ်ဘၣ်, ဘုတခါဒီး ပယီၢ်တနံၤဒီးတကၢ်လီၤ, ခံနံၤဒီးအိၣ်ဒ်လီၢ်လီၢ်လီၤ. တနံၤန့ၣ် အဝဲသ့ၣ်တဖၣ်တဲဒၣ်လါတကပီၤ, လါတကပီၤပူၤစိၤဒီးတၢ်ခံး ဖဲအဝဲၢ်တဂၤယီၢ်ဒီးဟုသၣ်, ဒ်န့ၣ်အသိးအပုၢ်တဂၤယီၢ်ဒီးဟုသၣ်တၢ်လါတကပီၤဘျီဒ်စံးတပံး, အလီၢ်ယီၢ်ယီၢ်ဘျီ လဲၤတဲာ်ဒီးပသ့သးလၢ ကျဲခၢၣ်သး, အဝဲဒီးယိၤဒိၣ်, အပုၢ်ဒီးယိၤဒိၣ် ဟုသးဒီးရံၣ်ဝံသး, ဖဲဘျီန့ၣ် အဝဲသ့ၣ်ကွၢ်လီၤသး လၢတၢ်ခံးကျါန့ၣ်, တဲ အပုၢ်ဒ့ခွါ ဒ့ခွါ နဟဲမၤတၢ်မနုၤလဲၣ်, အဝဲၢ်ခွါတဒ့, အပုၢ်အီၤတဲဒၣ် အဝဲၢ်ခွါ နဟဲမၤတၢ်မနုၤလဲၣ်, တဲဒၣ်နၤမ့ၢ် နဖိတအိၣ်လံၤတအိၣ် နမါတအိၣ် အဃိယဘၣ်ယလီၤထဲ မုၢ်တနံၤန့ၣ် နအီၣ်တအိၣ်အဃိ ယဟဲယီၤနၤဟုသးလီၤ. ဒ်န့ၣ်အသိးအပုၢ်ဒ့ခွါစ့ၢ်ကီးတဲ, ဝဲၢ်ခွါဧၢ ယဲစ့ၢ်ကီး ယဟဲယီၤနၤဟုသးလီၤ. နဲနအိၣ်ဒီးနဖိနလံၤပှၤအီၣ်တၢ်အါ ယမ့ၢ်နပတလိၣ်နကိၢ်တၢ်နီတမံၤ, ဖဲန့ၣ်အဝဲသ့ၣ်ဒီပုၢ်ဝဲၢ်ခံဂၤ အတၢ်အဲၣ်လီၤအသး အိၣ်ဖျါထီၣ်လၢမုၢ်နၤခီသ့ၣ် ဖီၣ်ဟုထီၣ်အသးခံဂၤ, ဒီးအမဲာ်ထံလီၤလၢတဂၤဒီးတဂၤတၢ်အဲၣ်အဃိန့ၣ်လီၤ. ယဆိကမိၣ်အခဲဒုး တၢ်ဃါကိၣ်ဒ်လၢရွှေသွေးပူၤလၢ်, အခဲဒုး ဘၣ်ကညီလၢ် တၢ်အဲၣ်တၢ်ကွံ, စီၤန့ၣ်ဖံ ပှၤအဲၣ်ဒီပုၢ်ဝဲၢ်, ဒီးပှၤသးကညီၤတၢ်, တၢ်သးကညီၤတၢ်တခါအံၤန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ကစၢ်ယွၤဟ့ၣ်ပှၤ, အဃိန့ၣ်ကစၢ်ခရံာ်ဖဲပှၤဘၣ်ဆူးဘၣ်ဆါသ့ၣ်တဖၣ်ဟဲတဲအီၤ လၢတၢ်မနုၤလဲၣ်, ကစၢ်ဧၢ သးကညီၤယၤတက့ၢ်န့ၣ်, န့ၣ်ကစၢ်ခရံာ် ယသးအိၣ်နၤလီၤ, ယသးအိၣ်နၤလီၤ, မ်နဘျါက့ၤ, ပထံၣ်ဘၣ်ကစၢ်ခရံာ် မ့ၢ်ပှၤတဂၤလၢအဝဲဒၣ် ပာ်တ့ၢ်န့ၢ်ပှၤ ဒိးတဲာ်သ့ၣ်တဖၣ်အံၤလၢမ့ၢ်တၢ်သးကညီၤန့ၣ်လီၤ. ပှၤဆီၣ်လီၤအသးန့ၣ်တက့ၢ်. တၢ်တခါအံၤဒုး မ့ၢ်ဒၣ်အတဲယၤလီၤ. အတဲဝဲဒၣ်ပဝဲသ့ၣ်တဖၣ်လီၤ. အဃိန့ၣ်မၤကတနံၤန့ၣ် ပမၤလိဝဲဒၣ် လံာ်စီဆှံဝံၤ အဘျီ ဖိမုၣ်ဖိ အဝဲဒၣ်တဲဒၣ် လဲၤပှ့ၤအီၣ်ကိး, အအါတက့ၢ်ဒ်လီၤ. ပကၠီတၢ်သးမ့ၢ်ဟဲမံဖံ, ဟဲမံဖံန့ၣ် တမ့ၢ်နလဲၤပှ့ၤဒီးအီၣ်ကိး မ့ၢ်ဟဲက့ၤဝံၤလီၤ. ဒီးအပုၢ်ဒ့ခွါပာ်ဒီး အပုၢ်ဒ့ခွါပာ်ဘျီန့ၣ် အဝဲဒၣ် အမိၢ်စံၣ်လီၤတသ့ဘျီ အဝဲလဲၤပှ့ၤအီၣ်ကိးလီၤ. ဟဲက့ၤယူၢ်ဝဲဖဲတၢ်မိၢ်ယုၢ်ဒီး ဟဲက့ၤယူၢ်ဝဲဒၣ်ကိးလီၤထဲ ယဲၢ်လံၤဖဲန့ၣ် ကိးလၢတကြၢးအီၣ်သ့ၣ်တဖၣ်လီၤ. ဟဲက့ၤယူၢ်ဝဲ အဘျီန့ၣ် ပတဲအီၤ ဖိမုၣ်ဧၢ, နမံတစူးကွံာ်ကိးလၢ အန့ၣ်တခါဒ်န့ၣ် ဝဲပတဲပှ့ၤဒီးနၤကိးလၢခံလၢၤဘၣ်. နစူးကွံာ်ဝဲ နတစူးကွံာ်, တစူးကွံာ်ဘၣ်. အဘျီယဲန့ၣ် ယဒိးစဲးကဲးလီၤ ယသူၣ်ကဖိမုၣ် တဘၣ်အီၣ်တဂ့ၤ, တၢ်တခါန့ၣ် နအီၣ်အဃိန့ၣ် နကူၣ်တၢ်ဆှးနီၤ, အီၣ်တဂ့ၤ. တၢ်အီၣ်လီၤအံၤလီၤ, တမ့ၢ်ဘၣ်, တဘၣ်အီၣ်နဒိးစဲးကဲး တၢ်အၢထီၣ်နၤ, တၢ်အၢထီၣ်နၤဘျီန့ၣ် ယဟဲက့ၤလီၤယတဲ ဖိမုၣ်, ယကပာ်တ့ၢ်စဲးကဲးဖဲလီၤ, နသးကွံာ်လီၤမ့ၢ်တကွံာ်လီၤ, တဲသးတကွံာ်ဧါ. တၢ်တဂၤယဆိကမိၣ်ယခိၣ်မးလံ, ပှၤဂၤခိၣ်မးန့ၣ်ယၤ, ဖဲလီၤန့ၣ် ယဟဲက့ၤလီၤန့ၣ် ယသးခါ တၢ်န့ၣ် ယသးခါ တမ့ၢ်ဘၣ်ဒီးပဖိဒီးပကစၢ်ဒီး ပတဲအီၤဒီး ဘၣ်မနုၤတကနၣ်, ပတတဲအီၤဒ်ပတတဲလၢတၢ်အဲၣ် ပကလုၢ်ဖိလၢဆူၣ်ထီၣ်, ဖဲန့ၣ်ယပာ်တ့ၢ်စဲးကဲးဘျီန့ၣ် ယသးနတစံၣ်လီၤ, နမ့ၢ်တစံၣ်လီၤတၢ်, ယဲယၤန့ၣ် ယလီၤလၢယဖိမုၣ်ဒီး ယလီၤလၢယဖိမုၣ်လၢ အန့ၣ် ခီဖျိအဖီၣ်ဃာ်ဝဲဒၣ်တၢ်အီၣ်တခါလၢ ပှၤဖိသၣ်အီၣ်မုၢ်ဆါန့ၣ် ပှၤအီၣ်ပှၤကူၣ် ပှၤအီၣ်ပှၤကူၣ်ဆိုတော့ တအီၣ်ဘၣ်, အဘျီအဝဲဒၣ် အစံၣ်လီၤစဲးကဲး မၤတရံးကွၢ်ယၤ, တရံးကွၢ်ယၤတၢ်အၢထီၣ်ယၤဘျီ, ယသးကထီၣ်ကွၢ်စဲးကဲးန့ၣ် ယဲအံၤတပၤလံတထီၣ်ကွၢ်, လၢန့ၣ်တပၤစံၣ်လီၤ စဲးကဲးလီၤတကျၢၤ, စဲးကဲးလီၤတကျၢၤဘျီ အ့ၣ်စီတခါဘၣ်ပသ့ၣ်ခီၣ်န့ၣ် တုၤလၢအက့ၤဒံးဘၣ်ထီၣ်ဒဲးထီၣ်ဒဲး, ဒီးလၢန့ၣ်အမူဖိဒီးအမိၢ်န့ၣ်လီၤပလဲၤလၢ အီ ယက့ၤစံးအံၤ တၢ်အံၤ, တၢ်အံၤနမ့ၢ်တဲလၢဖိမုၣ်, နမ့ၢ်တအီၣ်န့ၣ် တမ့ၢ်အကဘၣ်နီတမံၤဘၣ်ဒီး နမ့ၢ်တဲကယဲကကန့ၢ် အဝဲပလဲၤမၤလၢတၢ်ကလုၢ်ဆူၣ် လၢပမ့ၢ်အပၢ်, ဒီးအဝဲန့ၣ်က့အခိၣ်သးဟ့ကိးဘျီန့ၣ်ဘၣ်ဘျဲ, ပမၤန့ၢ်အနၢ်တယာ်ခဲလၢာ်ခဲဆ့ ကိးညါဒ်ပတဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်နီတဂၤ, အဃိန့ၣ် တနံၤအံၤတၢ်ဆီၣ်လီၤပသး, အဃိယဆိကမိၣ်က့ၤ အခဲအံၤပဝဲသ့ၣ်တဖၣ် တမၤသုတဲလၢယကဘှီပှၤအဂၤတဂၤတဂ့ၤ ယဖိဒီးယကစၢ်ဒၣ်ယဲန့ၣ်, မ့မ့ၢ်လၢတၢ်ကတိၤဆူၣ်ဒုးယဆိကမိၣ် တမ့ၢ်ကသ့လၢၤ. အဃိန့ၣ် ပကဘၣ်ဟ့ၣ်အါထီၣ်တၢ်ဆၢကတီၢ်အဃိန့ၣ်, အါတက့ၢ်ခဲအံၤမၤက့ၤန့ၢ်အီၤတၢ်မနုၤလဲၣ်, မူန့ၣ်ဒီးကနၣ်တၢ်တဲဧါ, နမ့ၢ်အဲၣ်ဒိးတၢ်တဲ အပၢ်ကတဲတၢ်ကနၣ်တၢ်လၢစိၤ, အဘျီပၢ်ကတဲတၢ်တဲ ဘျီပမၤအစံးပံဖိန့ၣ် စရိဖံန့ၣ် ပထံၣ်ဘၣ်လၢတၢ်မနုၤလဲၣ်, ပဝဲသ့ၣ်တဖၣ်တဂၤဒီးတဂၤတဘျီဘျီန့ၣ် ယမ့ၢ်နပၢ်လီၤ, နတကနၣ်ယၤ လၢန့ၣ်န့ၣ်ကတဲယမ့ၢ်နဖိလီၤ နတကနၣ်ယၤဝံၤတၢ်လဲၣ်. စရိဖံဘၣ်မနုၤလဲၣ်, ပဘၣ်လဲၤတၢ်လၢတၢ်အဲၣ်တၢ်ကွံလၢဖံတၢ်ဆီၣ်လီၤသးန့ၣ် အဃိန့ၣ်တနံၤအံၤ တၢ်ဆီၣ်လီၤသးတခါအံၤ မ့ၢ်တၢ်လၢအရ့ဒိၣ်ဝဲဒၣ် ပမၤလၢသးခုကစီၣ်နာ်က့ဒ်န့ၣ်လီၤ. တဘျီဘျီဘၣ်မနုၤလဲၣ်, တၢ်မိၣ်တဆီၣ်လီၤပသးဘၣ်အဃိန့ၣ် ပထံၣ်ဘၣ်ဝဲဒၣ် တနံၤအံၤပဝဲသ့ၣ်တဖၣ်သး လၢမ့ၢ်ခရံာ်ပာ်ဖျါဝဲဒၣ်တၢ်ဆီၣ်လီၤသး လၢအလိၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီး ဟ့ၣ်ကၣ်တၢ်အၢတဂ့ၤ, ဟ့ၣ်ကၣ်တၢ်အၢတဂ့ၤ, လၢတၢ်ဒုၣ်ဒွဲၣ်အဃိန့ၣ် ဟ့ၣ်ကၣ်တၢ်ဒုၣ်ဒွဲၣ်တဂ့ၤ. အအံၤတခါဒ်မ့ၢ်လိၤအီၤ တလိၤအီၤဒီးသုဒ်တဲတဘၣ်, ပဝဲတၢ်မိၣ်ဟ့ၣ်ကၣ်ပသးတၢ်, အ့ၣ်မး, နစးကွၢ်သၢ, ကဘၣ်ဒ်လဲၣ်, ယလဲၤတလဲၤန့ၣ် မိုးကောင်းတို့ရွာထားပေါ့ကွာ, ငါအလဲၤလဲၤတဆံး ဒ်န့ၣ်စ့ၢ်, ပထီၣ်လံာ်စီဆှံကၠိခါသးဒ်န့ၣ်အိၣ်ဒၣ်ထီဘိလီၤ. တၢ်နဘၣ်ပြၢတၢ် တၢ်စှၤပြၢ ပပြၢတၢ်ကမၣ် ပပြၢတုၤလၢတၢ်မနုၤလဲၣ်, ပတၢ်အတၢ်ဘၣ်သူၣ်ပာ်သးလၢတဘၣ်. ဖဲန့ၣ်ပထံၣ်ဘၣ်ဖဲတၢ်မနုၤလဲၣ်, ဟ့ၣ်ကၣ်တၢ်ဒုၣ်ဒွဲၣ်တဂ့ၤ, အခိၣ်တလိၣ် တၢ်ဆိၣ်ဂ့ၤန့ၣ်တက့ၢ်. စီၤတနံၤအံၤပာ်သူၣ်ပာ်သးလၢတၢ်ကတိၤလၢပကတိၤန့ၣ်ဘၣ်မနုၤလဲၣ်, ကဘၣ်မ့ၢ်ဒၣ် တၢ်ဆိၣ်ဂ့ၤလီၤ. တၢ်ဆိၣ်ဂ့ၤအဃိန့ၣ် အခဲအံၤပဝဲသ့ၣ်တဖၣ် တၢ်လၢပကဘၣ်ပာ်သူၣ်ပာ်သးန့ၣ်မ့ၢ်ဒၣ်တၢ်ဆိၣ်ဂ့ၤ, ပကတိၤသကိးတၢ်ဆိၣ်ဂ့ၤတၢ်ကတိၤ လၢမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသးန့ၣ်တက့ၢ်. ဒီးတကးဒံးဘၣ် ဖဲန့ၣ်တဲလဲၣ်, အဂ့ၢ်ဒ်အံၤ, သုဘၣ်တၢ်ကိးန့ၢ်သုလၢတၢ်အံၤအဂီၢ်လီၤ. ကစၢ်ယွၤပာ်လီၤပှၤလၢဟီၣ်ခိၣ်အံၤ, ဒီးဃုထၢပှၤ လၢပကအိၣ်မူလၢတနံၤညါအံၤန့ၣ် လၢတၢ်ဂ့ၢ်တခါအံၤအဂီၢ်လီၤ. အဃိန့ၣ် ဒ်သိးသုကန့ၢ်ဘၣ်သး တၢ်ဆိၣ်ဂ့ၤန့ၣ်လီၤ. အဃိန့ၣ်ယတဲ မုၢ်ကလၢဝံမၤလကံ ဒီးတုၤလၢလံာ်စီဆှံအသီဘၢၣ်စၢၤန့ၣ် ပဝဲသ့ၣ်ဘၣ်ပသ့ၣ်ညါဒၣ် ဝံအ့လံယၤ ပှၤဒ်ဝံအ့လံယၤတၢ်ကဟဲတဲတၢ်လီၤ. ဘၣ်ဆၣ်ပထံၣ်ဘၣ်တုၤလၢစီၤယိၤဟၣ် အဝဲဒၣ်ဟဲကတဲာ်ကတီၤက့ၤကစၢ်ခရံာ် ကျဲတုၤလၢပကစၢ်ခရံာ် အဝဲဒၣ်ဟဲဘျီန့ၣ် အဝဲဒုးနဲၣ်ပှၤတၢ်ခဲလၢာ်အခိၣ်န့ၣ် တုၤဒၣ်လဲာ် ပဝဲသ့ၣ်တဖၣ် လၢတၢ်အုၣ်က့ၤခီၣ်က့ၤ သးသမူအထူအယိာ်အဂီၢ် ကစၢ်ခရံာ်တဲပှၤန့ၣ်ဝံၤလံ. ဒ်န့ၣ်အသိး ဟီၣ်ခိၣ်တဘ့ၣ်အံၤ ကဘၣ်တၢ်စံၣ်ညီၣ်လီၤ. အဝဲတဲပှၤဝံၤလံ. ဒီးခဲတၢ်လၢပကဘၣ်ကွၢ်ဆၢၣ်မဲာ် လၢအမ့ၢ်ဝဲဒၣ်တၢ်မနုၤလဲၣ်, တၢ်ဒုးတၢ်ယၤ ပှၤကလုာ်တကလုာ်တကလုာ် တၢ်ထီဒါလိာ်သး တၢ်ဃံးတၢ်စ့ အဝဲတဲဃာ်ပှၤခဲလၢာ်ခဲဆ့အဃိန့ၣ် တနံၤညါအံၤတၢ်လၢကစၢ်ယွၤတတဲဃာ်တအိၣ်နီတခါလၢၤဘၣ်. အဃိတလိၣ် အနံၣ် 2000 အံၤပူၤတလိၣ်လံာ်စီဆှံကွဲးအသးအသီတဘ့ၣ်လၢၤပူၤ ထဲကစၢ်ခရံာ်အတၢ်အၢၣ်လီၤအံၤလၢဝဲပှဲၤဝဲဒၣ် လၢပဝဲသ့ၣ်တဖၣ်ပမ့ၢ်ဒိကနၣ်ဒီး ကမ့ၢ်တၢ်တခါလၢအလၢပှဲၤဝဲဒၣ်န့ၣ်လီၤ. အဃိန့ၣ်ကစၢ်ခရံာ် လၢအမ့ၢ်ပကစၢ်အံၤ အဝဲဒၣ် လၢအနံၣ် 400 အဘၢၣ်စၢၤအံၤန့ၣ် တၢ်မနုၤမးမ့ၢ်တတဲတၢ်ဘၣ်ဆၣ် ဖဲနအိးထီၣ်က့ၤလံာ်မးသဲန့ၣ်ဖဲန့ၣ် မ့ၡံယၤအတၢ်ဟဲလီၤစၢၤဒီးလၢမ့ၡံယၤ လၢအမ့ၢ်ပကစၢ်ခရံာ်တဂၤအံၤ အတၢ်လၢတၢ်ပှဲၤအဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ပကဒိးန့ၢ်တၢ်လၢတၢ်ပှဲၤဃုာ်ဒီးအီၤန့ၣ် ပထံၣ်ဘၣ်ဝဲဒၣ် ဘၣ်ကစၢ်ယွၤအတၢ်တဲာ်ကတီၤဝဲဒၣ် လၢပှၤလၢအအိၣ်မူဝဲဒၣ်လၢလံာ်စီဆှံအသီ လၢပတဲဝဲဒၣ်တၢ်မနုၤလဲၣ် လံာ်တၢ်အဲၣ်လီၤအသီသ့ၣ်တဖၣ် လၢကစၢ်ယွၤအတၢ်ကတိၤ လၢတဆီတလဲဘၣ် ဒီးဘၣ်ထွဲထီၣ်က့ၤသးဒီးလံာ်စီဆှံအလီၢ်လံၤန့ၣ်လီၤ. န့ၣ်မ့ၢ်ဝဲဒၣ် တၢ်ဂ့ၢ်တခါ လၢပတပာ်သူၣ်ပာ်သးဒီးယဆိကမိၣ်က့ၤအီၤ လၢမ့ၢ်တၢ်ဂ့ၢ်တခါအံၤန့ၣ်လီၤ. အဃိန့ၣ် ပကွၢ်စၢ်လံာ်ဧ့ၤဘြံၤအဆၢဒိၣ် 1 အဆၢဖိ 1 န့ၣ်တဲဒၣ်ဒ်လဲၣ်. ဧ့ၤဘြံၤအဆၢဒိၣ် 1 အဆၢဖိ 1 2 တဲလဲၣ်, ယွၤကတိၤတၢ်ဒီး ပာ်သ့ၣ်လၢပျၢၤအါတီၤဒီးအါကျိၤ လၢဝံတဖၣ်ဘၣ်ဆၣ်ဒီး လၢနံၤကတၢၢ်တဖၣ်အံၤ ကတိၤတၢ်ဒီးပှၤ လၢအဖိခွါ လၢအပာ်အီၤလၢပှၤန့ၢ်သါတၢ်ခဲလၢာ် ဒီးတ့ဟီၣ်ခိၣ်စ့ၢ်ကီးလၢအီၤလီၤ. မ့ၢ်တက့ၢ်နၤဆၢဖးသ့သၢ အဝဲဒၣ်မ့ၢ်အလၤကပီၤ အတၢ်ကပြုၢ်ကပြီၤ ဒီးအကစၢ်မိၢ်ပှၢ်အက့ၢ်အဂီၤ လီၤတံၢ်လီၤဆဲး, ဒီးစိာ်ထီၣ်ကယဲၢ်တၢ်ခဲလၢာ် လၢအကလုၢ်အစိကမီၤ, ဒီးမၤစီကွံာ်ပတၢ်ဒဲးဘး လၢအကစၢ်ဒၣ်ဝဲဝံၤဒီး, ဆ့ၣ်နီၤလၢတၢ်အကဟုကညီၢ်တဂၤအစုထွဲ လၢတၢ်ထီၣ်ထီ ဒီးဂ့ၤန့ၣ် ကလူးတဖၣ် ထဲသိးဒီးအမံၤလၢအန့ၢ်ဘၣ်သါန့ၣ် ဂ့ၤန့ၢ်အဝဲသ့ၣ်အမံၤတက့ၢ်လီၤ. အဃိန့ၣ် တနံၤညါအံၤမ့ၢ် ပဝဲသ့ၣ်တဖၣ် ကစၢ်ယွၤတမၤလၢၤတၢ်လၢဝံတၢ်ကတိၤလၢၤဘၣ်. ဒ်မိၢ်ပၢ်လၢပျၢၤသ့ၣ်တလိၣ်လၢၤ, တနံၤညါအံၤတၢ်လၢကစၢ်ယွၤမၤတၢ်ဒီးပှၤလိၤလိၤန့ၣ် ခီဖျိလၢပကစၢ်ခရံာ်အတၢ်ကတိၤ လၢအဝဲအိၣ်ဒီးတၢ်လီၢ်အီလီၤသ့ၣ်တဖၣ်ခဲလၢာ်အဃိန့ၣ်, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဘၣ်သ့ၣ်သ့ၣ် ပှၤတနီၤနီၤ တၢ်ပှၤအိၣ်အါမံၤအိၣ်သံကွၢ်တၢ် ပှၤတနီၤဟဲသံကွၢ်တၢ် မးနတဆိကမိၣ် တဲဝဲဒၣ်လၢပှၤလၢပျၢၤသ့ၣ်တဖၣ်အဂီၢ် ဝံကတုၤအိၣ်မး ဒီးပှၤလၢ တၢ်မၢဖိအစိၤသ့ၣ်တဖၣ်န့ၣ် ပထံၣ်ဘၣ်လၢသးစီဆှံမၤတၢ်မီ မ့မ့ၢ်လၢအခဲအံၤပစိၤန့ၣ် ပဝဲသ့ၣ်တဖၣ် ပဘၣ်ဆၢထၢၣ်လၢတၢ်မနုၤအကလုၢ်လဲၣ်. တနံၤညါအံၤ ပကထံၣ်ဘၣ်ဝဲဒၣ် လံာ်စီဆှံသိၣ်လိပှၤလီၤတံၢ်လီၤဆဲး လၢနံၤအကတၢၢ်တဖၣ် လၢအဖိခွါ လၢအပာ်လီၤဝဲလၢပှၤန့ၣ် သးတၢ်ခဲလၢာ် အဝဲဒၣ် ကနဲၣ်ပှၤကျဲန့ၣ်လီၤ. အဃိန့ၣ်တနံၤအံၤ ပဝဲလၢအိၣ်လၢကစၢ်အပူၤသ့ၣ်တဖၣ်အံၤ ကစၢ်ယွၤတမၤအါထီၣ်အတၢ်ကတိၤဘၣ်. ဒ်န့ၣ်အသိး တမၤစှၤလီၤစ့ၢ်ကီးတၢ်ကတိၤဘၣ်. ခီဖျိလၢပကစၢ်ခရံာ်တၢ်ကတိၤအံၤန့ၣ် တုၤလၢဟီၣ်ခိၣ်ဟးဂီၤ မူခိၣ်အသီကဲထီၣ်အသီတဘ့ၣ်ဒၣ်လဲာ် တၢ်ကတိၤသ့ၣ်တဖၣ်အံၤ ကမ့ၢ်တၢ်လၢတဆီတလဲဘၣ်, ဒီးကဘၣ်ဝဲဒၣ်အဃိန့ၣ် တနံၤအံၤ တၢ်ကမၤအသးဒ်လဲၣ်ဒ်လဲၣ် ကစၢ်အကလုၢ်ကထါအတၢ်အၢၣ်လီၤအီလီၤအိၣ်ဒီးပှၤ လၢပမ့ၢ်ကွၢ်မးသဲအဆၢဖးဒိၣ် 28 အဆၢဖိ 19 ဒီး 20 လၢခံကတၢၢ် ကစၢ်ခရံာ်မူဟ့ၣ်ပှၤမူဒါတခါ လၢဘၣ်မၤန့ၢ်တၢ်မနုၤလဲၣ်. မးသဲ 28 အဆၢဖိ 19 ကဲ ပထံၣ်ဘၣ်ဒ်လဲၣ်. တဲဒၣ်ဒ်လဲၣ်. မၤသးဒ်န့ၣ်ဒီး ဖးလၢ 18 စးလၢ 18 ဒီးယ့ၣ်ၡူးဟဲဃီၤ, ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ် တၢ်စိတၢ်ကမီၤလၢမူခိၣ် ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဖဲန့ၣ်ပကဖျးသံကွၢ်, နအဲၣ်ယၤ, ကစၢ်ခရံာ်မံသံကွၢ်, နအဲၣ်ယၤ ပကစံးသိးစီၤပ့းတရူးလဲၣ်, ယအဲၣ်, ဘျီကတဲလဲၣ်, လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. အဘျီကစၢ်ခရံာ်မံတဲ, နအဲၣ်ယၤ, ယအဲၣ်, လဲၤဒုးကဲထီၣ် ပှၤကလုာ်ခဲလၢာ်လၢယပျဲၢ်ယဘီၣ်တက့ၢ်. ဆိဒီးတနံၤအံၤမ့ၢ်ဒၣ် ကစၢ်ခရံာ်အတၢ်ကတိၤ, ဒီးတဲမလဲၣ်, ဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ ဒ်သိးအကတိၢ်န့ၢ် ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ကဲ အကတၢၢ်လီၤ. မးသဲတဲလဲၣ်, ဒီးကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤဒဲး တုၤအဆိကတၢၢ်လီၤ. အၤမ့ၣ်. အအံၤမ့ၢ်ဒၣ် ကစၢ်အတၢ်မၤလိာ် လၢပဝဲသ့ၣ်တဖၣ်လၢအဝဲအတၢ်အိၣ်ဒီးပှၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကထံၣ်ဘၣ်ဝဲဒၣ် အနံၣ် 400 ကစၢ်ခရံာ်တမၤတၢ်, ကစၢ်ယွၤတမၤတၢ်တမ့ၢ်ဘၣ်. အနံၣ် 400 ဝံၤဒီးမ့ၣ်ၡံအၤ အဝဲဒၣ်သုးကျဲၤန့ၢ်ဝဲဒၣ် လၢပဝဲသ့ၣ်တဖၣ်အပူၤလီၤ. အဃိန့ၣ် တုၤလၢပမၤန့ၢ်ကစၢ်ခရံာ် ဒီးအတၢ်အၢၣ်လီၤလံန့ၣ် တုၤလၢဟီၣ်ခိၣ်အဆိကတၢၢ်ထံး အဝဲတၢ်ကတိၤန့ၣ် အိၣ်ဒၣ်လၢပှဲၤဒၣ်လၢတနံၤအံၤ တဆီတလဲဘၣ်, ဒီးကတီဝဲဒၣ်အဃိန့ၣ် တနံၤအံၤ ပဂဲၤဆၢထၢၣ်သကိး လၢတၢ်အိၣ်သးခဲလၢာ်အဖီခိၣ် လၢယွၤအကလုၢ်အံၤ လၢအဘၣ်ဝဲဒၣ်ဒ်စီၤပ့းတရူးတဲဒၣ်, ကစၢ်ဧၢ, နတၢ်ကတိၤခဲလၢာ်လၢပှဲၤဝဲဒၣ်အသိးန့ၣ် ပဝဲသ့ၣ်တဖၣ် မ်ပကထံၣ်ဝဲဒၣ် လၢယွၤအကလုၢ်လၢပှဲၤလၢပအိၣ်မူအဃိဒီး ပသုတမ့ၢ်ပှၤလၢအဟးထၢၣ်လၢတၢ်ချၢဒီးဟီၣ်ဘၣ်တဂ့ၤ. မ့ၢ်ကွၢ်ပကဟးထၢၣ်လၢတၢ်ချၢဒီး ပကတဲ ကစၢ်ဧၢ, တၢ်ဘျုးလၢနကလုၢ်ကထါလၢပှဲၤလၢယအိၣ်မူထွဲဘၣ်ယၤအဃိန့ၣ် ကိးဂၤဒဲးန့ၣ် မ့ၢ်တၢ်လၢပဒုးသ့ၣ်နီၣ်ထီၣ်က့ၤ ကစၢ်ယွၤအဖိမုၣ်ဖိခွါသ့ၣ်တဖၣ် လၢတၢ်ဆီၣ်သနံး, ဒီးဖဲပဆိကမိၣ်လၢကစၢ်ယွၤတအိၣ်ဘၣ်, ကစၢ်ယွၤတမၤတၢ်ဘၣ်, ဒီးကစၢ်ယွၤဘှ့ၣ်နၤလဲၣ်အဆၢကတီၢ်န့ၣ် တနံၤအံၤသ့ၣ်နီၣ်ထီၣ်က့ၤ ကစၢ်ခရံာ်အတၢ်ကတိၤသ့ၣ်တဖၣ် လၢပဝဲကိးဂၤဒဲးအဂီၢ်န့ၣ်တက့ၢ်. မ့မ့ၢ်ဒီးမၤပှဲၤ တၢ်ဂ့ၢ်တခါ တၢ်ဂ့ၢ်တခါဒ်နမံ ကးနီၢ်ကီၢ်ဒ်ကအါမနုၤ တၢ်စီၤပၤ ဃုစိာ်ညါန့ၣ်, ဃုစိာ်ညါ ဃုစိာ်တကးဒံးဘၣ်, တၢ်စံၣ်စိၤတဲစိၤဃုခါညါစီၤ, ပဝဲသ့ၣ်တဖၣ် ယဖးဒ်ယဖးနီၢ်ကီၢ်နာ်က့ ခဲလၢာ်ဒ်ယဟ့ၣ်တဝး, ဘၣ်ဆၣ်ဖဲတၢ်ဂ့ၢ်ဖိလၢပနၢ်ပၢၢ်အညီန့ၣ် တၢ်လၢပဒုးသ့ၣ်ညါန့ၣ် မ့ၢ်ပအဲၣ်ဒိးမၤပှဲၤအီၤတခါခါဒံး, မ့ၢ်ပအဲၣ်ဒိးသံကွၢ်အိၣ်ဝဲဒၣ်တခါခါဒံး, မ့ၢ်ပှၤလၢအသ့ၣ်ညါအါန့ၢ်ယၤသ့ၣ်တဖၣ် လၢဃုသ့ၣ်ညါတၢ်ဂ့ၢ်တခါအံၤ မ့ၢ်ဒီး မ့ၢ်အိၣ်ဒီး ပဝဲသ့ၣ်တဖၣ် ပဟ့ၣ်အီၤ က့ၤတၢ်ဆၢကတီၢ်လၢတၢ်သံကွၢ်မ့ၢ်တၢ်မၤပှဲၤအဆၢကတီၢ်န့ၣ်လီၤ. ပှၤလၢအဲၣ်ဒိးတဲပှဲၤအိၣ်ဘၣ်တဂၤဂၤ မ့ၢ်ဒီး က့ၤတၢ်ဆၢကတီၢ်လီၤ. တံၤတၢ်, နအဲၣ်ဒိးတဲတၢ်တခါခါဒီး ဘၣ်ဃးတၢ်ဂ့ၢ်တခါအံၤ ညါစၢ် တံၤသရၣ်ဟ့ၣ်သါ, အဝဲလီၤတံၤသရၣ်ဟ့ၣ်သါလီၤ. ကဲ, မၤအဲၣ်တံၤသရၣ်ဟ့ၣ်သါမ့ၢ်မၤ, မၤစံကိ, မၤမ့ၢ်တၢ်ဂ့ၢ်တခါအံၤ ကပိာ်ထွဲထီၣ်ခံ ခါခံကစၢ်ထီၣ်က့ၤဒံး အဃိဘၣ် တၢ်ဘျုးလီၤ. စံးဘျုးပသရၣ်ဒိၣ်ဒိၣ်မးလၢ တဟါညါအံၤ ဒီးတကတီၢ်နၣ်ရံၣ်အံၤ တၢ်သိၣ်လိပဝဲသ့ၣ်တဖၣ်ခီဖျိလၢ စီၤပ့းတရူးအဂ့ၢ် လီၤတံၢ်လီၤဆဲး ပနၢ်ပၢၢ်ဘၣ် ဒီးပသ့ၣ်ညါဘၣ်. တမ့ၢ်လၢတၢ်တဲအါထီၣ်ဘၣ်, မ့ၢ်ဒၣ်တၢ်လၢယမၤလိန့ၢ်တၢ်မၤလိ လၢတကတီၢ်နၣ်ရံၣ်ခဲအံၤ ပသရၣ်ဒိၣ်အဝဲဒၣ်ဟ့ၣ်ခီဟ့ၣ်နီၤ ဒီးဒုးနၢ်ပၢၢ်ပှၤအပူၤန့ၣ်လီၤ. ပထံၣ်ဘၣ်လၢ တဘျီအခါ စီၤပ့းတရူး မ့မ့ၢ်ဒၣ်ကယဲၢ်ပှၤတဂၤလၢအဝဲဒၣ် ပကတဲလၢသမၢဘၣ်ကစၢ်လၢယတသ့ၣ်ညါဘၣ်နၤဘၣ်, တဘျီအခါမ့ၢ် ပမ့ၢ်ကွၢ်လၢလံာ်မးသဲ 26:31 တုၤလၢ 35 န့ၣ် အဝဲသမၢဘၣ်ဝဲဒၣ်ကစၢ်ယွၤ, သမၢဘၣ်ဝဲဒၣ် ပမ့ၢ်ဘၣ်တဲန့ၣ် သမၢဘၣ်ဝဲဒၣ်လၢသူၣ်ဒီဖျၢၣ်သးဒီဖျၢၣ်ညါ, သမၢဝဲဝံၤဒီး အဝဲဒၣ်ဟီၣ်ဝဲဒၣ်လၢသူၣ်ဒီဖျၢၣ်သးဒီဖျၢၣ်ညါ. ဘၣ်ဆၣ်သနာ်က့ဒီး ပက့ၤကွၢ်လၢတၢ်မၢဖိတဖၣ်မၤတၢ်အစိၤအဆၢကတီၢ်န့ၣ် အဝဲမ့ၢ်ပှၤတဂၤလၢ မၤတၢ် ဒိၣ်ဒိၣ်အါအါ, ဒီးမ့ၢ်ပှၤတဂၤလၢမၤတၢ်လၢာ်ဂံၢ်လၢာ်ဘါ, ဒီးမ့ၢ်ပှၤတဂၤလၢက့ၤအုၣ်က့ၤအသး လၢကစၢ်ခရံာ်အတၢ်အိၣ်မူအဂ့ၢ်အကျိၤသ့ၣ်တဖၣ် လၢလၢပှဲၤပှဲၤန့ၣ် ပထံၣ်ဖျါဖဲလံာ်မၤတၢ် ဆၢဒိၣ် 2 အဆၢဖိ 36 ဒီး 38 ဖဲန့ၣ်န့ၣ်, တၢ်မၢဖိတဖၣ်မၤတၢ် ဆၢဒိၣ် 2 အဆၢဖိ 36 ဒီး 38, ယကဖး ဒီးယကမၤကတၢၢ် ယတၢ်မၤန့ၢ်တၢ်ဂံၢ်တၢ်ဘါ ခီဖျိလၢပသရၣ်ဒိၣ်အတၢ်ဟ့ၣ်ခီဟ့ၣ်နီၤန့ၣ်လီၤ. မၤသးဒ်န့ၣ်ဒီး, ယ့ၣ်ၡူးလၢသုပျၢ်ထီအီၤလၢထူၣ်စုညါအလိၤန့ၣ်, လၢယွၤပာ်အီၤလၢကစၢ်ဒီးခရံာ်န့ၣ်, မ်အံၣ်စရ့လးအပှၤဟံၣ်ဖိခဲလၢာ် သ့ၣ်ညါနီၢ်နီၢ်တက့ၢ်. ဒီးအဝဲသ့ၣ်တဖၣ်န့ၣ် နၢ်ဟူတၢ်, ဒီးအသးဘၣ်ဆဲး, ဒီးစံးဘၣ်စီၤပ့းတရူး, ဒီးပှၤတၢ်မၢဖိအဂၤတဖၣ်န့ၣ်, ပှၤဒီပုၢ်ဝဲၢ်သ့ၣ်ဧၢ, ပကမၤဒ်လဲၣ်. ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသး တဂၤဒီးတဂၤလၢယ့ၣ်ၡူးအမံၤ, လၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. တၢ်ဘျုးဒိၣ်မးန့ၣ်လီၤ. တဘျီယဆိကမိၣ်မး မ့ၢ်ကသရၣ်ဒိၣ်ဟ့ၣ်ခီဟ့ၣ်နီၤ ပ မၤသးဒ်သိး စီၤပ့းတရူးအီၤန့ၣ် အဝဲဒၣ် တဘျီခါသမၢကစၢ်ဒီး လၢခံန့ၣ် အတၢ်အိၣ်မူဆီတလဲအသးဒီးထံၣ်ဘၣ်လၢမၤကစၢ်ယွၤအတၢ်မၤလၢလၢပှဲၤပှဲၤဒၣ်လဲာ်န့ၣ် အဝဲဒၣ်ဃ့ပျၢ်အတၢ်ဂံၢ်စၢ်ဘါစၢ် ပဝဲသ့ၣ်တဖၣ်န့ၣ် ပ မၤသးဒ်သိး ဖျါဒ်သိးတဘျီဘျီ ပတမၤကီတၢ်လီၤလီၤဆီဆီနီတမံၤလၢကစၢ်ယွၤအဂီၢ်ဘၣ်. ပဃ့ပျၢ်ပတၢ်ဂံၢ်စၢ်ဘါစၢ်တခါအံၤ ကိးနံၤကိးနံၤ, တၢ်လၢယမၤလိန့ၢ်ဘၣ်မး ပဘၣ်မၤတၢ်, ပဘၣ်မၤတၢ်လၢကစၢ်ယွၤအဂီၢ်ဆူၣ်ဆူၣ်ကလဲာ်. ပမၤတၢ်အယ့န့ၣ်တဘျီဘျီန့ၣ် တၢ်ကမူၤကမၣ် တၢ်နီၣ်တၢ်ဘျး ဒီးပှၤအဂုၤအဂၤသ့ၣ်တဖၣ်ကအိၣ် လၢတၢ်သးခုကစီၣ်အတၢ်ဖံးတၢ်မၤအပူၤဒၣ်လဲာ်န့ၣ်, အဆိပဘၣ်ဃ့ပျၢ်, ပမ့ၢ်မၤတၢ်အဃိဒီး ပမ့ၢ်ဃ့ပျၢ်ပတၢ်ဂံၢ်စၢ်ဘါစၢ်လၢကစၢ်ယွၤအအိၣ်န့ၣ် ယဆိကမိၣ်ကဟဲတမျိုးမး. အခဲအံၤခါန့ၣ် တဘျီဘျီ ဖျါဒ်သိး ပတမၤတၢ်နီတမံၤလီၤလီၤဆီဆီဘၣ်. ဘၣ်ဆၣ်သနာ်က့ မ့မ့ၢ်တၢ်ဃ့ပျၢ် ပတၢ်ဂံၢ်စၢ်ဘါစၢ်ဒီး ပဃ့ပျၢ်ကိးထီဘိတဘိယူၢ်ဃီလီၤ. အတၢ်တခါအံၤစ့ၢ်ကီး ယမၤန့ၢ်တၢ်မၤလိလၢတနံၤညါအံၤ စီၤပ့းတရူးတၢ်အိၣ်မူစ့ၢ်ကီးန့ၣ်လီၤ. စံးဘျုးဘၣ်သရၣ်ဒိၣ်ဒိၣ်မး ဒီးဒီပုၢ်ဝဲၢ်လၢအဂုၤအဂၤ လၢပမၤန့ၢ်တၢ်မၤလိ လၢပမ့ၢ်အဲၣ်ဒိးဟဲဒီးပာ်ဖျါထီၣ်သ့ၣ်တဖၣ်စ့ၢ်ကီး ပာ်ဖျါထီၣ် ပအဲၣ်ဒိးတဲ ပအဲၣ်ဒိးသံကွၢ်တၢ်အဂၤအိၣ်ဒံးဧါ, လၢတကတီၢ်နၣ်ရံၣ်ခဲအံၤ ပသရၣ်ဒိၣ်အတၢ်ဟ့ၣ်ခီဟ့ၣ်နီၤတၢ်သိၣ်လိ အိၣ်ဧါ, တအိၣ်ဘၣ်နီၤ, တအိၣ်ဘၣ်, အဃိဒီး တၢ်ဘျုးလီၤ. ဒီးဆၢကတီၢ်ခဲအံၤဒုန့ၣ် ပကလဲၤဆူတၢ်သီတခါလၢအမ့ၢ်ဝဲဒၣ် တၢ်ထုကဖၣ်လၢပကတဲလၢတၢ်ထုကဖၣ်ကလုာ်ကလုာ်မး, ဒီးပအိၣ်ဒီးပှၤလၢအသူၣ်အိၣ်သးအိၣ်ပှၤ လၢပဟဲဒုးတၢ်အီၤ ဒီးပနုာ်လီၤသကိးတၢ်ထုကဖၣ် ကိးဒံနီၢ်ဂၤဒဲးအဂီၢ်န့ၣ် ပအိၣ်ဒီးပဒီပုၢ်ဝဲၢ်တံၤသကိးသ့ၣ်တဖၣ် လၢအဝဲသ့ၣ်ကတဲာ်ကတီၤန့ၢ်ပှၤနီၢ်ခိတၢ်အီၣ်တၢ်အီ ခဲကလၢပတၢ်ရဲၣ်တၢ်ကျဲၤခဲလၢာ်မ့ၢ်ဝံၤအလီၢ်ခံ လၢပကဟံးန့ၢ်အီၤအဂီၢ်န့ၣ်လီၤ. လီၤဆီဒၣ်တၢ်တနံၤညါအံၤ ပှၤလၢအချုးန့ၣ်နံၣ်အိၣ်ဖျဲၣ် တလါညါအံၤ လါ June ပှၤလၢအချုးန့ၣ် နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ကတဲာ်ကတီၤန့ၢ်ပှၤလီၤလီၤဆီဆီန့ၣ်လီၤ. ပှၤအိၣ်ဝဲဒၣ်ခဲလၢာ် အဂၤ 10 လၢကတဲာ်ကတီၤန့ၢ်ပှၤ တၢတဂၤန့ၣ်မ့ၢ်ဝဲဒၣ် ပတံခ့ၣ်ဖီ ပကလၢအဝဲသ့ၣ်တဖၣ်အဂီၢ်တၢ်ထုကဖၣ်ဒုး ပသရၣ်ဒိၣ်နီၢ်ကစၢ်ဒၣ်ဝဲ ကထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပတံခ့ၣ်ဖီ အဝဲဒၣ်လၢတလါညါအံၤချုးန့ၣ် နံၣ်အိၣ်ဖျဲၣ်ဆၢက့ၤ အိၣ်ဒီးနီၢ်ခိတၢ်ကတဲာ်ကတီၤလၢပဝဲသ့ၣ်တဖၣ်အဂီၢ်, ခံဂၤတဂၤန့ၣ် မ့ၢ်ဝဲဒၣ်ပဖိခွါ ပဒီပုၢ်ဝဲၢ်ခွါ စီၤနံၤဒိၣ်မူ ပကိးလၢဖိစၣ်ဒ့ အဝဲဒၣ်ကတဲာ်ကတီၤန့ၢ်ပှၤ တၢ်အီၣ်တၢ်အီစ့ၢ်ကီးန့ၣ်လီၤ. သၢဂၤတဂၤန့ၣ် မ့ၢ်ဝဲဒၣ် နီၢ် Florence Tone အဝဲ Florence Tone အဝဲစ့ၢ်ကီးကတဲာ်ကတီၤန့ၢ်ပှၤနီၢ်ခိတၢ်အီၣ်, ဒီးလွံၢ်ဂၤတဂၤ ပဖိမုၣ်နီၢ်ဘျုးဂ့ၤတီ အဝဲစ့ၢ်ကီး မ့ၢ်ပှၤတဂၤလၢချုးန့ၣ် နံၣ်အိၣ်ဖျဲၣ်ဆၢက့ၤလၢတလါညါအံၤလီၤ. ဒီးယဲၢ်ဂၤတဂၤန့ၣ် ဖိခွါ Simon, ဖိခွါ Simon မ့ၢ်ဝဲဒၣ် Priscilla ဟဲမိၢ်အလံၤခွါဖိ အိၣ်လၢ ထံဂၤကီၢ်ဂၤလီၤ. ပသရၣ်ဒိၣ်သ့ၣ်ညါစ့ၢ်ကီးန့ၣ်လီၤ ဖိခွါ Simon. ဒီးဃုဂၤတဂၤ မ့ၢ်ဝဲဒၣ်ပပုၢ် ရှးကျိၤ, ရှးကျိၤ သီသီဖိအပၢ် အဝဲတလါညါအံၤချုးန့ၣ် နံၣ်အိၣ်ဖျဲၣ်ဆၢက့ၤလီၤ. ဒီးဆီဒၣ်တၢ်လၢမဟါတနံၤလီၤ ချုးန့ၣ်နံၣ်အိၣ်ဖျဲၣ်ဆၢက့ၤ ဒီး အါထုကဖၣ်စ့ၢ်ကီးလၢ ပုၢ်သရၣ်ကျိၤအဂီၢ်စ့ၢ်ကီးန့ၣ်တက့ၢ်. နွံဂၤတဂၤ မ့ၢ်ဝဲဒၣ် ညါကၤထူ, ပညါကၤထူ, ပညါအဂီၢ်စ့ၢ်ကီး ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်တက့ၢ်. ဃိးဂၤတဂၤန့ၣ် မ့ၢ်ဝဲဒၣ် ပညါဒါဖီ, ညါဒါအဂီၢ်စ့ၢ်ကီး ပကသ့ၣ်နီၣ်ဘါထုကဖၣ်. ခွံဂၤတဂၤန့ၣ် မ့ၢ်ဝဲဒၣ် နီၢ်အ့သံးရံကၠီၤ, နီၢ်အ့သံးရံကၠီၤ ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢပနီၢ်အ့သံးရံကၠီၤ အဂီၢ်စ့ၢ်ကီးန့ၣ်တက့ၢ်. တၢ်လၢ ပဝဲၢ်မုၣ်အ့သံးရံကၠီၤန့ၣ် မ့ၢ်ဝဲဒၣ်တခါန့ၣ်ဧါ မ့ၢ် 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 ပဝဲၢ်ခွါသရၣ်စၣ်စံ အသရၣ်မုၣ် မ့ၢ်ဝဲဒၣ်ပသရၣ်မုၣ် စီၤပျဲအမိၢ်, စီၤပျဲအမိၢ်မိၢ်အဂီၢ် ကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်, ဒီးအဂၤ 10 ဂၤတဂၤဒ်န့ၣ် မ့ၢ်ဝဲဒၣ် ဖိခွါဖိ စီၤလူခး, မ့ၢ်ဝဲဒၣ်ပဝဲၢ်မုၣ် ထွဲဖီဖိခွါဖိ တံၤသ့ၣ်ခိၣ်ပံၤထူလၢမ့ၢ်တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတၢ အလံၤခွါဖိလီၤ. သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီး တဘျီဃီ လၢ ဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးယွၤ လၢ Zoom အပူၤမ့ၢ်ဂ့ၤ, ဒီးပှၤလၢအဲၣ်ဒိးပာ်ဖျါထီၣ်တၢ်ထုကဖၣ်အဂ့ၢ်လီၤဆီအိၣ်ဒံးဧါ, ဒီးလၢပဝဲဒၣ်ပသိးပကျါစ့ၢ်ကီးမ့ၢ်ပအဲၣ်ဒိး ပာ်ဖျါထီၣ်တၢ်ထုကဖၣ် အဂ့ၢ်လီၤဆီအိၣ်တမံၤမံၤဒံးဧါ, မ့ၢ်အိၣ်ဘၣ်ဒီး ပတၢ်ဆၢကတီၢ်ဒီးခဲက ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢကဘါထုကဖၣ် ဆၢဂ့ၤဆၢဝါက့ၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢအကတဲာ်ကတီၤန့ၢ်ပှၤနီၢ်ခိတၢ်အီၣ်တၢ်အီသ့ၣ်တဖၣ် လၢပှၤအဂၤ 10 အဂီၢ်မ့ၢ်ဂ့ၤ, ဒီးတလါညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအဂီၢ်, လီၤဆီဒၣ်တနံၤညါအံၤ သ့ၣ်ညါဘၣ်လၢပညါသရၣ်မုၣ် ယူစၢ်ဖီ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 51 ဝီနီၤ, တနံၤညါအံၤ ပတံသး မၤသးဘိလၢတနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 51 ဝီအဂီၢ်မ့ၢ်ဂ့ၤ, ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤတလါညါအံၤအဂီၢ် သ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါစ့ၢ်ကီးန့ၣ်တက့ၢ်. ဒီးပဒီပုၢ်ဝဲၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢအဲၣ်ဒိးပာ်ထီၣ်ပာ်ဖျါထီၣ်တၢ်ထုကဖၣ်အဂ့ၢ် လီၤလီၤဆီဆီ အိၣ်တမံၤမံၤဒံးဧါ, မ့ၢ်အိၣ်ဒီးပဟ့ၣ်တၢ်ဆၢကတီၢ်စ့ၢ်ကီးန့ၣ်လီၤ. တလါညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအကျါ ပဖိမုၣ်ဖိတၢ်အဲၣ်သီ တနံၤညါအံၤလီၤ. အချုးန့ၢ်နံၣ်အိၣ်ဖျဲၣ်ဆၢက့ၤနီၤ, အဝဲဒၣ်မ့ၢ်ပှၤတဂၤလၢ မၤသကိးတၢ်ဒီးပဝဲသ့ၣ်တဖၣ် ဒိးန့ၢ်ပှၤတၢ်ဂီၤ ဒိးန့ၢ်ပှၤ video ကိးဆၢကတီၢ်ဒဲး, အဃိဒီးပစံးဘျုးဘၣ်အီၤ ဒီးပသးခုဒိၣ်မးလၢတနံၤညါအံၤ ကစၢ်ယွၤဒုးချုးန့ၢ်အီၤ နံၣ်အိၣ်ဖျဲၣ်ဆၢက့ၤအသီကဒီးတဝီ လၢအချုးန့ၢ်ဘၣ်ဝဲအဃိန့ၣ်လီၤ. အိၣ်ဧါ ပုၢ်ဒ့မုၣ်တၢ်အဲၣ်သီ ဟဲတတုၤဒံးဘၣ်နီၤ. ပဒီပုၢ်ဝဲၢ်လၢဘူၣ်သကိးဘါသကိးယွၤ ဆီဒၣ်တၢ်လၢစဲးကျိးမ့ၢ်တီအပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, ပာ်ဖျါဒီး ထုကဖၣ်အဂ့ၢ်လီၤလီၤဆီဆီအိၣ်တမံၤဧါ. ပညါလၢာ်သီမ့ၢ်ဂ့ၤ, ပ auntie နီၢ်ဖီမ့ၢ်ဂ့ၤ, လီၤလီၤဆီဆီအိၣ်ဒံးဧါ, ပမ့ၢ် တၢ်ဘျုးဒိၣ်မးန့ၣ်လီၤ. ပညါလၢာ်သီ အဝဲဒၣ်အဆူဆါ ဘၣ်အိၣ်ဝဲဒၣ်ကသံၣ်ဖီၣ် သ့ၣ်နီၣ်လၢတၢ်ထုကဖၣ်အခဲအံၤဒၣ်လဲာ်န့ၣ် အကဖုဆါဝဲဒၣ်စ့ၢ်ကီးလီၤ. သ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်လီၤ. ဆၣ်လၢဝါဆံအမိၢ်အိၣ်ဖျဲၣ်န့ၣ် စံးဘျုးကစၢ်ယွၤဒိၣ်မးလၢပဒီပုၢ်ဝဲၢ်မုၣ် ဆၣ်လၢဝါဆံအမိၢ် ဝဲဒၣ်အိၣ်ဖျဲၣ်ဆံးစၢ်ထီၣ်ဘၣ်ဂ့ၤဂ့ၤဘၣ်ဘၣ်အဃိ သးခုစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ဖံဖံဘူလ့ၣ်, အဝဲအသးအနံၣ်လၢအိၣ်ဝဲဒၣ် 75 နံၣ်, အိၣ်လၢကီၢ်ခဲနံၣ်ဒၣ်, ကဘၣ်ကွဲးကါဝဲဒၣ်အမဲာ်ချံအဃိဒီး ကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်တက့ၢ်မး. အဂၤအိၣ်ဒံးဧါ လၢပဒီပုၢ်ဝဲၢ်ကျါ ပအဲၣ်ဒိးပာ်ဖျါထီၣ် အိၣ်ဒံးဧါ. ပ birthday girl မ့တမံၤတဘၣ်တတုၤဒံး, ပကဘါထုကဖၣ်ဆိန့ၣ်, ဘါထုကဖၣ်ဆိ ဒီးတလါညါပှၤလၢအချံးနံၤဖျၢၣ်ဆၢက့ၤသ့ၣ်တဖၣ်, အဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးမုၢ်ကပကထံၣ်ဘၣ်လၢတၢ်ထုကဖၣ်အဂ့ၢ်အကျါန့ၣ် ပဒီပုၢ်ဝဲၢ်လၢအိၣ်လၢယိၤကီၢ် လၢမ့ၢ်ဒၣ်ပမၤအဲၣ်ဝါဒီးဒူၣ်ဖိထၢဖိ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ် ယထံၣ်လၢတၢ်ထုကဖၣ်အဂ့ၢ်ဘၣ်တၢ်ပာ်ဖျါထီၣ်စ့ၢ်ကီးလီၤ. ကဲဘါထုကဖၣ်သကိး. အဘၣ်ပၢ်ဧၢ, တၢ်ဘျုးလီၤ. တနံၤညါအံၤ ပအိၣ်ဘၣ်လၢကစၢ်ယွၤအဂၢၤပူၤ, ဒီးစးထီၣ်လၢဂီၤထၢၣ် 3 နံၤ, နကလုၢ်ကထါလၢမၤဂၢၢ်မၤကျၢၤပှၤဒ်မ့ၢ်ဒၣ် ကစၢ်ယွၤအတၢ်အၢၣ်လီၤ လၢပှၤလၢအသန့ၤသးလၢအီၤ လၢအတၢ်သန့ၤလီၤမ့ၢ်ယွၤ, ဘၣ်ဆိၣ်ဂ့ၤ, မၤသးဒ်သ့ၣ်လၢအသူၣ်သးလၢထံနံၤ, ဒီးသၣ်ထီၣ်, တၢ်တဟဲစူၤဘၣ်, ဘၣ်ဆၣ်အလၢ်သံကစဲး, သၣ်ထီၣ်ဝဲဒၣ်သ့, မ့ၢ်လၢအဝဲသ့ၣ်သူၣ်လီၤအသးလၢထံနံၤ, ဒီးအဂံၢ်စဲးလီၤအသးလၢထံဖိကျိအနံၤအဃိဒီး, တနံၤအံၤ တလါညါအံၤပထံၣ်ဘၣ်လီၤလီၤဆီဆီ, ကစၢ်ဖိမုၣ်ဖိခွါလၢ အချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ပအိၣ်ဒီးပခိၣ်ပနၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပဝဲသ့ၣ်, လၢတနီၤအသးအိၣ် 75 နံၣ် ဒ်သိးမ့ၢ်ဖံဘူလ့ၣ်, ညါလၢာ်သီလၢဆံဆါဒီးက့ၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမၤတံာ်တာ်အီၤ, ဃုာ်ဒီးပဒီပုၢ်ဝဲၢ်မ့ၢ်အဲၣ်ဝါဒီးဒူၣ်ဖိထၢဖိလၢမၤတၢ်လၢယိၤကီၢ်ဆီဆီ ဃုာ်ဒီးပအိၣ်ဒီး တၢ်ထုကဖၣ်အဂ့ၢ် တၢ်စံးဘျုးလၢပုၢ်ဒ့ခွါစၢ်လၢဝါၡံ အမိၢ်ဝဲဒၣ်ဆံးစၢ်ဂ့ၤဂ့ၤကလဲာ် တကးဒံးဘၣ် တနံၤအံၤပအိၣ်ဒီး ပညါသရၣ်မုၣ်ယူစၢ်ဖီလၢချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤအံၤတီတီ ဃုာ်ဒီးပုၢ်ဒ့မုၣ်တၢ်အဲၣ်သီ လၢတနံၤအံၤချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးတကးဒံးဘၣ် ပအိၣ်စ့ၢ်ကီးဒီး လါတနံၤအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ မဟါကပအိၣ်ဒီးပသရၣ်ကျိာ် လၢဝဲဒၣ်ပှဲၤဒီးနံၣ် 30 ဒီးဒ်စီၤဒၤဝံး ဒ်စီၤယိၤသး ဒ်ကစၢ်ခရံာ် ပှဲၤဒီးနံၣ် 30 ဒီး မ့ၢ်ပှၤလၢ မၤတၢ်လၢတသးခုကစီၣ်ဒီးကစၢ်ယွၤ သူအီၤဒိၣ်ဒိၣ်မုၢ်မုၢ်အသိး အိၣ်စ့ၢ်ကီးဒီးခိၣ်နၢ်သ့ၣ်တဖၣ် လၢပတၢ်အိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်အံၤန့ၣ် ပအိၣ်ဒီးပှၤလၢကတဲာ်ကတီၤသုကျဲၤ တၢ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးအဃိ ပစံးဘျုးယွၤလၢပဒီပုၢ်ဝဲၢ်လၢအိၣ်ဖျဲၣ်တလါညါအံၤ ဒီးပှၤလၢပတသ့ၣ်ညါကအိၣ်စ့ၢ်ကီးလီၤ. ကစၢ်ဧၢ တချုးလၢပဘါထုကဖၣ် ပဃ့ပျၢ်ပတၢ်ဂံၢ်စၢ်ဘါစၢ် တၢ်လၢအတြီယွၤတၢ်ဆိၣ်ဂ့ၤကျဲခဲလၢာ်ခဲဆ့ ဒီးတနံၤညါအံၤ ကစၢ်သးဘိယွၤဧၢ, နအဲၣ်ဒိးလၢအဝဲသ့ၣ်ကမ့ၢ်တၢ်ဒ်လဲၣ်န့ၣ် ကစၢ်သးဘိယွၤဧၢ, ပဃ့သကွံာ်ညါထီၣ်တၢ်လၢကစၢ်အိၣ် တၢ်လၢအတြီယွၤတၢ်ဆိၣ်ဂ့ၤကျဲ တၢ်ပာ်ထီၣ်ထီသး ဒ်န့ၣ်အသိး တၢ်နာ်လၢအိၣ်ဒီးတၢ်ကဒံကဒါသ့ မၤဂၢၢ်မၤကျၢၤဒံးပှၤ ဃုာ်ဒီး တၢ်အ့န့ပိာ်ပှီၢ် တၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်အံၤ လၢအတြီယွၤတၢ်ဆိၣ်ဂ့ၤကျဲ တြူာ်က့ၤဒံးပှၤခဲလၢာ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်သးအိၣ်ဘါထုကဖၣ်လၢဖံဘူလ့ၣ် လၢအဝဲဒၣ်အိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ်လၢကီၢ်ခဲနဒၤ, ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, တၢ်အဂၤမၤတသ့, အလဲၤလိာ်က့ၤလိာ်တသ့စ့ၢ်ကီးဘၣ်. မ့ၢ်လဲၤနၤအံၤတမ့ၢ်ကတုၤဘၣ်. အခဲအံၤ မ့မ့ၢ်တၢ်ထုကဖၣ်ဂၤဒုးတုၤ, အဂ့ၢ်ဒ်လဲၣ်, ပဝဲသ့ၣ်ခဲလၢာ်ပအိၣ်လၢကစၢ်အစံညါသး လၢဟီၣ်ခိၣ်တဘ့ၣ်အပူၤအဃိန့ၣ်လီၤ. ဒီးကစၢ်ဧၢ, တနံၤအံၤပှၤလၢနတသ့ၣ်ညါတအိၣ်နီတဂၤဘၣ်, ပှၤလၢနမၤစၢၤတသ့တအိၣ်နီတဂၤဘၣ်အဃိဒီး, တနံၤအံၤပတၢ်ဃ့သ့ၣ်ညါထဲ, တနံၤအံၤပတၢ်လုၢ်နၢမူကမ့ၢ်တၢ်လုၢ်နၢမူစီဆှံ လၢအဘၣ်ကစၢ်ယွၤအသးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤလၢပမုၢ်ဂၤတဂၤအံၤ, ကစၢ်ယွၤကဒုးအိၣ်ဆူၣ်အိၣ်ချ့အီၤ, ဟ့ၣ်အီၤတၢ်ဂံၢ်တၢ်ဘါ မဲာ်ချံတၢ်ဂံၢ်စၢ်ဘါစၢ်ခဲလၢာ်, ကစၢ်ကမၤဘျါက့ၤဒီးဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့လၢပှဲၤခီဖျိကစၢ်သးဘိယွၤအအိၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤပအိၣ်စ့ၢ်ကီးဒီး ပဒူၣ်ဖိထၢဖိသ့ၣ်တဖၣ်, လီၤဆီဒၣ်တၢ် ကစၢ်သးဘိယွၤဧၢ, စံးဘျုးနၤဒိၣ်မး လၢပအိၣ်ဒီးစၢ်လၢဝါၡံအမိၢ် လၢအဝဲဒၣ်ဆံးစၢ်ဘၣ်ဖိဂ့ၤဂ့ၤကလဲာ်လီၤ. ပၢ် မ့ၢ်က့ၤအိၣ်လၢကစၢ်အခီၣ်ထံးဘၣ်ဆၣ် မိၢ်တဂၤအံၤကအိၣ်ဒီးတၢ်ဂံၢ်ဆူၣ်ဘါဆူၣ်ဒီးလၢတၢ်ဒုးဒိၣ်ဖိအံၤ, မ့ၢ်ဒီးတၢ်ကူၣ်သ့ခီဖျိသးလၢကစၢ်, ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်အဲၣ်ဝါ ဒူၣ်ဖိထၢဖိသ့ၣ်တဖၣ်လၢလဲၤမၤလၢယိၤကီၢ်လၢဆီလီၢ် ဆီဆီၣ်လၢတၢ်ကွံဒိကွၢ်တဆီအံၤ, အဝဲဒီးတံၤဖိသကိးဖိသ့ၣ်တဖၣ်စ့ၢ်ကီး အိၣ်ဆူၣ်အိၣ်ချ့ပာ်ဖျါထီၣ်တၢ်ထုကဖၣ်စ့ၢ်ကီးဘါထုကဖၣ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပသးအိၣ်ဘါထုကဖၣ် လီၤဆီဒၣ်တၢ်တနံၤအံၤ ပညါယူၢ်စၢ်ဖီ လၢချုးန့ၢ်နံၤအိၣ်ဖျဲၣ်ဆၢက့ၤ နကဟ့ၣ်အီၤတၢ်ဂံၢ်တၢ်ဘါ အဝဲမ့ၢ်ဝဲဒၣ်မိၢ်ဖိအဂၤ 10 လၢအမိၢ်ဒီးကစၢ်ယွၤဆိၣ်ဂ့ၤအီၤ အိၣ်ဒီးကီၢ်လုၢ်ကီၢ်တၢ်ဂံၢ်စၢ်ဘါစၢ် 10 တက့ၢ်လီၤ. တၢ်ဂၤလၢပှဲၤထံၣ်ဘၣ်ဖိလံၤဘၣ်လဲၤတၢ်လၢတၢ်မ့ၢ်တၢ်တီ တကးဒီးတံၤသး ဘါထုကဖၣ်လၢအဝဲမ့ၢ်အိၣ်သူၣ်ထီၣ်တၢ်ဆၢစး မၤတံာ်တာ်တဘျီဘျီ ဘါထုကဖၣ်ကစၢ်ကမၤဘျါက့ၤ ဃုာ်ဒီးပညါလၢာ်သီလီၤ. ပထံၣ်ဘၣ်ဘါသကိးတၢ်ဒီးပှၤလီၤ နကဆိၣ်ဂ့ၤအီၤ ညါလၢာ်သီမ့ၢ်မိၢ်တဂၤလၢဘၣ်ကွၢ်လိ ဖံတဂၤလၢဘၣ်ကွၢ်လိလီၤ. ဒီတနံၤအိၣ်ဒီးပှၤ ဒီးကစၢ်နဆိၣ်ဂ့ၤအီၤလီၤ. အစုခီဖျိလၢသးပှၢ်အဃိ ပာ်ထီၣ်ပာ်လီၤအစုဆါ ဒီးကဲထီၣ်တၢ်ကီတၢ်ခဲလီၤ. ဒီးဘါထုကဖၣ်ဒီးကစၢ်ဧၢ, ပနာ်လၢကကိညၢ်လီၤ. ဒီးကစၢ်ကမၤဘျါက့ၤအီၤလၢခရံာ်အမံၤလီၤ. ကစၢ်ဧၢ, နစိနကမီၤမၤဘျါက့ၤတၢ်ခဲလၢာ်သ့လီၤ. အကဲအိၣ်စ့ၢ်ကီးကဖုတၢ်ဂံၢ်စၢ်ဘါစၢ်စ့ၢ်ကီး လၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤဘျါက့ၤန့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်မးနီၢ်ဖီ ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ အဝဲတဒု အဟံၣ်ဖိဃီဖိအတၢ်လိၣ်ဒု ပတနၢ်ပၢၢ်ဘၣ်, ဘၣ်ဆၣ်ကစၢ်ပသ့ၣ်ညါ လၢအိၣ်လၢကစၢ်အမဲာ်ညါ ကအိၣ်ဒီးတၢ်ထုကဖၣ်ဒၣ်ဝဲစုာ်စုာ်, ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ယွၤပကစၢ်ပအိၣ်စ့ၢ်ကီးတနံၤအံၤပဒီပုၢ်ဝဲၢ်သ့ၣ်တဖၣ် လၢတလါညါချုးန့ၢ်နံၤအိၣ်ဖျဲၣ်ဆၢက့ၤ, ဘါထုကဖၣ်တံၤသကိးခ့ၣ်ဖီလီၤ. ဘါထုကဖၣ်လၢအဂီၢ်ယံာ်လံ, အမဲာ်ဆါအိၣ် 34 နံၣ်လံ. ဒီးခးဆါတခါအံၤန့ၣ် ကစၢ်ဧၢ လဲၤပျၢ်သးတၢ်ဆါဟံၣ်လဲၤလၢာ်လံ, ကသံၣ်သရၣ်လဲၤလၢာ်လံ. ဒီးကစၢ်ဧၢ တဘျါက့ၤဘၣ် တၢ်မ့ၢ်အိၣ်ဒီးတၢ်သံ ဒီးတၢ်ဆါတခါအံၤန့ၣ် ကစၢ်ဧၢ တနံၤအံၤပပျၢ်လၢပကစၢ်ခရံာ် လၢအဝဲအကလုၢ်တီ ဒီးအကလုၢ်ကိးဖျၢၣ်ဒဲး ဘၣ်ဝဲဒၣ်ဒီးတၢ်မနုၤမးမၤဟးဂီၤတသ့ဘၣ်အဃိ တနံၤအံၤပကနၣ်ကစၢ်အကလုၢ်တဖျၢၣ်အါန့ၣ်ဒံး ပကနၣ်ပှၤအဂုၤအဂၤအကလုၢ်န့ၣ်တက့ၢ်. အဂ့ၢ်ဒ်လဲၣ် အဝဲအကလုၢ်ကထါတီဝဲအဃိန့ၣ်လီၤ. လၢအမ့ၢ်ကစၢ်လၢအပျၢ်ပတၢ်သရူးကမၣ် မၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိဒီး တံၤသကိးခ့ၣ်ဖီ မၤဘျါက့ၤခးဆါတခါအံၤ ဒီးကစၢ်ကအိၣ်ဆူၣ်အိၣ်ချ့ မ့ၢ်တၢ်ဂံၢ်တၢ်ဘါဃုာ်ဒီးဖိခွါဖိ Sunday စ့ၢ်ကီး တလါညါချံန့ၣ် နံၣ်အိၣ်ဖျဲၣ်ဆၢက့ၤလီၤ. အဝဲအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤ လၢတၢ်ဖံးတၢ်မၤလၢခါဆူထံအါကီၢ်အါ ဃုာ်ဒီး ဒူၣ်ဖိထၢဖိ အဝဲကသူၣ်ထီၣ်စ့ၢ်ကီးဒူၣ်ဖိထၢဖိလီၤ. ဘါထုကဖၣ်လၢဖိခွါတဂၤအံၤ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ကဘၣ်ဘျုးဘၣ်ဆိၣ်လၢအပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့စ့ၢ်ကီး ဆိပသရၣ်ကျိာ်လၢတလါညါချံန့ၣ် နံၣ်အိၣ်ဖျဲၣ်ဆၢက့ၤ နံၣ် 30 အိၣ်ဒီးတၢ်မၤလိမၤဒိး ဆိပဟံၣ်ဖိဃီဖိ ဖိမုၣ်ဖိခွါ ဒီးပှၤလၢအဘၣ်ထွဲဒီးအီၤ ညီလ့ၤသ့လၢအဆှၢအီၤ လၢအဝဲဒၣ်တၢ်မၤလိမၤဒိးစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဘါထုကဖၣ်စ့ၢ်ကီး ဃုာ်ဒီးပဖိမုၣ်တၢ်အဲၣ်သီ လၢချံန့ၣ် နံၣ်အိၣ်ဖျဲၣ်ဆၢက့ၤတနံၤညါအံၤလီၤ. အဝဲဒ်တၢ်လၢ်လၢအိၣ်ဒီးလၢမ့ၢ်တၢ်ဒိ camera လၢတၢ်အိၣ်ဖှိၣ်ပူၤ အဝဲမၤဝဲအဂ့ၤကတၢၢ်ဒီးပဆၢဂ့ၤအီၤ ကစၢ်ဧၢ အဝဲသ့ၣ်ဒီပုၢ်ဝဲၢ်ဖိသ့ၣ်တဖၣ်အကိၣ်ဆူၣ်ချ့ ဒီးဆိပမိၢ် ဆိပပၢ် ဒီးပှၤလၢအဘၣ်ထွဲဒီးအဝဲသ့ၣ်တဖၣ်ခဲလၢာ်ခဲဆ့ ဒီးပအံးထွဲကွၢ်ထွဲ အံးထွဲကွၢ်ထွဲပၢဆှၢအီၤလၢတၢ်မၤလိမၤဒိး ဒ်မ့ၢ်သးစၢ်သ့ၣ်တဖၣ် တကဘၣ်လုၢ်ဘၣ်စၢၤလၢနသပှၢ်ပှၢ်ကသ့န့ၣ် အမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ညါစံလၢဟဲမူအလံၤခွါဖိ မၤထုကဖၣ် ကစၢ်သးဘိယွၤဧၢ နကဆိၣ်ဘၣ်ဖိခွါ Simon နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်အိၣ်လၢအမဲရကၤလီၤ. ဖိခွါတဂၤအံၤ ကဒိၣ်ထီၣ်ဘၣ်လၢတၢ်အဲၣ်ယွၤပျံၤယွၤ ဘၣ်ဘျုးဘၣ်ဆိၣ်လၢနၤခဲလၢာ်ခဲဆ့န့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤဘါထုကဖၣ် လီၤဆီဒၣ်တၢ်ပအိၣ်စ့ၢ်ကီးဒီး နီၢ် Florence Thun နကဆိၣ်ဖိမုၣ်တဂၤအံၤ ကစၢ်သးဘိယွၤ တၢ်ဒိၣ်ထီၣ်ဆူညါကဘၣ်ဆိၣ်လၢနၤ ဒ်အမံၤ Florence အသိး ကမ့ၢ်ပှၤတဂၤလၢအကဲဘျုးကဲဖှိၣ် လၢပှၤလၢအဘၣ်ထွဲဒီးကိးဒ်နီၢ်ဂၤဒဲးအဂီၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးလၢပဖိမုၣ်ဘျုးဂ့ၤတီလီၤ. မ့ၢ်ပှၤတဂၤလၢလီၤအဲၣ်လီၤကွံလၢနီၢ်ခိနီၢ်သး ဒီးပထံၣ်ဘၣ်လၢတၢ်ဒ့တၢ်လၢတၢ်အိၣ်ဖှိၣ်အပူၤ တၢ်သူၣ်သးဆၢ မ့ၢ်ဖိမုၣ်တဂၤလၢဟ့ၣ်လီၤသးသပှၢ်ပှၢ်လီၤ. အဃိပဆၢဂ့ၤအီၤ လၢတလါညါချံန့ၣ် နံၣ်အိၣ်ဖျဲၣ်ဆၢက့ၤကဘၣ်ဆိၣ်လၢနၤ ဒီးဒ်အဃံလၤလၢနီၢ်ခိနီၢ်သးအသိးန့ၣ် ကမ့ၢ်ပှၤတဂၤလၢယွၤအလၤကပီၤအိၣ်ဖျါထီၣ် ဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်ဒီပုၢ်ဝဲၢ်ဖိကိးဂၤဒဲး ဆိၣ်ဂ့ၤဘၣ်အမိၢ်အပၢ် လီၤဆီအပၢ်ဘၣ်အိၣ်ဒံးကသံၣ်လၢအမ့ၢ်ဒၣ် အဝဲဒၣ်ဘံၣ်ဖိကသံၣ်ခါအံၤဆိၣ်ဂ့ၤအီၤ ဒီးတကးဒံးဘၣ်ဒူၣ်ဖိထၢဖိလၢဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်ညါဂၤထူ နကဆိၣ်ဂ့ၤကညး ကစၢ်သးဘိယွၤဧၢ နကဆိၣ်ဂ့ၤအီၤတၢ်ဂံၢ်တၢ်ဘါ နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဆူၣ်အိၣ်ချ့ဘၣ်ဘျုးဘၣ်ဆိၣ်လၢနၤပှဲၤဂံၢ်ပှဲၤဘါ ပှဲၤဒီးတၢ်သးခုလၢပှဲၤအီၤမၤစၢၤဘၣ်န့ၣ်တက့ၢ်. ပဆၢဘၣ်ညါ ကဘၣ်ဘျုးဘၣ်ဆိၣ်လၢနၤပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ တၢ်ဖံးတၢ်မၤလၢစံးတ့ၢ်န့ၣ် ဖံးမၤခဲလၢာ် ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပဖိ သရၣ်မုၣ်လၢမ့ၢ်သရၣ်မုၣ်အ့သံရံကၠီၤ ဘါထုကဖၣ်လီၤ. Blessing အမိၢ် နကဆိၣ်ဂ့ၤအီၤ စးဝဲအိၣ်ဒီးတၢ်တိာ်လၢကမၤလိကစၢ်ကထါအကၠိအသိးန့ၣ် ပဆၢဂ့ၤဖိမုၣ်တဂၤအံၤ ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ် ဒီးနကအံးထွဲကွၢ်ထွဲပၢဆှၢ ဆိၣ်မၤစၢၤဘၣ်လၢတၢ်မၤလိမၤဒိးအပူၤ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဟ့ၣ်အီၤတၢ်ဂံၢ်တၢ်ဘါ ဒီးဒိၣ်ကတၢၢ်မိၢ်ပၢ်တမ့ၢ်ပှၤလၢစူၢ်က့ၤနာ်က့ၤနၤဒံးဘၣ်. အဃိကစၢ်ဧၢ အံးထွဲကွၢ်ထွဲပၢဆှၢဖိမုၣ်တဂၤအံၤ ဒီးကဘၣ်ဆိၣ်ဂ့ၤလၢနၤသပှၢ်ပှၢ်ကသ့ ဒီးကစၢ်နကအံးထွဲကွၢ်ထွဲပၢဆှၢအီၤ တမ့ၢ်လၢပဆၢဂ့ၤအီၤအဃိဘၣ်ဆိၣ်ဂ့ၤဘၣ်. ကစၢ်ယွၤအဘျုးဖှိၣ်အိၣ်ဃာ်လၢအဝဲအဂီၢ်လၢမုၢ်တနံၤကမ့ၢ်ပှၤလၢကစၢ်ယွၤအလၤကပီၤအိၣ်ဖျါထီၣ်နီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိခွါ Lucas ကစၢ်ဧၢ ဖိခွါဒိၣ်ထဲတဂၤလီၤ. ကစၢ်ဧၢ ပထံၣ်ဘၣ်လၢအပၢ်ဟဲက့ၤတုၤဂ့ၤဂ့ၤဘၣ်ဘၣ် လၢတၢ်ဒီကဘီအဃိပသးခုလီၤ. ဆိၣ်ဘၣ်မၤထွဲအဖီဒီမါခံဂၤ ကမ့ၢ်ဒူၣ်ဖိထၢလၢပာ်ဒိၣ်နၤဒီးဖိခွါ Lucas မ့ၢ်ပှၤလၢဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ တနံၤအံၤပစံးဘျုးယွၤဒိၣ်မးလၢပအိၣ်ဒီးလၢဂီၤကထၢၣ်သၢ တၢ်ကဟုကယာ်ကၠိဖိသ့ၣ်တဖၣ် အဝဲသ့ၣ်တဖၣ်ခဲက့ၤအိၣ် လၢအဝဲသ့ၣ်ဟံၣ်လၢဒိးလဲအိၣ်ဝဲလံ. ဒီးပကွၢ်တၢ်ခဲလၢာ်ဒ်ဘၣ်လီၤကဆီထီၣ်ဘၣ်ဆၣ်ထံ ကစၢ်ဧၢ တၢ်ဘၣ်လီၤဘၣ်စးတအိၣ်ဒံးဘၣ်. ဘါထုကဖၣ်လၢကစၢ်ကအိၣ်ထီၣ်န့ၢ်တၢ်ဆိၣ်ဂ့ၤကျဲ ဒီးတကးဒံးဘၣ် သရၣ်မုၣ်စ့ဒိၣ် လၢကလံၤမၤဖၠါန့ၢ်အီၤတဆံးတက့ၢ်. ကစၢ်ကမၤဘျါက့ၤဃုာ်ဒီးသရၣ်မုၣ်ဘှ့ၣ် လၢဖံးထီၣ်ဖီၣ်ထီၣ်ဒီးမၤသကိးတၢ်ဖံးတၢ်မၤဒီးဖိသ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤ သရၣ်မုၣ်အ့ဒ့ၣ် ဒီးပှၤလၢအတီခိၣ်ရိၣ်မဲဒီးမၤသကိးတၢ် ဒီးမ့ၢ်ဝဲဒၣ်ကီၢ်အဖီလာ်ကၠိတဖျၢၣ်အဃိ ကဘၣ်ဆိၣ်ဂ့ၤလၢနၤန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်ဒီး Doctor လံၤဒိၣ် လၢတၢ်ဂ့ၢ်ခီအံၤနီၣ်လၢတၢ်မၤလိလံာ်စီဆှံအဆၢကတီၢ်စ့ၢ်ကီး ဘါထုကဖၣ်လၢအဂီၢ်လီၤ. တၢ်ကွၢ်ဆၢၣ်မဲာ်ဒ်ဆူၣ် မၤလၢတၢ်ဂံၢ်စၢ်ဘါစၢ်အိၣ်ဒီးအယံာ်ဘျါလ့ဘၢၣ်နၤ ဘါထုကဖၣ်လၢကစၢ်သးအိၣ်နကဆိၣ်ဂ့ၤအီၤ ဃုာ်ဒီးဖိ ဃုာ်ဒီးတၢ်သးခုကစီၣ်တၢ်ဖံးတၢ်မၤဒ်မ့ၢ်ကၠိခိၣ်တဂၤအသိး ဒ်သိးပအိၣ်စ့ၢ်ကီးပဝဲၢ်ခွါသရၣ် အဲၣ်မူတီ အဝဲဒၣ်စ့ၢ်ကီးဒ်မ့ၢ်တၢ်ဝၤကွၢ်သိတဂၤလီၤ. ဘၣ်ဆၣ်လၢတၢ်အိၣ်သးခဲအံၤအဝဲသ့ၣ်အိၣ်တသ့ဘၣ်. ဒီးက့ၤအိၣ်ကဒုဒီးပှဲၤပခိၣ်ပဃၢၤ ဆၢဂ့ၤအီၤလီၤ. ပတံၤသကိးသရၣ်သမါတဘျုးဂၤ ပက့ၤထံၣ်ဘၣ်အီၤ ခီဖျိလၢတၢ်ဒုးတၢ်ယၤ ဒီးအဝဲသ့ၣ်ဘၣ်ဟဲအိၣ်ကဒု အဃိဘါထုကဖၣ်လၢအဝဲသ့ၣ်တဖၣ် နကဆိၣ်ဂ့ၤအီၤ နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါခီဖျိသးလၢ ဒီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ဃုာ်ဒီးပတံၤသကိးသရၣ်စုပှဲၤလၢတနံၤအံၤတၢ်ဂ့ၢ်ခီအံၤနီၣ်လီၤ. ဆၢဂ့ၤလၢကမ့ၢ် doctor ဒ်အဝဲဒၣ်လဲၤမၤလိတၢ်တဂၤအသိး အက့ၤမံလံ ဟ့ၣ်တၢ်သိၣ်လိဝံၤ ဒီးတၢ်သိၣ်လိလၢအဝဲဟ့ၣ်ပှၤစ့ၢ်ကီးတနံၤအံၤ ကဲထီၣ်တၢ်ဆိၣ်ဂ့ၤဆိၣ်ဝါဖးဒိၣ်လၢတနံၤအံၤတမ့ၢ်ထဲဒုးတၢ်အီၣ်တဂ့ၤ တၢ်လၢပဘၣ်ဒုးအီၤ လၢမ့ၢ်ဝဲဒၣ်တၢ်လၢတဂ့ၤတဝါမၤလဲၢ်တၢ်ဆၢကတီၢ်ဒုး တနံၤအံၤတၢ်လၢကကဲထီၣ်တၢ်တဂ့ၤတဝါလၢမဲာ်ချံတၢ်ဒုး ပဘၣ်ဒုးတမ့ၢ်ထဲတၢ်ဒုးတၢ်အီၣ်တခါလၢၤဘၣ်. တနံၤအံၤတၢ် လၢတဘၣ်ကစၢ်ယွၤသးဒုးခဲလၢာ်ခဲဆ့ဂ့ၤဝဲဒၣ်လီၤ. အဃိပသးခုလၢအဝဲဒၣ်တၢ်ဟ့ၣ်ခီဟ့ၣ်နီၤစ့ၢ်ကီး, ဆိၣ်ဂ့ၤအီၤ အဝဲလဲၤအိၣ်လၢထံဂၤကီၢ်ဂၤစ့ၢ်ကီးကစၢ်ဧၢ, ဘၣ်မၤစၢၤခရံာ်တၢ်အိၣ်ဖှိၣ်သ့ၣ်တဖၣ်, ဘၣ်နီၣ်သိလ့ၣ်လၢအနီၢ်ကစၢ်တကးဒံးဘၣ် ဟံၣ်လါလဲစ့ၢ်ကီး ဘၣ်မၤစၢၤဒီးပသ့ၣ်ညါလၢအဝဲသ့ၣ် ဘၣ်ထီၣ်ကၠိစဲးကဲတဘ့ၣ်တဘ့ၣ်ပှဲၤဖးဒိၣ် မ့တမ့ၢ်ကစၢ်ကတဲာ်ကတီၤဒ်ကစၢ်ဧၢ တမ့ၢ်တၢ်ညီဘၣ်. ဆိၣ်ဂ့ၤဘၣ် ပထံၣ်သကိး Doctor ဆိပှဲၤ, ဒီးကမ့ၢ်ပှၤလၢအဘၣ်ဆိၣ်လၢနၤစ့ၢ်ကီးန့ၣ်တက့ၢ်. တကးဒံးဘၣ်ပအိၣ်စ့ၢ်ကီးဒီး ပပိာ်မုၣ်ကရၢခိၣ်နၢ်သ့ၣ်တဖၣ် တၢ်တီကရိၣ်မဲ ပကွၢ်ပၠီမး အိၣ်ဒီးတၢ်သးဝံၣ်မီထိ, အိၣ်ဒီးတၢ်ကျဲးစၢးသကိးဒီးပသးခု, တၢ်ဒုးတၢ်အီၣ်မ့ၢ်မူထီၣ်ဒံး ကစၢ်ယွၤအတၢ်မၤကမူထီၣ်လီၤ. ကစၢ်ယွၤတၢ်မၤမ့ၢ်မူထီၣ်ဒီး တၢ်ဆိၣ်ဂ့ၤသ့ၣ်တဖၣ်ကမူထီၣ်လီၤ. တၢ်ဆိၣ်ဂ့ၤမ့ၢ်မူထီၣ်ဒီး ပကဘၣ်ဆိၣ်ဂ့ၤလီၤ. ပမ့ၢ်ဘၣ်ဆိၣ်ဂ့ၤဒီး ပမ့ၢ်ပှၤသ့ၣ်တဖၣ်လၢအိၣ်ဖဲလဲၣ်ဖဲလဲၣ်, မ့ၢ်ပှၤသ့ၣ်တဖၣ်လၢ မဲာ်သးအိၣ်လၢကစၢ်ယွၤအမဲာ်ညါလီၤ. အဃိကစၢ်ဧၢ တၢ်ဘျုးဒိၣ်မးလၢနကဆိၣ်ဂ့ၤဘၣ် တမ့ၢ်ထဲမိၢ်ပၢ်သ့ၣ်တဖၣ်လၢတဆှီ, ပထံၣ်ဘၣ်လၢမၤလဲၤကိၣ်တံၤပီၤ ကစၢ်သးဒုးသ့ၣ်နီၣ်ထီၣ်က့ၤပှၤ, လၢတနံၤအံၤကစၢ်ယွၤမၤလိာ်ပှၤ ပဘၣ်အဲၣ်ကစၢ်ယွၤ ဘၣ်ဆၣ်ပဟံၣ်ဖိဃီဖိန့ၣ် တဘၣ်အဲၣ်တတဲဘၣ်, ပဘၣ်အဲၣ်စ့ၢ်ကီးပဟံၣ်ဖိဃီဖိ, ပဘၣ်အဲၣ်ကစၢ်ယွၤအါန့ၢ်ပဟံၣ်ဖိဃီဖိ, ဒီးတကးဒံးဘၣ်ပအိၣ်စ့ၢ်ကီးတၢ်မၤလိကစၢ်ဧၢ တနံၤအံၤတၢ်လၢဒုးသ့ၣ်နီၣ်ထီၣ်က့ၤပှၤန့ၣ် ဖျါလၢကစၢ်ယွၤတကတိၤတၢ် တဘျီဘျီပဝဲသ့ၣ်တဖၣ် ပပျၢၢ်ဘၣ်ဒ်န့ၣ်အဆၢကတီၢ်န့ၣ် ပမၤလိန့ၢ်တၢ်လၢကစၢ်ယွၤကတဲာ်ကတီၤန့ၢ်ပှၤ ပှၤနစၤရ့းဖိယ့ၣ်ၡူးခရံာ်ဝံၤလံ လၢအဝဲဒၣ်ဟဲလီၤဒီးပှ့ၤက့ၤပှၤ, ဒီးတၢ်ကလုၢ်လၢတဆီတလဲဘၣ်အံၤအဃိဒီး ပဝဲသ့ၣ်တဖၣ်တၢ်ကအိၣ်မုာ်သးဒ်လဲၣ် တၢ်တဆီတလဲလၢအမ့ၢ်ခရံာ်တၢ်အၢၣ်လီၤအီလီၤအိၣ်တုၤလၢဟီၣ်ခိၣ်ကတၢၢ်လီၤ. အဃိပဂဲၤဆၢထၢၣ်လၢအကလုၢ်ကထါ ဒီးတကးဒံးဘၣ် တဟါညါပအိၣ်ဒီးတၢ်ဆၢဂ့ၤဒီပုၢ်ဝဲၢ်သ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤတကးဒံးဘၣ် တံၤစတဲတူပာ်စံးဘျုးက့ၤယွၤဒိၣ်မး လၢအဒဲးမုၣ်ဖိဝဲဒၣ်ဆံးစၢ်ဂ့ၤဂ့ၤဘၣ်ဘၣ်လံ အမါစ့ၢ်ကီးက့ၤလီၤဘၣ်လၢတၢ်ဆါဟံၣ်လံ နံၤဖိမုၣ်နဲၣ်နဲၣ်ဖိ ကွဲးကါသးဝဲဟဲက့ၤလီၤတံၢ်လၢတၢ်ဆါဟံၣ် ပစံးဘျုးကစၢ်ဒိၣ်မး ဒီးတကးဒံးဘၣ် ယွၤပကစၢ်ပအိၣ်စ့ၢ်ကီးဒီးဖိလံၤသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ထံဒိၣ်ကီၢ်ယၤလၢကချ့ၣ်ကီၢ်, ပအိၣ်စ့ၢ်ကီးဖိလံၤသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ လီၤဆီဒၣ်တၢ်လၢပျၢ်စခါတပၤစ့ၢ်ကီး ပထံၣ်ညါကဘီလဲၤခးတၢ်ကိးမုၢ်ဒၣ်နၤလၢဘါထုကဖၣ်လီၤ. ဆိၣ်ဂ့ၤဘၣ်န့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးကီၢ်မိၢ်ပှၢ် လၢမ့ၢ်ဝဲဒၣ်ပကီၢ်ကီၢ်စီထံ လၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤဒီးပသ့ၣ်ညါတၢ်လဲၤတၢ်က့ၤသ့ၣ်တဖၣ်ကိး ဒ်န့ၣ်အသိးကီၢ်ကယၤ ဘါထုကဖၣ်ကီၢ်ဖးဖီ ကီၢ်ပယီၤထးခီ ကီၢ်ချၢလွံၢ်ထူၣ် ဒ်န့ၣ်အသိးလၢကီၢ်ပယီၤလၢ်ခီတဖၣ်စ့ၢ်ကီး တၢ်ဒုးတၢ်ယၤအိၣ်ဒံးဒၣ်အဖၢလီၤ. ဘါထုကဖၣ်မၤဂ့ၤမၤတသ့မၤသ့လၢပဝဲ ဆီၣ်လီၤပသးလၢကစၢ်အမဲာ်ညါ ဒီးဆိၣ်ဂ့ၤပှၤကလုာ် လၢပမ့ၢ်ကစၢ်ဖိမုၣ်ခွါသ့ၣ် မ့ၢ်ပှၤလၢအပာ်ဒိၣ်နၤလၢတၢ်ခဲလၢာ် ဒီးပဝဲလၢဟဲဒုၣ်သကိးတၢ်အိၣ်ဖှိၣ်ဒီး ပတံၤတၢ်ပကွၢ်တညါဖျါလၢအိၣ်တစူၢ်ကဲၣ်ဆိးအကပၢၤထီၣ် ဘါထုကဖၣ်ကစၢ်ကမၤဘျါက့ၤဒီး ခိၣ်ဆူၣ်ချ့ဒီးက့ၤညါစၢ် သးဖှံလီၤ. အိၣ်ဒီးနလိၤသုကၠီက့ ကစၢ်ကမၤဘျါက့ၤ တကးဒံးဘၣ် ကစၢ်သးဝံၣ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဖိလံၤသ့ၣ်တဖၣ်အကျါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါကအိၣ်လၢပသိးပကျါန့ၣ် ကစၢ်လၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤဘျါက့ၤဒီးအါတက့ၢ်ဒ်ပအိၣ်ဒီးကၠိဖိသ့ၣ်တဖၣ် လၢအဝဲသ့ၣ်တဖၣ် ဒုၣ်တၢ်အီၣ် ဒီးမ့ၢ်ပှၤသ့ၣ်တဖၣ်လၢဟဲပာ်စီဆှံဝဲဒၣ် တၢ်မၤလိမၤဒိးအဆိကတၢၢ်လၢကစၢ်အသိးန့ၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ဒီးဘၣ်ဘျုးဘၣ်ဆိၣ်လၢနၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်လီၤအသးလီၤ. ကစၢ်ဆိၣ်ဂ့ၤမၤစၢၤပဒီပုၢ်ဝဲၢ်လၢ ဒိၣ်တၢ်ဂီၤဖီၣ်စဲးဖီကဟၣ်ရၤလီၤကစၢ်ကလုၢ်ကထါ, ဒီးပအိၣ်ဒီးယွၤအပှၤမုၣ်သ့ၣ်တဖၣ်လၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲး, လၢတနံၤအံၤတၢ်မၤသကိးတၢ် ဒီးတကးဒံးဘၣ်ပအိၣ်ဒံးဒီး တၢ်ဆၢကတီၢ်ဖးဒိၣ်တကတီၢ် လၢပအိၣ်စ့ၢ်ကီးဒီးဟံၣ်ဖိဃီဖိဖးဒိၣ်တဒူၣ်လၢမ့ၢ်တၢ်ပာ်စီဆှံသးတၢ်ဘူၣ်တၢ်ဘါလီၤ. ဘါထုကဖၣ် နကဆိၣ်ဂ့ၤဘၣ် တံၤသးဒီးဟံၣ်ဖိဃီဖိ, တံၤသးကျၢၤဒီးဟံၣ်ဖိဃီဖိ, ဒီးတံၤစတြီမဲဒီးဒူၣ်ဖိထၢဖိ, မၤဖီဆှံသးဒီးဒူၣ်ဖိထၢဖိ, တကးဒီးဖံမုၢ်ကၠိဒီးဒူၣ်ဖိထၢဖိ, တကးဒီးဒူၣ်ဖိထၢဖိလၢပတသ့ၣ်ညါအိၣ်တဘျုးဒူၣ်ဒံး, လၢတၢ်မၤသကိးတၢ် နကဆိၣ်ဂ့ၤအဝဲသ့ၣ်တဖၣ် အံးထွဲကွၢ်ထွဲပၢဆှၢန့ၣ်တက့ၢ်. ကစၢ်သးဘိ ဆိၣ်ဂ့ၤမၤစၢၤတနွံညါအံၤ ပအိၣ်ဒီးဖိသၣ်မုၢ်နံၤလီၤ. ပအိၣ်ဒီးမံၤနံၤခဲၣ်ထါတၢ် လၢဖိဆံးသ့ၣ်တဖၣ် ကဟ့ၣ်ထီၣ်ဝဲလီၤ. ဒီးတနွံညါအံၤပအိၣ်စ့ၢ်ကီးမိၢ်တၢ်မုာ်ဖဲပလဲ ကမ့ၢ်စ့ၢ်တနၤအံၤကဟဲဟးထီၣ်လီၤ. ကစၢ်သးဘိ ဆှၢအီၤ ဒီးတၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ ဖိသၣ်သ့ၣ်တဖၣ် တၢ်မၤလၤကပီၤကစၢ်ယွၤမ့ၢ်ဂ့ၤ ဆှၢအီၤ, ဒီးတကးဒံးဘၣ် ဘါထုကဖၣ်စ့ၢ်ကီးလၢဖိဆံးသ့ၣ်တဖၣ်အံၤ အတၢ်အိၣ်ဆူၣ်အိၣ်ချ့ ဘါထုကဖၣ်လီၤ. ပထံၣ်ဘၣ်လၢထံကီၢ်တဘျုးဘ့ၣ် ဘၣ်ကွၢ်ဆၢၣ်မဲာ်ဒီး COVID ဘၣ်ဆၣ်ဖိဆံးလၢအိၣ်လၢလွံၢ်နံၣ်ဆူဖျၢၣ်သ့ၣ်တဖၣ်အဂီၢ်လီၤ. ဘါထုကဖၣ်လၢကစၢ်ကဆိၣ်ဂ့ၤဝဲသ့ၣ် ဒီးဒီဒၢဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပအိၣ်ဒီးမၤအဲၣ်စတၢၣ်စ့ အဖိခွါဖိ အဖိမုၣ်ဖိလၢဘၣ်ကတီၤဝဲဒၣ် ဒီပုၢ်ဝဲၢ်အီၣ်ကီၢ်, ပထံၣ်ဘၣ်လၢဒုၣ်သကိးတၢ်အီၣ်ဒီးပှၤလၢအဝဲဖိခွါ Jordan မ့ၢ်စ့ၢ်ကီးပှၤဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတမံၤဃီလီၤ. ဆိၣ်ဂ့ၤအဝဲသ့ၣ်တဖၣ် ဖိဆံးသ့ၣ်တဖၣ်ကိၣ်ဆူၣ်ချ့, ဘါထုကဖၣ် လီၤဆီဖိဆံးတနီၤလၢဘၣ်အိၣ်ကသံၣ်ကသီ, ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ဒီးအံးထွဲကွၢ်ထွဲပၢဆှၢဝဲသ့ၣ်တဖၣ် ပအိၣ်စ့ၢ်ကီးဖိခွါ Bradley လၢဟးတသ့ဒံးဘၣ်န့ၣ် ကဆိၣ်ဂ့ၤအီၤအိၣ် 13 နံၣ်လံ, ဖိခွါဖိမုၣ်ဒလံနၤဖိ, ဒ်န့ၣ်အသိးဖိမုၣ် Sophia လၢဘၣ်တြီသွံၣ်, ဒ်န့ၣ်အသိးဖိခွါ Starshine ဘၣ်တြီသွံၣ်တလါတဘျီလီၤ, ဘၣ်ဆၣ် ဒီပုၢ်ဝဲၢ်ခွါကိၣ်သးခုၣ်သ့ၣ်တဖၣ်လၢဘၣ်တြီသွံၣ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ တၢ်ဘျုးဒိၣ်မးလီၤ. ပဝဲသ့ၣ်တဖၣ် ပအိၣ်လၢကစၢ်အမဲာ်ညါ လၢတၢ်အိၣ်လၢကစၢ်ခီၣ်ထံးဒ်နီၢ်မၤရံအသိးန့ၣ်, ဒီပုၢ်ဝဲၢ်သ့ၣ်တဖၣ်တနီၤလၢကျဲးစၢးတၢ် လၢနီၢ်မၤသးတၢ်ဖံးတၢ်မၤသ့ၣ်တဖၣ် ဒ်မ့ၢ်တၢ်အိၣ်ဒီးလူၢ်သီဖီဒ့ မိၢ်သ့ၣ်တဖၣ် ပအိၣ်ဒီးခိၣ်နၢ် အိမ်ရှင်မသ့ၣ်တဖၣ် ဒီးပဖိတနီၤလၢအဝဲသ့ၣ်တဖၣ် ကတဲာ်ကတီၤသုးကျဲၤတၢ်ဖီတၢ် ဒီးကတၢၢ်ပစၢ်ဆၢဘၣ်လီၤဆီ လၢမ့ၢ်မၤတဲကျဲး အဝဲစုခူၣ်ဘၣ်အီၤယံာ်လံ. သုကဲထီၣ်တၢ်ကီတၢ်ခဲ ဒီးကစၢ်ကမၤဘျါက့ၤ အဝဲဒၣ်ဖီတ့ၢ်တၢ် လၢပဒီပုၢ်ဝဲၢ်လၢအကဒုသ့ၣ်တဖၣ်အဂီၢ်အဃိ ကစၢ်နကဆိၣ်ဂ့ၤဝဲသ့ၣ်ကိးနီၢ်ဒဲးဘၣ်ဆိၣ်လၢနၤ ဒီးဒီပုၢ်ဝဲၢ်သ့ၣ်တဖၣ် အိၣ်တ့ၢ်လၢကၠိကြၢးတနီၤ ကစၢ်ဧၢ ဆိၣ်ဂ့ၤဖံဘဲကိၣ်ဆူၣ်ချ့ဘၣ်ဆိၣ်လၢနၤ ဒီးဖိလံၤသ့ၣ်တဖၣ်လၢတၢ်ထီၣ်ကၠိတနီၤ တနီၤကစၢ်သးလၢဖိဆံးသ့ၣ်တဖၣ် အံးထွဲကွၢ်ထွဲပၢဆှၢဝဲသ့ၣ်တဖၣ် ဒီးတနီၤ ဟံၣ်ခိၣ်ဟံၣ်နၢ်သ့ၣ်တဖၣ် လဲၤဖံးလဲၤမၤလၢတၢ်လီၢ် ယံၤဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်တၢ်သးကညီၤဆူနၤ ဒီးဘါထုကဖၣ်တနံၤညါအံၤ ပအိၣ်ဒီးဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤညါအံၤ ပာ်ဖှိၣ်ထီၣ်သး လၢတၢ်လီၢ်တတီၤအံၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤမ့ၢ်ဂ့ၤ, ပဆၢဂ့ၤဆၢဝါလိာ်ပသးလီၤ. ကစၢ်ဧၢ, နကတူၢ်လိာ်ပတၢ်ဃ့ၢ်လီၤပသးလၢကစၢ်အမဲာ်ညါ, ဒီးပတၢ်ထိၣ်ကစှၤလီၤပသးလၢကစၢ်အမဲာ်ညါ တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်တၢ်မ့ၢ်တၢ်အသိး, ဒီးတၢ်လၢအလိၣ်ဒီးပဝဲသ့ၣ်တဖၣ်, ဒီးကစၢ်ဖိမုၣ်ဖိခွါအါန့ၢ်ဒံးတၢ်လၢပဃ့, နမ့ၢ်ကစၢ်တဂၤလၢကတဲာ်ကတီၤပာ်လၢ ပအိၣ်လၢမိၢ်ဒၢလီၢ်ပူၤလံၤလံၤအဃိတၢ်ဘျုးလီၤ. တၢ်တလၢတပှဲၤတၢ်တစီတဆှံလၢအိၣ်ဒီးပှၤခဲလၢာ် ထူၣ်က့ၤန့ၢ်ပှၤဒီးဆိၣ်ဂ့ၤမၤပှဲၤက့ၤ, တၢ်ဃ့သကွံာ်ညါတမ့ၢ်လၢပတၢ်ဂ့ၤတၢ်ဝါနီတမံၤနီတခါဘၣ်. ခီဖျိလၢပကစၢ်အိၣ်ဒီးတၢ်လၢသုမ့ၢ်ဘါထုကဖၣ်လၢယမံၤန့ၣ်, ယကဒိကနၣ်အဃိထဲဒၣ်လၢပှၤနစၢ်ဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုးဒိၣ်ပၢဒိၣ်ဆှၢအးလီၤတၢ်ခဲလၢာ်လၢယွၤအလၤကပီၤ, ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပလဲၤဆူတၢ်ဆၢကတီၢ်လၢအမ့ၢ်ဝဲဒၣ်ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတလါညါအံၤ, တလါညါအံၤန့ၣ်မ့ၢ်ဝဲဒၣ်လါ June, လါ June ဒီးဖီဖိလၢလါ June အံၤန့ၣ် ကမ့ၢ်ဝဲဒၣ်ဖီတၢ်ဆူၣ်, အဃိသတးဒီးကမ့ၢ်ဝဲဒၣ် June Rose, ပှၤအိၣ်ဖျဲၣ်လၢလါ June သ့ၣ်တဖၣ် ဝံသးစူၤ ကွဲမုာ်ဘၣ် ဒီးကဟဲထီၣ်ဘၣ်လၢတၢ်အစိမိခိၣ်အံၤတစိၢ်ဖိ လၢပကဒွဲၣ်ထီၣ်ပနၢ်တၢၢ် ဒီးပကအူပံၤ ဒီးပကကူးလီၤသကိး, ဒီးပဝဲလၢအတမ့ၢ်ပှၤလၢအိၣ်ဖျဲၣ်လၢလါ June သ့ၣ်တဖၣ်, ဒီးလါ 11 လါ, လါအဂၤ 11 လါသ့ၣ်တဖၣ်ဒီး ပကဆၢဂ့ၤဆၢဝါ, ပကဒဲးဆူဆၢဂ့ၤဆၢဝါသကိး ဒီးလၢ Happy Birthday တၢ်သးဝံၣ်န့ၣ်လီၤ. ကဲ ပညါညါ, ပညါလၢမ့ၢ်ဝဲဒၣ် မၢလါအမိၢ်, သရၣ်မုၣ်မၢလါအမိၢ် တနံၤညါအံၤလီၤ. တနံၤညါချုးန့ၢ်နံၣ်အိၣ်ဖျဲၣ်ဆၢက့ၤ အညါ 50 တဝီ, နနဲၣ်ဖိ, နနဲၣ်ဖိအပှဲၤသီလဲၣ်, 26 သီ, ပူၤဒ့မုၣ်ဖီနဲၣ်ဖျါစ့ၢ် အဝဲဒၣ် မၤတနံၤန့ၣ် စံၣ်လီၤဘၣ်တၢ်ဆါဟံၣ်လၢအပူၤကွံာ်တဟါန့ၣ် ဘၣ်ထီၣ်တၢ်ဆါဟံၣ် ဘၣ်ကွဲးကါအသး ဘါထုကဖၣ်ဆၢဂ့ၤဆၢဝါ ကစၢ်အဘျုးအဖှိၣ်လီၤ. အကစံၣ်လီၤဘၣ်တၢ်ဆါဟံၣ်ဂ့ၤဂ့ၤဘၣ်ဘၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပူၤဒ့မုၣ်တၢ်အဲၣ်သီ မ့ၢ်ပှၤတဂၤလၢဟ့ၣ်လီၤအသး မၤသကိးတၢ်ဒီးပှဲၤ လၢတၢ်ဒိ camera ပအိၣ်ဒီးပူၤဒ့မုၣ်မးမးထါ ပူၤသရၣ်ကျိၤ ဆၣ်ကျိၤ မ့ၢ်ဝဲဒၣ် ယတံၤသကိးသရၣ် ယသူငယ်ချင်း ယပူၤသရၣ် လၢယၤ ကဲ ကဒွဲၣ်ထီၣ်ပနဲတၢၢ် န့ၣ်ဝံၤဒီး က အူပံၤဒီးကူးလီၤ နံၣ်အိၣ်ဖျဲၣ်ဆၢက့ၤအကိၣ် birthday cake ပှၤလၢဘူၣ်သကိးဘါသကိးယွၤလၢကလံၤကျါ လၢဆဲးကျိးန့ၢ်ထီၣ်သ့ၣ်တဖၣ်စ့ၢ်ကီး လါကၠူၤမံပၢ် လၢတၢ်သးတဖျၢၣ်ဃီ ပာ်ဖှိၣ်ထီၣ်ပသး ဒီးပဆၢဂ့ၤဆၢဝါဘၣ်သုဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပကသုးထီၣ်လၢတၢ်မဲာ်ညါတစဲးဖိ လၢပကအူပံၤပနဲတၢၢ်အဂီၢ်န့ၣ်လီၤ. ကဲ တၢ ခံ သၢ. အဃိဒီးပကကူးလီၤက့ၤကိၣ် ပာ်ဖှိၣ်ဖီၣ်လီၤဆူကိးဂၤဒဲးလၢသးတဖျၢၣ်ဃီ. ကဲ တၢ ခံ သၢ သီတဘီ တၢ ခံ သၢ တၢ်ဘျုးဒိၣ်မးန့ၣ်လီၤ. ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်လၢအိၣ်လီၤတဲာ်သ့ၣ်တဖၣ်ဒ်န့ၣ် ပကဟ့ၣ်လီၤက့ၤလၢလၢပှဲၤပှဲၤ ဆူပတံၤပသရၣ်သးဒံ ဒီးဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် လၢကတီခိၣ်ရိၣ်မဲဟံးန့ၢ်က့ၤတၢ်ဆၢကတီၢ် လၢတၢ်ပာ်စီဆှံသး တၢ်ဘူၣ်တၢ်ဘါအဂီၢ်န့ၣ်လီၤ. မ်ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပတံၤဒီးဒူၣ်ဖိထၢဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တချုးဒံးလၢပလဲၤဒံးဆူတၢ်ပာ်စီဆှံထီၣ်က့ၤသး တၢ်ဘူၣ်တၢ်ဘါဒံးဘၣ်န့ၣ်, တၢ်အဆိကတၢၢ်န့ၣ် ပကနၢ်ဟူဘၣ်တၢ်သးဝံၣ်ဆှၢနုာ်အမုာ် လၢပပုၢ်ဒ့မုၣ်အံၤအူ စံးဘျုးဘၣ်က့ၤ ပူၤဒ့မုၣ်အံၤအူ လၢသးဝံၣ်စံးထီၣ်ပတြၢၤယွၤလၢအမုာ်အဃိန့ၣ်လီၤ. ခဲအံၤ ပကလဲၤသကိးလၢတၢ်ဘူၣ်ထီၣ်ဘါထီၣ်ယွၤအကတီၢ်စ့ၢ်ကီးန့ၣ်လီၤ. အဆိကတၢၢ်န့ၣ် ယကဖးဒီးလံာ်စီဆှံတၢ်မ့ၢ်တၢ်တီတတီ မ့ၢ်ဝံၤဒီးပှၤလၢအကဘါထုကဖၣ်ကွဲမုာ်ကစၢ်ယွၤန့ၣ် ကမ့ၢ်ဝဲဒၣ်ပတံၤသရၣ်သးကျၢၤန့ၣ်လီၤ. ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ပကလဲၤသကိးလၢတၢ်ထုကဖၣ်အိးထီၣ်. ပပၢ်စီဆှံယွၤအိၣ်လၢမူခိၣ်ဧၢ, နပာ်မူပှၤ သးသမူလၢနအဲၣ်လၢတၢ်အဲၣ်ထံယိာ်လီၤ. ဒီးနပာ်မူပှၤ လၢနဟ့ၣ်ပှၤတၢ်မၤဖးဒိၣ်, တၢ်မၤလၢအတီ, တၢ်မၤလၢအထီ, ဒီးတၢ်မၤလၢအစီဆှံ ဒီးနပာ်မူပှၤလၢပကမ့ၢ် နဖိမုၣ်နဖိခွါသ့ၣ်တဖၣ်လၢ မၤလၤကပီၤကစၢ်ယွၤပပၢ်, လၢယွၤပာ်တၢ်လၢပှဲၤထူးတီၤလၢပှဲၤပှၤခိၣ်ဖိ ဖဲပမ့ၢ်ပှၤတၢ်ဒဲးဘးဖိ ဖိမုၣ်ဆၢထီၣ်ဒၣ်လဲာ် နဒိးတၢ်လၢပဃိဒီး နတပာ်ဘၣ်တၢ်မဲာ်ဆှးလၢတၢ်နီတမံၤဘၣ်. ဒီးနတၢ်ဂဲၤဆၢသမူထီၣ်က့ၤအံၤန့ၣ် မ့ၢ်တၢ်သးခုကစီၣ် လၢအဒုးဟူထီၣ်သါလီၤဝဲဒၣ်ကုဟီၣ်ခိၣ်အဘီအမုၢ်, ဟီၣ်ခိၣ်ဒီတဖျၢၣ်ညါစ့ၢ်ကီးန့ၣ်လီၤ. ဒီးတနံၤညါအံၤ နပာ်မူပှၤစ့ၢ်ကီးလၢပကကဲထီၣ်ယွၤပှၤအုၣ်သးသ့ၣ်တဖၣ်ဒီး အဘီအမုၢ်တၢ်သးခုကစီၣ်လၢပကစံၣ်တဲၤတဲလီၤဘၣ်လၢတၢ်စူၢ်နာ်ကျၢၤကစၢ်ယွၤပၢ်မ့ၢ်တီလၢပှဲၤထူးတီၤ လၢတနံၤဘၣ်တနံၤ လၢတၢ်အိၣ်မူအဂီၢ်စ့ၢ်ကီး လၢပကမူဒၣ်လဲာ်တကဒီးတၢ်စ့ၢ်ကီးဆူညါ ပတၢ်သူၣ်တံၢ်ဆီလီၤစ့ၢ်ကီးပသးတနံၤညါလၢကစၢ်ခရံာ်အတၢ်အိၣ်ဖှိၣ်အသးကွံာ်ပူၤ စးထီၣ်လၢဝၤအဆၢကတီၢ် ဒီးတုၤလၢကတီၢ်နၣ်ရံၣ်ခဲစ့ၢ်ကီး လၢတၢ်ဒုၣ်တၢ်အီၣ်ဘါထုကဖၣ်တၢ်မၤလိကစၢ်ယွၤကလုၢ်ကထါစီဆှံစ့ၢ်ကီးအတၢ်ရဲၣ်တၢ်ကျဲၤ ဒီးတနံၤညါစ့ၢ်ကီးကစၢ်ယွၤပၢ်ဧၢ, နပၢတ့ၢ်နဆှၢတ့ၢ်ပှၤလီၤ. စးထီၣ်လၢပခိၣ်ပနၢ် တၢ်ဘိၣ်သရၣ်, သရၣ်ဒိၣ်, ဒီးဟံၣ်ဖိဃီဖိတပူၤထွဲဖိ, သးစၢ်ပှၤန့ၢ်တၢ် တၢ်ဖိသရၣ်စ့ၢ်ကီး, ဒီးဟံၣ်ဖိဃီဖိတပူၤထွဲဖိဒီးတၢ်အိၣ်ဖှိၣ်ခိၣ်နၢ်သူၣ်က့သးပှၢ်, တၢ်ပှၤပှၤပၢဆှၢကမံးတံာ်သ့ၣ်တဖၣ်, တၢ်ပှၤယွၤပှၤပှၤစီဆှံ လၢတၢ်လီၢ်ဖဲအံၤစ့ၢ်ကီး လၢကစၢ်ခီၣ်ထံးစီဆှံမဲာ်ညါအသိးစ့ၢ်ကီး, လၢတၢ်လီၢ်ကိးတနံၤက့စ့ၢ်ကီး, ဆူထံဆၢကီၢ်ချၢ ဆူထံကျဲကီၢ်ချၢစ့ၢ်ကီး လၢပမၤလၤကပီၤဘၣ်သကိးကစၢ်ယွၤပပၢ် မ့ၢ်ယွၤပၢ်တၢ်အံၤဒ်လၢထီၣ်ပှဲၤဒၣ်က့ၤစ့ၢ်ကီး တနံၤတၢ်လဲၤခီဖျိလၢပအိၣ်လၢပကမူလၢတၢ်စံၣ်ညီၣ်ဃုာ်ဒီးယွၤအတၢ်ဂံၢ်ဆူၣ်ဘါဆူၣ်, တနံၤဘၣ်တနံၤဃုာ်ဒီးပကစၢ်ခရံာ်ဆူတၢ်မၤနၢၤန့ၣ် နမၤလံတၢ်ဒိၣ်ထီထီစီဆှံလၢပဂီၢ်စ့ၢ်ကီးလံအဃိဒီး မ်နမ့ၢ်ဘၣ်တၢ်စံးထီၣ်ပတြၢၤက့ၤအီၤ လၢကယဲၢ်တၢ်သးခဲလၢာ်စ့ၢ်ကီးန့ၣ်တက့ၢ်. ပၢ်စီဆှံဧၢ, ပစံးဘျုးနၤလၢမုၢ်တဟါညါအံၤန့ၣ် ပဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိ, ဃုာ်ဒီးပကစၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤလၢပကအိၣ်ဒီးတၢ်ပာ်စီဆှံထီၣ်က့ၤပသး တၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. စးထီၣ်လၢနဖိမုၣ် ပှၤပလီၢ်ဆ့ၣ်နီၤ, ဒ်န့ၣ်အသိး နဖိမုၣ်နဖိခွါ လၢတၢ်သးဝံၣ်စံးထီၣ်ပတြၢၤမၤဘူၣ်လၤကပီၤက့ၤကစၢ်ယွၤလၢသူၣ်ဒူသးတၢ်မ့ၢ်တၢ်တီ, ဒီးနဖိမုၣ်လၢနကဟ့ၣ်တၢ်လၢတၢ်ပှဲၤခီဖျိအီၤလၢသးစီဆှံ ဆိကမိၣ်ကူၣ်ပၢဆှၢလၢမ့ၢ်နကလုၢ်ကထါစီဆှံ တၢ်ကစီၣ် တၢ်သးခုကစီၣ်လၢကစံၣ်တဲၤတဲလီၤဝဲ, ဒီးနဖိလၢတၢ်ထုကဖၣ်အလၢပှဲၤစ့ၢ်ကီး ပဝဲဒၣ်နဖိတဂၤ, ဒီးတဂၤလၢတၢ်ရဲၣ်တၢ်ကျဲၤလၢဘူၣ်ထီၣ်ဘါထီၣ်ကစၢ်ယွၤ ပာ်စီဆှံတၢ်ပာ်စီဆှံပသးတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤအပူၤအံၤန့ၣ်, လၢပသးပူၤန့ၣ် ပပှၤဆှၢပှၤ လၢသးစီဆှံအစိကမီၤအလၢပှဲၤလၢပကဟံးန့ၢ်ပသးလၢပပူၤပှဲၤဒီးအဂံၢ်ဆူၣ်ဘါဆူၣ်အဂီၢ်, မၤစၢၤက့ၤပှၤ, တၢ်ဘူၣ်ထီၣ်ဘါထီၣ်ဒၣ်ဃံလၤစီဆှံ, တၢ်လၢအဘၣ်ကစၢ်ယွၤပပၢ်အသးန့ၣ်မ့ၢ်ဒၣ် တၢ်ဘူၣ်ထီၣ်ဘါထီၣ်လၢသူၣ်လၢသး ဒီးတၢ်မ့ၢ်တၢ်တီနီၢ်နီၢ်အဃိဒီး, သကိးကတီၤတိၢ်တၢ်စုကဝဲၤဃံလၤလၢပှဲၤအံၤ ပကူဒီးသိးဒီးဘၣ်ကဒီးစ့ၢ်ကီးအံၤလၢသးဒီးတၢ်မ့ၢ်တၢ်တီနီၢ်နီၢ်အဂီၢ်, ဒီးပစးထီၣ်သကိးလၢကစၢ်ယွၤပပၢ်, ဒီးဒီတကတီၢ်တၢ်ရဲၣ်တၢ်ကျဲၤအပူၤစ့ၢ်ကီး, ပကမၤဝံၤဘၣ်က့ၤစ့ၢ်ကီး တၢ်စုထီၣ်ဘူၣ်ထီၣ်ဘါထီၣ်ကစၢ်ယွၤ တၢ်ပာ်ဆိၣ်ဂ့ၤသကိးတၢ် တၢ်ဘူၣ်တၢ်ဘါတၢ်ကျဲၤဃုာ်စ့ၢ်ကီးဒီးကစၢ်ယွၤအဂီၢ်, မၤစၢၤက့ၤပှၤ, ပၢဒီးဆှၢဘၣ်ပတၢ်အိၣ်မူ ခဲလၢာ်န့ၣ် တမ့ၢ်လၢပမံၤဘၣ်. ယွၤပပၢ်တၢ်အဲၣ်ခီဖျိလၢပကွၢ်ကစၢ်ယ့ၣ်ၡူးခရံာ်အမံၤအဃိ, ပဟ့ၣ်လီၤအးလီၤက့ၤစ့ၢ်ကီးပသးပ့ၤနီၣ်ခိၣ်နီၢ်ကစၢ်ခဲလၢာ်ဆူစီဆှံ ပကစၢ်သူပှၢ် ဘှီပှၤ, မ့ၢ်ပတၢ်မုၢ်လၢ်ဆူယွၤလီၤ. ပပၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်ပတံၤလၢဘါထုကဖၣ်အိးထီၣ်အဃိန့ၣ်လီၤ. ခဲအံၤ ပှၤလၢကဖးထီၣ်ယွၤကလုၢ် လၢတၢ်ကစီၣ်အဂီၢ် ဒီးကိးထီၣ်ထါသးဝံၣ်န့ၣ် မ့ၢ်ဝဲဒၣ်ပုၢ်ဒ့ခွါသရၣ်ယူၤဒ့စ့န့ၣ်လီၤ. ခဲအံၤလၢပဝဲယွၤပှၤစီဆှံခဲလၢာ်အဂီၢ်, ပကသးဝံၣ်စံးထီၣ်ပတြၢၤသကိးယွၤပၢ်ကစၢ် လၢထါအသီ 54, ထါအသီ 54, ကစၢ်ဟ့ၣ်ဂံၢ်ဟ့ၣ်ဘါပှၤဧၢ, ကစၢ်ဟ့ၣ်ဂံၢ်ဘါပှၤဧၢ, နမ့ၢ်တၢ်အုၣ်တၢ်ခီၣ်အလၢာ် မ်လၢတၢ်ထုကဖၣ်စီဆှံ ကဒုးပတြၢၤပှၤလၢနမံၤ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢၢ်ပလ့ပတိာ်မ့ၢ်နၤ. ဖးတဆၢအိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤသကိးကိးဆၢဒဲး. ကစၢ်ဟ့ၣ်ဂံၢ်ဟ့ၣ်ဘါပှၤဧၢ, နမ့ၢ်တၢ်အုၣ်တၢ်ခီၣ်အလၢာ်, မ်လၢတၢ်ထုကဖၣ်စီဆှံ ကဒုးပတြၢၤပှၤလၢနမံၤ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢၢ်ပလ့ပတိာ်မ့ၢ်နၤ. စူၢ်နာ်ပသးခုၣ်ကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤပကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢၢ်ပလ့ပတိာ်မ့ၢ်နၤ. စၢ်ဧၢ ပသးကိးဒံကိးဂၤ, ဒ်သိးကလီၤပလိာ်ဒီးနၤ, မၤဟါမၢ်ကွံတၢ်အၢတၢ်သီ, ပာ်ဖှိၣ်ပှၤဒီးတၢ်လ့ပစီ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢၢ်ပလ့ပတိာ်မ့ၢ်နၤ. ကစၢ်ဟ့ၣ်ဂံၢ်ဟ့ၣ်ဘါပှၤဧၢ, ပကိးထီၣ်နၤလၢတၢ်သးကျၢၤ, နမ့ၢ်ပတၢ်သန့ၤအလီၢ်, ပလၢၢ်ပလ့ပတိာ်စ့ၢ်ကီး, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢၢ်ပလ့ပတိာ်မ့ၢ်နၤ. လၢတၢ်ကစီၣ်အဂီၢ်, ဒ်ပပုၢ်ဒ့မုၣ်သရၣ်မုၣ်ဃုထၢတ့ၢ်ဝဲအသိး, ယိၤၡူအဆၢဒိၣ် 1 အဆၢဖိ 9, ယိၤၡူအဆၢဒိၣ် 1 အဆၢဖိ 9, ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသး, ဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. မ်ယွၤစူၢ်က့ၤကလုၢ်ကထါ, ဒီးစူၢ်က့ၤပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤ ပုၢ်သရၣ် လၢဖးထီၣ်န့ၢ်ပှၤယွၤကလုၢ် ဒီးကိးထီၣ်ထါသးဝံၣ်လၢအမိၢ်, ဒီးပဝဲယွၤအပှၤဂီၢ်မုၢ်ကိးဂၤဒဲး, ပအုၣ်သကိးထါလၢယွၤအဂီၢ်ပူၤမုာ်ဒိၣ်မး, စံးဘျုးဘၣ်ပှၤကိးဂၤဒဲးန့ၣ်လီၤ. တချုးလၢပလဲၤဒံးလၢတၢ်ကစီၣ်ဒံးဘၣ်န့ၣ်, ပကနၢ်ဟူဆိတၢ်သးဝံၣ်အမုာ်တယုၢ် လၢပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ်. ဘျုးဒိၣ်မးန့ၣ်လီၤ. စံးဘျုးဘၣ်ဒ့မုၣ်ဒ့ခွါသ့ၣ်တဖၣ် လၢသးဝံၣ်စံးထီၣ်ပတြၢၤယွၤလၢအမုာ်အဃိန့ၣ်လီၤ. တဟါအံၤ လၢတၢ်ပာ်စီဆှံထီၣ်က့ၤသးတၢ်ဘူၣ်တၢ်ဘါအကတီၢ်န့ၣ် ပှၤလၢကလုၢ်အီၣ်လုၢ်အီပှၤ လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီန့ၣ်မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်စ့လွဲၣ်ဝါန့ၣ်လီၤ. အခဲအံၤ လၢတၢ်ဟံးန့ၢ်က့ၤသးတၢ်အီၣ်အဂီၢ်န့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဒံနီၢ်ဂၤဒဲး, တၢ်ဘျုးဒိၣ်မး, တၢ်ဆိကတၢၢ်န့ၣ် ပစံးဘျုးဘၣ်ဝဲဒၣ်ကစၢ်ယွၤအဘျုးဖးဒိၣ်မးလၢပာ်မူဒံးပှၤ လၢပကမၤဘၣ်ဒံးအတၢ်ဖံးတၢ်မၤ, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဝဲဒၣ်ပမိၢ်တၢ်အိၣ်ဖှိၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဟ့ၣ်ဝဲဒၣ်ပဝဲဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်လၢတလါတဘျီ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဒီးမုၢ်တဟါညါအံၤန့ၣ် တၢ်ဂ့ၢ်လၢပကဟ့ၣ်ဂံၢ်ဟ့ၣ်ဘါ ဒီးမၤလိသကိးအီၤန့ၣ် မ့ၢ်ဝဲဒၣ် ယွၤမၤလိာ်လံနၤတမ့ၢ်ဘၣ်ဧါ, ယွၤမၤလိာ်လံနၤတမ့ၢ်ဘၣ်ဧါ. လံာ်စီဆှံန့ၣ် မ့ၢ်ဝဲဒၣ်လံာ်ယိၤၡူအဆၢဒိၣ် 1 အဆၢဖိ 9 န့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤဝဲဒၣ်လံာ်ယိၤၡူအံၤန့ၣ် ဘၣ်တၢ်ကွဲးအီၤလၢစီၤယိၤၡူ ဖဲချါခနၣ် 1380 နံၣ်, ဒီးလၢလံာ်တဘ့ၣ်အံၤအပူၤန့ၣ် တၢ်ပာ်ဖျါလီၤလီၤဆီဆီန့ၣ် မ့ၢ်ဝဲဒၣ်တၢ်မၤနၢၤဒၣ်ကီၢ်ကနၤဧၣ်အဂ့ၢ်, ဒီးတၢ်နီၤလီၤဝဲဒၣ်ထံကီၢ်အဂ့ၢ်န့ၣ်လီၤ. ဒီးလၢလံာ်အံၤအပူၤန့ၣ် အိၣ်ဒီးတၢ်ပာ်ဖျါတမံၤလၢပကြၢးဟံးန့ၢ်ဝဲဒၣ် တၢ်အဒိအတဲာ်န့ၣ် မ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်အတၢ်ပၢၢ်ဆၢထီဒါက့ၤဝဲဒၣ်ပှၤကနၤဧၣ်ဖိတဖၣ် အတၢ်ဘူၣ်တၢ်ဘါအဂ့ၢ်န့ၣ်လီၤ. ဒီးလၢတၢ်ဘူၣ်တၢ်ဘါတကပၤန့ၣ် အဝဲသ့ၣ်တထိၣ်ကစှၤလီၤအသးဘၣ်. ဒ်ပစံးတၢ်အသိး ဒ်ပနၢ်ပၢၢ်ညီအသိးန့ၣ် အဝဲသ့ၣ်တဖၣ်န့ၣ် အိၣ်ဆၢထၢၣ်ဂၢၢ်ကျၢၤဝဲဒၣ် လၢ ဆၢထၢၣ်ဂၢၢ်ကျၢၤဒၣ်လၢယွၤ လၢအဝဲသ့ၣ်ဘါဝဲတဂၤလၢအဆှၢတ့ၢ် အဝဲသ့ၣ်တဖၣ်လၢအသးသမူဒီစိၤအပူၤန့ၣ်လီၤ. စီၤယိၤၡူန့ၣ် မ့ၢ်ဝဲဒၣ်ခိၣ်နၢ်တဂၤလၢကဲထီၣ်ဝဲဒၣ်ဒိထီၣ်ထီ, ဒီးဒ်န့ၣ်အသိး မ့ၢ်စ့ၢ်ကီးခိၣ်နၢ်တဂၤလၢဒိၣ်ဘၢဝဲဒၣ်အပှၤဟံၣ်ဖိတကးဒံးဘၣ်, ဒိၣ်ဘၢစ့ၢ်ကီးဝဲဒၣ်အပှၤကလုာ်အထံအကီၢ်ဒီတကီၢ်ညါန့ၣ်လီၤ. အဃိသတးန့ၣ် ဒ်ပတၢ်ဂ့ၢ်လၢစံးဘၣ်ပှၤလၢ ယွၤမၤလိာ်လံနၤတမ့ၢ်ဘၣ်ဧါန့ၣ်, ဒ်ကစၢ်ယွၤမၤလိာ်ဝဲဒၣ်စီၤယိၤၡူအသိးန့ၣ် ကစၢ်ယွၤမၤလိာ်စ့ၢ်ကီးဝဲဒၣ် ပဝဲနၤယၤသ့ၣ်တဖၣ်အဃိန့ၣ် ပကဟ့ၣ်ဂံၢ်ဘါလိာ်ပသး တၢ်ဂ့ၢ်ဖိဒ်လာ်အံၤအသိးန့ၣ်လီၤ. တၢ်ဂ့ၢ်ဖိတၢတဘီန့ၣ်မ့ၢ်ဝဲဒၣ် ပာ်ဆူၣ်နသးဒီးတံၤတဟီၣ်တက့ၢ်. ပာ်ဆူၣ်နသးဒီးတံၤတဟီၣ်တက့ၢ်. လၢပတၢ်အိၣ်မူပတၢ်လဲၤခီဖျိ တၢ်ကွၢ်ဆၢၣ်မဲာ်အပူၤန့ၣ် ပကဘၣ်လဲၤခီဖျိဝဲဒၣ်တၢ်သ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်မုၢ်န့ၣ်လီၤ. ပကဘၣ်လဲၤခီဖျိဘၣ်ဝဲဒၣ်တၢ်အိၣ်မူအဖုၣ်အထီအိၣ်ဝဲ, ဒီးဒ်န့ၣ်အသိးတၢ်တဘၣ်လီၢ်ဘၣ်စးတၢ်ကီတၢ်ခဲသ့ၣ်တဖၣ်ကအိၣ်ဝဲဒၣ်အဃိန့ၣ် လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒ်အံၤသ့ၣ်တဖၣ်အဃိန့ၣ် ပသးဟးဂီၤသ့ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်သးဟးဂီၤဝဲအံၤန့ၣ် မ့ၢ်ဝဲဒၣ်တၢ်လီၤမၢ်ဖးဒိၣ်ကတၢၢ်လၢပတၢ်အိၣ်မူအပူၤန့ၣ်လီၤ. ဒီးလၢတၢ်လၢပိာ်ထွဲထီၣ်က့ၤဝဲဒၣ် တၢ်သးဟးဂီၤအခံန့ၣ် မ့ၢ်ဝဲဒၣ်ထဲတၢ်လီၤစှၤလီၤပလ့ၤသ့ၣ်တဖၣ်န့ၣ်လီၤ. စီၤပီလူးပာ်ဖျါထီၣ်ဝဲဒၣ်အတၢ်ကွၢ်ဆၢၣ်မဲာ် လၢ ခံကရံၣ်သူးအဆၢဒိၣ် 4 အဆၢဖိ 8 န့ၣ် ပာ်ဖျါဒၣ်လၢပတၢ်မုၢ်လၢ်တဟါမၢ်ဘၣ်န့ၣ်လီၤ. ကစၢ်ယွၤန့ၣ် အဝဲဘၣ်ယိၣ်ဝဲဒၣ်လၢစီၤယိၤၡူန့ၣ် အဝဲတၢ်ဆှၢဒၣ်ပှၤဂီၢ်မုၢ်န့ၣ် ကအိၣ်ဘၣ်ဖုးဒီးတၢ်သးဟးဂီၤအဃိသတးန့ၣ် အဝဲမၤလိာ်ဝဲဒၣ်လၢကပာ်ဆူၣ်အသး ဒီးကတံၤတဟီၣ်န့ၣ်လီၤ. ကစၢ်ယွၤတဲအီၤလၢ ဒ်သးအိၣ်ဒီးစီၤမိၤၡ့အသိးန့ၣ် သးကအိၣ်စ့ၢ်ကီးဒီးအီၤ, သးတလီၤဆၣ်ဘၣ်လၢအဂီၢ်ဘၣ်န့ၣ်လီၤ. တၢ်ကွဲးဖိတခါပာ်ဖျါဝဲဒၣ်လၢ စီၤပၤတဂၤန့ၣ် အဝဲ ဒီးအသုးမုၢ်သုးဘိသ့ၣ်တဖၣ်န့ၣ် လဲၤဒုးတၢ်ဆၢကတီၢ်န့ၣ် အဝဲသ့ၣ်တဖၣ်လဲၤဒုးတၢ် ဒီးမ့ၢ်လၢအဒုၣ်အဒါသ့ၣ်တဖၣ်န့ၣ် အဂံၢ်ဆူၣ်ဒိၣ်န့ၢ်အီၤအဃိန့ၣ် အဝဲစီၤပၤဒီးသုးမုၢ်သုးဘိသ့ၣ်တဖၣ်န့ၣ် ဘူးတ့ၢ်မးလၢကလီၤဃံၤဝဲဒၣ် လၢတၢ်ဒုးသုးတဘျီအံၤန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် စီၤပၤအဝဲန့ၣ်သ့ၣ်နီၣ်ထီၣ်က့ၤဝဲဒၣ် လၢသ့ၣ်နီၣ်ထီၣ်က့ၤဝဲဒၣ် ထံၣ်ကမှံက့ၤဝဲဒၣ်လၢ တၢ်သုးဖိသ့ၣ်တဖၣ် အိၣ်ဒီးတၢ်ပာ်ဖှိၣ်မၤသကိးတၢ် ဒီးဒ်န့ၣ်အသိးကပီၤဖိသ့ၣ်တဖၣ်တၢ်မၤသကိးတၢ်အဃိသတးန့ၣ် အဝဲထံၣ်မှံက့ၤဝဲဒၣ်အဃိသတးန့ၣ် အဝဲဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ. ဖဲန့ၣ်အဆၢကတီၢ်န့ၣ် အဝဲပာ်ဖှိၣ်ထီၣ်က့ၤဝဲဒၣ်အသုးမုၢ်သ့ၣ်တဖၣ် အဃိသတးန့ၣ် အဝဲသ့ၣ်တဖၣ်ပာ်ဆူၣ်ထီၣ်က့ၤအသး ဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ တၢ်သးဆူၣ်သးဒူအဃိသတးန့ၣ် အဝဲသ့ၣ်တဖၣ်န့ၣ်မၤနၢၤက့ၤတၢ်န့ၣ်လီၤ. တၢ်ဂ့ၢ်ဖိခံဘီတဘီန့ၣ်မ့ၢ်ဝဲဒၣ် ပျံၤတၢ်တဂ့ၤ ဘၣ်ယိၣ်တၢ်တဂ့ၤ. ပျံၤတၢ်တဂ့ၤ ဘၣ်ယိၣ်တၢ်တဂ့ၤ. စီၤယိၤၡူန့ၣ် ဒ်မ့ၢ်ဝဲဒၣ်ဟီၣ်ခိၣ်ဖိအန့ဆၢၣ်အသိးန့ၣ် ပျံၤတၢ်သ့လီၤ. ပပာ်ဒ့ၣ်ပာ်ကမၣ်အီၤလီၤတအိၣ်ဘၣ်. ပဝဲနၤယၤစ့ၢ်ကီး တဘျီတခီၣ်န့ၣ် ပအိၣ်စ့ၢ်ကီးဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အိၣ်ဝဲဒၣ်လၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ် စီၤယိၤၡူန့ၣ် အဝဲကဘၣ်ဟံးထီၣ်ဖီၣ်ထီၣ်က့ၤဝဲဒၣ်တၢ်ဖံးတၢ်မၤ လၢကစၢ်ယွၤဟ့ၣ်အီၤ ကဘၣ်ဆှၢဝဲဒၣ်ယွၤအပှၤဂီၢ်မုၢ် ပှၤအံၣ်စရ့လးဖိသ့ၣ်တဖၣ်, ဒီးမ့ၢ်လၢ ယွၤအပှၤဂီၢ်မုၢ် အံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ဝဲဒၣ်မိၢ်အါဒ့ပၢ်အါဂၤအဖိသ့ၣ်တဖၣ်န့ၣ် တမ့ၢ်တၢ်လၢအညီဝဲဒၣ် လၢစီၤယိၤၡူအဂီၢ်စ့ၢ်ကီးဘၣ်, ကကီစ့ၢ်ကီးဝဲဒၣ်လၢအဂီၢ်န့ၣ်လီၤ. ဒ်ပမ့ၢ်ဟီၣ်ခိၣ်ဖိအသိးန့ၣ် ပပျံၤတၢ်ပဘၣ်ယိၣ်တၢ် ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် တဘၣ်အသးလၢပကပျံၤတၢ်ဘၣ်. ကစၢ်ယွၤန့ၣ် တဟ့ၣ်စ့ၢ်ကီးဝဲဒၣ်လၢ ပသးသူၣ်စ့ၢ်ကီးဘၣ်န့ၣ်လီၤ. ပမ့ၢ်ကွၢ်ဒၣ်ကလံၤထံးအၤဖရံကၤကီၢ်ခိၣ် Nelson Mandela န့ၣ် အဝဲဒၣ်စံးဝဲဒ်အံၤ, တၢ်သူၣ်ဒူသးဒူစံးတၢ်န့ၣ် တမ့ၢ်တၢ်ပျံၤတၢ်တသ့ဘၣ်, တမ့ၢ်ဘၣ်, မ့ၢ်တၢ်သ့ဟီထီၣ်ကွံာ်ဝဲဒၣ်တၢ်ပျံၤတၢ်ဖုးန့ၣ်လီၤ. Nelson Mandela န့ၣ် အဝဲမၤန့ၢ်ဒၣ်ပှၤမၤန့ၢ်ဝဲဒၣ်, အဝဲမၤန့ၢ်ဝဲဒၣ် Nobel Prize winner တဂၤန့ၣ်လီၤ. ဒီးလၢပထံပကီၢ်အပူၤန့ၣ် ပှၤလၢအမၤန့ၢ်ဝဲဒၣ် Nobel Prize ခိၣ်ဖးတဂၤန့ၣ် တဲစ့ၢ်ကီးဝဲဒၣ်, စံးစ့ၢ်ကီးဝဲဒၣ်လၢ ပျံၤတၢ်ဘၣ်ဆၣ် ဘံၣ်မဲာ်ပျံၤတၢ်တဂ့ၤ, စိာ်မဲာ်စိာ်နါပျံၤတၢ်. တၢ်လၢအပိာ်ထွဲထီၣ်က့ၤဝဲဒၣ်တၢ်ပျံၤတၢ်ဖုးအခံန့ၣ်မ့ၢ်ဝဲဒၣ် တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ပှၤမၤတၢ်ပှၤပနံာ်တၢ်ကၤတၢ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တၢ်ဖံးတၢ်မၤကလဲၤထီၣ်လဲၤထီအဂီၢ်န့ၣ် တမ့ၢ်လၢကျိၣ်စ့သ့ၣ်တဖၣ်အိၣ်ဆိးလၢညါဘၣ်. မ့ၢ်ဝဲဒၣ်တၢ်သးဒူသ့ၣ်တဖၣ်အိၣ်ဆိးဝဲဒၣ်အဃိသတးန့ၣ် အဝဲမ့ၢ်ပှၤသ့ၣ်တဖၣ်လၢတၢ်ဖံးတၢ်မၤသ့ၣ်တဖၣ် လဲၤထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်ဖိသၢဘီတဘီန့ၣ်မ့ၢ်ဝဲဒၣ် ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်. ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်. စီၤယိၤၡူန့ၣ်ကဲထီၣ်ဘၣ်ဒၣ်ခိၣ်နၢ် မံၤဟူသၣ်ဖျါန့ၣ်မ့ၢ်ဒၣ်လၢကစၢ်ယွၤအိၣ်ဒီးအီၤအဃိန့ၣ်လီၤ. လၢစံၣ်ညီၣ်ကွီၢ်အဆၢဒိၣ် 7 အဆၢဖိ 16 ဒီးပမ့ၢ်ကွၢ်တုၤလၢအကတၢၢ်လၢ 25 အပူၤန့ၣ် ပကထံၣ်ဘၣ်ဝဲဒၣ်စီၤကံဒိၣ်အဂ့ၢ်န့ၣ်လီၤ. ကစၢ်ယွၤန့ၣ်အိၣ်ဒီးစီၤကံဒိၣ်အဃိန့ၣ် အဝဲမၤနၢၤတၢ်လၢတၢ်ဒုးပျီပူၤထဲဒၣ်ပှၤသုးဖိ 300 အဃိန့ၣ် ဒုးနၢၤဝဲဒၣ်ပှၤမံၤဒယၣ်ဖိန့ၣ်လီၤ. ကစၢ်ယွၤန့ၣ်အိၣ်ဒီးစီၤယိၤၡူအတၢ်ကဲခိၣ်ကဲနၢ်အဃိန့ၣ် အဝဲမ့ၢ်ဘၣ်ဝဲဒၣ်ခိၣ်နၢ်လၢလုၢ်ဒိၣ်ပှ့ၤဒိၣ်, ခိၣ်နၢ်လၢမံၤဟူသၣ်ဖျါတဂၤန့ၣ်လီၤ. အဝဲအိၣ်ဒီးခိၣ်နၢ်အရူၢ်အသဲးလီၤတံၢ်လီၤဆဲးလၢအမ့ၢ် တၢ်လၢအအိၣ်ဒီးအီၤ တၢတဘီန့ၣ်မ့ၢ်ဝဲဒၣ်သ့ၣ်ညါကျဲ, ဒီးခံဘီတဘီန့ၣ်မ့ၢ်ဝဲဒၣ်ပှၤလၢသ့နဲၣ်ကျဲ, ဒီးသၢဘီတဘီန့ၣ်မ့ၢ်ဝဲဒၣ် လူၤပိာ်ထွဲကျဲလၢအနီၢ်ကစၢ်ဒၣ်ဝဲန့ၣ်လီၤ. ကစၢ်ယွၤန့ၣ်အိၣ်ဒီးအပှၤဂီၢ်မုၢ်ပှၤအံၣ်စရ့လးဖိသ့ၣ်တဖၣ်လၢအတၢ်လဲၤကျဲအပူၤန့ၣ်, ဒီးဆှၢန့ၢ်အဝဲသ့ၣ်တဖၣ်အကျဲ လၢမုၢ်ဆါန့ၣ်လၢတၢ်အၢၣ်အထူၣ်, ဒီးလၢမုၢ်နၤန့ၣ်လၢတၢ်ကပီၤအထူၣ်န့ၣ်လီၤ. ကစၢ်ယွၤန့ၣ် အစုအိၣ်လၢပလိၤထီဘိ, ကစၢ်ယွၤအိၣ်ဒီးပှၤထီဘိဖဲပလဲၤတၢ်တပူၤလၢ်လၢ်ထီဘိလီၤ. အဃိသတးန့ၣ် အလီၢ်အိၣ်လၢပကဘၣ်နာ်အီၤလီၤတံၢ်လီၤဆဲး, ဒီးပကလဲၤဆူညါလိၤလိၤလၢတၢ်နာ်အပူၤ, အန့ၣ်မးန့ၣ် ပကတုၤဝဲဒၣ်ဆူတၢ်မၤနၢၤသပှၢ်ကတၢၢ်န့ၣ်လီၤ. ဒီးလၢခံန့ၣ် ဒ်ပတၢ်ဂ့ၢ်လၢစံးဘၣ်ပှၤ, ယွၤမၤလိာ်လံနၤတမ့ၢ်ဘၣ်ဧါ. အဃိသတးန့ၣ် စီၤယိၤၡူန့ၣ်အိၣ်ဒီးတၢ်ပျံၤတၢ်ဖုးတၢ်သူၣ်ပိၢ်သးဝး လၢကဘၣ်ဟံးထီၣ်ဖီၣ်ထီၣ်က့ၤဝဲဒၣ် တၢ်ဖံးတၢ်မၤသ့ၣ်တဖၣ်, ဘၣ်ဆၣ်သနာ်က့န့ၣ် ကစၢ်ယွၤအိၣ်ဒီးအီၤ, ကစၢ်ယွၤဟ့ၣ်ဆူၣ်ထီၣ်အီၤ, ကစၢ်ယွၤဟ့ၣ်ဆူၣ်ထီၣ်အဝဲဂံၢ်ဘါ, ကစၢ်ယွၤမၤလိာ်အီၤလီၤတံၢ်လီၤဆဲး, လၢမူဒါလၢစီၤမိၤၡ့မၤဝဲတဝံၤဒံးဘၣ်တမံၤအံၤန့ၣ်, ပမ့ၢ်ကွၢ်က့ၤစီၤယိၤၡူန့ၣ် မၤကတၢၢ်ဘၣ်က့ၤဝဲဒၣ်ဂ့ၤဂ့ၤဘၣ်ဘၣ် ခီဖျိလၢကစၢ်ယွၤအဂံၢ်အဘါ ခီဖျိလၢကစၢ်ယွၤအတၢ်ဟ့ၣ်ဆူၣ်ထီၣ်အီၤန့ၣ်လီၤ. ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် မၤကတၢၢ်ကွံာ်ဝဲဒၣ်ပတၢ်နာ်သ့ဝဲဒၣ်အဃိန့ၣ်, ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် ပကဘၣ်ပာ်ထီၣ်ဝဲဒၣ်လၢကစၢ်ယွၤအလိၤ, မ့ၢ်လၢအဝဲအသးအိၣ်ပှၤအဃိန့ၣ်လီၤ. ပကမူဒီးလဲၤတၢ်ဒီးယွၤဒီးမၤနၢၤသကိးတၢ်ကိးဂၤဒဲးလၢပတၢ်အိၣ်မူအပူၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဒုးနၢ်ပၢၢ်အါထီၣ်ဘၣ်ပှၤ, ဒီးဆိၣ်ဂ့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ဖုဒ့မုၢ်သရၣ်မုၣ် လၢတဟါအံၤ လၢလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢပှဲၤပှဲၤအဃိန့ၣ်လီၤ. လၢတၢ်ဆီၣ်ထွဲက့ၤတၢ်ကစီၣ်အဂီၢ်န့ၣ် ကနၢ်ဟူဘၣ်တၢ်သးဝံၣ်အမုာ်လၢဖုဒ့မုၣ်ဖုဒ့ခွါသ့ၣ်တဖၣ်. တၢ်ဘျုးဒိၣ်မးန့ၣ်လီၤ. ပနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤမုၢ်ဖးဒိၣ်တယုၢ်အဃိန့ၣ်ဒီး စံးဘျုးဘၣ်က့ၤ ပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ်လၢသးဒီဖျၢၣ်န့ၣ်လီၤ. ခဲအံၤန့ၣ် လၢပှၤပၢၤလီၢ်ဆ့ၣ်နီၤခၢၣ်စးတၢ်ကတိၤစံးဘျုး, ဒီးလၢပဟံၣ်ဖိဃီဖိ ဒူၣ်ဖိထၢဖိခၢၣ်စးတၢ်ကတိၤစံးဘျုးန့ၣ် ကမ့ၢ်ဝဲဒၣ်အမိၢ်, မ့ၢ်ဝံၤဒီး တၢ်ရဲၣ်တၢ်ကျဲၤအသီတခါ လၢကပိာ်ထွဲထီၣ်အခံလၢအမ့ၢ်ဝဲဒၣ်ဒီတနံၤညါ တၢ်ခံကွၢ်စီကွၢ်က့ၤတၢ်ရဲၣ်တၢ်ကျဲၤ ခီဖျိလၢထါအမုာ်န့ၣ် ကမ့ၢ်စ့ၢ်ကီးဝဲဒၣ် လၢပညါသရၣ်မုၣ်စ့ၢ်ကီးန့ၣ်လီၤ. ပညါသရၣ်မုၣ်ဆၣ်လါနီၤ. ဟါလၢအဂ့ၤကိးဂၤဒဲးန့ၣ်လီၤမး. ဒီးပပုၢ်ပဝဲၢ် ပဒီပုၢ်ဒီဝဲၢ်ပခိၣ်ပနၢ် လၢအအိၣ်လၢတၢ်လီၢ်အါပူၤအါတီၤ, တနီၤဒုဒီး လၢတၢ်ရဲၣ်တၢ်ကျဲၤလၢအမ့ၢ် တၢ်ပာ်စီဆှံသး တၢ်မၤလိကစၢ်ယွၤအကလုၢ်ကထါ ဒီးတၢ်ဒုးတၢ်အီၣ်ဘါထုကဖၣ်ဒ်အံၤန့ၣ် ယနာ် ဒီးပခိၣ်ပနၢ်ဒုလၢတၢ်လီၢ်အါပူၤအါတီၤ, ဖိလံၤဒီပုၢ်ဒီဝဲၢ်တဖၣ်လၢတၢ်လီၢ်အါပူၤအါတီၤန့ၣ် လၢတၢ်သးတဖျၢၣ်ဃီ လၢဆၢကတီၢ်ဒ်အံၤအသိးန့ၣ်ဒီး ကအိၣ်ဝဲဒၣ်အါမးလီၤ. အဃိဒီးအဝဲသ့ၣ်တဖၣ်ဒုဒီး လၢအဝဲသ့ၣ်တဖၣ်အဂီၢ်န့ၣ် ကမ့ၢ်ဝဲဒၣ် နၤလၢအဂ့ၤတနီၤ, ဒီးကမ့ၢ်ဂီၤလၢအဂ့ၤတနီၤန့ၣ်လီၤမး. တၢ်အဆိကတၢၢ်န့ၣ် ယသးခုစံးဘျုးဘၣ်ကစၢ်ယွၤအဘျုးဖးဒိၣ်မး, ဒ်ကစၢ်ယွၤအကလုၢ်ကထါဟဲဝဲအသိး ယွၤမၤတၢ်အဒိၣ်တဖၣ်လၢယဂီၢ်, သးခုလၢအဃိ ယွၤမၤတၢ်အဒိၣ်တဖၣ်လၢပဂီၢ် ပသးခုလၢအဃိန့ၣ်လီၤ. ယနီၢ်ကစၢ်ဒၣ်ယဲန့ၣ် ယစံးဘျုးကစၢ်ယွၤဒိၣ်မး, လီၤဆီဆီဒၣ်တၢ် တနံၤအံၤ, တလါအံၤ, ဒီးတနံၤအံၤ တသီအံၤန့ၣ်ဒီး လါ January, လါ June 6 သီ တနံၤအံၤန့ၣ် ယနီၢ်ကစၢ်ဒၣ်ယဲ ယချ့န့ၢ်ဘၣ်ယနံၣ်ဖျဲၣ်ဆၢက့ၤ ပှဲၤထီၣ်ဝဲဒၣ် 51 ဝီ, မုၢ်ဂီၤကၢၢ်န့ၣ် ယလဲၤထီၣ်လၢပဖံပဖုလၢဟဲအိၣ်လၢပဟံၣ်နီၤ, ဖံသူမဲဖုသူမဲ အအိၣ်တဘျီဘျီန့ၣ် ယမ့ၢ်လဲၤလၢအအိၣ်န့ၣ် ယကတိၤလီၤနံၤစၢၤတၢ်ဒီး ယမၤနံၤသးဒီးအီၤဒီးယဘၣ်နံၤ, အဖံအဖံအီၤန့ၣ်အိၣ်လၢအလီၢ်န့ၣ် ဟးဝဲတသ့ဘၣ်, အိၣ်လၢအလီၢ်န့ၣ် ကအိၣ်လၢ 3 နံၣ် 4 နံၣ် မ့ၢ်လီၤလၢအလီၢ်ဒီးအီၣ်လၢအလီၢ်လီၤ. နာ်က့န့ၣ် ယမ့ၢ်လဲၤကတိၤတၢ်ဒီးအီၤန့ၣ် အဝဲတိၢ်ကစၢ်ယွၤဟးသး, တိၢ်ကစၢ်ယွၤဟးသးဒီးယဘၣ်နံၤလီၤ. ဘျီဒ်န့ၣ် မုၢ်ဂီၤကၢၢ်န့ၣ် ယလဲၤထီၣ်ဘျီ ယတဲအီၤ အဖံ တနံၤအံၤန့ၣ် ယချ့န့ၢ်ယနံၣ်ဖျဲၣ်ဆၢက့ၤ 51 ဝီလီၤ. အဃိဒီးပဘါယွၤဒီး ပဒိးအီၣ်ခီနီ, အဃိသတးအီၣ်ခီနီ, အီၣ်ခီနီအါယၤပါယၤ, ဝဲယတဲဒ် တဲမ့ၢ်ဧါ, န birthday ဧါ တဲ, န birthday ပှဲၤထီၣ်ပှဲၤဝီ နတဲ, ယတဲ 51 ဝီ, ဘျီ အဝဲမၤဘျီဘၣ်ဝဲသ့ဒၣ်ဟီနီၤ, အိၣ်လၢအလီၢ်န့ၣ် ယဒွးလၢမ့ၢ်တဘျီဘျီန့ၣ် ကထၢမံထၢမၤန့ၣ် ဘၣ်တဘၣ်ကတိၤန့ၣ် ကတဘၣ်တပူၤဘၣ်, အဝဲမၤဘျီဘၣ်တဲ, ဘၣ်မ့ၢ်တဲ 15 နံၣ်ဟီ, နမၤဘျီဘၣ်န့ၣ်တဲ 15 နံၣ်လီၤန့ၣ်, တဲအ့ၣ်အ့ၣ် အဖံ 15 နံၣ်န့ၣ် တၢ်ဆိၣ်ဂ့ၤလီၤနီၤ. အဃိဒီးယမ့ၢ်နံၤဘၣ် ယတဲအဖံ ပှဲၤထီၣ် 51 နံၣ်, နမၤဘျီဘၣ်န့ၣ် အဃိသတးယတၢ်အိၣ်လီၤ 15 နံၣ်လီၤ, အဃိသတးယဘၣ်အိၣ်မူဒံးဖးယံာ်ဒံးနီၤ, ယသးခုဒိၣ်မးလီၤနီၤ. အဃိဒီးတဂီၤအံၤ တဟါအံၤစ့ၢ်ကီး ပဟဲ, ယဟဲလၢတၢ်တီၤဆိကမိၣ်အပူၤန့ၣ် လၢမုၢ်ဂီၤကၢၢ်န့ၣ် ယခိၣ်သးဃံဆါ, ယခိၣ်သးဃံဆါဒီး ယမဲာ်ချံဆဲးဖီဘျီဒီး ယအီကသံၣ်ဖီလၢမုၢ်ဂီၤကၢၢ်တခွး, ဘျီဒီး ပဘါယွၤဘါယွၤဝံၤဒီး ယမုၢ်ဆါခီန့ၣ် ယအီဒံးကီးကသံၣ်ဖီတခွး, လီၤယခိၣ်သးဃံဖျၢၣ်ဆါ, ဘျီဒီး ယတဲ ဖိမုၣ် ယတဲမူမူ, မူမူန့ၣ် အဝဲတၢ်ဘၣ်အီၤတမုာ်နာ်က့ ယတဲစံးန့ၢ်ခိၣ်သးဃံ, ယတဲတၢ်ပာ်စီ, အဟါကီးန့ၣ် တၢ်ပာ်စီဆှံထီၣ်အသး ပဘၣ်လဲၤဟံးတၢ်ရဲၣ်တၢ်ကျဲၤ ခိၣ်သးဃံကၢၢ်န့ၣ် ယလဲၤကတကဲကၢၢ် ယအဲၣ်ဒိးဟဲ, ဘျီအဝဲစံးန့ၢ်ခိၣ်သးဃံ, ယအီလီၤကသံၣ်ဖီဝံၤဒီး စံးန့ၢ်ခိၣ်သးဃံဘျီဒီး အဝဲစံးန့ၢ်ခိၣ်သးဃံန့ၣ်က့ တဲနံၤစၢၤယၤဟးသးချုးဒံး, ဖိမုၣ်ပ့ပ့န့ၣ်က့ စံးန့ၢ်ခိၣ်သးဃံ, ဖိမုၣ်နဲၣ်နဲၣ်ဖိန့ၣ်က့ အဝဲမၤကကွဲးသးဝံၤတယံာ်န့ၣ်က့ ယပှၤစံးန့ၢ်ခိၣ်သးဃံတဂၤတဂၤလီၤ, အဝဲအဲၣ်ဒိးစံးန့ၢ် တဲသးဘၣ်စံးန့ၢ် ယတဲ နနၤန့ၣ်အိၣ်ဘှံးဟီ, နၤန့ၣ်အိၣ်ဘှံးအိၣ်သါဘၣ်စၢၤ, မံလီၤအိၣ်ဃိဘၣ်စၢၤ, အီၣ်ဒီးမံဘၣ်စၢၤလီၤ, အကလီကစၢ်နံၤ, အဃိဒီးပစံးဘျုးကစၢ်ယွၤလီၤ, ယစံးဘျုးကစၢ်ယွၤဒိၣ်မး, လၢတနံၤအံၤန့ၣ် ပဟဲဒီးပထံၣ်ဘၣ်လၢပျဲၢ်စီၣ်ခိၣ်န့ၣ် birthday cake ဃံလၤလီၤအဲၣ်လီၤကွံတဖျၢၣ်, အိၣ်ပာ်လီၤအသး လၢပဝဲ ပှၤလၢအချုးန့ၢ်နံၣ်ဖျၢၣ်ဆၢက့ၤလၢတလါအံၤအဂီၢ်, အဃိယသးခုဒိၣ်မးလၢပဖိပနၢ် ပဒီပုၢ်ဒီဝဲၢ် ပဖိပလံၤသ့ၣ်တဖၣ်န့ၣ် အိၣ်ဒီးတၢ်အဲၣ်ဘၣ်ပဝဲ လၢအချုးန့ၢ်ဘၣ်နံၣ်ဖျၢၣ်ဆၢက့ၤလၢတလါအံၤသ့ၣ်တဖၣ်ဒီးမၤန့ၢ်ပှၤ birthday cake ဃံဃံလၤလၤတဖျၢၣ်, အဃိဒီးပစံးဘျုးဘၣ်ပခိၣ်ပနၢ် ပဒီပုၢ်ဒီဝဲၢ်သ့ၣ်တဖၣ်ကိးဂၤဒဲးလၢသုကျဲၤန့ၢ်ပှၤတၢ်အဂ့ၤကတၢၢ်အဃိန့ၣ်လီၤ. ဒီးလၢမုၢ်ဂီၤကၢၢ်န့ၣ် ယစံးဘျုးကစၢ်ယွၤလၢပခိၣ်ပနၢ်လၢဘါယွၤလၢဂီၤခီ dawn prayer သ့ၣ်တဖၣ်နီၤ ဘါထုကဖၣ်ဆၢဂ့ၤဆၢဝါယၤ တကးဒံးဘၣ်လၢစးထီၣ်လၢတလါအံၤ လါ June အထီၣ်တၢတသီန့ၣ် ကိးမုၢ်နံၤကိးမုၢ်ဂီၤန့ၣ် ပခိၣ်ပနၢ်လၢဘါထုကဖၣ်န့ၣ် ဆၢဂ့ၤဆၢဝါပဝဲလၢအချုးန့ၣ်ဘၣ်နံၣ်ဖျၢၣ်ဆၢက့ၤသ့ၣ်တဖၣ် တလါဘၣ်တလါနီၤ တဂၤဘၣ်တဂၤ တသီဘၣ်တသီအဂီၢ်, အဃိဒီးယစံးဘျုးကစၢ်ယွၤ, ဒီးယစံးဘျုးဘၣ်ယခိၣ်နၢ်သ့ၣ်တဖၣ် ကိးဒံကိးနီၢ်ဂၤဒဲးလၢသုသ့ၣ်နီၣ်ပှၤ သုသ့ၣ်နီၣ်ယၤ လၢတၢ်ထုကဖၣ် အဆၢတလီၤတဲာ်တူၢ်ဘၣ်နီၤ ကိးနၣ်ရံၣ်ကိးဆၢကတီၢ်ဒဲးန့ၣ် သုသ့ၣ်နီၣ်ယၤလၢတၢ်ထုကဖၣ် လၢပချုးဘၣ်နံၣ်ဖျၢၣ်ဆၢက့ၤအဃိန့ၣ်လီၤ. ဒီးတၢ်စံးဘျုးလီၤဆီဒၣ်တၢ် ယအဲၣ်ဒိးစံးဘျုးကစၢ်ယွၤ လၢမဟါကအပူၤကွံာ် စှၤသီ, အပူၤကွံာ်စှၤသီန့ၣ် ဖုမုၣ်နဲၣ်ဖိအဝဲနီၢ်ကစၢ်ဒၣ်ဝဲန့ၣ် တဲဘၣ်ယၤ တဲဒၣ်မိၢ်န့ၣ် သးသနာ်ပှၤတၢ်အချံအိၣ်ဒီး ယတဲ မ့ၢ်ဧါ, ဒီးယတဲတၢ်အချံအိၣ်ဒုဒီး ပမၤတဘၣ်ဘၣ်, တၢ်ဆိၣ်ဂ့ၤလီၤခဲလၢာ်ခဲဆ့န့ၣ် ပဘၣ်တဲဘၣ်ကစၢ်ယွၤလီၤ. ဒီးယတဲ ယမၢအဟံၣ်ပဒိၣ်မးဒီးအဖုပဒိၣ်မး နာ်က့န့ၣ် ဒွးကစၢ်ယွၤကတဲာ်ကတီၤတၢ်လၢပဂီၢ်လီၤ. အပၢ်လဲၤပျးဖိမုၣ် လၢသရၣ်မုၣ်တၢ်ကတၢၢ်သဲစူၤမီၤဒီး အဝဲကွၢ်ဝဲန့ၣ် တဲတၢ်အချံတဖျၢၣ်တကးဘၣ်ဒီး အိၣ်ကဘျုးဖျၢၣ်ညါ ခံဖျၢၣ်သၢဖျၢၣ်ညါ, ဘျီဒု သရၣ်မုၣ်မၤကွၢ် ဘျီမၢဖိမုၣ်ဟဲဒိ ultrasound ဒီးအပၢ်ဟဲဆှၢအီၤ, ပၢ်ဟဲဆှၢအီၤဘျီဒု ultrasound အဖံးန့ၣ် ဖျါဝဲဒၣ် သၢဖျၢၣ်တကးဘၣ်လၢလွံၢ်ဖျၢၣ်, ဘျီတုၤမ့ၢ်ဆၢကတီၢ်နၣ်ရံၣ်ဘၣ်လၢဖိမုၣ်တဂၤအံၤ ကဘၣ်ကွဲးအသးဒီးပ ဆှၢတၢ်ကစီၣ်လၢပခိၣ်ပနၢ်သ့ၣ်တဖၣ်အအိၣ် လၢကသ့ၣ်နီၣ်ပှၤတၢ်ထုကဖၣ်ဒီး ပသ့ၣ်ညါလၢကစၢ်ယွၤအဘျုးကစၢ်ယွၤတၢ်ဆိၣ်ဂ့ၤဆိၣ်ဝါလီၤ. ယွၤပှၤစီဆှံ ယွၤပှၤဂီၢ်မုၢ်သ့ၣ်တဖၣ် ခိၣ်နၢ်သ့ၣ်တဖၣ် အတၢ်ဆၢဂ့ၤဘါထုကဖၣ် လၢလီၤဆီဆီဒၣ်ဖိမုၣ် နနဲၣ်ဖိအံၤအဂီၢ်အဃိဒီး ပသ့ၣ်ညါဘၣ်လၢဆၢကတီၢ်နၣ်ရံၣ်ဘၣ်န့ၣ် ဖိမုၣ်အံၤ ထီၣ်ဘၣ်တၢ်ဆါဟံၣ်ဒီးကွဲးဘၣ်အသး တုၤမ့ၢ်တၢ်ကွဲးအဆၢကတီၢ်ဘၣ်ဒီး ဖိမုၣ်နုာ်လီၤတၢ်ဆါဟံၣ်အလီၢ်န့ၣ် ယဘါထုကဖၣ်လီၤ ကစၢ်ယွၤဧၢ မၤစၢၤလီၤ. ယပမၤတသ့ဘၣ်, ပဘၣ်ဘၣ်တဲဘၣ်ကစၢ်ယွၤလၢတၢ်ထုကဖၣ်လီၤ. ဒီးယသ့ၣ်ညါလၢကစၢ်ယွၤအဘျုးကစၢ်ယွၤတၢ်ဆိၣ်ဂ့ၤလီၤ. ဖိမုၣ်တဂၤအံၤနုာ်လီၤလၢခွဲကါန့ၣ် စးထီၣ်လၢ 6 နၣ်ရံၣ်တခီ, 7 နၣ်ရံၣ်, 8 နၣ်ရံၣ်, 9 နၣ်ရံၣ်ကဒိလီၤတဟဲက့ၤဒံးဘၣ်. ဘူး 9 နၣ်ရံၣ်ကဒိဖဲန့ၣ် သရၣ်မုၣ်ဟဲက့ၤထီၣ်ဘျီဒု ဟဲပျးပှၤတၢ်အချံသ့ၣ်တဖၣ်နီၤ. တၢ်အချံသ့ၣ်တဖၣ်အိၣ်လၢဘူးပူၤန့ၣ် ဖးဒိၣ်ကံ, ယသးကနီၣ်ပသ့ၣ်န့ၣ် ယတဲကစၢ်ယွၤဧၢ, တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်လီၤ. နကတဲာ်ကတီၤတၢ်လၢပဂီၢ်လၢဖိမုၣ်အံၤအဂီၢ်အဃိဒီး နကတဲာ်ကတီၤစ့ၢ်ကီးတၢ်လၢ လီၤဆီဒၣ်ကသံၣ်သရၣ်မုၣ်သ့ၣ်တဖၣ်အံၤလၢဖိမုၣ်အဂီၢ်အဃိဒီး တၢ်အၢတၢ်သီတၢ်ချံတၢ်သၣ်လၢအိၣ်လၢဖိမုၣ်အံၤအပူၤန့ၣ် ဟးထီၣ်ကွံာ်ဝဲဒၣ်ခဲလၢာ်ခဲဆ့ဒီး ယစံးဘျုးကစၢ်ယွၤဖးဒိၣ်ဖးဒိၣ်လၢယသးပူၤလီၤ. ဒီးယတဲတၢ်ခါအံၤဒ်တၢ်လီၤပျံၤလီၤဖုးပသ့လီၤ. တၢ်အိၣ်လၢနလိၤန့ၣ် နမ့ၢ်တထံၣ်ဘၣ်, နမ့ၢ်အိၣ်ဒၣ်ဒ်န့ၣ်, မ့ၢ်အိၣ်ဒၣ်ဒ်န့ၣ်န့ၣ် ယံာ်ထီၣ်ယံာ်ထီၣ်န့ၣ် တမ့ၢ်တၢ်လၢအညီဘၣ်နီၤ. အဃိဒီးပစံးဘျုးကစၢ်ယွၤ လၢဟံၣ်ဖိဃီဖိဒူၣ်ဖိထၢဖိခၢၣ်စးအံၤ စံးဘျုးဘၣ်ပခိၣ်ပနၢ် လၢသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဝဲဒၣ် ဖိမုၣ်တဂၤအံၤ အဃိဒီးပသ့ၣ်ညါလၢကစၢ်ယွၤအတၢ်ဆိၣ်ဂ့ၤအဃိ တၢ်ဆူးတၢ်ဆါလၢအိၣ်လၢဖိမုၣ်အံၤအလိၤန့ၣ် ဟးထီၣ်ကွံာ်ဝဲဒၣ်ခဲလၢာ်ခဲဆ့လီၤ. အဃိဒီးယသးခုဒိၣ်မးလီၤ. သးခုယဘၣ်တဲဒ်လဲၣ်မး ယတဲတဘၣ်လၢၤဘၣ် တၢ်သးခုခါန့ၣ် ဟဲအိၣ်လၢယပူၤန့ၣ် ယတဲဒၣ်ဒီး ယကနီၣ်ခီကနီၣ် ယသးကနီၣ်ပသံလီၤ. အဃိဒီးယစံးဘျုးကစၢ်ယွၤ စံးဘျုးဘၣ်ခိၣ်နၢ်ကိးဂၤဒဲးလီၤ. စံးဘျုးသုဖးဒိၣ်ဖးဒိၣ်လီၤနီၤ. တမ့ၢ်တၢ်စံးဘျုးဖိသၣ်ဖိဘၣ် တၢ်စံးဘျုးမ့မ့ၢ်လၢ ပှၤဖိသၣ်ကတဲန့ၣ် ထဲသိးမူခိၣ်တဘ့ၣ် ဟီၣ်ခိၣ်တဘ့ၣ်အကတၢၢ်ခဲလၢာ်ခဲဆ့လီၤနီၤ. အဃိဒီးတၢ်ဘျုးဖးဒိၣ်လီၤနီၤ. ဖုပူၤအံၤဒ်ပထံၣ်ဘၣ်လၢ အဝဲ တုၤမ့ၢ် ခးလီၤဘၣ်တၢ်ဆါဟံၣ်ဒီး ခဲအံၤဒုဒီးကဘၣ်အိၣ်ဘှံးအိၣ်သါနီၤ, ကဘၣ်အီကသံၣ်ဖီသရၣ်မုၣ် ဟ့ၣ်အီကသံၣ်တၢ်ပူၤလီၢ်ပူၤကျဲသ့ၣ်တဖၣ်ဒီး နွံဂၤထီၣ်တသီန့ၣ် ကဘၣ်က့ၤ ဒုးနဲၣ်ကဒီးအသးအံၤအဆၢအံၤ မ့မ့ၢ်လၢတၢ်အချံအသၣ်သ့ၣ်တဖၣ်ဒုဒီး လၢတဟါဃီန့ၣ် ပှၤဆှၢဆူဝ့ၢ်တကူၣ် ဒီးတၢ်အဆၢလၢကဟးထီၣ်စ့ၢ်ကီး ပနာ်လၢကမ့ၢ်တၢ်အဂ့ၤလီၤ, ကမ့ၢ်ကစၢ်ယွၤအတၢ်ဆိၣ်ဂ့ၤလီၤ, ပနာ်လီၤ. အဃိဒီးပခိၣ်ပနၢ်သ့ၣ်တဖၣ်ကအိၣ်သ့ၣ်နီၣ်ဒံး ဖိမုၣ်လၢတၢ်ထုကဖၣ် လၢတၢ်အဆၢလၢကဟးထီၣ်သ့ၣ်တဖၣ်စ့ၢ်ကီး ကမ့ၢ်ထဲကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ လၢလၢပှဲၤပှဲၤအဂီၢ်န့ၣ်နီၤ, အဝဲပလိၣ်ဘၣ်ဒံးတၢ်ထုကဖၣ်လၢဖိမုၣ်အံၤအဂီၢ်လၢခိၣ်နၢ်သ့ၣ်တဖၣ် ကဘါထုကဖၣ် ဆၢဂ့ၤဘၣ်ဒံးဖိမုၣ်တဂၤအံၤလီၤ. ဆၢကတီၢ်နၣ်ရံၣ်ဘၣ်န့ၣ် တၢ်ခဲလၢာ်ခဲဆ့န့ၣ် ပူၤလီၢ်ပူၤကျဲလၢအိၣ်လၢအလဲပူၤမ့ၢ်ဂ့ၤ, အိၣ်လၢတၢ်ပျီပူၤသ့ၣ်တဖၣ်မ့ၢ်ဂ့ၤ, ကဘျါကွံာ်ဝဲဒၣ်ဂ့ၤဂ့ၤဘၣ်ဘၣ်အဂီၢ်န့ၣ် မ့ၢ်ပတၢ်လိၣ်ဘၣ်ဒံးတၢ်ထုကဖၣ်န့ၣ်လီၤ. ဒီးတၢ်စံးဘျုးလၢအဂၤတမံၤန့ၣ် ပစံးဘျုးဘၣ်ကစၢ်ယွၤ, ဒီးပစံးဘျုးဘၣ်ပခိၣ်ပနၢ်လီၤဆီဆီဒၣ်တၢ် ပခရံာ်တၢ်အိၣ်ဖှိၣ်န့ၣ် တလါတဘျီ, တလါတဘျီန့ၣ် အိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ် တၢ်မၤလိကစၢ်ယွၤအကလုၢ်ကထါ, ဒီးပသ့ၣ်ညါဘၣ်လၢတၢ်ပာ်စီဆှံထီၣ်သးတၢ်ဘူၣ်တၢ်ဘါဆၢကတီၢ်ဒ်မ့ၢ်တၢ်လၢအကါဒိၣ်ဒိၣ်မး, မ့ၢ်တၢ်လၢအလီၢ်အိၣ်ဝဲဒၣ်ဒိၣ်မး, မ့ၢ်တၢ်လၢအိၣ်ဒီးအလုၢ်အပှ့ၤ, ယွၤတၢ်ဆိၣ်ဂ့ၤအါဒိၣ်မးအဃိဒီး ပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် ပသးခုဖးဒိၣ်ဖးဒိၣ်လၢပဒိးန့ၢ်ဘၣ်တၢ်ခွဲးတၢ်ယာ် လၢတၢ်ရဲၣ်တၢ်ကျဲၤလၢမ့ၢ်တၢ်ပာ်စီဆှံထီၣ်သး အဆၢကတီၢ်ဒ်အံၤအဃိန့ၣ်လီၤ. အဃိဒီး ပဟံၣ်ဖိဃီဖိဒူၣ်ဖိထၢဖိန့ၣ် ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါပသ့လီၤ. ပသ့ၣ်ညါဘၣ်လၢကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် ပှဲၤလုာ်ကွံာ်လၢပဂီၢ်လီၤ. ဒီးပဒူၣ်ဖိထၢဖိလၢပဟဲအိၣ်သကိးလၢတီအူဖဲအံၤန့ၣ် ပမ့ၢ်အိၣ်အါဒူၣ် ပအိၣ် ပနီၣ်ဂံၢ်မ့ၢ်အါဘၣ်ဆၣ်သနာ်က့ဒီး ကစၢ်ယွၤန့ၣ်ဆိၣ်ဂ့ၤပှၤ, ကစၢ်ယွၤန့ၣ်လုၢ်အီၣ်လုၢ်အီပှၤန့ၣ် ပအီၣ်ဘၣ်အီဘၣ်န့ၣ် လၢလၢပှဲၤပှဲၤလီၤ. အီၣ်မးအီၣ်လီၤ. တၢ်အီၣ်တၢ်အီသ့ၣ်တဖၣ်စ့ၢ်ကီး ဘၣ်တၢ်ယူာ်ဃီၤအစုလၢမိၢ်ပၢ်ခိၣ်နၢ် ခရံာ်တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ဘၣ်ပှၤစီဆှံအယံာ်အဘူးသ့ၣ်တဖၣ်မ့ၢ်ဂ့ၤနီၤ, လုၢ်အီၣ်လုၢ်အီပှၤ မၤဘျုးမၤဖှိၣ်ဘၣ်ပှၤအါမးလီၤ. အဃိဒီးပဟံၣ်ဖိဃီဖိဒူၣ်ဖိထၢဖိန့ၣ် ပစံးဘျုးကစၢ်ယွၤဖးဒိၣ်ဖးဒိၣ်လီၤ. ဒီးလီၤဆီဒၣ်တၢ်လၢတၢ်ပာ်စီဆှံသးတၢ်ဘါအဆၢကတီၢ်ဒ်အံၤစ့ၢ်ကီး ပဒိးန့ၢ်ဘၣ်တၢ်ခွဲးတၢ်ယာ် တလါတဘျီတလါတဘျီဒ်အံၤအဃိဒီး ပစံးဘျုးစ့ၢ်ကီးကစၢ်ယွၤ ပစံးဘျုးဘၣ်စ့ၢ်ကီးပခိၣ်ပနၢ် လီၤဆီဒၣ်ပသရၣ်ဒိၣ်လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်အဃိန့ၣ်လီၤ. ဒီးတဟါအံၤစ့ၢ်ကီး ပဟံၣ်ဖိဃီဖိဒူၣ်ဖိထၢဖိလၢပဟဲမၤသကိးတၢ် ဖိမုၣ်လၢပၢၢ်လီၤဆ့ၣ်နီၤ ပဝဲသရၣ် လၢတၢ်ထုကဖၣ်အိးထီၣ် ဖိခွါလၢဖးထီၣ်လံာ်စီဆှံ ဖးထီၣ်ယွၤအကလုၢ် တၢ်သူၣ်ဝံၣ်သးဆၢ, ဒီးဖိမုၣ်ဖိခွါသ့ၣ်တဖၣ်လၢသူၣ်ဝံၣ်သးဆၢတၢ်, ဒီးပဖိမုၣ်သရၣ်မုၣ်လၢဟ့ၣ်ခီဟ့ၣ်နီၤယွၤအကလုၢ်ကထါ, ဒီးခဲကၢၢ်စ့ၢ်ကီးအပၢ်လၢကဘါထုကဖၣ်ဆၢဂ့ၤဆၢဝါတၢ်ထုကဖၣ်အလၢအပှဲၤ, ပစံးဘျုးဘၣ်လိာ်သကိးပသးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတၢ်စံးဘျုးအဂၤတမံၤန့ၣ် ပစံးဘျုးကစၢ်ယွၤလီၤဆီဒၣ်တၢ်အပၢ်, အပၢ်နီၢ်ကစၢ်ဒၣ်ဝဲန့ၣ် အပူၤကွံာ်တနွံတနွံဘျဲၣ် ခဲအံၤန့ၣ် အဝဲတၢ်ဆူးတၢ်ဆါတမံၤလၢအမ့ၢ်စံးကဲးန့ၣ် တၢ်ဆါ တၢ်ဟဲနးထီၣ်အိၣ်ညါမၤကဒီနွံဘျဲၣ်လၢ ဟးမၤသးတၢ်ဃၢ, ဘၣ်ဆၣ်သနာ်က့ဒီး ပသ့ၣ်ညါလၢကိးမုၢ်ဂီၤန့ၣ် တၢ်ထုကဖၣ်လၢပၢ်အဂီၢ်လၢစံးကဲးတၢ်ဆါန့ၣ် ပခိၣ်ပနၢ်သ့ၣ်တဖၣ်န့ၣ် ဘါထုကဖၣ်ဒီး သ့ၣ်နီၣ်ဆၢဂ့ၤဆၢဝါသပှၢ်သပှၢ်လီၤ. ခိၣ်နၢ်အါအါဂၤလၢတၢ်လီၢ်အါပူၤအါတီၤစ့ၢ်ကီး ယနာ်လၢကဘါထုကဖၣ်သ့ၣ်နီၣ်ဆၢဂ့ၤဆၢဝါသပှၢ်သပှၢ်လီၤ. ဒီးပၢ်တၢ်ဆူးတၢ်ဆါသ့ၣ်တဖၣ်န့ၣ် မ့တမ့ၢ် မတဘျါဘၣ်ဆၣ်သနာ်က့ဒီး ကိညၣ်ထီၣ်က့ၤဝဲ အခဲအံၤန့ၣ် အတၢ်ကိညၣ်ထီၣ်က့ၤဝဲတစဲး အသးဖှံထီၣ်တစဲး နာ်က့န့ၣ် ကိးဒံးအသးဒံး တၢ်ဘ့ၣ်ကိၢ်ညၣ်အူသ့ၣ်တဖၣ်အိၣ်ဒၣ်လီၤ. လၢအပူၤန့ၣ် တၢ်ဃိာ်တၢ်ဃာ်လၢမၤတံာ်တာ်အီၤ ဘ့ၣ်ကသွဲကသွဲန့ၣ် အိၣ်ထီဘိလီၤ. အဆံးနာ်က့ဘၣ်ဆူဝဲ ဆူဝဲနာ်က့န့ၣ် အတၢ်ထီၣ်မၤကတတီၤန့ၣ် ဆူဝဲတထီၣ်ဘၣ်. ဆူဝဲန့ၣ် မဲာ်ထံမဲာ်နိလီၤလီၤ နာ်က့တၢ်တထီၣ်ဘၣ်. တစဲးဖိတစဲးဖိဒီးအီကသံၣ်ကသီ ပလဲၤဟံးန့ၢ်ကသံၣ်ဖီၣ် ပသရၣ်မုၣ် Doctor ရှါရဖီ ဟ့ၣ်အီၤကသံၣ်ဖီၣ် ခဲအံၤမၤကဘီ ဟ့ၣ်အီၤတလါကဘၣ်အီဝဲ အီမ့ၢ်နာ်က့ကဘၣ်အီဝဲ အဃိဒီးယစံးဘျုးကစၢ်ယွၤဖးဒိၣ်ဖးဒိၣ်လၢ ပခိၣ်ပနၢ်သ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါပှၤလီၤ. ပဟံၣ်ဖိဃီဖိန့ၣ် ယဟဲမ့ၢ်တတုၤနာ်က့လၢတဘျီဘျီလၢဂီၤခီတၢ်ဘါဆၢကတီၢ်န့ၣ် ယအိးထီၣ်တၢ် phone ဒီးယကနၣ် ဘါယွၤလၢ phone ကိးပူၤ တၢ်ထုကဖၣ်သီၣ်ထီၣ်န့ၣ် ယကနၣ်န့ၣ် မၤမံမၤမုာ်ယသးဒိၣ်မးလီၤ. အဃိဒီး ယတစံးဘျုးက့ၤကစၢ်ယွၤ ယတစံးဘျုးဘၣ်က့ၤ ယခိၣ်ယနၢ် ယပုၢ်ယဝဲၢ် ဖိလံၤ ယွၤပှၤဂီၢ်မုၢ် ယပှၤမၤသကိးတၢ်အယံၤအဘူး နီတဂၤန့ၣ် ယအိၣ်တသ့ဘၣ်ဒီး အဃိဒီး ယွၤအတၢ်ဆိၣ်ဂ့ၤဆိၣ်ဝါ လၢလၢပှဲၤပှဲၤ လၢအါဝဲဂီၢ်ဝဲထူဝဲတီၤဝဲလၢပှၤကညီဟ့ၣ်လိာ်သးတသ့ ဟ့ၣ်သ့ဒၣ်ထဲကစၢ်သးဘိယွၤတဂၤအံၤန့ၣ် အတၢ်ဆိၣ်ဂ့ၤဆိၣ်ဝါလၢအလီၤဘီလီၤမုၢ်န့ၣ် ကလီၤကဒွံကျိာ်ဘၣ် ကကျၢၤဘၢဘၣ် လီၤဆီဆီဒၣ်တၢ်ပခိၣ်ပနၢ် ပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိခိၣ်နၢ် ယွၤအပှၤဂီၢ်မုၢ် ယွၤပှၤမၤသကိးတၢ် ပခိၣ်ပနၢ်လၢအိၣ်လၢညါလဲၤလၢညါ ယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးလၢအိၣ်လၢ ယွၤတၢ်လုၢ်ဟံၣ်ပူၤဖဲအံၤမ့ၢ်ဂ့ၤ လၢတၢ်လီၢ်အါပူၤအါတီၤမ့ၢ်ဂ့ၤ လၢဟံၣ်လၢဃီမ့ၢ်ဂ့ၤ လၢထံဂုၤကီၢ်ဂၤမ့ၢ်ဂ့ၤ ယွၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ထူထူတီၤတီၤ ကဘၣ်လၤ ပဝဲဒၣ်ကိးဒံကိးနီၢ်ဂၤဒဲးတက့ၢ်န့ၣ်မ့ၢ် ယတၢ်ဆၢဂ့ၤဆၢဝါ ဒီးယတၢ်စံးဘျုးလၢမုၢ်ဟါဒီးကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်စံးဘျုးဒီး တမ့ၢ်တၢ်လၢအလၢအပှဲၤဘၣ်. ကစၢ်ယွၤကမၤလၢမၤပှဲၤဘၣ်က့ၤတက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. စံးဘျုးဘၣ်မိၢ်လၢသးဒီဖျၢၣ်လီၤ. တဟါညါအံၤ ပကဘၣ်ဟဲဟံးန့ၢ်သကိးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤန့ၣ် ပကွၢ်လီၤသကိးပမဲာ် ဒီးပဒီပုၢ်ဝဲၢ်ဒီးမိၢ်ပၢ်သ့ၣ်တဖၣ်ပတဲ တၢ်ကတိၤစံးဘျုးဒုးကဘၣ်မ့ၢ်ဒၣ်အမိၢ်လီၤမ့ၢ်နီၤ. အဃိဒီးတဟါညါအံၤ အဝဲကတိၤစံးဘျုးတၢ်အါယၢ်ပါယၢ်လီၤ. မံသူၣ်မုာ်သးဘၣ်ပှၤဒိၣ်မးလီၤ. စံးဘျုးကစၢ်ယွၤလၢသးဒီဖျၢၣ်, စံးဘျုးစ့ၢ်ကီးမိၢ်ပၢ်ခိၣ်နၢ်သရၣ်သမါလၢလီၢ်ဘူးလၢလီၢ်ယံၤလၢသးဒီဖျၢၣ်အဃိန့ၣ်ဒီး စံးဘျုးဘၣ်မိၢ်ဒိၣ်မးန့ၣ်လီၤ. ယကွၢ်ပညါသရၣ်မုၣ်န့ၣ် အဝဲကွဲးဒံးတၢ်တဘီဖိတဘီဖိဒံးအဃိသတးန့ၣ်နီၤ ပကနၢ်ဟူဘၣ်ကဒီးတၢ်သးဝံၣ်စံးထီၣ်ပတြၢၤအမုာ်အသီကဒီးတယုၢ် လၢပူၤဒ့ခွါသရၣ်ယူၤတံၢ်စ့န့ၣ်လီၤ. ယွၤတၢ်အဲၣ်လီၤလး လၢပဝဲကိးဂၤအဂီၢ်, ယွၤတၢ်ဆိၣ်ဂ့ၤဆိၣ်ဝါ အိၣ်ပှဲၤလုာ်ကွံာ်ပဂီၢ်, ပမ့ၢ်ဂံၢ်ဒွးထီၣ်က့ၤ ယွၤတၢ်ဆိၣ်ဂ့ၤတဖၣ်, ဂံၢ်ထီၣ်တလၢ ဒ်သးလၢမူ, ဒ်ထံမူထီၣ်ပၢ လၢသးဒီဖျၢၣ်စံးထီၣ်ပတြၢၤ, စံးထီၣ်ပတြၢၤမၤလၤကပီၤ, ယွၤန့ၣ်ဂ့ၤဝဲဂ့ၤဝဲ, အဘျုးဖးဒိၣ်အါလၢပဂီၢ်, ကသးဝံၣ်ထီၣ်မၤလၤကပီၤ, မၤလၤကပီၤတၢ်ဒိၣ်ကစၢ် အစိၤစိၤဃၣ်ဃၣ်, မ်နမံၤဘၣ်တၢ်စံးပတြၢၤ, တုၤတၢ်လၢတၢ်ပှဲၤ ကမၤလၤကပီၤနၤ. ယွၤတၢ်အဲၣ်လီၤလး လၢပဝဲကိးဂၤအဂီၢ်, ယွၤတၢ်ဆိၣ်ဂ့ၤဆိၣ်ဝါ အိၣ်ပှဲၤလုာ်ကွံာ်ပဂီၢ်, ပမ့ၢ်ဂံၢ်ဒွးထီၣ်က့ၤ ယွၤတၢ်ဆိၣ်ဂ့ၤတဖၣ်, ဂံၢ်ထီၣ်တလၢ ဒ်သးလၢမူ, ဒ်ထံမူထီၣ်ပၢ လၢသးဒီဖျၢၣ်စံးထီၣ်ပတြၢၤ, စံးထီၣ်ပတြၢၤမၤလၤကပီၤ, ယွၤန့ၣ်ဂ့ၤဝဲဂ့ၤဝဲ, အဘျုးဖးဒိၣ်အါလၢပဂီၢ်, ကသးဝံၣ်ထီၣ်မၤလၤကပီၤ, မၤလၤကပီၤတၢ်ဒိၣ်ကစၢ် အစိၤစိၤဃၣ်ဃၣ်, မ်နမံၤဘၣ်တၢ်စံးပတြၢၤ, တုၤတၢ်လၢတၢ်ပှဲၤ ကမၤလၤကပီၤနၤ, လၢသးဒီဖျၢၣ်စံးထီၣ်ပတြၢၤ, စံးထီၣ်ပတြၢၤမၤလၤကပီၤ, ယွၤန့ၣ်ဂ့ၤဝဲဂ့ၤဝဲ, အဘျုးဖးဒိၣ်အါလၢပဂီၢ်, ကသးဝံၣ်ထီၣ်မၤလၤကပီၤ, မၤလၤကပီၤတၢ်ဒိၣ်ကစၢ် အစိၤစိၤဃၣ်ဃၣ်, မ်နမံၤဘၣ်တၢ်စံးပတြၢၤ, တုၤတၢ်လၢတၢ်ပှဲၤ ကမၤလၤကပီၤနၤ, တုၤတၢ်လၢတၢ်ပှဲၤ ကမၤလၤကပီၤနၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤကဒီးလၢ ထါအမုာ်လၢပညါသရၣ်မုၣ်န့ၣ်လီၤ. ဟါလၢအဂ့ၤကိးဂၤဒဲးပရၣ်, တနံၤညါအံၤ မၤသးလၢယမၤယသး ထိုင်ထိုင်မိုင်းမိုင်း ဖိတစဲး, မၤတနံၤယလဲၤဘါယွၤလၢဖိကျိာ်အဆံးဒီး ကျဲလီၤဝဲဒၣ် coffee တၢ်လၢယၤ ယအီ coffee န့ၣ် ယတတဲဘၣ်. ဒီးယသူၣ်ပိၢ်ဒီးယသးဝးဒီး ယလဲၤအီဘၣ် coffee တခွးဘျီ ယဆ့ၣ်နီၤဒီနၤ, ယမံနီၤတသ့ ယဆ့ၣ်နီၤတသ့, ဘျီယတၢ်ဟ့ၣ်တၢ်ကီလီၤ. ဘျီ ယကမံနီၤအဂီၢ်န့ၣ် ယကပၤတခီန့ၣ်မၤသးလၢ ယထူၣ်တခါန့ၣ် ထံၣ်ပသ့ၣ်ယၤဒီနၤကျၢၤ. ဘျီယဆ့ၣ်နီၤ ဘျီယထံၣ်လၢညါဘိဟ့ၣ်ယၤကသံၣ်ဖီၣ်တခါ ယဘါထုကဖၣ်ဘျီယဖူလီၤ. ယဖူလီၤဘျီ ယက့ၤမံက့ၤလၢ 3 နၣ်ရံၣ်ဒီး 4 နၣ်ရံၣ် ယဆၢထၢၣ်ကဒီးလီၤ. ဒီးယသ့ၣ်ညါလၢတနံၤညါအံၤန့ၣ် မၤသးလၢယမံမနၤကၢၣ်တလၢမံဘျီဒီး ယမံခ့ဘၣ်ဒီးယသး, အဃိန့ၣ်ဒီး တၢ်သိၣ်လိဒ်န့ၣ် ယလူၤန့ၣ်ဒၣ်တခါတစဲးတခါတစဲးလီၤ. ဒီးအဂၤတခါန့ၣ်ဒီး ယဃ့ကွၢ်သရၣ်မုၣ်ဖီကဘီၣ်အတၢ်ကွဲးဖိတစဲး, ဒီးဖိမုၣ်စၢ်အလံာ်ဖိတစဲး ဒီးအဝဲသ့ၣ်ကွဲးနီၣ်ဂၤတလံာ်စီဆှံအဆၢ, အလီၤဒီးယလူၤက့ၤယတၢ်ဂ့ၢ်တန့ၢ်, ယသ့ၣ်နီၣ်လၢညါဘိ, ညါဘိဒ်ကအိၣ်လၢလၢအဟံၣ်ဒီးကကွဲးနီၣ်ဃာ်တၢ်လီၤ. အဝဲန့ၣ်မ့ၢ်အိၣ်လၢယကပၤန့ၣ်န့ၣ်ဒီး တၢ်ဂ့ၢ်လၢယလူၤတချုးန့ၣ်ဒီး ယမ့ၢ်ကွၢ်လံာ်ဘျီဒီး ယက့ၤကွဲးက့ၤလၢထါစိၣ် ယကွဲးချုးနီၤ. တနံၤညါအံၤန့ၣ်န့ၣ် ယတၢ်ဂံၢ်စၢ်ဘါစၢ်လၢယမံခ့ဘၣ်ယသး, တမ့ၢ်လၢယၤတဂၤဘၣ် သရၣ်နာ်က့မံခ့အီၤလီၤ. အတံၤစတဲထူဘၣ်မံမးန့ၣ် အခိၣ်တွံၢ်လီၤသးတုၤလၢဟီၣ်ခိၣ်လိၤ လၢပဘၣ်နံၤ, ခီမ့ၢ်န့ၣ် နီၢ်ခိပမ့ၢ်လီၤဘှံးန့ၣ် နီၢ်သးနာ်သက့ နီၢ်သးန့ၣ် ပတလီၤဘှံးဘၣ်ဘၣ်. ဘၣ်မနုၤန့ၣ် ပဆၢနၢ်ဟူကစၢ်ယွၤအကလုၢ်ကထါ ပဆၢအိၣ်လၢယွၤအဂၢၢ်အပူၤ, အဃိန့ၣ် ဒ်တဟါညါပနၢ်ဟူဘၣ် ပဘၣ်ပာ်ဆူၣ်ပသးဒီးတံၤတဟီၣ်, တံၤတနံၤနီတဂၤဘၣ် တံၤတဟီၣ်ကိးဂၤဒဲး. အဃိန့ၣ်န့ၣ်ဒီး တဟါညါအံၤန့ၣ်ဒီး ပကဒုးသ့ၣ်နီၣ်ထီၣ်လိာ်သကိးပသးလီၤ. ဒီးယဆိကမိၣ်လီၤ တနံၤညါအံၤ ယမၤထါဒုန့ၣ် ကမၤအသးဒီး န့ၣ် တ့ခွံးလၢဝဲအီၣ်ဒီးထံၣ်ခွံးန့ၣ် ခွံးထံၣ်န့ၣ် ခွံးထံၣ်စၢ်မ့ၢ်န့ၣ် မ့ၢ်ထံၣ်ဘၣ်မၤ ဒ်စၢ်ကပာ်လီၤနီၤ. အဃိန့ၣ်ဒီး မနၢ်ပၢၢ်စၢၤယၤ တနံၤညါယမံခ့အဃိသတးလီၤ. လၢဂီၤထၢၣ် 3 အတၢ်ရဲၣ်တၢ်ကျဲၤလီၤ. တၢ်ဆၢကတီၢ်ဒံး ချုးန့ၢ်နံၣ်ဖးဖီမုၢ်မးနီၤ, ဂီၤထၢၣ် 3 ပဟဲဘါယွၤ, နၢ်ဟူယွၤကလုၢ်ကထါ, ဒိကနၣ်န့ၢ်ဂံၢ်န့ၢ်ဘါ, တၢ်ကဟုကယာ်ကၠိဖိ, ကစးထီၣ်ဘၣ်တၢ်မၤလိ, ဆၢဂ့ၤစံးဘျုးဖိတဖၣ်, သုမၤလၤကပီၤလီၤယွၤ, သုမၤလၤကပီၤဘၣ်ယွၤ, ဃုာ်ဒီးသရၣ်မုၣ်မူဘှ့ၣ်, မၤစ့ဒိၣ်မၤသကိးစ့ၣ်, တဂီၤအံၤပနၢ်ဟူဘၣ်, မးမူဘှ့ၣ်ဟ့ၣ်ခီဝဲဒၣ်, ယံးရမံယၤ 17, အဆၢဖိမ့ၢ်ဝဲဒၣ် 7, တချုးတၢ်စံၣ်ညီၣ်ဟဲဝဲ, ဝံဟ့ၣ်ပလီၢ်ဆိပာ်ဝဲ, ပှၤလၢအသန့ၤအသး, ပှၤကညီန့ၣ်မၤအသး, သ့ၣ်တကလုာ်လၢအဃ့, ကအိၣ်ဝဲလၢဟီၣ်ခိၣ်ဃ့, ဟီၣ်ခိၣ်လၢအိၣ်ဒီးအံသၣ်, ပှၤတအိၣ်လၢအပူၤဘၣ်. အဃၤစယၤအဂ့ၢ်ဖိ, လီၤတဲာ်ဝဲလၢတၢ်ထူၣ်ဖျိ, မၢလီၤကလူးလဲၤသံကွၢ်, မ့ၢ်အကအိၣ်မူဒံးဧါ. ပျဲလီၤပှၤ 50 အခိၣ်, ဆူဝံအ့လံယၤအအိၣ်, လဲၤကဒီးခံဘျီသၢဘျီ, မ့ၣ်အူဟဲဒီးအီၣ်အီၤလီၤ. ပှၤလၢသန့ၤသးလၢယွၤ, သံကစဲးတလီၤညွံးဘၣ်. သူၣ်လီၤအသးလၢထံနံၤ, တၢ်ကိၢ်ဆူၣ်အလၢ်တညွံး, သးထီၣ်စ့ၢ်ကီးတတုၤဘၣ်. ဒၤနံးယ့လးပှၤယူဒၤ, အိၣ်ဒီးအတၢ်ဆဲးတၢ်လၤ, တၢ်သိၣ်တၢ်သီအိၣ်ဝဲဒၣ်, ဘၣ်အိၣ်ဒီးယွၤထဲတဂၤ, ဖဲပှၤဂၤဘါထီၣ်တၢ်ဂီၤ, ၡၤဒြး, မ့ၡး, ဘ့ဒး တတီၤလီၤ. အဝဲဒီးတံၤသကိးန့ၣ်, သူၣ်လီၤတၢ်နာ်ဂံၢ်ယိာ်စ့ၢ်. ဒၤနံးယ့လးထုကဖၣ်, ဃ့အီၣ်ဝဲတၢ်ဒီးတၢ်လၤ, တနံၤသၢဘျီမၤဝဲဒၣ်, အဝဲသူၣ်လီၤအတၢ်နာ်, ခ့ယုၢ်ပူၤပှၤထၢနုာ်အီၤ, ကစၢ်ယွၤမၤပူၤဖျဲးအီၤ, စံးဘျုးသရၣ်မုၣ်ဒိၣ်မး, သုတတ့ၢ်စၢ်လီၤအသး, လုၢ်အီၣ်ပှၤန့ၢ်ဂံၢ်န့ၢ်ဘါ, မ့ၢ်ပတၢ်ဆၢဂ့ၤဆၢဝါ တၢ်သိၣ်လိဒဲဒံၣ်လုၢ်ဒိၣ်, ဆၢဂ့ၤဘၣ်ယဲအီၤဖးဒိၣ်, တၢ်မၤအသးသ့ဝဲဒၣ်, life connection တဂ့ၤဘၣ်, ယိးဘၣ်ဝဲပှၤဂီၢ်မုၢ်စ့ၢ်, နုာ်လီၤဒ်လဲၣ်မးတန့ၢ်, တၢ်ကူၣ်သ့လၢအိၣ်ဒီးအီၤ, ကျဲးစၢးဝဲသပှၢ်ပှၢ်လီၤ. မၤဒ်လဲၣ်ဂ့ၤဒ်လဲၣ်ဂ့ၤ, လဲၤတန့ၢ်ဘၣ်လ့ၤတက့ၢ်. သရၣ်ဒိၣ်ဘါထုကဖၣ်, တၢ်သိၣ်လိပနၢ်ဟူဘၣ်, တၢ်ဂီၤဖိလၢပထံၣ်ဘၣ်, တၢ်ဆိကမိၣ်အါဝဲဒၣ်, တၢ်တိာ်မ့ၢ်အိၣ်ဝဲလီၤတံၢ်, တၢ်ကီတၢ်ခဲလၢပထံၣ်, မ့ၢ်တၢ်ကလီကလီပဂီၢ်, မ့ၢ်ဝဲဃီသွါလၢပဂီၢ်, စီၤပ့းတရူးကွဲးဝဲလံာ်, ပှၤလီၤပြံလီၤပြါအလံာ်, ပမ့ၢ်ဝဲဒၣ်ပှၤတမှံၤ, လဲၤတၢ်ဆူတၢ်လီၢ်အယံၤ, ဟးဆှဲးသကိးတၢ်သးကွံ ဖံးတၢ်ညၣ်တၢ်သးကွံ အိၣ်တမှံၤလၢကနၤဧၢ်, မ့ၢ်ဝဲဒၣ်ပၢ်အၤဘြၤဟၣ်, တအိၣ်ဒီးတၢ်ခွဲးတၢ်ယာ်, ပှၤတၢတဂၤအၤဘြၤဟၣ်, ဘၣ်လဲၤဆူထံဂၤကီၢ်ဂၤ, စီၤယိၤသး အၤဘြၤဟၣ်ပှၤတၢတဂၤ, စီၤယိၤသးဘၣ်အိၣ်တမှံၤ ဆူကီၢ်ယူဒၤပှၤတမှံၤ, ယွၤအိၣ်ဝဲဒီးအတၢ်တိာ်, ကဲထီၣ်တၢ်ဆိၣ်ဂ့ၤဖးဒိၣ် အိၣ်တမှံၤလၢကီၢ်ယူဒၤ, မ့ၢ်ဒၣ်ပှၤတမှံၤတဂၤ, အိၣ်ဘၣ်လၢတၢ်အုၣ်က့ၤကျဲ, ရူးသးအိၣ်မူပာ်ဖျါဝဲ, ဟဲအိၣ်မူလၢဟီၣ်ခိၣ်ဖျၢၣ်, ယွၤအိၣ်ဒီးအတၢ်တိာ်သၢ, ပဘၣ်ဟးဆှဲးတၢ်သးကွံ, ခရံာ်မၤနၢၤလံဟီၣ်ခိၣ်လံ, ဟီၣ်ခိၣ်တဘၣ်ဃးမူခိၣ်, ဟီၣ်ခိၣ်တမ့ၢ်ဘၣ်နံၤခိၣ်, ပမ့ၢ်မူခိၣ်ဘီမုၢ်ဖိ, တကြၢးလၢပဘၣ်အိၣ်ဃိ အိၣ်မူဒ်ပှၤမၤနၢၤတၢ်, ပူၤဖျဲးဒီးတၢ်ပာ်ကမၣ်, တီတီလိၤလိၤမူစီဆှံ, သုတအိၣ်ဒီးတၢ်သးကွံ, ပအိၣ်လၢဟီၣ်ခိၣ်ဘၣ်ဆၣ်, သ့ၣ်ညါတမ့ၢ်အတၢ်ဘၣ်, ဘၣ်သ့ၣ်ညါပတၢ်မ့ၢ်တၢ်, ဟးဆှဲးတၢ်သးကွံတဖၣ်, ကမၤနၢၤသးအတၢ်ဒုး တၢ်တၤမ့ၢ်သးအတၢ်ဒုး, အိၣ်မူပူၤဖျဲးတၢ်ကမၣ်, စီၤပ့းတရူးစံးဝဲဒၣ်, မၤလိတိၢ်န့ၢ်ဒီးဟံးဃာ်, မူစီဆှံပၢၤဃာ်ဟံးဃာ်, သရၣ်အဲၣ်မူသီတဂၤ, သရၣ်အဲၣ်မူသီတခီ, မ့ၢ်ဒၣ်ပှၤလၢၢ်ဒိၣ်ဖိလီၤ. အိၣ်ဖျဲၣ်ထီၣ်လၢကီၢ်သးစ့, အပၢ်ပၢ်မ့ၢ်ဝဲတံဘ့, အသးအိၣ် 3 နံၣ်ကတီၢ်, သုးအသးဆူလၢၢ်ဒိၣ်လီၤ. ပယီၤဖိစံး လျှာသုံးလျှာ, ပညာဥစ္စာ ကြေညာလျှာ, လျှာသုံးလျှာ အညါစၢ်စၢ်, ပညာလျှာဝံၤ ကြေညာလျှာ, 23 နံၣ်ဒီးထီၣ်ပှၢ်, တုၤလၢအသးအိၣ် 40, သရၣ်ဆီဟံၣ်ဆီဃီလံ. ပၢ်မၢအိၣ်လံာ်စီဆှံကၠိ, တသးအိၣ်ထီၣ်ဝဲအဃိ, ဟံးထီၣ်ဖီၣ်ထီၣ်တၢ်မၢဖိ, လုၢ်အီၣ်ဝဲဟံၣ်ဖိဃီဖိ, ထီၣ်က့ၤကၠိဖိအိၣ်သၢဂၤ, ကွၢ်က့ၤတဘၣ်လီၢ်ဘၣ်စး, ပာ်တ့ၢ်ဖိသးတတူာ်ဃိ, က့ၤဆူဟံၣ်ဒီးလုၢ်အီၣ်ဖိ, အိၣ်ကၠိ 3 နံၣ်က့ၤဆူဟံၣ်, မၤယွၤတၢ်မၤဒ်ပထံၣ်, 59 နံၣ်ကပှဲၤထီၣ်, ယွၤတၢ်မၤဂဲၤလိာ်အါထီၣ်, နီၣ်ဂံၢ်အိၣ်ဝဲဒၣ် 70, ခဲအံၤပျဲၢ်ဘီၣ်အိၣ် 90, တမ့ၢ်ဟးတမှံဝဲဘၣ်, သ့ၣ်ညါလၢယွၤပာ်လီၤဃာ်, မၤယွၤတၢ်ဟ့ၣ်လီၤအသး, သုးလီၢ်သုးကျဲဒီးဘၣ်ဟး တၢ်ဂ့ၢ်သၢမံၤတမံၤ, နနာ်ယွၤကစီဒီဧါ, ကစၢ်ယွၤကလုၢ်ကထါ, ယွၤအတၢ်အၢၣ်လီၤအီလီၤ, ယွၤကမၤကယီကယီ, ယွၤဒီးယွၤကလုၢ်ကထါ, ပှၤတဲအါဖဲလဲၣ်တခါ, မ့ၢ်ဒၣ်ယွၤကလုၢ်ကထါ, ယွၤန့ၣ်လၢပှဲၤဒိၣ်န့ၢ်အါ တၢ်ဒုၣ်တၢ်အီၣ်ထုကဖၣ် ခ့ခါခဲအံၤလိၣ်ကီဧါ, ဒၤနံးယ့လးန့ၣ်ဘၣ်လီၤ. ဒၤနံးယ့လးန့ၣ်ဘၣ်လီၤ, ခ့ယုၢ်ကပူၤပူၤစ့ၢ်ကီး, ခရံာ်ကစးထီၣ်အတၢ်မၤ, တၢ်ဒုၣ်တၢ်အီၣ်န့ၣ်ဘၣ်မၤ, တၢ်သးခုကစီၣ်တၢ်မၤ, ခရံာ်သိၣ်လိနဲၣ်လိဝဲပှၤ, တမ့ၢ်ထဲတၢ်ဒုၣ်တၢ်အီၣ် တၢ်ဒုၣ်ဒွဲၣ်တဲအီၣ်ပှၤမၢ်, တၢ်တဂ့ၤဘၣ်ဒုၣ်စ့ၢ်ကီး, ဟးဆှဲးဒုးပာ်တ့ၢ်သကိး, တုၤနထံၣ်ပှၤအိၣ်ဘ့ၣ်ဆ့, နတမၤနအိၣ်တသ့, ကပီၤထီၣ်ဒ်မုၢ်ဆ့ၣ်သိး, ဃူဃူကပီၤထီၣ်သကိး ကိးထီၣ်ယွၤကစံးဆၢပှၤ, အၢၣ်လီၤအီလီၤတၢ်ဒီးပှၤ, တၢ်လၢအခံးဆီတလဲ, ကကပီၤထီၣ်ဒၣ်လဲာ်လဲၣ်. ယွၤကအံးထီၣ်ကွၢ်လီၤအီၤ, ဒီးယွၤကဒုးမူဒံးအီၤ, တၢ်ဆီတလဲအမျိုးမျိုး, ဒ်ပမ့ၢ်ဝဲယွၤအဖိ, တုၤလၢဟီၣ်ခိၣ်အကတၢၢ်, လၢယွၤအပူၤဘၣ်အိၣ်ဂၢၢ်. ပှၤလၢအဆိၣ်တၢ်ထီဘိ, ထံၣ်ပှၤတၢ်ဂံၢ်စၢ်ထီဘိ, သရၣ်ဖိစိထုကဖၣ်, တၢ်ခဲလၢာ်ယွၤမၤဝဲဒၣ်, အိၣ်ကတီၢ်ဂ့ၤ, လဲၤမ့ၢ်ဂ့ၤ, တသ့တညီလ့ၤတက့ၢ်. မ့တမ့ၢ်ယွၤအတၢ်ကျဲၤ, မၤဒ်လဲၣ်တလၢတပှဲၤ, တၢ်ခဲလၢာ်မ့ၢ်ဒၣ်ယွၤကျဲၤ, ယွၤအတၢ်အၢၣ်လီၤလၢပှဲၤ, ဆၢထၢၣ်ဂၢၢ်ကျၢၤယွၤအပူၤ, အိၣ်နဲဒီးတၢ်ဝံသးစူၤ ပိာ်မုၣ်ပိာ်မၢၤပာ်ဖှိၣ်သး, ကၠီသကိးတၢ်ဃူဂ့ၤမး, မီထိၣ်မ့ၢ်ယံးရမံယၤ, သးဝံၣ်တဘၣ်လီၢ်ဘၣ်စး, ထံးထီၣ်တၢ်သးဝံၣ်တဘၣ်, ပှၤစဲးနီၤဖိထံးထီၣ်ဃာ်, ဝံတကတိၤကြီတၢ်ဘၣ်. တဲပှၤဂီၢ်မုၢ်ဖျါရှဲမး, လံာ်စီဆှံအဆိးလွံၢ်ဆၢ, တဲဝဲရှဲဝဲဘၣ်ဆၢသၢ မိန်းမရေ စိတ်မဆိုးနဲ့, တရားနာတာလေးပါကွဲ့. ဃုဖးလံာ်မဲာ်ထံယွၤလီၤ, ခိၣ်မဲာ်ဒိၣ်အဖၢမုၢ်လီၤ. တၢ်စံးပာ်ယွၤတၢ်ကတိၤ, ဒုးနၢ်ပၢၢ်ဒၣ်ပှၤလိၤလိၤ. စံးထီၣ်ပတြၢၤအယုၢ် 2 အဆၢဖိဖဲ 12, ပှၤလၢသန့ၤသးလၢယွၤ, ဘၣ်ဆိၣ်ဂ့ၤလၢယွၤကိးဂၤ, တၢ်တဂ့ၤတဝါခဲလၢာ် နီၣ်ထီၣ်ဟီထီၣ်ကွံာ်အီၤသၢ. မုၢ်ထူၣ်တၢ်ဘါပၢ်တဖၣ် ဟံးမူဒါမၤသကိးတၢ်, တံၤပီၢ်ဟဲစိာ်တၢ်ကစီၣ် မ့ၢ်ဝဲလၢပှၤခဲလၢာ်အဂီၢ်, လံာ်ကလီးစဲသိၣ်လိပှၤ လၢယွၤဂီၢ်ဂဲၤလိာ်ကိးဂၤ, မ့ၢ်တၢ်ရ့ဒီးယွၤတံၢ်နီၢ်, ဃ့ၢ်သဘျိးဆူတၢ်ပနီၣ်, တၢ်လၢအိၣ်ဒီးပှၤတဖၣ် သိလ့ၣ်ဟံၣ်ဃီအိၣ်ဝဲဒၣ်, ပာ်စီဆှံယွၤဂီၢ်ခဲလၢာ်, လၢယွၤဂီၢ်ဟ့ၣ်တၢ်ခဲလၢာ်, တၢ်သးဆွံကတုၤတဖၣ် ပကပာ်သးသပှၢ်ပှၢ်, ပကနုာ်ဆူယွၤဘီမုၢ် ညိကွံာ်ဟီၣ်ခိၣ်တၢ်အမုာ်, လုၢ်ထီၣ်ပနီၢ်ခိဒီးသး လၢယွၤဂီၢ်ပာ်ဆူၣ်ထီၣ်သး, တၢ်သူၣ်ဂဲၤလိာ်သးဂဲၤလိာ်, ပီလူးဂီၢ်ယွၤအတၢ်တိာ် ပၢ်တဖၣ်ဂဲၤလိာ်ဝဲဒၣ်, တံၤစတဲပၢ်မၤဝဲဒၣ်, ဟံၣ်ဖိ, ဟံၣ်ဃီဖိမါယွၤကွၢ်ထွဲ, မံဘၣ်သးခိၣ်လီၤဘျးဝဲ. အနံၣ် 400 ယံာ်ဝဲ, အံၣ်စရ့လးကဲကုၢ်ဝဲ, ဘၣ်မၤလိဒီးဃုသ့ၣ်ညါ, တၢ်ဘၢၣ်စၢၤပှၤတသ့ၣ်ညါ, လဲၤခီဖျိဝဲစိၤဃုစိၤ, ဖဲပၢ်စၢ်ပၢတၢ်အစိၤ, တချုးလၢခရံာ်အိၣ်ဖျဲၣ်ထီၣ် ပကဘၣ်မၤလိအါထီၣ်, တၢ်ဆၢကတီၢ်ဘှံးဝဲဒၣ်, ဘၣ်ဆၣ်ယွၤတဘှံးဝဲဘၣ်. မူခိၣ်ဘီမုၢ်ဘူၣ်ထီၣ်ဝဲ, တၢ်စံၣ်ညီၣ်မုၢ်နံၤကဟဲ, ဝံမၤလကံကတၢၢ်လံ, ယွၤမုၢ်တနံၤဘူၣ်ထီၣ်လံ, ကမၢလီၤဝံအ့လံယၤ, တၢ်ကစီၣ်ဟဲစိာ်န့ၢ်ပှၤ, တၢ်မၤပျံၤတချုးဘၣ်ဒံး, ကတီၤဃာ်ပသးဃံးဃံး တၢ်ဆိၣ်အၢသံတဘၣ်ပှၤ, ယွၤပျဲလီၤဆိပှၤတဂၤ, ကဘိးဃာ်ပၢ်သးဆူဖိ, ဖိအသးဆူပၢ်အဃိ, ယွၤတၢ်မၤလိာ်အိၣ်အါမး, ပဘၣ်တိၢ်န့ၢ်ဒီးဟံးဃာ်, ခရံာ်အိၣ်ဒီးအတၢ်အၢၣ်လီၤ, ကွၢ်လၢ်ယွၤဖိကဟဲလီၤ. ခရံာ်ဒုးနဲၣ်ဒိတဲာ်ဂ့ၤဘၣ်, ကြၢးပကွၢ်လိမူဝဲဒၣ်, လဲၤတၢ်လၢတၢ်ဆီၣ်လီၤသး, ခရံာ်မ့ၢ်ဒိတဲာ်ဆီၣ်လီၤသး မၤလိဘၣ်ပဖီၣ်ပတဝး, လံာ်စီဆှံလီၢ်လံၤဝံၤတး, ဆူအသီန့ၣ်ယံာ်ဝဲဒၣ်, ယံာ်ဝဲဒၣ်နံၣ် 400 သရၣ်ဒိၣ်မၤဝဲနီၢ်ကီၢ်, တၢ်သိၣ်လိကမ့ၢ်ပဂီၢ်, ဆၢဂ့ၤစံးဘျုးသရၣ်ဒိၣ်, အဝဲဖီခိၣ်ယွၤဘျုးဒိၣ် အနံၣ် 400 ဘၢၣ်စၢၤ, ဘၣ်ထွဲဒီးလံာ်စီဆှံသီသၢ, ပိာ်ထီၣ်ကျဲ, ပိာ်ထီၣ်ခရံာ်ကျဲနဲၣ်ပှၤကျဲ, ယွၤကလုၢ်တဆီတလဲ. တၢ်ပာ်စီဆှံသးတၢ်ဘါ, ဟံၣ်ဖိဃီဖိဟံးမူဒါ, တံသးဒီးအပှၤဟံၣ်ဖိ, ဟ့ၣ်လီၤသးခရံာ်ဂီၢ်ထီဘိ, ဃူဃူပာ်ဖှိၣ်ဟ့ၣ်လီၤသး, တၢ်ခဲလၢာ်ဘၣ်လီၢ်ဘၣ်စး ယွၤမၤလိာ်လံနၤတမ့ၢ်ဘၣ်ဧါ, တၢ်မၤန့ၢ်ကီၢ်ကနၤဧါ, ယွၤမၤလိာ်ပဝဲနၤယၤ, ပာ်ဆူၣ်နသးတံၤတဟီၣ်, ယွၤတလီၤစၢ်ဘၣ်လၢနဂီၢ်, ဒုၣ်ဒါတဖၣ်အဂံၢ်ဆူၣ်, စီၤပၤထံၣ်ကမှံတၢၢ်သု, ပျံၤတဂ့ၤဘၣ်ယိၣ်တဂ့ၤ, ကွၢ်က့ၤဆူလီၢ်ခံတဂ့ၤ, ယွၤနကစၢ်အိၣ်ဒီးနၤ, ယွၤလဲၤဒီးနၤအိၣ်ဒီးနၤ, သ့ၣ်ညါကျဲဒီးလူၤပိာ်ထွဲ, စီၤယိၤၡူတလီၤဃံၤဝဲ, လဲၤဆူညါယိၤၡူသ့ၣ်ညါ, ယွၤဒုးဆူၣ်ထီၣ်အဂံၢ်ဘါ ပှၤမၤယွၤအတၢ်တမဲာ်ဆှး, တပီၢ်ယၢ်လီၤက့ၤဘၣ်သး, ကွၢ်ဃီၤဆူခရံာ်အိၣ်လိၤလိၤ, ခ့ခါဒိၣ်ထီၣ်လၢပစိၤ, စံးဘျုးက့ၤဖိမုၣ်ဖိခွါ, လၢယွၤမဲာ်ညါသုအိၣ်ဖျါ, ဃံလၤလီၤအဲၣ်ဒၣ်ကိးဂၤ, ယွၤကဆိၣ်ဂ့ၤသုကိးဂၤ, ဒီတနံၤတၢ်ဟူးတၢ်ဂဲၤ, စံးဘျုး ဒီတနံၤတၢ်ဟူးတၢ်ဂဲၤ, ယွၤဟ့ၣ်ပှၤဂံၢ်ဘါလၢပှဲၤ, စံးဘျုးမိၢ်ပၢ်ပှၤခဲလၢာ်, ယွၤတၢ်ဆိၣ်ဂ့ၤဂံၢ်တလၢာ်, ပကလဲၤကဒီးဆူညါ, ပဆၢထံၣ်ပှၤဟဲအါအါ, လၢယွၤအဂၢၤပူၤမုၢ်ဒိၣ်မး, စံးဘျုး ဆၢဂ့ၤစံးဘျုးပှၤကိးဂၤ, ပှၤလၢချုးန့ၢ်နံၤအိၣ်ဖျဲၣ်, ဆၢဂ့ၤသုလၢခရံာ်တၢ်အဲၣ်, သးသမူတၢ်လဲၤဆူညါ, မ့ၢ်ပတၢ်ဆၢဂ့ၤဆၢဝါ, တၢ်ဘျုး. ပစံးဘျုးဘၣ်ပညါသရၣ်မုၣ်လၢသးဒီဖျၢၣ်န့ၣ်လီၤ. အဝဲလၢပမၢအီၤ အဝဲဟဲထီၣ်န့ၣ် တဲဝဲဒၣ်လၢသးထါန့ၣ်ဘၣ်သ့ၣ်သ့ၣ်န့ၣ် ကတလဲၤအသးဘၣ်ဂံၢ်ဘၣ်ဂီၤဘၣ်ကဘူးတံၢ်ဘူးတၢ်, သနာ်က့ဒီး ဖဲလၢအဝဲမ့ၢ်ဟ့ၣ်ထီၣ်အထါတဘျီလၢ်လၢ်န့ၣ် တဘူးတံၢ်ဘူးတၢ်နီတဘျီဘၣ်. ကဲဂံၢ်ကဲဘါမံသူၣ်မုာ်သးဘၣ်ပှၤဒိၣ်မးအဃိန့ၣ်ဒီး စံးဘျုးဘၣ်ပညါသရၣ်မုၣ်လၢသးဒီဖျၢၣ်န့ၣ်လီၤ. ဒီးဒိၣ်အါန့ၣ် စံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မး, တနံၤညါအံၤတၢ်ရဲၣ်တၢ်ကျဲၤဒီတနံၤညါ တၢ်ခဲလၢာ်ခဲဆ့ဘၣ်ဂံၢ်ဘၣ်ဂီၤဘၣ်လီၢ်ဘၣ်စး, တၢ်တြီမၤတံာ်တာ်ပှၤတအိၣ်နီတမံၤဘၣ်အခိၣ်တလိၣ်န့ၣ် လၢတၢ်ဘူၣ်တၢ်ဘါအကတီၢ်မ့ၢ်ဂ့ၤ, လၢတၢ်သိၣ်လိအကတီၢ်မ့ၢ်ဂ့ၤ, ဒီးတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် တုၤလၢဟါတၢ်ပာ်စီဆှံထီၣ်က့ၤအသး အတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတၢ်ခဲလၢာ်ခဲဆ့ ဘၣ်လီၢ်ဘၣ်စးဝဲဒၣ်အဃိဒီး ပစံးဘျုးယွၤလၢသးဒီဖျၢၣ်န့ၣ်လီၤ. ဒ်န့ၣ်အသိး စံးဘျုးဘၣ်က့ၤယွၤအပှၤဂီၢ်မုၢ်ခိၣ်နၢ်မိၢ်ပၢ်သရၣ်သမါ ပှၤအဒိၣ်ကတၢၢ်တဂၤတုၤလၢပှၤအဆံးကတၢၢ်တဂၤလီၤ. လၢလီၢ်ဘူးလၢလီၢ်ယံၤ ကိးဒံနီၢ်ဂၤဒဲး လၢကစၢ်ယွၤအဂီၢ်သုမၤဂ့ၤဒိၣ်မးအသိးန့ၣ် ကစၢ်ယွၤကဆိၣ်ဂ့ၤ သုတၢ်အိၣ်မူ သုတၢ်ဖံးတၢ်မၤ သုတၢ်လဲၤတၢ်က့ၤ သုတၢ်ကူၣ်ထီၣ်ဖးလီၤ သုမ့ၢ်ကျိၤဝဲၤကွာ်ခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးကစၢ်ယွၤဆှၢပှၤတုၤလၢတနံၤအံၤ ပဘၣ်ဘျုးလၢယွၤအသိးန့ၣ် ကစၢ်ယွၤကဆှၢကဒီးပှၤ ပတၢ်အိၣ်မူခါဆူမဲာ်ညါတုၤလၢတၢ်လၢတၢ်ပှဲၤန့ၣ် မ့ၢ်ပတၢ်စံးဘျုး ဒီးဆၢဂ့ၤဆၢဝါလိာ်သကိးပသး လၢခံကတၢၢ်စ့ၢ်ကီးန့ၣ်လီၤ. တချုးလၢပလဲၤလၢတၢ်ထုကဖၣ်အလၢပှဲၤဒံးဘၣ်န့ၣ် ပကသးဝံၣ်သကိးတၢ်ထုကဖၣ် အတၢ်သးဝံၣ်တဆၢ, မ့ၢ်ဝံၤဒီးပှၤလၢကဆှၢပှၤလၢတၢ်ထုကဖၣ်န့ၣ် ကမ့ၢ်ဝဲဒၣ်ပပၢ်သရၣ်သး, ဒီးပကဆီၣ်ထွဲအီၤလၢဒိကနၣ်စၢ်အီၤ, မ့ၢ်ဝံၤဒီးပဝဲၢ်သရၣ်ဒိၣ် ကဆိၣ်ဂ့ၤပျၢ်တၢ်စ့ၢ်ကီးန့ၣ်လီၤ. နတၢ်ကိးမံၤဒဲး သ့တၢ်လၢာ် ပပၢ်အိၣ်လၢမူခိၣ်ဧၢ, ပစံးဘျုးဘၣ်က့ၤနၤလၢပသးဒီဖျၢၣ်လီၤ. ပခရံာ်တၢ်အိၣ်ဖှိၣ်ဆီထံသီ ကိးမုၢ်နံၤဒဲးန့ၣ် အိၣ်ဘူးဒီးနၤလီၤ. ပသ့ၣ်ညါလီၤတံၢ်လီၤ. စးထီၣ်လၢပသရၣ်ဒိၣ်လုၢ်ဒိၣ်ပှ့ၤဒိၣ်, ဒီးမိၢ်ပၢ်ခိၣ်နၢ်ပုၢ်ဝဲၢ်ဖိလံၤယွၤအပှၤမၤသကိးတၢ် ကိးမုၢ်နံၤဒဲးန့ၣ် ပပာ်ဂၢၢ်ပာ်ကျၢၤသ့ဝဲလီၤတံၢ်လီၤဆဲး လၢမ့ၢ်မိၢ်ပၢ်ခိၣ်နၢ်ပုၢ်ဝဲၢ်ဖိလံၤတဖၣ် လၢအိၣ်ခိးဆိးသီ လၢသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂီၢ်, လၢအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ်အဂီၢ် အဘူးကတၢၢ်တလါတဘျီလီၤ. တၢ်ဒုးတၢ်အီၣ်ဘါထုကဖၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် မၤတ့ၢ်လံဝဲလၢအနံၣ်ယံာ်အလါယံာ်, ဒီးမၤဝဲဂ့ၤဒိၣ်မး, ဒီးယွၤဆိၣ်ဂ့ၤလီၤဘီလီၤမုၢ်စဲဃဲး, တုၤလၢအဘူးကတၢၢ်တနံၤအံၤဒၣ်လဲာ်, လါဃုဘ့ၣ်တဘ့ၣ်, ခီၣ်ထံးတနွံန့ၣ် အိၣ်ဒီးနီတနံၤကျၢၤတၢ်ပာ်စီဆှံထီၣ်သး, တၢ်ဒုးတၢ်အီၣ်ဘါထုကဖၣ်အတၢ်ရဲၣ်တၢ်ကျဲၤ, ဒီးတနံၤအံၤဒီတနံၤကျၢၤ တၢ်စီတၢ်ဆှံအတၢ်ရဲၣ်တၢ်ကျဲၤ အခီၣ်ထံးခၢၣ်သးကတၢၢ်န့ၣ် လဲၤအသးလၢအဂ့ၢ်အဝီ, ဘၣ်ဘျီးဘၣ်ဒါ ဘၣ်လီၢ်ဘၣ်စး ဘၣ်ဂ့ၢ်ဘၣ်ဝီ တဒိးကွဲဘၣ်လီၤ. တုၤဒၣ်လဲာ်လၢတၢ်ပာ်စီဆှံထီၣ်က့ၤပသး, တၢ်ဘူၣ်ထီၣ်ဘါထီၣ်စီဆှံအကတီၢ်ဒၣ်လဲာ်န့ၣ် ပသ့ၣ်ညါလီၤတံၢ် လၢနအိၣ်ဒီးပှၤစဲဃဲးလီၤ. နဆိၣ်ဂ့ၤန့ၢ်ပှၤလီၤ. မ့ၢ်တကြၢးဒီးနတၢ်ဆိၣ်ဂ့ၤဒၣ်လဲာ်, ပၢ်ဧၢ, နဆိၣ်ဂ့ၤပှၤလီၤဘီလီၤမုၢ်လီၤ. အဃိသတးဒီး တဟါအံၤလၢတၢ်ပာ်စီဆှံထီၣ်က့ၤသးအကတီၢ်န့ၣ် ပနၢ်ဟူဘၣ် တၢ်ကစီၣ်အမုာ်, တၢ်ကစီၣ်လုၢ်ဒိၣ်ပှ့ၤဒိၣ်, ဒီးပစးထီၣ်ဘၣ်လၢတၢ်ထုကဖၣ်, ဃုာ်ဒီးတၢ်သူၣ်ဝံၣ်သးဆၢ တၢ်စံးလၤမုၢ်ခံတယုၢ် လၢအသီၣ်ထီၣ်တယုၢ်ဘၣ်တယုၢ်, ဃုာ်ဒီး ပှၤပၢၤလီၢ်ဆ့ၣ်နီၤအတၢ်စံးတၢ်ကတိၤ, တၢ်ကတိၤစံးဘျုးအမဲာ်ဖျၢၣ်သ့ၣ်တဖၣ် ဒီးတဟါအံၤဒၣ်လဲာ် တၢ်ခံးကွၢ်စီကွၢ်က့ၤတနံၤအံၤအတၢ်မၤလိ, ခီဖျိလၢပနီၢ်သရၣ်မုၣ်လုၢ်ဒိၣ်ပှ့ၤဒိၣ်, ပၢ်ဧၢ, ပတစံးဘျုးဘၣ်က့ၤနၤန့ၣ် လ့ၤတက့ၤပိာ်တသ့ဘၣ်. တၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ်ဒုးဒိၣ်ကဝဲၤကလုာ်ကလုာ်လီၤ. ဘၣ်ဆၣ် ပသးသမူတတုၤဆူတၢ်ဟးဂူာ်ဟးဂီၤဘၣ်. အခိၣ်တလိၣ် ပအိၣ်မူဘၣ်, ပအိၣ်မူဘၣ်ဒံး, ဆူညါပကအိၣ်မူဘၣ်ဒံး, လၢပကမူဒီးလီၣ်ဖျါထီၣ်ဘၣ်နလၤနကပီၤအဂီၢ်, အဃိလၢသးဒီဖျၢၣ်လီၤ. မ်ပၢ်ယွၤအမံၤကဒိးဘၣ်က့ၤတၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤစိၤစိၤဃၣ်ဃၣ်ဒီးတုၤလၢတၢ်လၢတၢ်ပှဲၤတက့ၢ်. တဟါအံၤလၢတၢ်ပာ်စီဆှံထီၣ်က့ၤသးအကတီၢ်, ယွၤအကလုၢ် လုၢ်ဒိၣ်ပှ့ၤဒိၣ်လၢအသီၣ်ထီၣ်ခီဖျိလၢပဖိမုၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်အံၤ ကမူက့ၤလၢယပူၤ ပျ့ၤဂံၢ်စၢ်အပူၤ, ဒီးကမူက့ၤလၢအပှၤစီဆှံတဖၣ်ပပူၤ, ကမ့ၢ်ဒၣ်ဝဲ တၢ်ဂံၢ်တၢ်ဘါခူသူၣ် လၢပှဲၤထူးတီၤလၢပကမူဒီးလဲၤကဒီးတၢ်ဆူညါ, ဒ်နဆိၣ်ဂ့ၤစီၤမိၤၡ့, နဆိၣ်ဂ့ၤစီၤယိၤၡူ ဒီးနဆိၣ်ဂ့ၤစ့ၢ်ကီး မိၢ်ပၢ်ခိၣ်နၢ်မၤထူရၤလၢပျၢၤ, ဒီးမိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တုၤလၢပစိၤပဆၢကတီၢ်ဒၣ်လဲာ်, ဆူညါ နကဆိၣ်ဂ့ၤဒီးဆှၢကဒီးပှၤန့ၣ် အမ့ၢ်ပတၢ်မုၢ်လၢ်သပှၢ်ပှၢ်ဆူယွၤလီၤ. မၤစၢၤပှၤတက့ၢ်. ပၢ်ယွၤဧၢ, တၢ်ဆိကတၢၢ်လီၤ. နကဆိၣ်ဂ့ၤက့ၤ ပသရၣ်ဒိၣ်လီၤ. သရၣ်ဒိၣ်ဒ်အဝဲမ့ၢ်ပှၤလၢညါစၢ်တဂၤလီၤ. ဘၣ်ဆၣ်မ့မ့ၢ်လၢသူၣ်ဂ့ၢ်သးကျိၤဒ်တမ့ၢ်ပှၤညါစၢ်ဘၣ်, မ့ၢ်ပှၤလၢအဒိၣ်တုာ်ခိၣ်ပှဲၤ, ဒ်န့ၣ်အသိး မူမၤဂ့ၤဒိၣ်မး, မူမၤလၢာ်သး, ကွၢ်ခရံာ်တၢ်အိၣ်ဖှိၣ်န့ၣ် ကွၢ်မၤညါဝဲတီတီဘၣ်ဘၣ်, ဂ့ၤဂ့ၤဆီၣ်တံၢ်မၤပှဲၤစိတရိၤလီၤ. လၢဖိလံၤပျဲၢ်ဘီၣ်သ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါဝဲအဂီၢ်, တမ့ၢ်ထဲဆီတံၢ်သီအတၢ်အိၣ်ဖှိၣ်ဘၣ်, ခရံာ်ဒီးအတၢ်အိၣ်ဖှိၣ်လၢပှဲၤလီၤ. လၢအပှၤစီဆှံတဖၣ်လၢပိာ်ကပှဲၤဝဲအဂီၢ်န့ၣ်, သရၣ်ဒိၣ်အံၤ နသူစဲဃဲးအီၤလီၤဘီလီၤမုၢ်နၤ, တုၤလၢမုၢ်တနံၤအံၤ, မ့ၢ်တၢ်ဆိၣ်ဂ့ၤ, မ့ၢ်တၢ်ကွၢ်လိ, အဝဲတၢ်အိၣ်မူပူၤန့ၣ် နဖိဂံၢ်စၢ်မၤန့ၢ်ဘၣ်တၢ်မၤလိအကံလီၤ. စီၤသူစီၤဝါအတၢ်အိၣ်ဖှိၣ်တအိၣ်ဘၣ်, ပှၤကညီ ကစၢ်ခရံာ်အတၢ်အိၣ်ဖှိၣ်လီၤ. မူဝဲဒ်န့ၣ်, တဲဝဲဒ်န့ၣ်, မၤဝဲဒ်န့ၣ်, မၤလၢာ်သး, ဒီးပကွၢ်ဒီးကဲထီၣ်စဲဃဲးသးအဂံၢ်ဘါသးတၢ်အီၣ်တၢ်မၤလိဒိၣ်ဒိၣ်အါအါ, တုၤလၢမုၢ်တနံၤအံၤဒၣ်လဲာ်အသိးန့ၣ် တနံၤဒီးဆူညါနကဆိၣ်ဂ့ၤ သရၣ်ဒိၣ်အံၤလီၤဘီလီၤမုၢ်, ဒိၣ်န့ၢ်ဒံးအါန့ၢ်ဒံးအလီၢ်, နီၢ်သးဂံၢ်ဘါဒုဒီး ပဃ့လီၤတိၢ်လီၤဆီလီၤတိၢ်, မ့ၢ်နီၢ်ခိဂံၢ်ဘါဒုတဘျီဘျီကလိာ်ဝဲ, အဃိသတးဒီးကစၢ်ခရံာ် အသွံၣ်စီဆှံကဟ့ၣ်ဆူၣ်ထီၣ်က့ၤ ပသရၣ်ဒိၣ်လုၢ်ဒိၣ်ပှ့ၤဒိၣ် တၢ်ဂံၢ်ဆူၣ်ဘါဆူၣ်ခီဖျိသွံၣ်ဘၣ်ထံဂ့ၤ ထူၣ်ပျၢ်ဃံကွဲဖံးညၣ်ကလံၤသီၣ်ဂီၤ လၢအဘၣ်လီၢ်ဘၣ်စး, ဒီးဒ်ယွၤသူအီၤလီၤဘီလီၤမုၢ်တုၤလၢမုၢ်တနံၤ, ဆူညါယွၤကသူကဒီးအီၤလီၤဘီလီၤမုၢ် တုၤလၢတၢ်လၢတၢ်ပှဲၤတစုလီၤ. အမ့ၢ်ပတၢ်မုၢ်လၢ်သပှၢ်ဆူယွၤမၤစၢၤ ပသရၣ်ဒိၣ်, ဆိၣ်ဂ့ၤပသရၣ်ဒိၣ်တက့ၢ်. ပသရၣ်ဒိၣ်အိၣ်ဒီးအမါသးဘိ, ပသရၣ်မုၣ်လုၢ်ဒိၣ်ပှ့ၤဒိၣ်, မ့ၢ်မိၢ်သးစၢ်လီၤ. တၢ်ကတိၤတအါဘၣ်, ဘၣ်ဆၣ်မၤတၢ်အါအါဂီၢ်ဂီၢ်လီၤ. တုၤလၢမုၢ်တနံၤဒၣ်လဲာ်လီၤ. ဆိၣ်ဂ့ၤဘၣ် ပသရၣ်မုၣ်လုၢ်ဒိၣ်ပှ့ၤဒိၣ်, မ့ၢ်သးစၢ် မိၢ်သးစၢ်ဒၣ်ကယၢၢ်, တမ့ၢ်မိၢ်သးစၢ်သးမၤဘၣ်, မိၢ်သးစၢ်လၢအဒိၣ်ထူၣ်ကိၢ်ပှဲၤ အိၣ်လၢနီၢ်သးသး, ဒီးနဆိၣ်ဂ့ၤအီၤတုၤလၢမုၢ်တနံၤအံၤအသိးန့ၣ် တနံၤအံၤဆူညါဆိၣ်ဂ့ၤကဒီးအီၤ လီၤဘီလီၤမုၢ်တက့ၢ်. ထွဲဘၣ်ထွဲဘၣ်နီၢ်ဒီးမါဝၤခံဂၤလၢာ်, လၢတၢ်သးခုကစီၣ်အပျီမုၢ်လၢ်ဟဲပူၤ, ဒ်ထံၣ်န့ၢ်ဘၣ်တ့ၢ်လံတၢ်မူထီၣ်ဂဲၤထီၣ် သးသမူလုၢ်ဒိၣ်ပှ့ၤဒိၣ်အါအါဂီၢ်ဂီၢ် တုၤလၢမုၢ်တနံၤအံၤအသိး ဆူညါ ကထံၣ်ဘၣ်ဒံးဝဲဆူညါအါအါဂီၢ်ဂီၢ် မၤစၢၤတက့ၢ်. တၢ်တိာ်တၢ်မုၢ်လၢ်တၢ်ကွၢ်စိလၢနီၢ်ခိလၢနီၢ်သးခဲလၢာ် ယွၤပပၢ်ကစၢ်ကမၤလၢထီၣ်ပှဲၤထီၣ် ဆိၣ်ဂ့ၤဘၣ်တက့ၢ်. လံာ်မုၢ်လံာ်ခွါခံဂၤ ကအိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါ လၢနီၢ်ခိခိၣ်လၢနီၢ်သးသး လံာ်မုၢ်လံာ်ခွါခံဂၤ ပလိၣ်ဘၣ်တၢ်အိၣ်ဆူၣ်အိၣ်ချ့လီၤ. လီၤဆီဒၣ်တၢ်ပလံၤခွါ တၢ်ထုကဖၣ်အမူဖိ လၢကဒိးန့ၢ်ဘၣ်က့ၤဂံၢ်ဘါခူသူၣ်လၢပှဲၤထုးထီၣ်သွံၣ်ဘၣ်ထံဂ့ၤအဂီၢ် ဒိၣ်ထီၣ်ထီထီၣ်ဒီပုၢ်ဝဲၢ်ဖိခံဂၤလၢထွဲဘၣ်ထွဲဘၣ် လၢအစိာ်ဒီးအဆၢကတီၢ်လၢဒၣ်လဲာ် ပှၤဘၣ်ဆိၣ်ဂ့ၤ အိၣ်မူမဲာ်ပှဲၤလိာ်နါပှဲၤစး ဃုာ်ဘၣ်ဒီးမိၢ်ပၢ်ဖံဖု လၢတၢ်သးခုကစီၣ်ပျီမလဲၤအပူၤ ဒီးဒိၣ်ကတၢၢ်လၢယွၤအတၢ်ရဲၣ်တၢ်ကျဲၤအပူၤ စိာ်ဒီးအသးမၤစၢၤတက့ၢ်. ဖံဖံဖုဖုခံကပၤလၢာ် ဒီပုၢ်ဒီဝဲၢ်ဖိဒိၣ်စၢ်လံခံကပၤလၢာ် ဆိၣ်ဂ့ၤဘၣ်ထူးထူးတီၤတီၤတက့ၢ်. ယွၤပပၢ်ကစၢ်ဧၢ, ဆိၣ်ဂ့ၤက့ၤ ပကိၢ်သရၣ် သးစၢ်အတၢ်အိၣ်ဖှိၣ်သရၣ်လီၤ. ဃုာ်ဒီးအမါသးဘိ ပသရၣ်မုၣ် ဒီးပလံၤမုၢ်လံၤခွါဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးလီၤ. ပခိၣ်ပနၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်ကယဲၢ်ပှၤညါစၢ်ညါဘီၣ် ဘၣ်ဆၣ် မ့ၢ်ခ့ခါစိၤဆၢကတီၢ် ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢမၤယွၤအတၢ်ဖံးတၢ်မၤ လၢာ်ဆၢကလၢာ်ကတီၢ်အသိးန့ၣ် ပခရံာ်တၢ်အိၣ်ဖှိၣ်သးစၢ်အတၢ်အိၣ်ဖှိၣ်သရၣ် ဒီးအဟံၣ်ဖိဃီဖိဒူၣ်ဖိထၢဖိဒီးအမိၢ်ဒီးအပၢ် ဒီးအဒီပုၢ်အဒီဝဲၢ်ဒီးအဖိဒိၣ်အစၢ်လံၤခဲလၢာ်လီၤ. ကဘၣ်ဆိၣ်ဂ့ၤလၢပၢ်ကစၢ်ယွၤထူးထူးတီၤတီၤ လၢကမူဒီးကလဲၤတၢ်ဆူညါမၤစၢၤဘၣ်တက့ၢ်. ပခရံာ်တၢ်အိၣ်ဖှိၣ်တဖုအံၤန့ၣ် အိၣ်ဒီးထိၣ်မိၢ်ဟု ဆီမိၢ်ပှၢ် တၢ်အိၣ်ဖှိၣ်အပှၤပၢၤလီၢ်ဆ့ၣ်နီၤတၢခံ အိၣ်ဒီးခရံာ်တၢ်အိၣ်ဖှိၣ်အပှၤဟ့ၣ်ကူၣ်ဟ့ၣ်ဖးတၢ်, အိၣ်ဒီးခရံာ်တၢ်အိၣ်ဖှိၣ်အနဲၣ်ရွဲၣ်တၢခံ, အိၣ်စ့ၢ်ကီးဒီး တၢ်အိၣ်ဖှိၣ်အကမံးတံာ်မၤတၢ်, အိၣ်စ့ၢ်ကီးဒီး တၢ်အိၣ်ဖှိၣ်ဖိၣ်စၢၤသဲးထီၣ် ပှၤစိာ်လီၤခီ လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, အိၣ်စ့ၢ်ကီးဒီးသရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒ်မ့ၢ်ယွၤအပှၤမၤသကိးတၢ်သ့ၣ်တဖၣ်အသိး, မုၢ်မၤဂ့ၤဒိၣ်မး တုၤလၢမုၢ်တနံၤအံၤဒၣ်လဲာ်အသိးန့ၣ်, တနံၤအံၤဒီးဆူညါ နကဆိၣ်ဂ့ၤဘၣ်က့ၤ မိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ် လၢအလီၢ်အကျဲအသနၢၣ်ဒၣ်ဝဲစုာ်စုာ်, ဒီးတုၤလၢတၢ်လၢတၢ်ပှဲၤတစု မၤစၢၤပှၤတက့ၢ်. ဆိၣ်ဂ့ၤက့ၤခရံာ်တၢ်အိၣ်ဖှိၣ်တဖုအဝဲၤကျိၤလီၤ. ပိာ်မုၣ်ကရၢအဝဲၤကျိၤ, သးစၢ်အဝဲၤကျိၤ, တၢ်မၤဂ့ၤမၤစၢၤတၢ်ကဟုကယာ်အဝဲၤကျိၤ, ဒ်န့ၣ်အသိး အိမ်ရှင်မ အဝဲၤကျိၤ မၤလၢာ်သးလီၤ. လၢဘီမုၢ်ဒီးတၢ်သးခုကစီၣ်အဂီၢ်န့ၣ် ပထံၣ်အီၤလၢ ပမဲာ်လၢစိမိခိၣ်မ့ၢ်တတုၤကိးဘျီဒဲးဘၣ်ဆၣ်သနာ်က့န့ၣ် ပအိၣ်မးတၢ် လၢအဝဲသ့ၣ်တဖၣ် အတၢ်မူမၤဂ့ၤဒိၣ်မးအဃိန့ၣ်လီၤ. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီး ECCD တီၤဘျီကၠိ လၢခရံာ်တၢ်အိၣ်ဖှိၣ်အတီၤမ့ၢ်ဂ့ၤ, လၢခရံာ်တၢ်မၤလီၢ်အတီၤမ့ၢ်ဂ့ၤ, ဃုာ်ဒီးမိၢ်ပၢ်ခိၣ်နၢ် လၢအတီခိၣ်ရိၣ်မဲ မူမၤဂ့ၤဒိၣ်မး, ဒ်န့ၣ်အသိး ပိာ်မုၣ်ကရၢအဝဲၤကျိၤမ့ၢ်ဂ့ၤ, ဒ်န့ၣ်အသိး ဝဲၤကျိၤတကျိၤဘၣ်တကျိၤလၢ ပတယၢၤထီၣ်အီၤသ့ၣ်တဖၣ်ဒၣ်လဲာ်လၢအိၣ်လီၤတဲာ်တံၢ်ဒံးဝဲလၢအနံၣ်အနၢၣ်, ဆိၣ်ဂ့ၤဘၣ်ကိးကျိၤဒဲး စးထီၣ်လၢပှၤတီခိၣ်ရိၣ်မဲ တုၤလၢဖိလံၤပျဲၢ်ဘီၣ်ပှၤမၤသကိးတၢ်အဆံးကတၢၢ်တဂၤဒၣ်လဲာ်, ကဘၣ်ဆိၣ်ဂ့ၤ လၢနီၢ်ခိခိလၢနီၢ်သးသးထူထူတီၤတီၤ, လၢကမူဒီးကလဲၤတၢ်ဆူညါ မၤစၢၤပှၤတက့ၢ်. ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တဖၣ်လီၤ. အိၣ်လၢထံယံၤကီၢ်ယံၤအိၣ်, အိၣ်လၢထံခံဘ့ၣ်ကီၢ်ခံဘ့ၣ် ထံသၢဘ့ၣ်ကီၢ်သၢဘ့ၣ်အိၣ်, လၢထံတဘ့ၣ်ကီၢ်တဘ့ၣ်အံၤအပူၤအိၣ်လၢတၢ်လီၢ်အပူၤအတီၤ, ဒ်န့ၣ်အသိးလၢဝ့ၢ်တဖျၢၣ်အံၤအသးကံၢ်ပူၤဒီးအိၣ်, ဒ်န့ၣ်အသိး ဆိၣ်ဂ့ၤဘၣ်က့ၤစ့ၢ်ကီးဒံး နဖိနလံၤနပျဲၢ်နဘီၣ်ခရံာ်တၢ်အိၣ်ဖှိၣ် ယွၤအပှၤမၤသကိးတၢ်သ့ၣ်တဖၣ် ဒိၣ်ဆံးပြံသွါဖဲလဲၣ်ပူၤလဲၣ်အတိၢ်အတိၢ်ဘၣ် ဖဲအိၣ်တၢ်ဆိးတၢ်အလီၢ်န့ၣ် ပၢ်ယွၤအမဲာ်ကအိၣ်ထီၣ်ထီလၢ အပှၤစီဆှံတဖၣ်အလိၤ, တၢ်မၤကွၢ်မုၢ်တနံၤဒၣ်လဲာ် ပသးတဆံးဘၣ်, ပသးတဟးဂီၤဘၣ်, ကစၢၢ်ထီတၢထီလီၤ, အိၣ်ဒၣ်လၢ နဖိနလံၤနပျဲၢ်နဘီၣ်အခီၣ်ညါသးအဖီလာ်လီၤ. လၢပီဆူၣ်တၢ လၢပီဆူၣ်တၢဆူၣ်န့ၣ် အိၣ်ဒၣ်လၢ ချံမူဖိအဖီလာ်လီၤ. အဝဲလၢယွၤအတၢ်စိတၢ်ကမီၤအဃိန့ၣ် ခရံာ်ဖိလံၤပျဲၢ်ဘီၣ် ကဘၣ်ဆိၣ်ဂ့ၤဆိၣ်ဝါ, အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, တၢ်ဖံးအီၣ်မၤအီၣ်ဒုဒီးကအိၣ်ဝဲအကလုာ်ကလုာ်လီၤ. တနီၤန့ၣ်ကမၤပဒိၣ်တၢ်ဖံးတၢ်မၤ, တနီၤန့ၣ်ကမၤသူၣ်ဂ့ၤသးကျိၤတၢ်ဖံးတၢ်မၤ, တနီၤန့ၣ်ကမ့ၢ်ကမၤဆီၣ်ကရၢၢ်အတၢ်ဖံးတၢ်မၤ, တနီၤန့ၣ်ဟံၣ်ခိၣ်ပျီပူၤအတၢ်ဖံးတၢ်မၤ, တနီၤန့ၣ်ကမၤတၢ်လၢတၢ်ကူၣ်ဘၣ်ကူၣ်သ့ အဝဲၤကျိၤအတၢ်ဖံးတၢ်မၤ, တနီၤန့ၣ်ကမၤတၢ်လၢခ့ပူၤပှၢ်ပူၤကသ့ၣ်ကဆီ အတၢ်ဖံးတၢ်မၤ, တနီၤန့ၣ်ကလဲၤဃုဖံးဃုမၤ ဖံးတၢ်မၤတၢ်လၢပှၤထံပှၤကီၢ် လၢထံအဘ့ၣ်ကီၢ်အဘ့ၣ်အတီၢ်မ့ၢ်ဂ့ၤ, လၢထံတဘ့ၣ်ကီၢ်တဘ့ၣ်အတီၢ်မ့ၢ်ဂ့ၤ, ဆိၣ်ဂ့ၤဘၣ်ကိးဒူၣ်ကိးထြၢဒဲး, ကိးဒံကိးနီၢ်ဂၤဒဲး လၢကမူ ဒီးကလဲၤတၢ်ဆူညါ, မ့ၢ်ပတၢ်မုၢ်လၢ်ဆူယွၤသပှၢ်သပှၢ်, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်, ကူၣ်ထီၣ်ဖးလီၤရဲၣ်ကျဲၤခဲလၢာ်တၢ်မုၢ်လၢ် တိၢ်လီၤရဲၣ်ကျဲၤသ့ၣ်တဖၣ်န့ၣ် ပၢ်ကစၢ်ယွၤကဒုးမူထီၣ် ဂဲၤထီၣ် ဆူၣ်ထီၣ်ချ့ထီၣ် ဒိၣ်န့ၢ်ဒံးအါန့ၢ်ဒံးအလီၢ်, မၤစၢၤပှၤတက့ၢ်. ပအိၣ်သ့ၣ်နီၣ်ဘၣ် ပကသံၣ်သရၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ပတယၢထီၣ်အမံၤလၢၤဘၣ်. ပကသံၣ်သရၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ လၢပဝဲပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ် ကီၢ်မံကီၢ်ဂဲၤ ဂဲၤလိာ်ကျဲးစၢးမၤသပှၢ်ပှၢ်လီၤ. ပကသံၣ်သရၣ်လုၢ်ဒိၣ်ပှ့ၤဒိၣ်ကိးဂၤဒဲး, ပကသံၣ်သရၣ်လၢအပိာ်ခွါအိၣ်, ပကသံၣ်သရၣ်လၢအပိာ်မုၣ်အိၣ်, အပိာ်မုၣ်မ့ၢ်ဂ့ၤ အပိာ်ခွါမ့ၢ်ဂ့ၤ, မ့ၢ်နခ့နပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢနပာ်လီၤအီၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, တၢ်လဲၤခီဖျိဒ်ဒီးအဝဲဒၣ်ကယၢၢ်ဘၣ်ဆၣ် လၢပဝဲပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ် တၢ်ကွၢ်ဒိၣ်ဆံးအါစှၤလ့ၤတက့ၢ် တအိၣ်ဘၣ်. ဟ့ၣ်လီၤအသးကျဲးစၢးမၤသပှၢ်ပှၢ်, ဟ့ၣ်တၢ်အပှ့ၤဂ့ၤဒိၣ်မးအသိးန့ၣ် နကဆိၣ်ဂ့ၤက့ၤပကသံၣ်သရၣ်, ပကသံၣ်သရၣ်မုၣ်ကိးဂၤဒဲး, ဃုာ်ဒီးအဟံၣ်ဖိအဃီဖိအဒူၣ်ဖိအထၢဖိတဖၣ် လၢကမူဒီးကလဲၤတၢ်ဆူညါ ဘၣ်ဆိၣ်ဂ့ၤလၢပၢ်ကစၢ်ယွၤ ထူးထူးတီၤတီၤ မၤစၢၤဆိၣ်ဂ့ၤလၢ်ဘၣ်က့ၤပှၤတက့ၢ်. ယွၤပပၢ်ကစၢ်ဧၢ, ပခရံာ်တၢ်အိၣ်ဖှိၣ်ဆီထံသီ အိၣ်ဒီးအတၢ်တိာ်, အိၣ်ဒီးအဖီတၢၣ်, တၢ်မုၢ်လၢ်သ့ၣ်တဖၣ်န့ၣ် အယံၤလီၤ. တၢ်ဟူးတၢ်ဂဲၤဒ်ကိးမုၢ်နံၤဒဲးလီၤ. ကိးဆၢကိးကတီၢ်ဒဲးလီၤ. တဲအါတဲစှၤက့ၤအလီၢ်တအိၣ်လၢၤဘၣ်. အဃိတၢ်ဖံးတၢ်မၤလၢမၤတ့ၢ်လံ, မၤဝဲအဖၢမုၢ်, ကမၤဒံးကဒီးဝဲခါဆူညါ, ဆိၣ်ဂ့ၤဘၣ် ထူးထူးတီၤတီၤ လၢနီၢ်ခိခိၣ်လၢနီၢ်သးသးတက့ၢ်. ခရံာ်တၢ်မၤလီၤ ကဘၣ်ဆိၣ်ဂ့ၤလၢပၢ်ကစၢ်ယွၤ, စးထီၣ်လၢခ့တံၢ်ပှၢ်ဖးပှၤတီခိၣ်ရိၣ်မဲ, တုၤလၢပှၤမၤသကိးတၢ်အဆၢကတီၢ်တဂၤဒၣ်လဲာ်, ခရံာ်တၢ်မၤလီၤ ဆူခရံာ်တၢ်အိၣ်ဖှိၣ်, ကစၢ်ခရံာ်ဆီတလဲဝဲ ညီညီဖိသ့လီၤ. မၤစၢၤဆိၣ်ဂ့ၤပှၤတက့ၢ်. တဘျီကၠိ တၢ်ဖံးတၢ်မၤခဲလၢာ် ကဲစိာ်ထီၣ်က့ၤ တၢ်မူထီၣ်ဂဲၤထီၣ်အါအါဂီၢ်ဂီၢ်, ဆိၣ်ဂ့ၤမၤစၢၤပှၤတက့ၢ်. ဆိၣ်ဂ့ၤက့ၤစ့ၢ်ကီးဒံး ပှၤဘၣ်ဆူးဘၣ်ဆါတဖၣ်လီၤ. ပနၢ်ဟူဘၣ်လၢပပုၢ်ဒ့မုၣ် သရၣ်မုၣ်အဲၣ်ဒူၣ်စ့ၢ်ကီး တၢ်ဂံၢ်တၢ်ဘါတလၢဘၣ်. မ့ၢ်သရၣ်မုၣ်တဘိစ့ၢ်ကီး တၢ်ဂံၢ်တၢ်ဘါတလၢ ပှၤဘၣ်ဆူးဘၣ်ဆါအိၣ်ဒံးအါယံၤဒံး လၢခရံာ်တၢ်အိၣ်ဖှိၣ်တဖုအံၤအပူၤန့ၣ်, လီၤဆီဒၣ်တၢ်လၢအမှံတုၤပှၢ်တီၤသူၣ်က့သးပှၢ်အိၣ်, သူၣ်စၢ်သးဘီၣ်အိၣ်, ဖိဒံဖိသၣ်အိၣ်, တနီၤန့ၣ် တၢ်ဆူးတၢ်ဆါဃၢယုၢ်ကလးအိၣ်အသိး, မုၢ်ဆ့ၣ်မုၢ်ဂီၤစ့ၢ်ကီး အတၢ်ဘၣ်ဆူးဘၣ်ဆါအတၢ်ဘၣ်က့ဘၣ်ကွဲးအိၣ်ဝဲဒၣ်န့ၣ်လီၤ. နဖိဂံၢ်စၢ်ယၢၤထီၣ်အမံၤတဘၣ်ကိးဂၤဒဲးဘၣ်. နသ့ၣ်ညါနဖိအတၢ်ဂံၢ်စၢ်ဘါစၢ်အတၢ်တူၢ်ဘၣ်ခီၣ်ဘၣ် ကိးဂၤဒဲးကိးမံၤဒဲးလီၤ. အဃိဃ့ကညးဘၣ်က့ၤပၢ်ယွၤလၢကဆိၣ်ဂ့ၤဒီး ဟ့ၣ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤ လၢပှၤဘၣ်ဆူးဘၣ်ဆါဘၣ်က့ဘၣ်ကွဲးကိးကလုာ်ကိးက့ၢ်ဂီၤဒဲး လၢကအိၣ်ဆူၣ်အိၣ်ချ့ထီၣ်က့ၤဝဲအဂီၢ် မ့ၢ်ပတၢ်မုၢ်လၢ်ဆူပၢ်ယွၤသပှၢ်ပှၢ် မၤစၢၤပှၤတက့ၢ်. ဒ်န့ၣ်အသိး ပှၤဘၣ်ဆူးဘၣ်ဆါလၢနီၢ်သးစ့ၢ်ကီး ကအိၣ်ဝဲအီၤလီၤ. မ့မ့ၢ်ပှၤဘၣ်ဆူးဘၣ်ဆါလၢနီၢ်သးသ့ၣ်တဖၣ်ဒုဒီး ကဘၣ်မ့ၢ်ဒၣ်လၢကစၢ်ခရံာ်အသွံၣ်စီဆှံလီၤ. ဘီဒီအကသံၣ်တန့ၢ်ဘၣ်. ကသံၣ်ကီလါနာ်က့ တန့ၢ်ဘၣ်. ကစၢ်ခရံာ်အသွံၣ်စီဆှံကမၤဘျါက့ၤ အပှၤဂီၢ်မုၢ်တနီၤလၢအဘၣ်ဆူးဘၣ်ဆါ အဘၣ်က့ဘၣ်ကွဲး မ့ၢ်ပတၢ်မုၢ်လၢ်ဆူယွၤ ဒီးဆၢကတီၢ်နၣ်ရံၣ်ဘၣ်ခဲက့ၤတစုပၢ်ကစၢ်ယွၤအဂီၢ်ထံးမဲာ်ညါ မၤစၢၤဆိၣ်ဂ့ၤလၢ်ဘၣ်က့ၤတက့ၢ်. ယွၤပပၢ်ကစၢ်ဧၢ, ဒ်န့ၣ်အသိး နကဆိၣ်ဂ့ၤလၢ်ဘၣ်က့ၤစ့ၢ်ကီးဒံး လီၤဆီဒၣ်တၢ် တနံၤအံၤ တၢ်ဒုၣ်တၢ်အီၣ်ဘါထုကဖၣ်, တၢ်ဆီၣ်လီၤသး, ထိၣ်ကစှၤထီၣ်သး, ထိၣ်ကစှၤလီၤသး, ပာ်စီဆှံထီၣ်သး လၢပၢ်တဂၤဃီဂီၢ်ထံးမဲာ်ညါန့ၣ် ပကထံၣ်ဘၣ်လၢတၢ်လုၢ်ဟံၣ်စီဆှံအပူၤန့ၣ် အပှၤစီဆှံတဖၣ်အိၣ်ဝဲလီၤ. ဒ်န့ၣ်အသိးလၢ Facebook Live, Line ဖီခိၣ်စ့ၢ်ကီးန့ၣ် အပှၤဂီၢ်မုၢ်အပှၤစီဆှံတဖၣ် လၢတၢ်သးတဖျၢၣ်ဃီ တသွံၣ်ဃီတညၣ်ဃီအပူၤန့ၣ် ကဝဲၤအါမးစ့ၢ်ကီးန့ၣ် အဝဲအံၤပသမၢအီၤအလီၢ်တအိၣ်ဘၣ်. ဆိၣ်ဂ့ၤအပှၤစီဆှံကိးဒံကိးနီၢ်ဂၤဒဲး လၢပကမူ ဒီးလဲၤကဒီးတၢ်ဆူညါ ဒ်လဲၣ်တၢ်ဂံၢ်ဘါဒ်ဆူၣ်ထီၣ် လၢပၢ်ကစၢ်ယွၤအတၢ်ရဲၣ်တၢ်ကျဲၤအပူၤ တကးဒံးဘၣ် ပတၢ်လိၣ်သ့ၣ်တဖၣ် ပတဲဘၣ်နၤမ့ၢ်ဂ့ၤ ပတတဲဘၣ်နၤမ့ၢ်ဂ့ၤ နကမၤလၢမၤပှဲၤ ကိးမံၤဒဲး အပှၤစီဆှံလၢအစုလီၤအခိၣ်လၢကတီၢ်နၢ်ကဖဲ ကိးဒံကိးနီၢ်ဂၤဒဲး မၤစၢၤဆိၣ်ဂ့ၤပှၤတက့ၢ်. ပၢ်ယွၤဧၢ, ကဘီယူၤဒ်ဒီးအဒံးဆ့အိၣ်ဒီး ယူၤဝဲသ့လီၤ. ကဘီယူၤယူၤန့ၣ်န့ၣ် ပှၤကညီအမဲာ်အတၢ်ထံၣ်အီၤဒီး ထံကီၢ်တဘ့ၣ်ဒီးတဘ့ၣ် မ့ၢ်ဒုးလီၤယၤလီၤအသးမးဒီး ပှၤသူကဘီယူၤလီၤ. ပဝဲပထံတဘ့ၣ်ကီၢ်တဘ့ၣ်အပူၤဒီး ထံလီၢ်ကီၢ်ပူၤအတၢ်အ့ၣ်လိာ်ဝးလိာ်သးမုၢ်ဆ့ၣ်မုၢ်ဂီၤလီၤဒီး ကဘီယူၤယူၤဝ့ၤဝီၤလီၤ. ကဘီယူၤန့ၣ်န့ၣ် အသိအါဒီးဘၣ်ဆိၣ်ဂ့ၤပသ့လီၤ. ဃ့ကညးက့ၤပၢ်ကစၢ်ယွၤ, မ့ၢ်တတြီပၢ်ယွၤအတၢ်စံၣ်စိၤအကျဲသၢဖျၢၣ်ဘၣ်ဒီး သုတယူၤကီၢ်လၢာ်ဝဲတဂ့ၤ. တုၤမ့ၢ်အယူၤဘျီန့ၣ်န့ၣ် မ့ၢ်တသံမ့ၢ်တဟါမၢ်ဒီး ဟးဂူာ်ဟးဂီၤလီၤ. ကိၣ်တိနါနၢ မဲာ်တထံၣ်နါတနၢ စုတူၢ်ခီၣ်တူၢ်န့ၣ်အိၣ်, အဃိဃ့ကညးက့ၤပၢ်ယွၤလီၤ. တၢ်မၤကွၢ်တမံၤဒ်ဒီး ဟဲလၢဖျၢၣ်ဒီးပနၢ်တပၢၢ်ဘၣ်. အခီၣ်ထံးခိၣ်ဘိအခိၣ်သ့ၣ်ခိၣ်မီစ့ၢ်ကီးန့ၣ် ပနၢ်တပၢၢ်ဂီၢ်ဘၣ်. ဃ့ကညးက့ၤပၢ်ယွၤ, ကသးကညီၤပှၤ, ဒီးကဆိၣ်ဂ့ၤပှၤ, ကဘီယူၤသုတယူၤလၢာ်ကီၢ်တဂ့ၤအဂီၢ် မၤစၢၤတက့ၢ်. တမ့ၢ်ဖဲနဖိဂံၢ်စၢ်အသးဘၣ်, ဖဲအဘၣ်ပၢ်အသးကီးလီၤ. မၤစၢၤတက့ၢ်. ဆိၣ်ဂ့ၤလၢဘၣ်က့ၤစ့ၢ်ကီး နပှၤဂီၢ်မုၢ် နပှၤဃုထၢတၢ်ဃုထၢအသပၢၤ လုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးတက့ၢ်. တၢ်လၢပမၤသံလီၤပသးန့ၣ်တဂ့ၤဘၣ်. စူလူလီၤတၢ်သွံၣ်လၢတၢ်ဒဲးဘးတအိၣ်န့ၣ် တၢ်ဒဲးဘးနၤ ဘၣ်အဖီၣ်လီၤ တၢ်လီၤထူလီၤယိာ်. ဘၣ်ဆၣ်မုၢ်မဆါတနံၤညါအံၤ ယမၤသံနၤဒီးယမဲာ်တဆှုၣ်, နမၤသံယၤဒီးယမဲာ်တဆှုၣ်, ဒီးနၣ်ရံၣ်အီၤန့ၣ်ဘၣ်ကဒီး လၢဘၣ်မၤသံမၤဝီလိာ်ကဒီးသး, အဃိဃ့ကညးက့ၤပၢ်ယွၤသပှၢ်ပှၢ်လီၤ. မ့ၢ်တတြီပၢ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသၢပျၢၤအီၤဒ်ဒီး တၢ်စုဆူၣ်ခီၣ်တကး တၢ်ဆူၣ်မဲာ်ကဲနၤ သုတအိၣ်ဖျဲၣ်ထီၣ်လၢၤတဂ့ၤ. တမ့ၢ်ဖဲပသးဘၣ်, ဖဲဘၣ်ပၢ်အသးလီၤ. မ့ၢ်ဘၣ်ပၢ်အသးလၢ ကနၣ်ဒိၣ်န့ၢ်ဒံးအလီၢ်ဒီး ပမၤတဘၣ်စ့ၢ်ကီးဘၣ်. အိၣ်ဒၣ်လၢပၢ်ကစၢ်ယွၤအစုပူၤလီၤ. ဆိၣ်ဂ့ၤလၢဘၣ်က့ၤကလုာ်ဒူၣ် ကိးဒူၣ်ကိးထြၢဒဲး, ဆိၣ်ဂ့ၤဘၣ်က့ၤအပှၤတီခိၣ်ရိၣ်မဲ မိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် ကိးဒံကိးနီၢ်ဂၤဒဲး, ဖိလံၤပျဲၢ်ဘီၣ်တၢ်ဃုထၢအသပၢၤလုၢ်ဒိၣ်ပှ့ၤဒိၣ် ကိးဖျၢၣ်ဒဲး ကဘၣ်ဆိၣ်ဂ့ၤလၢပၢ်ကစၢ်ယွၤ ထူထူတီတီ, ထဲတမံၤ ပကထိၣ်ကဆှၢလီၤပသး, ဒီးပကဟဲက့ၤက့ၤသကိးဆူ ပၢ်ကစၢ်ယွၤအဂီၢ်ထံမဲာ်ညါ. မုၢ်မဆါတနံၤညါအံၤ ပၢ်ကစၢ်ယွၤဒိးစဲးပှၤကိးမုၢ်နံၤဒဲးလီၤ. လၢပကဟဲက့ၤတဆူအဂီၢ်ထံမဲာ်ညါအဂီၢ်, ဘၣ်ဆၣ်ပဝဲတနီၤနီၤန့ၣ် ပတဟဲက့ၤအမဲာ်ညါ ပယံၤထီၣ်ဒီးနၤ, ယံၤထီၣ်ယံၤထီၣ်န့ၣ် အခါအိၣ်ဝဲဒၣ်န့ၣ်လီၤ. တၢ်မၤကွၢ်ဒ်ဟဲဝဲအကလုာ်ကလုာ်လီၤ. ဘၣ်ဆၣ် ယံၤထီၣ်တခါန့ၣ် ယံၤထီၣ်ဒၣ်လၢအတၢ်န့ၣ်အိၣ်ဝဲ တဘျီတဘျီနဖိဂံၢ်စၢ်နာ်က့ဒီးပာ်အီၤလီၤ. အဃိဃ့ကညးဘၣ်က့ၤပၢ်ကစၢ်ယွၤ, တၢ်စုဆူၣ်ခီၣ်တကး အမုၢ်အလါကပူၤကွံာ်, မ်တမံၤ အဖိအလံၤအပျဲၢ်အဘီၣ် ကစၢ်ယွၤအပှၤဂီၢ်မုၢ် လီၤဆီဒၣ်တၢ်ပှၤလၢအစူၢ်က့ၤနာ်က့ၤပၢ်ကစၢ်ယွၤသ့ၣ်တဖၣ် တၢ်စူၢ်နာ်နာ်နၤန့ၣ် ကမ့ၢ်က့ၤတၢ်စူၢ်နာ်နာ်နၤလၢအနီၢ်အသံး, တၢ်အဲၣ်တၢ်ကွံတၢ်ဃူတၢ်ဖိး တၢ်မုာ်တၢ်ပၢၤကမ့ၢ်က့ၤ တၢ်လၢအဘၣ်က့ၤ ယွၤပၢ်ကစၢ်အသး. မုၢ်မဆါတနံၤညါအံၤ ပၢ်ကစၢ်ယွၤကွၢ်လီၤပှၤအပိာ်စၢ်ခွဲးတကးဘၣ်. အဃိသတးဒီး တၢ်ကအိၣ်ထီၣ်ကဲထီၣ်ဒီး ကမၤစၢၤဃ့အသးလီၤ. ဃ့ကညးက့ၤပၢ်ကစၢ်ယွၤသပှၢ်ပှၢ် တၢ်ပာ်သးတၢ်ထံၣ် လၢအဘၣ်ပၢ်ကစၢ်ယွၤအသးန့ၣ် တနံၤအံၤဒီးဆူညါ ပၢ်ကစၢ်ယွၤကဘၣ်အသးဒီးကတူၢ်လိာ်က့ၤဝဲ, မ့ၢ်ဒ်သိးဒီး တၢ်ဆူၣ်မဲာ်ကဲၤနၤသ့ၣ်တဖၣ်ကလဲၤပူၤကွံာ်ပှၤကသ့ဝဲအဂီၢ်န့ၣ် မၤစၢၤပှၤတက့ၢ်. ယွၤပပၢ်ကစၢ်ဧၢ, ထံမုၢ်ဒိၣ်န့ၣ်ပပျံၤတၢ်, ဟီၣ်ခိၣ်မုၢ်ဃူနာ်က့ဒီး ပပျံၤတၢ်, ပှၤမ့ၢ်သံတဂၤဂၤဘျီဒီး ပကွၢ်ဘျီဒီး ဘၣ်မူထီၣ်လၢ ဘၣ်မူဂ့ၤထီၣ်လၢနဂီၢ်လီၤ. ယဲယၤနာ်က့ စီၤသးဒံနာ်က့ မ့ၢ်ကဘၣ်ကီၢ်ဆံလဲၣ်, နာ်က့ထံဒိၣ်ဝံၤဒီး စီၤသးဒံဖဲလီၢ်လီၢ်လီၤ. ဟီၣ်ခိၣ်ဃူဝံၤဒီး စီၤသးဒံဖဲလီၢ်လီၢ်လီၤ.